လၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. ပှၤတၢ်နံၤအံၤဒုးစီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. အဲၣ်ဒိးဟဲတဲက့ၤဝဲဒၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ပှၤပူတယုၢ်ဒုးအခိၣ်တီဝဲဒၣ်လၢ ဖုကနၢ ဖုကနၢဒီးအလံၤခွါသၣ်လီၤတဲာ်. အဃိန့ၣ်ဒီး ဖုကနၢဒီးအလံၤခွါသၣ်လီၤတဲာ်အပူတယုၢ်ဒုးကမၤသးဒ်လဲၣ်နီၤ. အဃိန့ၣ်ဒုးဒီပုၢ်ဒီဝဲၢ်ဧၢ, ပတတဲထီတဲယုာ်လၢၤဘၣ်နၤ. တဘျီညါဒုးပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီ လၢသဝီတဖျၢၣ်အပူၤန့ၣ် တဲဝဲ ပှၤဖုသးပှၢ်အိၣ်တဂၤနၤ, ဒီးအိၣ်စ့ၢ်ကီးဒီးအလံၤခွါတဂၤ. ပှၤသဝီတဖျၢၣ်န့ၣ်အပူၤဒုး ဖုကနၢတဂၤန့ၣ်န့ၣ် ပှၤကွၢ်တန့ၢ်အါဘၣ်နၤ, ပှၤကွၢ်တမုာ်ဘၣ်. ဘၣ်ဃးလၢပှၤသူၣ်က့သးပှၢ်သ့ၣ်တဖၣ်နာ်က့န့ၣ် ကွၢ်ဝဲဒၣ်ဖုကနၢတဂၤန့ၣ်တမုာ်ဘၣ်. ဘၣ်မနုၤဃိလဲၣ်န့ၣ် ဖုကနၢတဂၤန့ၣ် အိၣ်ဝဲဒၣ်ဒီးအကွဲၤတဖျၢၣ်တဲဝဲ. အကွဲၤတဖျၢၣ်န့ၣ်န့ၣ် မ့ၢ်အူထီၣ်တဘျီတဘျီန့ၣ် တဲဝဲဒၣ်ပှၤဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်န့ၣ် ပှၤလဲၤဖှိၣ်ဝဲဒၣ်လၢ ဖုကနၢတဂၤအံၤအဒၢးပူၤန့ၣ် လဲၤဝဲဒၣ်လၢဖုကနၢအဒၢးန့ၣ် ကိးဂၤဒဲးလီၤ. ဘၣ်မနုၤဃိလဲၣ် ပှၤမ့ၢ်တလဲၤဘၣ်ဘၣ်န့ၣ် ပှၤအိၣ်တသ့နီတဂၤဘၣ်နၤ. ပှၤဖုကနၢတဂၤန့ၣ်ဒုး အကွဲၤတဖျၢၣ်န့ၣ်ဒုး မ့ၢ်ကွဲၤဒ်လဲၣ်တကလုာ်လဲၣ်ဒုး အဂ့ၢ်အကျိၤကဟဲဝဲဒၣ်နီၤ. အဃိန့ၣ်ဒီး ပှၤတဲဝဲဒၣ် ပှၤသဝီဖိသ့ၣ်တဖၣ်န့ၣ် သဝီသူၣ်က့သးပှၢ်သ့ၣ်တဖၣ်န့ၣ်န့ၣ် တုၤဒၣ်လဲာ်လၢပြဲးဝဲဒၣ်, ပြဲးက့ၤဝဲဒၣ်ပှၤဖိဒံဖိသၣ်သ့ၣ်တဖၣ်န့ၣ် ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ်ဒီး ပှၤမုၣ်ကနီၤဖိဖိသၣ်ခွါဖိသ့ၣ်တဖၣ်န့ၣ် ပှၤပြဲးတနၢၤလၢၤဘၣ်. ဖုကနၢန့ၣ် မ့ၢ်အူထီၣ်ကွဲၤတဘျီတဘျီန့ၣ်န့ၣ် ပှၤအဲၣ်ဒိးလဲၤကိးဂၤဒဲးမးမးလီၤနၤ. အဃိန့ၣ်ဒီးသဝီသးပှၢ်မ့ၢ်ဂ့ၤ, ဒီးပှၤသဝီသူၣ်က့သးပှၢ်လၢအဂုၤအဂၤတဖၣ်န့ၣ်ဒုး ကူၣ်ထီၣ်ဝဲဒၣ်လၢတဲဝဲဒၣ်လၢကိးအိၣ်ဖှိၣ်လီၤတနံၤန့ၣ်တဲဝဲ တၢ်တဲဝဲဒၣ်ဒ်အံၤ, ဖုကနၢဧၢ တဲဝဲဒၣ် နဲနသူၣ်ပှၢ်သးပှၢ်လံ, ဒီးနအိၣ်မူစၢၤနဖိနလံၤမ့ၢ်ဂ့ၤ, နအိၣ်မူစၢၤနလံၤနလိၤတကျးန့ၣ် မ့ၢ်ဘၣ်မ့ၢ်သ့ကီးတစဲးဖိနၤ. တၢ်ဆၢကတီၢ်တဘၣ်လၢပှၤအူကွဲၤတဘၣ်န့ၣ် နတဘၣ်အူကွဲၤဘၣ်, နအူကွဲၤမးလဲၣ်, မူခိၣ်ကစူၤက့ၤန့ၢ်ယၤလဲၣ်နၤ နတၢ်အံၤ, တၢ်ကိၢ်လံတကံဆၢကတီၢ်န့ၣ်န့ၣ် အါနၤ အူလၢနကွဲၤတတိၢ်န့ၣ်တဂ့ၤ, နကွဲၤတတိၢ်န့ၣ်န့ၣ် မ့ၢ်နကွဲၤဝံကွဲၤနါဟီနၤ, ပှၤဟဲအ့န့ၢ်ဝဲဒၣ်, ဖဲန့ၣ်န့ၣ် ပှၤသဝီဖိကျါန့ၣ် အ့န့ၢ်ဝဲဒၣ်ဖုကနၢန့ၣ်, ပှၤသူၣ်ပှၢ်သးပှၢ်တကျါန့ၣ်န့ၣ်, မ့ၢ်ဘၣ်ဃးလၢပှၤသူၣ်ကၢ်သးဘီၣ်မ့ၢ်ဂ့ၤ, ပှၤမုၣ်ကနီၤဖိသၣ်ခွါတကျါန့ၣ်မ့ၢ်ဂ့ၤဒီး ဘၣ်ဃးလၢသၣ်လီၤတဲာ်အရဲၣ်ရဲၣ်န့ၣ်န့ၣ် ပှၤဖိသၣ်ဒ်သိးသၣ်လီၤတဲာ် အဝဲဖုကနၢအလံၤခွါသၣ်လီၤတဲာ်အရဲၣ်ရဲၣ်န့ၣ်န့ၣ်, ပှၤတၢ်တကျါန့ၣ်ဒုး ပှၤကနၣ်ဝဲဒၣ်ပှၤသူၣ်က့သးပှၢ်လၢအဟဲအ့န့ၢ်ဝဲဒၣ်ဖုကနၢတဂၤန့ၣ်န့ၣ် ပှၤတူၢ်ဝဲတန့ၢ်နီတဂၤဘၣ်နၤ, ပှၤမုၣ်ကနီၤဖိသၣ်ခွါဒၣ်လဲာ်န့ၣ် တူၢ်ဝဲဒၣ်လၢပှၤဟဲအ့န့ၢ်ဖုကနၢတဂၤန့ၣ်န့ၣ် တကျါန့ၣ်န့ၣ် တူၢ်ဝဲတန့ၢ်နီတဂၤဘၣ်. ဘၣ်မနုၤဃိလဲၣ်, ဖုကနၢန့ၣ် အူနာ်က့ကွဲၤန့ၣ် တဲဝဲဒၣ် တမၤကမၣ်ပှၤညီတၢ်နီတမံၤဘၣ်တဲဝဲ. အဃိန့ၣ်ဒီး ဖုကနၢန့ၣ် တဲကွၢ်လီၤက့ၤဒၣ်သဝီသးပှၢ်တကျါန့ၣ် မ့ၢ်တဲဝဲဒၣ်ဒ်အံၤ, အၢဒီး မ့ၢ်မး, သုတဲလၢတၢ်ဆၢကတီၢ်တဘၣ်ဒံးဘၣ်လၢဒီး အဝဲလၢ ပှၤအူကွဲၤဆၢကတီၢ်တဘၣ်ဒံးဘၣ်နာ်က့ဒီး ဖိနဖိနလံၤတကျါ နဘၣ်အူလိကၠီၤကွဲၤယံၤတဲဝဲ. နမ့ၢ်တအူလိကၠီၤကွဲၤဘၣ်န့ၣ် ဝဲဒၣ်န့ၣ် ပှၤတရၢၢ်န့ၣ် တုၤမ့ၢ်လၢနီၢ်မဒိၣ်ထီၣ်န့ၣ် အူက့ၤကွဲၤ အူက့ၤကွၢ်တဘၣ်လၢၤဘၣ်. အဃိန့ၣ် သုကဘၣ်သိၣ်လိသုဖိသုလံၤယဲၢ်သုနၤ. ပှၤဖဲလီၤန့ၣ် သဝီသးပှၢ်မ့ၢ်ဂ့ၤ ပှၤသဝီခိၣ်နၢ်သူၣ်က့သးပှၢ်လၢအဂုၤအဂၤတရၢၢ်န့ၣ်ဒုး သူၣ်ကိၢ်လိာ်သးကိၢ်လိာ်ထီၣ် ကိၢ်လိာ်ထီၣ်ဖုကနၢတဂၤန့ၣ် ပြးပြးန့ၣ်. အါ ဖဲန့ၣ်ဘျီန့ၣ် မ့မ့ၢ်လၢဖုကနၢဒုး အၢ မ့ၢ်ကန့ၣ်န့ၣ် သုမ့ၢ်တအဲၣ်လၢယအူကွဲၤတတိၢ်လၢၤဘၣ်လီၤန့ၣ် ယတအူလၢၤဘၣ်. အဃိန့ၣ်ဒီး တဘၣ်နီတမံၤဘၣ်, တဘၣ်ကိၢ်ဘၣ်ဂီၤတဂ့ၤနၤ. ဘၣ်ဆၣ်မ့မ့ၢ်လၢဖုကနၢန့ၣ်န့ၣ် တဲဝဲဒၣ်တၢ်ကွၢ်လီၤဝဲဒၣ်လံၤခွါသၣ်လီၤတဲာ်မဲာ်န့ၣ်တဲဝဲ, တၢ်လံၤခွါဧၢ, တဲဝဲဒၣ်နဲဒၣ်အံၤဒုး နမိၢ်နပၢ်တအိၣ်ဘၣ်, နမိၢ်နပၢ်န့ၣ် သံသဒၣ်နၤလၢနဖိသၣ်ခါလံ. အဃိန့ၣ်ဒုး နဲနဒိၣ်ထီၣ်ဒီးဖုတဲဝဲ. အဃိန့ၣ်န့ၣ် ဖုမ့ၢ်တဲဒၣ်န့ၣ် နဘၣ်ကနၣ်ဖုကလုၢ်ကိးထံၣ်ဒဲး, နတကဘၣ်ဟးကနၣ်လၢပှၤဂုၤပှၤဂၤကလုၢ်ဘၣ်. အဃိန့ၣ် ဖုမ့ၢ်တဲဒၣ်နၤန့ၣ် နဘၣ်ကနၣ်ဖုကလုၢ်. အၢ ဒီးသၣ်လီၤတဲာ်တဂၤန့ၣ် ကွၢ်ထီၣ်ဝဲဒၣ်ဖုအမဲာ်န့ၣ် တဲဝဲဒၣ်ဖုဧၢ, ကွၢ်လၢနကမၢယၤန့ၣ်, ဒီးယမၤမ့ၢ်သ့အလီၢ် ယမၤမ့ၢ်န့ၢ်အလီၢ်န့ၣ်န့ၣ် ဖုဧၢ, တဘၣ်ကိၢ်ဘၣ်ဂီၤဒီး ယကမၤနၤခဲလၢာ် ကမၤလၢပှဲၤနၤလီၤနၤ. ဘျီန့ၣ်န့ၣ် တဲဝဲဒၣ်မ့မ့ၢ်လၢဖုကနၢန့ၣ် တၢ်တဲထီၣ်တၢ်လံၤခွါဧၢ, ပအိၣ်လၢသဝီတဖျၢၣ်အပူၤတမုာ်လၢၤဘၣ်နၤ, ပကလဲၤအိၣ်လၢတၢ်လီၢ်လၢအဂၤအဲၣ်နၤ. အါ ဒီးသၣ်လီၤတဲာ်န့ၣ် ကွၢ်တၢ်ဖုမဲာ်ဒီး အၢ ဒီးဖုနကလဲၤအိၣ်လၢသဝီအဂုၤအဂၤဒီးကလဲၣ်နၤ ဖုတဂၤနဲဒၣ်အံၤဒုး, ဒီးသဝီလၢအဂုၤအဂၤဒီး ပသမူသကိး ပတသ့ၣ်ညါပသမူသကိးဘၣ်နၤ. မ့မ့ၢ်ဖဲသဝီတဖျၢၣ်အပူၤဒုးဒီး ပသမူသကိးအိၣ်ညါဒီဒူၣ်ဒီထၢ, ဒီးပရ့လိာ်သးဒီးမုာ်လံဒီး အဃိန့ၣ်ဒုးဒီး နဲဒၣ်ဒီးနကလဲၤအိၣ်ဒီးလၢတၢ်လီၢ်ဂၤတတီၤဒုး ဖုပှၢ်လဲၤအိၣ်တမုာ်ဘၣ်နၤယဲ. ဒီးဖဲန့ၣ်လီၤန့ၣ် ဖုကနၢန့ၣ် ကွၢ်လီၤဝဲဒၣ်အလံၤခွါသၣ်လီၤတဲာ်မဲာ်န့ၣ် တဲဝဲဒၣ်ဒ်အံၤ, တၢ်လံၤခွါဧၢ, ဖုတဲနၤဖဲမုၢ်ကၢဝံၤလံ, ဖုတဲနၤ ဖုကအဲၣ်ဒိးကွဲအိၣ်နၤလၢတၢ်လီၢ်လၢအဂၤတတီၤ, အဃိန့ၣ်န့ၣ် ပကလဲၤအိၣ်လီၤနၤ. ဒီးသၣ်လီၤတဲကွၢ်ထီၣ်ဖုမဲာ်ဒီး ဖုဒီး ပအိၣ်ခံဂၤဒီးဖးယံာ်ကီးလံဒီး ပဒိၣ်ထီၣ်လၢနစုပူၤလီၤဒီး အဃိန့ၣ်ဒီးကွၢ်လၢနကလဲၤန့ၣ် တလိၣ်ဘၣ် ယကပိာ်နခံ. ဘျီန့ၣ် ဖုကနၢန့ၣ် တဲဝဲဒၣ်ဘၣ်တနံၤန့ၣ် ဖုကနၢန့ၣ်ဝံထီၣ်ဝဲဒၣ်ကွဲၤတဖျၢၣ်န့ၣ်, တၢ်လၢကွဲၤတဖျၢၣ်န့ၣ် လီၤဆီဒိၣ်မး ဖုကနၢန့ၣ် ပာ်လိာ်ပာ်လံာ်ပာ်ကဲဝဲဒၣ်, ယူးယီၣ်ပာ်ကဲဝဲဒၣ်ဒိၣ်မး တဲဝဲ ကွဲၤတဖျၢၣ်န့ၣ် ဖုကနၢန့ၣ် ဝံထီၣ်ဝဲဃဲကနၤန့ၣ် ဝံထီၣ်လၢအထၢၣ်ပူၤလီၤန့ၣ် တဲဝဲဒၣ်, ဒီးဝံထီၣ်ဒီးဘုသးမ့ၤဆွံ ဝံထီၣ်ဒီးကျိဒီးဝၣ်ဘျီန့ၣ် ပှၤ သၣ်လီၤတဲန့ၣ် တဲဝဲဖုဧၢ, ယဲယကဝံစၢၤနၤကပၢၤသ့ၣ်တဖၣ်အံၤဒီး လီခီသ့ၣ်မူကသၣ်အံၤသၣ်ဆိကမိၣ်သ့ၣ်တဖၣ်ဒီးဃဲဒီးဒီတကျါန့ၣ် ယကဝံစၢၤနၤန့ၣ်. ဖဲဘျီန့ၣ် တၢ်ဒီဖုလံၤခါန့ၣ် ဝံထီၣ်ဝဲဒၣ်လီၢ် ဝံထီၣ်ဝဲဒၣ်ကျဲလီၤန့ၣ် ဖျိးဝဲဒၣ်လီၤနၤ. ဖုကနၢန့ၣ် ဒွးဒၣ်ပှၤ အိၣ်လၢသဝီဒီး အနံၣ်ပှဲၤအလါပှဲၤအနံၣ်ပှဲၤ အိၣ်ညါနံၣ်လၢကယၤလံယါဃုန့ၣ်ဒုး အိၣ်ဘျဲလံနၤ, ကဖျိးလၢတၢ်ချၢဃံလီၤနၤ, လဲၤအိၣ်လၢပှၢ်ပူၤဒဲးနၤ, ကမုာ်ဝဲဒၣ်ဟီနၤ. တၢ်ကွဲထီၣ်လံၤခွါသၣ်လီၤတဲလီၤဖျိးထီၣ်ဝဲဒၣ်န့ၣ်, လဲၤပီလီၤသးခံဒီးတၢ်ဒီဖုလံၤခါန့ၣ် လဲၤကွၢ်ကွၢ်ဒုး ပှၢ်တကျါဒုးမုာ်လံနၤ, ပှၢ်မ့ၢ်မုာ်လံ ထံဖိနိဖိတဂ့ၤဘၣ်နၤ, လဲၤဒီးလံ လဲၤ ထံဖိနိဖိမ့ၢ်ဂ့ၤလံန့ၣ် ပှၢ်တဂ့ၤဘၣ်နၤ, အါ တပ့ၢ်တဘၣ်လွဲဒီးလီၤနၤ တၢ်ဒီဖုလံၤခါန့ၣ် လဲၤ လဲၤ လဲၤကွၢ်တုၤလၢထံကျိတဘိန့ၣ်ဒုး ဆှံတကနၤန့ၣ် အိၣ်ညါဆှံယုၢ်ကျါန့ၣ်, နကွၢ်ဃီၤဒုး နဟးတၢ်ကိၢ်လံတကံဒီတနံၤန့ၣ် နဟးန့ၣ်, နမ့ၢ်လဲၤအီဘၣ်ထံဖိကျိတဘိန့ၣ်န့ၣ် အထံတကွဲးန့ၣ် တဲဝဲဒၣ်, အါ နသးနသူၣ်ခုၣ်လီၤ နသးခုၣ်လီၤ နသူၣ်မုာ်နသးမုာ်တဲဝဲ, ပှၢ်တၢ်ဆိးတၢ်ဆါမိၢ်ဒီးနၤတဖၣ်န့ၣ်ဒုး လီၤမၢ်လၢကၠီတဲဝဲ, မ့ၢ်နသွ့တိဧါ သွ့ဖီဧါ မ့ၢ်သွံၣ်ဆၢဧါ ဆံၣ်ဆၢဧါ မတၤလၢဧါ, တၢ်ဆိးတၢ်ဆါမိၢ်ဒီးနၤရၢၢ်န့ၣ်ဒုး နမ့ၢ်အီဘၣ်ထံကျိဖိတဘိန့ၣ်န့ၣ် တဲဝဲဒၣ် နဆိးနဆါလီၤမၢ်လၢကၠီနၤ. အါ တုၤမ့ၢ်ဖဲန့ၣ်ဘျီန့ၣ် ဖုကနၢန့ၣ်ကွၢ်လီၤထံဖိတကျိတဘိဒုး ပှၢ်ပျီၣ်လံနၤ, အဃိန့ၣ်ဒုး ပှၢ်ထံဆးလီၤ တၢ်လံၤခွါသၣ်လီၤတဲဧၢ, ပကဆီလီၤပလီၢ်ပကျဲဖဲလီၤနၤ. ဒီးသၣ်လီၤတဲန့ၣ် တဲဝဲဖုဒီး နကျိတခိၣ်န့ၣ်ဒီးဘျံးလီၤကီၢ်သုနၤ, ဒီးနဝံထီၣ်ဃာ်က့ၤဒီးကျိတခိၣ်ကၢ်လီၤဟီနၤ ဖုတဂၤဧၢ. ဒီးဖဲဒၣ်န့ၣ်ဖဲန့ၣ် ဖုကနၢန့ၣ် တၢ်ကွၢ်လီၤလံၤခွါမဲာ်တဲဝဲ အါ တၢ်လံၤခွါဧၢ, တၢ်လီၢ်တခါအံၤဒုးမၤသးဒုး ပှၢ်ပှၢ်ယီၤထီၣ်တစဲးနၤ, တၢ်လီၢ်တၢ်ကျဲတရၢၢ်ဒုး ဆိကမိၣ်ပှၤဟဲတတုၤကြီကြီအံၤဘၣ်နၤ, ပှၤအိၣ်ဒီးတၢ်ဖံးတၢ်မၤ ပှၤဟဲကတုၤနာ်က့န့ၣ် ပှၤဟဲတုၤလၢအဘျီလၢအစှၤလီၤ, တမ့ၢ်လၢပှၤဟဲကတုၤညါကိးမုၢ်နံၤကိးမုၢ်နွံဒဲးတမ့ၢ်ဘၣ်. အဃိန့ၣ် တၢ်လံၤဖိဧၢ, ပကတ့ထီၣ်ပဒဲမူနီၢ်တဖျၢၣ်တဲဝဲ. ဖဲလီၤန့ၣ် တဲဝဲဖုကနၢန့ၣ် ကွၢ်ထီၣ်ဝဲဒၣ်လံၤခွါသၣ်လီၤတဲမဲာ်န့ၣ် တဲဝဲဒ်လံၤခွါဧၢ, နဟဲဝံဃဲကိးဘ့ၣ်ဒဲးလီၤမ့ၢ်ယါနၤ. ဖုယဝံခဲလၢာ်လီၤ, နဃဲဧါနကျါမ့ၢ်နထးဂဲၤယၤရၢၢ်န့ၣ် နာ်က့ယဝံန့ၢ်နၤလၢကၠီနၤ. လီၤတံၢ်လံ ယၤန့ၣ်တၢ်လံၤခွါဧၢ, ပှၢ်တဲဝဲဒၣ်ဖုကနၢန့ၣ် ဝၣ်ဃီၤလၢတၢ်ကပၤန့ၣ် တၢ်လဲၤဆှ့န့ၢ်ဖုဒါန့ၣ်, ဝၣ်ဃီၤဒုးဝၣ်ကျုၢ်ဒီးထူၣ်ဂ့ၤ, ဒီးထူၣ်ဂ့ၤဝၣ်ကျုၢ်ကျါန့ၣ် တကျီဂ့ၤတကျီဂ့ၤန့ၣ်, ပှၢ်ဖုကနၢကျီလီၤလံနၤ, ဆှ့လီၤဖုဒါ 12 ပျၢ်တၢ်န့ၣ် အပျၢ် အဘ့ၣ် 12 ဆံန့ၣ် ဖဲန့ၣ်န့ၣ် တဲဝဲတၢ်ကွၢ်လီၤလံၤခွါသၣ်လီၤတဲမဲာ် တဲဝဲတၢ်လံၤခွါဧၢ, နဲဒၣ်နာ်က့ဒီး နမၤဖဲသ့အလီၢ်ဒီးခူၣ်လီၤကီး အဝဲဒၣ် ဟံၣ်ထူၣ်ခီၣ်န့ၣ် ခူၣ်လီၤစၢၤဖုဟံၣ်ထူၣ်ခီၣ်လီၢ်န့ၣ် တဲဝဲ ဖုပျးနၤလီၢ်ဖဲန့ၣ်န့ၣ် ခူၣ်လီၤခူၣ်လီၤ, ပကမၤလီၤဝဲဒၣ်ပဒဲတဖျၢၣ်န့ၣ် ပကမၤလီၤဝဲဒၣ်အထူၣ် 12 ထူလီၤနီၤ. အဃိန့ၣ် တၢ်လံၤခွါဧၢ, ပမၤဒိၣ်ဒိၣ်ဒုး ပမၤတနၢၤဘၣ်, ပကမၤလီၤဖဲကြၢးလီၤနၤ. ပှၢ်တၢ်ဒီဖုလံၤခါန့ၣ် ဆှ့လီၤဖုဒါမုၢ်ဂ့ၤ ခူၣ်လီၤဟံၣ်ထူၣ်ခီၣ်ဘျီန့ၣ်, တ့ထီၣ်ဟံၣ်တ့ထီၣ်ဃီ, တဲဝဲတၢ်တဟါန့ၣ်ဒုး တ့ထီၣ်ဝဲတကဲဒံးဘၣ်နၤ, ဆှ့ဖုဒါဒုးဝံၤဒီဒူၣ်လံနၤ. ဒီးမုၢ်ဆ့ၣ်ထီၣ်အသီနံၤဘျီန့ၣ် ကတဲာ်ကတီၤဒီဖုလံၤခါန့ၣ်န့ၣ် ပှၢ် တ့ထီၣ်ဒဲတဖျၢၣ်န့ၣ်ဒုး ဘိၣ်ကဝံၤညါ, အိၣ်တ့ၢ်က့ၤလၢဒဲအခိၣ်လီၤနၤ. ဒီးဖုကနၢကွၢ်လီၤအလံၤခွါသၣ်လီၤတဲမဲာ် တဲဝဲဒၣ် တၢ်လံၤခွါဧၢဒီး နကမၤယါလီၤ, ဒီးနဒၢးဒဲခိၣ်န့ၣ် နလီၢ်ကီဒဲခိၣ်ယါလဲၣ်မ့ၢ်လဲၣ် ဒၢးအခိၣ်န့ၣ်, အါဖုဒီးနမၤတၢ်ဟီ မၤလၢ ပှၢ်မၤလၢလၢ်ဒုးမၤပ့ၢ်ဘၣ်နၤဖု, ပှၢ်ဂံၢ်သူလၢ်အကျါဒုး ဟးဖျဲးတကဲဘၣ် ပှၢ်ဖုမၤပ့ၢ်ဘၣ်နၤ. မၤလၢကျီခီန့ၣ်တဝဲ ဂဲၤလီၤဝၣ်ကျုၢ်ခံခီခံခီန့ၣ် ကျၢၤလီၤဖဲန့ၣ် ကျၢၤလီၤအီထီခိၣ်ထံ ကျၢၤလီၤကျၢၤလၢ်လီၤဖဲန့ၣ်န့ၣ် မၤလၢဃီ မၤလၢကျီန့ၣ်သၣ်တဝဲ, ကန့ၣ်ဟီဖုလိၣ်ကိၢ်ဘၣ်နၤ. အဝဲန့ၣ်န့ၣ် ဖုကနၢန့ၣ် ကွၢ်လီၤလိာ်သးဒီဖုလံၤခါန့ၣ် ဝးလဲၤလၢကျီလၢမၤထီၣ်ဝဲဒၣ်ဒၢးခိၣ်န့ၣ် ပှၢ်မၤဒၣ်လၢကျီန့ၣ် ကျးလီၤဝဲဖဲန့ၣ် ပြးကနၤဘျီန့ၣ် အဟံၣ်ခိၣ်ဒၢးန့ၣ် ထံဆးလံတဘျီညါန့ၣ်ဒုး အါ ဖုကနၢနၤဒုး ပှၢ်ထီၣ်ကယီကယီယဲနာ်က့, ပှၢ်ပှၤန့ၣ်ဒုး သးပှၢ်ထီၣ်နာ်က့ သုမ့ၢ်ဘၣ်ဃးလီၤလၢဂံၢ်ဖိဘါဖိဒုး ဆူၣ်လံတကံတလီၤနၤ. ပှၢ်ပှၤန့ၣ်ဒုး မ့ၢ်ဘၣ်ဃးလီၤလၢတဲဝဲဒၣ်ဝၣ်န့ၣ်, ဝၣ်ကျုၢ်နွံဘိန့ၣ် ဝၣ်ကျုၢ်နွံကျီၢ်န့ၣ် ဝံထီၣ်တဂၤဃီ ယီၤထီၣ်တဂၤဃီန့ၣ် ဟဲက့ၤန့ၢ်ပြးပြးလီၤနၤ. 12 ပျၢ်နွံကျီၢ်န့ၣ် ဝံထီၣ်အ့စ့ဒံးလီၤတဝဲ. အါ ဘၣ်ဖိလံၤခဲကိၤဒုး ဘၣ်မ့ၢ်နွံဂၤဃိးဂၤ 10 မးဝံၤတန့ၢ်ဒံးဘၣ်နၤ. အဃိဒီးဖုကနၢန့ၣ် တၢ်ကွၢ်လီၤဝဲဒၣ်လံၤခွါသၣ်လီၤတဲမဲာ် တဲဝဲတၢ်လံၤခွါဧၢ, တနံၤညါဒုးအိၣ်ခိးဖုလၢဒဲအီၤ, ဖုကလဲၤတၢ်တစဲးဖိ, ဒီးဖုကလဲၤကွၢ်လၢတၢ်ကပၤဒီး ဖုကလဲၤကွၢ်စူၣ်ဝဲမ့ၢ်တၢ်သူတၢ်သၣ်လၢန့ၣ် တထူၣ်လီၤဂာ်လၢစုၣ်ဃီလဲၣ် တဲဝဲ မ့ၢ်ဘၣ်လၢစုၣ်သၣ်လီၤတဲနၤကါ မ့ၢ်လဲၤစုၣ်ထူၣ်န့ၣ် အခီၣ်ထံးမ့ၢ် စုၣ်ချံစုၣ်သၣ်ဒီး ဆၣ်ဖိကီၢ်ဖိဟဲအီၣ်နၤကဝဲအိၣ်တခါခါယါနၤ. ဒီးတၢ်လံၤခွါအိၣ်ခိးဖုဖဲအံၤအီၤ, ပှၤသၣ်လီၤတဲဒုးအိၣ်ခိးဝဲဒၣ်ဖုလၢဒဲပူၤန့ၣ် ဃဲကနၤ, မ့မ့ၢ်လၢတဲဝဲဒၣ်ဖုကနၢဒုးန့ၣ် ဖီထီၣ်ဒီးအကျိတခိၣ်န့ၣ် ဝၢ်လီၤလံနၤ. လဲၤလီၤဃဲ, ဃဲဖၢထီၣ်ဒီးမိၢ်ကျိသးပှၢ်တဖျၢၣ်န့ၣ်န့ၣ် မိၢ်ကျိတအိၣ်န့ၣ်ဒုးပှၤ မိၢ်မ့ၤဖှဲနၤဧၢ တဲဝဲ မိၢ်တကျီၢ်န့ၣ်ဒုး ပှၤဆွံနုာ်ဝဲဒၣ်ညါသိးန့ၣ် ဘၣ်တကဝီၤနာ်က့န့ၣ် ဆွံနုာ်ဝဲန့ၣ် တဲဝဲ ပှၤအီဒီနံၤ တဲဝဲ မိၢ်ကျိတဖျၢၣ်န့ၣ်ဒုး ဖဲမ့ၢ်န့ၣ် ဖုကနၢန့ၣ် ဝၢ်လီၤဃဲကနၤ လဲၤလီၤကယီကယီကွၢ်ထံတၢ်ဃဲဃဲဃဲဘျီန့ၣ် တဲဝဲ ဖုကနၢလဲၤတုၤလၢစုၣ်တထူၣ်န့ၣ် ခီၣ်ထံးဒုးပှၤ ဖုကနၢကွၢ်ထီၣ်ညါစုၣ်တထူၣ်ဒုး စုၣ်တထူၣ်ဒုးတပြဲစုၣ်ဘၣ်နၤ, ပှၤနကွၢ်ဖးညါန့ၣ်ဒုး အချံအသၣ်ချံလီၤတဲာ်လီၤညါ, အိၣ်ညါဒီဒူၣ်ဒီထၢန့ၣ်, ပှၤတဲဝဲဒၣ်ဖဲမ့ၢ်န့ၣ် မ့မ့ၢ်လၢဖုကနၢန့ၣ် ခိးဃဲကနၤ, တၢ်ဟဲသီၣ်တခါ ဖုကနၢကွၢ်ဃီလံနၤ တၢ်ဟဲသီၣ်ဃဲဃဲ, သ့ၣ်လၣ်အူသီၣ်ဃီၤဃာ်ဃီၤဃာ်ဃီၤဃာ်, ဃီၤဃာ်ဃီၤဃာ်ကွၢ်, ဖုကနၢကွၢ်ကယီယီအါ, တၢ်တဒုဒုး, အါ, ဘၣ်လၢတၢ်ဘီမး တၢ်ဟိမး တဲဝဲတၢ်တဒု, အါ, ဖဲဘျီန့ၣ် တၢ်ဟိတဒုန့ၣ်န့ၣ် ပှၤတၢ်ဟိမိၢ်တဒုန့ၣ်ဒုး, ဖုကနၢကွၢ်ဃဲကနၤဒုး တၢ်တဒုဒုး, ကဲနၤ တကၠိၢ်ဖိလီၤနၤ တဲဝဲ တၢ်ဟိမိၢ်တဒုန့ၣ်နာ်က့ ပှၤအနၢၤအိၣ်တခီနၤ, ဒီးတၢ်ဟိမိၢ်အနၢၤအိၣ်တခီဒီး ပှၤ ဖုကနၢကွၢ်တၢ်ဒုး တၢ်ဟိတဒုအနၢၤအိၣ်တခီလီၤနၤ အါလါ အိၣ်ခ့, ကပျၢ်လီၤဒ်နၤ, ဖုကနၢန့ၣ်ကွၢ်လီၤကယီယီဂီၢ်လီၤကျိဖဲန့ၣ်န့ၣ် တဲဝဲဒၣ်တၢ်ဟိမိၢ်တဒုန့ၣ်န့ၣ် ကဟဲအီၣ်ဝဲဒၣ် စုၣ်သၣ်အချံနၤဧၢ ဖဲလီၤန့ၣ် တဲဝဲဖုကနၢပျၢ်လီၤလံဖဲန့ၣ်န့ၣ် တဲဝဲ ပှၤတဘျီညါန့ၣ်ဒုး တဲဝဲဒၣ်လၢတၢ်ဟိမိၢ်တဒုန့ၣ်န့ၣ် ရ့းလီၤထၢလီၤနၤ, လၢရ့းလီၤထၢလီၤန့ၣ် တဲဝဲဖုကနၢန့ၣ် လဲၤလီၤကယီကယီကယီ လဲၤလီၤတုၤလၢတၢ်ဟိတဒုန့ၣ်ခီၣ်ထံးဘျီန့ၣ် တဲဝဲ ပှၤဖုကနၢကွၢ်တၢ်ဟိတဒုအနၢၤတခါ တၢ်ဟိတဒုအနၢၤတအိၣ်တခီဒီး အနၢၤတခီဃိကျဲးကျိးကျဲးကျိးဒီးဒ်လဲၣ်နၤ, ဖုကနၢလဲၤကွၢ်လီၤဃဲအါ တၢ်ဟိတဒုအနၢၤတခါဒီး တဟိးဒီးယုၢ်ဒ်လဲၣ်နၤ သံလံဒီး အမိၢ်ပှၢ်တဒုသံလံအနၢၤတခီဟိးဒီးယုၢ်နၤ ဖုကနၢလဲၤ ဘီးစါဝဲဒၣ်ကကါမ့ၢ်တၢ်ခါဒုး, ဖုကနၢလဲၤဘီးစါဝဲဒၣ်တၢ်နၢၤ အဝဲတၢ်ဟိမိၢ်နၢၤတခီန့ၣ်န့ၣ်, ဘီးဝဲချါကနၤ တၢ်ဟိမိၢ်နၢၤတဖျၢၣ်န့ၣ်ကၢ်လီၤတဲဝဲ, တၢ်ဟိမိၢ်နၢၤအနၢၤတခီန့ၣ်ကၢ်ဝံၤန့ၣ် တဲဝဲကွၢ်လၢတၢ်ခီၣ်ထံးန့ၣ် ထံၣ်ဝဲဒၣ်လၢလၢၢ်လီၤတဲာ်တဖျၢၣ်နၤ လၢၢ်တဖျၢၣ်န့ၣ် ပှၤအိၣ်ညါဂီၤတုၤကနၤန့ၣ် တဲဝဲ, လၢၢ်တဖျၢၣ်န့ၣ်ဒုးအိၣ်ညါဂီၤတုၤကနၤန့ၣ် တဒိၣ်ဘၣ်န့ၢ်သိးခီမုၢ်ဒိၣ်န့ၣ် တဲဝဲ လၢၢ်တဖျၢၣ်န့ၣ် အိၣ်ညါဖျၢၣ်ရူကနၤ အိၣ်ညါဂီၤတုၤကနၤလၢ တၢ်ဟိမိၢ်တဒုန့ၣ်အနၢၤလိၤန့ၣ် တဲဝဲ ဖဲလီၤန့ၣ် ဖုကနၢန့ၣ် ထၢထီၣ်လၢၢ်တတိၢ်န့ၣ်ဃဲကနၤ, ဝံထီၣ်ဝဲဒၣ်တၢ်ဟိမိၢ်တဒုန့ၣ် ဟဲက့ၤထီၣ်လီၤနၤ, ဟဲက့ၤထီၣ်ဝံထီၣ်ဝဲဃဲ, ဃဲဟဲက့ၤဟဲက့ၤဟဲက့ၤတုၤလၢအဒၢးလၢအတ့ထီၣ်ဒၢးလီၢ်သီတဘျီန့ၣ်တီၤဘျီန့ၣ် တၢ်ကိးလီၤလံၤခွါ, တၢ်လံၤခွါသၣ်လီၤတဲာ် ဟဲလီၤလၢဖုအိၣ်တကဲးနၤ ဟဲလီၤကၠီဒီးဃဲဒီးဒီးလၢဖုကျဲအ့ၣ်အ့ၣ်ခါန့ၣ်န့ၣ် ဟဲလီၤကၠီတဲဝဲ, အါ သၣ်လီၤတဲာ်လဲၤလီၤလီၤ အဲဒီးဖုဒီးနတၢ်န့ၣ် ပိၢ်တထံၣ်ဒီးန့ၢ်တဒုယလၢနၤ, အါ နဖုဒုးနလိၣ်နစါဝဲလၢနၤ မိၤဆိဖးဒိၣ်ဖုကနၢဒုးအဂ့ၢ်နတနၢ်ဟူဘၣ်နီတဘျီယၤနၤ ဖုကနၢ ဖုကနၢတၢ်အံၤန့ၣ်, အါ တဲဝဲဒၣ်သၣ်လီၤတဲာ်န့ၣ် ကွၢ်ဒီးဖုမဲာ်တဲဝဲဖု ဒီးနစုလိၤဒီးနကၠီဒီးလၢၢ်ဒီးမတၤဖျၢၣ်လီၤအိၣ်ဖျါဂီၤဂီၤယၤလဲၣ်နၤ, အါ ဖုကနၢတဲဝဲဒၣ်တၢ်လံၤဖိဧၢ, လၢၢ်တဖျၢၣ်ဒုး မ့ၢ်လၢၢ်မတၤလဲၣ်ဒုးသ့ၣ်ညါမးအိၣ်လၢ အဝဲဒၣ်တၢ်ဟိမိၢ်တဒုအနၢၤလိၤဟီနၤ, ဒီးသးခီၣ်ထံးသးဆိကမိၣ်တၢ်ဟိတဒုလၢအဖးဟီဘၣ်ဃးဝဲလၢမ့ၢ်လၢအမိၢ်တဒုဟီနၤ, အနၢၤလိၤန့ၣ်ဟိးကျဲကျဲဝဲအတၢ်သံနာ်က့န့ၣ် အနၢၤတခီန့ၣ်ဟိးနၤ, သးလဲၤဘီးကါလီၤဝဲန့ၣ်ဒီးတၢ်လီၤတဲာ်လၢလၢၢ်တဖျၢၣ်တဲဝဲ အဃိန့ၣ်ဒီးပှၤ ဒီးမ့ၢ်လၢၢ်တတိၢ်ကမၤသးကလဲကလီၢ်ဒုးတသ့ၣ်ညါဘၣ်တၢ်လံၤခွါဧၢ, အဝဲဖုကဟ့ၣ်လီၤညီနၤထံၣ်န့ၣ် ပာ်ဃာ်န့ၣ် က့ၤပာ်ဃာ်လၢနထၢၣ်ပူၤတဲဝဲ လၢၢ်တဖျၢၣ်ဒီးမ့ၢ်မ့ၢ်ဂ့ၤမ့ၢ်ဝါနၢ်ကသ့နၤ, အဃိန့ၣ်ဒီးတဲဝဲဒၣ်ဖုကနၢန့ၣ် တုၤမ့ၢ်လၢအဟ့ၣ်လီၤဝဲဒၣ် သၣ်လီၤတဲာ်လၢၢ်တဖျၢၣ်န့ၣ် သၣ်လီၤတဲာ်န့ၣ် က့ၤဆွံနုာ်ဝဲဒၣ်လၢ အထၢၣ်ဝါဃးထၢၣ်ဝါဘဲဝါဃးတဖျၢၣ်န့ၣ်အပူၤန့ၣ်တဲဝဲ, က့ၤ က့ၤဆူန့ၢ်ဝဲဃဲနၤ, ဒီးတဲဝဲဒၣ်သၣ်လီၤတဲဖဲန့ၣ်ခါဒုးဒၣ် တမ့ၢ်လၢခးကျိခးဝၣ်နၢၤဒံးဘၣ်. ဖဲန့ၣ်ဆၢကတီၢ်န့ၣ် အညါဘီဖိသးဒ်ယဲလၢနၤ ဘၣ်လီၤလၢ ဟးခးအီထိ ဟးခးအီလံၣ် ဟးခးအီလီၤဒၣ်လၢလ့ကွၢ်လီၤ ဖဲန့ၣ်ဆၢကတီၢ်န့ၣ်န့ၣ် သၣ်လီၤတဲန့ၣ် ဟဲလီၤလၢအဖုန့ၣ် တဲဝဲဒၣ်ဖုဧၢ, ဒီးပှၤ ဖုဒီးဖီထီၣ်မံၤလီၤယၤ, ဒီးဖုဧၢ လံၤခွါဧၢ ဖီထီၣ်ဟီ ဖီထီၣ်ဟီဖုတဲ, ဒီးလဲၤကျီန့ၢ်သ့ၣ်မုၢ်ဃိဝါန့ၣ် ဟဲက့ၤဖီထီၣ်. ဖဲန့ၣ်လီၤန့ၣ် တဲဝဲဒၣ် သၣ်လီၤတဲန့ၣ် လဲၤကျီဒီးသ့ၣ်မုၢ်ဝါဒ့တၢ်နကွၢ်လီၤလၢ ဒၢးကမူၣ်ဒၢးကပီၤဒၢးကပၤဒ့တၢ်နကွၢ်ဒီးသ့ၣ်ဒ့ဝါဒ့ကျါန့ၣ် ဒီဒူၣ်ဒီထၢလီၤနၤ. ဖဲန့ၣ်သၣ်လီၤတဲလဲၤကျီန့ၢ်သ့ၣ်မုၢ်ဃိဝါဘၣ်ဖဲန့ၣ် တပြၢလီၤန့ၣ် ဟဲက့ၤထီၣ်လၢဟံၣ်ပူၤန့ၣ် ဖီထီၣ်မ့ၤဖီထီၣ်ထံ ဖီထီၣ်န့ၢ်အဖုမ့ၤလီၤန့ၣ် တဲဝဲဖုဧၢ, ဒီးနကိးလီၤကါလီၤတဝံၤဒံးဘၣ်နၤ, ဒီးဟဲက့ၤဖီထီၣ်က့ၤနၤန့ၣ် ကသူန့ၣ်ဖီလၢနၤန့ၣ် နဖီကသူဝံၣ်တစဲး, တၢ်လံၤဖိဒုးဖီကသူဒုးမၤသး ညးန့ၢ်ဖုဖးဒိၣ်ဒံးညါအဃိန့ၣ်ဒုး ဖုဘၣ်ဖီသု. ဒီးတၢ်လံၤခွါဖုက့ၤဖီသ့လီၤနၤ အိၣ်ခိးမၤဃဲဃဲနၤ မၤကယီကယီတစဲးဖိ, ဟဲလီၤလၢဖုအိၣ်ဘီ, ဟဲလီၤကၠီဒီးအဝဲဒၣ်နကုဖဲန့ၣ် တဒုခံဒုန့ၣ် ဟဲက့ၤလီၤကၠီ ဟဲကၠီလၢဖုအိၣ်လံန့ၣ် ဖဲန့ၣ်သၣ်လီၤတဲလဲၤလီၤဝံလီၤကုတဒုခံဒုလီၤန့ၣ် တဲဝဲဒၣ်ဖုကနၢန့ၣ် ကိးလီၤကျီလီၤဝဲဒၣ်တၤဟိတဒုန့ၣ် ဃဲဃဲလီၤန့ၣ် ဆွံန့ၢ်ဝဲဒၣ်လၢကုဘျီန့ၣ် တဲဝဲဒၣ်လံၤဖိဧၢ က့ၤထီၣ်ဝံဘၣ်ယၤလၢဒၢးပူၤန့ၣ်. အဃိန့ၣ် တကၠိဖိလီၤန့ၣ် ဖုကနၢဒီးဝဲဒၣ် အလံၤခွါသၣ်လီၤတဲန့ၣ် က့ၤဖီဒၣ်ဃဲဃဲ ဖီဝဲဒၣ် တၤဟိညၣ်ဃဲဃဲနီၤ. ဖဲန့ၣ်ဘျီန့ၣ် တဲဝဲဒၣ်လၢဖုကနၢန့ၣ် ကွၢ်လီၤလံၤခွါသၣ်လီၤတဲန့ၣ် တဲဝဲတၢ်လံၤခွါ နဟးအိၣ်လၢပှၢ်ဝဲယၤမုၢ်ဧါနၤ. ဘျီန့ၣ်သၣ်လီၤတဲကွၢ်ထီၣ်ဖုမဲာ်ဒီးအဖု, နမ့ၢ်အိၣ်ဒံးဒုး ယကအိၣ်လၢပှၢ်ဧိၤလီၤနီၤ. မ့မ့ၢ်လၢနမ့ၢ်တအိၣ်လၢၤဘၣ်ဒုး ယအိၣ်လၢပှၢ်ဧိၤတဂၤ ယအိၣ်တမုာ်ဘၣ် ယက့ၤအိၣ်လၢသဝီယ့ၢ်လီၤနၤ ယသမူသကိးတအိၣ်လၢၤဘၣ်ဒုး, နာ်က့ဟီဒုး ခဲခဲဒုး နအိၣ်ဒံးဒုး အိၣ်ဒီးနၤလၢပှၢ်ပူၤမုာ်လီၤနၤ. ဖဲလီၤန့ၣ် ဖုကနၢဒီးသၣ်လီၤတဲခံဂၤန့ၣ်န့ၣ် တၢ်အိၣ်ဝဲပှၢ်ပူၤယံာ်ထီၣ်ယံာ်ထီၣ်ဘျီန့ၣ် တဲဝဲသၣ်လီၤတဲနၤဒိၣ်ထီၣ်ကယီကယီတဘျီညါန့ၣ်န့ၣ် တဲဝဲ ဖိသၣ်ခွါပျိၢ်ဖိထီၣ်ကယီကယီဘျီန့ၣ် တၢ်ကွၢ်ထီၣ်ဖုမဲာ်တဲဝဲဖုဧၢဒီး ပအိၣ်ညါပှၢ်ဧိၤဒီးဖးယံာ်ဖးစၢၤလံဒီး အဃိန့ၣ်ဒီး နဲနာ်က့နဖဲးအီၣ်ဃုာ်ဖဲးအီၣ်သံၣ်လဲၣ်နၤ, ဒီးနဟုသးတထၢၣ်ဒီး နအီၣ်တလၢာ်နီတဘျီဒ်လဲၣ်နၤ, နဟုသးတဘှံးယဲၢ်, ပအီၣ်တလၢာ်နီတဘျီလၢၤဒ်လဲၣ်နၤ. ဖုကနၢကွၢ်ထီၣ်ဝဲဒၣ်သၣ်လီၤတဲမဲာ်တဲဝဲဖုဧၢ, တၢ်လံၤခွါဧၢ, ဟုသးတထၢၣ်န့ၣ်န့ၣ် အီၣ်ဒုး ဘၣ်အီၣ်ထွံးတးယါလီၤနၤ, အီၣ်ကယီကယီသု, လိၣ်ကရီဝဲလဲၣ်နၤ တၢ်လံၤခွါဧၢနၤ. ဒီးသၣ်လီၤတဲကွၢ်ထီၣ်ဖုမဲာ်ဒီး ဖုဒီးနဟုသးတထၢၣ်ဒုး ပအီၣ်ညါအိၣ်ညါ ကအိၣ်ယဲၢ်နံၣ်ဃုနံၣ်ညါလံဒီး တလၢာ်နီတဘျီဒုး ဘၣ်သးဖဲးအီၣ်လၢဃုာ်နၤဧၢနၤ. ဒီးဖုကနၢတဲအီၤဒီးတၢ်လံၤခွါဧၢ, နမ့ၢ်အဲၣ်ဒိးဖဲးထီၣ်ဃုာ်န့ၣ် ဖဲးထီၣ်ဃုာ်, ဖဲးအီၣ်ဃုာ်န့ၣ် ဖဲးဃုာ်န့ၣ် ဖဲးဒီးနၤ. ဘၣ်လၢပှၤဖဲးဘုခုးဖဲးသံၣ်ဆၢကတီၢ်လီၤန့ၣ် တဲဝဲသၣ်လီၤတဲနၤလဲၤဖဲးဃုာ်ဒီးလီၤယဲနၤ. တၢ်ကွၢ်ထီၣ်ဖုမဲာ်ဖု နဲနလဲၤဖဲးဃုာ်ဒီးယၤမုၢ်တမုၢ်န့ၣ်တလိၣ်ဘၣ်. တၢ်လံၤခွါကလဲၤဖဲးတဂၤလီၤနၤ. ဖဲလီၤန့ၣ် သၣ်လီၤတဲန့ၣ် လဲၤဖဲးဃုာ်ဃဲဃဲ, တၢ်လဲၤဖဲးဃုာ်တနံၤဘၣ်တနံၤ တသီဘၣ်တသီ တုၤလၢအဖဲးဃုာ်တလီၢ်န့ၣ် ဘူးကန့ၢ်လီၤန့ၣ်န့ၣ် တဲဝဲ, တၢ်ဟဲက့ၤဟးလီၤခီတၢ်ကွၢ်ထီၣ်ဖုမဲာ်နၤ တဲဝဲဖု, ပှၢ်, တၢ်ယလဲၤဖဲးဃုာ်တၢ်နံၤညါတၢ်လီၤဆီနၤ, တၢ်သယုၢ်သညိတၢ်လဲၣ်နၤ, ပှၢ်, သ့ၣ်နီၣ်ဘၣ်တၢ်ဟီသမူသကိးလၢသဝီပူၤလီၤဟီလဲၣ်နၤ. ဒီးဖုကနၢတဲဝဲတၢ်လံၤခွါဧၢ, ဒီးနမ့ၢ်သ့ၣ်နီၣ်ဘၣ်နသမူသကိးလၢသဝီဒီး နက့ၤသ့ကီးလီၤမလဲၣ်နၤ, က့ၤဟးလိာ်ကွဲတခီတဘျီဒီး, က့ၤ နမ့ၢ်က့ၤန့ၣ် က့ၤမံဝဲန့ၣ်တနွံခံနွံ, မးဒီးဟဲက့ၤထီၣ်အိၣ်ကဒါလၢပှၢ်ပူၤဒီးဖုအံၤတဲဝဲ. သၣ်လီၤတဲတဲဝဲဒၣ်ဖုဒီး က့ၤတဂၤဒုးက့ၤမုာ်ဝဲလဲၣ်နၤ, မ့ၢ်က့ၤက့ၤဒ်သိးသုနၤ. ဖုဒုးတုၤလၢမ့ၢ်ယခါလီၤဝံၤခီၣ်လီၤန့ၣ် မ့ၢ်ဘၣ်ဃးတၢ်လီၢ်ရဲၣ်န့ၣ်ဒုး ဖုက့ၤယီၢ်လီၤတမုာ်လၢၤဘၣ်နၤ. ကမၤယါန့ၣ်ရ့သုနၤ ဖုဒၣ်သၣ်လီၤတဲကွၢ်ထီၣ်ဖုမဲာ်န့ၣ် တဲဝဲဒၣ် ဖုမၤယါန့ၣ်ရ့သုနၤ. အဟ့ ဖုဒုးနီၢ်ကီၢ်လီၤ, ဖုအိၣ်လၢတဲနၤလံ, ဖုအိၣ်လၢသဝီန့ၣ်ဘျဲလံ, တဘျီညါန့ၣ် ဖုကဟးအိၣ်လၢပှၢ်ပူၤလီၤနၤ. ဖဲန့ၣ်ဘျီန့ၣ် တဲဝဲသၣ်လီၤတဲန့ၣ် ကွၢ်ထီၣ်ဖုမဲာ်န့ၣ် တဲဝဲဖုဒီးနဟ့ၣ်ယၤလၢတဖျၢၣ်န့ၣ်, လၢတဖျၢၣ်ဒီး အိၣ်ညါဂီၤတုၤကနၤ ဘၣ်မၤယဲလဲၣ်နၤ, လၢတဖျၢၣ်ဂ့ၤကီးလၢမနုၤလဲၣ်နၤ. လဲၤပာ်လီၤစးလၢသ့ၣ်ခိၣ်ဆၢၣ်ခိၣ်န့ၣ် အဝဲသၣ်လီၤ အဝဲဖုကနၢတဲ တဲဘၣ်လံၤခွါသၣ်လီၤတဲန့ၣ်တဲဝဲ, နလဲၤပာ်လီၤဝဲဖဲသ့ၣ်ခိၣ်ဆၢၣ်ခိၣ်ဖဲန့ၣ် နခးစးဝဲဒီးကျိန့ၣ် ကဘၣ်ခးမ့ၢ်ဘိးဘိးတဲဝဲ. ဖုကနၢတဲအီၤယါဘျီန့ၣ် သၣ်လီၤတဲနၤက့ၤပှၤဒိၣ်ထီၣ်သီဝဲနၤ, ဒိၣ်ထီၣ်သီဝဲန့ၣ်ဒုး မၤသးလၢပှၤလံကျိအံၤလီၤနၤ, တၢ်ကွၢ်ထီၣ်ဖုမဲာ်တဲဝဲလဲၤဆီလီၤသုနၤ, ပြဲးလဲၣ် လဲၤဆီလီၤထံၣ် သၣ်လီၤတဲလဲၤဆီလီၤဝဲဒၣ်အလၢၢ်တဖျၢၣ်န့ၣ် လၢၢ်ဂီၤတိၢ်န့ၣ်ဃဲကနၤဖဲသ့ၣ်ခိၣ်ဆၢၣ်ခိၣ်န့ၣ်. ဖဲလီၤန့ၣ် ဖုကနၢန့ၣ် တအံၤလီၤန့ၢ်ဝဲဒၣ်လံၤခွါကျိတခိၣ်န့ၣ်န့ၣ် ဃဲထဲခြဲခြဲခြဲဝံၤလီၤန့ၣ် တဲဝဲ, သၣ်လီၤတဲန့ၣ် ဖီထီၣ်ကျိတခိၣ်န့ၣ် ခးဝဲဒၣ်လၢၢ်တဖျၢၣ်န့ၣ် တထံၣ်ဃီန့ၣ် ကျိတခိၣ်တပိၢ်ဝဲနၤ. ဖုခးတၢ်လဲၤလိဒီး သီၣ်ခွဲးလီၤဒီးသီၣ်လီၤကျးကျးကျးမးမးဒီး လၢၢ်တဖျၢၣ်တပိာ်ဒီးလၢၢ်တဖျၢၣ်တပိာ်လဲၣ်နၤ, ဖုဘၣ်မၤယါလီၤဟီနၤ. အါ ဖုကနၢၤတၢ်ကွၢ်လီၤလံၤခွါမဲာ်တဲဝဲဒၣ်ဒ်အံၤနၤ, သၣ်လီၤတဲဧၢ, ဆိကမိၣ်သးလၢၢ်တဖျၢၣ်ဒုးကထဲးကတၢၢ်ဒီးနၤလီၤ. အဃိန့ၣ်န့ၣ် ဖုကတဲနၤဒ်အံၤနၤ, နမ့ၢ်ဟးတပူၤဂ့ၤတပူၤဂ့ၤန့ၣ် လၢၢ်တဖျၢၣ်နဝံဃာ်လၢနလိၤန့ၣ် မၤမၤတဝဲ, နဘၣ်ဟးဟ့ၣ်ပှၤကညီနီတဂၤတဂ့ၤ, ပာ်ဃာ်လၢနလိၤတဝဲ ဝံဃာ်အီၤမူနီၤတဝဲ, တဘၣ်ဟးဘျံးလီၤကြီနထၢၣ်တဂ့ၤ, နလၢၢ်တဖျၢၣ်န့ၣ် မ့ၢ်ဝံဃာ်လၢနလိၤမူနီၤတဝဲ. အါ ဖုယါန့ၣ်ဒုးပ့ၢ်ဘၣ်နၤ, မ့ၢ်ဘျံးမၤလၢထၢၣ်ယါန့ၣ်ဒုး ဟးဘ့ၣ်လီၤတခီတဘျီ သးပနီၣ်သးအိၣ်နၤဖု, ဘၣ်မၤယါလဲၣ်. ဒီးဖုကနၢၤတဲအီၤဒီး နမ့ၢ်သးပနီၣ်, နမ့ၢ်သးပနီၣ်ဝံၤနသးဒီး နသံလိာ်ညီဖဲန့ၣ်န့ၣ် တလိၣ်ဘၣ်နၤ. တတၢ်နထၢၣ်ဖိတဖျၢၣ်လီၤဒီး နမၤဟးနဘၣ်ကိၢ်ဘၣ်ဂီၤညီတဘၢဘၢန့ၣ် နမ့ၢ်သးပနီၣ်ဝံၤဒီး နသံဝံၤန့ၣ်တၢ်ဟီန့ၣ် သးတၢ်ဟီန့ၣ်. အါ သးလီၤတဲာ်ကွၢ်ဒီးဖုမဲာ်တဲဝဲ အါ ဖုနဲနမ့ၢ်တဲဒၣ်ယၤဒီး နးကီကဲနၤဖု, အတဲဒၣ်ယန့ၣ်တဂ့ၤသုနၤ, တဲဒၣ်ယန့ၣ်ဒုးဒီးပသံမုာ်ဒံးဝဲလဲၣ်နၤဖုဂၤ. အၢဒီးနတဲလၢနမ့ၢ်သးပနီၣ်ဘၣ်နသးဒီး အါ နသံလိာ်ဝဲန့ၣ် သးဝဲန့ၣ်, အါ သးလီၤတဲာ်တဝဲဖုဒီး နတဲဒီးလံဧါနၤ, မၤပ့ၢ်ဝဲလဲၣ်နၤ. ဖဲလီၤန့ၣ် သးလီၤတဲာ်တဝဲလိၣ်ဘၣ်ဖု, လါ, မ့ၢ်ဘၣ်ဃးလၢလၢၢ်ဖိတဖျၢၣ်ဒီး တပြဲးလဲၣ်နၤ. လီၤန့ၣ် တဲဝဲဒၣ်လၢသးလီၤတဲာ်န့ၣ် တၢ်ကွၢ်ထီၣ်ဖုမဲာ်တဲဝဲဖု, ပှၤတဘျီညါဒုးကဲးလံနၤ, ကဲးလံတဘျီညါဒုးကဲးလံနၤ. တၢ်ဒဲစုပှီၢ်ခီၣ်ပသ့ဖဲန့ၣ်န့ၣ် တၢ်ဂဲၤတၢ်ခွ့ထီၣ်လၢကျိၤခံဘျီဘျီ, တၢ်ထီၣ်လၢကျိၤခံဘျီ, တၢ်ခွ့လီၤလၢဟီၣ်ခိၣ်လိၤဘျီဘျီ, တၢ်ထီၣ်လၢအဝဲတကံၤတၢၢ်လိၤဘျီဘျီ, တၢ်ထီၣ်လၢတကံၤခိၣ်ဘျီဘျီ, တၢ်ထီၣ်လၢတကံၤတရံးဘျီဘျီ, တၢ်ထီၣ်လၢတကံၤလါဘျီဘျီ. ပှၤစံၣ်ဝ့ၤဝီၤစံၣ်ဝ့ၤပဲပီသးန့ၣ် အိၣ်ဝဲတသံအိၣ်တဘၣ်လၢၤဘၣ်. သးလီၤတဲာ်ဒၣ်န့ၣ် တုၤမ့ၢ်လၢ အဝဲဒၣ်ဖုကနၢၤန့ၣ် တၢ်ဟ့ၣ်လီၤလၢၢ်တဖျၢၣ်န့ၣ်ဝံၤလီၤန့ၣ်န့ၣ် ပှၤ ဖုကနၢၤတဲဝဲဒၣ်ဒ်နၤ တၢ်လံၤခွါဧၢ, ဘၣ်ကိၢ်ဘၣ်ဂီၤတဂ့ၤတဝဲ. ဒီးဖဲန့ၣ်ဆၢကတီၢ်န့ၣ် တဲဝဲဒၣ်လၢသဝီပူၤန့ၣ် ဘၣ်တနံၤနၤတဝဲ, ပှၤသးပှၢ်သံအိၣ်တဂၤက့နၤ, ပှၤသးပှၢ်သံတဂၤ, ပှၤသးပှၢ်သံတဂၤန့ၣ် ဘၣ်ဝဲဒၣ်လၢဖုကနၢၤအသကိးတဝဲ. အဃိန့ၣ်ဒီးပှၤဘၣ်တနံၤန့ၣ်န့ၣ် ဖုကနၢၤန့ၣ် တၢ်သူၣ်တမုာ်သးတမုာ် တၢ်သူၣ်ကိၢ်သးဂီၤဘၣ်အီၤလီၤဂာ်ညါလၢ တဲဝဲဒၣ်လၢ ဖုကနၢၤန့ၣ် အိၣ်တမုာ်အိၣ်တယုၢ်လၢၤဘၣ်နၤ ဖဲပှၢ်ဝဲန့ၣ်အပူၤန့ၣ် သးန့ၣ်အဲၣ်ဒိးက့ၤသးလၢသဝီ, တၢ်နံၤညါန့ၣ်ဒုးသးန့ၣ်အိၣ်လီၤလၢအဲၣ်ဒိးက့ၤသးလၢသဝီပူၤ, အဲၣ်ဒိးက့ၤဟးသးလၢသဝီပူၤလီၤနၤ. မုၢ်ကဟါလီၤ ဖဲန့ၣ်ဆၢကတီၢ်န့ၣ် ဖုကနၢၤန့ၣ် ကွၢ်လီၤဝဲဒၣ်လံၤခွါသးလီၤတဲာ်မဲာ်တဝဲ တၢ်လံၤခွါဧၢ, တၢ်တနံၤညါဒုးတၢ်လီၤဆီညီတစဲးနၤ. အဃိန့ၣ်န့ၣ် အဲၣ်ဒိးက့ၤညါလၢတၢ်သယုၢ်ညီသးလၢ အဲၣ်ဒိးက့ၤညါလၢသဝီပူၤန့ၣ် ကဘၣ်မၤဒ်လဲၣ်နၤ. အၢဒီးသးလီၤတဲာ်တဝဲဖုပက့ၤသုနၤ, အလလိၣ်ကိၢ်လိၣ်ဂီၤဧါနၤ, ဘၣ်က့ၤသု, သးမ့ၢ်အဲၣ်ဒိးသယုၢ် အဲၣ်ဒိးက့ၤသးတၢ်သယုၢ်သညိမ့ၢ်ဘၣ်နၤဒီးက့ၤသုနၤ. ဖုကနၢၤန့ၣ် ဝံထီၣ်ဒီးကွဲၤတဖျၢၣ်န့ၣ်ဃဲဘျီန့ၣ်က့ၤလီၤ. ဒီးကျိတခိၣ်န့ၣ်န့ၣ် သးလီၤတဲာ်နၤဖီဒီးဒီဖးထီလၢအဖုအဒီတဘ့ၣ်န့ၣ်န့ၣ်, ဖီထီၣ်ဝဲဒီးဒီတဘ့ၣ်လီၤန့ၣ် သးလီၤတဲာ်န့ၣ်ဖျိးအံၤလီၤနၤ. ဒီးကၢထီၣ်ဒီးခိၣ်မီတဂၤတဘ့ၣ်လီၤက့ၤတဝဲ. က့ၤလၢသဝီလီၤန့ၣ် သးလီၤတဲာ်န့ၣ်ဒီးထၢၣ်ဘဲဝါတဖျၢၣ်န့ၣ်အပူၤဒုးအိၣ်လီၤလၢၢ်တဖျၢၣ်လီၤနၤ. လၢၢ်ဖိဂီၤတဖျၢၣ်လီၤ ထၢၣ်ဘဲဝါတဖျၢၣ်န့ၣ်အပူၤန့ၣ် က့ၤတုၤလၢသဝီလီၤန့ၣ် ပှၤဟီၣ်သီၣ်ကိးသီကလၤတဝဲ ဖုကနၢၤတုၤမ့ၢ်လၢကနၣ်သဝီတဖျၢၣ်ပူၤ, ပှၤဟီၣ်သီၣ်ညါဧၢ, ပပၢ်ဧၢ, မိၢ်မိၢ်ဧၢ, အသီၣ်ကလၤဘျီန့ၣ် တဝဲ ဖုကနၢၤဒီး သးလီၤတဲာ်ခံဂၤန့ၣ် ကၠီၣ်ထံထီၣ်သးယံၤနၤ. ဖုကနၢၤန့ၣ် တဲဝဲဒၣ်လံၤခွါဧၢ, တၢ်ခါဒုးသဝီတဖျၢၣ်အပူၤဒုး တၢ်ကိၢ်တၢ်ဂီၤ တၢ်ကီတၢ်ခဲကဘၣ်အိၣ်တခါခါနၤ, မၤသးဒ်လဲၣ်နၤ. တုၤလၢဖုကနၢၤက့ၤလီၤလီၤန့ၣ် ပှၤတဲအီၤဖုကနၢၤဧၢ, နသကိးဖိတဂၤဒီး ပှၤသးပှၢ်ဒ်သိးနၤရဲၣ်န့ၣ်ဒုး အိၣ်တ့ၢ်က့ၤနၤတဂၤလီၤ. အဝဲတဂၤဒုးဒါနၢ်လံ. အဃိန့ၣ်ဒုးဒီး လဲၤလၢလွံၢ်ပျၢ်တထါလံနၤ. အဃိန့ၣ်ဒုး နဲဒၣ်ဒုးအိၣ်က့ၤတဂၤလီၤ. နဲပှၤသးပှၢ်ကတၢၢ်န့ၣ်ဒုးအိၣ်က့ၤနၤတဂၤလီၤနၤ. အါ တၢ်တဟါန့ၣ်ဒုး သဝီသးပှၢ်မ့ၢ်ဂ့ၤ ပှၤဖိဒံဖိသၣ် ပှၤသူၣ်ကၢ်သးဘီၣ်မ့ၢ်ဂ့ၤ မုၣ်ကနီၤဖိသၣ်ခွါတကျါန့ၣ်ဒုး မၤလုၢ်အုၣ်ထါတဝဲ ဒိထါဘၣ်ညါန့ၣ် ဒိညါတတွဲ တတွဲ ဒိလၢအတွဲန့ၣ် မုၣ်ကနီၤဖိသၣ်ခွါ မုၣ်ကနီၤဖိသၣ်ခွါ မုၣ်ပှၢ်ဒီးဖုပှၢ် မုၣ်ပှၢ်ဒီးဖုပှၢ်န့ၣ် တွဲညါကလၢ်န့ၣ် ဖုကနၢၤအိၣ်လၢတၢ်ကပၤန့ၣ် ကွၢ်ကၠူၣ်တၢ်ဃဲဃဲနၤ. ကွၢ်ဝဲဒၣ် ဖုကနၢၤကွၢ်ဝဲဒၣ်ပှၤဟဲတဂၤ လီၤဆီဘၣ်အီၤနၤ တၢ်တဟါန့ၣ်ဒုး ဖုကနၢၤကွၢ်ကၠူၣ်ဒီးပှၤဟဲတဂၤန့ၣ် တၢ်လီၤဆီဒ်လဲၣ်န့ၣ် ပှၤတဂၤန့ၣ်ဒုး တမ့ၢ်လၢအသူၣ်ပှၢ်သးပှၢ်ထဲန့ၣ်ဒံးဘၣ်. ကဘၣ်ဝဲဒၣ်ဖဲပှၤနံၣ် 40 ဘျဲၣ်ဒီး 50 ဘၢၣ်စၢၤန့ၣ်တဝဲ. ပှၤဖုကနၢၤကွၢ်ဟီပှၤတဂၤဒုးလီၤဆီနၤ ဟဲကွၢ်တၢ်လံၤဝါ လံၤဝါဘျီန့ၣ် တဝဲ ဖုကနၢၤန့ၣ် လဲၤဂုာ်လီၤသးဘူးဝဲဒၣ်လၢ အသကိးဖုသးပှၢ်န့ၣ် အကၠိၣ်ကပၤတဝဲ. ဖုကနၢၤလဲၤဂုာ်လီၤသးဘူးထီၣ်ဖဲဘျီန့ၣ် တဝဲဒၣ် ပှၤလၢဖုကနၢၤကွၢ်ကၠူၣ်အီၤလီၤဆီတဂၤနာ်က့ဒုး တၢ်ဟဲဂုာ်ထီၣ်သးဘူးထီၣ်ယံာ်လီၤနၤ. တၢ်ဟဲဂုာ်ထီၣ်သးဃဲဃဲဘျီန့ၣ် တဝဲတကၠိၢ်ဖိန့ၣ်နီၤ, တၢ်တၢ်န့ၣ် ကတစံၣ် သးကစံၣ်တခွ့ဃီၤဝဲဒၣ်ဖုသးပှၢ်လၢအသံတဂၤန့ၣ်နၤ, လၢသးကစံၣ်တခွ့ဃီဘျီန့ၣ် တဲဝဲဖုကနၢန့ၣ် ဂီၤထီၣ်ဝဲဒၣ်ခီၣ်ဒ့န့ၣ် တဲဝဲပှၤတဂၤန့ၣ် လီၤဃံအီထီခိၣ်ဆ့ၣ်နီၤထံးခံအီလီၤအီကြၢးမ့ၢ်တီတီ ဖဲတၢ်သံ ပှၤသံတဂၤန့ၣ် အကပၤန့ၣ်ဖီကနၤ, ဖဲဘျီန့ၣ် တဲဝဲဒၣ်ဖုကနၢန့ၣ် ကွၢ်လီၤဝဲဒၣ်တၢ်တဂၤန့ၣ် မဲာ်တဲဝဲဒၣ်ဒ်အံၤနၤ, နကလဲၤဘီက့ၤမုၢ်ဖဲလဲၣ်နၤ, တၢ်လီၢ်တၢ်ကျဲလၢအဂုၤအဂၤနတထံၣ်ယၤ နကဟဲတခွ့လၢပျုၤတဖုယၤလဲၣ်ဟီ, မ့ၢ်နပျုၢ်ထီၣ်ဧါနၤ, အါ မတၤဆှၢလီၤနၤလဲၣ် မတၤပျဲလီၤနၤလဲၣ်, မတၤမၢနဟဲတခွ့တၢ်ယၤတဂၤလဲၣ်နၤ, မတၤမၢနၤလဲၣ် တဲဖုဖဲမဲာ်ညါဒ်နၤ, ပှၤဖုကနၢတဲယၤန့ၣ်ဘျီန့ၣ် တဲဝဲပှၤဖါန့ၣ်ဒုးကၢထီၣ်ခံန့ၣ် တခွ့လီၤလၢဖုဒါကဆိးန့ၣ်, ဖုဒါကဆိးန့ၣ် န့ၢ်သိးလီၤဝဲဒၣ် ဟိတစဲးဖိန့ၣ် တၢ်တဂၤန့ၣ် တခွ့လီၤလၢဖုဒါကဆိးန့ၣ် ပျိနၤဖဲန့ၣ် ဖျိးလၢဒၢးခီၣ်ထံးဖူလီၤနၤ, တုၤလၢတခွ့လီၤပူၤဒီးတုၤလၢဒၢးခီၣ်ထံးဖူလီၤန့ၣ် တၢ်နံၤထီၣ်သီၣ်ပသ့ ဟါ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  တဲဝဲ အါ တဲဝဲနသးပှၢ်တဂၤနဆ့မၤယါလဲၣ်နၤ, တၢ်နံၤထီၣ်သီၣ်တဂၤန့ၣ် တၢ်တဲထီၣ်ဖုကနၢယါန့ၣ်ဘျီန့ၣ်, ဖုကနၢနာ်က့န့ၣ် ဖီၣ်လီၤအထၢၣ်ပူၤဃဲကနၤ, အထၢၣ်ပူၤဒုးအိၣ်ဒီးကွဲၤတဖျၢၣ်န့ၣ်, ဖီၣ်လီၤထၢၣ်တဖျၢၣ်န့ၣ်ဃဲကနၤဘျီန့ၣ် ကွၢ်ဃီၤအသကိးဖဲအသံတဂၤန့ၣ်န့ၣ် တဲဝဲဖုကနၢန့ၣ် အသကိးတဂၤန့ၣ်န့ၣ် လီၤဂာ်လၢအကသါထီၣ်လီၤ သးကဂဲၤဆၢထၢၣ်ဆ့ၣ်နီၤယါန့ၣ်ဟီနၤ, ပှၤမ့မ့ၢ်လၢပှၤဂုၤပှၤဂၤထီၣ်န့ၣ်ဒုးတထံၣ်တသ့ၣ်ညါဝဲနီတဂၤဘၣ်နၤ, ပှၤဂုၤပှၤဂၤထီၣ်န့ၣ်ဒုးဒွးလၢပှၤတဂၤသံလီၤန့ၣ်သံလီၤနၤ, အဃိန့ၣ်ဒုးဒီး ဖုကနၢဒုးကွၢ်ထံဂီၤအသကိးလၢအသံတဂၤန့ၣ် မဲာ်န့ၣ်ဃဲဃဲ တၢ်ထးခိၣ်ဟူးထီၣ်ညီကွးကွးကွးတဲဝဲ တၢ်အ့ၣ်ဃံညီမဲဖဲန့ၣ် ပြးပြးပြးန့ၣ် တဲဝဲ ဖုကနၢကွၢ်လီၤဒုး အီ ပှၤတဂၤဒုး တမ့ၢ်လၢဝဲဒၣ်ပှၤတဂၤန့ၣ်လၢၤဘၣ်နၤ, တမ့ၢ်သးသကိးတဂၤန့ၣ်လၢၤဘၣ်, ပှၤတဂၤဒုး ပှၤကဘၣ်ဟဲနုာ်လီၤလၢ အသံအပူၤန့ၣ် ပှၤကဘၣ်ဟဲနုာ်လီၤတဂၤလံနၤ, ပှၤကလၤကဘၣ်ဟဲနုာ်လီၤတဂၤလံ. အဃိဝဲဒုး တၢ်အံၤဒုးတမ့ၢ်တၢ်ဂ့ၤတၢ်ဝါလၢၤဘၣ်နၤ. ဖုကနၢကိးထီၣ်ဝဲဒၣ်လံၤခွါသၣ်လီၤတဲာ်န့ၣ် တၢ်လံၤခွါ မၤလၢဖုကပၤတစဲးဖိ, တၢ်လံၤခွါမၤလၢဖုကပၤတစဲးဖိလီၤဒီး သၣ်လီၤတဲာ်နာ်က့ဒီးလၢပှၤကျါနာ်က့ဒီး ဘိၣ်ဒီးသ့းတခွဲး တခွဲးန့ၣ်တဲဝဲ, မၤဒီးသ့းတခွးတခွးလီၤ မၤသးနၢ်နာ်က့တီၣ်ထီၣ်ယံာ်တဘျီညါန့ၣ်ဒုး အဝဲသၣ်လီၤတဲာ်နာ်က့ တခဲတၢ်လၢၤဘၣ်, သၣ်လီၤတဲာ်နာ်တဘျီညါန့ၣ်ဒုး ကွၢ်တကနၣ်ဝဲအဖုကလုၢ်လၢၤဘၣ်နၤ, တကၠိဖိလီၤ အဖုန့ၣ်ဖီၣ်ထီၣ်ထးတ့တဘ့ၣ်တဲဝဲ, အဖုန့ၣ်တယူၤဃီၤထးတ့တဘ့ၣ်န့ၣ် ဘၣ်တီတီ သၣ်လီၤတဲာ်အခိၣ်သၣ်ဃံန့ၣ် ချီကနၤဖဲန့ၣ် သီၣ်ညါခရၣ်န့ၣ်, သၣ်လီၤတဲာ်ကွၢ်ထီၣ်ဖုမဲာ်ဒီး ဖုန့ၣ်နပျုၢ်ဃီၤ နကွံပသ့ၣ်ပှၤဒီးထးတ့တဘ့ၣ်ဒီး ခိၣ်သၣ်ဃံဆါယံၤဝဲသုနၤ, အါ တၢ်လံၤခွါယကိးနၤ ဟဲထီၣ်လၢဖုအိၣ်တစဲးဖိနၤ, ဟဲထီၣ်မ့ၢ်ချ့နၤ, အါ မၤမ့ၢ်ချ့ ပိာ်ခွါန့ၣ်မၤသးမ့ၢ်ဖျဲၣ်မ့ၢ်ဆါယံၤနၤ ဟဲထီၣ်လၢဖုအိၣ်တစဲး သၣ်လီၤတဲာ်န့ၣ် အဖုကိးတဝီခံဝီလီၤန့ၣ် ပှၤ အဖုရၤတကိးယၤနီတဘျီယံၤဘၣ်နၤ ကါအံၤဒီး တၢ်လိၣ်တၢ်လဲၤလိၣ်မံၤမံၤဟါနၤ, အါ ဘျီန့ၣ်သၣ်လီၤတဲာ်န့ၣ် လဲၤထီၣ်လၢအဖုအိၣ်ဃဲဃဲဘျီန့ၣ် အဖုကၠိဃီတအံၣ်ဃီၤဒၣ်စုဒ့န့ၣ် ဘျီသၣ်လီၤတဲာ်န့ၣ် ဟိးထီၣ်တန့ၢ်လၢၤဘၣ်နၤ, အစုဒ့တခီန့ၣ် ဖုသးပှၢ်အဝဲဖုကနၢန့ၣ် ကၠိဃီတအံၣ်ဃီၤစုဒ့မၤမၤလီၤန့ၣ် တၢ်ကွၢ်လီၤသၣ်လီၤတဲာ်မဲာ်န့ၣ်ဝဲ တၢ်လံၤခွါဧၢ နကွၢ်ဃီၤလၢအံၤန့ၣ် ပျုၤတဖုန့ၣ် အ့ၣ်ထီၣ်ထးခိၣ်ဟူးညွးညွးနထံၣ်ဘၣ်, မဲာ်သၣ်ချံကၠီၣ်ထီၣ်ထံထံၣ်ဘံၣ်ဝဲထံထံၣ်န့ၣ်တထံၣ်ဘၣ်နၤ, အံၤတမ့ၢ်ဝဲဒၣ်ဖုသးပှၢ်လၢအသံတၢ်န့ၣ်လၢၤဘၣ်, ပှၤကလၤဟဲနုာ်လီၤဖဲမုၢ်ကၢၢ်တဂၤလံ. အဃိန့ၣ်ဒီး တဲဝဲဒၣ်တၢ်လံၤခွါအိၣ်လၢဖုကပၤမ့ၢ်မးတဲဝဲ, လဲၤနီၣ်လိၣ်ရ့ဆ့ၣ်နီၤဃဲ သၣ်လီၤတဲာ်န့ၣ် ဆ့ၣ်တုၤမ့ၢ်လၢသၣ်လီၤတဲာ်ကွၢ်ဃီၤဝဲဒၣ်တၢ်ပျုၤတဖုန့ၣ်န့ၣ် ပှၤသံတဂၤန့ၣ် ကန့ၣ်ဘျီန့ၣ်တဲဝဲ, ပှၤသၣ်လီၤတဲာ်ဒုးကနီၤကစၢၢ်ထီၣ်ကယီကယီ အိၣ်လၢဖုကပၤန့ၣ်မၤရၢကနၤ ဖုကနၢန့ၣ် တဲဝဲတၢ်လံၤခွါဧၢ, ဟ့ၣ်ဃီၤဖုဒီတဘ့ၣ်န့ၣ် တဲဝဲလၢနယီၢ်ဒ့လိၤတဘ့ၣ်န့ၣ်န့ၣ် လၢဒီတြီလိၤန့ၣ် ဟ့ၣ်ဃီၤဖုဒီတဘ့ၣ်န့ၣ်ဃဲ, ဖဲန့ၣ်န့ၣ် ဖုကနၢဟံးဃီၤဒီတဘ့ၣ်န့ၣ်ဃဲဘျီန့ၣ် တဲဝဲဖုကနၢန့ၣ် ဆွံနုာ်ဝဲဒၣ်လၢထၢၣ်ပူၤယ့လီၤနၤ, ဖဲန့ၣ်ဒုးဒၣ်တၢ်ဖုကနၢန့ၣ်ကွၢ်ဒုးဝဲဒုး ဂဲၤဆၢထၢၣ်တဂ့ၤ ဂဲၤဆၢထၢၣ်ဒုးယဆဲးဃီၤဒီးဒီး ဒွးဝဲဒုး ပှၤတကၠိဖိလီၤသၣ်လီၤတဲာ်ဒုးသီၣ်တဘူၣ်လၢၤဘၣ် ဖဲန့ၣ်န့ၣ် ပှၤဒိထါတကျါန့ၣ်ဒိထါ, ပှၤသးဝံၣ်တၢ်ကျါန့ၣ် သးဝံၣ်တၢ် ပှၤအုၣ်ထါကျါအုၣ်ထါလီၤန့ၣ် ပှၤမုၣ်နီၢ်ဖိသၣ်ခွါနၤမူၤထီၣ်ယၤမူၤထီၣ်ကလၢ်လီၤန့ၣ်, သီၣ်ပ့အိၣ်ပၢ်အိၣ်ကလၢ်နၤ, တၢ်သီၣ်ပဲပဲပၢ်ပၢ်ပ့အိၣ်ပၢ်အိၣ်လီၤန့ၣ် ဖုကနၢကနၣ်ဃဲဃဲလၢဒၢးခီၣ်ထံးန့ၣ် ပှၤနံၤထီၣ်သီၣ်ဒီးသီတဝီနၤ ဟါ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 တဲဝဲ, ပှၤနံၤထီၣ်သီၣ်ဒီးသီတဝီလီၤန့ၣ် ဖုကနၢတဲဝဲတၢ်လံၤဖိသၣ်လီၤတဲာ်ဧၢ နကနၣ်ဝဲလၢဒၢးခီၣ်ထံးန့ၣ် တၢ်သီၣ်တခါ နနၢ်ဟူဘၣ်တၢ်နံၤသီၣ်တခါန့ၣ်, တၢ်နံၤသီၣ်ထီၣ်ဒီးသီတထံၣ်လီၤ, တၢ်နံၤပှဲၤထီၣ်သၢထံၣ်ဘျီန့ၣ် တဲဝဲဒၣ်, လၢဖုကနၢကပၤ ဖုကနၢလၢအသကိးသံတၢ်န့ၣ် ဂဲၤဆၢထၢၣ်ညါဘျၢယုၢ်ကနၤတဲဝဲ ဂဲၤဆၢထၢၣ်ညါဘျၢယုၢ်ကနၤလီၤန့ၣ် တၢ်ကွၢ်ထံလီၤ ပှၤသဝီဖိကျါန့ၣ် ပှၤသူၣ်ကၢ်သးဘီမ့ၢ်ဂ့ၤ ပှၤသူၣ်လ့က့ၤသးပှၢ်ကျါန့ၣ်မ့ၢ်ဂ့ၤ, ပှၤအီသံးအီမ့ၤကျါန့ၣ်န့ၣ်မ့ၢ်ဂ့ၤန့ၣ် တၢ်ကွၢ်ထံလီၤတၢ်လီၤန့ၣ် မ့မ့ၢ်လၢပှၤသဝီဖိကျါန့ၣ် ဒုးတနီၤနီၤဒုးတၢ်မူၤဆါတလၢလီၤ မံဘၣ်သးတနီၤတဲဝဲ ဒီးတနီၤနီၤဒုး တပိာ်အါတဲအါလိာ်သးမ့ၢ်ဒိထါဘၣ် ဒိထါတဘၣ်ဘၣ် ဒိထါဆိဧါ ဒိထါနၢၤဧါ သီၣ်ကလၤတဘျီန့ၣ်န့ၣ် ပှၤတကၠိဖိန့ၣ် ဖုကနၢကွၢ်လီၤလံ ဆၢထၢၣ်လံ ဆၢထၢၣ်လံဘျီန့ၣ် ဖုကနၢဒွးဒုးတၢ်လံၤခွါသၣ်လီၤတဲဧၢ, နဲဒၣ်န့ၣ်ဒုး အိၣ်ဖဲဖုခီၣ်ထံးလီၤ လဲၤနီၣ်လိၣ်နီတစဲးတဂ့ၤ. တကၠိဖိတဝဲတၢ်သံတဂၤန့ၣ် ဂဲၤဆၢထၢၣ်ကွၢ်တၢ်လံၤဝးလံၤဝးလီၤန့ၣ် တဲဝဲဒၣ် တၢ်ဖုလီၤလၢပှၤကျါနၤ. တုၤမ့ၢ်လၢတဲဝဲတၢ်သံဖုသးပှၢ်လၢအသံတဂၤန့ၣ် ဖုလီၤလၢပှၤကျါဘျီန့ၣ် တဲဝဲပှၤ အဖိအလံၤမ့ၢ်ဂ့ၤ ပှၤသူၣ်ကၢ်သးဘီၣ်မ့ၢ်ဂ့ၤ ပှၤမုၢ်လံၤမုၢ်ပှၢ်မ့ၢ်ဂ့ၤ ပှၤဖိဒံဖိသၣ်တဖၣ်န့ၣ် စံၣ်ဝ့ၤဝီၤကိးညါ မိၢ်မိၢ်ပၢ်ပၢ်ဧၢ မၤစၢၤတဝဲ သီၣ်ပ့ၤသီၣ်ပာ်ကိးပသူကလၤတဝဲ. မ့မ့ၢ်လၢဒၢးခီၣ်ထံးဒုး ပှၤနံၤသီၣ်တဂၤန့ၣ် ဟၢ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 တဂၤန့ၣ်ဒုး နံၤလဲၤလိနၤ နံၤဆါသးတဝဲ. ဖုကနၢကွၢ်လီၤဝဲဒၣ်သၣ်လီၤတဲမဲာ် တဲဝဲဒၣ်လံၤခွါ ပိာ်ဖုခံ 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 ပိာ်ဖုခံလီၤန့ၣ် တဲဝဲဒၣ်လၢ ပှၤလၢတၢ်သံတဂၤန့ၣ် ဂဲၤဆၢထၢၣ်ဘျီန့ၣ် တၢ်ဟးလူၤကၠီညီပှၤညီန့ၣ် တၢ်အ့ၣ်ညီပှၤညီပြးပြး တၢ်အီၣ်ညီပှၤညီဖဲန့ၣ် တဲဝဲလၢညီခံဂၤန့ၣ်တဘျီဃီန့ၣ် ဖုမ့မ့ၢ်လၢဖုကနၢဒီးသၣ်လီၤတဲဒုး စံၣ်လီၤလၢဒၢးခီၣ်ထံးဘျီန့ၣ် တဲဝဲတၢ်လဲၤလီၤကယီကယီလၢဒၢးလီၢ်ခံတကပၤဘျီန့ၣ် ပှၤဖုကနၢန့ၣ် ကွၢ်ကၠူၣ်လၢတၢ်ကပီၤတၢ်ပူၤဃိန့ၣ် ပှၤတဲဝဲဒၣ် ပှၤနံၤသီၣ်တဂၤန့ၣ်န့ၣ် တမ့ၢ်ဝဲဒၣ်တဂၤဃီလၢအဟဲတခွ့ဃီၤဝဲဒၣ် ပှၤဖုသးပှၢ်လၢအသံတဂၤန့ၣ် တမ့ၢ်လၢၤဘၣ်တဲဝဲ. ဘၣ်ဝဲဒၣ်လၢပှၤလၢအသီတဂၤတဲဝဲ အိ ခိၣ်ဆူၣ်ဖုရူနၢ်ဖုရူတဲဝဲ အိၣ်ညါတၢ်သီၣ်ညါဃီၤဃာ် ဃီၤဃာ် တၢ်ဂၤသးသီၣ်ညါဃီၤဃာ် ဃီၤဃာ်န့ၣ် ပှၤ ဒီးဖုကနၢကွၢ်လီၤအလံၤခွါမဲာ် တဲဝဲတၢ်လံၤခွါသၣ်လီၤတဲဧၢ အိၣ်ဃိဒိလၢပိာ်ဖုခံဘိးဘိး ဖီၣ်ဖုဆ့ကၤမးမးတဲဝဲ. ဘျီန့ၣ် တဲဝဲဖုကနၢလဲၤဃီၤကယီကယီ ဘိးထီၣ်တုၤဝဲဒၣ်တၢ်ဖဲတၢ်ခိၣ်ဆူၣ်ဖုရူနၢ်ဖုရူန့ၣ်အိၣ်ဘျီန့ၣ်တဲဝဲ တၢ်ကွၢ်ဃီၤဖုကနၢမဲာ်န့ၣ် တဲဝဲဒၣ် တၢ်မဲာ်သၣ်အိၣ်ညါဝးယၢကနၤဘျီန့ၣ် တၢ်အ့ၣ်ထီၣ်မဲာ်န့ၣ် ပှၤ အမဲာ်ခံခီန့ၣ် လီၤစဲးတၢ်လီၤစဲးဖးထီဘၣ်တခီတပျၢ်န့ၣ်တဲဝဲ. ဖဲန့ၣ်ဘျီန့ၣ် လူၤကျါဝဲဒၣ်ဖုကနၢန့ၣ် တဲဝဲ ဖုကနၢတဲဝဲတၢ်လံၤဖိဧၢ ဖီၣ်ဖုမ့ၢ်မး တၢ်တဲဝဲဒၣ်သၣ်လီၤတဲန့ၣ်တဲဝဲ တၢ်လံၤခွါသၣ်လီၤတဲဧၢ ဖီၣ်ဖုမ့ၢ်မးနၤ တလိၣ်ဘၣ် ပှၤတဂၤဒုး ဖုကကျီဝဲဒၣ်လၢသံ ဖုကကျီလၢသံလီၤနၤ. ဒီးဖဲန့ၣ်န့ၣ် မ့မ့ၢ်ဝဲဒၣ်လၢ တၢ်ခိၣ်ဆူၣ်ဖုရူနၢ်ဖုရူအမဲာ်ဝါပူၤကနၤ မဲာ်လီၤစဲးဖးထီတၢ်န့ၣ်ဒုး ပှၤ လူၤယါဝဲဒၣ်ဖုကနၢန့ၣ် လဲၤလိနၤ. တကၠိဖိ ဖုကနၢန့ၣ် ဒွးဒုးကျီလီၤညီဒီး ဃဲဒီဘ့ၣ်တထံၣ် ကျီပျီၣ်ဒီးကွၢ်တထံၣ် မ့ၢ်နုာ်ဧါတနုာ်ဧါဒုး တသ့ၣ်ညါဘၣ်တဲဝဲ. ဖဲဘျီန့ၣ် ဖုကနၢကျီဝဲဒၣ်တၢ်တဂၤန့ၣ်န့ၣ် ဖီကနၤတထံၣ်ဃီန့ၣ် တဲဝဲတၢ်တဂၤန့ၣ် လီၤမၢ်ဖးပဲာ်လီၤဖဲန့ၣ် လီၤဂာ်လၢကျီဝဲဘၣ်ဖီကနၤလီၤန့ၣ် တၢ်လီၤမၢ် လၢတၢ်လီၤမၢ်လီၤန့ၣ် တဲဝဲဒၣ်ဖုသးပှၢ်လၢဟံၣ်ပူၤတဂၤန့ၣ် လီၤဃံၢ်ဆ့ၣ်နီၤကဒါက့ၤ ထၢတဲဝဲ ရ့လီၤကဒါက့ၤဖူဖဲပှၤကျါန့ၣ် ပှၤသဝီဖိတဖၣ်ညါန့ၣ်ဒုး က့ၤစံၣ်လၢကၠီတဲဝဲ ပှၤအိၣ်လၢဒၢးပူၤန့ၣ် တဘူၣ်နီတဂၤလၢၤဘၣ်နၤ. ဖဲန့ၣ်န့ၣ် ဖုကနၢဒီးသၣ်လီၤတဲခံဂၤန့ၣ် က့ၤထီၣ်ဝဲဒၣ်လၢဒၢးတဖျၢၣ်န့ၣ်အပူၤလီၤန့ၣ် ပှၤတၢ်က့ၤကွၢ်ပှၤတဂၤန့ၣ် ရ့လီၤထၢလံနၤ. သံကဒါမူနီၤလံ. တဘျီညါန့ၣ် ဖုကနၢန့ၣ် ကိးပသူထီၣ်လၢကလုၢ်တဲဝဲ ဖိလံၤသ့ၣ်ဧၢ ဟဲက့ၤကဒါက့ၤတဲဝဲ, က့ၤအိၣ်လၢသုဟံၣ်သုဃီဒံးတဂ့ၤ, ဟဲက့ၤအိၣ်ကဒါလံန့ၣ် ပူၤဃီ ကယဲၢ်မ့ၢ်ပှၤသဝီဖိတကျါန့ၣ် လဲၤအိၣ်ဖှိၣ်ညါဝဲဒၣ်လၢတၢ်လီၢ်တတီၤလၢပှၤဆီၣ်သီ လၢညါဃၢၤပှၤသးပှၢ်လၢညါန့ၣ် အဘၣ်ဃးလၢပှၤကိးလၢဘျီၣ်ပူၤမး, ဘျီၣ်ရိဧါရိဧါ ဘျီၣ်ပူၤတဲဝဲဖဲန့ၣ်န့ၣ် ပှၤသံမ့ၢ်ဂ့ၤ ပှၤဖျီသးမ့ၢ်ဂ့ၤ ပှၤလဲၤပာ်ဝဲဒၣ်ဖဲတၢ်လီၢ်ရၢန့ၣ်လီၤတဲဝဲ. အဃိန့ၣ်ဒီးပှၤတဲဝဲဒၣ်ဖဲန့ၣ်န့ၣ် ဖုကနၢန့ၣ် ကိးကသူထီၣ်က့ၤဝဲလၢကလုၢ်လီၤန့ၣ် ပှၤဟဲက့ၤသဝီဖိကျါန့ၣ် ဟဲက့ၤညါပြးပြး ဒီးဝဲလၢတၢ်သံတဂၤန့ၣ် တၢ်အီၣ်ပှၤကညီလၢာ်ဖဲန့ၣ် ခံဂၤတဘျီဃီန့ၣ် တဲဝဲတၢ်အိၣ်တ့ၢ်လီၤစုညါသးခီၣ်ညါသးလီၤဒီး ပှၤ မ့မ့ၢ်လၢဖုကနၢဒုး တၢ်ဆ့ၣ်နီၤတၢ်တဲတၢ်လံၤဖိသ့ၣ်ဧၢ, တၢ်အၢတၢ်သီတဖၣ်ညါဒုး ဟဲနုာ်လီၤလၢပသဝီပူၤဒုး ဆံးယံာ်ဆံးမီၢ်လံလဲၣ်ဒုး ဖုတသ့ၣ်ညါလဲၣ်နၤ. ဖုအိၣ်မူဒံးလၢညါခါဒုး တၢ်ကကဲထီၣ်သးကါဒုး တအိၣ်နီတဘျီယံၤဘၣ်နၤ. အဃိန့ၣ်ဒီးတၢ်နံၤညါတၢ်လီၤဆီညီလဲၣ်နၤ တၢ်တဘျီညါအံၤ ဒီးပှၤကိးညါလၢဖုဟဲက့ၤဒံးဒီး တၢ်အံၤဒုး ဖုမ့ၢ်တဟဲက့ၤညီဘၣ်ဒုး သုတကျးဒုး သုကဘၣ်ကီနၤ, သုကဘၣ်နးဘၣ်ဖှီၣ်ဖးဆါသုတၢ်အံၤဒုး. တုၤမ့ၢ်လၢဖုကနၢန့ၣ် တဲထီၣ်ညါဘျီန့ၣ် ထံဖိကီၢ်ဖိကမျၢၢ်ရၢန့ၣ်ဒုး ပှၤသဝီဒီသဝီမ့ၢ်ဂ့ၤ, သဝီသးပှၢ်မ့ၢ်ဂ့ၤဒုး တဲဝဲဖုဧၢ, နဲဒၣ်အံၤဒုး တလိၣ်ဟးအိၣ်လၢတၢ်လီၢ်ဂၤနီတတီၤလၢၤဘၣ်, အိၣ်က့ၤဖဲအံၤနၤ. ဖဲလီၤန့ၣ် ဖုကနၢန့ၣ် ဘၣ်တနံၤန့ၣ် တုၤမ့ၢ်လၢမုၢ်ဟါလီၤခီမုၢ်ဆ့ၣ်ထီၣ်သီနံၤ ပှၤလဲၤခူၣ်လီၤဝ့ၤပှၤညီဘျီန့ၣ် တဲဝဲ ပှၤလဲၤပာ်လီၤဝ့ၤဖုကနၢအသကိးဖုသးပှၢ်တၢ်န့ၣ်ဝံၤဘျီန့ၣ် တဲဝဲ တဲဝဲဒၣ်ဖဲန့ၣ်န့ၣ် သဝီလၢအဂုၤအဂၤသ့ၣ်တဖၣ်န့ၣ် ပှၤလၢအဒွးတၢ်သ့ ပှၤလၢအကါတၢ်သ့သ့ၣ်တဖၣ်န့ၣ်န့ၣ် ပှၤတၢ်ကါဝဲဒၣ်ဒ်အံၤနၤ တဲဝဲဒၣ်တၢ်ဒွးဝဲဒီးတၢ်ကါဝဲန့ၣ် တဲဝဲဒၣ်လၢ လၢဖုကနၢအသဝီတဖျၢၣ်န့ၣ်အပူၤန့ၣ် တဲဝဲ ဖုကနၢသဝီတဖျၢၣ်န့ၣ်အပူၤန့ၣ် ပှၤအိၣ်ဒီးကွဲၤတဖျၢၣ်နၤ, မ့ၢ်မတၤကွဲၤလဲၣ်ဒုးတသ့ၣ်ညါဘၣ် တဲဝဲကွဲၤတဖျၢၣ်န့ၣ်န့ၣ် ပှၤလီၢ်ကီဝဲ ပှၤဒွးဝဲန့ၣ် ပှၤကွဲၤတဖျၢၣ်န့ၣ် ပှၤမ့ၢ်န့ၢ်ဘၣ်တဂၤဒုး ပှၤကကဲထီၣ်သထ့, ပှၤကကဲထီၣ်ပှၤလၢမံၤဟူသၣ်သွါနၤ. ဖဲန့ၣ်ဆၢကတီၢ်လီၤန့ၣ် ပှၤသဝီဖိလၢ အဂုၤအဂၤတဖၣ်ညါန့ၣ်ဒုး ဟဲသံကွၢ်လံနၤ, သဝီတဖျၢၣ်အပူၤအိၣ်ဒီးကွဲၤတဖျၢၣ်တဲဝဲ, ပှၤကွၢ်ဒီးပှၤဒွးဒ်န့ၣ် ဘၣ်မ့ၢ်ဖုကနၢအကွဲၤတဖျၢၣ်န့ၣ်လီၤတံၢ်လံ. ဒီးဖဲသဝီလၢ ဖုကနၢသဝီတဖျၢၣ်န့ၣ်အပူၤနာ်က့ဒီး မိၢ်အါဒံပၢ်ဂၤဖိလီၤဒုး ပှၤအါဒံအါဂၤတလီၢ်န့ၣ် တဲထီၣ်ဖျဲးဝဲဒၣ်ယ့လီၤနၤ, တဲဝဲဒၣ်တဲဝဲ ဖုကနၢအိၣ်တဂၤ ဖုသးပှၢ်ဝဲန့ၣ်တဂၤ အိၣ်ဒီးအကွဲၤတဖျၢၣ်တဲဝဲ, ပှၤသဝီဖိဒုးကွဲၤအိၣ်ဒီဒူၣ်ဝဲ နာ်က့ဒုးပှၤဒွးဒုးကွဲၤဒုး အလီၤဆီဒိၣ်ကတၢၢ်န့ၣ် ဖုကနၢအကွဲၤတဖျၢၣ်လီၤနၤ. အဃိန့ၣ် ပှၤတဲဖုသးပှၢ်တဂၤန့ၣ် အိၣ်ဒီးအဝဲန့ၣ် အကွဲၤအိၣ်တဖျၢၣ် အဃိန့ၣ်ဒုး ပှၤပတသ့ၣ်ညါဘၣ်, နာ်က့ဒီးသုလဲၤသံကွၢ်စၢ်ကွၢ်လၢအီၤန့ၣ်တဲဝဲ တုၤမ့ၢ်လၢသဝီလၢအဂုၤအဂၤ ပှၤလၢဒ်သိးသထ့သ့ၣ်မ့ၢ်ဂ့ၤ ပှၤလၢကူၣ်ဘၣ်ကူၣ်သ့ ပှၤလၢအိၣ်ဒီးကျိၣ်ဒီးစ့သ့ၣ်တဖၣ်န့ၣ် ဟဲလၢဖုကနၢဘျီန့ၣ် တဲဝဲဒၣ်လဲၤသံကွၢ်ဖုကနၢန့ၣ်တဲဝဲ, ဖုဧၢတဲဝဲ, ပှၤနကွဲၤအိၣ်တဖျၢၣ်ဧါတဲဝဲ ပှၤထိၣ်ဝဲပှၤဒွးဝဲန့ၣ် ပှၤတဲဝဲဒၣ်ကွဲၤအိၣ်ဝဲတဖျၢၣ်, ကွဲၤတဖျၢၣ်ဒုး သယုၢ်သံပှၤကညီတဲဝဲ. အဃိန့ၣ် ပှၤဟဲသံကွၢ်ဖုကနၢန့ၣ် ကိးမုၢ်နံၤ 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 ကိးမုၢ်နံၤလီၤန့ၣ် ဖုကနၢတဲဝဲဒၣ် ယကွဲၤတအိၣ်ဘၣ်နၤ. အါ သုဟဲသံကွၢ်ကွဲၤမနုၤလဲၣ် ကွဲၤတအိၣ်ဘၣ် ကွဲၤတအိၣ်ဘၣ် ယကွဲၤတအိၣ်ဘၣ်နၤ. ဖုကနၢတဲယၤန့ၣ်မးမးလီၤန့ၣ် သးလီၤတဲန့ၣ် တဲဝဲဒၣ်ကွၢ်ထီၣ်ဖုမဲာ်တဲဝဲ ဖုဧၢ, နမၤယါယံၤဒုးတညီဘၣ် ဟ့ၣ်လီၤတၢ်လံၤခွါလံ တၢ်လံၤခွါက့ၤအိၣ်လၢပှၢ်ပူၤန့ၣ် ဒီးနက့ၤအိၣ်လၢပှၢ်မၢတမုၢ်ဧါဒီး နအိၣ်ဝဲဒၣ်ဖဲသဝီပူၤန့ၣ် နတဲမ့ၢ်နအိၣ်လၢသဝီပူၤဘျဲလံ, ဒီးနတက့ၤအိၣ်လၢပှၢ်ပူၤဧါ က့ၤအိၣ်ဝဲလၢပှၢ်ပူၤ ဖုဧၢ ပက့ၤအိၣ်ဝဲလၢပှၢ်ပူၤခံဂၤလီၤ. ပှၤဖဲန့ၣ်လၢဖုကနၢန့ၣ် တုၤလၢပှၤဟဲသံကွၢ်ဒီးကိးမုၢ်နံၤကိးမုၢ်နံၤ တုၤလၢပှၤဟဲသံကွၢ်တုၤလၢသထ့သ့ၣ်တဖၣ်န့ၣ်ဘျီန့ၣ် ဖုကနၢဒီးသးလီၤတဲန့ၣ် ကၢထီၣ်ဒီခံခံဂၤန့ၣ် ကၢထီၣ်ခံဒီဖုလံၤခံဂၤန့ၣ်ဘျီန့ၣ် က့ၤဝံထီၣ်ဒီးကျိဒီးဝၣ်ဒီးဃဲဒီးဒီလီၤန့ၣ် က့ၤကဒါလီၤနၤ. က့ၤကဒါလၢပှၢ်ပူၤလၢပှၢ်ဖးယီၤပူၤလီၤန့ၣ် တဲဝဲဖုကနၢန့ၣ် တၢ်ကွၢ်လီၤလံၤခွါသးလီၤတဲမဲာ်တဲဝဲ တၢ်လံၤခွါဧၢ, ပှၢ်နၤနခိၣ်နူာ်ဖးဂ့ၤညါဒ်ယဲနၤ. အဃိန့ၣ်ဒုးဒီး ပဘၣ်ဟဲက့ၤအိၣ်လၢသၣ်ဝဲသုနၤ ပှၢ်မၤလၢနု ပှၤဟဲကိးမုၢ်နံၤကိးမုၢ်နံၤခဲကၢဒီး ပှၤကဟဲမၤသံဘၣ်ဖုပှၢ်နၤ. အိၣ်ဒီးပှၤဂ့ၤ အိၣ်ဒီးပှၤတဂ့ၤဘၣ်အိၣ်ခဲကၢန့ၣ် တဘျီညါန့ၣ်န့ၣ် တဲဝဲဖုကနၢဒီး အဝဲသးလီၤတဲနာ်က့ဒုး အိၣ်ဖဲပှၢ်ပူၤနာ်က့ဒုး ဒွးဒုးတညီဒိၣ်ဒိၣ်လၢၤဘၣ်. ဘၣ်မနုၤဃိလဲၣ်န့ၣ် ပှၤအါဒံအါဂၤန့ၣ် ဟဲကထံၣ်ဘၣ်ဖုးအီၤဝဲသ့ၣ်တဲဝဲ ဒီးဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢ ပှၤထိၣ်ဃုာ်ဘှဲၣ်ဃုာ်ဘုဂီၤထီၣ်ဆၢကတီၢ်လံန့ၣ် တဲဝဲ သးလီၤတဲဒီးအဖုန့ၣ် တၢ်လဲၤလၢ အဃုာ်ပူၤန့ၣ်လၢအဃုာ်ပူၤန့ၣ် တဲဝဲ အဃုာ်ကျါပူၤန့ၣ် ဘၣ်လၢ ဘုဘီဘုဂီၤထီၣ်ပှၤကိးဘုဆၢကတီၢ်လီၤန့ၣ် တဲဝဲ ပှၤသဝီဖိသ့ၣ်တဖၣ်န့ၣ် ဘၣ်ဃးလၢမုၣ်ကနီၤ 30 ဖိသၣ်ခွါ 30 အခိၣ်သ့ၣ်တဖၣ်န့ၣ်ဒုး တဲဝဲ ဒီးပျဲၢ်ဖိပျဲၢ်လံၤတကျါန့ၣ်လၢ ဟါလီၤခီန့ၣ် တဲဃာ်လိာ်သးဒၣ်ပြး ပြးတဲဝဲဒၣ်ခဲမုၢ်ဆ့ၣ်န့ၣ် ပကလဲၤကိးစၢၤပှၤတဂၤန့ၣ် ဘုန့ၣ်တချုးလၢပလဲၤဒံးဘၣ်န့ၣ် တဲဝဲ ပကအူထီၣ်ကွဲၤ ပကအူထီၣ်ကွၢ် ပကလဲၤအူထီၣ်ကွဲၤန့ၣ် ပြးပြးန့ၣ်တဲဝဲ ဒီးဖဲန့ၣ်ဆၢကတီၢ်န့ၣ် ပှၤကညီသ့ၣ်တဖၣ်န့ၣ် ဃူဒိၣ်မးတဲဝဲ မုၣ်ကနီၤ 30 ဖိသၣ်ခွါ 30 အခိၣ်တကျါန့ၣ်န့ၣ် အူထီၣ်ကွဲၤ အူထီၣ်ဖီလီၤန့ၣ် လဲၤဝဲဒၣ်န့ၣ် လဲၤကိးစၢၤပှၤဘုဒီးန့ၣ် တနံၤန့ၣ်တလီၢ် တနံၤတလီၢ် မုၣ်ကနီၤ 30 ဒီးဖိသၣ်ခွါ 30 ဒီး ပှၤကညီဂၤ 60 တကးဒံးဘၣ်န့ၣ် ပှၤသူၣ်က့သးပှၢ်နာ်က့န့ၣ် မိၢ်လံၤမိၢ်အပၢ်ဖိအလံၤနာ်က့ လဲၤဒီဒူၣ်ဒံးဒီး အဃိန့ၣ် တၢ်ဟးကိးလီၤဝဲဒၣ်ပှၤဃုာ်တလီၢ်န့ၣ် တနံၤတလီၢ်တနံၤလီၤနၤ. ဘၣ်ဆၣ်မ့မ့ၢ်လၢ တဲဝဲဒၣ်ဖုကနၢဒီး အဝဲသးလီၤတဲဒီဖုလံၤခံဂၤန့ၣ်ဒုး အဝဲခံဂၤန့ၣ်ဒုး တမၤစိာ်ပှၤညီဘၣ်, တလဲၤကိးစၢၤပှၤညီဘုဘၣ်, တမၤစိာ်ပှၤညီဘၣ်. ဘၣ်ဆၣ်မ့မ့ၢ်လၢမုၢ်ဂီၤခီ ဘၣ်ဝဲဒၣ်ဖဲဂီၤခီ 4 နၣ်ရံၣ် 3 နၣ်ရံၣ် 4 နၣ်ရံၣ်ဘၣ်လၢ ပှၤဂဲၤဆၢထၢၣ်ပှၤကလဲၤဝဲဒၣ်လၢ ဃုာ်လၢသံၣ်ဆၢကတီၢ်န့ၣ်န့ၣ် တဲဝဲပှၤအူထီၣ်ကွဲၤဆၢကတီၢ်န့ၣ် ဖုကနၢနာ်က့န့ၣ် အူဒီးပှၤညီတဲဝဲ နၢ်ဟူထီၣ်ပှၤကွဲၤသီၣ်လၢ အဝဲသ့ၣ်လဲၤလၢအဃုာ်ကျါပူၤဆၢကတီၢ်န့ၣ်န့ၣ် တဲဝဲ ပှၤသီၣ်လံနၤလၢကစၢၢ်လၢန့ၣ်န့ၣ် ပှၤအူကွဲၤသီၣ်လံ ပှၤအူသီၣ်ကွဲၤသီၣ်ညါသီၣ်ဝဲဒၣ်မျိုးမျိုးန့ၣ် ကွဲၤဖးဒိၣ်အကွဲၤဖိအကွဲၤ ပနၢ်နၢၤအကွဲၤကဆီမဲအသီၣ်မျိုးမျိုးနၤ. ဘၣ်ဆၣ်တဲဝဲဖုကနၢန့ၣ် အိၣ်တနံၤန့ၣ် ဖုကနၢန့ၣ် အူထီၣ်ဝဲဒၣ်အကွဲၤတဖျၢၣ်န့ၣ် ဃဲကနၤတဲဝဲ လၢဖုကနၢအူထီၣ်ကွဲၤတဖျၢၣ်န့ၣ် တထံၣ်ဃီန့ၣ် တဲဝဲကွဲၤလၢအဂုၤအဂၤတရၢၢ်န့ၣ် သီၣ်ထီၣ်န့ၣ်န့ၣ် သီၣ်ဘှ့ၣ်လၢကၠီတဲဝဲ ဒီးဖုကနၢန့ၣ် အူဒီးတဲဝဲဒီးသီတဝီနၤ အူထီၣ်ဒီးအကွဲၤတဖျၢၣ်န့ၣ် ဃဲကနၤဘျီန့ၣ် တဲဝဲလၢ ကွဲၤလၢအဂုၤအဂၤတရၢၢ်န့ၣ် နာ်က့သီၣ်ထီၣ်ကညါန့ၣ် တဲဝဲဒၣ် သဝီတမ့ၢ်တဖျၢၣ်လၢၤဘၣ်, သဝီအဖျၢၣ် 30 40 ပာ်ဖှိၣ်န့ၣ် တဝဲ ပှၤမုၣ်ကနီၤ 30 ဧါ ပှၤဖိသၣ်ခွါ 30 ဧါ မ့ၢ်ဖဲလဲၣ်ဖျၢၣ်န့ၣ် တၢ်အူထီၣ်ညီကွဲၤန့ၣ် သီၣ်ညါကူလူကါလါကွံလံလံလူၤလံလၤသီၣ်ကလၤတဝဲ ဘၣ်မနုၤလဲၣ် တဝဲဒၣ် လၢဖုကနၢအကွဲၤတဖျၢၣ်န့ၣ်န့ၣ် တဝဲ မ့ၢ်အူဝဲကဖီလီၤဖိနာ်က့န့ၣ် နမ့ၢ်အိၣ်ဖးယံၤဖးစၢၤ, နမ့ၢ်အိၣ်ဖဲလဲၣ်ဖျၢၣ်နာ်က့န့ၣ် နနၢ်ဟူလီၤ. နအိၣ်လၢကစၢၢ်ခိၣ်ဧါ နအိၣ်လၢကစၢၢ်လၢ် နအိၣ်ဖဲလဲၣ်ဖျၢၣ် မ့ၢ်ဘၣ်ဃးလီၤလၢကစၢၢ်ခိၣ်အကွ့ၢ်ပူၤန့ၣ် တဲဝဲလၢ နမ့ၢ်အိၣ်ဘၣ်ဖဲအဘူးအတံၢ် နမ့ၢ်လဲၤဘၣ်လီၤတနံၤခံနံၤခံသီသၢသီကျဲန့ၣ် တဲဝဲနနၢ်ဟူဒၣ်ကွဲၤတဖျၢၣ်န့ၣ် အကလုၢ်သီၣ်လီၤတဝဲ. ဒီးဖုကနၢန့ၣ် အူထီၣ်ဝဲတဘျီန့ၣ် တဲဝဲဒၣ် ပှၤအူဆၢကဒါသီၣ်ညါန့ၣ်ဒီဒူၣ် သဝီတဖျၢၣ်ဘၣ်တဖျၢၣ်န့ၣ် ကွဲၤသ့ၣ်တဖၣ်န့ၣ် သီၣ်ထီၣ်ညါပြိပာ်န့ၣ်တဝဲ. ဖဲန့ၣ်ဖုကနၢန့ၣ် ဘှ့ၣ်လီၤတဘျီညါန့ၣ်န့ၣ် ဖုကနၢအကွဲၤတဖျၢၣ်န့ၣ် တဲဝဲဒၣ်ကွဲၤမတၤလဲၣ် တဲဝဲဒၣ် ကွဲၤတဖျၢၣ်န့ၣ် ကဲဝဲဒၣ်လၢ အဝဲဒၣ်လၢတၢၢ်ကွဲၤအမဲာ်တဝဲ. ဘၣ်လၢတၢၢ်ကွဲၤလၢညါကတၢ်လဲၤလီၤအီထံဖဲန့ၣ်ဆၢကတီၢ်ဒီး တဲဝဲဒၣ်ဘၣ်လၢဖိၣ်ဃဲအိၣ်တဂၤနၤ ဖိၣ်ဃဲတဂၤန့ၣ် တၢ်လဲၤကျီဝဲဒၣ်တၢၢ်ကွဲၤတဘိန့ၣ်န့ၣ် အကိာ်ဘိန့ၣ် ဖီနၤဘၣ်လၢအမဲာ်တဘ့ၣ်တၢ်လီၤတဲာ်နၤ. ဒီးလၢလီၢ်ခံဘျီန့ၣ် တဲဝဲဖိၣ်ဃဲတဂၤန့ၣ် တၢ်တ့ထီၣ်ဝဲဒၣ်အဝဲတၢၢ်ကွဲၤအမဲာ်တဘ့ၣ်န့ၣ်လၢ အဝဲကွဲၤတဝဲ. တၢ်တ့ထီၣ်ဝဲလၢကွဲၤဖဲန့ၣ်ဝံၤလီၢ်ခံဘျီန့ၣ်န့ၣ် တဲဝဲဒၣ် ဖိၣ်ဃဲတဂၤန့ၣ် တချုးလၢအသံတဘၣ်န့ၣ် တၢ်ဟ့ၣ်လီၤဝဲဒၣ်ဆူဖုကနၢအိၣ်န့ၣ် တၢ်ဟ့ၣ်လီၤဝဲဆူဖုကနၢအိၣ်န့ၣ် တဲဝဲဒၣ်ဖိၣ်ဃဲတဂၤန့ၣ် တၢ်တဲထွဲဒၣ်ဖုကနၢခံဒ်အံၤတဝဲ ယဟ့ၣ်လီၤနၤကွဲၤတဖျၢၣ်န့ၣ် တဘၣ်ဟ့ၣ်လီၤဆူပှၤကညီနီတဂၤတဂ့ၤတဝဲ. နမ့ၢ်တသးပှၢ် နမ့ၢ်တသံတဘၣ်န့ၣ် နမ့ၢ်တဘိးသံတဘၣ်န့ၣ် တဘၣ်ဟ့ၣ်လီၤဆူပှၤကညီနီတဂၤတဂ့ၤတဝဲ. ဖိၣ်ဃဲတဂၤန့ၣ် တၢ်ဟ့ၣ်လီၤဝဲဆူဖုကနၢဝံၤလီၤဒီး တၢ်တဲဝဲဒၣ်လၢဖိၣ်ဃဲတဂၤန့ၣ် တၢ်သံလီၤ. ဘျီန့ၣ် တုၤမ့ၢ်လၢဖုကနၢကဒါဒီးလၢဖုကနၢစိၤဘျီန့ၣ်နီၤ ဖုကနၢနာ်က့န့ၣ် ဖီၣ်ထီၣ်ဘၣ်က့ၤဒီးကွဲၤတဖျၢၣ်န့ၣ် ပၢတုၤခဲလီၤနၤ. ဒီးကွဲၤတဖျၢၣ်န့ၣ် တုၤမ့ၢ်လၢဖုကနၢအူထီၣ်ဝဲဝံၤဘျီန့ၣ်န့ၣ် တဲဝဲလီၢ်ခံန့ၣ်န့ၣ်နီၤ ပှၤသယုၢ်သညိဘၣ်ညါလၢ ပှၤအဲၣ်ဒိးဟဲဝဲဒၣ်လၢ ဖုကနၢအိၣ်န့ၣ်န့ၣ် ပြးပြး ပှၤအဲၣ်ဒိးဟဲလူၤဃုဝဲဒၣ်ကွဲၤတဖျၢၣ်န့ၣ် ပြးပြးလီၤနၤ. ဖဲလီၤန့ၣ် ဘၣ်လၢပှၤကိးဘုကိးဟုဆၢကတီၢ်န့ၣ် တဲဝဲဒၣ်မုၣ်ကနီၤ 30 ဖိသၣ်ခွါ 30 အခိၣ်တကျါန့ၣ်န့ၣ် တၢ်တဲလီၤသးပြးပြး တၢ်အိၣ်ဖှိၣ်ဝဲဒၣ်လၢသဝီတဖျၢၣ်ဘၣ်တဖျၢၣ်တဝဲ ကွဲၤသီၣ်တဖျၢၣ်တဝဲ ကွဲၤသီၣ်တဖျၢၣ်န့ၣ်ဒုး ပမ့ၢ်တလဲၤထံၣ်ဘၣ်ဝဲဒၣ်အကစၢ်ဘၣ်ဒုး ပဝဲသ့ၣ်တဖၣ်အံၤဒုး ပအိၣ်တသ့အိၣ်တဘၣ်လၢၤဘၣ်. လဲၤလၢဃုာ်လဲၤလၢသံၣ်တမုာ်လၢၤဘၣ်. တၢ်ကၢၣ်တၢ်ကျူတၢ်တကွဲတၢ်သယုၢ်သညိဘၣ်ပှၤလၢကၠီလံ. အဃိန့ၣ်ဒုးဒီးပှၤဖဲလီၤန့ၣ် မုၣ်ကနီၤ 30 ဖိသၣ်ခွါ 30 အခိၣ်တကျါန့ၣ် ပာ်ဖှိၣ်လိာ်သးသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်လီၤန့ၣ် တၢ်လဲၤဃုသ့ၣ်ညါဝဲလီၤတဆီတဆီလဲၣ်န့ၣ် ဘၣ်ဝဲဒၣ်လၢ ဖုကနၢအသဝီတဖျၢၣ်န့ၣ်တဝဲ အဃိန့ၣ်ဒီး ဖုကနၢတဂၤန့ၣ်ဒီး ပှၤတဲဒီးဖုကနၢတဂၤတအိၣ်လၢသဝီပူၤလၢၤဘၣ်နၤ အိၣ်လၢပှၢ်ပူၤလံ ဒီးအလံၤခွါသၣ်လီၤတဲာ်တဝဲ အလံၤခွါအိၣ်တဂၤက့နၤ. ဒီးဖဲန့ၣ်အလီၢ်ခံဘျီန့ၣ် တဲဝဲဒၣ်ပှၤလၢ မုၣ်ကနီၤ 30 ဖိသၣ်ခွါ 30 အခိၣ်သဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ကျါန့ၣ်ဘျီန့ၣ် ပာ်ဖှိၣ်ထီၣ်သးဘျီန့ၣ် တၢ်ဟဲဃုထံၣ်ဝဲဒၣ်ဖုကနၢနၤ. ပှၤဟဲလူၤဃုဖုကနၢ ပှၤလူၤဃုလူၤဃုလီၤန့ၣ် တုၤမ့ၢ်လၢ ပှၤဟဲထံၣ်ဝဲဒၣ်ဖုကနၢဘျီန့ၣ် တဲဝဲဒၣ် ပှၤမုၣ်ကနီၤ 30 ဖိသၣ်ခွါ 30 ကျါ အခိၣ်တကျါန့ၣ် တၢ်ဘါလီၤဝဲဒၣ်ဖုကနၢန့ၣ် ကိးဂၤဒဲး ပြးပြးဘျီန့ၣ်နၤ. ဖုကနၢတဲဝဲဒၣ်ဒ်အံၤ, တၢ်လံၤဖိသ့ၣ်ဧၢ, ဖုကတဲသုနၤ က့ၤက့ၤလၢသုဟံၣ်သုဃီ, ဟဲလၢဖုအိၣ်လၢၤတဂ့ၤ, က့ၤက့ၤလၢသုဟံၣ်သုဃီ, က့ၤက့ၤလၢသုတၢ်လီၢ်တၢ်ကျဲ, က့ၤအိၣ်က့ၤဆီၣ်က့ၤ, က့ၤကိးက့ၤသုဘုသုဟု, က့ၤကိးစၢၤက့ၤသုမိၢ်သုပၢ်ဘုသ့ၣ်တဖၣ်န့ၣ် က့ၤဖိလံၤသ့ၣ်က့ၤက့ၤဝံသးစူၤလီၤ. ဒီးဖဲန့ၣ်ဘျီဒီး တုၤမ့ၢ်လၢ ဖုကနၢနီၣ်က့ၤဝဲဒၣ်ပှၤဒူၣ်န့ၣ်ဘျီန့ၣ် မုၣ်ကနီၤ 30 ဖိသၣ်ခွါ 30 တကျါန့ၣ်ဘျီန့ၣ် တၢ်ဟဲဒီဒူၣ်ဒီထၢ, ပှၤဟဲပှၤအိၣ်လၢကယၤလၢကယၤန့ၣ် က့ၤကဒါဘျီန့ၣ် ဖုကနၢန့ၣ် ဆိကမိၣ်လီၤသးနၤ အါ ကွဲၤတဖျၢၣ်ဒုးထံဆးနၤ, ဒီးကွဲၤတဖျၢၣ်ဒုးဒီး ဖိၣ်ဃဲတၢ်တဲယၤယါန့ၣ် ဝံၤလီၢ်ခံဒုး ယတဆါဘၣ်နၤ, မ့ၢ်ဘၣ်ဂီၢ်ဘၣ်ဒွးဒုး ယကဟ့ၣ်လီၤက့ၤဝဲလၢဆူ ယလံၤခွါသၣ်လီၤတဲာ် ဒီးဖဲန့ၣ်ဘျီန့ၣ် ပှၤဖုကနၢန့ၣ်ဒွးဒုးသူၣ်ပှၢ်သးပှၢ်ထီၣ်လံနၤ တဘျီညါဒုးဒီး တၢ်လံၤခွါဧၢ, နလဲၤကိးက့ၤနဘုန့ၣ်, နကိးဘုမ့ၢ်တမုာ်န့ၣ် နအူထီၣ်ကွဲၤတဖျၢၣ်န့ၣ် သီတထံၣ်ခံထံၣ်န့ၣ် တဝဲ ပှၤဟဲကိးနၤဘုလၢကၠီလီၤနၤ, အါ သၣ်လီၤတဲာ်ဒီးဖု, မ့မ့ၢ်လီၤဃုာ်တလီၢ်န့ၣ်န့ၣ်လီၤဒီး တၢ်လံၤခွါတလိၣ်မၢပှၤဟဲကိး တၢ်လံၤခွါဘုဘၣ်နၤ, တလိၣ်ကိၢ်ဘၣ်ဖု, တၢ်လံၤခွါအံၤဆူၣ်ဆူၣ်တဆူၣ်ဆူၣ်နထံၣ်ဘၣ်အံၤ, ပှၤတကၠိဖိလဲၣ် သၣ်လီၤတဲာ်ဝးလီၤလၢအဝဲအဃုာ်ပူၤန့ၣ် တၢ်လဲၤကိးညါဘုန့ၣ် သီၣ်ညါအဝဲအထးဂဲၤတိၢ်န့ၣ် သီၣ်ညါဆှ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 ါန့ၣ် တပျၢ်န့ၣ်တဝဲ, ပှၤဃုာ်တလီၢ်န့ၣ်န့ၣ် ပှၤဘိးကဝးညါနၤ သၣ်လီၤတဲာ်ကျီတဖၣ် ကိးဖးညါဘုန့ၣ်ဒုး ပှၤသၣ်လီၤတဲာ်န့ၣ်ချ့တံၢ်နၤ, ဖုကနၢန့ၣ် တဲဝဲတၢ်လံၤခွါသၣ်လီၤတဲာ်ဧၢ တဝဲဘၣ်လံ မုၢ်ဘိးဟါလံဒီး, ဟဲက့ၤအီၣ်မ့ၤအီထံ ဟဲက့ၤအိၣ်ဘှံးအိၣ်သါနၤဧၢ, ဟဲက့ၤ ဟဲက့ၤ, ဖဲန့ၣ်ဆၢကတီၢ်န့ၣ် တဲဝဲဖုကနၢန့ၣ် ဟူအဝဲမံၤဟူထီၣ်လၢအိၣ်ဒီးအကွဲၤတဖျၢၣ်န့ၣ်ဘျီန့ၣ်န့ၣ် တဲဝဲ ပှၤသဝီဖိသ့ၣ်တဖၣ်လၢအဂုၤအဂၤသ့ၣ်တဖၣ်မ့ၢ်ဂ့ၤ သထ့သ့ၣ်တဖၣ်မ့ၢ်ဂ့ၤ ဒီးတမျိးတမျာ်ခိၣ်ပှၤလၢအအၢပှၤအၢပှၤသီခိၣ်နၢ်တကျးန့ၣ် နာ်က့သ့ၣ်တဖၣ်န့ၣ်ဒုး တဲဝဲပှၤတနီၤနီၤန့ၣ်ဒုး ကူၣ်ထီၣ်တၢ်ကူၣ်ထီၣ်တၢ်အၢတၢ်သီလၢ ကဟဲလူၤဃုဝဲဒၣ်ဖုကနၢတဂၤန့ၣ်လီၤ တဲဝဲ ဒီးဖုကနၢန့ၣ် တဲဝဲဒၣ်တၢ်ကွၢ်လီၤလံၤခွါသၣ်လီၤတဲာ်မဲာ် တဲဝဲတၢ်လံၤခွါဧၢ, တချုးလၢဖုသံတဖၣ်ဒီး ဖုအဲၣ်ဒိးဟ့ၣ်တ့ၢ်နၤတၢ်တမံၤယဲနၤ, ဖုတၢ်ကူၣ်ဘၣ်ကူၣ်သ့အိၣ်ဒ်လဲၣ်, ဖုတၢ်အိၣ်သးဒ်လဲၣ်, ဖုအံၤမ့ၢ် ဖုလဲၤခီဖျိဝဲဒၣ်ဒ်လဲၣ်န့ၣ် ဖုကဟ့ၣ်ကူၣ်နၤ ဖုကပျးနၤတဲဝဲ, ဖုကဟ့ၣ်တ့ၢ်နၤတၢ်တမံၤတဲဝဲ, အါ သၣ်လီၤတဲာ်နံၤထီၣ်ညါ ဟါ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 န့ၣ်တဲဝဲ, အါ ဖုလီၤကီဝဲသုနၤ, ဖုတၢ်တဲဝဲလၢသၣ်လီၤတဲာ်တၢ်န့ၣ် အဖုမ့ၢ်တဲအီၤတၢ်တဘျီတဘျီဒီး အဖုမ့ၢ်ဟ့ၣ်အီၤတၢ်တမံၤမံၤန့ၣ် အဝဲသူၣ်ခုသးခုနီၤတဲဝဲ, တၢ်ကွၢ်ထီၣ်ဖုမဲာ်န့ၣ် တၢ်စံးဘျုးစံးဖှိၣ်အဖုတၢ်သူၣ်ခုသးခုထီဘိလီၤနၤ, ဒီးတနံၤန့ၣ် ဖုကနၢန့ၣ် တၢ်ကွၢ်လီၤဝဲဒၣ်လံၤခွါသၣ်လီၤတဲာ်မဲာ် တဲဝဲဒၣ်လံၤခွါဧၢ ဖုကသိၣ်လိနၤတၢ်ထိတဲဝဲ, ဖုကသိၣ်လိနၤတၢ်ထိတကးဘၣ် ဖုကသိၣ်လိနၤဘၣ်ဃးလၢတၢ်ကျီယဲတဲဝဲ, တကးဒံးဘၣ်န့ၣ် ဖုကသိၣ်လိနၤဘၣ်ဃးလၢတၢ်ခးကျိမ့ၢ်ဂ့ၤတဲဝဲ ဖုကသိၣ်လိနၤခဲလၢာ်တဲဝဲ, အါ တဘျီညါန့ၣ်ဒုးသၣ်လီၤတဲာ်ကွၢ်ထီၣ်အဖုမဲာ်န့ၣ် တဲဝဲဖုဧၢ, တချုးလၢနကသိၣ်လိယၤဒံးဘၣ်န့ၣ် ပှၤတၢ်လံၤဖိကလဲၤကိးဝံၤဆိဘုနၤ, တၢ်လံၤဖိကလဲၤမၤဝံၤဆိမူဒါလၢခုးပူၤသံၣ်ပူၤခဲလၢာ်ခဲဆ့မ့ၢ်ဝံၤဘျီန့ၣ် တဲဝဲဒၣ် သိၣ်လိတၢ်လံၤခွါကးကးတဲဝဲ, ဖဲမ့ၢ်န့ၣ် တၢ်ဒီဖုလံၤဖုကနၢဒီးသၣ်လီၤတဲာ်ခံဂၤန့ၣ် ပီလိာ်သးခံန့ၣ် လဲၤလၢဃုာ်ဘျီန့ၣ် တဲဝဲ, လဲၤကိးသၣ်လီၤတဲာ်န့ၣ် ကိးညါဘုန့ၣ် တၢ်တမုၢ်ထူၣ်န့ၣ်ဝံၤသွးတၢ်တဘျီညါန့ၣ်ဒုး ဝံၤဒီလီၢ်ဝံၤလၢကၠီလံဘျီန့ၣ် ဝံဖိဘုပီဘုပီဟုတဲဝဲ ပီဘုပီဟုဝံၤကၠီဘျီန့ၣ်န့ၣ် တဲဝဲဒၣ်ပှၤ ဖုကနၢန့ၣ် တၢ်ကွၢ်လီၤလံၤခွါသၣ်လီၤတဲာ်မဲာ်န့ၣ် တၢ်လံၤခွါဧၢ, မ့ၢ်တၢ်တနံၣ်ညါအသီတနံၣ်မ့ၢ်ဖုမ့ၢ်လဲၤခီဖျိ နံၣ်တနံၣ်မ့ၢ်ကဝးဒံးဧါနၤ, အဃိန့ၣ်ဒုးဖုတဲနၤလံ, အဃိန့ၣ်န့ၣ် ကတဲာ်ကတီၤထီၣ်နသး ဖဲဘျီန့ၣ်န့ၣ် ဖုကနၢဒီးအဝဲသၣ်လီၤတဲာ်န့ၣ် တၢ်တဲဖုဒီး နဟးတဲတယူၤတၢ်တဂ့ၤနၤဖု, နဟးတဲတယူၤတၢ်ယၤတဂ့ၤ, နအိၣ်မူန့ၢ်ဒံးအနံၣ်ဒီးကထိဒံးလိၣ်နကိၢ်ဘၣ်အိၣ်ခိးဒံးနၤ, အါ သၣ်လီၤတဲာ်န့ၣ်က့ၤဝံ အဘုန့ၣ်က့ၤဝံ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 ဖှိၣ်ဝဲဒၣ်တုၤလၢအဒၢးကပၤလၢပှၢ်ပူၤ အဒၢးပှၢ်ပူၤကပၤဘျီန့ၣ်တဲဝဲ, တၢ်ပာ်ခူသူၣ်ဝဲဒၣ် အတၢ်တ့ထီၣ်ဘုဖီတဖီန့ၣ်လၢ ထံလီၤဆူကပၤန့ၣ်လၢ လၢၢ်ပူၤကပၤန့ၣ်လၢ အိၣ်ဒီးပှၤလဲၤတတုၤက့ၤတတုၤဘၣ်အလီၢ်တတီၤန့ၣ်တဲဝဲ, ပှၤတဘၣ်ကျဲ ပတဘၣ်ကပိၤဘၣ်တတီၤန့ၣ်ဘျီန့ၣ်, တဲဝဲဒၣ်သၣ်လီၤတဲာ်တ့ထီၣ်ဝဲဒၣ်ဘုဖီဖဲန့ၣ်ဃဲကနၤ ဘျီန့ၣ် ဆွံက့ၤဝံတိၤဝံတိၤဝံတိၤဝဲဒၣ်ဘုဖဲလီၤပာ်ဃာ်ဝဲန့ၣ် ပြးဖဲလီၤန့ၣ် တဲဝဲဒၣ်, ဖုကနၢန့ၣ် ဘၣ်တနံၤန့ၣ် တၢ်ကွၢ်ထီၣ်လံၤခွါသၣ်လီၤတဲာ်မဲာ်တဲဝဲ တၢ်လံၤခွါဧၢ, ကတဲာ်ကတီၤသးလံဧါနၤ တဘျီညါဒုး, အါ သၣ်လီၤတဲာ်တဲဝဲဖုဧၢ, တဘျီညါဒုး ready သးလံ, ထံဆးလံ, တဘျီညါဒုး နကသိၣ်လိမတၤလဲၣ်န့ၣ် ကွၢ်လၢနသိၣ်လိပ့ၢ်လီၤ တဘျီညါဒုး, တၢ်ဖံးတၢ်မၤတအိၣ်လၢၤဘၣ်ဆၢကတီၢ်ယၤဒုး ကွၢ်လၢနသိၣ်လိပ့ၢ်နၤ ဖဲန့ၣ် ဖုကနၢတဲဝဲဒၣ်တၢ်လံၤခွါဧၢ, ဖုကသိၣ်လိနၤဘၣ်ဃးလၢပှၤခးကျိနၤ, ပှၤတၢ်လၢကျိန့ၣ် ပှၤကဘၣ်ခးဒ်လဲၣ်, ဆၣ်ဖိကီၢ်ဖိမ့ၢ်စံၣ်န့ၣ် နကဘၣ်ခးဖျးဒ်လဲၣ်, နကဘၣ်ခးဘျီဒ်လဲၣ်. ဖဲဘျီန့ၣ် ဖုကနၢန့ၣ် သိၣ်လိဝဲဒၣ်အလံၤခွါသၣ်လီၤတဲာ်န့ၣ်, သၣ်လီၤတဲာ်န့ၣ် မၤလိသးပြးပြးဘၣ်ဃးလၢပှၤခးကျိသ့ၣ်ဒုး တၢ်နၢၤဃာ်ကယီကယီလံ, သၣ်လီၤတဲာ်နာ်က့သ့ၣ်ညါဃာ်ကျိဂ့ၢ်ကျိ အကျိၤကယီကယီလံအဃိန့ၣ်န့ၣ်, ဖုကနၢန့ၣ် တဘၣ်သိၣ်လိဝဲဒၣ်နးနးကျံၤကျံၤဘၣ်နၤ. ဖဲဘျီန့ၣ် ဖုကနၢသိၣ်လိကဒါဝဲဒၣ်လၢသၣ်လီၤတဲာ်လၢကဘၣ်ထိလိသးနၤ. ဖုကနၢန့ၣ် သိၣ်လိဝဲဒၣ်သၣ်လီၤတဲာ်န့ၣ် ဘၣ်ဃးလၢတၢ်ထိသ့ၣ်တဖၣ်တဲဝဲ, ဖုကနၢသိၣ်လိအီၤပြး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  ယံာ်ထီၣ်ယံာ်ထီၣ်လီၤန့ၣ် သၣ်လီၤတဲာ်နၤထိတၢ်နာ်က့သ့ထီၣ်လီၤတဲဝဲ. တဲဝဲဒၣ်သ့ၣ်ဖိန့ၢ်သိးလီၤစုဒုၣ်ခီၣ်ဒုၣ်န့ၣ် သၣ်လီၤတဲာ်ထူဝဲဒၣ်သၢထံၣ်န့ၣ်တဲဝဲ ကၢ်ပြးပြးလီၤ. အါ ဆူၣ်တမီၢ်န့ၣ်ညါနၤ သၣ်လီၤတဲာ်နာ်က့ဒုး, အဖုကနၢန့ၣ် တၢ်ကွၢ်လီၤတၢ်လံၤခွါဧၢ, ဖုဒုးနာ်အီၤနၤလံ မ့ၢ်ဘၣ်ဃးလၢတၢ်ထိသ့ၣ်တဖၣ်န့ၣ်ဒုးတဲဝဲ, ဘၣ်ဃးလီၤလၢမ့မ့ၢ်လီၤလၢပှၤကညီကလံၤကလံၤဒုး နထူတထံၣ်ဒုးကၢ်ခံကုာ်တဲဝဲ. အါ ဖုနာ်အီၤနၤလံတဘျီညါဒုး နကျၢၤထီၣ်လံနၤ. န့ၣ်ဘျီန့ၣ်န့ၣ် တဲဝဲဒၣ်သၣ်လီၤတဲာ်န့ၣ် တၢ်ကွၢ်ထီၣ်ဖုမဲာ်ဒီးဖုအဂၤမး အိၣ်ဒံးမံၤမံၤဒံးဧါနၤ. အါ အိၣ်ဒံးဝဲသုနၤဖုတဲ, နကဘၣ်ကျီလိသးတၢ်ဒ်သု, နကျီလိတၢ်သးတၢ်မ့ၢ်န့ၢ်ဒီးတဘျီန့ၣ်ဒုးဘၣ်ဂီၢ်လံ, တဘျီန့ၣ်ဒုးဖုမ့ၢ်သံနၤဖုမဲာ်ဘံလီၤနၤ. အါ တဘျီန့ၣ် ဖုကနၢန့ၣ်သိၣ်လိဝဲဒၣ်အလံၤခွါသၣ်လီၤတဲာ်န့ၣ်, ပှၤဘၣ်ဃးလၢပှၤကျီတၢ်န့ၣ် ဘၣ်ကျီယၤလဲၣ် ကျီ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 ယၤလဲၣ်, အါ ဘၣ်စီယၤလဲၣ် ဘၣ်ဆိလီၤခိၣ်ယၤလဲၣ် ဘၣ်တခွ့ထီၣ်ယၤလဲၣ် ဘၣ်ပလဲၤသးဒ်လဲၣ်ဒ်လဲၣ်န့ၣ် တဲဝဲသၣ်လီၤတဲာ်န့ၣ် အဖုသိၣ်လိအီၤတုၤလၢ အဖုသိၣ်လိအီၤဘျဲးဘျဲးဘျီဘျီလီၤန့ၣ် တဲဝဲသၣ်လီၤတဲာ်မၤန့ၢ်လၢကၠီ အဖုကွဲးကျါန့ၣ် အိၣ်ပှဲၤကွဲးလဲၣ်န့ၣ် အဖုသိၣ်လိတၢ်ခဲလၢာ်ခဲဆ့ဘၣ်ဃးလၢ ဖုကနၢန့ၣ် အကွဲးအိၣ်ပှဲၤကွဲးလဲၣ်န့ၣ် တၢ်ဟ့ၣ်လီၤဝဲဒၣ်ဆူ အလံၤခွါကိးကွဲးဒဲးခဲလၢာ်ခဲဆ့လီၤ တဲဝဲ. တုၤမ့ၢ်လၢဖုကနၢနါဝဲဒၣ်လံၤခွါသၣ်လီၤတဲာ်ဘျီန့ၣ်န့ၣ် တဲဝဲဒၣ်, ဖုကနၢန့ၣ် တဘျီညါန့ၣ်ဒုး ပှၤခိၣ်ဆူၣ်ဝါခါဆူၣ်ဝါထီၣ်နီၤ, စးထီၣ်ညီဖဲန့ၣ် တယံာ်တမီၣ်န့ၣ် ဖု တဲဝဲဒၣ်လၢဖုကနၢတဂၤန့ၣ် ဃိၣ်လီၤဃဲလီၤဆိးက့ထီၣ်နးထီၣ်နးထီၣ်ဘျီန့ၣ်, ဖုကနၢန့ၣ် တၢ်ကွၢ်လီၤဝဲဒၣ်လံၤခွါသၣ်လီၤတဲာ်မဲာ်န့ၣ်ဝဲ တၢ်လံၤခွါဧၢ, ဟဲဃီၤလၢဖုကပၤတကဲနၤ, ဖုကတဲနၤတၢ်တသီတမံၤ တဲဝဲ, အံၤ ဖုဟ့ၣ်လီၤနၤဖုကွဲးတဖျၢၣ်အံၤ, ဖုကွဲးတဖျၢၣ်အံၤန့ၣ် နကဘၣ်ပာ်လုၢ်ပာ်ပှ့ၤအီၤတဲဝဲ, နလဲၤဖဲလဲၣ် နလဲၤဖဲလဲၣ်မ့ၢ်ဂ့ၤန့ၣ် တဲဝဲဒၣ်ကွဲးတဖျၢၣ်န့ၣ် တဘၣ်ဟ့ၣ်လီၤပှၤညီနီတဂၤဘၣ်, တဘၣ်ဟ့ၣ်အူပှၤကညီနီတဂၤတဂ့ၤ, နမ့ၢ်တသံတဘၣ်န့ၣ် နတဘၣ်ဟ့ၣ်လီၤဆူပှၤကညီနီတဂၤတဂ့ၤတဲဝဲ, ဒီးနမ့ၢ်ဘိး နမ့ၢ်သူၣ်က့သးပှၢ်ထီၣ်ဘျီဒီး နမ့ၢ်အဲၣ်ဒိးဟ့ၣ်လီၤက့ၤဆူ နဖိနလံၤန့ၣ် ဟ့ၣ်လီၤက့ၤတဲဝဲ. အီ ကန့ၣ်ဝဲသၣ်လီၤတဲာ်န့ၣ် ကွၢ်ထီၣ်ဖုမဲာ်လီၤန့ၣ် တဲဝဲသၣ်လီၤတဲာ်န့ၣ် ကွၢ်လီၤဖုတဘျီညါန့ၣ်ဒီး အိၣ်ဒီးဖုတဂၤဒီး ကသါက့ၤလီၤတဖျၢၣ် တဖျၢၣ် တဖျၢၣ် တဖျၢၣ်လီၤဒီး ကလီၤဟီနၤ အၢ ဖုသံဒံးတဂ့ၤသုနၤ. သၣ်လီၤတဲာ်ကွၢ်လီၤဖုမဲာ်လီၤန့ၣ် တဲဝဲဖုတဂၤနာ်က့ဒုး တုၤမ့ၢ်လၢသၣ်လီၤတဲာ်တဲအီၤ ဖုဧၢ သံဒံးတဂ့ၤဒီး အဒီးတသံဒံးယဲဘၣ်နၤ, တၢ်နံၤထီၣ်ဝဲဒီးဃဲ ဖုဧၢ, တသံတဝၢ်ဒံးဘၣ်နာ်က့ဒုး ဖုမၤတပ့ၢ်လၢၤဘၣ်. ဖုကတဲညီနၤတီတီလီၤ. ဖုလုၢ်ဒိၣ်ထီၣ်နၤဒီး ဖုကွၢ်လုၢ်ဒိၣ်ထီၣ်နၤနမိၢ်အံၤဘျီန့ၣ်ဒီး နသူၣ်ဆးနသးဖးထီၣ်လံ, နနီၢ်ဖးဒိၣ်နဖိသၣ်ခွါခရုလံအဃိန့ၣ်ဒီး တလိၣ်နကိၢ်လၢၤဘၣ်. ဖုကတဲထွဲဒီးနၤတထံၣ်, နမ့ၢ်ဟံးဖိဟံးမါန့ၣ် ဟံးလၢပှၤထိးပှၤတီၤအဖိအလံၤတဂ့ၤ တဲဝဲ. အီ အၢ ဖုတဘၣ်နီတမံၤဘၣ်နၤ, တၢ်ရဲၣ်န့ၣ်ဒုးဖု တၢ်လံၤခွါဒုးတဆိကမိၣ်ဆိကမးဒံးလၢဖိမါဒံးဘၣ်နၤဧၢ, ခဲဆၢကတီၢ်ခဲဒုး ဒီးဖုတဲနၤန့ၣ်အီၤ, ကွဲးတဖျၢၣ်န့ၣ်န့ၣ် တဘၣ်ဟ့ၣ်အူပှၤကညီနီတဂၤတဂ့ၤ, ဒီးကွဲးတဖျၢၣ်န့ၣ် တဘၣ်ဟ့ၣ်လီၤဆူပှၤကညီနီတဂၤတဂ့ၤ တဲဝဲ. ဘၣ်ဆၣ် ဖုပျးလိာ်နၤကွဲးရဲၣ်န့ၣ် တဲဝဲ ကွဲးတဖျၢၣ်ဒုး ပှၤကဟဲလူၢ်နၤမျိုးမျိုး, ဒီးပှၤကဟဲဒုးနၤ ပှၤကဟဲထီဒါနၤမျိုးမျိုး, ပှၤကဟဲမၤနၤကလုာ်ကလုာ်လီၤ. အဃိန့ၣ်န့ၣ်ဒီး ဒ်သိးနဲဒၣ်န့ၣ်ဒုး နကဘၣ်ဒီသဒၢလီၤန့ၣ် နကစၢ်သး, ဒီးနကွဲးတဖျၢၣ်အံၤ အဃိန့ၣ်န့ၣ် နကဘၣ်ဒီသဒၢလီၤန့ၣ်က့ၤနကစၢ်သး. ဘၣ်ဆၣ်ဖုကတဲနၤ နၤကနာ်က့န့ၣ် နတၢ်ဖုဟ့ၣ်လီၤဝဲဒၣ်နၤဒီးလၢၢ်အဂီၤတဖျၢၣ်န့ၣ်န့ၣ် တဲဝဲ, ပာ်ဃာ်မူနီၤ ပှၤခးနၤဒုးတပိၢ်ဘၣ် တဲဝဲ. လၢၢ်တဖျၢၣ်န့ၣ်ဒုး နမ့ၢ်ဟးန့ၣ် ဝံဃုဝဲဒၣ်ဒီးကွဲးတဖျၢၣ်အံၤ တဲဝဲ. ကွဲးတဖျၢၣ်န့ၣ် တမ့ၢ်ကွဲးယိယိဘၣ်, ကွဲးတဖျၢၣ်န့ၣ် အကဲဝဲဒၣ်တၢၢ်ကွဲး ဟဲလီၤအီထံလၢညါကၢန့ၣ် ဖိၣ်ဃဲဒၣ်န့ၣ် တၢ်လဲၤကျီဝဲ, ဒီးတၢ်လဲၤကျီဝဲဒၣ်ဘျီန့ၣ်န့ၣ် တၢ်ဘၣ်လၢ အဝဲတၢၢ်ကွဲးအမဲတဘ့ၣ်လီၤန့ၣ် တၢ်လီၤတဲာ်. အဃိန့ၣ် နကွဲးတဖျၢၣ်န့ၣ် တမ့ၢ်ကွဲးယိယိဘၣ်, တၢၢ်ကွဲးအမဲ. အဃိန့ၣ်န့ၣ် ဖုကတဲနၤဒ်အံၤ ကွဲးတဖျၢၣ်န့ၣ်န့ၣ် ဘၣ်ဃးလၢနတၢ်အိၣ်မူတစိၤသးအပူၤန့ၣ် တဲဝဲသူအီၤ, နမ့ၢ်လိၣ်ထီၣ်န့ၣ် တဲဝဲဒၣ်နသူအီၤန့ၣ် ကဲထီၣ်လီၤနၤ. အၢ ဖဲလီၤန့ၣ် ဖုသးပှၢ်န့ၣ် ဘံၣ်လီၤမဲာ်လီၤန့ၣ် ဖုသးပှၢ်န့ၣ်သံဝဲလီၤနၤ. အၢ သၣ်လီၤတဲာ်ကွၢ်လီၤဖုတၢ်ဒီးသံဘျီန့ၣ် သၣ်လီၤတဲာ်နၤဟီၣ်လီၤနၤတဘျီညါန့ၣ်ဒုး, သၣ်လီၤတဲာ်ဟီမးဟီ ဟီမးဟီ ဟီမးဟီဘျီန့ၣ် တဲဝဲဒၣ် သၣ်လီၤတဲာ်ဝဲန့ၣ် တၢ်ဝံထီၣ်ဝဲ တၢ်ဟံးထီၣ်ဝဲဒၣ်ဖုကွဲးတဖျၢၣ်န့ၣ် တၢ်ဆွံနုာ်လၢအထၢၣ်ဝါဘီပူၤန့ၣ်, တၢ်က့ၤထီၣ်လၢဒၢးပူၤလီၤန့ၣ် တၢ်ကွၢ်ဒၣ်အၢ အဖုအိၣ်ဒံးဒီးဖုထၢၣ်အိၣ်တဖျၢၣ်ဒံးဒီး ထၢၣ်ဃာ်သူတဖျၢၣ်န့ၣ်န့ၣ် တဲဝဲအိၣ်ညီကၢ်ကပၢလၢကကၢ တဲဝဲ သၣ်လီၤတဲာ်န့ၣ် က့ၤကွၢ်ထီၣ်အဖုထၢၣ်လွဲၢ်န့ၣ်အပူၤန့ၣ် အၢ လိာ်ချံဧါမ့ၢ် ကးဖိဧါမ့ၢ် ဘျါအ့ၣ်ဧါမ့ၢ် နၤဒုးလဲၣ်နအိၣ်ညါဖဲန့ၣ် ပြးပြးအိၣ်ဒီးအဝဲ အဖုမီၢ်ကျိတဖျၢၣ်န့ၣ် မီၢ်မ့ၤဖှဲးတဖျၢၣ်န့ၣ် အိၣ်ညီဖဲန့ၣ် အထၢၣ်တဖျၢၣ်န့ၣ်ပူၤန့ၣ် ပြဲးကနၤ အါ တလိၣ်ဘၣ်နၤ ဖုတၢ်ဖိတၢ်လံၤရဲၣ်ဒုး ဆိကမိၣ်မ့မ့ၢ်လၢမီၢ်ကျိတဖျၢၣ်ဒုး ဘၣ်က့ၤဟ့ၣ်က့ၤ ဘၣ်လဲၤပာ်လီၤန့ၢ်ဃုာ်ဒီးအကစၢ်လီၤ ဝဲတဘျီညါဒုးဒီး ဖဲလီၤန့ၣ် တဲဝဲဒၣ်လၢသၣ်လီၤတဲာ်န့ၣ် တၢ်က့ၤလၢသဝီဘျီန့ၣ် တၢ်တဲဝဲဒၣ်သဝီဖိဧၢ တဲဝဲဒၣ် ယဖုဒုးတအိၣ်လၢၤဘၣ်. အဃိန့ၣ်ဒီး သုအဲၣ်ဒိးလဲၤမၤဘူၣ်ထီၣ် သုအဲၣ်ဒိးလဲၤခူၣ်လီၤယၤလၢ ယဖုဒုးတဲဝဲဒၣ် ယကခူၣ်လီၤလၢပှၢ်ပူၤလီၤ. ယတဟဲက့ၤခူၣ်လီၤလၢ ပှၤသိးပှၤကျါဖဲအသကိးသိးကျါဖဲဘၣ်နၤ. အဃိန့ၣ် ယကခူၣ်လီၤလၢပှၢ်ပူၤလီၤ. ဒီးစးထီၣ်မ့ၢ်လၢပှၤသဝီဖိတဖၣ်န့ၣ် နၢ်ဟူဝဲဒၣ်လၢ ဖုကနၢန့ၣ်သံဘျီန့ၣ် တဲဝဲ ပှၤသဝီဖိသ့ၣ်တဖၣ်န့ၣ် ပိာ်လိၣ်လိာ်သးခံပြးပြး တၢ်ဝံထီၣ်ဒီးသ့း ဝံထီၣ်ဒီးမ့ၤ ဝံထီၣ်ဒီးထိး ဝံထီၣ်ဒီးဆီ တဲဝဲ တၢ်တီသံလီၤထိး တၢ်တီသံလီၤဆီလီၤန့ၣ် လဲၤဝဲဒၣ်ဆူ သၣ်လီၤတဲာ်ဒီးဖုကနၢအဒဲဖျၢၣ်န့ၣ်လီၤနၤ. ဒၢးဖျၢၣ်န့ၣ်လီၤနၤ ပှၤသဝီဖိတဖၣ်န့ၣ်ဒုး မုၣ်ကနီၤ 30 ဖိသၣ်ခွါ 30 အခိၣ်တကျါန့ၣ်န့ၣ် လဲၤညါပှီၤပှီၤန့ၣ် ကၠီထီၣ်သ့း ကၠီထီၣ်မ့ၤပြးပြးန့ၣ် လဲၤညါဝ့ၢ် သၣ်လီၤတဲာ်အဒၢးတဖျၢၣ်န့ၣ်ပူၤဒုး တဲဝဲဒၣ် ပှၤသဝီဖိဟဲဒၣ်ရဲၣ်တနၤန့ၣ်န့ၣ် ဘိၣ်ကလီၤပှီၢ်ညါ ဒီးပှၤဆ့ၣ်နီၤလၢဟီၣ်ခိၣ်လိၤန့ၣ် ကလၢ်တဲဝဲ ပှၢ်ဘ့ၣ်န့ၣ်အပူၤန့ၣ် သီၣ်ကထူၣ် သီၣ်ကထီ သီၣ်ပံလူ သီၣ်ပံလီတဲဝဲ သီၣ်ဘူးဘူးဘၣ်ဘၣ်ကလီကလၢ်တဲဝဲ ပှၤခးဒီးကျိဒီးဝၣ်ကလၢ်ဝဲတၢ်တနၤညါန့ၣ်ဒုးတဲဝဲ မ့ၢ်ဘၣ်ဃးလၢသၣ်လီၤတဲာ်န့ၣ် တၢ်နၤနၤန့ၣ်န့ၣ် ကွၢ်လီၤသးဒုး တဘျီညါဒုး ယဖုတဲယၤဒၣ်အသိးန့ၣ်ဒုး ကဘၣ်ဝံဃါလၢထၢၣ်ပူၤလီၤ. သးလီၤတဲန့ၣ်ဝံဃါဝဲဒၣ် အဖုကနၢဟ့ၣ်လီၤဝဲဒၣ်လၢတၢ်ကွဲၤ ကွဲၤတဖျၢၣ်န့ၣ်န့ၣ် တဝဲတၢ်ဆွံနုာ်ဝဲဒၣ်လၢအထၢၣ်ပူၤ, ဒီးလၢဂီၤတဖျၢၣ်န့ၣ် လၢအထၢၣ်ပူၤန့ၣ် ဃဲဒီတဘ့ၣ်န့ၣ် လၢအယီၢ်ဒ့လိၤဒီး ဒီကြီတဘ့ၣ်န့ၣ်ဒုး လၢအယီၢ်ဒ့လိၤဒီး မၤတဃုာ်လီၤနၤ. မ့မ့ၢ်လၢကျိတခိၣ်န့ၣ်ဒုး ပာ်ထီၣ်ဝဲဒၣ်လၢ တဝဲတကံၤခိၣ်န့ၣ်တဝဲ ဖဲဘျီဒီးပှၤ ပှၤဆီၣ်သီတၢ်အါဂၤအါဂၤအကျါန့ၣ် ပှၤမူၤထီၣ်အိၣ်တဂၤန့ၣ် ပှၤ တၢ်ကွၢ်ညါဝဲဒၣ် သးလီၤတဲန့ၣ် မၤယုၢ်လီၤဂာ်လၢ ကဲဒီးဟဲကူၣ်သံဝဲဒၣ်သးလီၤတဲနၤ. ဘျီန့ၣ် သးလီၤတဲန့ၣ် တုၤမ့ၢ်လၢအဝဲထံၣ်ထီၣ်ပှၤကညီလၢပှၤမ့ၢ်ကွၢ်လီၤဆီထီၣ်တစဲးန့ၣ် အဝဲဒၣ်န့ၣ် သ့ၣ်ညါဝဲလီၤ. ပှၤဝဲဒုးကကူၣ်ယၤနၤ ဆိကမိၣ်လီၤသး. ဖဲန့ၣ်ဆၢကတီၢ်န့ၣ် ပှၤခးကျိသီၣ်ဒံအီၤဒါအီၤန့ၣ် တဝဲဒၣ် သးလီၤတဲန့ၣ် ကွၢ်ဃီၤလၢတၢ်ကပၤန့ၣ် ပှၤတဂၤန့ၣ် ခွဲးဃီၤညါ ပှၤတဂၤဃီဖဲ သးလီၤတဲကွၢ်လီၤဆီတဂၤန့ၣ် တဝဲ တၢ်ဂီၢ်ဃီၤကျိလိၤလိၤဝဲဒၣ်ဆူသးလီၤတဲအိၣ်န့ၣ် တၢ်ခွဲးလီၤဝဲတၢ်သီၣ်ညီကျါကနၤ တၢ်ခွဲးလီၤဝဲတၢ်သီၣ်ကျါဘျီန့ၣ် တဝဲဒၣ်သးလီၤတဲန့ၣ် ကွၢ်တဘျးလီၤ. သးလီၤတဲဒုးတမၤနီတမံၤဘၣ်. ဘၣ်မနုၤဃိလဲၣ် သးလီၤတဲတမၤနီတမံၤတဘၣ်. ဘၣ်မနုၤဃိလဲၣ်လၢ အဝဲဒၣ်န့ၣ်အဖု ပှၤဟဲဆီၣ်သီအဖုအဃိန့ၣ်ဒီး ပှၤဟဲဒီဒူၣ်ဒီထၢယါအဃိန့ၣ်န့ၣ် အဝဲတအဲၣ်ဒိးတီပြူထီၣ်ပှဲၤဒ်သိးဒီး တအဲၣ်ဒိးမၤဆူးမၤဆါ အဲၣ်ဒိးမၤကၣ်ပှၤကညီနီတစဲးတဘၣ်. အဃိန့ၣ်ဒီး တဲဝဲဒၣ်သးလီၤတဲကွၢ်ဃီၤတဘျးလီၤန့ၣ် သးလီၤတဲတတဲတၢ်နီတမံၤဘၣ်. သးလီၤတဲဆ့ၣ်နီၤတီတီဖဲအဖုအဝဲအပၢ်န့ၣ် ဖဲန့ၣ်န့ၣ် တဲဝဲဒၣ်ပှၤမၤကဲၤထီၣ်ဒီးဆိသ့ၣ်တဖၣ်န့ၣ် ပှၤမၤကဲၤထီၣ်မ့ၣ်အူတဖၣ်ညါန့ၣ် ဆိတဖၣ်ညါန့ၣ် နကွၢ်ညါအိၣ်ညါတဆိတဆိတဆိ ဆိကျါညါန့ၣ် အိၣ်ညါဆိလၢအကယၤလၢအကယၤန့ၣ်တဝဲ ပှၢ်နကွၢ်ပှၢ်တဘ့ၣ်န့ၣ်ဒီး အပူၤဒ်န့ၣ် နကွၢ်ဖၣ်ညါန့ၣ်ဒုးပှၢ် ကပီၤလံၤလုၢ်ယၤဝဲန့ၣ် ဆိကပီၤထီၣ်ဖၣ်ညါန့ၣ် နကွၢ်န့ၣ် အ့ၣ်ဆိမးဆိန့ၣ် ဒီးဖဲန့ၣ်ဘျီန့ၣ် ပှၤတဂၤဃီတဂၤဃီလီၢ်လီၢ်လၢ အခးဝဲဒၣ်သးလီၤတဲဒီးကျိတၢ်န့ၣ်န့ၣ် တဝဲတကၠိၢ်ဖိန့ၣ် သးလီၤတဲကွၢ်ကၠူၣ်လၢအမဲာ်တူၢ်ခံန့ၣ် ကယီကယီတၢ်ထုးထီၣ်ဒီးကျိလံနၤ. ပှၤခးပိၢ်ကျိကလၢ်ဟဲဒၣ်နၤန့ၣ်လၢပှၢ်ပူၤန့ၣ် ပှၤခးပိၢ်ထီၣ်ကျိဒီးဒါဒီးဒါဘျီန့ၣ် တဝဲဒၣ်သးလီၤတဲကွၢ်ဃီၤဒီးလံ ပှၤတဂၤန့ၣ်န့ၣ် တၢ်ဂီၢ်ဃီၤဒီးကျိလိၤလိၤဖဲအအိၣ်န့ၣ် တၢ်ခွဲးလီၤဒီးဝဲလံနၤ တၢ်သီၣ်ကျါ သးလီၤတဲကွၢ်လီၤလံနၤ ပှၤတဂၤဟဲဒုးနခးယၤခံထံၣ်လံဧါ. သၢထံၣ်ဒုး ယလဲၤဃီၤလၢနအိၣ်ဒၣ်ဟီ သးလီၤတဲဆိကမိၣ်လၢအသးအံၤလီၤနၤ. တဂ့ၤဒံးဘၣ်နၤ ယဖုတၢ်ဘူၣ်ဝဲနၤ ပှၤဟဲဆီၣ်သီယဖုဒုး ယမ့ၢ်အ့ၣ်လီၤဆီၣ်က့လီၤသးဒုးတဂ့ၤဘၣ်နၤ ခဲကၢဒီးပှၤကက့ၤလၢမုၢ်ခံမုၢ်နၤဒီးပှၤတဂ့ၤဘၣ်အိၣ်ဒီးပှၤသူၣ်က့သးပှၢ်ဒီဒူၣ်ဒီထၢနၤ. သးလီၤတဲကွၢ်ဃီၤတဘျးလီၤန့ၣ် တဝဲပှၤတဂၤန့ၣ်ထံၣ်ဝဲဒၣ်လၢသးလီၤတဲကွၢ်ဃီၤတဘျး အဝဲခးဝဲသးလီၤတဲဖဲန့ၣ်ဝံၤန့ၣ် တပိၢ်ဝဲလီၤန့ၣ် ဂုၤက့ၤအခံဒီးသးလီၤတဲကွၢ်တဘျးန့ၣ် ထံၣ်ဝဲဒၣ်တဝဲ. အဃိန့ၣ်မ့ၢ်န့ၣ် ပှၤတဂၤန့ၣ် ခွဲးထီၣ်ဂီၤထီၣ်ကျိလၢမူခိၣ်ဒီးတၢ်ခွဲးန့ၣ် တၢ်ပိၢ်ထီၣ်လီၤနၤဝဲန့ၣ် ပှၤသးလီၤတဲဒုးဆိကမိၣ်လီၤသးနၤ နၤတဂၤဒုးနကူၣ်ယၤဖးဆါညါမး. အဃိန့ၣ် ယကွၢ်နီၣ်နၤဘၣ်ဝဲသ့ နၤဒုး တလိၣ်နကိၢ်ဘၣ် နကတိၤကီၢ်ကဒါဒီးယၤတၢ်ဟီနၤ. ဖဲန့ၣ်ဘျီန့ၣ် ပှၤတဲဝဲဒၣ်ပှၤသ့ၣ်တဖၣ်န့ၣ်ဒုး ဒီမုၣ်နီၢ် 30 ဖိသၣ်ခွါ 30 ခိၣ်ကျါနာ်က့ အီသံးအီမ့ၤမူၤကလၢ် ဝဲ ဒိထါတနီၤ ဒိထါသူၣ်ဝံၣ်သးဆၢတၢ်နီၤ သူၣ်ဝံၣ်သးဆၢတၢ်သီၣ်ညါပြးပြးန့ၣ် တဝဲဖဲန့ၣ်ဘျီန့ၣ် မုၢ်ဘိးကဝါထီၣ်ဘျီန့ၣ် တဝဲ တနီၤနီၤဒုးလီၤဘှံးလီၤတီၤမံနၤ တနီၤနီၤမူၤဒုးမံ တဂၤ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 ဖဲန့ၣ်ဘျီန့ၣ် တဝဲဒၣ်လၢ အဝဲ သးလီၤတဲန့ၣ် တၢ်ကွၢ်လီၤဝဲဒၣ်သဝီသးပှၢ်မဲာ်တဝဲတံၤဧၢ တဲဝဲ ဒီးစံးဘျုးစံးဖှိၣ်ဘၣ်သုလီၤနၤ သုဟဲဆီၣ်သီယၤတနၤဘၣ် သုဟဲဆီၣ်သီယဖုတနၤဘၣ်လီၤနၤ. အဃိန့ၣ်ဒုး တၢ်ဘျုးတၢ်ဖှိၣ်လီၤ သဝီသးပှၢ်တဲဝဲ ပကဆီၣ်သီနဖုခံနၤ ဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ် ပကဆီၣ်သီနဖုခံနၤ တဲဝဲ. ဒီးသးလီၤတဲကွၢ်ထီၣ်ဝဲဒၣ်သဝီသးပှၢ်ထီၣ်န့ၣ်မဲာ်တဲဝဲ ဒီးဖါတံၢ်ဧၢ သဝီသးပှၢ်တၢ်ဘျုးတၢ်ဖှိၣ်လီၤ. ဒီးမုၣ်ကနီၤ 30 ဖိသၣ်ခွါ 30 အခိၣ်သ့ၣ်တဖၣ်ဧၢ တၢ်ဘျုးတၢ်ဖှိၣ်လၢသုဟဲဆီၣ်သီယဖုလီၤနၤ. မုၣ်ကနီၤ 30 ဖိသၣ်ခွါ 30 အခိၣ်တကျါန့ၣ် တၢ်ကွၢ်ဝဲဒၣ်အဝဲ သးလီၤတဲမဲာ်န့ၣ် တဲဝဲ ပှၤကၠီဧၢ ဒ့ခွါဧၢ နတဘၣ်ကိၢ်ဘၣ်ဂီၤတဂ့ၤ တဲဝဲ. ပအိၣ်သကိးဒံး ပကမၤသကိး ပကလဲၤသကိးဒံးဆူညါဒံး တဲဝဲ. မုၣ်ကနီၤ 30 ဖိသၣ်ခွါ 30 အခိၣ်တကျါန့ၣ် မုာ်ရၣ်နၤ တဲဝဲ. တူၢ်တံၢ်တူၢ်တမှံၤ ပှၤအဲၣ်သမူအဲၣ်သကိး အဲၣ်ပှၤခိၣ်ပှၤဃၢၤကလၢ်. ဒီးဖဲန့ၣ်န့ၣ် ပှၤတၢ်တနံၤညါန့ၣ်န့ၣ် တဂၤဃီဝဲဒၣ်လၢအခးဝဲဒၣ်သးလီၤတဲဒီးကျိရၣ်န့ၣ် တၢ်တနံၤညါန့ၣ်ဒုးလီၤမၢ်ပ့ၤလီၤနၤ. တထံၣ်သးလီၤတဲတထံၣ်အီၤလၢၤဘၣ်. ဘျီန့ၣ် သးလီၤတဲသံကွၢ်ဝဲဒၣ် ပှၤဖဲမနၤကပှၤအိၣ်ဖဲန့ၣ်တဂၤန့ၣ် အအိၣ်တၢ်လီၢ်တၢ်ကျဲဖဲလဲၣ်နၤ. ပှၤတဂၤန့ၣ် ပှၤတမှံၤဧဲ တဲဝဲ, အိၣ်လၢသဝီလၢအဂၤတဖျၢၣ်နၤဧၢ တဲဝဲ ပှၤန့ၣ်န့ၣ်. တၢ်ဟဲဝဲဒၣ်န့ၣ် တဲဝဲဒၣ် တၢ်ဟဲဃုသ့ၣ်ညါဘၣ်ဃးလၢ ပှၤန့ၣ်န့ၣ် ဘၣ်ဃးလၢ နဖုအကွဲၤအဂ့ၢ်အကျိၤ တဲဝဲ. အိ ကန့ၣ်ဟီ သးလီၤတဲတဲဝဲ တသ့ၣ်ညါဒီး မ့ၢ်သ့ၣ်ညါဖဲမဟါကၢၢ်ဒီး ပှၤတဂၤန့ၣ်ဒုး ယကသိၣ်ညီတစဲးဒီး တၢ်ခးယၤဒီးကျိတဘျုးထံၣ်ညါ ဘၣ်န့ၣ်န့ၣ် သၣ်လီၤတဲတဲဒၣ် တဲနာ်က့ဒီး သၣ်လီၤတဲနၤ တဲယၤလီၤနာ်က့ တမ့ၢ်လၢအပာ်သူၣ်ပာ်သးနီတမံၤဘၣ်နၤ ဒွးလီၤလၢ အဝဲတဲလိာ်ကွဲယၤဘျီနၤ ဒွးဝဲနာ်က့လၢအသးပူၤဒုး ဆိကမိၣ်ဝဲက့ၤ တၢ်တနၤညါဒုးမ့ၢ်ပှၤကဟဲအါထီၣ်ဖှဲးဖှဲးဒံးဧါ, ပှၤကဟဲအါထီၣ်ဒူၣ်ဒူၣ်ဒံးဧါနၤ တၢ်အိၣ်ဖဲန့ၣ် ပှၤအီသံးအီမံၤတနီၤနီၤဒုး မံဒီနၤ ဆီသီပှၤညီဒီနၤလီၤ မံကဒါလၢမုၢ်ဆါခါန့ၣ် မုၢ်ဆါခီဒီနံၤန့ၣ် မံပှီၤပှီၤ, ဒီးတနီၤနီၤဒုး ဟးဃုခးအီၣ်ဆၣ်ဖိကီၢ်ဖိ ဟးဃုခးအီၣ်ဒၣ်ဃဲဃဲလၢပှၢ်ဖးယီၤပူၤန့ၣ်, ဒီးဖဲန့ၣ်န့ၣ် တဝဲဒၣ်ဘၣ်ဒီးတမုၢ်ဟါလီၤဘျီန့ၣ် တဝဲဒၣ်ပှၤလၢအဟဲခးဝဲဒၣ်သၣ်လီၤတဲဒီးကျိဖဲဒီးခးဝဲတပိၢ်ဝဲတဂၤန့ၣ်န့ၣ် တၢ်ဟဲကွဲထီၣ်ဝဲဒၣ်ဒီးဖုသးပှၢ်လွံၢ်ဂၤတဝဲ တၢ်ဟဲကွဲအါထီၣ်ဖုသးပှၢ်လွံၢ်ဂၤန့ၣ်ဒုး ခိၣ်ဆူၣ်ဝါခါဆူၣ်ဝါလွံၢ်ဂၤဒဲးလီၤနၤ. အဃိန့ၣ်ဒုး သၣ်လီၤတဲဒွးဒုးတၢ်တဟါညါဒုး ပှၤကကျဲၤယၤနၤ. ပှၤကကျဲၤယၤန့ၣ် ပှၤကကျဲၤယၤဒ်လဲၣ်န့ၣ် မ့ၢ်ပှၤကမၤယၤဒ်လဲၣ်တကွဲးလဲၣ် နာ်က့ဒုးတဘၣ်နီတမံၤဘၣ် ပိာ်ခွါလီၤနၤ. ယၤအံၤဒုး န့ဆၢၣ်တၢ်ဘၣ်တ့လီၤ ယတမ့ၢ်ယကသံၣ်ကသီအိၣ်နီတမံၤဘၣ်နၤ မ့မ့ၢ်ယၤအံၤဒုး ဒီးန့ဆၢၣ်တၢ်ဟ့ၣ်သါလီၤနၤ ယန့ၢ်ယဖုဟ့ၣ်လီၤယၤလၢၢ်တဖျၢၣ် နာ်က့တမ့ၢ်ဝဲဒၣ်လၢၢ်လၢအဝဲ တၢ်ဂုၤတၢ်ဂၤလၢကသံၣ်ကသီအလၢၢ်တမ့ၢ်ဘၣ်နၤ. လၢၢ်တဖျၢၣ်အိၣ်လၢဆၣ်ဖိကီၢ်ဖိန့ဆၢၣ်အလိၤအလီၢ်အဃိန့ၣ်ဒုး ဒီးပှၤမ့ၢ်မၤယၤမ့ၢ်ဘၣ်ဒီးဘၣ်မ့ၢ်တဘၣ်ဒီးက့ၤဘၣ်ဒၣ်ဝဲကစၢ်န့ၣ် သၣ်လီၤတဲဆိကမိၣ်လီၤသးပူၤယါန့ၣ် ဃဲဃဲဘျီန့ၣ် သၣ်လီၤတဲဟါလီၤခီဘျီန့ၣ် တဝဲဒၣ်လၢပှၤလၢအခးဒီးကျိတၢ်န့ၣ် တၢ်ဟဲကွဲဒီးဖုသးပှၢ်လွံၢ်ဂၤဘျီန့ၣ်န့ၣ် ပှၤ ဟါလီၤခီဖုသးပှၢ်လွံၢ်ဂၤနာ်က့ဒုး မၤလုၢ်ထါန့ၣ်ပျးသွးန့ၣ် မ့မ့ၢ်လၢအကျါတၢ်န့ၣ်ဒုး ပှၢ်အီသံးဝံၣ်ကၢတဝဲဖုသးပှၢ်အကျါတၢ်နာ်က့ဒုး တလီၤဆီဒီးပှၤဖိသၣ်ပှၤဒိၣ်ထီၣ်သီယံၤဘၣ်နၤ. မ့မ့ၢ်လၢအကျါသၢဂၤန့ၣ်ဒုး တၢ်ကွၢ်ဝဲဒၣ်သၣ်လီၤတဲန့ၣ်မဲာ်သၣ်န့ၣ်တဘျီတဘျီ ကွၢ်ဝဲဒၣ်သၣ်လီၤတဲမဲာ်သၣ်တဘျီတဘျီလီၤန့ၣ် သၣ်လီၤတဲန့ၣ်ဒွးဒုး ပှၤတဒူၣ်အံၤဒုးကကူၣ်ယၤလံတၢ်တဟါညါဒုး သၣ်လီၤတဲလဲၤဃီၤလၢဖိသၣ်ခွါ 30 အခိၣ်တၢ်န့ၣ်အိၣ်န့ၣ် တဲဝဲဒၣ်ခွါဧၢ တဝဲကၠီဧၢ ဝံသးစူၤလီၤနၤ တၢ်တဟါညါဒုး ယကတဲနၤတၢ်တမံၤနၤ ကွၢ်ဟုၣ်ကယၤဖုသးပှၢ်ဖဲန့ၣ်သၢဂၤ ဒီးပှၤလၢအဟဲဖဲမဟါကၢလၢနတဲ အကဟဲကူၣ်ဝဲဒၣ်လၢကလီၤကီဝဲဒၣ်ယဖုအဝဲ အကွဲၤတဖျၢၣ်န့ၣ်တဂၤန့ၣ်န့ၣ် တဲဝဲ ကယဲၢ်မ့ၢ်နဖိနလံၤအိၣ်ပှၤဂၤ 30 40 တကျးန့ၣ်န့ၣ် မၢကွၢ်ဟုၣ်စၢၤ ပှၤတဒူၣ်န့ၣ်န့ၣ် မၤတၢ်မၢတဘၣ်ဂီၢ်ဘၣ်န့ၣ် ကျဲၤဝဲဖဲန့ၣ်န့ၣ် ထိဧါမ့ၢ်တဘၣ်န့ၣ် မၤဒၢၣ်ဖဲန့ၣ်န့ၣ် တဲဝဲ သၣ်လီၤတဲနာ်က့တူၢ်တန့ၢ်လၢၤဘၣ်တဘျီညါန့ၣ်န့ၣ် သၣ်လီၤတဲန့ၣ် လဲၤတဲဃာ်ဝဲဒၣ်အဝဲဖိသၣ်ခွါ 30 အခိၣ်နၤန့ၣ် ဃဲဘျီန့ၣ် ဖိသၣ်ခွါ 30 အခိၣ်ရၤနာ်က့ဒုး တဲကိးအိၣ်ဖှိၣ်ဒၣ်ပျဲၢ်ဖိပျဲၢ်လံၤကျါန့ၣ် ပြးကနၤ တဲခူသူၣ်တၢ်ဃဲဃဲပြးပြးဘျီန့ၣ် တဲဝဲ သၣ်လီၤတဲဒုးအိၣ်အ့စ့တၢ်တဟါန့ၣ်ဒုး ဒီးတဲဝဲဒၣ်လၢအဝဲ တၢ်ပိာ်ခွါဖိတဂၤဃီ လၢတၢ်ပိာ်ခွါတဂၤဃီ လၢအခးဝဲဒၣ်သၣ်လီၤတဲဒီးကျိတပိၢ်ဝဲဒၣ်န့ၣ်န့ၣ် တဲဝဲ တၢ်တဟါန့ၣ်ဒုးတၢ်ဆ့ၣ်နီၤဝဲဒၣ်လၢဖုသးပှၢ်လွံၢ်ဂၤန့ၣ် ကပၤန့ၣ်ဃဲကနၤ အိၣ်ညါမၢယၢကနၤတသီၣ်တသဲဘၣ်နၤ မ့မ့ၢ်လၢသၣ်လီၤတဲဒုးဖျဲလီၤဃာ်ဝဲဒၣ်လၢဖိသၣ်ခွါ 30 အခိၣ်တကျးန့ၣ် နာ်က့ဒီးပျဲၢ်ဖိပျဲၢ်လံၤကျါန့ၣ်ဒုး လဲၤဆၢထၢၣ်တီတီဝဲဒၣ်ဖဲဖုသးပှၢ်တကျးန့ၣ် အလီၢ်ခံန့ၣ် တဂၤတဂၤ ဒီးဃဲမၤကူးဂၤဘ့ၣ်ဂၤဘ့ၣ်ယ့ၣ်လီၤ. ပှၤရၢၢ်နာ်က့ဒုးမၢအ့ၣ်လီၤ. ဖဲန့ၣ်ဆၢကတီၢ်န့ၣ် တဝဲသၣ်လီၤတဲန့ၣ် အိၣ်တပျၢ်ဖိန့ၣ် တဝဲဒၣ်တၢ်တဂၤန့ၣ် ဂီၤဃီၤဒီးကျိလံ ပှၤခးထီၣ်ဒီးကျိဖဲန့ၣ်သီၣ်ကလါနၤ ဒီးဖဲန့ၣ်န့ၣ် မ့မ့ၢ်လၢ ပှၤတဂၤဃီလၢတၢ်ခးဝဲဒၣ်သၣ်လီၤတဲဒီးကျိတပိၢ်ဝဲတဂၤန့ၣ်န့ၣ် တဲဝဲတၢ်ဂီၤဃီၤဒီးကျိလံနၤ. တၢ်ကိၢ်ဃီၤကျိဘျီန့ၣ် ဖုသးပှၢ်လၢအကျါန့ၣ် တဲဝဲခးဒံးတဂ့ၤ တၢ်လံၤဖိခးဒံးတဂ့ၤ ခးဒံးတဂ့ၤ ခးဒံးတဂ့ၤ လၢခးဒံးတဂ့ၤ ခးဒံးတဂ့ၤဒီး တၢ်ဖဲန့ၣ်ဆၢကတီၢ်လီၤဒီး ပှၤလၢတၢ်လီၢ်ခံနာ်က့ဒီး ဖိသၣ်ခွါ 30 အခိၣ်နာ်က့ အဖှဲးနာ်က့အိၣ်ဝဲဒၣ်ဖဲန့ၣ်ဒီဖှဲးဒီး ဒီးသၣ်လီၤတဲအဖှဲးလဲၤလဲၤလီၤ တၢ်ရၢၢ်န့ၣ်ဒုး ဖုသးပှၢ်န့ၣ်တဲသီၣ်လၢခးတဂ့ၤခးတဂ့ၤဘျီန့ၣ် တဲဝဲဒၣ်ဖုသးပှၢ်န့ၣ် တၢ်တဲဝဲခးနၤ လၢခးန့ၣ်တဲဝဲ ပှၢ်ဘၣ်ဒီးန့ၣ် ဖျဲးလီၤန့ၣ် သီၣ်ဒီးကျါလီၤနၤ တပိၢ်ဘၣ်နၤ. ဂီၤဃီၤလိၤလိၤ ဖဲသၣ်လီၤတဲန့ၣ် သၣ်လီၤတဲဒုးဒွးဒုးတခဲလၢာ်ဘၣ် သုခးယၤတပိၢ်ဘၣ်န့ၣ် တပိၢ်ဘၣ်လဲၣ်နၤ. ဖဲန့ၣ်ဘျီန့ၣ် လၢလီၢ်ခံန့ၣ် တဲဝဲဒၣ် သၣ်လီၤတဲအပှၤဖိ သၣ်လီၤတဲအပှၤဖိတမ့ၢ်ဘၣ် မ့ၢ်ဘၣ်ဃးလၢဖိသၣ်ခွါ 30 အခိၣ်ဒီးဖှဲးတဖှဲးန့ၣ်ဒုး တၢ်ဖီထီၣ်ဃဲဂၤဘ့ၣ်ဂၤဘ့ၣ်န့ၣ် တၢ်ကိးပသူထီၣ်ညါတဲဝဲ သုကကူၣ်သံဝဲဒၣ်သၣ်လီၤတဲမ့ၢ်ယၤတဲဝဲ နၤအံၤဖဲမဟါကၢန့ၣ် နၤအံၤတၢ်မဲာ်ချံန့ၣ် ဟဲကူၣ်သံဒီးတၢ်လံနၤ နကခးဒီးကျိန့ၣ် ယထံၣ်တဲဝဲ ပှၢ်ဖိသၣ်ခွါ 30 အခိၣ်အပျဲၢ်ဖိကျါန့ၣ် ဖီဒီးဃဲမၤကူးဂၤဘ့ၣ်ဂၤဘ့ၣ်ဒီးဖုသးပှၢ်ကျါန့ၣ် ဝ့ၢ်ဖုသးပှၢ်ကျါန့ၣ်ဒုး ပှၢ်တဘျီညါဒုး ဘ့ၣ်လီၤအထၢၣ်ဘ့ၣ်လီၤအမီၢ် ပှၤတဲအီၤဘ့ၣ်လီၤသုထၢၣ် သုသဝီတကျါ သုသဝီတမ့ၢ်ဖဲဘၣ် သုဟဲကျီ သုကဟဲမၤသံတၢ်လဲၣ်လဲၣ် သုကဟဲကူၣ်မၤသံတၢ်လဲၣ်လဲၣ်လီၤ. အဃိန့ၣ် သုတကျါန့ၣ် သုသးပှၢ်တကျါန့ၣ် ဟဲဃီလဲၤပှၤကလဲၤအပျိၢ်ဒံနၤ. ဖဲန့ၣ်သၣ်လီၤတဲတဝဲဒၣ် အိၣ်လၢနစုပူၤလီၤနၤ ဖိသၣ်ခွါ 30 အခိၣ်ဧၢ ကၠီဧၢ အိၣ်လၢနစုပူၤလီၤ ကွၢ်လၢနကမၤဘၣ် ကွၢ်လၢနကျဲၤဘၣ်န့ၣ်တဲဝဲ ဖိသၣ်ခွါ 30 အခိၣ်ရၤန့ၣ် ဖဲန့ၣ်န့ၣ် မုၢ်နၤခါဆၢကတီၢ်န့ၣ် တဝဲဒၣ်ပှၤဘ့ၣ်လီၤဝဲဒၣ်ဖုသးပှၢ်တကျါန့ၣ် အဆ့ကူဆ့ကၤကိးဂၤဒဲး တၢ်ချံၣ်ယုၢ်နၤန့ၣ်တဲဝဲ ဒီးပှၤမၤဘုမၤဟုခါလီၤတၢ်ချံၣ်မး ပှၤဘၣ်ပၠးလၢပှၢ်ဖးယီၤန့ၣ် တၢ်ချံယၢၤနၤန့ၣ်တဲဝဲ, ဖုသးပှၢ်လွံၢ်ဂၤန့ၣ် ဘ့ၣ်လီၤဆ့ကူဆ့ကၤလၢကၠီ, ဒီးတၢ်ပိာ်ခွါတဂၤဃီလၢ ဟဲခးဝဲဒၣ်သၣ်လီၤတဲာ်ဒီးကျိတပိၢ်ဘၣ်တၢ်နာ်က့ဒီး ပှၤမၢဘ့ၣ်လီၤဆ့ကူဆ့ကၤပြးကနၤန့ၣ်, မုၢ်နၤခီန့ၣ် တဲဝဲဒၣ်, ဖိသၣ်ခွါ 30 အခိၣ်န့ၣ် တၢ်ဖျဲးလီၤဝဲပျဲၢ်ဖိန့ၣ် ကွၢ်တဲဝဲ, ကဲတံၢ်ထီၣ်စုဒ့ခီၣ်ဒ့လၢအချၢဃံန့ၣ်တဲဝဲ, ကဲတံၢ်ထီၣ်ပျဲၢ်အိၣ်ဃိဒိၣ်ယါန့ၣ် မၢဃိးနီၣ်ဒီး မၢဃိးတၢ်န့ၣ် တီတံၢ်လီၤဒီးနီၣ်တီၢ်ဝဲန့ၣ်န့ၣ်, အါ သဝီသးပှၢ်ဒုးနံၤဟးဟးနၤဝဲန့ၣ်ဒုး, ဘၣ်ပိာ်လဲၣ် သုတၢ်တဒူၣ်န့ၣ် သုအိၣ်န့ၣ်ထံ သုဟးကူၣ်တၢ် သုဟးမၤသံတၢ်လဲၤလဲၤလၢ်, သုကကူၣ်သံတၢ်လဲၤလဲၤလၢ်, တဲဝဲဒၣ်ဖဲန့ၣ်ဆၢကတီၢ်န့ၣ် သဝီသးပှၢ်မ့ၢ်ဂ့ၤဒီး အဝဲဖိသၣ်ခွါ 30 အခိၣ်ရၢၢ်န့ၣ်နာ်က့န့ၣ်, မၢဃိးထီၣ်တထံၣ်တထံၣ်န့ၣ် သဝီသးပှၢ်ပျံၤလီၤ. ဒီးသဝီသးပှၢ်နာ်က့ မ့ၢ်တဲဝဲဒၣ်တထံၣ်တထံၣ်နာ်က့န့ၣ် အဝဲဘၣ်ဃးလၢဖိသၣ်ခွါ 30 အခိၣ်နာ်က့ ဘၣ်ပာ်ကဲလီၤနၤ. ဖဲန့ၣ်န့ၣ် ဖိသၣ်ခွါ 30 အခိၣ်နာ်က့ဃူယံၤ, ဒီးသဝီသးပှၢ်နာ်က့ဃူဝဲဒၣ်သၣ်လီၤတဲာ်လီၤန့ၣ် တဲဝဲ, ဖဲန့ၣ်န့ၣ် လွံၢ်ဂၤယဲၢ်ဂၤန့ၣ်ဒုး အိၣ်ဘ့ၣ်ဆ့ဝဲဒီးနၤန့ၣ် တဲဝဲပှၤ လၢအဝဲတဂၤန့ၣ်ဒုး ပှၤမၤတပ့ၢ်လီၤ မုၢ်ဆ့ၣ်ထီၣ်န့ၣ် တၢ်တဲတၢ်ကလုၢ်တသီၣ်လၢၤဒီး ဘၣ်မနုၤဃိလဲၣ် တၢ်ချံၣ်ဆါတလၢမး. ပှၤဘျီန့ၣ် ပှၤပျဲၢ်က့ၤအီၤနၤ ပှၤတီတဂၤတထံလီၤ. ပှၤလၢ်ဒီးနီၢ်ကလဲၤတိၢ်န့ၣ် ဖးဒိၣ်ဒီး ပှၤလဲၤကျီန့ၢ်ဝဲဒၣ်လၢဂ့ၢ်လၢ ဘၣ်တီဘၣ်တနီၣ်လဲၤလၢဘၣ်လဲၤန့ၣ် တဲဝဲ ပှၤလၢ်ခီကၢလၢ်န့ၣ်တဂၤတထံၣ်ပြးန့ၣ်က့ၤသွါနၤ. တဘျီညါန့ၣ်န့ၣ် တဲဝဲဒၣ် ပှၤလၢသဝီဂၤလွံၢ်ဂၤန့ၣ် ဖုသးပှၢ်ဒီးအဝဲတၢ်ပိာ်ခွါလၢ ကဟဲခးသံဝဲဒၣ်သၣ်လီၤတဲာ်တၢ်န့ၣ်န့ၣ် က့ၤသွါလီၤ မ့ၢ်သၢဂၤလွံၢ်ဂၤယဲၢ်ဂၤန့ၣ်ဒုး. ဖဲလီၤန့ၣ် တၢ်နံၤညါန့ၣ် ပှၤလဲၤပာ်လီၤဝဲဒၣ်ဖုကနၢလံ တၢ်နံၤညါန့ၣ် သၣ်လီၤတဲာ်တဲဝဲဒၣ် ပပာ်လီၤဝဲဖုဝံၤလီၤဒီး အိၣ်တ့ၢ်က့ၤတဂၤဒုး အိၣ်တ့ၢ်တမုာ်လၢၤဘၣ် ဘၣ်က့ၤအိၣ်ဒီးသုလၢသဝီပူၤလီၤသုနၤ. ဖဲန့ၣ်န့ၣ် တဲဝဲဒၣ်ဖိသၣ်ခွါ 30 အခိၣ်မ့ၢ်ဂ့ၤ မုၣ်ကနီၤ 30 အခိၣ်ကျါနာ်က့ဒီးသဝီသးပှၢ်ကျါန့ၣ် တၢ်တဲဝဲ တၢ်လံၤဖိ က့ၤအိၣ်က့ၤဒီးပှၤလၢသဝီပူၤတဲဝဲ. အဃိန့ၣ်ဒီး တၢ်နအိၣ်လၢသဝီပူၤမုာ်တမုာ်ဘၣ်ဒီး နဟဲက့ၤအိၣ်ကဒါဖဲသ့နၤ. ဖဲဘျီန့ၣ် သၣ်လီၤတဲာ်န့ၣ် ကွၢ်ထီၣ်ဝဲဒၣ်သဝီသးပှၢ်မ့ၢ်ဂ့ၤ ဖိသၣ်ခွါ 30 အခိၣ်မ့ၢ်ဂ့ၤ မုၣ်ကနီၤ 30 အခိၣ်ကျါန့ၣ်ဘျီန့ၣ် တဲဝဲ မုၢ်ကၢ်န့ၣ်ဒုးဘၣ်က့ၤပိာ်သုခံတၢ်နံၤညါလီၤနၤ. ဘျီန့ၣ် တဲဝဲသၣ်လီၤတဲာ်န့ၣ် တၢ်ဝံထီၣ်ဝဲဒၣ်ဖုကျိတခိၣ်န့ၣ် ဒီးဖုဒီတဘ့ၣ်န့ၣ် ဒီးဖုဒီကြီတဘ့ၣ်န့ၣ် လၢအယီၢ်ဒ့လိၤန့ၣ် သၣ်လီၤတဲာ်ယီၢ်ဒ့လိၤန့ၣ် အိၣ်ဒီးဒီကြီတဘ့ၣ်န့ၣ်ဒုးတဘ့ၣ်လီၤဝဲနီတဘျီဘၣ်တဲဝဲ. မ့ၢ်မံနာ်က့မံဃုာ်ဒီးဒီတဘ့ၣ်န့ၣ်လီၤနၤ. က့ၤဝံထီၣ်ဒီးအဖုထၢၣ်ဝါဘီတဖျၢၣ်န့ၣ်န့ၣ် က့ၤဝံဒၣ်ထၢၣ်ပူၤန့ၣ် အိၣ်ဝဲဒၣ်ဒီး အဝဲကွဲၤတဖျၢၣ် ဒီးအဝဲဒၣ်ဒီးအလၢၢ်ဂီၤဖိတဖျၢၣ်န့ၣ် ဒီးကျိချံပှၢ်သၣ်ကျါန့ၣ်လီၤနၤ. က့ၤလီၤ က့ၤဘျီန့ၣ် တဲဝဲက့ၤတုၤလၢသဝီဘျီန့ၣ် မ့ၢ်ဘၣ်ဃးလၢ သဝီအဂၤတဖျၢၣ်န့ၣ်န့ၣ် တဲဝဲဒၣ်တဖှဲးဃီဖုသးပှၢ်တဖှဲးန့ၣ် လွံၢ်ဂၤယဲၢ်ဂၤဒီးတၢ်ဖိတၢ်ညါကၢ်တဂၤန့ၣ်န့ၣ် ဖဲန့ၣ်ဘျီန့ၣ် တၢ်လူၤဃုဝဲဒၣ်အသမူသကိးလီၤနၤ လၢကဟဲမၤသံဝဲဒၣ်သၣ်လီၤတဲာ်တဂၤန့ၣ်လီၤ. ဖဲန့ၣ်န့ၣ် တၢ်က့ၤဃုမူဃုသကိး တၢ်ကွဲထီၣ်သကိးန့ၣ် တၢ်က့ၤတၢ်လဲၤကွၢ်ဝဲဒၣ်သထ့ဟဲလီၤဖဲန့ၣ် တဖှဲးခံဖှဲး မီၤခိၣ်သထ့ ပှၤဟးမၤအီၣ်မီၤခိၣ် ပှၤဟးဆါအီၣ်ပနၢ် ပှၤဟးဆါအီၣ်ကျီၢ် ပှၤဟးဆါအီၣ်သ့ၣ်ကဆီ ပှၤဟးမူၤဆါအီၣ်တၢ်ကျါန့ၣ်န့ၣ် ပှၤဖဲန့ၣ်တၢ်တဖှဲးန့ၣ်န့ၣ် တဲဝဲတၢ်လဲၤဝဲဒၣ်လၢသထ့ထီၣ်န့ၣ်အိၣ်လီၤန့ၣ် တဲဝဲဒၣ် ပှၤပကလဲၤမၤသံဝဲဒၣ်ပှၤကညီတဂၤတဲဝဲ. ပလဲၤမၤသံမ့ၢ်န့ၢ်န့ၣ် တၢ်အမံၤလၢသၣ်လီၤတဲာ်တဲဝဲ. ပလဲၤမၤသံအီၤမ့ၢ်န့ၢ်န့ၣ် တဲဝဲဒၣ် အဝဲန့ၣ်ဒုး ပကန့ၢ်ဘၣ်ဝဲဒၣ်မတၤလဲၣ်န့ၣ် တဲဝဲဒၣ် ပကန့ၢ်ဝဲဒၣ်ကွဲၤတဖျၢၣ်, ကွဲၤတဖျၢၣ်န့ၣ်န့ၣ် တဲဝဲဒၣ် ဘၣ်ဃးလၢကွဲၤတဖျၢၣ်န့ၣ်ဒုး နမ့ၢ်အူထီၣ်တထံၣ်န့ၣ်ဒုး ပှၤအိၣ်ဖဲလဲၣ်ဖဲလဲၣ်န့ၣ် နၢ်ဟူခဲလၢာ်လီၤ. ဒီးတကးဒံးဘၣ်န့ၣ် ပှၤမ့ၢ်နၢ်ဟူဘၣ်ကွဲၤတဖျၢၣ်အကလုၢ်လီၤန့ၣ်န့ၣ် ပှၤအိၣ်တသ့အိၣ်တဘၣ်လၢၤဘၣ်, ပှၤဘၣ်လဲၤလၢကွဲၤတဖျၢၣ်န့ၣ် အိၣ်ကိးဂၤဒဲးလီၤ. အါ ဖဲန့ၣ်သထ့သ့ၣ်တဖၣ်ညါန့ၣ် မ့ၢ်ဂ့ၤ ပှၤမၤမီၤခိၣ်ဖိသ့ၣ်တဖၣ်နာ်က့ဒုး ကတဲာ်ကတီၤသး မ့ၢ်ကန့ၣ်ဒုးလဲၤဝဲသုနၤ. အါ ဖဲန့ၣ်န့ၣ် တဲဝဲဖုသးပှၢ်လွံၢ်ဂၤနာ်က့ဒုး တၢ်တဲဝဲနၤ, ပှၤတဂၤဒုးဖဲမဟါကၢန့ၣ် ပှၤမၢညီပှၤကဲတံၢ်ပှၤန့ၣ် ပှၤကဲတံၢ်ပှၤလီၤ ပှၤပျဲဘ့ၣ်ဆ့ပှၤဒီနၤန့ၣ် ပှၤဘိကချံၣ်သံအီၤနၤ တၢ်လံၤဖိသ့ၣ်ဧၢ. အဃိန့ၣ်ဒုး ပမ့ၢ်လဲၤဒုး ပကမၤကၣ်လၢဆါဆါအံၤလီၤနၤ. အဃိန့ၣ်ဘျီန့ၣ် တဲဝဲဒၣ်လၢဖုသးပှၢ်လၢအဟဲဝဲဒၣ်ဒီးတၢ်ပိာ်ခွါလၢ ကဟဲခးသံဝဲဒၣ်သၣ်လီၤတဲာ်တဂၤန့ၣ်န့ၣ် တဖှဲးန့ၣ်န့ၣ် ကိးအါထီၣ်ဝဲဒၣ်ဒီးသထ့အပှၤ, ကိးအါထီၣ်ဒီးသထ့လီၤန့ၣ် ကတဲာ်ကတီၤထီၣ်သးဟဲလံ. တဘျီညါန့ၣ်န့ၣ် လၢကဟဲဝဲဒၣ်လၢသၣ်လီၤတဲာ်အိၣ်လီၤ. ဒီးတၢ်တဲဝဲဒၣ်လၢသၣ်လီၤတဲာ်န့ၣ် တုၤမ့ၢ်ဒၣ်လၢဖုကနၢတအိၣ်လၢၤဘၣ်ဘျီန့ၣ်န့ၣ်နီၤ, သၣ်လီၤတဲာ်န့ၣ် ဒွးလီၤသးလၢပှၢ်တဘျီညါဒုးအိၣ်လၢခိၣ်ခိၣ်ပှၢ်ဝဲဒုးတပ့ၢ်လၢၤဘၣ်, ကဟဲက့ၤအိၣ်ဝဲဒၣ်လၢသဝီပူၤလီၤနီၤ. ဒီးတုၤမ့ၢ်လၢအဝဲဒၣ်န့ၣ်န့ၣ် ပှၤကွၢ်တမုာ်ဘၣ်အိၣ်, ဒီးပှၤသဝီလၢအဂၤတဂၤသၢဂၤလွံၢ်ဂၤယဲၢ်ဂၤန့ၣ် ပှၤအိၣ်ဝဲဒၣ်ဒ်သိးလၢဖုသးပှၢ်တဖှဲးလၢ အမၤတၢ်သ့ ဒ်သိးလၢ မၤကဲကသံၣ်ကသီကစၢ်ထီၣ်န့ၣ်န့ၣ် မၤတၢ်သ့ထီၣ်န့ၣ်န့ၣ် ကူၣ်ထီၣ်ဝဲဒၣ်လၢကဟဲမၤသံဝဲဒၣ်သၣ်လီၤတဲာ်အံၤလီၤ. တၢ်တဲဝဲဒၣ်သၣ်လီၤတဲာ်န့ၣ်န့ၣ် တုၤမ့ၢ်လၢအဝဲဖုတအိၣ်လၢၤဘၣ်ဘျီန့ၣ် အိၣ်လၢပှၢ်ပူၤန့ၣ်တဂၤန့ၣ်တမုာ်လၢၤဘၣ်. ဒီးဟဲက့ၤဝံထီၣ်ဝဲဒၣ်ဒီးဖုဟ့ၣ်လီၤကျိတခိၣ်န့ၣ်န့ၣ် အဖုကျိကၠီၤပျိဖးပှၢ်တခိၣ်န့ၣ်န့ၣ် ဝံထီၣ်ဝဲဃဲကနၤ, ဒီးဟဲက့ၤဝဲလီၤ. ဒီးအဒီတဘ့ၣ် ဒီးတၢ်ဖိတၢ်လံၤလၢ အဖုဟ့ၣ်လီၤတ့ၢ်အီၤဒ်သိးကွဲၤမ့ၢ်ဂ့ၤ လၢၢ်ဂီၤတဖျၢၣ်န့ၣ်မ့ၢ်ဂ့ၤန့ၣ် အဝဲဟဲက့ၤကၠီဒီးဟး ဟဲက့ၤကၠီလၢသဝီပူၤလီၤနီၤ. ဒီးတုၤလၢအဝဲဒၣ်ဟဲက့ၤတုၤလၢသဝီတဘျီန့ၣ် ဟဲက့ၤအိၣ်ဒီးပှၤကညီလီၤန့ၣ် ပှၤမုၣ်ကနီၤ 30 အခိၣ် ဖိသၣ်ခွါ 30 အခိၣ် မ့ၢ်ဂ့ၤ သဝီသးပှၢ်သ့ၣ်တဖၣ်နာ်က့ ပှၤအဲၣ်ဘၣ်ဝဲဒၣ် သၣ်လီၤတဲာ်တၢ်န့ၣ် ကိးဒံနီၢ်ဂၤဒဲးလီၤနီၤ. သဝီတဖျၢၣ်န့ၣ်အပူၤန့ၣ် ဒီးသၣ်လီၤတဲာ်န့ၣ် ဘၣ်တနံၤန့ၣ် ပာ်လီၤအသး ဆိကမိၣ်ထီၣ်ဝဲနၤ, ပှၤယဖုကွဲၤတဖျၢၣ်ဒီး ယကဘၣ်လဲၤပာ်ခူသူၣ်လၢတၢ်လီၢ်တတီၤနၤဧၢ, ယမ့ၢ်တပာ်ခူသူၣ်ဘၣ်ဒီး မ့ၢ်အိၣ်ဒီးယၤလၢယဒၢးပူၤဖဲဒီး ယဟးဝံဒီယုၢ်ဒီး ယဟးဝံတပ့ၢ်ယံၤဘၣ်နၤ, တကးဒံးဘၣ်နာ်က့န့ၣ် ယမ့ၢ်ပာ်ဖဲသဝီဖဲန့ၣ် အဝဲယဖုကွဲၤတဖျၢၣ်န့ၣ် ယမ့ၢ်ပာ်ဖဲသဝီပူၤဖဲန့ၣ် ပှၤကဟဲအီၣ်ဟုၣ်ယတၢ်ဒီး ပှၤကဟဲမၤသံဘၣ်ဖုးယၤ ပှၤကဟဲလူၢ်န့ၢ်ဘၣ်ဖုးဝဲတဝဲအဃိန့ၣ်န့ၣ် ပှၤကဘၣ်ပာ်ခူသူၣ်တလိနၤ. ဘၣ်တနံၤသၣ်လီၤတဲာ်န့ၣ် ဝံထီၣ်အကျိ ဝံထီၣ်ဒီးဒီတဘ့ၣ်န့ၣ် ဒီးလၢၢ်ဂီၤတဖျၢၣ်န့ၣ်လၢအထၢၣ်ဖိပူၤန့ၣ်, ဒီးအဝဲအဖုဟ့ၣ်တ့ၢ်လီၤဒၣ်လၢအဝဲ တၢၢ်ကွဲၤအမဲလၢကွဲၤတဖျၢၣ်န့ၣ်န့ၣ် ဝံထီၣ်ဝဲဃဲလီၤနၤ. ဝံထီၣ်ဝဲဃဲဘျီန့ၣ် လဲၤဝဲဒၣ်လီၤ လဲၤလၢပှၢ်ပူၤန့ၣ်, ဝံထီၣ်ဒီးကျိတခိၣ်န့ၣ် လဲၤဝဲဒၣ်လဲၤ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 ပှၢ် က့ၤဝဲဒၣ်န့ၣ် လဲၤဝဲဒၣ်တုၤဝဲဒၣ်ဘူးလၢအဖုသွၣ်ခိၣ်ကပၤလၢအတ့ထီၣ်ဝဲဒၣ်ဘုဖီအလီၢ်တတီၤန့ၣ်န့ၣ် တဝဲ, တၢ်လီၢ်တတီၤန့ၣ် တၢ်လီၢ်ကဒၢ, ဘၣ်မနုၤဃိလဲၣ် တၢ်လီၢ်တတီၤန့ၣ် ပှၤလဲၤတတုၤ ပှၤလဲၤတက့ၤ ပှၤလဲၤတတုၤနီတဂၤဘၣ်. အဃိန့ၣ်န့ၣ် ပှၤမ့ၢ်လဲၤတုၤနၤန့ၣ် ပှၤလဲၤဘၣ်ဒ်သိးလၢတၢ်ကပီၤတၢ်ကပၤလီၤ. မ့မ့ၢ်လၢတၢ်လီၢ်တတီၤလၢ အဝဲဒၣ်သၣ်လီၤတဲာ်လဲၤတ့ထီၣ်ဝဲဒၣ်အဘုဖီလီၢ်တတီၤန့ၣ်န့ၣ် ပှၢ်ဒွးလၢတၢ်လီၢ်တတီၤအံၤဒီး ပှၤတဟဲနီတဘျီဘၣ်အဃိန့ၣ်န့ၣ် သၣ်လီၤတဲာ်န့ၣ် လဲၤပာ်ခူသူၣ်ဝဲဒၣ်အဖုကွဲၤတဖျၢၣ်န့ၣ်ဖဲန့ၣ်လီၤ. တုၤမ့ၢ်လၢသၣ်လီၤတဲာ်လဲၤပာ်ခူသူၣ်အဖုကွဲၤတဖျၢၣ်လၢၢ်ကဆိးဖဲန့ၣ်ဘျီန့ၣ် ပာ်ခူသူၣ်ဝဲဃဲဘျီန့ၣ် ကၢထီၣ်ခံလီၤန့ၣ် ဖျိးလီၤနၤ. ဖျိးလီၤန့ၣ် ပှၢ်ဒွးတဘျီညါဒီး ဟးဃုခးတၢ်လီၤ ဘျီညါဒီး ပာ်လီၤသးလၢ ကကဲထီၣ်ဝဲသးလၢမိၤဆိတဂၤအဃိန့ၣ်န့ၣ် အဝဲဒၣ်န့ၣ်န့ၣ် ကၢထီၣ်ခံလီၤန့ၣ် လဲၤဃုအီၣ်ခးဝဲဒၣ်လီၤနၤ. လဲၤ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 ကွၢ်လၢတၢ်ကပၤန့ၣ် တဲဝဲဒၣ် သၣ်လီၤတဲာ်န့ၣ် ခးကျိန့ၣ် တဲဝဲစုဘျၢမးပှၤတဂၤန့ၣ် ထိန့ၢ်န့ၢ်မး, သၣ်လီၤတဲာ်န့ၣ် ထိန့ၢ်ခးန့ၢ်လီၤပှၤန့ၣ်. တုၤမ့ၢ်လၢတၢ်လဲၤထံၣ်ဝဲဒၣ်တၤဃီၤတဒုနၤ, ပှၢ်တၤဃီၤတဒုန့ၣ် အနၢၤအိၣ်တခီလီၤနၤ. အနၢၤဝဲတခီန့ၣ်ဒုး လဲၤအိၣ်ဖဲလဲၣ်အိၣ်ဖဲလဲၣ်ဒုးတသ့ၣ်ညါဘၣ်. ကွၢ်ဝဲဒၣ်တၤဃီၤတဒုန့ၣ်န့ၣ် အါ တၤဃီၤတဒုဒုး ဖးတံၢ်နၤန့ၣ်သိးညီ ပနၢ်ဖးတံၢ်တဒုလၢ အကိးထီၣ်ခံဖျၢၣ်သၢဖျၢၣ်တၢ်တဒုန့ၣ် တၤဃီၤတဒုဒုးတပြဲဘၣ်နၤ. ဖဲလီၤန့ၣ် သၣ်လီၤတဲာ်ဒွးဒုးကခးလီၤနၤဧၢ တၢ်တဒုဒုး ဖဲန့ၣ်ဆၢကတီၢ်ဒီး လၢသၣ်လီၤတဲာ်ကခးဝဲတၤဃီၤတဒုန့ၣ် ဆၢကတီၢ်န့ၣ် လၢအလီၢ်ခံန့ၣ်တဝဲ ဘီၣ်သိၣ်ဟဲကညီၤသီၣ်တဒုနၤ. ပှၢ်သၣ်လီၤတဲာ်ကွၢ်လၢလီၢ်ခံဒီးဘီၣ်သိၣ်တဒုနာ်က့ ကဟဲအီၣ်ယၤဟီမ့ၢ်ကယါဝဲဒၣ်တၤဃီၤတဒုယ့ၢ်လၢဟီလဲၣ်နၤ. ဖဲန့ၣ်ဆၢကတီၢ်ဘျီန့ၣ် သၣ်လီၤတဲာ်န့ၣ် စံၣ်ဃီၤလၢတၢ်ကပၤတစဲးကွၢ်စူၣ်ဂဲၤဃဲနၤ. တၤဃီၤတဒုန့ၣ် နကကၠီၤထီၣ်ခိၣ်လံတဘျီညါန့ၣ်ဒုး ဒီးဘီၣ်သိၣ်တဒုန့ၣ် ကညီၤထီၣ်ဘျီန့ၣ် တဲဝဲတၤဃီၤတဒုန့ၣ် ဆဲးထီၣ်နၢ်ခရူနၤ. တုၤမ့ၢ်လၢတၤဃီၤတဒုန့ၣ် ဆဲးထီၣ်နၢ်လီၤန့ၣ် ဘီၣ်သိၣ်တဒုန့ၣ် စံၣ်ဃီၤလီၤနၤ. ဟဲစံၣ်ဃီၤလိၤလိၤဝဲဒၣ်လၢသၣ်လီၤတဲာ်အအိၣ်န့ၣ်တဝဲ ပှၢ် သၣ်လီၤတဲာ်ဒွးဒုး ဘီၣ်သိၣ်တဒုဒုး ကယါယၤလီၤတံၢ်လံနၤ တဘျီညါဒုး. အ့ဟ့ ကန့ၣ်ဟီ သၣ်လီၤတဲာ်ဘျဲးလီၤအကျိလီၤန့ၣ် ပှၢ်ဘီၣ်သိၣ်တဒုဟဲစံၣ်ဃီၤညါ ကၠူကၠူကၠူလီၤန့ၣ် သၣ်လီၤတဲာ်ခွဲးလီၤဒီးအကျိတထံၣ်ဃီန့ၣ်တဝဲ ပှၢ်ဖဲဘျီန့ၣ် တဘီၣ်သိၣ်တဒုနာ်က့ရ့းလီၤတၢ်ကပၤန့ၣ် ကိးလူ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 နၤ. န့ၣ်ဘျီဒုးတၤဃီၤတဒုဒုန့ၣ် ကွၢ်စံၣ်ထီၣ်လံန့ၣ် တၢ်ကပီၤကပၤန့ၣ် သီၣ်ညါ ခိးခိးခါခါ ခိးခိးခါခါဒီးအနၢၤန့ၣ် ဘၣ်ကွၢ်ဒီးပျံၤမုၢ်ဆီၣ်ဘိန့ၣ် ပှၢ်နကွၢ်န့ၣ် တၢ်ကပီၤကပၤတၢ်ခဲကျါဖဲန့ၣ်န့ၣ် အၢ သ့ၣ်ဟိးဝၣ်ဟိးကလၢ်နၤ. မ့မ့ၢ်လၢသၣ်လီၤတဲာ်န့ၣ် ကွၢ်လီၤလၢအကပၤဒီး ပှၢ်ဘီၣ်သိၣ်တဒုကစၢ်ဧၢ, ဘီၣ်သိၣ်တဒုဒုး ယမ့ၢ်တချုးဆိနၤဘၣ်ဒီး ယၤဒုး ယကတဲာ်ခံကုာ် ဆိကမိၣ်သးဒုး. ဖဲလီၤန့ၣ် သၣ်လီၤတဲာ်န့ၣ် ဝံၣ်ထီၣ်ဝဲဒၣ်ဘီၣ်သိၣ်တဒုန့ၣ်လီၤနၤ တဲဝဲ. တမ့ၢ်ကီးလၢဖးဒိၣ်ကိးဂၤအံၤဘၣ် ဘီၣ်သိၣ်တဒုဒုး ဘၣ်လၢဘီၣ်သိၣ်တဒုယဲနၤ. သၣ်လီၤတဲာ်ဝံၣ်ထီၣ်ဝဲဒၣ်ဘီၣ်သိၣ်တဒုဘျီန့ၣ် သၣ်လီၤတဲာ်က့ၤလီၤနၤ. က့ၤဝဲဒၣ်လၢသဝီဘျီန့ၣ် တၢ်တနံၤန့ၣ်လၢမုၣ်ကနီၤ 30 အခိၣ် ဖိသၣ်ခွါ 30 အခိၣ်ကျါန့ၣ် တဲဝဲ ပှၤအိၣ်တဂၤယဲနၤ. ပှၤအိၣ်တဂၤန့ၣ်ဒုး တၢ်ဟဲဝဲဒၣ်လၢသၣ်လီၤတဲာ်အိၣ်န့ၣ် တဲဝဲ ပှၤကၠီဧၢ တဲဝဲ နၤအံၤဒုး ပှၢ်ဘၣ်အဲၣ်ဒိးအဲၣ်ဒိးလၢကပီၤဘၣ်နခံတဘျီယဲနၤ. ဘၣ်မနုၤဃိလဲၣ်န့ၣ် နၤတဂၤအံၤဒုး ယဆိကမိၣ်သးဒုး အါတက့ၢ်လီၤလၢနအိၣ်လၢပှၢ်ပူၤအဃိန့ၣ်ဒုးဒီး ယနာ်တၢ်ဟီနၤ, မ့ၢ်ဘၣ်ဃးလီၤလၢနခးဝဲဒၣ်သ့ၣ်တကပၤန့ၣ်ဒုး ယနာ်နစုတၢ်ဟီနၤ. သးလီၤတဲာ်တဲဝဲ အၢ ဒ့ဖိဒီး နကွၢ်လၢတၢ်ကပၤန့ၣ်သု, ဘျၢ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 န့ၣ် နကွၢ်ဟီလၢ သၣ်လၢ်ပူၤလၢတၢ်ပျီပူၤန့ၣ် နထံၣ်ယၤန့ၣ် ဘီကွ့လ့ဖဲန့ၣ်တဒု, နထံၣ်ယၤဘီသူဘီသူကွ့လ့ဖဲန့ၣ်တဒု နထံၣ်ယၤနၤ, အါ, တၢ်ဖိသၣ်တၢ်န့ၣ် အမံၤဝဲဒၣ်လၢအဲၣ်မံၤဟူတဲဝဲ, တၢ်ဖိသၣ်တၢ်န့ၣ် အမံၤလၢအဲၣ်မံၤဟူနီၤ, အဝဲဒၣ်န့ၣ်ဒုးအမိၢ်တအိၣ်လၢၤဘၣ်နၤ, အိၣ်တ့ၢ်ယၤပၢ်တဂၤအံၤလီၤ, အိၣ်ဖိၣ်ဃဲအံၤလီၤပှၤတဂၤန့ၣ်, ဖိၣ်ဃဲတခီဒ့န့ၣ် အမိၢ်တအိၣ်လၢၤဘၣ်. ဒီးဖဲလဲၣ်န့ၣ် သၣ်လီၤတဲာ်န့ၣ် ကွၢ်လီၤဝဲဒၣ်အဲၣ်မံၤဟူန့ၣ် တဲဝဲ ဒ့ဖိဧၢ တဲဝဲ, လဲၤမၤကၠီကၠီဒ်နၤ, ပလဲၤမၤခံဂၤ, ကွၢ်လၢထံကျိပူၤလီၤန့ၣ် တဲဝဲ ပှၢ်ဖဲလီၤန့ၣ် မုၣ်ကနီၤ 30 ဖိသၣ်ခွါ 30 ဘၣ်လၢလၢဟါလီၤခီဆၢကတီၢ်န့ၣ် ကဟဲလီၤဒၢၣ်အီထံ ကဟဲလီၤဒၢၣ်အီနိ ဟဲလီၤလုၢ်ထံလုၢ်နိဆၢကတီၢ်ဘျီန့ၣ်န့ၣ် တဲဝဲ, ထံၣ်ဝဲဒၣ်လၢသၣ်လီၤတဲာ်ဒီးအဲၣ်မံၤဟူန့ၣ် မၤလီၤဝဲကိးလီၤကၤလီၤဝဲဒၣ်ဘီၣ်သိၣ်တဒုန့ၣ် ဆၢကတီၢ်န့ၣ် တဲဝဲ မုၣ်ကနီၤ 30 အခိၣ် ဖိသၣ်ခွါ 30 အခိၣ်တကျးန့ၣ်ဒုး ဟဲလီၤလၢ ဟဲဃီၤအံၤလီၤနၤ. အၢ ဒီးတဲဝဲခွါဧၢ တဲဝဲ သၣ်လီၤတဲာ်ဧၢ တဲဝဲ, မၤအီၣ်သဝီဖိဂၤလိၣ်ဂၤလိၣ် မၤအီၣ်ဒီးအဝဲဂၤလိၣ်ဂၤလိၣ်ယဲၢ်သုနၤ. အၢ သၣ်လီၤတဲာ်တဲဝဲ တဘၣ်နီတမံၤဘၣ်, ဟဲကိးလီၤကၤလီၤစၢၤတကိးတဲဝဲ, ဟဲကိးလီၤကၤလီၤဘျီန့ၣ် အီၣ်ဟံးအီၣ်တဂၤန့ၣ်သီသီပြါန့ၣ် တဂၤတလိၣ်သဝီ ပသဝီပူၤန့ၣ် ပကအီၣ်တဒၢးန့ၣ် တလိၣ်ပြါလီၤ. ဒိၣ်ဂ့ၤဆံးဂ့ၤဒီး ပကမၤလၢကူလီၤလီၤနၤ. အဃိန့ၣ်ဒီး တဲဝဲ အဲၣ်မံၤဟူန့ၣ် ဘၣ်ဃးလၢအဲၣ်မံၤဟူတဂၤန့ၣ်န့ၣ် မ့ၢ်ဘၣ်ဃးလၢတၢ်ဒီၣ်လီၤတၢ်သ့ၣ်တဖၣ်န့ၣ်ဒုး ပှၢ်ဖျဲးတံၢ်နၤ. အဝဲဒၣ်န့ၣ်ဒုး မ့ၢ်ဘၣ်ဃးလၢတၢ်ဒီၣ်လီၤတၢ်န့ၣ် တၢ်ညၣ်န့ၣ် မ့ၢ်ဘၣ်ဒီၣ်လီၤဝဲန့ၣ် သဝီန့ၣ် အဒိန့ၣ် ဟံၣ်ခိၣ်မူအတိၢ် 50 န့ၣ် အလိၣ် 50 န့ၣ် ဒီၣ်ဝဲန့ၢ်သီပြးလီၤတၢ်ညၣ်န့ၣ် အဃံအကွဲနာ်က့န့ၣ် ပၢ်မၤဝဲဒၣ်န့ၣ် ဘၣ်ဂီၢ်ပြးပြးလီၤတဲဝဲ. အဃိန့ၣ်ဒီး ပှၢ်အဲၣ်မံၤဟူန့ၣ် မၤထီၣ်ညါတဘိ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 ဘိထီၣ်န့ၣ် တၢ်ဖံးတၢ်ညၣ်ကျါန့ၣ် အိၣ်ညါပူၣ် 100 န့ၣ်တဘျဲၣ်န့ၣ်တဲဝဲ, ဟ့ၣ်လီၤဆူပှၤသဝီဖိ ပှၤမုၣ်ကနီၤ 30 အခိၣ်ဧါ ဖိသၣ်ခွါ 30 အခိၣ်ဧါ သဝီပူၤကျါန့ၣ် ဟ့ၣ်လီၤညါတဒၢးတဘိပြးနၤ. ဖဲန့ၣ်ဘျီန့ၣ် သၣ်လီၤတဲာ်ကွၢ်လီၤလံနၤ ပှၤတဂၤဒုး ပှၤတဂၤအံၤ ပှၢ်ဖးသ့နၤ, ဒီၣ်လီၤတၢ်ဘီၣ်သိၣ်ဖးဒိၣ်တဒုဒီး ဒီၣ်လီၤဝဲဝံၤဒီး ပှၤကိးလီၤညါပြးသဝီ န့ၢ်သီညါကိးဘိၣ်ဒဲးပြးန့ၣ် ပှၤတဂၤဒုး ပှၤဖးဖျဲနၤ. သၣ်လီၤတဲာ်ဆိကမိၣ်ဝဲဃဲၤလီၤ ပှၤတဂၤဒုး ကဘၣ်မၤယဲလဲၣ်နၤ ဘၣ်ကဲဘၣ်မၢကဲယပျဲၢ်အသိးနၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်လၢသၣ်လီၤတဲာ်န့ၣ် ကွၢ်လီၤဝဲဒၣ်အဲၣ်မံၤဟူမဲာ်န့ၣ် တဲဝဲဒ့ခွါ က့ၤဖီစၢၤကွၢ်ကၠီထံၣ်ဧါနၤ, အဲၣ်ဒိးအီလၢနစုလီၢ်ခီၣ်လီၢ်တစဲးဖိနၤဧၢ, မ့ၢ်နဖီဒၣ်ဝံၣ်ယၤနၤမ့ၢ်နၤလံ. အၢ ဒီးအဲၣ်မံၤဟူကွၢ်ထီၣ်ဝဲဒၣ်သၣ်လီၤတဲာ်မဲာ်န့ၣ် ဒီးကၠီဒီးန့ၢ်ဝဲသုနၤ, ပက့ၤဖီပြဲၤလဲၣ် မ့ၢ်ဘၣ်ဃးလၢတၢ်ဖီအီၣ်တ့ၤအီၣ်တကပၤန့ၣ်ဒုး လိၣ်နကိၢ်လၢနပုၢ်ဒ့ကၠီလံ နပုၢ်ဒ့အဂီၢ်ဘၣ်နၤ. အၢ မ့ၢ်ကန့ၣ်ဒီးကန့ၣ်သုနၤ ဒ့ခွါ ပက့ၤထီၣ်လီၤနၤ. ဖဲလီၤန့ၣ် တုၤမ့ၢ်လၢသၣ်လီၤတဲာ်ဒီးအဲၣ်မံၤဟူန့ၣ် ဒီၣ်လီၤတၢ်ဖံးတၢ်ညၣ်ဟ့ၣ်လီၤပှၤသဝီဖိဂၤလိၣ်ဂၤလိၣ်ပြးဘျီန့ၣ်, သၣ်လီၤတဲာ်န့ၣ် တဲဝဲဒၣ်ဒ့ခွါ ပက့ၤထီၣ်ဖီလီၤ. ဘျီန့ၣ်က့ၤဖီထီၣ်ဝဲတဲဝဲ, အဲၣ်မံၤဟူန့ၣ် ဖီထီၣ်စၢၤဝဲဒၣ်သၣ်လီၤတဲာ်တၢ်သူတကပၤန့ၣ် ဘီၣ်သိၣ်ညၣ်တကပၤန့ၣ်န့ၣ်တဲဝဲ ပှၢ်နၢဆှံဧါ နၢမ့ၣ်ဧါ နၢမနုၤတမုာ်ဘၣ်န့ၣ် တဲဝဲ, အဲၣ်မံၤဟူဖီထီၣ်တထံၣ်ဃီန့ၣ် ပှၢ်တဲဝဲ နၢမူထီၣ်ဒီသဝီန့ၣ် ပှၤအဲၣ်ဒိးအီၣ်ကိးဂၤဒဲးလီၤနၤ. မ့ၢ်ဘၣ်ဃးလၢအဲၣ်မံၤဟူမ့ၢ်ဖီထီၣ်တၢ်န့ၣ် တဲဝဲ ပှၤဒီသဝီန့ၣ် ပှၤနၢဘၣ်လီၤဝဲဒၣ်တၢ်သူအကၠိန့ၣ် ကသူအကၠိအနၢန့ၣ် တဲဝဲ ပှၤသၣ်ဝံၤသးလၢမ့ၤကိးဂၤဒဲး, ဖဲဒီးပှၤအီၣ်မ့ၤမ့ၢ်ဝံၤဆၢကတီၢ်နာ်က့ ပှၤဟၢဖၢကးတူလူနာ်က့သ့ၣ်န့ၣ် ပှၤအဲၣ်ဒိးအီၣ်ဒံးတခွးဒံးတဲဝဲ. အဃိန့ၣ်ဒီး အဲၣ်မံၤဟူဖီထီၣ်စၢၤဝဲဒၣ် အဝဲသၣ်လီၤတဲာ်တၢ်ဘျီန့ၣ် သၣ်လီၤတဲာ်အီၣ်တဲဝဲဒၣ် မ့ၤတကပၤန့ၣ်န့ၣ် သၣ်လီၤတဲာ်အီၣ်တဂၤလီၤန့ၣ် အီၣ်ဝဲတဘျဲဘၣ်နၤ. သၣ်လီၤတဲာ်ကွၢ်ဃီၤဒၣ်အဲၣ်မံၤဟူန့ၣ် တဲဝဲ အါ ဒ့ခွါနဖီတၢ်ဝံၣ်တမီၢ်အံၤဒုး အါ အိၣ်ခိးဒံးနီၤ ကၠီအီၣ်ဆိပာ်ကနၤ, ကၠီအီၣ်မ့ၤတကပၤဒီးလၢကၠီဒီး ပှၤနၤအံၤနအီၣ်ဘၣ်ဒံးဒီး အါ အဲၣ်မံၤဟူကွၢ်ထီၣ်ဝဲဒၣ်သၣ်လီၤတဲာ်မဲာ်တဲဝဲဒၣ် ကၠီဧၢ, နအီၣ်မ့ၢ်ဝံၣ်ဒီးယသးခုကီးလီၤနၤ. ဘၣ်ယိၣ်လၢ နအီၣ်တဝံၣ်ဘၣ်ဒီး နအီၣ်မ့ၢ်တဝံၣ်ဘၣ်လီၤဒီး ခဲကၢလၢနကသူၣ်ဒိၣ်သးဖျိးဘၣ်ဖုးယၤဟီနၤ. အလါ, ဒ့ခွါဧၢ, နဖီတၢ်တမီၢ်အံၤဒုး ပှၤကၠီဘၣ်ဟးကွဲနၤလၢပှၢ်ပူၤဒၣ်ဟီ နကဘၣ်ဟးကဲန့ၢ်ကၠီ bodyguard လီၤတံၢ်လံ မ့မ့ၢ်နၤဒုး. စးထီၣ်လၢကၠီဒိၣ်ထီၣ်ဒီး ပၢၢ်တုၤလၢကၠီန့ၢ်န့ၢ်ခဲခဲန့ၣ် ကၠီတအီၣ်ဘၣ်ဒ်သိးပှၤဖီတၢ်ဝံၣ်ဒ်သိးနၤနီတဂၤဘၣ်နၤ. ပှၤ မ့မ့ၢ်နၤဒုးနဖီတၢ်ဒုးန့ၣ် ပှၤလီၤဆီန့ၢ်ပှၤဂုၤပှၤဂၤနၤ. အဃိန့ၣ်ဒီး သၣ်လီၤတဲာ်န့ၣ် စဲးဝဲဒၣ်အဲၣ်မံၤဟူလံနၤ တဘျီညါန့ၣ်ဒုး. တဲဝဲဒ့ခွါဧၢ, အဝဲပိာ်ကၠီခံအီၤတဘျီညါဒုး. ဒီးနမ့ၢ်က့ၤလၢနဟံၣ်ဒီးတၢ်တဟါညါဒီး မ့ၢ်က့ၤလၢဟံၣ်ဒီးက့ၤနၤ, နာ်က့ဒီး နမ့ၢ်အဲၣ်ဒိးဟဲမံအိၣ်ကိးကၠီနၤ ဟဲမံအိၣ်ကိးကၠီသ့လီၤ. ဘၣ်မနုၤဃိလဲၣ်န့ၣ် ကၠီန့ၣ် အိၣ်တဂၤအံၤလီၤမး, ကၠီန့ၣ် ကၠီကဲဖိၣ်ဃဲလီၤမး. အါ အဲၣ်မံၤဟူတဲဝဲ အါ လီၤတံၢ်ဝဲသုနၤ. မ့မ့ၢ်လၢကၠီသၣ်လီၤတဲာ်ဒုး မ့ၢ်ဘၣ်ဟဲမံအိၣ်ကိးဒီနွံဒီလါန့ၣ် ဟဲမံအိၣ်ကိးကဲနၤ. ပှၤတဲလိာ်သးတၢ်ဖဲန့ၣ်တပျၢ်လီၤန့ၣ် အဲၣ်မံၤဟူန့ၣ် အီၣ်မ့ၤဒီးအဝဲသၣ်လီၤတဲဖဲန့ၣ်ဝံၤလီၤန့ၣ် က့ၤလီၤတဲဝဲ, က့ၤလၢအဟံၣ်န့ၣ် ဒီတနၤန့ၣ် မံတန့ၢ်လၢၤဘၣ်နၤ ဘၣ်မနုၤဃိလဲၣ်န့ၣ် သၣ်လီၤတဲတဲအီၤလၢ နကဘၣ်ပိာ်သးခံတဲဝဲ, နကဘၣ်ဟးလၢပှၢ်အဃိန့ၣ်န့ၣ်, ပှၤအဲၣ်မံၤဟူန့ၣ် မံတန့ၢ်လၢၤဘၣ်နၤ တၢ်တနၤညါန့ၣ်ဒုး, ဒီးဖဲန့ၣ်ဘျီန့ၣ် မ့မ့ၢ်လၢအဲၣ်မံၤဟူန့ၣ် ဒီတနၤဆိကမိၣ်တၢ်န့ၣ် ပှၤသူၣ်ခုသးခုဝဲဒိၣ်မးလၢသၣ်လီၤတဲကကွဲအီၤအဃိန့ၣ်လီၤ. ဒီးဖဲန့ၣ်န့ၣ် မုၢ်ဆ့ၣ်ထီၣ်အသီတနံၤဘျီန့ၣ်န့ၣ် တဲဝဲဒၣ်လၢသၣ်လီၤတဲန့ၣ် တၢ်မံပၢၢ်ထီၣ်ဂီၤခီန့ၣ် တၢ်ဒွးလိာ်သးလၢတၢ်တနံၤညါန့ၣ် ကလဲၤဃုခးဝဲဒၣ်လီၤနၤ ဒွးဝဲ, ဘၣ်ဆၣ်ဒီးပာ်လီၤသး ကအိၣ်ဘှံးအိၣ်သါဒံးတသီခံသီနၤ, ဘျီန့ၣ် လဲၤဟးဝဲဒၣ်လၢ မုၣ်ကနီၤ 30 ဖိသၣ်ခွါ 30 အကျါဘျီန့ၣ် တဲဝဲဒၣ်မုၣ်ကနီၤ 30 ဖိသၣ်ခွါ 30 အခိၣ်ခံဂၤန့ၣ် တၢ်ဟဲဃီၤဝဲဒၣ်ဆူသၣ်လီၤတဲအိၣ်န့ၣ် တဲဝဲဒၣ် ခွါဧၢ တဲဝဲ, နဲဒၣ်အံၤဒုး နဟဲက့ၤအိၣ်ဒီးပှၤလၢသဝီပူၤလံဒုး နကဘၣ်နုာ်လီၤလၢမုၣ်ကနီၤ 30 ဖိသၣ်ခွါ 30 အကျါလီၤ. အဃိန့ၣ်ဒုး ပအဲၣ်ဒိးပာ်ဂၢၢ်ပာ်ကျၢၤနၤလၢမုၣ်ကနီၤ 30 ဖိသၣ်ခွါ 30 အကျါအံၤ အဃိန့ၣ်ဒီး ပတူၢ်လိာ်နၤဂ့ၤဂ့ၤဘၣ်ဘၣ်လီၤနၤ. ပှၤသၣ်လီၤတဲကွၢ်လီၤဝဲဒၣ်မုၣ်ကနီၤ 30 ဖိသၣ်ခွါ 30 အခိၣ်ခံဂၤန့ၣ် မဲာ်လီၤန့ၣ် တဲဝဲဒၣ်ဒ်နၤ ယမ့ၢ်တနုာ်လီၤလၢဖိသၣ်ခွါ 30 အကျါဘၣ်ဆၣ်သနာ်က့န့ၣ် နပာ်လၢဖိသၣ်ခွါ 30 အကျါအပှၤအကျါန့ၣ်သ့လီၤ တဲဝဲ. နမ့ၢ်လိၣ်သုမ့ၢ်လိၣ်ဘၣ်တၢ်မၤစၢၤမ့ၢ်ဂ့ၤ, သုမ့ၢ်လိၣ်ဘၣ်တၢ်တမံၤဂ့ၤ, တမံၤဂ့ၤမ့ၢ်ဂ့ၤန့ၣ် တဲဝဲဒၣ် သုလိၣ်ဘၣ်ယၤဒီးသုကိးယၤန့ၢ်ကိးကိးဆၢကိးကတီၢ်ဒဲးလီၤနၤ. အဃိန့ၣ်ဒီးတၢ်တနံၤညါန့ၣ် နာ်က့ဖိသၣ်ခွါ 30 အခိၣ်န့ၣ် တဲဝဲဒၣ်ဒ်အံၤ, ဒီးအဝဲခွါဧၢ ဒီးမ့ၢ်ကန့ၣ်ဒီးကန့ၣ်သုတဘၣ်နီတမံၤဘၣ်နၤ. ဖဲဘျီန့ၣ် တဲဝဲဒၣ် အဲၣ်မံၤဟူနာ်က့န့ၣ် ဟဲလူၤဃုဝဲဒၣ်သၣ်လီၤတဲလံနၤ တၢ်တဘျီညါန့ၣ် ဒုးအိၣ်တသ့အိၣ်တဘၣ်လၢၤဘၣ်လၢဟံၣ်န့ၣ် ဆ့ၣ်နီၤဝဲခံတတုၤလီၤလၢၤဘၣ်. ဘျီန့ၣ် အဲၣ်မံၤဟူန့ၣ် ဟဲထီၣ်ဝဲဒၣ်လၢ အဝဲသၣ်လီၤတဲအိၣ်န့ၣ် တဲဝဲကၠီဧၢ, အဃိန့ၣ်န့ၣ် လဲၤအီၣ်မ့ၤဒီးသး သးကဖီနၤတၢ်သူတကပၤအံၤနၤ ပၢ်နၤ ဘျီညါဒုးသၣ်လီၤတဲဒွးလံ ဒီးဒ့ခွါတဂၤဒုးတဲယၤလၢ လဲၤအီၣ်သကိးသးမံၤဒီးသး လဲၤအိၣ်သကိးသးဒုးယကဘၣ်လဲၤလီၤတဘဲနၤဧၢ တဲဝဲ. သၣ်လီၤတဲန့ၣ် လဲၤပိာ်ဝဲဒၣ်အဲၣ်မံၤဟူခံလီၤ. တဘျီညါန့ၣ် လဲၤဝဲဒၣ်ဆူအဲၣ်မံၤဟူအဟံၣ်န့ၣ်, လဲၤတုၤလၢအဲၣ်မံၤဟူအဟံၣ်ဘျီန့ၣ် ပှၤသၣ်လီၤတဲကွၢ်ထီၣ်ဝဲဒၣ်အဲၣ်မံၤဟူအပၢ်န့ၣ် တဲဝဲ, အဲၣ်မံၤဟူအပၢ်တဂၤအိၣ်ညါမးယဲနၤန့ၣ်, တတဲဒၣ်နီတထံၣ်လိာ်နၤ. ဘျီန့ၣ် သၣ်လီၤတဲကွၢ်ထီၣ်ဝဲဒၣ်အဲၣ်မံၤဟူအပၢ်န့ၣ် တဲဝဲတံၢ်, ပှၤအိၣ်ဆူၣ်အိၣ်ချ့လီၤယၤနၤ, ဖါတံၢ်ဂၤဒုးတတဲဒၣ်နီတထံၣ်ဘၣ်လိာ်နၤ တပျၢ်ဖိဘျီန့ၣ်, အဲၣ်မံၤဟူကွၢ်လီၤဝဲဒၣ်သၣ်လီၤတဲမဲာ်တဲဝဲဒၣ်ဒ် ကၠီဧၢ တဲဝဲဒၣ် ယပၢ်တဂၤန့ၣ် လၢညါန့ၣ် တဲဒၣ်ဆူၣ်ရၣ် တဘျီညါတတဲဒၣ်လၢၤဘၣ် ဘၣ်မနုၤဃိလဲၣ် တသ့ၣ်ညါယဘၣ်နၤ တတဲဒၣ်အါလၢၤဘၣ်. အိၣ်ဖးယံာ်မး အမ့ၢ်တၢ်မ့ၢ်ထိၣ်လိၤထီၣ်အသူၣ်အသးမးတဲဒၣ်လီၤတဲဝဲ, နဘၣ်ပာ်သူၣ်ပာ်သးနီတမံၤရ့ၣ် နဖါတံၢ်တဂၤန့ၣ် အကါအံၤလီၤနၤ အနာ်က့အသူၣ်ဂ့ၤသးဂ့ၤဒိၣ်မးတဲဝဲ. အဃိန့ၣ်ဒီး တဲဝဲဒၣ်အဲၣ်မံၤဟူန့ၣ် ကွၢ်လီၤဝဲဒၣ်သၣ်လီၤတဲမဲာ်တဲဝဲ ကၠီဧၢ အိၣ်ခိးယၤဖဲဒၢးပူၤ အိၣ်ဒီးဖါတံၢ်ဖဲအံၤ အီၣ်တဘျုးဘၣ်စၢၤ. အဃိန့ၣ်ဒီး အိၣ်ခိးယၤဖဲအံၤ ယကလဲၤခးအီၣ်ဝဲဒၣ်လၢအဝဲဆီတဘ့ၣ်နၤ ယကဖီဝဲနၤဆီတကပၤ, ယကွၢ်ဒုး ယအဲၣ်ဒိးဖီဒုးအီၣ်နၤလၢဆီညၣ်တကပၤအံၤနၤ. ဘျီန့ၣ် သၣ်လီၤတဲတဲဝဲ ဒ့ဖိဒီး အဝဲ တဘၣ်နီတမံၤဘၣ် လိၣ်မၤဘၣ်နၤ, တၢ်သူတၢ်ဘီမိၣ်ညၣ်အုၣ်ထံအမိၢ်ဂ့ၤတိၢ်ဝဲနၤသ့ၣ်ဘၣ်လီၤနၤ, နဟဲအိၣ်ကိးယၤတခီတဘျီယၤဒုးအီၤ တဲဝဲ အဲၣ်မံၤဟူန့ၣ် ဝၢ်လီၤခးလီၤဆီတဘ့ၣ်ဒီး ဟဲက့ၤထီၣ်ဘျးလီၤဝဲဆူၣ်ဃဲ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  ဖီထီၣ်ဝဲဒၣ် တဲဝဲ ဖီက့ၤဝဲဒၣ်သၣ်လီၤတဲန့ၣ်, စးထီၣ်ဖဲလီၤန့ၣ် သၣ်လီၤတဲအီၣ်ဘၣ်ဝဲဒၣ်ဒီးအဝဲ အဲၣ်မံၤဟူစုလီၢ်စုဃံၣ်ခီၣ်မိာ်ဖဲန့ၣ်တကပၤလီၤန့ၣ် ပှၤနၤနီၤ ပှၤသဝီဒီသဝီန့ၣ် ယူၢ်လီၤထးပျဲထံဒီသဝီနၤ မ့ၢ်ဘၣ်ဃးလၢအဲၣ်မံၤဟူမ့ၢ်ဖီဒၣ်တဘျီတဘျီန့ၣ် တဲဝဲ မ့ၢ်ဖီကသူတဘျီတဘျီန့ၣ်, ပှၤသဝီဒီသဝီန့ၣ် ကၠီၣ်ထံဘၣ်အသးကိးဒ်နီၢ်ဂၤဒဲးလီၤ. ဒီးဖဲန့ၣ်န့ၣ် ပှၤမုၣ်ကနီၤ 30 အခိၣ်ဒီးဖိသၣ်ခွါ 30 အခိၣ်န့ၣ် ဟဲလီၤဝဲဒၣ်ဆူ အဲၣ်မံၤဟူအဟံၣ်န့ၣ် ဘျီန့ၣ် သၣ်လီၤတဲကိးထီၣ်ဝဲဒၣ် မုၣ်ကနီၤ 30 ဖိသၣ်ခွါ 30 အခိၣ်ဧၢ ဟဲထီၣ်လံ ဟဲထီၣ်လံ, ဟဲထီၣ်ခွါဟဲထီၣ်, နီၢ်ဧါဒ့မုၣ်ဧါ ဟဲထီၣ်လံအံၤတဲဝဲ, ဟဲထီၣ်လီၤန့ၣ် ပှၤအဲၣ်မံၤဟူတဲဝဲ အီၣ်သကိးမံၤ, ပအီၣ်သကိးမံၤဖဲနီၤနၤ, စးထီၣ်ဖဲဘျီန့ၣ် မုၣ်ကနီၤ 30 ဖိသၣ်ခွါ 30 အခိၣ်ခံဂၤန့ၣ်ဒီး သၣ်လီၤတဲန့ၣ် အီၣ်ဘၣ်ဝဲဒၣ်အဲၣ်မံၤဟူစုလီၢ်ခီၣ်လီၢ်တဘျီန့ၣ်န့ၣ်နီၤ, ပှၤအီၣ်ဒၣ်ဝံၣ်ဖးညါန့ၣ် ဒုးလိၣ်န့ၣ်တဲလၢၤဘၣ်နၤ စးထီၣ်ဖဲန့ၣ်ဘျီန့ၣ် ပှၤဖိသၣ်ခွါ 30 အခိၣ်န့ၣ် ဒွးဝဲနၤ တဘျီညါဒုး ပှၤတၢ်ဖျီမ့ၢ်ဂ့ၤ ပှၤအီၣ်မိၢ်ကံၢ်စုကွဲကလါမ့ၢ်ဂ့ၤ တၢ်မ့ၢ်အိၣ်တဘျီတဘျီလၢ ဘၣ်ဃးလၢမိၢ်ဂ့ၤပှဲၤဂ့ၤဒုး ပှၤကမၢဒၣ်အဲၣ်မံၤဟူဖီတၢ်လီၤ တဘျီညါဒုး ဖဲသဝီတဖျၢၣ်န့ၣ်အပူၤန့ၣ် ခဲခဲန့ၣ် အဲၣ်မံၤဟူန့ၣ် မံၤဒိၣ်ထီၣ်ကယီကယီ ဘၣ်မနုၤအဃိလၢ မံၤဒိၣ်ထီၣ်လဲၣ်န့ၣ် မုၣ်ကနီၤ 30 အခိၣ်ဒီးဖိသၣ်ခွါ 30 အခိၣ်န့ၣ် ပာ်လီၤဝဲဒၣ်လၢအဲၣ်မံၤဟူန့ၣ် ဘၣ်ဃးလၢတၢ်ဖီတ့ၤအီၤလၢသဝီတဖျၢၣ်အပူၤန့ၣ် ပှၤပာ်လီၤဝဲဒၣ်လၢပှၤခိၣ်ဒိၣ်ကတၢၢ်တဂၤလီၤနၤ တဘျီညါန့ၣ်ဒုး အဲၣ်မံၤဟူနာ်က့ဒုး သူၣ်ခုသးခုထီၣ်ဃဲဃဲယ့နၤ, သၣ်လီၤတဲာ်န့ၣ်သးခုထီၣ်ဃဲဃဲယ့နၤ, ကွၢ်အါ ဒ့ဖိတဂၤဒုး မ့ၢ်ကွဲဘၣ်လၢပှၢ်ပူၤ မ့ၢ်ပိာ်ဘၣ်အခံဒုး ဟးလၢပှၢ်မုၢ်ထီဘိလီၤနၤ, တဘျီညါဒုး ဆိကမိၣ်လိာ်သးနၤ, စးထီၣ်ဖဲဘျီန့ၣ် မ့ၢ်ဘၣ်ဃးလၢအဲၣ်မံၤဟူနာ်က့န့ၣ် သဝီသးပှၢ်နာ်က့ အဲၣ်ဒိးအီၣ်ဘၣ်ဝဲဒၣ်လၢ အဲၣ်မံၤဟူစုလီၢ်ခီၣ်လီၢ်ဘၣ်ဃးလၢဖီတ့ၤအီၣ်ယါယ့နၤ, နာ်က့န့ၣ် သၣ်လီၤတဲာ်တဲဝဲဒၣ်ဒ်နၤ တၢ်တနံၤညါဒုး မုၢ်ဟါလီၤခဲမဟါကစဲးဒုး ဒ့ခွါပကလဲၤလၢပှၢ်ပူၤလီၤနီၤ. အဃိန့ၣ်န့ၣ် ပကဆဲးကွၢ်ဝဲဒၣ်သဝီပူၤမ့ၢ်ဒ်သိးလၢပှၤကဟဲပှ့ၤအီၣ်တၢ်မ့ၢ်ဂ့ၤ, ပှၤကဟဲပှ့ၤအီၣ်ဘၣ်ဃးလၢတၢ်မံၤလါညၣ်တၢ်ဖံးတၢ်ညၣ်မ့ၢ်ဂ့ၤ မ့ၢ်အိၣ်ဖှဲးဖှဲးယါနၤ ပကဟးဃုစးစၢ်ဝါဆိတဝဲ. သၣ်လီၤတဲာ်ဟးသံကွၢ်ပှၤသဝီဖိလၢန့ၣ် ပှၤသဝီဖိသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးန့ၣ် တဲဝဲဒၣ်လၢ နဟဲက့ၤကၠီနတၢ်ဖံးတၢ်ညၣ်န့ၣ် မ့ၢ်တုၤလၢသဝီဘျီန့ၣ် န့ၢ်ဆံးအါလဲၣ် န့ၢ်ဆံးအါလဲၣ်န့ၣ်ဒီး ပကကွၢ်ကျဲၤလိာ်သး, ပသဝီဖိတဒၢးတဖျၢၣ်န့ၣ် ပကမၤမ့ၢ် မ့ၢ်ဘၣ်ဃးလၢ တဘှဲဧါ တဆိဧါ တဂၤတဆိဧါ တဂၤတဆိပြးန့ၣ် ပကဟ့ၣ်လီၤနၤ, တၢ်ညၣ်တလိၣ်န့ၣ် ပကပှ့ၤအီၣ်ယနၤကိးဂၤဒဲးတဝဲ. ဖဲဘျီန့ၣ် သၣ်လီၤတဲာ်တဝဲ မ့ၢ်ကန့ၣ်ဒုးကဲလံနၤ, သၣ်လီၤတဲာ်န့ၣ် ကွဲထီၣ်ဝဲဒၣ်အဲၣ်မံၤဟူလီၤန့ၣ် လဲၤဝဲဒၣ်လီၤတဝဲ. အဲၣ်မံၤဟူနာ်က့န့ၣ် ဝံထီၣ်ဝဲဒၣ်ဒီးပၢ်ကျိတခိၣ်ယ့နၤ, တဘျီညါန့ၣ်ဒုး ပိာ်လိာ်သးခံဒီးသၣ်လီၤတဲာ်ခံဂၤန့ၣ် လဲၤဝဲဒၣ်လီၤနၤ. လဲၤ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 လၢပှၢ်ပူၤန့ၣ် ပှၤ လဲၤမံလၢကျဲတသီ လဲၤလီၤလံနၤ, လဲၤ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 ဖးယံာ် လဲၤမံလၢကျဲတသီဝံၤလီၤန့ၣ် အသီတနံၤဘျီန့ၣ် တုၤလၢပှၢ်ဖးဒိၣ်ပူၤလီၤနၤ. တုၤလၢပှၢ်ဖးယီၤဘျီန့ၣ် တဲဝဲမ့ၢ်ဘၣ်ဃးလၢသၣ်လီၤတဲာ်န့ၣ်ဒုး ကွၢ်လီၤဝဲဒၣ်အဲၣ်မံၤဟူမဲာ်န့ၣ် ဒ့ခွါဧၢ, ပိာ်ကၠီခံန့ၣ် နဘၣ်ပျံၤတၢ်နီတမံၤတဂ့ၤ တဝဲ ဘၣ်ကိၢ်ဘၣ်ဂီၤတဂ့ၤ. အဲၣ်မံၤဟူန့ၣ် တဝဲဘၣ်နီတမံၤဘၣ်နၤ ကၠီအ့စ့လဲၣ်, လဲၤဒီးလီၤနၤ. လဲၤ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 တုၤလၢပှၢ်ဖးယီၤဘျီန့ၣ် ဆးလီၤလီၢ်ဆးလီၤကျဲတဝဲ တ့ထီၣ်လီၢ်တ့ထီၣ်ကျဲ တ့ထီၣ်ဒဲဖးသံဖိတဖျၢၣ်လီၤန့ၣ် ခံဂၤန့ၣ်ဃဲအိၣ်ဘှံးအိၣ်သါလီၤနၤ. ပှၤသၣ်လီၤတဲာ်ကွၢ်လီၤဝဲဒၣ်အဲၣ်မံၤဟူမဲာ်တဝဲဒၣ် ဒ့ခွါဧၢ, ကၠီကလဲၤဃုခးအီၣ်ကသူတကပၤဂီၢ်ဝဲဒၣ်တဟါညါအံၤဂီၢ်တဝဲ. အဃိန့ၣ်ဒီးအိၣ်ခိးကၠီဖဲဒၣ်ဖဲပတ့ထီၣ်လီၢ်ပဆးလီၤပလီၢ်ပကျဲဖဲအံၤအီၤ ဟးနီၤလိၣ်တဂ့ၤအီၤကၠီတဲ. ဒီးအဲၣ်မံၤဟူတဝဲ ဒီးကၠီဘၣ်နီတမံၤဘၣ်နၤ အိၣ်ခိးကသ့လီၤနၤဧၢ. တုၤဖဲန့ၣ်ဆၢကတီၢ်လီၤန့ၣ် သၣ်လီၤတဲာ်ဝၢ်လီၤလၢပှၢ်လီၤန့ၣ် လဲၤဃုလီၤ ထီၣ်ထံဖိကျိကွၢ်ခံန့ၣ် ထီၣ်လဲၤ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  လဲၤကယီကယီကယီဘျီန့ၣ် တဲဝဲလၢတၢ်ကပၤန့ၣ် တၢ်ကွံာ်လီၤလၢသီၣ်ဖြးဖူနၤ. စုၣ်သၣ်လီၤတဲာ်ဟီနၤ သၣ်လီၤတဲာ်ဆိကမိၣ် တၢ်လီၤတဲာ်သီၣ်ဖြးဖူတခါဒုး တမ့ၢ်လၢစုၣ်သၣ်ဘၣ်လဲၣ်နၤ. ကွၢ်လီၤလီၢ်ခံဒီး တၢ်စၢၤလီၤလၢလီၤရံးကူလူကူလူဖဲန့ၣ်တတိၢ်နၤတဝဲ. သၣ်လီၤတဲာ်ဆိကမိၣ်တၢ်တခါဒုးမ့ၢ်ဝဲလဲၣ် ဘီၣ်သိၣ်ဧါ တၤဃိဧါ တၤဃီဧါ ဆၣ်ဖိကီၢ်ဖိဧါ ဟးလၢကၢၢ်ခိၣ်တၢ်ယီၢ်ဘၣ်လၢလီၤတဲာ်ဝဲနၤ. ဖဲဘျီန့ၣ် သၣ်လီၤတဲာ်န့ၣ် ကွၢ်စူၣ်တၢ်ကယီကယီလံဝါလံဝါန့ၣ် ဖဲန့ၣ်ဆၢကတီၢ်န့ၣ် သၣ်လီၤတဲာ်ကွၢ်ဝဲဒၣ်ပှၤလၢကၢၢ်ခိၣ်န့ၣ် ပှၤဟးတဂၤနၤ. ပှၤဟးတဂၤနၤ ဟးသူၣ်လံာ်သူၣ်လံာ်ဒီးဖီခိၣ်တဂၤန့ၣ် သၣ်လီၤတဲာ်ကွၢ်စူၣ်ထီၣ်တၢ်တဂၤဒုးပှၤကညီနၤ. ဒီးကၢ်လီၤဟီနၤ စၢၤလီၤလၢလၢၢ်ထီၣ်နၤ. တကၠိဖိတၢ်စၢၤလီၤဒီးလၢၢ်တဖျၢၣ်ဒိၣ်ထီၣ်ကဲနၤ. သၣ်လီၤတဲာ်တဝဲ ဒီးခွါဒီး ပအိၣ်လၢတၢ်ခါလၢ်ဟဲနၤ. နစၢၤလီၤလၢၢ်ယၤဒုး ဘၣ်ပှၤပသံဝဲသ့နၤ. တၢ်ဂ့ၤပှၤတဂ့ၤယၤန့ၣ်နၤ. တကၠိဖိလီၤ တၢ်ကၢလီၤပသံဒီးလၢၢ်ဖးဒိၣ်တဖျၢၣ်န့ၣ်ဒုး ဘၣ်တဖီဟုန့ၣ်တဝဲ. သၣ်လီၤတဲာ်စံၣ်အီၤလၢတၢ်ကပၤလၢ်ထးတဘျီန့ၣ်ဒုး သၣ်လီၤတဲာ်စံၣ်ထီၣ်လၢကၢၢ်ကပၤလီၤန့ၣ် လဲၤထီၣ်ကွၢ်စူၣ်ဝဲကယီကယီနၤ. သၣ်လီၤတဲာ်လဲၤထီၣ်ကွၢ်စူၣ်တၢ်သူသူတဒုန့ၣ်န့ၣ် လဲၤကွၢ်စူၣ်ဝဲကယီကယီဘျီန့ၣ် တဲဝဲဒၣ် သၣ်လီၤတဲာ်ကွၢ် တၢ်တဒု တမ့ၢ်ပှၤကညီလၢမလံ တၢ်တဒုဒု ယမဲာ်သၣ်ချံအိၣ်ညါဃိးဖျၢၣ်န့ၣ်တဝဲ, အမဲာ်သၣ်ချံအိၣ်ဃိးဖျၢၣ်န့ၣ် အကိာ်ပူၤဖးလဲၢ်တဆူတဝဲ. သၣ်လီၤတဲာ်ကွၢ်တၢ်တဂၤဒုး တမ့ၢ်တၢ်ဂ့ၤလၢၤဘၣ်နၤ. သၣ်လီၤတဲာ်ကၢထီၣ်ခံန့ၣ် သၣ်လီၤတဲာ်ဖျိးလီၤကဒါလၢ အဲၣ်မံၤဟူန့ၣ်တဝဲ. ဒ့ခွါဧၢ တၢ်လီၢ်တတီၤဒုး ပဆးလီၤလီၢ်ဆးလီၤကျဲတပ့ၢ်ဘၣ်နၤ. အလါနၤ ပကဖျိးလၢအဂၤလီၤတတီၤဝဲနၤ. ဒီးဖဲန့ၣ်ဆၢကတီၢ်ဒီးမုၢ်ကဟါအံၤလီၤနၤ. အဲၣ်မံၤဟူတဲဝဲဒၣ် ကၠီဒီးပလဲၤလၢတၢ်လီၢ်ဂၤဒုး လဲၤမုၢ်လၢၤဝဲလဲၣ် အိၣ်ခိးဘၣ်ပကမံဖဲပၢ်စၢၤဖဲတနၤညါသုနၤ. သၣ်လီၤတဲာ်ဒုးထံၣ်ဃာ်လံ တၢ်ဒုးဒုး တၢ်တဂၤန့ၣ်ဒုး မဲာ်သၣ်ချံဒုးဒီဒူၣ်ဒီးကိာ်ပူၤဖးလဲၢ်တဆူအံၤဒုး တညီဘၣ် တၢ်တဂၤဒုးသူၣ်တဂ့ၤသးတဝါလဲၣ်နၤ. ဖဲန့ၣ်ဒီး သၣ်လီၤတဲာ်ဒွးဒုး ဘၣ်နီတမံၤဘၣ် သၣ်လီၤတဲာ်နာ်က့ ဒီးတဲဒ့ခွါ ကွၢ်လီၤဝဲဒၣ်အဲၣ်မံၤဟူမဲာ်န့ၣ်တဝဲ ဘၣ်မံဖဲဒီးမံဖဲသ့နၤ မုၢ်ခံးမုၢ်ဟါညီက့နၤနီၤ. ဖဲလီၤန့ၣ် တၢ်ခံဂၤန့ၣ် မံအိၣ်ဘှံးဖဲလီၤနၤ. မံမုၢ်နၤခီလီၤန့ၣ် ပှၤတၢ်ဟဲဂဲၤတၢ်ဒီနၤနၤ, တၢ်ကပီၤတၢ်ကပၤ တၢ်ဟဲသီၣ်ကျိၤကျီကျါကျါ တၢ်ကွံာ်လီၤလၢကွံာ်လီၤလ့ တၢ်ဖှံဒီးဟီၣ်ခိၣ်ဖးဆါန့ၣ်, မ့ၢ်အဲၣ်မံၤဟူဒုးပျံၤတၢ်တဲာ် တၢ်ဟဲစံၣ်ထီၣ်ဝဲဒၣ်လၢသၣ်လီၤတဲလိၤန့ၣ် တဲဝဲကၠီဧၢ, နမၤတၢ်ပှၢ်တဘ့ၣ်ဒုး ဟဲတဘူၣ်နီတဘျီလၢၤဘၣ်ယဲ, နပှၢ်တဘ့ၣ်ဒုးမၤတပ့ၢ်ဘၣ်နၤ, ပှၢ်အဲၣ်မံၤဟူပျံၤတၢ်တဲာ်, မ့မ့ၢ်ဃးဘၣ်ဃးလၢသၣ်လီၤတဲန့ၣ်ဒုး တပျံၤတၢ်ဘၣ် ဝဲဒၣ်န့ၣ်ဒုး အိၣ်ဃိဃဲ ဖီၣ်ထီၣ်ဝဲဒၣ်ဒီးအကျိတခိၣ်န့ၣ်န့ၣ် တဲဝဲ အတၢ်ကွၢ်ဃီၤဝဲဒၣ်အဲၣ်မံၤဟူမဲာ်န့ၣ် တဲဝဲဒ့ခွါ, သီၣ်နီၣ်စဲးတလိၣ်ကိၢ်ဘၣ်နၤ ဘၣ်ကိၢ်ဘၣ်, တၢ်ဟဲဂဲၤဝဲဒီး ပကဂဲၤကၣ်အံၤဝဲညီယဲၢ်သုနၤ, မၤဟဲမၤမ့ၢ်ဘၣ်ဝဲဒီး ပယါယဲၢ်လီၤ ဝဲနာ်က့ ပတစးဘၣ်နၤ, လၢတဲဒၣ်အံၤန့ၣ်ဝံၤန့ၣ် တဲဝဲဒၣ်သ့ၣ်ဖိဝဲဒၣ်ကပၤတထူၣ်န့ၣ်ဒုး ဘၣ်န့ၢ်သိးခီၣ်ဒုၣ်န့ၣ်တဲဝဲ လီၤဂာ်ညီလၢပှၤတရုၤဝဲန့ၣ်, သ့ၣ်တထူၣ်န့ၣ်ဒုး တရုၤလီၤဂာ်လၢပှၤတရုၤဝဲန့ၣ် အလၣ်သ့ၣ်တဖၣ်န့ၣ်ဒုး လီၤတဲညါဖျိဖျါဖျိဖျါ ဆူဆူဆွါဆွါဖဲတၢ်ကပီၤကပၤန့ၣ်, သၣ်လီၤတဲကနၣ်တၢ်တခါဒုး တကဲလၢၤဘၣ်နၤ ပှၢ်, ဖျီလီၤဖျီလီၤ မုၢ်နၤခါမံတမုာ်လၢၤဘၣ်တၢ်လီၢ်တတီၤအံၤဒုး အဲၣ်မံၤဟူတဘျီန့ၣ်ဒုး ပျံၤထီၣ်တၢ်ဒုးဒုးလီၤန့ၣ် တၢ်တဲဝဲကၠီပဖျီလီၤ, ဖဲန့ၣ်သၣ်လီၤတဲဒီးအဲၣ်မံၤဟူခံဂၤန့ၣ် ကၢထီၣ်ခံလွဲၢ်ဝဲလၢတၢ်ကပၤတစဲးလီၤနၤ, လဲၤမံဝါဂ့ၤမုၢ်လၢတၢ်ကပၤတလိၣ်နၤ, ဖဲန့ၣ်ဆၢကတီၢ်လၢမုၢ်ဆ့ၣ်ထီၣ်န့ၣ် ပှၤသၣ်လီၤတဲဒုးဒွးဒုး ကဘၣ်လဲၤရီကွၢ်ဒံးဘျးဒဲး တၢ်လီၢ်တတီၤန့ၣ်ဒုး, မ့ၢ်တၢ်သူသူဒုးလဲၣ်, ဘၢဘၢအံၤဟီနၤ, အဲၣ်မံၤဟူဒုး တလဲၤလၢၤဘၣ်သွး မ့ၢ်တၢ်လီၢ်တတီၤန့ၣ်ဒုး သၣ်လီၤတဲတဲဝဲဒၣ် အိၣ်ခိးကၠီဖဲအံၤ ကၠီကလဲၤထီၣ်ဃုခးထီၣ်ဖဲပှၢ်တဘ့ၣ်န့ၣ်နၤ, ပှၢ်တဘ့ၣ်န့ၣ်ဒုး ကၠီကွၢ်ဒုးဆၣ်ဖိကီၢ်ဖိခီၣ်လီၢ်တဖၣ်ညါန့ၣ်ဒုး အိၣ်ညါဒီဒူၣ် အိၣ်ညါဒီထၢ အဃိန့ၣ်ဒုး ကဘၣ်တိၢ်ကီၢ်တၢ်တမံၤမံၤနၤ, သၣ်လီၤတဲလဲၤထီၣ်ဒီးလံ, သၣ်လီၤတဲလဲၤထီၣ်တဘျီန့ၣ် သၣ်လီၤတဲလဲၤထံၣ်ဝဲဒၣ်လၢ ဂုၢ်တဘိနၤ ဂုၢ်တဘိန့ၣ်ဒုး အခိၣ်သၣ်ဃံအိၣ်နွံဖျၢၣ်ယဲနၤ, အ့ၣ်ဒီးပှၢ်တပှၢ်ဒီးကလဲၣ်, ထံၣ်န့ၣ်ထံၣ်တၢ်ခိၣ်သၣ်ဃံအတၢ်မဲာ်ချံအအိၣ်အါလဲၣ်လဲၣ်, ဒီးဂုၢ်တဘိဒီးခိၣ်သၣ်ဃံအိၣ်နွံဖျၢၣ်ဒီးက့ဒီးကလဲၣ်နၤ, ဒီးဖဲဘျီန့ၣ် သၣ်လီၤတဲန့ၣ်ဒွးအါ ပှၢ်တပှၢ်ဒုး တပ့ၢ်ဘၣ်လဲၣ်နၤ, နာ်က့ဒုးကလဲၤဒံးနၤ သၣ်လီၤတဲလဲၤထီၣ်ဒီးလံ, လဲၤထီၣ်လဲၤထီၣ်တိၢ်ကီၢ်ဒီးတၢ်ဖးသူတဒုန့ၣ်လီၤနၤ တၢ်သူသူတဒုတဘၢဘၢဟီနၤ သၣ်လီၤတဲကဒွးဝဲတဘၢဘၢနၤ ကဖျဲးစးဒီးကျိတထံၣ်နၤ, ဖဲဘျီန့ၣ် သၣ်လီၤတဲဖျဲးဝဲဒၣ်ဒီးကျိန့ၣ်တဝဲ ပှၢ်ဖဲန့ၣ်မ့ၢ်တၢ်တဒုန့ၣ်ဒုး ကပျုၢ်ထီၣ်ပသ့တဘျီညါန့ၣ်ဒုးန့ၣ် အဟီၣ်ခိၣ်တဖၣ်ညါန့ၣ် ဟိးဝဲဒၣ်ဖဲန့ၣ် ပှၢ်တဘ့ၣ်န့ၣ်ပူၤန့ၣ်, ပှၢ်ဒီပှၢ်န့ၣ် ဆၣ်ဖိကီၢ်ဖိအမ့ၢ်ဘၣ်ဃးဝဲဒၣ်လၢထိၣ်ဖိလံၣ်ဖိန့ၣ် အယူၤတပျၢၢ်ယူၤတပျီၤဝဲဒၣ်, မ့ၢ်သၣ်လီၤတဲတဘျီညါန့ၣ်ဒုးန့ၣ် ဖီထီၣ်ဝဲဒၣ်ဒီးအကျိတခိၣ်န့ၣ် တၢ်ဟ့ၣ်လီၤနၤ က့ၤက့ၤလီၤလၢအဲၣ်မံၤဟူပၤန့ၣ် တဝဲဒ့ခွါဧၢ ကံၣ်မ့ၢ်ချ့ တဝဲတဘျီညါဒုး, တၢ်တဒုဒုးဟဲလီၤလံနၤ မၤပ့ၢ်လီၤဝဲလဲၣ်နၤ ဒ့ခွါဧၢ တၢ်တၢ်တၢ်, ပှၤအဲၣ်မံၤဟူန့ၣ် ဖီထီၣ်မ့ၤတပၢၤ မတၤဒုးတပၢၤန့ၣ် ကၠီထီၣ်ဝဲဒၣ်လၢကံလီၤနၤ, က့ၤကံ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 တဘိးဧါ တဘျီညါန့ၣ်ဒုးန့ၣ် သၣ်လီၤတဲကွၢ်ထွဲလီၢ်ခံတဘျီလီၤန့ၣ် တၢ်တဒုဒုးကအိၣ်ညါမၢာ်ယုၢ်နၤ ဟဲတကုာ်တကုာ်နၤ သၣ်လီၤတဲဖျီတလၢလၢပှၢ်ဖးဒိၣ်တဘ့ၣ်န့ၣ်ပူၤလီၤန့ၣ်, လဲၤဃီၤတုၤလၢတၢ်ကပၤလီၤန့ၣ် ပှၤကွၢ်ဝဲဒၣ်တၢ်တဒုန့ၣ်က့ၤကဒါက့ၤနၤ, တဘျီညါဒုးသၣ်လီၤတဲဒွးအီၤ ကိညၢ်တဆံးဘၣ် တၢ်ဝဲဒုးနဟဲလူၤယၤဒုးမ့ၢ်ချုးဒုး, နကအီၣ်ယၤတၢ်ဟီလီၤတံၢ်လံနၤအံၤဒုး, အဲၣ်မံၤဟူဒီးကွၢ်ထီၣ်ဝဲဒၣ်သၣ်လီၤတဲမဲာ်ကၠီနၤဒုး ယပီနခံတဘူၣ်တဘျီလီၤ လီၢ်ခံဒုးပီနခံလၢၤဘၣ် တဲဝဲ နဟးကွဲယၤလၢပှၢ်ပူၤနာ်က့ မၤပ့ၢ်ဘၣ်နၤနၤတဂၤဒုး, နဟးကွဲယၤ နဟးတိၢ်ကီၢ်ယၤန့ၣ် ထဲတၢ်လီၤပျံၤလီၤဖုးလဲၣ်လဲၣ်ဒုး မၤတပ့ၢ်ဘၣ်နၤဧၢ သၣ်လီၤတဲကွၢ်လီၤအဲၣ်မံၤဟူမဲာ်တဲဝဲ ဒ့ခွါတၢ်ခါတၢ်တၢ်ဖိသၣ်ဒ်လဲၣ် တၢ်ဟးတၢ်ဂဲၤလိာ်ကွဲဒ်လီၤ, တဘၣ်ကိၢ်ဘၣ်ဂီၤတဂ့ၤနၤ ကၠီတဲ တၢ်တဟါန့ၣ်ဒုး သၣ်လီၤတဲကွၢ်လၢ ပှၤသံၣ်ဃးပူၤန့ၣ်ဒုး ပှၤဒဲဃးဝဲန့ၣ်တဖျၢၣ်အံၤနၤ ပက့ၤမံဝဲန့ၣ် က့ၤဆးလီၤလီၢ်ဆးလီၤကျဲတဲဝဲ, ဖဲန့ၣ်န့ၣ် ဟါလီၢ်ခီန့ၣ် ပှၤကွၢ်ထီၣ်လၢတၢ်ကပၤန့ၣ်ဒုး ဒွးဒုးသံၣ်ဘီၣ်ပူၤဒုး ကတိၤကီၢ်တၢ်တမံၤမံၤ ဖဲလီၤန့ၣ် သၣ်လီၤတဲန့ၣ် ကွၢ်ထီၣ်ဝဲဒၣ်အဲၣ်မံၤဟူမဲာ်တဲဝဲ ဒ့ခွါဧၢ, ဖီထီၣ်ဃာ်မ့ၤ ဖီထီၣ်ဃာ်ထံအီၤ နဲဒၣ်အံၤဒုး, နကဘၣ်ဖီတၢ်, ကၠီကလဲၤယါဝဲနၤတၢ်သူတပၢၤဝဲနၤ, ဖဲန့ၣ်သၣ်လီၤတဲန့ၣ် ဝံထီၣ်အကျိတခိၣ်န့ၣ်ဖျိးလံတဲဝဲ, လဲၤထီၣ်ယီယီလၢသံၣ်ခိၣ်န့ၣ်တဲဝဲ လၢသံၣ်ခိၣ်ထံးတၢ်တရ့န့ၣ် ကွၢ်လီၤဝဲ တၢ်ဖါတံၢ်ဖဲတဒုနၤ တၢ်ဃီၤဖါတံၢ်တဒုအံၤဒုး တဒုဃီၤဝဲဒၣ်လၢအနၢၤအိၣ်တခီတဒုန့ၣ်န့ၣ်ဒီး တၢ်နံၤညါဒုးကတိၤကီၢ်ဒီးယၤနၤဧၢ သၣ်လီၤတဲန့ၣ်လဲၤထီၣ်ကယီကယီဖဲန့ၣ်ဘျီန့ၣ် သၣ်လီၤတဲပျၢ်လီၤတထံၣ်ဃီန့ၣ် တဲဝဲဖဲန့ၣ်န့ၣ် ပှၤတၢ်ဃီၤဒုးနာ်က့ ပှၤတဲဝဲဒၣ်သၣ်လီၤတဲခးတထံၣ်ဃီန့ၣ် ဘၣ်တီတီ အခိၣ်သၣ်ဃံန့ၣ် ခိၣ်သၣ်ဃံန့ၣ် တၢ်ဃီၤဒုးန့ၣ် ခိၣ်သၣ်ဃံန့ၣ် ဖီဖီလီၤနၤ, ဖဲန့ၣ်ဆၢကတီၢ်ဘျီန့ၣ် တဲဝဲဒၣ် တၢ်ဃီၤဒုးန့ၣ်ရ့းလီၤဘျီန့ၣ် သၣ်လီၤတဲန့ၣ်တွံၢ်တဂၤတန့ၢ်လီၤနၤ သၣ်လီၤတဲကိးထီၣ်လံနၤ ဒ့ခွါ ဟဲထီၣ်မၤစၢၤသုတဲဝဲ, ပှၤတၢ်ဃီၤဒုးဒုးဖးဒိၣ်ဝံၣ်တဂၤဒုးဝံၣ်တန့ၢ်ဘၣ်နၤ ဘၣ်မၤခံဂၤနၤ ဝဲဒုး ဖဲလီၤန့ၣ် သၣ်လီၤတဲဒီးအဲၣ်မံၤဟူခံဂၤန့ၣ် ဖီထီၣ်လီၤသးစုခံဂၤန့ၣ် တဝံၣ်လီၤဝဲဒၣ်တၤဃီၤဒုန့ၣ် တုၤလၢဒဲပူၤန့ၣ် တုၤလၢဒဲခီၣ်ထံးဘျီန့ၣ် ကွၢ်ဝဲဒၣ်ပှၢ် တဘျီညါဒု တၤဃီၤဒုဒု အနၢၤအိၣ်တခီဒီးလၢကီးလဲၣ်နၤ နာ်က့ဒုတလိၣ်ဘၣ် ဂ့ၤလီၤနၤ. တၢ်တဟါန့ၣ် ဒွးလၢကအီၣ်မဲာ်ကးကးဖဲန့ၣ်တဘဲနၤ ပှၢ်အဲၣ်မ့ၢ်ဟူန့ၣ် ဖီထီၣ်ဝဲဒၣ်တၢ်သူၣ်တၢ်ပှ့ၤ တၢ်ကဖုတၢ်သူၣ်တၢ်သးဖဲန့ၣ် တၤဃီၤသူၣ်ပှ့ၤသူၣ်သးတကပၤဘျီန့ၣ်တဝဲ ပှၢ် အဲၣ်မ့ၢ်ဟူဖီထီၣ်ထံၣ်ဃီန့ၣ်တဝဲ နၢမူထီၣ်ထံၣ်ဃီန့ၣ် ပှၢ်ဒီတပှၢ်န့ၣ်တဝဲ ပှၢ်တၢ်သယုၢ်သညိ ပှၢ်မ့ၢ်ဘၣ်ဃးလၢအဲၣ်မ့ၢ်ဟူမ့ၢ်ဖီဒၣ်န့ၣ်တဝဲ ပှၤအီၣ်ဝံၣ်ကိးဂၤဒဲးလီၤ. ဒီးသၣ်လီၤတဲအီၣ်တဖၣ်ညါန့ၣ် တဝဲမ့ၤဒီတကပၤန့ၣ် မ့ၤ12ဘ့ၣ်န့ၣ် သၣ်လီၤတဲအီၣ်တဂၤလီၤနၤ. အဲၣ်မ့ၢ်ဟူအီၣ်ဘၣ်ဂ့ၤတစဲးတစဲးလီၤ. သၣ်လီၤတဲစဲးဝဲဒၣ်အဲၣ်မ့ၢ်ဟူတဲာ်တဘျီညါန့ၣ်ဒုး ပှၢ်တဝဲဒ့ခွါဧၢ နပီအခံနမိၢ်ဒုး ပှၢ်တလိၣ်ဘၣ်နၤ, လီၢ်ခံဒုးပကပီလိာ်သးခံမးမးလီၤတဝဲ. တုၤလၢသၣ်လီၤတဲဒီးအဲၣ်မ့ၢ်ဟူပီလိာ်သးခံဘျီန့ၣ် မံၤဒိၣ်ထီၣ်ကယီကယီဘၣ်ဃးလၢတၢ်ဟးခးအီၣ်တၢ်န့ၣ် တဝဲတဘျီညါန့ၣ်ဒုး ဒီးတုၤမ့ၢ်လၢက့ၤလၢသဝီလီၤနာ်က့န့ၣ် က့ၤဆါဝဲဒၣ်တၤဃီၤတဒုန့ၣ် န့ၢ်ညါစ့သၢဘးညါစ့နၤတဝဲ. တၤဃီၤဖးဒိၣ်တဒုန့ၣ် န့ၢ်စ့သၢဘးလီၤန့ၣ် သၣ်လီၤတဲန့ၣ် ဟ့ၣ်လီၤဝဲဒၣ်လၢအဲၣ်မ့ၢ်ဟူန့ၣ်ခံဘး, အဝဲဒၣ်ကစၢ်ဟံးဝဲတဘးလီၤ. မ့မ့ၢ်လၢသၣ်လီၤတဲန့ၣ် ဟံးတဘးလီၤနၤ. အဃိန့ၣ်န့ၣ် တဝဲဒၣ်သဝီပူၤနာ်က့ဒုးပှၤ ဖဲန့ၣ်န့ၣ်တဝဲ ပှၤသဝီဖိကျါန့ၣ် ပှၤမၢဝဲဒၣ်အဲၣ်မ့ၢ်ဟူန့ၣ် လၢကလဲၤဖီယဝဲဒၣ်ပှၤတၢ်သူကိးဂၤဒဲးနၤ. တၢ်တဘျီညါဒုး အဲၣ်မ့ၢ်ဟူအိၣ်တသ့အိၣ်တဘၣ်လၢၤဘၣ်, အိၣ်တချုးအိၣ်တဒါလၢၤဘၣ်နၤ. ပှၤမၢဝံၤတဂၤမၢ ပှၤမၢဝံၤတဂၤမၢ လဲၤဖီယဝဲဒၣ်သူန့ၣ် တၤဃီၤညၣ်ကသူတကပၤန့ၣ် ပှၤ အဲၣ်မ့ၢ်ဟူလဲၤဖီန့ၢ်ပှၤကညီကိးဂၤဒဲးထံၣ်ဃီ မုၢ်ဘိၣ်ကဝါတဘ့ၣ်ဃီညါ တဝဲတဘျီညါန့ၣ်ဒုး စးထီၣ်ဖဲန့ၣ်လီၤနၤ သၣ်လီၤတဲဒီးအဲၣ်မ့ၢ်ဟူန့ၣ်ခံဂၤန့ၣ် မံၤဒိၣ်ထီၣ်လံ မံၤဒိၣ်ထီၣ်ရုၢ်ရုၢ်လီၤ တဘျီညါန့ၣ်ဒုး ပှၤသၣ်လီၤတဲဒွးန့ၣ် တဘျီညါန့ၣ် ယကမၢယပျဲၢ်ဖိဖီဆါတၢ်လၢသဝီပူၤဒ်နၤ, ယကမၢဝဲဒၣ်အဲၣ်မ့ၢ်ဟူဖီဆါတၢ်ဒ်နၤ မ့ၢ်ကမၤသးဒ်လဲၣ်. အဃိန့ၣ်ဒီး ပှၤသၣ်လီၤတဲန့ၣ် ကွၢ်လီၤဝဲဒၣ်အဲၣ်မ့ၢ်ဟူမဲာ်န့ၣ် တဲဝဲဒၣ်ဒ်အံၤ ဒ့ခွါ, နဲဒၣ်န့ၣ် အိၣ်နၤလၢသဝီပူၤအီၤ, အိၣ်ခိးဖီဆါအီၤနဲဒၣ်အီၤ. အဃိန့ၣ်န့ၣ် ယဲဒၣ်အံၤဒုး ယကတူၢ်ဆါသးလၢပှၢ်ပူၤဒီး ယကလဲၤခိးခးအီၤဒၣ် ယကလဲၤခးအီၤဒၣ်. အဃိန့ၣ်ဒီး အဲၣ်မ့ၢ်ဟူတဝဲကၠီဒီး မၤယဲန့ၣ်ဒုး ပအိၣ်လၢသဝီတဂၤဒုး ပဆါတၢ်တဂၤ ပဖီဆါအီၤတၢ်တဂၤဒုး ပဖီပ့ၢ်ဝဲလဲၣ်နၤ. ပ့ၢ်ဝဲသု ဖီဖဲဘၣ်ဂီၢ်ဘၣ်ဂီၢ်တဲဝဲ သၣ်လီၤတဲတဲထီၣ်န့ၣ် တၢ်လီၢ်တၢ်ကျဲတကပၤလီၤန့ၣ် တဝဲသၣ်လီၤတဲလဲၤပှ့ၤဝဲဒၣ်ကပၤဖးဒိၣ်တဖျၢၣ်ဒီး မ့ၤကပၤတဖျၢၣ်ဒီး ကသူကပၤတဖျၢၣ်န့ၣ် ဖဲလီၤန့ၣ် အဲၣ်မ့ၢ်ဟူနာ်က့ဒုး မ့ၢ်ဘၣ်ဃးလၢဖီတ့ၤအီၣ်တၢ်တကပၤန့ၣ်ဒုး နၢၤဃာ်ဝဲဒၣ်ပြးလံနၤ. ဒီးဖဲန့ၣ်ဘျီန့ၣ် ပှၤတၢ်ဒီသကိးခံဂၤဒုး ကစၢ်ကွၢ်ဝဲနၤ မ့ၢ်ကဖီဒၣ်မ့ၢ်ကကဲးယံၤဧါနၤ ကစၢ်ကွၢ်ဝဲလီၤနၤ တၢ်ဒီသကိးခံဂၤန့ၣ် ဖဲဘျီန့ၣ် မ့မ့ၢ်လၢသၣ်လီၤတဲန့ၣ် လဲၤဃုခးလဲၤခိးခးဒၣ်မ့ၢ်န့ၢ်လီၤန့ၣ် ဟဲက့ၤပာ်လီၤဝဲဒၣ်ဖဲအဲၣ်မ့ၢ်ဟူအိၣ်န့ၣ် ဘျီအဲၣ်မ့ၢ်ဟူန့ၣ် ခိးဖီဒၣ်တဝဲတဘျီညါန့ၣ်ဒုး မ့ၢ်မုၣ်ကနီၤ 30 အခိၣ် အဖိသၣ်ခွါ 30 အခိၣ် ပှၤသူၣ်က့သးပှၢ် ပှၤဒီသဝီန့ၣ်တဝဲ ပှၤဖီထီၣ်လီၤမ့ၤတကပၤကိးဂၤဒဲးလီၤ ကိးမုၢ်နံၤန့ၣ် ပှၤဖီလီၤမ့ၤတကပၤလီၤ. တၢ်သူန့ၣ် ပှၤလဲၤပှ့ၤအီၣ်ဝဲဒၣ်လၢအဲၣ်မ့ၢ်ဟူအိၣ်န့ၣ် ကိးမုၢ်နံၤဒဲးလီၤ. တဘျီညါန့ၣ်ဒုး ပှၤသၣ်လီၤတဲဒုး လဲၤဃုခးတၢ် ဒီးမ့မ့ၢ်လၢအဲၣ်မ့ၢ်ဟူဒုး ခိးဖီဆါအီၣ်တၢ်နၤ ယံာ်ထီၣ်ယံာ်ထီၣ်လီၤန့ၣ် ဘၣ်ဝဲဒၣ်လၢမီၤခိၣ်မ့ၢ်ဂ့ၤ, မတၤဒုမ့ၢ်ဂ့ၤဒုး ပှၤလ့ထီၣ်လ့လိၤတဘျီညါန့ၣ် စးထီၣ်ညီဖဲန့ၣ်ဝံၤလီၤန့ၣ်န့ၣ် ပှၤအီၣ်ပှၤဟဲထီၣ်လ့လိၤကျဲန့ၣ် ပှၤမ့ၢ်အီၣ်ဘၣ်ဝဲဒၣ်အဲၣ်မ့ၢ်ဟူဖီတၢ်န့ၣ်တဝဲ ပှၤစဲးဒီဝ့ၢ် ပှၤစဲးဒီဝ့ၢ်လီၤ. ပှၤကိးဂၤဒဲးန့ၣ် မ့ၢ်အီၣ်ဘၣ်မ့ၤတမီဒီး ကသူတမီန့ၣ် က့ၤဝဲသးမုာ်လီၤ. ပှၤဟဲကိးဂၤဒဲးန့ၣ် မ့ၢ်တအီၣ်ဘၣ်မ့ၤဝဲဒၣ်လၢအဲၣ်မ့ၢ်ဟူ အဆါဒၣ်မ့ၤ အဆါကသူလီၤဘၣ်န့ၣ်န့ၣ် ပှၤအိၣ်တသ့နီတဂၤဘၣ်နၤ. ပှၤလ့ထီၣ်လ့လိၤကျဲန့ၣ် ပှၤကဘၣ်အီၣ်ဘၣ်မ့ၤကိးဂၤဒဲး, ပှၤအီၣ်မ့ၤဝံၤ ပှၤဟုးဖၢကးလံတကံၢ်နၤန့ၣ် မ့ၢ်တဟဲအီၣ်ဘၣ်မ့ၤဝဲန့ၣ်တမီဘၣ်န့ၣ် အိၣ်ဝဲတသ့ဘၣ်တဝဲ. အဃိန့ၣ်ဒီး အဲၣ်မ့ၢ်ဟူနာ်က့ဒုး က့ဒုးမၤသးတနံၤတနံၤဒုး န့ၢ်ယၤလၢအပီၢ်ညါယံၤနၤတဝဲ. တနံၤန့ၣ်ဒုး ပှၤလ့ထီၣ်လ့လိၤမီၤခိၣ်ဧါ မတၤဒုး ပှၤလ့ထီၣ်လ့လိၤန့ၣ်ဒုး အဲၣ်မ့ၢ်ဟူနာ်မံၤဒိၣ်ထီၣ်ရုၢ်ရုၢ်လီၤနၤ. သးလီၤတဲနာ်က့ဒုး မ့ၢ်ဘၣ်ဃးလၢလဲၤခးအီၣ်ဆၣ်ဖိကီၢ်ဖိဒီး ဟဲက့ၤဆါအပျဲၢ်ဖိ ခိးဖီဆါန့ၣ်ဒုး ပှၤတၢ်ဒီသကိးခံဂၤဒုး မံၤဒိၣ်ထီၣ်ရုၢ်ရုၢ်ရုၢ်လီၤန့ၣ် တဝဲဒၣ်. ယံာ်ထီၣ်ယံာ်ထီၣ်န့ၣ် ဟူထီၣ်လၢသထ့ဖးဒိၣ်တဂၤနၢ်ပူၤနၤ. ဟူထီၣ်လၢသထ့ဖးဒိၣ်တဂၤနၢ်ပူၤတဝဲ. သထ့တဂၤန့ၣ် ပှၤတုၤမ့ၢ်လၢနၢ်ဟူဝဲဒၣ်လၢသးလီၤတဲဒီး အဝဲအပျဲၢ်ဖိအဲၣ်မ့ၢ်ဟူခံဂၤန့ၣ် တၢ်ဖီတ့ၤအီၣ်ဒၣ်တၢ်ဂ့ၢ်တၢ်ကျိၤဝဲလီၤန့ၣ်န့ၣ် သထ့ဖးဒိၣ်တဂၤန့ၣ် အဲၣ်ဒိးဟဲစးကွၢ်လီၤနၤ. သထ့ဖးဒိၣ်န့ၣ်ဟဲတဝဲ ဟဲဟဲဟဲဒီးကသ့ၣ် ဟဲဒီးကဆီ ဟဲဒီးအဖိဒီး ဟဲဒီးအမါတဝဲ ဟဲဒီဖှဲန့ၣ် ဟဲဟဲဟဲတုၤဝဲဒၣ်လၢ သးလီၤတဲဒီးအဲၣ်မ့ၢ်ဟူအဝဲဒၣ်အဖီဆါတၢ်ဆဲပူၤလီၤန့ၣ်တဝဲ. ပှၤတၢ်အီၣ်လၢအဂုၤအဂၤဒုးတအိၣ်နီတမံၤဘၣ်နၤ, အိၣ်လီၤမ့ၤဒီးကသူလီၤနၤ. ဒီးအဃိန့ၣ်ဒုး သထ့တၢ်န့ၣ် ဒွးဒုးကဟဲအီၣ်မ့ၤနၤ ကဟဲစါဝါတဲဝဲ. ဒီးတုၤမ့ၢ်လၢသထ့တၢ်န့ၣ် ဟဲတုၤဝဲဒၣ်လၢဟံၣ်ဖဲန့ၣ်ဘျီ သဝီပူၤဖဲန့ၣ်ဘျီန့ၣ်, ဟဲတုၤလၢသဝီကပၤန့ၣ် နၢထီၣ်ဘၣ်တၢ်သူနၢမူလၢ အဲၣ်မ့ၤဟူဖီထီၣ်တၢ်န့ၣ် တဲဝဲ. ပှၤန့ၣ်ဒုးအိၣ်တသ့အိၣ်တဘၣ်လီၤနၤ, သထ့တၢ်န့ၣ်ဒုး ပှၤတဲပျဲၢ်ပိာ်လဲၤလီၤမ့ၢ်ချ့နၤ, ကလဲၤအီၣ်မ့ၤတမီၢ်ဝဲဒုး. ဒီးဖဲန့ၣ်ဆၢကတီၢ်လီၤန့ၣ် သထ့တၢ်န့ၣ် ဟဲတုၤဘျီန့ၣ် ပှၤသထ့ကွၢ်လီၤဒီး အဲၣ်မ့ၤဟူတၢ်ဒီးဒိၣ်ဖိခွါဒုးဖဲဘၣ်လီၤမလဲၣ်, ပှၤတဲလၢဖီတၢ်ဝံၣ် ဖီတၢ် ပှၤမ့ၢ်တအီၣ်ဘၣ်ပှၤအိၣ်တသ့ဘၣ်တကွဲးဒုးကလဲၣ်နၤ. စးထီၣ်ဖဲန့ၣ် သထ့လဲၤအီၣ်စါဝါမ့ၤတခွးအံၤနၤ. ဒွးဒုးပှၢ်ဃုာ်ဖၢကးဒံးကဲးကဲးနၤဒုး ကအီၣ်စါဝါတခွးဖိလဲၣ်နၤ. သထ့တၢ်န့ၣ် ပှၤခွဲးအဲၣ်မ့ၤဟူခွဲးလီၤန့ၢ်အမ့ၤဒၣ်ဖဲတခွးဖိဂီၢ်မး. ဒီးတၢ်ညၣ်န့ၣ် လွံၢ်လိၣ်ယဲၢ်လိၣ်ယဲၢ်န့ၣ်လီၤနၤ, တၢ်မၤလၢန့ၣ်ခွးပူၤန့ၣ် သထ့အီၣ်မ့ၤလၢတခွးလံနၤ, တၢ်ညၣ်တလၢာ်ဒံးဘၣ်နၤ. မၤဒီးမ့ၤတခွးဒီးနၤတဲဝဲ. သထ့အီၣ်မ့ၤခံခွး, အဲၣ်မ့ၤဟူဘျၢၣ်လီၤအါထီၣ်န့ၢ်ဝဲဒၣ်တၢ်ညၣ်ဖဲန့ၣ်တဘျၢၣ်န့ၣ်. ပှၤသထ့တၢ်အီၣ်မ့ၤလၢဒၣ်ယဲၢ်ခွးတဘျီဃီန့ၣ် ဃုာ်ဖၢတတိၢ်န့ၣ်ဒုးဆ့ၣ်နီၤဝဲတသ့ မံနီၤဝဲတသ့ အိၣ်ဝဲတသ့လၢၤဘၣ်နၤ. သထ့န့ၣ်ကၠီၣ်ထံဝဲဒၣ်ပှၤဖီတၢ်တဂၤနၤ, ဝဲဒၣ်ဖီတၢ်ဖျဲးဒၣ်လဲၣ်နၤ. စးထီၣ်ဖဲလီၤန့ၣ် သထ့တၢ်န့ၣ် ပှၤဟ့ၣ်လီၤဝဲဒၣ်စ့ဖဲန့ၣ်ခံပီၢ်တဘျီဃီန့ၣ် တဲဝဲ အဲၣ်မ့ၤဟူဒီး သၣ်လီၤတဲဒုး ခွဲးတံၢ်လိာ်သးခံဂၤန့ၣ် ဒီသကိးခံဂၤန့ၣ် ခွဲးတံၢ်လိာ်သးဃဲဃဲဘျီန့ၣ် တဲဝဲ. ဘၣ်တနံၤန့ၣ် ပှၤအိၣ်ဝဲဒၣ်တဖှဲးဝဲဒၣ်လၢ အကွၢ်ဝဲဒၣ်လၢကဟဲကူၣ်သံဝဲဒၣ်သၣ်လီၤတဲတဖှဲးန့ၣ်န့ၣ် တဲဝဲဒၣ်တၢ်တဘျီညါန့ၣ် နာ်က့ဒုး ကတဲာ်ကတီၤထီၣ်သးလၢကဟဲမၤသံဝဲဒၣ်သၣ်လီၤတဲလီၤနၤ. ဘၣ်မနုၤဃိလဲၣ် သၣ်လီၤတဲန့ၣ် အိၣ်ဝဲဒၣ်ဒီးအဖုဟ့ၣ်လီၤဒီးကွဲၤတဖျၢၣ်, အဃိန့ၣ်ဒုး ကူၣ်ထီၣ်ဖးလီၤလၢကဟဲမၤသံဝဲဒၣ်သၣ်လီၤတဲလီၤ. ပှၤတဖှဲးန့ၣ်ဒုး မ့ၢ်ဘၣ်ဃးလၢပှၤတဖှဲးန့ၣ်ဒုး တၢ်ကူၣ်အၢကူၣ်သီတကပၤန့ၣ်ဒုး တလီၤတိၢ်နီတစဲးယံဘၣ်နၤ. ပီထီၣ်လိာ်သးခံလီၤန့ၣ် ဟဲဝဲဒၣ်လီၤနၤ. တဂၤဃီလၢအဝဲဒၣ်သၣ်လီၤတဲအဖုသံလၢပှၤတၢ်တဖှဲးန့ၣ် လၢကဟဲမၤသံက့ၤဝဲဒၣ် ကဟဲကူၣ်သံဝဲဒၣ်သၣ်လီၤတဲတဖှဲးန့ၣ်န့ၣ် ဟဲကဒါလံ တဲဝဲတဘျီညါန့ၣ်န့ၣ် တၢ်ဟဲတုၤဝဲဒၣ်လၢ အဝဲသၣ်လီၤတဲဒီးအဲၣ်မ့ၤဟူဖီတၢ်ဆဲပူၤဘျီန့ၣ် တဲဝဲတၢ်ဟဲကွၢ်တၢ်လံဝးလံဝး, တၢ်ဟဲအီၣ်မ့ၤဖဲနၤ. တၢ်ဟဲအီၣ်မ့ၤဘျီန့ၣ် တဲဝဲဒၣ် ကအီၣ်ဝဲဒၣ်မ့ၤတခွး သၣ်လီၤတဲ ခွဲးလီၤမ့ၤဖဲန့ၣ်, အဲၣ်မ့ၤဟူန့ၣ်ခွဲးလီၤမ့ၤဖဲန့ၣ် တဲဝဲ, ခွဲးလီၤန့ၢ်ဝဲဃဲဃဲလီၤ မ့မ့ၢ်လၢသၣ်လီၤတဲဒုးကွၢ်ကၠူၣ်လၢတၢ်ကပၤန့ၣ်ဒုး တဂၤဃီဝဲဒၣ်လၢပျဲဘ့ၣ်ဆ့ဝဲဒၣ်လၢမုၢ်နၤခီ ပျဲအိၣ်ဘ့ၣ်ဆ့ဝဲတဂၤန့ၣ်နၤ, သၣ်လီၤတဲဒုးက့ၤဃီၤလၢတၢ်ကပၤန့ၣ် ထုးထီၣ်ဝဲဒၣ်အဝဲအဒီတဘ့ၣ်န့ၣ်လၢ အယီၢ်ဒ့လိၤန့ၣ် ကိးထီၣ်ဝဲဒၣ်ဖဲအယီၢ်ဒ့လိၤန့ၣ် ဃဲကနၤန့ၣ် ထွံနုာ်လၢအကြီပူၤန့ၣ်တဲဝဲ, န့ၣ်ဘျီန့ၣ် အဲၣ်မ့ၤဟူန့ၣ်ကွၢ်အီၤဒီး အသကိးအကၠီသၣ်လီၤတဲတဂၤတဲဝဲ အကၠီ, နမၤလၢဒီတဘ့ၣ်ပှၤပျံၤပှၤခဲကနၤ ပှၤဟဲအီၣ်တၢ်တဘူၣ်လၢၤဘၣ်, လိၣ်ဘၣ်နၤ ဒံခွါ, အလၤဒီတၢ်ပဒီတၢ်ဖံးတၢ်ညၣ်အဂီၢ်လီၤဒီး လိၣ်ကိၢ်ဝဲလဲၣ်နၤ, သၣ်လီၤတဲဒုးကွၢ်တၢ်လံဝးလံဝးလီၤန့ၣ် သၣ်လီၤတဲထုးဖီထီၣ်အလၢၢ်ဂီၤတဖျၢၣ်န့ၣ် ဆူန့ၢ်ဝဲဒၣ်လၢ အဆ့ကၤထၢၣ်ပူၤန့ၣ် ဃဲကနၤဘျီန့ၣ် အိၣ်ဃာ်ဃဲလီၤနၤ. ဖဲလီၤန့ၣ် တၢ်တဖှဲးန့ၣ်ဒီး ဟဲအီၣ်ဒၣ်ဝ့ၢ်, ဟဲအီၣ်ဒၣ်လၢ အဲၣ်မ့ၤဟူ ပှၤဟဲအီၣ်ဒၣ်ကိးဂၤဒဲး ပှၤတဒူၣ်ဒွဲၣ်နီတဂၤဒီး အိၣ်တၢ်တဖှဲးန့ၣ်လီၤနၤ. တၢ်ဟဲအီၣ်မ့ၤတမီၢ်ဒီး တၢ်ခါလၢၤဝဲဒၣ် ဝ့ၢ်နသုမ့ၤကျါခးတၢ်လံတဲဝဲ, ဒီးတၢ်သူကျါဟီခါညီတဘၢဘၢ အီၣ်ပ့ၢ်ဝဲလဲၣ်နၤ သုကသူကသူပှၤလံဝဲ သုဖီမနုၤလံတဲဝဲ, သုဖီမ့ၤဒီးမ့ၤမ့ၤကဲထီၣ်လၢမ့ၤခးအီၤသုဒၣ်ယၤလဲၣ်. ပှၤသဝီဖိလၢတၢ်ကပိာ်ကပၤန့ၣ်ဒုးကၠီၣ်ထံသးယ့နၤ တဘျီညါန့ၣ်, ဒီးပှၤလ့ထီၣ်လ့လိၤအိၣ်ခံဖှဲးသၢဖှဲးနာ်က့ဒုးကွၢ်ဒီး ဒီး ပှၤခံဂၤဒီးဖီဒၣ်မ့ၤဒိၣ်ရၣ်ဒီး, ဒီးပှၤတဲဒီးလၢတၢ်သူအခး ဟီခး မ့ၤဒီးခးဒီးယၤလဲၣ်နၤ, အီၣ်ဝံၣ်လၢၤဘၣ်လဲၣ်. ပှၤလၢတၢ်ကပၤတဖှဲးန့ၣ်န့ၣ် ပှၤတမှံၤတဖှဲးနာ်က့တၢ်တဲယၤဒီး ဒီးမ့ၢ်ကၢ်န့ၣ် အီၣ်စါဝါနမ့ၤတမီၢ်နီၤ, တၢ်ဟဲသံကွၢ်ဒၣ်အဲၣ်မ့ၤဟူန့ၣ်, အဲၣ်မ့ၤဟူတဲဝဲဒီး အီၣ်စါဝါမ့ၤန့ၢ်ဝဲသုနၤဘၣ်လီၤ, ဒီးဘၣ်အီၣ်စါဝါ, ဒီးလၢန့ၣ် နကွၢ်လၢန့ၣ် တၢ်အီၣ်အထိၣ်ဘီသးဘီလီၤကလၢ်အီၣ်တဝံၣ်ဘၣ် တဲဝဲတၢ်တဖှဲးန့ၣ်ဒုး, တဖှဲးဃီဝဲဒၣ်လၢကွၢ်သၣ်လီၤတဲတန့ၢ်ဘၣ်လၢကဟဲကူၣ်သံဝဲဒၣ်သၣ်လီၤတဲတဖှဲးန့ၣ်န့ၣ် တၢ်တဖှဲးန့ၣ်န့ၣ် အီၣ်ဝဲတဝံၣ်ဘၣ်, အီၣ်ဝဲဝံၤဘၣ်ဆၣ်န့ၣ် ဒ်သိး တူၢ်ဝဲတမုာ်ဘၣ်မး လၢကွၢ်ဝဲဒၣ်သၣ်လီၤတဲန့ၢ်အဃိန့ၣ် အဲၣ်ဒိးဟဲမၤဟးဂီၤဝဲဒၣ်သၣ်လီၤတဲဒီးအဲၣ်မ့ၤဟူအမဲာ်သၣ်န့ၣ်, ဖဲန့ၣ်န့ၣ်တဲဝဲ, ပှၤတၢ်တဖှဲးန့ၣ် လၢအဂၤတဖှဲးန့ၣ်ဟီဒီး အီၣ်စါဝါဒီး ဒီး တဘၣ်နီတမံၤမးလဲၣ်နၤ, ဒီး ဝံၤလီၤမးလဲၣ်, ဒီးတၢ်သူတခါနၢမူထီၣ်ပသ့ဒီး, တၢ်တဖှဲးန့ၣ်အီၣ်မ့ၤကးကး အီၣ်ဝဲဝံၣ်ကိးဂၤဒဲးလီၤ, မ့မ့ၢ်လီၤဆီတဖှဲးလၢ သၣ်လီၤတဲအဒုၣ်ဒါတဖှဲးန့ၣ်ဒုး ဟဲတကၠိၢ်ဖိလီၤန့ၣ် တၢ်ထုးထီၣ်ကျိတၢ်ထုးထီၣ်ဝၣ်လီၤန့ၣ် တၢ်ဟဲဃီၤဝဲဒၣ်ဆူ အဲၣ်မ့ၤဟူအအိၣ်န့ၣ်တဲဝဲ, ဟ့ၣ်လီၤကျိၣ်ဟ့ၣ်လီၤစ့တဲဝဲ, သုဆါသုဖီတၢ်ဆါတၢ်သုစ့န့ၢ်ကျါန့ၣ် ဟ့ၣ်လီၤတဲဝဲ, တဟ့ၣ်လီၤဒီးခးသံနၤလီၤ. ပှၤအဲၣ်မ့ၤဟူဒုး ပှၤပျံၤတၢ်တဲာ်, အဲၣ်မ့ၤဟူထုးထီၣ်စ့ဖဲန့ၣ်ဆၢကတီၢ်န့ၣ် သၣ်လီၤတဲတဲဝဲဒၣ်ဒ့ခွါ, န နဘၣ်ပျံၤနီၤ ကဲဒၣ် ကၠီအိၣ်ဒံး ကၠီအိၣ်ဖဲနကပၤလီၤ လိၣ်ကိၢ်ဘၣ်နၤ. သးလီၤတဲဝၣ်ဃီ သးလီၤတဲလဲၤဃီၤဝဲဒၣ်လၢ ပှၤနဲၣ်လီၤဝဲဒၣ် အဲၣ်မံၤဟူဒီးကျိတဂၤနအိၣ်န့ၣ် တဲဝဲ, သးလီၤတဲလဲၤဖီၣ်ထီၣ်ပှၤကျိတခိၣ်န့ၣ် သးလီၤတဲ ခွဲးလီၤစၢၤဝဲဒၣ်ဖဲန့ၣ် တထံၣ်ခံထံၣ်နၤ, ပှၤကျိတခိၣ်သီၣ်ကျး ကျး ကျး ကျးလဲၤလိနၤ, ပှၤလၢအဝဲဒၣ်န့ၣ် ခးတံၢ်သးလီၤတဲန့ၣ် သီၣ်လီၤကျး ကျးဘျီန့ၣ်, သးလီၤတဲဖီၣ်ထီၣ်ပှၤကျိတခိၣ်န့ၣ် ခရးကနၤဒၣ်တဲဝဲ, အီၣ်ဝဲဒၣ်ပှၤကညီတဂၤဃီဝဲဒၣ်ခးဒီးကျိတဂၤန့ၣ်န့ၣ်, ခိၣ်သၣ်ဃံဒီးကျိဒ့တထံၣ်န့ၣ် ထးကနၤန့ၣ်, လ့န့ၣ်နၤန့ၣ် ခိၣ်တဲတကိးနၤတဲဝဲ, ခိၣ်တဲတကိးန့ၣ်ဒုး ဘၣ်ဆးဝဲထံၣ် 30 ညါ ဘၣ်ဆးဒုးန့ၣ်, ပှၤခိၣ်သၣ်ဃံတဲလီၤန့ၣ် ပှၤမၤတပ့ၢ်လီၤဝဲနၤ, ကွၢ်လၢအသကိးလၢန့ၣ် တဖှဲးနၤခွဲးထီၣ်ကျိန့ၣ်တဲဝဲ သီၣ်လီၤကျိးကျါ ကျိးကျါန့ၣ် သးလီၤတဲတဘၣ်နီတစဲးဘၣ်နၤ, တပိၢ်နီထံၣ်ဘၣ်နၤ, အဲၣ်မံၤဟူဒုးကၢထီၣ်ခံဒုး ဖီၣ်ထီၣ်ဒီးစ့တပူၤန့ၣ်ဒုး ပာ်ဃာ်လၢတၢ်ကပၤဃဲနၤ ဆ့ၣ်နီၤအိၣ်ဃိဒိၣ်ဝဲဒၣ်, သးလီၤတဲတဲဝဲဒၣ်ဒ့ခွါ တလိၣ်စံၣ်ဘၣ် အိၣ်လၢကၠီလီၢ်ခံဖဲန့ၣ် တလိၣ်ကိၢ်ဘၣ်တဲဝဲ, တၢ်တဖှဲးန့ၣ် ဟဲဃီၤလၢအဝဲတဂၤန့ၣ် ဖီၣ်ထီၣ်ဝဲဒၣ်ဒီတဘ့ၣ်န့ၣ် ကဟဲဆဲးဝဲဒၣ်သးလီၤတဲန့ၣ်, ဟဲဃီၤတကုာ်လီၤန့ၣ် တဲဝဲ သးလီၤတဲနၤထုးထီၣ်ဒီယ့ၣ်လီၤနၤ သးလီၤတဲထုးထီၣ်ဒီလီၤန့ၣ် တဲဝဲ လၢန့ၣ်တဖှဲးနၤ ဆဲးထီၣ်ကျိဆဲးထီၣ်ဝၣ်န့ၣ် ပြး ပြးခးတံၢ်ဝဲသးလီၤတဲန့ၣ်, ပှၤတပိၢ်နီတထံၣ်ဘၣ်နၤ, ဒီးဟဲဃီၤလၢဒီတဂၤန့ၣ်န့ၣ် ဟဲဃီၤတကုာ်လီၤန့ၣ် သးလီၤတဲထုးထီၣ်ဒီယ့ၣ်လီၤန့ၣ် တဲဝဲ, လၢန့ၣ်တဂၤန့ၣ်န့ၣ် ပှၤက့ၤဂုၤအခံဃဲကနၤ, သးလီၤတဲတဲဝဲဒၣ်ဒ်နၤ, သုတကျါအံၤန့ၣ် သုဟဲမၤဂ့ၤတၢ်မ့ၢ်တသ့အီၤန့ၣ် ဟဲမၤအၢတၢ်တဂ့ၤနၤ သုအဲၣ်ဒိးသံကိးဂၤဒဲးမ့ၢ် သုတအဲၣ်ဒိးသံဘၣ်လဲၣ်, သုအဲၣ်ဒိးက့ၤခဲယၤ သုကက့ၤမ့ၢ်သုတက့ၤဘၣ်လဲၣ်နၤ, သုအဲၣ်ဒိးသံဧါ, အါ လၢအကျါတဂၤန့ၣ်ဒုး လၢခိၣ်သၣ်ဃံတဲတဂၤန့ၣ်ဒုး တဲဝဲသံတဘူၣ်ဒံးဘၣ်, ဒ့ဖိဧၢ တဲဝဲ, ဘၣ်က့ၤလီၤ တဘျီညါဒုး မၤပှၢ်နၤတဂၤဒုး ပှၤတပ့ၢ်ဘၣ်နၤ ဘၣ်က့ၤလီၤနၤ မ့မ့ၢ်လၢအကျါတဂၤဃီ ဝဲဒၣ်လၢသးလီၤတဲကဲ တံၢ်ဝဲလၢမုၢ်နၤခီဒီး ပျဲဘ့ၣ်ဆ့ဝဲလၢတၢ်ချံကျါတဂၤန့ၣ်ဒုး သူၣ်ပှံၤထီၣ်သးပှံၤထီၣ်လၢန့ၣ် တၢ်ဖီၣ်ထီၣ်အဖိသၣ်ဝဲဒၣ်ကပီၤကပၤတဂၤခံဂၤန့ၣ် တၢ်ထိဝဲဒၣ်မၤဒၢၣ်ဝဲနၤဖးဆါနၤ, တၢ်ဖိသၣ်ကျါန့ၣ် ဟီၣ်ကိးပသူန့ၣ် ဖဲန့ၣ်ဆၢကတီၢ်လီၤန့ၣ် သးလီၤတဲဒွး နၤတဂၤဒုး ယကလူၤညီနၤတစဲးနၤ, သးလီၤတဲလူၤဝဲဒၣ်ပှၤတဂၤဃီ တဂၤဃီလၢတၢ်ဟဲကူၣ်သံအီၤတဂၤန့ၣ်န့ၣ်, သးလီၤတဲလူၤဝဲကချုး ကချုးလီၤန့ၣ် သးလီၤတဲခးဝဲဒၣ်ဒီးကျိဝဲန့ၣ်တထံၣ်နၤတဲဝဲ, ဘၣ်ဒီးတီအခီၣ်ကၢလါန့ၣ်တဲဝဲ, ပှၤ လၢန့ၣ်တဂၤဒုး ခီၣ်ဒ့ဒုးက့ၤဝံဒီးတရံးဖိ ဝံဒီးလိၣ်ချံလၢခီၣ်ဒ့လိၤန့ၣ်တပြၢန့ၣ်, က့ၤလီၤနၤ က့ၤဝဲတကဲလၢၤဘၣ်လီၤန့ၣ် အသကိးဖိကျါန့ၣ် က့ၤပှံဝဲဒၣ်တုၤလၢ သဝီ လၢအကစၢ်သဝီဘျီန့ၣ်နၤ, ပှၤဖဲမီန့ၣ် တၢ်တဖှဲးန့ၣ်ဒုးက့ၤတုၤလၢအသဝီလီၤန့ၣ် တဲဝဲဒၣ်ဒ်နၤ, ပှၤသးလီၤတဲဒုး ပှၤပှၤအံၤဒုး သဝီသးပှၢ်ဧၢ, ပကဘၣ်လဲၤမၤသံလီၤတဲဝဲ, ပကဘၣ်ကူၣ်ထီၣ်ဖးလီၤလီၤနကွၢ်အံၤ, အံၤမၤဒၢၣ်ပသ့ပှၤန့ၣ် ပတလဲၤမၤတၢ်နီတမံၤဘၣ်တဲဝဲ, မၤဆူးမၤဆါသ့ပှၤတမီၢ်အံၤဒုး ပှၤပမၤပ့ၢ်ဝဲလဲၣ်နၤ စးထီၣ်ဖဲလီၤန့ၣ် ဘၣ်ဃးလၢတၢ်တဖှဲးန့ၣ်န့ၣ်, သးလီၤတဲအဒုၣ်ဒါလၢဟဲကူၣ်ဂီၤတဖှဲးန့ၣ် တၢ်က့ၤတုၤလၢသဝီဖဲလီၤန့ၣ် သဝီသးပှၢ်တဂၤနာ်က့ဒုး, သူၣ်ပှံၤထီၣ်သးပှံၤထီၣ်အံၤလီၤ. တဘျီညါန့ၣ်ဒုး တၢ်ကွဲးထီၣ်ဒီးမုၣ်ကနီၤ 30 ဖိသၣ်ခွါ 30 တကျါန့ၣ်န့ၣ် တဲဝဲ, တၢ်ကူၣ်ထီၣ်လၢကလဲၤဝဲဒၣ်ဆူ သးလီၤတဲအိၣ်လီၤန့ၣ် ကလဲၤတၢၢ်ဝဲဒၣ်လၢသဝီသးပှၢ်ဒ်သိးလၢ ပှၤကမၤသံဝဲဒၣ်သးလီၤတဲတဂၤအံၤလီၤနၤ. မ့ၢ်ဘၣ်ဃးလၢသးလီၤတဲဒီးတၢ်တနံၤညါန့ၣ်ဒုးန့ၣ် ပှၤသဝီဖိထံၣ်အီၤကိးဂၤဒဲး, ပှၤသဝီဖိသ့ၣ်ညါဘၣ်ဃးလၢ ပှၤသဝီလၢအဂၤတသဝီန့ၣ် ကဟဲမၤသံအီၤန့ၣ် ပှၤထံၣ်ဒီဒူၣ်ဒီထၢတဲဝဲ. သဝီသးပှၢ်ဒၣ်လဲာ်န့ၣ် သဝီသးပှၢ်ထံၣ်ဒံးတဲဝဲ. အဃိန့ၣ်ဒုးဒီးပှၤ စးထီၣ်ဖဲန့ၣ်ဝံၤလီၢ်ခံလီၤန့ၣ် မ့မ့ၢ်ဘၣ်ဃးလၢအဲၣ်မံၤဟူန့ၣ် တၢ်ကွၢ်ထီၣ်ဝဲဒၣ်သးလီၤတဲမဲာ်တဲဝဲဒၣ်ကၠီဧၢတဲဝဲ, ပဆါတၢ်လၢ ပဖီဆါတၢ်ဒုးတကဲလၢၤဘၣ် ဘၣ်မနုၤဃိလဲၣ် ပှၤဟဲမၤဝဲဒၣ်ဒုးတညီဘၣ်. ဆူမဲာ်ညါန့ၣ် အဝဲနအိၣ်ဒုးဂ့ၤနၤကၠီ, ပှၤနမ့ၢ်တအိၣ်ဘၣ်ဒုး မ့ၢ်ဘၣ်လၢနပျဲၢ်ဖိမိၢ်တဂၤဒုးတညီဘၣ် ဝဲဒုးပှၤကမၤသံဘၣ်ဖုးနပျဲၢ်ဖိတဲဝဲ. အဃိန့ၣ်ဒီးသးလီၤတဲတဲဝဲနၤ တလိၣ်ကိၢ်ဘၣ် ပမၤတၢ်န့ၣ် တဘၣ်ဟ့ၣ်ဆိညီညီဘၣ်နၤ, ကိၢ်နီၢ်ကဲရ့ၣ်တလိၣ်ကိၢ်ဘၣ်နၤ, မ့ၢ်ဟဲဒီးလီၢ်ခံဘျီ ပကယါဝဲသုနၤ လိၣ်ကိၢ်ဝဲလဲၣ်နၤ. ဒီးဖဲန့ၣ်သဝီတၢ်တနံၤညါန့ၣ်န့ၣ် သိးထ့မ့ၢ်ဂ့ၤ မတၤသ့ၣ်မ့ၢ်ဂ့ၤဒုး တက့ၤနီတဖၢဒံးဘၣ်နၤ. ပှၤမၤမီၤခိၣ်ဒူၣ်နာ်က့ဒုး အိၣ်ဖးစၢၤဖဲန့ၣ်ဒီဖှဲးဒံးနၤ. အါနၤ ဖဲန့ၣ်စးထီၣ်ညီဝဲဒၣ်ဖဲ ပှၤတဖှဲးလၢဝဲဒၣ်လၢကဟဲခးဝဲဒၣ်သးလီၤတဲ ကဟဲမၤသံဝဲဒၣ်သးလီၤတဲတဖှဲးန့ၣ်န့ၣ် ဟဲဝံၤအလီၢ်ခံဒီး သးလီၤတဲ ဟဲခးသးလီၤတဲတပိၢ်ယံၤဘၣ်, ဟဲမၤသးလီၤတဲတနၢၤယံၤဘၣ် ဖဲန့ၣ်လီၢ်ခံန့ၣ်န့ၣ် တဲဝဲ ပှၤ ဘၣ်ဃးလၢသထ့မ့ၢ်ဂ့ၤ ဘၣ်ဃးလၢမီၤခိၣ်ကစၢ်ဒူၣ်န့ၣ်ဒုး ကၠီၣ်ထံဝဲဒၣ်သးလီၤတဲန့ၣ် ပြးပြးနၤ. ဒီးသထ့န့ၣ် ဆိကမိၣ်လၢသးပူၤနၤ အါ တဘျီညါဒုး ပှၤတဂၤဒုးကဘၣ်ကွဲညါသုနၤ, ပှၤသးလီၤတဲတဂၤဒုးယကကွဲ, ကဘၣ်ဒုးကဲထီၣ်လၢယပျဲၢ်ခိၣ်ဆၢၣ်ယ bodyguard ဒီး ပှၤတဂၤအံၤဒုး ပှၤစဲးဝဲဒၣ်သးလီၤတဲလံ သထ့တဂၤန့ၣ်ဒုး ဖဲန့ၣ်ဘျီန့ၣ်န့ၣ်နီၤ. မ့မ့ၢ်လၢအဲၣ်မံၤဟူနာ်က့ဒုး ပှၤနၤ ဖီဒၣ်နၤဝံၣ်တမီၢ်အံၤဒုး သထ့နၤဆိကမိၣ်လၢသးအံၤနၤ, ပှၤနၤ ပှၤခံဂၤဒုး ကဘၣ်ဒုးကဲထီၣ်လၢယပျဲၢ်ဖိလီၤတံၢ်လီၤ. ပှၤခံဂၤဒုး နမ့ၢ်ဒုးကဲထီၣ်လၢယပျဲၢ်ဖိဘၣ်ဒုး တသ့လၢၤဘၣ် တဘျီညါဒုး ကမၢလဲၤအိၣ်ဒီးယၤလၢယဟံၣ်ယဃီ ကမၢလဲၤခိးန့ၢ်ယဟံၣ်ယဃီတဂၤဒီး ဖီန့ၢ်ယတၢ်တဂၤဘၣ်လီၤနၤ. ပျဲမၤတၢ်နီတမံၤဘၣ်တၢ်ခံဂၤဒုး သထ့ဆိကမိၣ်လၢသးဝဲန့ၣ်ဃဲကနးဘျီန့ၣ်နီၤ သထ့န့ၣ်ဒုး ပၢ်လၢအခိၣ်ပနိပူၤဃဲလီၤ တသီၣ်တသဲနီတစဲးဒံးဘၣ်. ဒီးလၢအကျါန့ၣ် တဝဲမီခိၣ်သထ့အိၣ်ဒီးယနၤ ဖဲအကျါဖဲန့ၣ်န့ၣ် တၢ်ဟဲကွၢ်လီၤသၣ်လီၤတဲမဲာ်န့ၣ် တၢ်လဲၤလီၤလၢသၣ်လီၤတဲအိၣ်န့ၣ် တဝဲဒၣ် ဖိဒိၣ်ခွါ ပိာ်ဖါတံၢ်ခံမီၤတဝဲ, နမ့ၢ်ပိာ်ဖါတံၢ်ခံဒုး နလီၢ်ကီတလါဆံးလဲၣ် တလါဆံးလဲၣ်န့ၣ် ဖါတံၢ်ကဟ့ၣ်နၤတဝဲ, ဖါတံၢ်ကဟ့ၣ်ဒၣ်ဝဲနၤ တလါယဲၢ်ပီၢ်မ့ၢ်ဝဲဒၣ် တလါဃုပီၢ်န့ၣ် ဖါတံၢ်ကဟ့ၣ်ဒၣ်ဝဲနၤနၤတဝဲ. သၣ်လီၤတဲဒွး တလါဃုပီၢ်ဒုး ကဲယဲၢ်, ဒီးယမ့ၢ်လဲၤတဂၤဒီး ယပှၤဖိတဂၤအိၣ်ဒီး ယပျဲၢ်ဖိအဲၣ်မံၤဟူအိၣ်ဒံးတဂၤ, တၢ်ကွၢ်ဒီးသထ့တၢ်န့ၣ် အဝဲ ပှၤမူၤမီၤခိၣ်သထ့တၢ်န့ၣ်မ့ၢ်တဝဲ တကဲဘၣ်နၤ, လဲၤဘၣ် လဲၤဒုးဘၣ်, မ့မ့ၢ်လီၤယဲၢ်ပီၢ်ဃုပီၢ်ဒုးလဲၤတမုာ်ဘၣ်နၤ, ပီၢ်နခံတကဲဘၣ်နၤ, အိၣ်လၢကစၢ်ဟံၣ်အိၣ်လၢကစၢ်သဝီသးနၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ် တဝဲ မ့မ့ၢ်လၢသထ့လၢအဟဲအီၣ်ဝဲ အအဲၣ်ဒိးဟဲအီၣ်ဝဲဒၣ်လၢ အဲၣ်မံၤဟူဖီဝဲဒၣ်တဂၤန့ၣ်ဟီန့ၣ် တဝဲ သထ့န့ၣ်အိၣ်လၢပှၤဟံၣ်ပူၤန့ၣ်ဒုးတသီၣ်တသဲဘၣ်နၤ, မ့ၢ်အဝဲဒၣ်န့ၣ်ဒုး သထ့နာ်က့န့ၣ် မၤသးတလီၤဂာ်ဒ်သိးသထ့ဘၣ်နာ်က့န့ၣ် အပျဲၢ်ဖိပျဲၢ်လံၤအိၣ်ဒီးဒီဖှဲးလီၤပှၤန့ၣ် ဒီးဝဲဒၣ်လၢပှၤလၢအဟဲကဟဲခးသံဝဲဒၣ်သၣ်လီၤတဲတဖှဲးန့ၣ်န့ၣ် တဝဲ တၢ်က့ၤတုၤလၢသဝီတုၤလၢက့ၤတဲဝဲဒၣ်လၢသၣ်လီၤတဲလၢ သၣ်လီၤတဲမၤဆူးမၤဆါ သၣ်လီၤတဲမၤနၢၤအဃိန့ၣ်န့ၣ် သၣ်လီၤတဲခးဒီးကျိယါန့ၣ်အဃိန့ၣ် ပှၤမ့ၢ်ဘၣ်ဃးလၢတၢ်တဒူၣ်န့ၣ်ဒုး အဖိအမါအဟံၣ်ဖိဃီဖိအသဝီသးပှၢ် ပှၤတဒူၣ်န့ၣ်ဒုး ကတဲာ်ကတီၤလိာ်သးပြးပြးလၢကဟဲယါဝဲဒၣ် အဲၣ်မံၤဟူဒီး အဝဲသၣ်လီၤတဲလီၤနၤ တဘျီညါန့ၣ်ဒုး ပှၤစးထီၣ်ဖဲန့ၣ်ဘျီန့ၣ်န့ၣ် မ့ၢ်အဝဲသ့ၣ်တဖၣ်ဟဲဝဲဒၣ်တုၤလၢ သၣ်လီၤတဲအသဝီချၢဃံန့ၣ် တၢ်ဟဲကိးထီၣ်ဝဲဒၣ်သဝီသးပှၢ်န့ၣ် တၢ်ဟဲထီၣ်တတၢန့ၣ် သဝီသးပှၢ်ဟဲထီၣ်တဂၤလီၤနၤ သဝီတဖျၢၣ်န့ၣ် သဝီသးပှၢ်န့ၣ် တၢ်ဟဲထီၣ်လၢသၣ်လီၤတဲသဝီသးပှၢ်အအိၣ်န့ၣ် တဝဲဒၣ်ဒ်အံၤ, သဝီသးပှၢ်ဧၢ, နပျဲၢ်ဖိအမံၤပှၤမံၤလၢသၣ်လီၤတဲတၢ်န့ၣ်န့ၣ် တဝဲ ဒီးအသကိးအိၣ်ဒီးတဂၤမံၤလၢအဲၣ်မံၤဟူတဝဲ, ပှၤတၢ်ခံဂၤန့ၣ် တၢ်မၤဘၣ်သ့ၣ်ယသပှၢ်သဝီဖိန့ၣ် ပှၤစုဒ့ခီၣ်ဒ့ကါတဝဲ, ဒီးအဝဲဒၣ်န့ၣ် ခးသ့ၣ်ဝဲဒီး အကျိတခိၣ်န့ၣ်န့ၣ် တဝဲ လိၣ်ချံအတရံးဖိအကဲဘူးထီလၢပှၤကံၣ်ဒုၣ်လိၤဒံးတဝဲ, ဒီးလၢအဝဲဒၣ်န့ၣ်ဒုး ခိၣ်သၣ်ဃ့တဲတကိးန့ၣ်ဒုး တအံၣ်ဘၣ်တဝဲ, မ့ၢ်တဘၢဘၢဒီး မ့ၢ်မၤယါလဲၣ်နၤတဝဲ, အဃိန့ၣ်ဒီးပှၤ ပကဘၣ်ရှဲဝဲလီၤ ပှၤကညီကါအံၤတဒူၣ်အံၤဒုး ပတနၢ်ဟူဘၣ်နီတဘျီ ပှၤကညီကါအံၤတရၢၢ်န့ၣ် တအိၣ်လၢၤဘၣ်လၢအနံၣ်လၢအဆံလံ ပှၤမၤ ပှၤမၢပှၤထဲမၢသးကါအံၤကျါန့ၣ် တအိၣ်လၢၤဘၣ်နံၣ်လၢအဆံလံ တအိၣ်လၢၤဘၣ်ဖးယံာ်လံတဝဲ, ဒီးဟဲပၢၢ်ထီၣ်ဒီးလၢတၢ်နံၤညါယါလဲၣ်နၤ သဝီသးပှၢ်လၢသၣ်လီၤတဲအိၣ်သဝီတသဝီန့ၣ်တဂၤန့ၣ်န့ၣ် သဝီသးပှၢ်န့ၣ် တၢ်ကွၢ်လီၤဝဲဒၣ်လၢ ပှၤသဝီလၢအဂၤတသဝီ အသဝီသးပှၢ်န့ၣ်တဝဲ, နၤအံၤဒုး တပ့ၢ်ဝဲလဲၣ်, နဟဲမၤဝဲဒၣ်ယသဝီဖိယါသ့ဘၣ်, နဟဲတဲဒၣ်ယၤတသ့ဘၣ်, ယသဝီဖိ ယပှၤသဝီဖိသၣ်လီၤတဲအံၤန့ၣ် တလဲၤလၢနသဝီဘၣ်, ဒီးတမၤနသဝီဖိတၢ်နီတမံၤဘၣ်, နသဝီဖိဟဲဃုထီၣ်ဝဲဒၣ်ဒုၣ်ဒါဒီး အဲၣ်ဒိးဟဲမၤသံဝဲဒၣ်သၣ်လီၤတဲအံၤလီၤနၤ, နသ့ၣ်ညါဧါ နဖိနလံၤလၢနသဝီတဒူၣ်န့ၣ်န့ၣ် အဲၣ်ဒိးဟဲမၤသံဝဲဒၣ်သၣ်လီၤတဲမ့ၢ်န့ၣ်န့ၣ်, အဲၣ်ဒိးဟဲမၤသံဝဲဖးယံာ်လံ. စးထီၣ်လၢမးလၢသၣ်လီၤတဲအဖုကနၢသံန့ၣ်တဝဲ, နပှၤတဒူၣ်န့ၣ်ဟဲလီၤ. ဟဲပျၢ်ဒီးပှၤသူၣ်က့သးပှၢ်တဝဲ, ဟဲပျၢ်ဒီးတၢ်အူတၢ်ဖီအသရၣ်မနုၤသရၣ်န့ၣ် ဟဲကူၣ်သံဝဲဒၣ်သၣ်လီၤတဲန့ၣ်ဖးယံာ်လံ. အဃိန့ၣ်ဒီးတၢ်နံၤညါဒီး ဟဲဖဲမဟါကတနံၤခံနံၤန့ၣ် တၢ်ဟဲဒီးဘီ တၢ်ဟဲခးဝဲဒၣ်ဒီးသၣ်လီၤတဲဒီးကျိန့ၣ်, တၢ်တသီၣ်တၢ်တပိၢ်ဘၣ်လီၤဒီး သၣ်လီၤတဲနၤဒွးလၢကဒီသဒၢလီၤကယၤကစၢ်သးဂီၢ်အံၤလီၤဒီး သၣ်လီၤတဲယၤဝဲဒၣ်ဖဲန့ၣ်န့ၣ်တဝဲ, ဒီးနမ့ၢ်တသူၣ်မံနသးမ့ၢ်တမုာ်ဒီး နဟဲစါမးဒီးမးတဝဲ, န့ၣ်မ့ၢ်ဘၣ်ဃးလၢပှၤဝ့ၢ်ပှၤဂၤန့ၣ် မၤစိၤန့ၣ် မၢဟဲထီၣ်ဝဲဒၣ်ဒီးနၤဒီး နပှၤဖိဝဲဒၣ်ဖဲ အစုဒ့တိၢ် အစုဒ့ကၢ်ခီၣ်ဒ့ကၢ် ခိၣ်သၣ်ဃ့တဲတကျါန့ၣ်န့ၣ် မၢဟဲဃီၤတၢ်ကျါန့ၣ်န့ၣ်, သဝီသးပှၢ်လၢအဂၤတသဝီသးပှၢ်န့ၣ်ဒုး ကၠီၣ်ထံထီၣ်သးအံၤနၤ, နၤအံၤဒုး သဝီသးပှၢ်မးအိၣ်ဃူနၤတမီၢ်အံၤဒုး တပ့ၢ်ဘၣ်နၤဝဲဒုး သဝီသးပှၢ်န့ၣ်က့ၤလီၤနၤ, က့ၤလီၤတုၤလၢသဝီခံပူၤဘျီန့ၣ် တၢ်ကွၢ်လီၤပှၤသဝီဖိကျါန့ၣ် မ့ၢ်ဒီးပှၤသူၣ်က့သးပှၢ်တနီၤ ဒီးလၢအစုဒ့ကၢ်ဒီးခိၣ်သၣ်ဃံတဲဒီးအခီၣ်ဒ့အိၣ်ဒီးလိၣ်ချံတရံးဖိတဂၤန့ၣ်န့ၣ်ဒုး ပှၤတၢ်ကိးပသူကါရၣ်လဲၤထီၣ်တဝဲ သဝီသးပှၢ်မ့ၢ်ဂ့ၤ သဝီဖိလဲၤထီၣ်ခးသံဝံၤ သဝီဒီသဝီန့ၣ်န့ၣ် တဝဲလဲၤထီၣ်ဟီၣ်နၤ, သုတလဲၤထီၣ်ဘၣ်တသ့ဘၣ်လဲၤထီၣ်, သဝီသးပှၢ်န့ၣ်က့ၤလီၤတုၤလီၤန့ၣ် သဝီသးပှၢ်တဲ တမ့ၢ်လၢဝဲဒၣ်လၢ အဝဲသၣ်လီၤတဲာ်တၢ်ကမၣ်ဘၣ် သုတၢ်ကမၣ်အဃိန့ၣ်န့ၣ် တဲဝဲ သုကဘၣ်တူၢ်ဘၣ်စၢၤလီၤ. ပမၤစၢၤသုတသ့ဘၣ် ဖိလံၤသ့ၣ်ဧၢ, သဝီဖိသ့ၣ်ဧၢ, က့ၤနၤ. စးထီၣ်မဲလီၤန့ၣ် ပှၤမ့ၢ်ဘၣ်ဃးလၢ ပှၤဟဲကူၣ်သံသၣ်လီၤတဲာ်တဖုန့ၣ် ဒုးသူၣ်တဂ့ၤ သးတဝါလၢၤဘၣ်နၤ ဒွးလိာ်သး ဝဲယဲၢ်ဂၤဃုဂၤနွံဂၤဃိးဂၤန့ၣ် ဒုးဒွးလိာ်သးဒုး မ့ၢ်ဘျါက့ၤဒုးဘၣ်လီၤနၤ, မ့ၢ်ဘျါက့ၤဒုး ကဟဲမၤသံဝဲဒၣ်သၣ်လီၤတဲာ်လၢကစၢ်လီၤနၤ, ဘျီညါဒုးကကူၣ်ဝဲဒၣ် ကလူၤဃုဝဲဒၣ်သရၣ်လီၤနၤ တဲဝဲ. လၢအကျါန့ၣ် တဲဝဲလၢပှၤဟဲကူၣ်အၢဝဲဒၣ်သၣ်လီၤတဲာ်အကျါန့ၣ် ပှၤမံၤဝဲဒၣ်လၢကၠီၤဃၢၣ်အိၣ်တဂၤနၤ, ကၠီၤဃၢၣ်တဂၤန့ၣ်ဒုး တသီၣ်တသဲတတဲဒၣ်တပိၢ်တၢ် အိၣ်ကစုဒု ကစုဒုလီၤ ကၠီၤဃၢၣ်တဂၤန့ၣ်န့ၣ်. ဒီးဖဲန့ၣ်န့ၣ် စးထီၣ်ဖဲလီၤန့ၣ် ကၠီၤဃၢၣ်န့ၣ် တၢ်ကတိၤသီၣ်ထီၣ်ယံၤနၤ လၢပှၤကျါန့ၣ် လၢအဒီသကိးဒၣ်ဝဲတဒူၣ်န့ၣ်အကျါန့ၣ် တဲဝဲဒၣ် ဖိလံၤသ့ၣ်ဧၢ တဲဝဲ, ပှၤမ့ၢ်ဘၣ်ဃးလၢသၣ်လီၤတဲာ်ဒီး သုခးဒီးကျိမ့ၢ်တပိၢ်ဘၣ်န့ၣ် ပှၤန့ၣ်တၢ်ဂ့ၤကဘၣ်အိၣ်တခါလၢအလိၤန့ၣ်, ပှၤန့ၣ် လၢအလိၤန့ၣ် တၢ်ဂ့ၤကဘၣ်အိၣ်တခါအဃိန့ၣ်န့ၣ် နခးတန့ၢ်ဘၣ်. ဘၣ်ဆၣ်သနာ်က့န့ၣ် နဘၣ်ဘၣ်ကတီၤသး ဘၣ်အိၣ်ကစုသးဃဲ သုကဘၣ်လဲၤရ့စးကွၢ်န့ၣ် အတၢ်အိၣ်မတၤလဲၣ်, အလိၤန့ၣ်မတၤအိၣ်လဲၣ်န့ၣ် သုကဘၣ်ဟုၣ်ဝံၤန့ၢ်အီၤမး တဲဝဲ. သုကဘၣ်ဟုၣ်ဝံၤအတၢ်ဖိတၢ်လံၤထီၣ်န့ၣ် မ့ၢ်ဝံၤန့ၣ် သုခးပိာ်လီၤ သုခးသံလီၤတဘျီညါန့ၣ်န့ၣ်ဒီး သုတလိၣ်ကိၢ်ဘၣ်နၤ. ကၠီၤဃၢၣ်တဂၤန့ၣ် တဲဒၣ်ဖဲန့ၣ်ဝံၤလီၢ်ခံလီၤန့ၣ် ပှၤအသကိးဒူၣ်န့ၣ်ကနၣ်ဝဲအါမ့ၢ်နၤ, နတၢ်တကွဲးကမ့ၢ်နၤကါသုနၤ. စးထီၣ်ဖဲလီၤန့ၣ် ကၠီၤဃၢၣ်တဂၤန့ၣ် တၢ်တဲဒၣ်ပျဲၢ်ဝဲန့ၣ်ဝံၤလီၤန့ၣ် တၢ်က့ၤပၢက့ၤလိာ်သးန့ၣ် ဃဲက့ၤကဒါတဆူ အကစၢ်သဝီဒၣ်ဝဲန့ၣ် က့ၤတုၤလၢအကစၢ်သဝီလီၤန့ၣ် တဲဝဲကၠီၤဃၢၣ်တဂၤန့ၣ် တၢ်လဲၤဝဲဒၣ်လၢဖုသးပှၢ်အိၣ်တဂၤယဲနၤ, ဖုသးပှၢ်န့ၣ်ဒွးတၢ်သ့ကၢ်တၢ်သ့မူနီၤလီၤ. တဲဝဲ တၢ်လဲၤ ကၠီၤဃၢၣ်န့ၣ် တၢ်လဲၤထိၣ်လဲၤဒွးကွၢ်သးလီၤ တၢ်လဲၤကၢ်သး တၢ်လဲၤမၤကွၢ်သးလၢဖုသးပှၢ်တဂၤန့ၣ်န့ၣ် တဲဝဲ ဖုသးပှၢ်န့ၣ် တၢ်ကွၢ်လီၤဒၣ်ကၠီၤဃၢၣ်မဲာ်န့ၣ် တဲဝဲ တၢ်လံၤခွါဧၢ တဲဝဲဒၣ်, ဘၣ်ဃးလၢသၣ်လီၤတဲာ်န့ၣ်ဒုး တဲဝဲပှၤအံၤအိၣ်ဒီးအလၢၢ်တဖျၢၣ်နၤ လၢၢ်တဖျၢၣ်န့ၣ်ဒုး ကဲဝဲဒၣ်လၢ လၢၢ်တဖျၢၣ်န့ၣ်ဒုး ပှၤထံဆးတဲဝဲ, အဃိန့ၣ်ဒုး လၢၢ်တဖျၢၣ်န့ၣ်န့ၣ် တဲဝဲ မ့ၢ်တအိၣ်လၢအလိၤဘၣ်န့ၣ် နခးအီၤပိာ်နၤ မ့မ့ၢ်သၣ်လီၤတဲာ်န့ၣ်ဒုး, အဃိန့ၣ်န့ၣ် တဲဝဲ ကၠီၤဃၢၣ်စးထီၣ်ဖဲန့ၣ် ကၠီၤဃၢၣ်တဂၤန့ၣ် လဲၤဒွးဝဲဒၣ်လၢဖုသးပှၢ်ဝံၤလီၤန့ၣ် ဖုသးပှၢ်တဲယါန့ၣ်ဝံၤလီၤန့ၣ် တဲဝဲ ကၠီၤဃၢၣ်တဂၤန့ၣ်န့ၣ် ပာ်သးဃဲကနၤလၢခိၣ်နူာ်ပူၤန့ၣ် ဃဲအီၤ ပှၤတဂၤဒုး တလိၣ်ဘၣ်နၤ ကဘၣ်ကူၣ်အၢထီၣ်လၢဘၣ်ဂီၢ်တကွဲး, ကၠီၤဃၢၣ်န့ၣ်တၢ်တဘျီညါဝၢ်လီၤလၢ သဝီဂၤတဖျၢၣ်န့ၣ် တၢ်လဲၤဆဲးလိာ်ယီၢ်အံၤလီၤနၤ, ဘၣ်ဃးဆဲးလိာ်ယီၢ်န့ၣ် ဘၣ်ဃးဝဲဒၣ်လၢကသံၣ်ကသီတဲဝဲ, ဘၣ်ဃးလၢကျီနုၢ်ဆဲးတနုၢ်ဘၣ်တကပၤအံၤလီၤနၤ ကၠီၤဃၢၣ်န့ၣ်န့ၣ် လဲၤဆဲးလိာ်ဆဲးယီၢ်အံၤလီၤတဘျီညါန့ၣ်ဒုး ကၠီၤဃၢၣ်လဲၤဆဲးလိာ်လၢသရၣ်ဖးဒိၣ်တဂၤအိၣ်န့ၣ် တဲဝဲ တၢ်ဟ့ၣ်လီၤဝဲဒၣ်ပနၢ်ဖးတဆိတဲဝဲ, ပနၢ်ဖးလၢအကီထီၣ်ခံဒုဒၣ်တဆိန့ၣ် တၢ်ဟ့ၣ်လီၤဆူ သရၣ်လၢတၢ်ဆဲးနီၣ်ကသံၣ်တဂၤန့ၣ်အိၣ်န့ၣ်, ဖဲန့ၣ်န့ၣ် ကၠီၤဃၢၣ်တဂၤန့ၣ်နာ်က့န့ၣ်ဒုး တဘျီညါန့ၣ်ဒုး စးထီၣ်လၢလဲၤဆဲးကသံၣ်ကသီဝံၤန့ၣ် တဲဝဲ အသရၣ်န့ၣ်ဆဲးစးကွၢ်ဒီးဒီ, ကျီစးကွၢ်ဒီးဒီအံၤလီၤနၤ တနုၢ်တပိၢ်အံၤဘၣ်နၤ, ပှၤကၠီၤဃၢၣ်န့ၣ်ဒုး စးထီၣ်ဖဲန့ၣ်ဒုး ပှၤကွၢ်ယၢနၤ တဘျီညါဒုး ဆဲးဒိၣ်ဆဲးကဖိထီၣ်သးပြးအံၤလီၤ. လၢညါခီန့ၣ် ကၠီၤဃၢၣ်န့ၣ် ကစုကစုလီၤ တတဲအါတပိၢ်တအါဘၣ် တၢ်အကလုၢ်ကထါန့ၣ်တအါဘၣ်. စးထီၣ်ညီဝဲဒၣ်ဖဲလၢတၢ်လဲၤဆဲးက့ၤဝဲဒၣ်ကသံၣ်ကသီဝံၤလီၢ်ခံဘျီန့ၣ် ပှၤ ကၠီၤဃၢၣ်တဂၤန့ၣ်ဒုး ကလုၢ်အါကထါအါတဘျီညါန့ၣ် ဟဲက့ၤလၢသဝီန့ၣ် ပှၤတီဒိၣ်လိာ်သး သဝီသးပှၢ်နာ်က့ကၠီၣ်ထံအီၤလၢကၠီတဘျီန့ၣ် ကၠီၤဃၢၣ်တဂၤတဘျီညါ ပိၢ်အါကလုၢ်အါကထါအါတဂၤလံနၤ. ဖဲန့ၣ်ကၠီၤဃၢၣ်န့ၣ် ဖီၣ်ထီၣ်ဒီးဆဲးလီၤလိာ်ပြးပြး တနုၢ်ဘၣ်နၤ. တၢ်မၢပှၤသဝီဖိခးစးကွၢ်ဒီးကျိန့ၣ် ပှၤတပိၢ်ဘၣ်နၤ မ့ၢ်ပိၢ်န့ၣ်တနုၢ်ဘၣ်နၤ. စးထီၣ်ဖဲန့ၣ် ကၠီၤဃၢၣ်န့ၣ်ဒုး ပှၤ နၢ်လီၤအသးလံ တဘျီညါန့ၣ်ဒုး ကၠီၤဃၢၣ်လဲၤထီၣ်ဝဲဒၣ်ဆူသဝီသးပှၢ်အိၣ်န့ၣ် တဲဝဲ တၢ်ကွၢ်ထီၣ်သဝီသးပှၢ်န့ၣ်မ့ၢ် တဲဝဲဒၣ်သဝီသးပှၢ်ဧၢ တဲဝဲ ပှၤ လၢသဝီအဂၤတသဝီလၢသၣ်လီၤတဲာ်သဝီန့ၣ်ဒုး ပကလဲၤဃ့ဘူၣ်ပှၤသဝီဒူၣ်န့ၣ် တဲဝဲ ယကလဲၤဃ့ဘူၣ်တနံၤ ယကလဲၤအီၣ်ဝဲဒၣ်တၢ်လၢသၣ်လီၤတဲာ်ဒီးအဝဲအပျဲၢ်ဖိအဲၣ်မံၤဟူအဆဲပူၤန့ၣ်ဘျီန့ၣ် ယကသူၣ်ဂဲၤထီၣ်ဒီး ယကဃ့ဘူၣ်ပှၤကညီတဖဲန့ၣ်တဘျီ တဲဝဲ. အဃိန့ၣ်ဒုး ယကဘၣ်လဲၤစးကွၢ်တဝီနၤ. ဖဲန့ၣ်ကၠီၤဃၢၣ်တဂၤန့ၣ် ဘၣ်တနံၤတဲဝဲဒၣ်သဝီသးပှၢ်လီၤ သဝီသးပှၢ်တဲဝဲဒီး အၢဒီး နမ့ၢ်လဲၤစးကွၢ်ဒီး နလဲၤစးကွၢ်သ့နၤ နမ့ၢ်ပာ်လီၤသးလၢနပံနကျၢၤ နမၤထဲလဲၣ်ထဲလဲၣ်ဒီး နလဲၤန့ၣ် တလိၣ်ဘၣ် ယဲဒုးတမ့ၢ်လၢယဆီၣ်ထွဲနၤလၢလဲၤလဲၤလဲၤတမ့ၢ်ဘၣ်. နမ့ၢ်ဒီးလဲၤစးကွၢ်တၢ်သ့တၢ်ဘၣ်န့ၣ် ပှၤဒိၣ်ထီၣ်သီန့ၣ် ပှၤကဘၣ်စးကွၢ်လိာ်သး ပှၤတၢ်သ့တၢ်ဘၣ်ကိးဒ်နီၢ်ဂၤဒဲးလီၤ. အဃိန့ၣ်န့ၣ် ပှၤလၢအနၢ်လိာ်သးမ့ၢ်ဂ့ၤ မိၤဆိနၤမိၤဆိယၤမိၤဆိလီၤ. အဃိန့ၣ်ဒုး နဖျဲးယၤသ့ယၤဘၣ်ဒုး နဘၣ်တိၢ်ကီၢ်လိာ်သးလီၤ. အဃိန့ၣ်န့ၣ်လဲၤ ယတဟ့ၣ်ဆူၣ်နဂံၢ်နဘါလၢလွဲၤဘၣ်နာ်က့န့ၣ် ကွၢ်လၢနသးမုၢ်ဆူၣ်လဲၤန့ၣ် နလဲၤသ့လီၤနၤ. စးထီၣ်ဖဲလီၤန့ၣ် ကၠီၤဃၢၣ်တဂၤန့ၣ် ကၢထီၣ်ခံဃဲကနၤန့ၣ် ပှၤတၢ်လဲၤကွဲးဒီးပျဲၢ်ဖိတဂၤခံဂၤယဲၢ် တဖှဲးဃီ ပျဲၢ်ဖိတဂၤခံဂၤသၢဂၤတဖှဲးဃီဝဲဒၣ်လၢ အခိၣ်သၣ်ဃ့တဲတဂၤ ဒီးခီၣ်ဒ့လိၤန့ၣ် အိၣ်ဒီးအဝဲတရံးဖိလိချံအိၣ်တ့ၢ်တဂၤန့ၣ်န့ၣ် ကွဲထီၣ်ဝဲအပျဲၢ်ဖိကျါန့ၣ် ဃဲလီၤန့ၣ် ကၠီၤဃၢၣ်န့ၣ်လဲၤလီၤ. ဖးကၠီၤဃၢၣ်တဂၤန့ၣ် လဲၤတုၤဝဲဒၣ်လၢ သၣ်လီၤတဲသဝီလီၤန့ၣ် တၢ်တနံၤန့ၣ် သၣ်လီၤတဲတဘၣ်အိၣ်လၢ အအိၣ်လၢဟံၣ်ဘၣ်နၤ. သၣ်လီၤတဲန့ၣ် တၢ်လဲၤဝံအီၣ်ဝဲဒၣ်အဘုလၢ ပှၢ်ပူၤန့ၣ် လၢအကစၢ်ဘုဖီလီၢ်န့ၣ်န့ၣ် တဲဝဲ. သၣ်လီၤတဲလဲၤဝံအီၣ်ဘုဝံၤဟဲက့ၤဘျီန့ၣ် ဘၣ်တနံၤန့ၣ် တၢ်တနံၤန့ၣ် အိၣ်ဝဲဒၣ်လၢ အဲၣ်မံၤဟူန့ၣ် အိၣ်တဂၤလီၤနၤ လၢသဝီပူၤန့ၣ် တၢ်ဖီဆါအီၣ်မ့ၤ တၢ်ဖီဆါအီၣ်ကသူအိၣ်တဂၤလီၤဖဲန့ၣ်န့ၣ် တၢ်အိၣ်တဂၤဘျီဒီး ပှၤ မ့မ့ၢ်လၢအဝဲဖးကၠီၤဃၢၣ်န့ၣ်ဒုး လဲၤတုၤဝဲဒၣ်လၢအဲၣ်မံၤဟူဘျီန့ၣ် တဲဝဲ. ကၠီၤဃၢၣ်တၢ်န့ၣ် တၢ်လဲၤတုၤဒၣ်န့ၣ် တၢ်ဃ့ဘူၣ်ဝဲဒၣ်အဲၣ်မံၤဟူနၤ တဲဝဲ. နသရၣ်မ့ၢ် တဲဝဲ နသကိးတဂၤန့ၣ်မ့ၢ်အိၣ်ဖဲလဲၣ် တဲဝဲ. မ့ၢ်ဘူၣ်န့ၣ်ဟဲလီၤ တဲဝဲ. တၢ်ကိးပသူပသ့ၣ်န့ၣ် ဖးကၠီၤဃၢၣ်တဂၤန့ၣ် ဒီးပျဲၢ်ဖိပျဲၢ်လံၤတဒူၣ်န့ၣ် ကိးပသူလီၤန့ၣ် ထိပသ့ၣ်ဝဲဒၣ်အဲၣ်မံၤဟူတဂၤန့ၣ် တဲဝဲ. တၢ်ထိပသ့ၣ်အဲၣ်မံၤဟူတဂၤန့ၣ် မဲာ်ညီခၣ်ညီမဲဖျိးတၢ်ဖျိး တဲဝဲ. ပှၤ အဲၣ်မံၤဟူဟီၣ်ကိးပသူညါ ဟၢဟၢလၢသဝီပူၤလီၤန့ၣ် တဲဝဲ. တုၤမ့ၢ်လၢအဲၣ်မံၤဟူဟီၣ်ကိးပသူထီၣ်ဘျီန့ၣ် တဲဝဲ မၤစၢၤ မၤစၢၤလီၤန့ၣ် ဖဲန့ၣ်န့ၣ် တဲဝဲဒၣ်သဝီ သးပှၢ်န့ၣ် လဲၤလီၤယ့ၢ်လီၤ. မုၣ်ကနီၤ 30 အခိၣ် ဖိသၣ်ခွါ 30 အခိၣ် ဒီးပျဲၢ်ဖိပျဲၢ်န့ၣ် ဝါလီၤလၢဝဲဒၣ်ဖးကၠီၤဃၢၣ်န့ၣ် လဲၤလီၤနၤ တၢ်ကိးပသူထီၣ်လံ. မ့မ့ၢ်ဖိသၣ်ခွါ 30 အခိၣ် တၢ်ကိးပသူထီၣ်ဝဲဒၣ်ဝဲ နဟဲမၤပှၤသဝီဖိယါသ့ဖဲလဲၣ်နၤ, သုဟဲမၤတၢ်ယါသ့ဖဲလဲၣ်နၤ. တပၤလဲၤကွၢ်လီၤအဲၣ်မံၤဟူတၢ် တၢ်မဲာ်သၣ်တၢ်ထီၣ်လုာ်ထီၣ်လါ သွံၣ်ဒုးသွံၣ်ဖီ ဝ့ၢ် မဲာ်ညီခၣ်ညီမဲဖျိးတၢ်ဖျိး မဲာ်တံၢ်တၢၢ်လၢာ်ဒီး ပှၤမၤဖှီၣ်အီၤဖဲန့ၣ်ဒၣ်. ဝ့ၢ် ကၠီၤဃၢၣ်တၢ်န့ၣ် တၢ်တဲဝဲဒၣ်နၤ သုဟဲလီၤကိးပသူကျါန့ၣ် သုဘူၣ်မနုၤလဲၣ် တဲဝဲ. ဟဲလီၤ တဲဝဲ ဟဲမဘူၣ်ဟဲလီၤနၤ. ဖဲန့ၣ်န့ၣ် ဖိသၣ်ခွါ 30 အခိၣ်တၢ်န့ၣ် ဒွးန့ၣ် တကဲထီၣ်ဘၣ်နၤ တၢ်ကွၢ်ထီၣ်သဝီသးပှၢ်မဲာ် တဲဝဲ သဝီသးပှၢ်ဧၢ ပကမၢက့ၤဝ့နၤ မၢက့ၤဝ့ မၢက့ၤဝ့ ပှၤတဒူၣ်ဒီး ဟဲသူၣ်ဂဲၤဖးကူ ဟဲဘှံးမုၢ်ဘှံးဘှး ဟဲဘှံးဘှးအီထီယါဒုးတသ့ဘၣ် ဟဲမၤတၢ်ယါဒုးတညီဘၣ်နၤ. မ့ၢ်ပှၤဒူၣ်မ့ၢ်အသဝီသးပှၢ်မ့ၢ် အဖိသၣ်ခွါ 30 အမုၣ်ကနီၤ 30 အခိၣ်တကျးတၢ်တသိၣ်တသီဘၣ်ဟီနၤ. စးထီၣ်ဝဲန့ၣ် ဖးကၠီၤဃၢၣ်န့ၣ် သူၣ်ဂဲၤထီၣ်ဒီးလံနၤ. ဖးကၠီၤဃၢၣ်န့ၣ် လဲၤထီၣ်ဝဲဒၣ်လၢဖိသၣ်ခွါ 30 အခိၣ်တၢ်န့ၣ်အိၣ်န့ၣ် တၢ်ဒဲညါဝဲဒၣ်ဖိသၣ်ခွါ 30 တၢ်န့ၣ် အခိၣ်န့ၣ် ဖီဖီတဲဝဲ. ကၠီၤဃၢၣ်တၢ်န့ၣ် ဃ့ဘူၣ်လီၤပှၤညီတခီတဂၤန့ၣ် ပှၤလီၤထိတဘူၣ်နီတဂၤဘၣ်နၤ. တၢ်ဖီၣ်ဒီးဒီတဘ့ၣ် တၢ်ကိးလီၤအစုဒ့ တၢ်ကိးလီၤအခီၣ်ဒ့ တၢ်ဆဲးလီၤလိၤယီၢ်တနၢၤဘၣ်ဘျီန့ၣ် တဲဝဲ. ပှၤ သၣ်လီၤတဲသဝီသးပှၢ်မ့ၢ်ဂ့ၤ သၣ်လီၤတဲအပှၤသဝီဖိ ဖိသၣ်ခွါ 30 အခိၣ်တကျးနာ်က့ဒုး ကၠီၣ်ထံလီၤသးပြးပြးဘျီညါန့ၣ် ပှၤကၠီၣ်ထံဝဲဒၣ်အဝဲဖးကၠီၤဃၢၣ်န့ၣ်. ဖဲန့ၣ်ဖးကၠီၤဃၢၣ်န့ၣ် တၢ်တဲတၢ်ကွၢ်လီၤဒၣ်အဝဲ သၣ်လီၤတဲသဝီသးပှၢ်တၢ်န့ၣ် မဲာ်တဲဝဲဒၣ်ဒ်နၤ သၣ်လီၤတဲန့ၣ် တဲဝဲ တဲကျၢၤသၣ်လီၤတဲန့ၣ် မၢလဲၤလၢယအိၣ်န့ၣ် သုအမၢတသူၣ်မံသးတမုာ်လၢယမၤဒၢၣ်ဝဲဒၣ်အပျဲၢ်ဖိတဂၤဘၣ်န့ၣ် တၢ်မၢတသူၣ်မံတၢ်သးမ့ၢ်တမုာ်ဘၣ်န့ၣ် တဲဝဲ မၢတၢ်လဲၤက့ၤလၢယသဝီန့ၣ် တဲဝဲ ယကခိးလီၤအခိၣ်ပၢပၢလီၤ တဲဝဲ. သၣ်လီၤတဲဒုး တကျၢၤနီတမံၤဒံးဘၣ်နၤ လဲၤဝံအီၣ်ဘုလၢ အဝဲပှၢ်ပူၤန့ၣ် လၢအဘုဖီပူၤန့ၣ် မ့မ့ၢ်လၢသဝီသးပှၢ်န့ၣ်ဒုး တၢ်ကွၢ်လီၤဝဲဒၣ်ဖးကၠီၤဃၢၣ်တၢ်မဲာ်န့ၣ် သဝီသးပှၢ်န့ၣ်ကပျံၤဝဲဒၣ်ဖးကၠီၤဃၢၣ်တၢ်န့ၣ် ဃဲဃဲလံ. တဘျီညါန့ၣ်ဒုး သဝီသးပှၢ်တဲအၢ မ့ၢ်ဖိဒိၣ်ခွါဒီး ဖါတံၢ်ကတဲကျၢၤန့ၢ်နၤ, ဒီးဖါတံၢ်ဒုးဃ့ဝံသးစူၤသုနၤ သုတဘၣ်ဟဲမၤကၢ်တၢ်ကၢ်တဂ့ၤနၤ သုတၢ်ကျါဒုး ဟဲမၤယါဒုးတဂ့ၤတဝါယဘၣ် သုဟဲမၤယါဒီး က့ၤကွံာ် က့ၤကွံာ်ဖိဒိၣ် က့ၤဝဲလၢသုဟံၣ်သုဃီန့ၣ်န့ၣ်. ဖဲဘျီန့ၣ် ဖးကၠီၤဃၢၣ်နာ်က့ဒီး တၢ်ကွၢ်လီၤဝဲဒၣ် ပျဲၢ်ဖိပျဲၢ်လံၤတကျး ယဲၢ်အဃုဂၤန့ၣ်ဒုး တၢ်က့ၤလီၤနၤ. တၢ်ချုးတၢ်က့ၤန့ၣ် တၢ်ကွၢ်ထီၣ်သဝီသးပှၢ်မဲာ်တဲဝဲ နမ့ၢ်တတဲကျၢၤဝဲဒၣ်သၣ်လီၤတဲလၢကလဲၤဆူယအိၣ်ဘၣ်န့ၣ်န့ၣ် တဲဝဲ ယခိးဝဲဒၣ်ယဲၢ်သီလီၤ. တၢ်လဲၤမ့ၢ်တတုၤလၢယအိၣ်ဘၣ်န့ၣ် ယကဟဲမၤသံနၤတဲဝဲ. သဝီသးပှၢ်တဲဝဲဒီး ဖိဒိၣ်ခွါဒီး ယကတဲကျၢၤန့ၢ်ဒၣ်ဝဲနၤနၤ. စးထီၣ်န့ၣ် ဖးကၠီၤဃၢၣ်န့ၣ် ကိးလီၤဒီးအစု ကိးလီၤဒီးအခီၣ်န့ၣ် လ့ၣ်ထီၣ်ဒီးပျံၤန့ၣ်ဝဲဒၣ် ပှၤသဝီသးပှၢ်ပျံၤအီၤတဲနၤ. ပှၢ်တမီၢ်န့ၣ်ဘျီန့ၣ် ဖးကၠီၤဃၢၣ်ဒီးပျဲၢ်ဖိပျဲၢ်လံၤလီၤန့ၣ်က့ၤတဲဝဲ. မ့မ့ၢ်လၢသၣ်လီၤတဲဒုး မုၢ်ဟါလီၤခီဘျီန့ၣ် သၣ်လီၤတဲဟဲက့ၤတုၤနၤ. သၣ်လီၤတဲဟဲက့ၤဝံပသ့ဘု 7 နၤန့ၣ် ဝံတဂၤလီၤနၤ. တဲနွံဖျၢၣ်ဘု 7 နၤန့ၣ် တဲဝဲ ဘုဘ့ၣ် 7 နၤန့ၣ်. သၣ်လီၤတဲဟဲက့ၤဝံတုၤဖြး ဟဲက့ၤတုၤလၢဟံၣ်ဘျီန့ၣ် တဲဝဲ ပှၤ မ့ၢ်ဘၣ်ဃးလၢအဲၣ်မံၤဟူနၢ်ဟူထီၣ်လၢအသရၣ် သၣ်လီၤတဲဟဲက့ၤတုၤဘျီန့ၣ် တၢ်လဲၤထီၣ်ဝဲဒၣ်လၢ အသရၣ်အိၣ်န့ၣ် ကယီကယီနၤ. တၢ်လဲၤထီၣ်ကယီကယီဘျီန့ၣ် တၢ်ကွၢ်ထီၣ်အသရၣ်မဲာ်တဲဝဲဒၣ် ကၠီဧၢ နအိၣ်လၢဟံၣ်ဧါနၤ. သၣ်လီၤတဲဝဲဒၣ် ဒ့ဖိဒီး ဒ့ခွါဒီး ကၠီဟဲက့ၤတုၤခဲအံၤလီၤနၤ. ပှၤကၠီကပၢၤမးတခုၣ်လီၤဒံးဘၣ်နၤ. ဟဲထီၣ်သု ဟဲထီၣ် ဟဲထီၣ် ဟဲထီၣ်လၢကၠီအိၣ်န့ၣ်. စးထီၣ်ဖဲန့ၣ်လဲၣ် သၣ်လီၤတဲကွၢ်လီၤဒၣ်အဲၣ်မံၤဟူန့ၣ် တဝဲဒီး ဒီးဒ့ခွါဒီး နမဲာ်သၣ်တဘ့ၣ်ကၢလီၤဃီနၤ. ဒီးထီၣ်လုာ်ထီၣ်လါဒီး နမဲာ်မးနကွၢ် မဲာ်ဒီးလီၤဆှုဖဲန့ၣ်ခံဘ့ၣ်သၢဘ့ၣ်ဒီး ဒ့ခွါဧၢ နၢ်အံၤဒုးတညီဘၣ်နၤ. ဒီးဖဲန့ၣ်န့ၣ် တဲဝဲဒၣ် မ့ၢ်ဘၣ်ဃးလၢသၣ်လီၤတဲာ်ထံၣ်ထီၣ်ဝဲဒၣ်အဲၣ်မံၤဟူဘၣ်ဒိဘၣ်ထံးယါန့ၣ်န့ၣ် တၢ်တအိၣ်ဝဲတသ့လၢၤဘၣ်နၤ, တၢ်ကွၢ်လီၤအဲၣ်မံၤဟူမဲာ်တဲဝဲဒၣ်ဒ့ခွါ, မတၤဟဲမၤသ့နၤတဘၢဘၢတဂၤလဲၣ်တဲဝဲ. ဖဲန့ၣ်အဲၣ်မံၤဟူတဲဝဲဒၣ် ပှၤသဝီဖိတဖှဲးဃီလၢတသဝီဖဲပ အဟဲယါဒီးနၤတသဝီန့ၣ်လီၤ. ပှၤပျဲၢ်ဖိပျဲၢ်လံၤအိၣ်တဂၤနၤ အမံၤလၢဖးကၠီၤဃၢၣ်တဲဝဲ တၢ်ကိးလီၤမံၤလၢကၠီၤဃၢၣ် ကၠီၤဃၢၣ်တဲဝဲ. ဖးကၠီၤဃၢၣ်တဂၤန့ၣ် တဲဝဲ တၢ်တဲလီၤသးဒုးပှၤ တၢ်ဃ့ဘူၣ် တၢ်ဃ့ဘူၣ်ယၤအံၤ တၢ်ဃ့ဘူၣ်နၤန့ၣ် နၤက့တဲဝဲ. တၢ်တဲဝဲဒၣ်တဲဘၣ်နသရၣ်သၣ်လီၤတဲာ်န့ၣ် တၢ်မ့ၢ်ဟဲက့ၤန့ၣ် မၢတၢ်လဲၤက့ၤဆူသးသဝီန့ၣ်တဲဝဲ တၢ်မ့ၢ်ဘူၣ်ဒီးသးတဘၢဘၢန့ၣ် တၢ်မ့ၢ်အဲၣ်ဒိးယါဒီးသးတဘၢဘၢန့ၣ် တၢ်လဲၤလူၤကဒါဝဲသးန့ၣ် သးခိးဝဲဒၣ်ခိၣ်ယဲၢ်သီတီၢ်ပူၤလီၤတဲဝဲ. မ့ၢ်တပၢၢ်ထီၣ်န့ၣ် သးကဟဲကဒါလၢ အဝဲသဝီဖဲဒီး သးကဟဲမၤသံဝဲဒၣ်သဝီသးပှၢ်ဖဲလီၤနၤ. စးထီၣ်ဖဲန့ၣ်ဒုးသၣ်လီၤတဲာ်ဒီးပှံၢ်ထီၣ်လံ. တဘျီညါန့ၣ်ဒုးသၣ်လီၤတဲာ်ကွၢ်လီၤဝဲဒၣ်အဲၣ်မံၤဟူမဲာ်တဲဝဲဒ့ခွါ, ကိၢ်တဂ့ၤကၠီတဲ မုၢ်ကတီၢ်မ့ၢ်ဘၣ်န့ၣ် နကၠီကယါနၤထံၣ် ပှၤတမီၣ်န့ၣ်ဟီ ပှၤတဂၤဒုး ပှၤဟဲသူၣ်ဂဲၤဖးခူထီၣ်ဒီး သၣ်လီၤတဲာ်လဲၤလီၤဝဲဒၣ်လၢ အဝဲအပျဲၢ်ဖိ အဲၣ်မံၤဟူဖီဒၣ် အဝဲသ့ၣ်ဒီခံဂၤန့ၣ် တ့ထီၣ်တၢ်လီၢ်တၢ်ကျဲတတီၤန့ၣ်န့ၣ် အလီၢ်လၢဖီဆါအီၣ်ကသူ ဖီဆါအီၣ်မ့ၤအလီၢ်တတီၤန့ၣ်လီၤ. ဖဲန့ၣ်န့ၣ် ပှၤသၣ်လီၤတဲာ်လဲၤလီၤကွၢ်ဒံးဂီၢ်န့ၣ် အ့ဒီးကပၢတကျး ထိၣ်မုၢ်ထူၣ်ဖျိဘ့ၣ်မုၢ်ဘံၣ်တၢ် ဒီးတၢ်သူတၢ်ဘီၣ်တကျး တၢ်ဖံးတၢ်ညၣ်တကျး လါလီၤညီသးလၢဟီၣ်ခိၣ်လိၤဖဲန့ၣ် ထွံၣ်ဖိထိးဖိဟဲအီၣ်ကလၢ် ဒီးဒဲတဖျၢၣ်ဒီးလီၤပှီၢ်လီၤပှီၢ်လၢဒီး တၢ်ခါဒုးဆူၣ်တလၢလံဧါသၢနၤ. သၣ်လီၤတဲာ်ကွၢ်လီၤအဲၣ်မံၤဟူမဲာ်တဲဝဲဒၣ်ဒ့ခွါဧၢ လိၣ်ကိၢ်ဘၣ် တၢ်ရဲၣ်တၢ်ကျဲၤန့ၣ်န့ၣ် ကၠီကဟံးက့ၤမူဒါ ကၠီကဘၣ်စးထီၣ်ကဒါက့ၤနၤ တလိၣ်ကိၢ်ဘၣ် ကၠီကယါယနၤ တလိၣ်နကိၢ်ဘၣ်. ဖဲလီၤန့ၣ် မ့ၢ်ဘၣ်ဃးလၢ သထ့မ့ၢ်ဂ့ၤ မီၤခိၣ်မ့ၢ်ဂ့ၤ ဖဲန့ၣ်န့ၣ် တၢ်အိၣ်ကတၢ်ထီညီဝဲဒၣ်ဖဲ သၣ်လီၤတဲာ်သဝီတဖျၢၣ်န့ၣ် အပူၤဖဲန့ၣ်န့ၣ် တဘျုးသီတဘျုးနွံညါနၤ. တၢ်ခိးကွၢ်ဒၣ်ပှၤဟဲတဂၤမၢာ်ဒီး ဟဲတဂၤမၢာ်ထီၣ်ဒံးတဲဝဲ. ပှၤသထ့လၢ အဝဲအကျါတဂၤန့ၣ်ဒုးဒွးဒုးနၤ ပှၤကိးလီၤပှၤမံၤလၢဖးကၠီၤဃၢၣ်တဂၤန့ၣ် ဖးမၢာ်ညါမုၢ်နၤ ပှၤတဂၤအံၤ ဒီးဖှဲးလီၤလိာ်ဒီးဒီဒီး ပှၤတနုၤတနီၢ်စဲးလဲၣ်နၤ ပှၤခးလီၤကစၢ်သးသ့ၣ်တပိၢ်ဝဲနၤ. ပှၤတဂၤဒုး ဆိကမိၣ်ဒုးကဆူၣ်ဒိးန့ၢ်ဒံးသၣ်လီၤတဲာ်ဒံး ဒွးလၢသထ့တဂၤန့ၣ် ဆိကမိၣ်ဝဲန့ၣ် တၢ်ဒုးဘၣ်အိၣ်ခိးဒံးနၤ ဘၣ်ခိးကွၢ်ကၠူၣ်ဒံးနၤ. တၢ်ခံဂၤဒုးမ့ၢ်နၢၤတဂၤဒုးကဘၣ်ယွ့ထၢထီၣ်လီၤ ဝဲဒုးသထ့ဒွးန့ၣ်. ဖဲန့ၣ်ဘျီန့ၣ် သထ့န့ၣ် တၢ်ကွၢ်လီၤဝဲဒၣ်သၣ်လီၤတဲာ်မဲာ်န့ၣ် တဲဝဲ တဲဝဲဖိဒိၣ်ခွါဧၢ တဲဝဲ ပှၤဖါတံၢ်အဲၣ်ဒိးဟဲအီၣ်မ့ၤနၤလၢနဟံၣ်နၤ. ပှၤနပျဲၢ်ဖိတဂၤဒုးဖီဒၣ်ဝံၤ နကစၢ်န့ၣ်ဆိကမိၣ်သးဒုး နဖီဒၣ်ဒုးကဝံၤနၤ. သၣ်လီၤတဲာ်ကွၢ်လီၤဝဲဒၣ် ဒီးတံၢ်ဒီး ဟဲအီၣ်န့ၢ်လီၤမးလဲၣ်နၤ. ဒီးဝဲဒၣ်ဒုး ပကသူဟီၣ်ဘီၣ်ဒုးတဝံၣ်တဆၢယံဘၣ်. ဒီးနၤအံၤဒီး နမ့ၢ်အဲၣ်ဒိးဟဲအီၣ်မ့ၤဒီးယၤ ယဖီနၤသ့လီၤမးလဲၣ်နၤ. နယပျဲၢ်ဖိဒုး ယတအဲၣ်ဒိးမၤနၢၤဒံးအီၤတၢ်ဘၣ်. ဘၣ်မနုၤဃိလဲၣ် အမဲာ်ဖျိးသံသိဒီး အမဲာ်သၣ်တ့တၢၤတၢ်တ့တၢၤ ဘၣ်ဒိဘၣ်ထံးဖးဆါညါအဃိန့ၣ်ဒုး ယကပျဲအိၣ်ဘှံးဆိဘၣ်ယတစဲး, ဒီးယကဖီကၣ်အီၤန့ၣ်တၢ်လၢအလီၢ်ဒံးနၤ. ပှၤဖဲန့ၣ်န့ၣ် သထ့တၢ်နတၢ်ဟဲအီၣ်မ့ၤဝဲဒၣ်ဒီးသၣ်လီၤတဲာ်, သၣ်လီၤတဲာ်နာ်က့ တုၤမ့ၢ်လၢအဝဲဒီပျဲၢ်ဒီသရၣ်ဒီး အဲၣ်မံၤဟူယံာ်ထီၣ်ယံာ်ထီၣ်တဖၣ်န့ၣ် အဲၣ်မံၤဟူပျးလိဘၣ်ဖီတၢ်ဒ်လဲၣ် ဒ်သိးကသူကဝံၣ်န့ၣ် ဘၣ်မၤဒ်လဲၣ်န့ၣ်, သၣ်လီၤတဲာ်နၤ ဖီလိလိာ်သးဒၣ်ဖဲန့ၣ်တပျၢ်လီၤန့ၣ်, ပှၤဖီတၢ်န့ၣ် ပှၤအီၣ်ဝံၣ်လီၤတဘျီညါဒုး, နာ်က့ဒုးန့ၣ် လူၤဝဲဒၣ်အဲၣ်မံၤဟူစုမ့ၣ်တက့ၢ်မးတန့ၢ်တဘၣ်တဲဝဲ. မ့ၢ်ဘၣ်ဃးလၢသၣ်လီၤတဲာ်န့ၣ်ဒုး အဲၣ်မံၤဟူလူၤအီၤတန့ၢ်ဘၣ်နာ်က့ဒုး အိၣ်တကွဲးအံၤနၤ, ဘၣ်ဃးလၢထိသ့ ဘၣ်ဃးလၢပှၤခးတနၢခးတပိၢ်ဒီး ဘၣ်ဃးဝဲဒၣ်လၢ ပှၢ်ပူၤတကပၤန့ၣ် လၢမိၤဆိတကပၤန့ၣ်ဒုး အဲၣ်မံၤဟူလူၤအီၤတန့ၢ်ဘၣ်နၤ တၢ်တကပၤန့ၣ်ဒုး, တၢ်ဒီသကိးခံဂၤန့ၣ်ဒုး မံၤဟူတဂၤတမျိုးလီၤနၤ, မံၤဟူလၢဖီတၢ်တမျိုး ဒီးမံၤဟူဝဲဒၣ်လၢ ဟးခးဒၣ်လၢပှၢ်ပူၤ အဝဲမိၤဆိတမျိုးနၤ, တၢ်ဒီသကိးခံဂၤန့ၣ် တွဲလီၤန့ၣ် မံၤဒိၣ်လီၤ ရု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  ဟူထီၣ်ဘိးကဟူထီၣ်တုၤလၢကစီၤပၤနၢ်ပူၤလံ တဘျီညါန့ၣ်ဒုး ကဟူထီၣ်ရုရုလီၤနၤ. ဒီးဖဲန့ၣ်န့ၣ် သၣ်လီၤတဲာ်န့ၣ် ဆိကမိၣ်လီၤသးနၤ, တၢ်ဖးယံာ်ဖးစၢလံယၤဒုး ကဘၣ်လဲၤ ခဲမုၢ်ဆ့ၣ်ဒုး ကဆိကမိၣ်ဒုး ကဘၣ်လဲၤဃုကွၢ်ကၠူၣ်ဝဲယကွဲၤတဖျၢၣ်နၤ, ယကွဲၤတဖျၢၣ်ဒုးမ့ၢ် ယလဲၤမဟါဂၢၢ်တခီဒီးယသး ပနီၣ်လဲၤကွၢ်ဘၣ်မ့ၢ်ယကလဲၤကွၢ်မ့ၢ် ယုၢ်အ့ၣ်ညၣ်မ့ၢ်မတၤဒုးအ့ၣ်လံဧါ မ့ၢ်တၢ်အံၤဒုး. ဖဲန့ၣ် သၣ်လီၤတဲာ်တၢ်နံၤညါန့ၣ် သၣ်လီၤတဲာ်ကွဲထီၣ်ဒီးအဲၣ်မံၤဟူန့ၣ် တဲဝဲ ဒ့ခွါနပိာ်ကၠီခံကဲယါနၤ, ပတမ့ၢ်လၢပလဲၤဃုခးတၢ်ဘၣ် ပကလဲၤဘၣ်လၢ ကၠီအဝဲ ကၠီဒဲလီၢ်လံၤဒဲဃးလီၢ်လံၤလၢပှၢ်ပူၤတဖျၢၣ်န့ၣ်န့ၣ်, အဃိန့ၣ်န့ၣ် ကၠီကလဲၤစးကွၢ်, အဃိန့ၣ် နအဲၣ်ဒိးလဲၤပိာ်ကၠီခံယါနၤ လဲၤမ့ၢ်ပ့ၢ်လဲၤ လဲၤမ့ၢ်တပ့ၢ်အီၤဆိနၤ. ဖဲလီၤန့ၣ် တဲဝဲသၣ်လီၤတဲာ်တဲအဲၣ်မံၤဟူယါလီၤ အဲၣ်မံၤဟူတဲဝဲကၠီ ပှၤနမ့ၢ်တအိၣ်လၢသဝီဘၣ်ဒီး ယအိၣ်တဘူၣ်လၢၤဘၣ်, ယကဘၣ်ပိာ်နခံလီၤနၤ ခဲကၢပှၤမ့ၢ်ဟဲဒီးသီတဝီ ပှၤမံၤလၢ ဖးကၠီၤဃၢၣ်တၢ်န့ၣ် မ့ၢ်ဟဲသီတဝီန့ၣ်ဒုး ကဟဲမၤသံယၤ တဲဝဲ အဃိန့ၣ်ဒုး ယဘၣ်ပိာ်နခံလီၤ တဲဝဲ, လဲၤကဲဂ့ၤတကဲဂ့ၤဘၣ်လဲၤလီၤ. စးထီၣ်ဖဲန့ၣ်န့ၣ် သၣ်လီၤတဲာ်န့ၣ် ဝံထီၣ်ဒၣ်ဒီးကျိ, ဝံထီၣ်ဒီးထၢၣ်ဝါဘီလီၤန့ၣ် လဲၤ ပီလိာ်သးခံဒီး အဲၣ်မံၤဟူခံဂၤန့ၣ် လဲၤလီၤနၤ, လဲၤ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  တုၤဝဲဒၣ်လၢ အပၢ်ဝဲဒၣ်ကွဲၤလီၤတီၤန့ၣ်ဘျီန့ၣ် တဲဝဲဒၣ်တၢ်ကွၢ်လီၤဝဲဒၣ်အဲၣ်မံၤဟူမဲာ် တဲဝဲဒၣ် ဒ့ခွါ အိၣ်ခိးဖဲကၠီဖဲ ကၠီကလဲၤလီၤလၢတၢ်ကပၤတစဲး ကၠီကလဲၤကွၢ်စူၣ်တၢ်တမံၤ, ဒီးဖဲန့ၣ်ဒီး အဲၣ်မံၤဟူဒုး တပာ်သူၣ်ပာ်သးနီတမံၤဧါ, အိၣ်လဲၤ အိၣ်ဆ့ၣ်နီၤခိးဝဲဒၣ်သရၣ်ဖဲန့ၣ်န့ၣ် အဲၣ်မံၤဟူဆ့ၣ်နီၤတကၠိဖိဘျီန့ၣ် တဲဝဲသၣ်လီၤတဲာ်န့ၣ် လဲၤလီၤတကၠိဖိ သၣ်လီၤတဲာ်အူထီၣ်ဒီးကွဲၤတဖျၢၣ်န့ၣ် နဃဲကနၤ, အဲၣ်မံၤဟူ ကနၣ်လၢကီၢ်ဝ့ၢ်ပှၤတဂၤ အူထီၣ်ကွဲၤတဖျၢၣ်ဒီး သီၣ်ညါဘိးဘိးနၢ်ကထံးယါလဲၣ် သၣ်လီၤတဲာ်န့ၣ် အူစါဝဲန့ၣ် မ့ၢ်ကွဲၤတဖျၢၣ်န့ၣ် ကသီဒံး အကွဲၤတိၢ်မ့ၢ်အပျ့ၤလီၤကျးလံ အကဂ့ၤဒံးဧါနၤ, သၣ်လီၤတဲာ်အူထီၣ်တထံၣ်ဃီဒီးခံထံၣ်ဘျီန့ၣ် တဲဝဲ ပှၤ အဲၣ်မံၤဟူကနၣ်ထီၣ်လၢကွဲၤကလုၢ်သီၣ်ထီၣ်ဒီးသီတထံၣ်ဘျီန့ၣ် အိၣ်တသ့ အိၣ်တဘၣ်လၢၤဘၣ်နၤ, ဆ့ၣ်နီၤဝဲခံတတုၤလီၤခိၣ်တတုၤလီၤလၢၤဘၣ်, ဘျီန့ၣ် သၣ်လီၤတဲာ်ဒွးဒီး ပှၢ်ကွဲၤတဖျၢၣ်ဒီးဂ့ၤတလီၤနၤ, ဖဲလီၤန့ၣ် သၣ်လီၤတဲာ်ပာ်ခူသူၣ်ကဒါလၢ လၢပူၤန့ၣ်ဃဲကနၤ သၣ်လီၤတဲာ်က့ၤကဒါလီၤတဲဝဲ, တုၤမ့ၢ်လၢသၣ်လီၤတဲာ်က့ၤလၢသဝီဘျီန့ၣ် တဲဝဲဒၣ် ပှၤနၢ်ဟူဝဲဒၣ်ကွဲၤသီၣ်ခံထံၣ်န့ၣ်တဲဝဲ, ပှၤနၢ်ဟူညါသီၣ်ဘိးဘိးဖဲပှၤကညီနၢ်ပူၤကိးဂၤဒဲးလီၤနၤ, ကွဲၤတတိၢ်န့ၣ်အိၣ်ဖးယံၤ နာ်က့န့ၣ် ပှၤကညီအိၣ်ဖးယံၤနၤ မ့ၢ်နၢ်ဟူဘၣ်ကွဲၤတတိၢ်န့ၣ် ကလုၢ်သီၣ်ထီၣ်န့ၣ်တဲဝဲ, ပှၤကၠီၣ်ထံသးကိးဂၤဒဲးပြးပြးလီၤနၤ, ပှၤကနၣ်ဒ်ဂီၤလီၤဂာ်လၢသီၣ်ဘိးဘိးဘျီန့ၣ် လီၤဂာ်ညါလၢတၢ်သယုၢ်သညိဘၣ်ပှၤညီန့ၣ်တဲဝဲ, ဘိးလၢပှၤကသံတဲဝဲ, ဒီးဖဲန့ၣ်ဘျီန့ၣ် ပှၤ တုၤမ့ၢ်လၢသၣ်လီၤတဲာ်က့ၤတုၤလၢသဝီဘျီန့ၣ်တဲဝဲ, ပှၤကၠီၣ်ထံပှၤသ့ၣ်ညါဝဲဒၣ်ဘၣ်ဃးလၢသၣ်လီၤတဲာ်အကွဲၤဒုးလီၤတံၢ်လံ, နာ်က့န့ၣ် တဲဝဲဒၣ်ဖဲန့ၣ်န့ၣ် ပှၤသထ့မ့ၢ်ဂ့ၤ, တၢ်ဟဲသံကွၢ်ဝဲဒၣ်ပှၤကညီန့ၣ်တဲဝဲ, ပှၤကွဲၤသီၣ်တခါနၤ, ကွဲၤသီၣ်မုၢ်ကၢတဖျၢၣ်န့ၣ်ဒုး ပှၤသီၣ်ဘိးဘိးဖဲသဝီပူၤလီၤတဲဝဲ, အဃိန့ၣ်ဒုးတဲဝဲကွဲၤတတိၢ်အံၤဒုး ယကပှ့ၤဒံးတဲဝဲ, ကဆါဝဲဆံးအါဆံးဂီၢ်လဲၣ်တဲဝဲ ယကပှ့ၤနၤ, ကွၢ်လၢကိးဝဲမံၤကိးထီၣ်ဝဲစ့အနီၣ်ဂံၢ်မ့ၢ်ဘၣ်န့ၣ် တဲဝဲယကပှ့ၤလီၤနၤ ပှၢ်စးထီၣ်ဖဲန့ၣ်ဘျီန့ၣ် သဝီဖိန့ၣ် တၢ်တဂၤတဂၤန့ၣ် တတဲဆၢဝဲဒၣ်သထ့တၢ်နီတဂၤဘၣ်, ပှၤတဲလီၤလၢကွဲၤတတိၢ်အံၤဒုးတသ့ၣ်ညါဘၣ် အိၣ်ဖဲလဲၣ်ဖဲလဲၣ် ပှၤတထံၣ်ကွဲၤတတိၢ်နီတဂၤဘၣ်နၤ, တအိၣ်ဖဲဘၣ်နၤ, ဒီးဖဲန့ၣ်နၤ တုၤလၢဖးကၠီၤဃၢၣ်နၤအံၤ နၢ်ဟူဝဲယလီၤကွဲၤကလုၢ်သီၣ်ထီၣ်န့ၣ်, ဖးကၠီၤဃၢၣ်တဂၤဃီလၢကသံၣ်ပံကသံၣ်ကျၢၤအိၣ်တဂၤန့ၣ်န့ၣ် ပှၢ်အဝဲနာ်က့ဒုး ပှၢ် စးထီၣ်ဖဲန့ၣ်ဘျီန့ၣ်န့ၣ် ဒွးဒုးကလဲၤလူၢ်န့ၢ်ဝဲကွဲၤတဖျၢၣ်လၢသၣ်လီၤတဲာ်ဖိလီၤနၤ ကွဲၤတတိၢ်န့ၣ် ပှၤသ့ၣ်ညါဒီဝ့ၢ်ဒီးလံနၤ တဘျီညါန့ၣ်ဒုး ပှၤကတၢထီၣ်ဒီးလံ ပှၤလၢကကူၣ်သံကူၣ်ဟါမၢ်ဒီးဝဲသၣ်လီၤတဲာ်န့ၣ်ဒုး ဟူထီၣ်ဒီးလံနၤ, မ့ၢ်ဘၣ်ဃးလၢသၣ်လီၤတဲာ်န့ၣ်ဒုး ဒွးလီၤသးလံနၤ, ဘျီန့ၣ်ဒုးဘၣ်ကတဲာ်ကတီၤထီၣ်သးအံၤလီၤ. အဃိန့ၣ်ဒီး တဲဝဲဒၣ်ဖးကၠီၤဃၢၣ်န့ၣ် အိၣ်ခိးဝဲဒၣ်သၣ်လီၤတဲာ်န့ၣ် သၣ်လီၤတဲာ်တလဲၤဝဲဒၣ်ဆူအအိၣ်ဘၣ်နၤ, ဖးကၠီၤဃၢၣ်န့ၣ် ခိးဝဲဒၣ်လၢယဲၢ်သီကပှဲၤထီၣ်ဘျီန့ၣ် တဲဝဲဒၣ် သၣ်လီၤတဲာ်နၤဒုးဒွးဒုး ပှၤတဂၤဒုးကဟဲကဒါက့ၤလီၤတံၢ်လံနၤ, အဲၣ်မံၤဟူဒုးသူၣ်ကနီၤသးကနီၤ သူၣ်ပျံၤသးဖုးထီၣ်ဒၣ်လံ ဘျီညါန့ၣ်ဒုး တၢ်ကွၢ်လီၤဝဲဒၣ်သၣ်လီၤတဲာ်မဲာ်တဲဝဲဒၣ်ကၠီဧၢတဲဝဲ, ပှၤမံၤလၢဖးကၠီၤဃၢၣ်တဂၤန့ၣ်ဒုး ဆိကမိၣ်သးဒုးခဲမုၢ်ဆ့ၣ်ဒုးကဟဲပၢၢ်ထီၣ်တၢ်ဟီ မ့တမ့ၢ်ဝဲဒုး လီၤတံၢ်လံ, တဲဝဲဒၣ်ယဲၢ်သီမ့ၢ်ပှဲၤထီၣ်န့ၣ် သုမ့ၢ်တလဲၤလၢသးအိၣ်ဘၣ်န့ၣ်ဒုး သးကဟဲမၤသံဝဲဒၣ်သဝီသးပှၢ်ဖဲအံၤတဲဝဲ, ဒီးသၣ်လီၤတဲာ်ကွၢ်လီၤဝဲဒၣ်အဲၣ်မံၤဟူမဲာ်တဲဝဲဒၣ်ဒ့ခွါ ဒီးနလိၣ်ကိၢ်လိၣ်ဂီၤဘၣ်နၤ, မ့ၢ်ဟဲဝဲဒုးတိကိၢ်ဒီးနကၠီလီၤတံၢ်လံ ဟဲဒၣ်ဝဲတဲဝဲ ခဲမုၢ်ဆ့ၣ်မ့ၢ်ဟဲဒုးတိကိၢ်ဒီးနကၠီနၤ ဖဲလီၤန့ၣ် တဲဝဲဒၣ်သထ့တဒူၣ်န့ၣ် သံကွၢ်ဝဲဒၣ် တၢ်လဲၤသံကွၢ်ဒၣ်လၢသၣ်လီၤတဲာ်န့ၣ်တဲဝဲ, နကွဲၤတတိၢ်န့ၣ် နကဆါနၤ, သၣ်လီၤတဲာ်တဲဝဲဒၣ်သးကွဲၤတအိၣ်ဘၣ်, သးဝဲသးကွဲၤတအိၣ်ဘၣ်နၤ, ဒီးမတၤတဲနၤလၢယကွဲၤအိၣ်လဲၣ်နၤ, ပှၤသဝီဖိတဲဝဲ, ကွဲၤတတိၢ်န့ၣ်န့ၣ် ယတၢၤဝဲဖးယံာ်လံ, ကွဲၤတတိၢ်န့ၣ် ယလဲၤတၢၤဝဲဖးယံာ်လံ, မ့ၢ်ဘၣ်ဃးကွဲၤတတိၢ်န့ၣ်လၢၤဘၣ်, ကွဲၤတတိၢ်န့ၣ်န့ၣ် ယတၢၤဝဲလံ, ယတုၤလၢယဖုသံလီၤဒီး ယလဲၤတၢၤဝဲယလီၤ, အဃိန့ၣ်ဒီးတအိၣ်ဖဲယအိၣ်လၢၤဘၣ်နၤ, မ့ၢ်တနာ်ဘၣ်န့ၣ် ဟဲဃုကွၢ်လၢယဟံၣ်ပူၤန့ၣ်, ပှၤသၣ်လီၤတဲာ်တဲဘျီဒီး သထ့တၢ်နာ်က့ဒွးမ့ၢ် ပှၤတဂၤဒုးတမ့ၢ် အဟံၣ်ပူၤတၢ်တအိၣ်တယၢၤဘၣ်, နကွၢ်လီၤတၢ်တၢ်အိၣ်လီၤ လၢခိၣ်ဒီးဖုဒါခိၣ်ဖဲန့ၣ်ဒီး ဟုသးဖဲန့ၣ် ထၢၣ်ခံထၢၣ်ဒီး အလီၢ်မံခိၣ်ဖဲန့ၣ်တစဲးလီၤ, တၢ်တအိၣ်တယၢၤဘၣ်, ဒွးဝဲတၢ်တအိၣ်ဘၣ်န့ၣ်လီၤတံၢ်လံ. အဃိန့ၣ်ဒီးသၣ်လီၤတဲာ်န့ၣ် ကွၢ်ထီၣ်ဝဲဒၣ်သထ့တၢ်န့ၣ်မ့ၢ်တဲဝဲ ယတၢ်တအိၣ်ဘၣ်တဲဝဲ, ဒီးသထ့အနၢ်တုၤမ့ၢ်လၢနၢ်ဟူထီၣ်ကွဲၤတတိၢ်န့ၣ် ကလုၢ်ဘျီန့ၣ် တၢ်အိၣ်ဝဲတသ့အိၣ်တဘၣ်လၢၤဘၣ်နၤ, တၢ်အဲၣ်တအဲၣ်ဒိးက့ၤလၢအဖိမါအိၣ်ဖိလံၤအိၣ်လၢၤဘၣ်, မ့မ့ၢ်လၢအဝဲတဂၤန့ၣ်ဒုး မ့မ့ၢ်လၢအဝဲတဂၤန့ၣ်ဒုး တၢ်ဟဲဝဲဒၣ်ဒီးအဖိအလံၤဒီးအဖိအမါတဖုန့ၣ်ဒုး တၢ်တအဲၣ်ဒိးက့ၤလၢဆူ အကစၢ်တၢ်လီၢ်တၢ်ကျဲ အကစၢ်လၢ အဟံၣ်ဖးဒိၣ်ဃီဖးဒိၣ်အတၢၤဖးဒိၣ်လၢအခူအဝ့ၢ်လၢၤဘၣ်နၤ, အဲၣ်ဒိးဟဲအိၣ်က့ၤဝဲဒၣ်ဖဲသၣ်လီၤတဲာ်သဝီအံၤလီၤန့ၣ်ဂၤဒုး ဖဲမ့ၢ်န့ၣ် တဲဝဲဒၣ် ဘၣ်ဃးလၢမုၢ်ဆ့ၣ်ထီၣ်အသီန့ၣ်ဒုး ဖးကၠီၤဃၢၣ်န့ၣ်ဒုး ကဟဲဝဲဒၣ်ဆူသၣ်လီၤတဲာ်အိၣ်လီၤနၤ, ကဟဲစၢ်ဝဲဒၣ်တၢ်သ့တၢ်ဘၣ်ဒီးသၣ်လီၤတဲာ်လီၤ. သၣ်လီၤတဲာ်နာ်က့ တၢ်တဟါန့ၣ်ဒုး ပှၤအဝဲဖးကၠီၤဃၢၣ်န့ၣ် ဆှၢဝဲဒၣ်လီပျံၤန့ၣ် တဲဝဲဒၣ်, တၢ်ဆှၢဝဲဒၣ်တၢ်ကစီၣ်ဆူ ဝဲဝဲသၣ်လီၤတဲဝဲန့ၣ် ဖးကၠီၤဃၢၣ်ဆှၢဝဲဒၣ်တၢ်ကစီၣ်ဆူ သၣ်လီၤတဲဝဲန့ၣ်တဝဲ, နမ့ၢ်တအိၣ်လၢဟံၣ်ခဲမုၢ်ဆ့ၣ်ဘၣ်န့ၣ် တဝဲဒၣ်, နသဝီဖိန့ၣ် ကယဲၢ်မ့ၢ်မုၣ်ကနီၤ 30 ခိၣ်မ့ၢ်ဂ့ၤ မုၣ်ကနီၤ 30 မ့ၢ်ဂ့ၤ, ဒီးနသဝီပှၤပိာ်မုၣ်ပိာ်မၢၤဒၣ်န့ၣ် ယကလဲၤယါကိးဂၤဒဲးလီၤတဝဲ, ဒီးယကလဲၤမၤသံဝဲဒၣ်ဒီးနသဝီသးပှၢ်တဝဲ, အါ, ပှၤဟဲလီၤပျံၤတဘ့ၣ်န့ၣ်တဝဲ တုၤမ့ၢ်လၢတၢ်ကစီၣ်တခါန့ၣ် ဟူထီၣ်ဝဲလၢသၣ်လီၤတဲနၢ်ဝဲလီၤန့ၣ် တၢ်နၤန့ၣ်ဒုးသၣ်လီၤတဲဒုး အီၣ်ဃာ်မ့ၤကးကးတဝဲ ကတဲာ်ကတီၤလိာ်သးဃဲကနၤလီၤ မံအိၣ်ဘှံးအိၣ်သါလီၤဒၣ်, ဒွးခဲမုၢ်ဆ့ၣ်ဒုး ပှၤအံၤဒုးမ့ၢ်ဟဲလီၤဒုး ကယါဒီးမူနီတဘဲနၤ, သၣ်လီၤဟးလီၤခီလီၤန့ၣ် သၣ်လီၤတဲကမံနီၤဒီး တဲဝဲသဝီသးပှၢ်တၢ်ဟဲလီၤညါဆူအအိၣ်န့ၣ်, သဝီသးပှၢ်မ့ၢ်ဂ့ၤ ဖိသၣ်ခွါ 30 အခိၣ်မ့ၢ်ဂ့ၤ မုၣ်ကနီၤ 30 အခိၣ်မ့ၢ်ဂ့ၤ တဲဝဲတၢ်ဟဲလီၤဝဲဒၣ်ဆူ အဝဲဒၣ်သၣ်လီၤတဲအိၣ်န့ၣ်တဝဲ, တဲဝဲဖိဒိၣ်ခွါဧၢ တဝဲဒ့ခွါဧၢ ခွါဧၢတဝဲ, အဃိန့ၣ်ဒုး ခဲမုၢ်ဆ့ၣ်ဒုး နမ့ၢ်တအိၣ်ဘၣ်ဒုး အဝဲဒၣ်အပှၤမံၤလၢဖးကၠီၤဃၢၣ်တၢ်န့ၣ်ဒုး တၢ်ဆှၢတၢ်ကစီၣ်လံတဝဲ, တၢ်ကဟဲမၤသံပှၤ တၢ်ကဟဲမၤသံဝဲဒၣ် အဝဲသဝီသးပှၢ်တကးဒံးဘၣ်န့ၣ်, ကယဲၢ်မ့ၢ်ပှၤပိာ်မုၣ်ပိာ်မၢၤမိၢ်လၢသဝီဒၣ်န့ၣ် တၢ်ကဖီၣ်ဆူၣ်မၤဆူၣ်ဝဲကိးဂၤဒဲး တၢ်တဲဝဲယၤန့ၣ်, အဃိန့ၣ်ဒီးသၣ်လီၤတဲနာ်က့ဒုး တုၤမ့ၢ်လၢသဝီသးပှၢ်ဒီးမုၣ်ကနီၤ 30 ဖိသၣ်ခွါ 30 အခိၣ်ဟဲတဲဝဲဘျီန့ၣ် တဝဲသၣ်လီၤတဲတၢ်ကွၢ်ထီၣ်ဝဲဒၣ်သဝီသးပှၢ်မဲာ်တဝဲဒၣ်ဒ်အံၤ သဝီသးပှၢ်ဧၢ, မံၤမုာ်မုာ်အီၣ်ဝံၣ်ဝံၣ်ဟီနၤ, ခဲမုၢ်ဆ့ၣ်ဒုး, ဒီးနဖိလံၤလၢသဝီပဒိၣ်န့ၣ် မၢဟးနီတဂၤတဂ့ၤ, မၢဟ့ၣ်ဂံၢ်ဟ့ၣ်ဘါမၢနၢၤဟီနၤ, မၢအီၣ်ဃာ်မ့ၤကးကးလၢကိးပသူလၢကလုၢ်တသီၣ်လၢၤဘၣ်န့ၣ် ခဲမုၢ်ဆ့ၣ်န့ၣ် ခိးကွၢ်တဝဲ ကတိၤကီၢ်ဝဲဒၣ်ဒီးယၤန့ၣ် ဖးကၠီၤဃၢၣ်တၢ်န့ၣ် ကတိၤကီၢ်ဒီးယၤ တဝဲသဝီသးပှၢ်ဧၢ, မုၣ်ကနီၤ 30 ဖိသၣ်ခွါ 30 အခိၣ်ဧၢ, တဝဲက့ၤမံအိၣ်ဘှံးအိၣ်သါကိၢ်ဂီၤတၢ်နီတမံၤတဂ့ၤ, သုမ့ၢ်ကိၢ်န့ၣ်သုဂီၤလီၤ. ခဲမုၢ်ဆ့ၣ်ဒုးကတိၤကီၢ်ဒီးယၤလီၤတံၢ်လံ, အဃိန့ၣ်ဒီးဖဲစးထီၣ်ဖဲန့ၣ်ဒီးသဝီသးပှၢ်မ့ၢ်ဂ့ၤ မုၣ်ကနီၤ 30 ဖိသၣ်ခွါ 30 အခိၣ်မ့ၢ်ဂ့ၤဒုး က့ၤထီၣ်လီၤ. လီၤန့ၣ် မ့ၢ်ဘၣ်ဃးလၢသၣ်လီၤတဲဒုးမံနီၤအိၣ်ဘှံးအိၣ်သါလီၤနၤ. ဒီးတၢ်တဲဝဲဒၣ်လၢ သၣ်လီၤတဲန့ၣ်န့ၣ် အဝဲဒၣ်တုၤမ့ၢ်လၢ ဖးကၠီၤဃၢၣ်တၢ်န့ၣ် ကၠီၤဃၢၣ်တၢ်န့ၣ် ဃ့ဘူၣ်အီၤဒီး ကဟဲဝဲဒၣ်လၢအအိၣ်န့ၣ်န့ၣ် တဲဝဲတၢ်ဆၢကတီၢ်ဘူးထီၣ်လံ. မုၢ်ဆ့ၣ်ထီၣ်ဘျီန့ၣ်န့ၣ် ဖးကၠီၤဃၢၣ်န့ၣ် ကဟဲဝဲဒၣ်ဆူသၣ်လီၤတဲသဝီလီၤတဲဝဲ. ဒီးတၢ်တနံၤအံၤန့ၣ် ဘၣ်ဃးဝဲဒၣ်လၢ အဝဲဒၣ်သၣ်လီၤတဲတၢ်န့ၣ်န့ၣ် တၢ်လဲၤဝဲဒၣ်ဆူသဝီသးပှၢ်အိၣ်န့ၣ် တဲဝဲဒၣ်သဝီသးပှၢ်ဒ်အံၤတဲဝဲ, သဝီသးပှၢ်ဧၢ, တဲဝဲဒၣ်ခဲမုၢ်ဆ့ၣ်ဒုး အဝဲဒၣ် ဖးကၠီၤဃၢၣ်တၢ်န့ၣ်ဒုး ဒီးသဝီသးပှၢ်မ့ၢ်အသဝီဖိဒုးတသ့ၣ်ညါဘၣ်, အဝဲသ့ၣ်တဖၣ်န့ၣ်ဒုးကဟဲဒီး ကဟဲမၤယၤလီၤနၤ. အဃိန့ၣ်ဒုး နဲဒၣ်နာ်က့ဒီး နဖိနလံၤမ့ၢ်ဂ့ၤဒီး မုၣ်ကနီၤ 30 ဖိသၣ်ခွါ 30 အခိၣ်ဒီး ဖိဒံကၢ်လံၤ ဖိလံၤသ့ၣ်တဖၣ်နာ်က့န့ၣ် သုဘၣ်ပလီၢ်သုသးက့ၤ ဘၣ်မနုၤဃိလဲၣ်န့ၣ် ပှၤဟဲခဲမုၢ်ဆ့ၣ်န့ၣ် မ့ၢ်ပှၤကဟဲမၤယၤ ပှၤကဟဲဃ့ဘူၣ်လီၤယၤတခီတဂၤလီၤဧါမ့ၢ်, ပှၤကဟဲဒီးခဲမုၢ်ဆ့ၣ်ဒီး ကဟဲဝဲဒၣ်ဒီး ဒီဒူၣ်ဒီထၢဒီး ကဟဲနုာ်လီၤလၢပသဝီပူၤဒီး ကဟဲဒုးဘၣ်ဖုးဒီးပှၤဟီဒၣ်အံၤ, တသ့ၣ်ညါဘၣ်နၤ အဃိန့ၣ်ဒုးကတဲာ်ကတီၤထီၣ်ဘၣ်စၢၤသးတဲဝဲ. တုၤမ့ၢ်လၢ အဝဲဒၣ်သၣ်လီၤတဲန့ၣ် တဲကျၢၤဝဲဒၣ်အဝဲသဝီသးပှၢ်န့ၣ်ဝံၤဘျီန့ၣ် တၢ်တနၤနာ်က့န့ၣ် သဝီသးပှၢ်ဒီးအဖိဒီးအလံၤဘၣ်ဃးလၢသဝီပူၤန့ၣ်တဲဝဲ, ဘၣ်ဃးလၢ ဖိသၣ်ခွါ 30 အခိၣ်မ့ၢ်ဂ့ၤ ပှၤဖိဒံဖိသၣ်ဒိၣ်ထီၣ်သီသ့ၣ်တဖၣ်နာ်က့ဒုးကတဲာ်ကတီၤထီၣ်သးအံၤလီၤ. Ready ထီၣ်သးဒ်သိးလၢ တၢ်သုတကဲထီၣ်သးဒိၣ်ဒိၣ်မုၢ်မုၢ်လၢဒီဒူၣ်ဒီထၢ ဒ်သိး ခံခီယၢ်ဘးလၢအ့ၣ်လိာ်ဆိးက့လိာ်သးဒိၣ်ဒိၣ်မုၢ်မုၢ်တဂ့ၤ. အဃိန့ၣ်န့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်အသးလၢကျီလၢကျါအံၤလီၤနၤ. အဃိန့ၣ်ဒီးတဲဝဲ တၢ်တနၤညါန့ၣ်န့ၣ် မုၢ်နၤခီ ကဘၣ်လၢမုၢ်ဘၣ်ထီၣ်ဆၢကတီၢ်န့ၣ် လၢဆီအိၣ်ဆၢကတီၢ်ဘျီန့ၣ် တဲဝဲဒၣ် ဖးကၠီၤဃၢၣ်န့ၣ် ကနၣ်တၢ်ဃဲဃဲန့ၣ် လီၤဂာ်လၢတၢ်ဟဲသီၣ်တခါခံခါနၤ, လီၤဂာ်လၢပှၤကလုၢ်သီၣ်နၤ လၢသဝီခံပူၤန့ၣ် ပှၤကလုၢ်သီၣ်တဲဝဲဒၣ် အိၣ်ပတုာ်, အိၣ်ပတုာ်, ဘၣ်ဃးလၢသၣ်လီၤတဲဒုးမံတၢ်တနၤညါန့ၣ်ဒုး မံတန့ၢ်လၢၤဘၣ်နၤ. တုၤမ့ၢ်လၢ ဆီအိၣ်အိၣ်ထီၣ်တဝီခံဝီလီၤ နၢ်ဟူဝဲလၢတၢ်ကလုၢ်သီၣ်လၢအိၣ်ပတုာ် အိၣ်ပတုာ်တဘျီန့ၣ်န့ၣ် တဲဝဲဒၣ် သၣ်လီၤတဲဒုးဒွးလိာ်သးတဘျီညါဒုးတညီလၢၤဘၣ်နၤ. သၣ်လီၤတဲန့ၣ် ဖီၣ်တၢ်ထၢၣ်ဖိတဖျၢၣ်န့ၣ်ဃဲကနၤဒီး ဆွံနုာ်ဝဲဒၣ်လၢၢ်ဂီၤဖိတဖျၢၣ်န့ၣ်ဆူအထၢၣ်ပူၤဘျီန့ၣ် တဲဝဲ ကဲတံၢ်ဝဲဒၣ်ထၢၣ်တဖျၢၣ်န့ၣ်ဒီး အကစၢ်မိၢ်ပှၢ်လိၤန့ၣ် ကဲတံၢ်ဝဲမးမးဃ့းဃ့းလီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်လၢသၣ်လီၤတဲန့ၣ် ပှၤတဒွးဒုးဒၣ်ဝဲဒုးတကဲထီၣ်လၢၤဘၣ်. အဝဲထုးထီၣ်ဝဲဒၣ်အဒီတဘ့ၣ်န့ၣ်လၢ အယီၢ်ဒ့လိၤလၢအဖုးဟ့ၣ်တ့ၢ်အီၤဒီးဒီတဘ့ၣ်န့ၣ် ဒီးဒီကြီတဘ့ၣ်န့ၣ်န့ၣ် တဲဝဲ ဘံပာ်ထီၣ်လၢအယီၢ်ဒ့လိၤန့ၣ် ဒိးထီၣ်ဝဲဒၣ်အခီၣ်ဖံးတခိၣ်န့ၣ် ဖုလီၤလၢအဟံၣ်ပူၤန့ၣ်ဃဲကနၤ တုၤမ့ၢ်လၢ အဖုလီၤလၢအဟံၣ်ပူၤဘျီန့ၣ် တဲဝဲ ပှၤ သၣ်လီၤတဲဒုးဒွးဒုးကလဲၤကိးဝဲဒၣ်ပျဲၢ်ဖိဝဲဒၣ်လၢအဲၣ်မံၤဟူလီၤနၤ. ဘၣ်မနုၤဃိလဲၣ် မ့ၢ်တလဲၤကိးဂဲၤဆၢထၢၣ်ပျဲၢ်ဖိအဲၣ်မံၤဟူဘၣ်ဒုးန့ၣ် တပ့ၢ်ဘၣ်နၤ. မ့ၢ်နကးတၢ်ဂ့ၢ်တခါဒုး တမ့ၢ်တၢ်ဂ့ၢ်ဂဲၤလိာ်ကွဲလၢၤဘၣ် တၢ်ကပြုၢ်ထီၣ်ဖးဒိၣ်အဃိန့ၣ်ဒုးဒီး ပှၤဖဲမ့ၢ်န့ၣ် တဲဝဲဒၣ်သၣ်လီၤတဲာ်န့ၣ် လဲၤလီၤဝဲဒၣ်ဆူ အပျဲၢ်ဖိအဲၣ်မံၤဟူအဟံၣ်န့ၣ် လဲၤလီၤန့ၣ် တဲဝဲဒၣ်ဒ်နၤ, ဒ့ဖိဧၢ ဂဲၤထၢၣ်အီၤ ဂဲၤထၢၣ်နၤ, တၢ်သီၣ်ဘၣ်ယၤဖဲမုၢ်ကီၢ်ဟါဒုး အိၣ်ပတုာ် အိၣ်ပတုာ်ဟါန့ၣ်ဒုး တညီဘၣ် အဃိန့ၣ်ဒုး ပဆိကမိၣ်သးဒုး တၢ်ကီတၢ်ခဲဒုးကဘၣ်ဝဲဒၣ်ပသဝီဖိ အဃိန့ၣ်န့ၣ် ဖိလံၤသ့ၣ်ကတဲာ်ကတီၤထီၣ်သးဒီး ပကဖျိးလီၤနၤ. ဖဲလီၤန့ၣ် သၣ်လီၤတဲာ်ကွၢ်လီၤအဲၣ်မံၤဟူဘျီန့ၣ် အဲၣ်မံၤဟူနာ်က့ဒုးဒီး ပှၤ မံဒီးဘၣ်ဖဲမံမုာ်ဆၢကတီၢ်အံၤလီၤနၤ အါ ခွါနၤဒီးနတၢ်အံၤဒုး ဒီးမုၢ်ခံမုၢ်နၤဒီးမတၤကလုၢ်သီၣ်လဲၣ်နၤဟီလဲၣ် နာ်က့န့ၣ် တဲဝဲအဲၣ်မံၤဟူနာ်က့ဒုး တညီလၢၤဘၣ်နၤ တဘျီညါဒုးဒုး ဖုလီၤပှၤသရၣ်ခံယဲၢ်လီၤနၤ, သၣ်လီၤတဲာ်ကွဲထီၣ်ဘျီန့ၣ် သၣ်လီၤတဲာ်န့ၣ် လဲၤထီၣ်ဝဲဒၣ်ဆူ သဝီခိၣ်လၢ ဝဲဒၣ် သဝီသးပှၢ်ဟံၣ်တကပၤန့ၣ် တဲဝဲ, ဘျီန့ၣ် သၣ်လီၤတဲာ်လဲၤထီၣ်တုၤလၢသဝီသးပှၢ်ဟံၣ်လီၤန့ၣ် သၣ်လီၤတဲာ်လဲၤကိးဝဲ တံၤသဝီသးပှၢ်, တံၤသဝီသးပှၢ် ဂဲၤထၢၣ် ဂဲၤထၢၣ် ဂဲၤထၢၣ်, တၢ်သီၣ်တခါဒုးတညီဘၣ်နၤ, ပှၤ ယကနၣ်ဖဲမုၢ်ကီၢ်တၢ်သီၣ်တခါန့ၣ်ဒုး တၢ်သီၣ်ညါအိၣ်ပတုာ် အိၣ်ပတုာ်သီၣ်ညါကလုၢ်သီၣ်တဘျုးထံၣ်ညါ, အဃိန့ၣ် တံၤသဝီသးပှၢ်ဧၢ ဂဲၤထၢၣ်ဃီနၤ ဒီးဘၣ်လၢတံၤသဝီသးပှၢ်ဖိမုၣ်တဂၤန့ၣ် အဂဲၤဆၢထၢၣ်ဖီမ့ၤဖီထံဒီး လူလီၤထံန့ၣ်သီၣ်ဟးဟးန့ၣ်, ဒီးထံတၢထံဖီဘၣ်ဒီးထံတၢတၢထံတၢတနီၤနီၤန့ၣ် တဲဝဲဒၣ်ဘၣ်ဒီးလၢအကလၢာ် ဒ်သိးသီၣ်ကျိသီၣ်ကျါအံၤမးနၤ, အဃိန့ၣ်ဒီး ဒီးဖါတံၢ်သဝီသးပှၢ်နာ်က့ဒီး ဒီးကနၣ်တၢ်ဟဲကလုၢ်သီၣ်ညါဖိဒိၣ် အဖါတံၢ် ဟဲကိးဖါတံၢ်သဝီသးပှၢ်တခါဒီး သဝီသးပှၢ်န့ၣ်ဂဲၤဆၢထၢၣ်လီၤနၤဘျီန့ၣ်ဒုး ဒီးတုၤလၢလၢသဝီသးပှၢ်ဂဲၤဆၢထၢၣ်ဘျီန့ၣ် သဝီသးပှၢ်ကိးထီၣ်ဒီးဖိဒိၣ်ဟဲထီၣ်လၢဟံၣ်ပူၤသ့နၤ, မုၢ်တဝါလါတဝါဒီး ဆီအိၣ်လၢသီၣ်ဒီးဘၣ်ဖဲမံမုာ်တၢ်ခုၣ်လီၤဆၢကတီၢ်ဒီးမံမုာ်ဒီး, တံၤဧၢတညီလၢၤဘၣ်နၤ, တၢ်ကလုၢ်သီၣ်တခါဒုးတညီဘၣ်ဒီး ပကလဲၤဃီၤဝဲဒၣ်ဆူ အဝဲဖိသၣ်ခွါသၢဆံအဟံၣ်တဘျီနၤ, အဃိန့ၣ်ဒီးတညီလၢၤဘၣ်တံၤ တၢ်ခါဒုးတၢ်ဆၢကတီၢ်ဒုးဃ့ထီၣ်တကဲး ဒီးမ့မ့ၢ်လၢသထ့ဒီးအပျဲၢ်ဖိပျဲၢ်လံၤတဒူၣ်နာ်က့ဒုးန့ၣ် တဲဝဲဒၣ်တၢ် တုၤမ့ၢ်လၢနၢ်ဟူဝဲဒၣ်တၢ်သီၣ်ထီၣ်ညါန့ၣ်ဘျီန့ၣ် တဲဝဲဒၣ်သထ့ဒီးအပျဲၢ်တဒူၣ်န့ၣ် ဂုာ်ကၠီၤစုၤဃီၤဝဲသးဆူ သဝီအကပၤတကပၤဘျီန့ၣ် တဲဝဲ, ပှၤမ့မ့ၢ်လၢသထ့အပျဲၢ်ဖိပျဲၢ်လံၤတဒူၣ်နာ်က့ဒုးတညီဘၣ်နၤ အိၣ်ဒီးကျိဒီးဝၣ်အိၣ်ဆိၣ်လီၤဘၣ်ဂီၢ်လီၤမ့ၢ်န့ၣ်တဖှဲးဒုး ဒီးမ့မ့ၢ်လၢတဲဝဲဒၣ်လၢသၣ်လီၤတဲာ်န့ၣ်ဒုး တၢ်လဲၤတုၤမ့ၢ်လၢလဲၤတဲဘၣ်ဖါတံၢ်သဝီသးပှၢ်န့ၣ်လီၤဒီး သဝီသးပှၢ်နာ်က့လဲၤဃီၤဝဲဒၣ်ဆူ ဖိသၣ်ခွါသၢဆံအခိၣ်ဘျီန့ၣ် တၢ်တဂီၤနာ်က့ဒုး ကတဲာ်ကတီၤထီၣ်သးပြးအံၤလီၤ သဝီတဖျၢၣ်န့ၣ် အပူၤဒုးဃူပြးညါဝဲန့ၣ်ဒုး မ့ၢ်သူဒီးသူပြး မ့ၢ်ဝါဒီးဝါပြးလီၤ တၢ်နံၤညါန့ၣ်ဒုးန့ၣ် တဲဝဲ မုၢ်ဝါထီၣ်ဝါထီၣ်ဃဲဃဲဘျီန့ၣ် တဲဝဲ ပှၤသဝီဖိလၢအဂၤတသဝီန့ၣ် ဝဲဒၣ်လၢဖးကၠီၤဃၢၣ်အသဝီတဖျၢၣ်န့ၣ်န့ၣ် တဲဝဲ ပှၤဟဲထီၣ်ဝဲဒၣ်သဝီဖိဟဲထီၣ်ဝဲဒၣ်သၢဂၤလွံၢ်ဂၤနၤ, တအါဘၣ်တၢ်ဟဲထီၣ်မၤလိာ်သးယိယိဖိလီၤဒီးဃဲဒီးဒီ ဒီးကျိဒီးဝၣ်ဒုးတပၣ်ဘၣ်နၤ, တၢ်ဟဲထီၣ်တၢ်စးဝဲဒၣ်သဝီသးပှၢ်န့ၣ် တဲဝဲ တၢ်နံၤညါန့ၣ် တဲဝဲဒၣ်ပှၤမံၤလၢသၣ်လီၤတဲာ်တၢ်န့ၣ် အိၣ်ဧါနၤ, သးသရၣ်အဲၣ်ဒိးသ့ၣ်ညါဝဲ တဲဝဲ ပှၤမံၤလၢသၣ်လီၤတဲာ်တၢ်န့ၣ် မ့ၢ်တအိၣ်ဘၣ်န့ၣ် တဲဝဲ သုသဝီန့ၣ်ဒုး သုကဘၣ်ကိၢ်ဘၣ်ဂီၤဒီး ပကဟဲမၤသံသုဒီသဝီလီၤနၤ, ဒီးသဝီသးပှၢ်နကဘၣ်ပီၢ်လိာ်ယခံခဲလီၤ. ဒီးသဝီသးပှၢ်တဲဝဲဒီး ဖိဒိၣ်ခွါဒီး ကလဲၣ်သုတၢ်အံၤဒီး ဆူၣ်ဒၣ်လဲာ်နၤ, ဒီးဘၣ်ဟဲလဲၤပီၢ်လိာ်နခံဒၣ်ရဲၣ်မၤပ့ၢ်ဝဲလဲၣ်နၤ, ပှၤတဂၤဧၢ, ပှၤတမၤတၢ်ယံၤတဘၣ်နၤ ပှၤဖဲဘျီန့ၣ် သၣ်လီၤတဲာ်ဒုးကွၢ်လၢတၢ်ကပၤန့ၣ် တၢ်ပှၤတသ့ၣ်ညါဝဲ, ပှၤတသ့ၣ်ညါဝဲဒၣ်သၣ်လီၤတဲာ်အိၣ်ဖဲန့ၣ်ဘၣ်နၤ, ဒီးပှၤဟဲတဲတၢ်တဒူၣ်နာ်က့တထံၣ်ဘၣ်သၣ်လီၤတဲာ်နီတဂၤယံၤဘၣ်. စးထီၣ်ဖဲန့ၣ် သၣ်လီၤတဲာ်ဒုးကွၢ်ဝဲဒၣ်နံၤမိၢ်လံ, မိၢ်လံတၢ်ကွၢ်ဖါတံၢ်သဝီသးပှၢ်တဲဝဲ, က့ၤတဲဟီနၤ, တဲအီၤလၢသၣ်လီၤတဲာ်တအိၣ်ဘၣ်တဲအီၤ ဒီးပှၤ ဖါတံၢ်သဝီသးပှၢ်န့ၣ် ကွၢ်လီၤသၣ်လီၤတဲာ်မဲာ်နံၤထီၣ်မိၢ်လံ, မိၢ်လံဘျီန့ၣ် တဲဝဲ, က့ၤလီၤတဲဘၣ်နသရၣ်န့ၣ် တဲအီၤလၢ နသရၣ်ဘျုးမတၤလဲၣ် တသ့ၣ်ညါဘၣ်နၤ, နသရၣ်လၢဖးကၠီၤဃၢၣ်တၢ်နၤ က့ၤတဲဘၣ်အီၤန့ၣ် တဲအီၤလၢသၣ်လီၤတဲာ်န့ၣ်တအိၣ်ဘၣ် တဲဝဲ, တဲအီၤလၢပှၤအိၣ်သဝီပူၤကျါနာ်က့ အိၣ်နထ့ပှၤမုၣ်လံၤမုၣ်ပှၢ်လီၤ, ပှၤဖိသၣ်ခွါမ့ၢ်ဂ့ၤ ပှၤဖုလံၤဖုပှၢ် ပှၤပိာ်ခွါန့ၣ် အိၣ်စှၤလီၤ. အဃိန့ၣ် တၢ်နံၤညါန့ၣ် မၢဟဲထီၣ်ဒီးနဖိလံၤန့ၣ် မၢဟဲထီၣ်တဲဝဲ, ဒီးဟဲကွၢ်န့ၣ်မး, ပယတလဲၤပီၢ်နခံဘၣ် သဝီသးပှၢ်တဲအီၤန့ၣ် မ့ၢ်ဘၣ်ဃးလၢဖးကၠီၤဃၢၣ်အသဝီဖိသၢဂၤလွံၢ်ဂၤန့ၣ်ဒုး လီၤမၢလီၤဒူထီၣ်သးပြးကနၤဘျီန့ၣ် တဲဝဲ, တၢ်ကိးဘၣ်သူထီၣ်ညါလၢအကလုၢ်န့ၣ် တဲဝဲ တနံၤညါဒုးသုကသံဒီဒူၣ်တဲဝဲ, သဝီသးပှၢ်နာ်က့ဒုး ကသံဝဲတၢ်နံၤညါဒုးတဲဝဲ တကၠိဖိလီၤနၤ, တဲဝဲဒၣ်လၢသဝီခံကီၢ်န့ၣ် ပှၤကလုၢ်သီၣ်ထီၣ်လံနၤ, လဲၤထီၣ်ဆူသဝီပူၤတဲဝဲ, ပှၤကလုၢ်သီၣ်ထီၣ်ညါတထံၣ်ခံထံၣ်သၢထံၣ်ဘျီန့ၣ် တဲဝဲ, သၣ်လီၤတဲာ်တဲဝဲဒၣ်သဝီသးပှၢ်န့ၣ်, ဖိသၣ်ခွါသၢဆံအခိၣ်, ဖိသၣ်ခွါသၢဆံဖှဲးတဲဝဲ ကတဲာ်ကတီၤထီၣ်သး သဝီသူၣ်က့သးပှၢ်သ့ၣ်နာ်က့န့ၣ်, လၢမၤပ့ၣ်မၤကဲဒံးထီၣ်န့ၣ် ကတဲာ်ကတီၤထီၣ်သးဒီး ဆဲးထီၣ်ဒီးသုကျိသုဝၣ်န့ၣ်တဲဝဲ ကတဲာ်ကတီၤထီၣ်ဃာ်သးပြးပြး, ပှၤလၢအိၣ်ဒီးချံၣ်ထီၣ်န့ၣ် ကတဲာ်ကတီၤထီၣ်ဃာ်သးဒီးချံၣ်န့ၣ်တဲဝဲ, ဖဲန့ၣ်ဘျီန့ၣ် သဝီမ့ၢ်ဘၣ်ဃးလၢသၣ်လီၤတဲာ်သဝီတဖျၢၣ်န့ၣ်ဒုး ပှၤ ready ထီၣ်သးပြးယဲၢ်တၢ်နံၤညါန့ၣ်ဒုး ဒီးဖဲန့ၣ်န့ၣ် တဲဝဲဒၣ်လၢ အဝဲသၣ်လီၤတဲာ်သဝီတဖျၢၣ်န့ၣ်အပူၤနာ်က့န့ၣ် ပှၤ သထ့အိၣ်ဒံးခံဒူၣ်နၤ မီၤခိၣ်သထ့တဒူၣ် ဒီးသထ့လၢဝ့ၢ်ပူၤတဒူၣ်န့ၣ်န့ၣ် အိၣ်ဒံးခံဒူၣ် အိၣ်ဒံးခံဂၤ ဒီးပျဲၢ်ဖိပျဲၢ်နံၤန့ၣ် ခဲလၢာ်ခဲဆ့န့ၣ် အိၣ်ဒံးခံဒူၣ်ဖဲန့ၣ်အဃိန့ၣ် သထ့ခံဒူၣ်နာ်က့ဂုၤကပၤဝဲသးလၢ သဝီကပၤန့ၣ် ဃဲဃဲတဲဝဲ. ဖဲလီၤန့ၣ် သထ့ဒူၣ်နာ်က့ဒီးပျဲၢ်ဖိပျဲၢ်နံၤနာ်က့ ကတဲာ်ကတီၤထီၣ်သးဒီးကျိဒီးဝၣ်ယဲၢ်လီၤ လၢကျီလၢကျါန့ၣ်ဒုး လၢကဒီသဒၢဝဲဒၣ်သထ့ဂီၢ်မ့ၢ်ဂ့ၤ ကဒီသဒၢလီၤဝဲသ့ၣ်ကစၢ်သးဂီၢ်ယဲၢ်လီၤနၤ. တၢ်နံၤညါန့ၣ်ဒုး စးထီၣ်ဝဲဒၣ်မ့မ့ၢ်လၢဟံၣ်ဆၢလၢ်လီၤတဲဝဲဒၣ် ဟံၣ်ဆၢလၢ်လီၤကျဲက့ၤလီၤတဘိန့ၣ်ဒုး ပှၤကိးသီၣ်ဒ်နၤထီၣ်ဘျီန့ၣ်တဲဝဲ ပှၤဖးကၠီၤဃၢၣ်တၢ်န့ၣ် ကလုၢ်သီၣ်ထီၣ်ညါလၢကလုၢ်ဖးဒိၣ်န့ၣ် တဲဝဲထီၣ်ထီၣ် ဒီးသဝီသးပှၢ်န့ၣ် တၢ်ဟဲထီၣ်ညါဒီးဖှဲး ဒီးဖးကၠီၤဃၢၣ်အဖှဲးတဖှဲးန့ၣ် တဲဝဲဒၣ်တၢ်ဟဲထီၣ်ကၠီညါဒီးဃဲဟဲထီၣ်ကၠီညါဒီးဒီ ကၠီဒီးကွါကၠီညါဒီးဘီဒီးဒီဒီးမတၤဒုးကလၢ်န့ၣ် ဒီးကျိဒီးဝၣ်န့ၣ် တဘျီညါဖဲန့ၣ်ဘျီန့ၣ် တဲဝဲဒၣ် ပှၤဘၣ်ဃးလၢသၣ်လီၤတဲာ်သဝီတဖျၢၣ်န့ၣ် သဝီသးပှၢ်ဒုးဒွးဒုး ပှၤတကဲထီၣ်လၢၤဘၣ်နၤ. သဝီဖိကဒဲကဒဲမ့ၢ်တိၢ်ကီၢ်လိာ်သးကဒုး မ့ၢ်မၤလိာ်သးဒုးန့ၣ် ကသံခီလီၤလီၤလီၤအဃိန့ၣ်ဒုးတပ့ၢ်ဘၣ်နၤ တၢ်ဝဲဒုး ဒီးဖဲန့ၣ်ဘျီန့ၣ် မ့မ့ၢ်လၢသၣ်လီၤတဲာ်သဝီသးပှၢ်န့ၣ် တၢ်ကိးပသူထီၣ်လၢကလုၢ်ဖးဒိၣ်န့ၣ် တဝဲ ဘၣ်လံဘၣ်လံမၤယါန့ၣ်တဂ့ၤ တသ့ဘၣ်တသ့ဘၣ်ယါန့ၣ် ပှၤလၢအဲၣ်ဒိးဘူၣ်တၢ်တခီခံဂၤ ပှၤလၢခံဂၤလၢအဲၣ်ဒိးဘူၣ်တၢ်န့ၣ် တဝဲ သၣ်လီၤတဲာ်ဒီး ဖးကၠီၤဃၢၣ်န့ၣ် ပကပျဲယါလီၤနၤ. ဖဲန့ၣ်ဘျီန့ၣ် မ့မ့ၢ်လၢဖးကၠီၤဃၢၣ်တၢ်ဒုး ပှၤခိၣ်ကဖီထီၣ်ဟုယ့လီၤ တဘျီညါန့ၣ်ဘျီဒုး ကၠီထံလီၤသးက့ၤ တၢ်တဘျီညါန့ၣ်ဒုး ပှၤကိးဖဲလဲၣ်ဖဲလဲၣ် သၣ်လီၤတဲာ်အိၣ်ဖဲလဲၣ် လၢဖးကၠီၤဃၢၣ်အသဝီဖိတကပၤန့ၣ်န့ၣ် တီကိးလီၤဝဲနၤ. ဖးကၠီၤဃၢၣ်ဟဲလီၤဟဲလီၤတဝဲ နဘူၣ်တၢ်ပှၤနသ့ နဆ့ကျၢၤ နဆ့ပံ နဆ့မးညါလဲၣ်နၤ ဟဲလီၤတဝဲ. ဖဲန့ၣ်ဘျီန့ၣ် ဖးကၠီၤဃၢၣ်အပှၤနဖှဲးနကိးလီၤန့ၣ် တဝဲသၣ်လီၤတဲာ်န့ၣ်လဲၤလီၤလီၤနၤ. ဝံဒီးထၢၣ်ဖိတဖျၢၣ်လၢအလိၤန့ၣ်ဃဲ ကနၣ်ထၢၣ်ဝါဘဲဖိတဖျၢၣ်န့ၣ် အပူၤန့ၣ်အိၣ်လၢတဖျၢၣ်လီၤ. သၣ်လီၤတဲာ်လဲၤလီၤဘျီန့ၣ် သၣ်လီၤတဲာ်တဲဝဲဒၣ်ဒ်လဲၣ်နၤ. သၣ်လီၤတဲာ်ကိးထီၣ်လံ တဲဝဲ ဖးကၠီၤဃၢၣ်တၢ်န့ၣ်ဒုး ယအဲၣ်ဒိးထံၣ်ဘၣ်ဖးယံာ်လံနၤ. ပှၤမံၤဒိၣ်သၣ်တုၤနၤ ဒီးနမၤပသ့ယပျဲၢ်ဖိတၢ်ဒုးဘိးကသံနၤ နၢ်ဝဲဒုးဒီး နဆ့ဘူၣ်တၢ်လဲၣ်နၤ နဃ့ဘူၣ်ညီတၢ်တဘၢဘၢဒုးတလိၣ်ဘၣ်နၤ. ဟဲလီၤဟီ ပှၤသဝီဖိန့ၣ်ဝဲန့ၣ်ဒုးတဂၤလၢဖှဲးလီၤ. အိၣ်နၤလၢအိၣ်ဃူယၤလၢအိၣ်ဃူလီၤနၤ. သထ့ဖဲန့ၣ်ခံဂၤနာ်က့ တဲဝဲဒၣ်သထ့ခံဂၤနာ်က့န့ၣ် အိၣ်ဃူဝဲဒၣ်လၢဖးကၠီၤဃၢၣ်တဂၤ ဒီးအိၣ်ဃူဝဲဒၣ်လၢသၣ်လီၤတဲာ်န့ၣ်တဂၤ တဲဝဲသထ့ဖးဒိၣ်ခံဂၤနာ်က့ဒီး သထ့ဖးဒိၣ်ခံဂၤန့ၣ်လၢဖှဲးအံၤလီၤနၤ. မ့မ့ၢ်လၢပှၤမၤမီၤခိၣ်တဖှဲးန့ၣ်ဒုး အိၣ်ဃူဝဲဒၣ်လၢဖးကၠီၤဃၢၣ်န့ၣ်တဲဝဲ. မ့မ့ၢ်လၢ တဲဝဲသထ့လၢဝ့ၢ်ပူၤတဖှဲးန့ၣ်ဒုး အိၣ်ဃူဝဲဒၣ်လၢသၣ်လီၤတဲာ်နၤ. အဃိန့ၣ်ဒီး တိၢ်ကီၢ်လိာ်သးတၢ်နံၤညါန့ၣ်ဒုး ပှဲၤကဲထီၣ်ဂ့ၤမးနၤ ကစၢ်လီၤ တဲဝဲကစၢ်လီၤ. ပှၤပရံသးဖိတဖၣ်ညါန့ၣ်ဒုး ဒဲစုပှီၢ်ခီၣ်တနီၤနီၤန့ၣ် ဒဲအခီၣ်ဒ့ဒဲလီၤမဲာ်ဒဲလီၤခံဒဲလီၤလိာ်သးကလၢ်န့ၣ် တဂၤလၢဖှဲး တဂၤလၢဖှဲးန့ၣ် တဲဝဲဒၣ်မ့မ့ၢ်လၢ ဖးကၠီၤဃၢၣ်အဖှဲးန့ၣ်ဒုး ပိၢ်တလၢယံၤတၢ်တဖှဲးန့ၣ်ဒုး ပှၤပိာ်မုၣ်ပှၢ် မတၤမုၣ်ပှၢ်န့ၣ် တၢ်လိၣ်လီၤနံၣ်တၢ်ဒဲလီၤခံ ဒီးပမ့ၢ်အပိာ်ခွါကျါန့ၣ် တၢ်ဘ့ၣ်လီၤဘီဘံၣ်န့ၣ် တၢ်ဒဲလီၤခံဖးဖးပှၢ် ပှၢ်ဆဲးခွဲးလိာ်သး ဆဲးအဲၣ်လိာ်သးဒုးန့ၣ် တဖှဲးလၢဆူၣ်လီၤနၤ. မ့မ့ၢ်လၢ တဲဝဲဒၣ်လၢသၣ်လီၤတဲာ်တဖှဲးန့ၣ်ဒုး အိၣ်ဃိဒိၣ် တသီၣ်တသဲနီတဂၤဘၣ်. လၢတၢ်ကပၤန့ၣ်ဒုး သဝီသးပှၢ်ထ့ပှဲၤနၤ သဝီသးပှၢ် တဲအဖိအလံၤဒူၣ်န့ၣ်ဒုး သၣ်လီၤတဲာ်သဝီဖိဒူၣ်န့ၣ်ဒုး ပှၤတသီၣ်အါအါဘၣ်နၤ သီၣ်ဒုး တသီၣ်အါဘၣ်နာ်က့ဒုး လၢသူၣ်လၢသးပူၤဒုး ကိၢ်လိာ်ထီၣ်တၢ်ဖးဆါလံ. ဒီးဖဲန့ၣ်သၣ်လီၤတဲာ်န့ၣ် တၢ်ကွၢ်လီၤဝဲဒၣ်အဝဲ အပျဲၢ်ဖိတဂၤလၢအဲၣ်မံၤဟူလၢအဖီတၢ်ဝံၣ်ဝံၣ်တဂၤန့ၣ်န့ၣ် တဲဝဲပျဲၢ်ဖိဧၢ တဲဝဲ အိၣ်လၢလီၢ်ခံ အိၣ်လၢလီၢ်ခံနၤန့ၣ် မၤမ့ၢ်ယံၤ ဟဲမၤဘူးဒီးယၤတဂ့ၤ တဲဝဲ. လၢသဝီသးပှၢ်န့ၣ် တၢ်ထ့အပှၤန့ၣ် န့ၢ်ဂ့ၤမး မ့မ့ၢ်လၢအဝဲသၣ်လီၤတဲာ်သဝီတဖျၢၣ်န့ၣ်ဒုး သဝီသးပှၢ်တဂၤန့ၣ်ဒုး ထ့အပျဲၢ်ဖိန့ၣ် မုၣ်ကနီၤ 30 ဖိသၣ်ခွါ 30 ဒီးပှၤမုၣ်လံၤမုၣ်ပှၢ်ဖိဒံဖိသၣ်ကျါန့ၣ်ဒုး အိၣ်ညါမးယုၢ်လၢန့ၣ် တနံၤတအ့ၣ်အါဘၣ်နၤ. နာ်က့ဒုး တၢ်မ့ၢ်ဘၣ်ဃးလၢစုလိၤခီၣ်လိၤန့ၣ်ဒုး ဃဲဒီးဒီဒီးကျိဒီးဝၣ်ဒုးအိၣ်ဆိးဖးအံၤလီၤ. မ့မ့ၢ်လၢဖးကၠီၤဃၢၣ်အဖှဲးတဖှဲးနာ်က့ သဝီလၢဖးကၠီၤဃၢၣ်တသဝီတဖျၢၣ်နာ်က့ဒုး ပှၤသဝီဖိဒူၣ်နာ်က့ စုလိၤဒုးဒီးဃဲဒီးဒီဒီးကျိဒီးဝၣ်န့ၣ်ဒီးကွၢ်ဒီးနၤဒုးန့ၣ် အိၣ်ဆိးဖးအံၤလီၤနၤ. ဖဲဘျီန့ၣ် တဲဝဲဒၣ် ဖးကၠီၤဃၢၣ်သဝီသးပှၢ်ဒီး တဲဝဲဒၣ်သၣ်လီၤတဲာ်သဝီသးပှၢ်ခံဂၤန့ၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်ဘၣ်ဃးလၢ တဲဝဲမ့ၢ်စိတဖှဲးန့ၣ် အဝဲကဘၣ်ကဲထီၣ်ဝဲဒၣ်ပှၤပျဲၢ်မး, ကဘၣ်ကဲထီၣ်ဝဲဒၣ်လၢ ဖးကၠီၤဃၢၣ်အသဝီဖိအပျဲၢ်တဲဝဲ. မ့မ့ၢ်လၢသၣ်လီၤတဲာ်မ့ၢ်နၢၤန့ၣ် တဲဝဲဒၣ် ဖးကၠီၤဃၢၣ်အသဝီဖိန့ၣ် အကဘၣ်ကဲထီၣ်ဝဲဒၣ်သၣ်လီၤတဲာ်အသဝီဖိအပျဲၢ်နၤ, အီ ကန့ၣ်ဃီဧါနၤ, ဒီးဖဲန့ၣ်ဘျီန့ၣ် တဲဝဲဒၣ် အဝဲသ့ၣ်တဖၣ်န့ၣ်ဒုး တခီလၢဖှဲးန့ၣ်လၢနၤလီၤ လၢပျဲၢ်ဖိပျဲၢ်လံၤလီၤနၤ, ပှၤမ့မ့ၢ်လၢသၣ်လီၤတဲာ်အပျဲၢ်ဖိ ဘၣ်ဃးလၢ အဲၣ်မံၤဟူဒုး ပှၤကၠီၣ်ထံထီၣ်သးယဲနၤ တၢ်တဘျီညါလဲၤကဲန့ၢ်ပှၤပျဲၢ်မၤပ့ၢ်ဘၣ်လံနၤ ဆိကမိၣ်လိာ်သး, နၤဒုးသရၣ်ဒုးန့ၣ်လီၤနၤ, နၤလီၤသရၣ်ယဲ အဲၣ်မံၤဟူန့ၣ်, ဖဲဘျီန့ၣ် ပှၤသဝီဖိကျါနၤဒုး အၢၣ်လီၤတနီၤနီၤဒုး အၢၣ်လီၤတဘူၣ်ယံၤဘၣ်နၤ, မ့ၢ်ဘၣ်ဃးလၢသၣ်လီၤတဲာ်သဝီတဖျၢၣ်န့ၣ်ဒုး အၢၣ်လီၤဝဲတဘူၣ်ဘၣ်နၤ, အၢၣ်လီၤဘူၣ်တနီၤလီၤ, တနီၤနီၤဒုးပျံၤတၢ်ယဲ, ဘၣ်လၢသၣ်လီၤတဲာ်တၢ်တကျၢၤသံဘၣ်ဃီနၤ ဒီးမ့မ့ၢ်လၢဖးကၠီၤဃၢၣ်သဝီတဖျၢၣ်န့ၣ်ဒုး အၢၣ်လီၤညါပြးန့ၣ် ဃူဖးန့ၣ်, ဒဲးလီၤအခံဘ့ၣ်လီၤအဆ့ကလၢ်န့ၣ် မ့ၢ်ဖိဒံဖိသၣ်မ့ၢ်ဂ့ၤ မုၣ်ကနီၤဖိသၣ်ခွါမ့ၢ်ဂ့ၤဒုး ပှၤ တၢ်မဲာ်ခိၣ်မဲာ်ဆှးဒုးတအိၣ်လၢၤဘၣ် မ့ၢ်ဒၣ်တဖှဲးန့ၣ်ဒုး ပှၤ နါဝဲဒၣ်သရၣ်ဖးကၠီၤဃၢၣ်တဲနၤ, ဒီးဖးကၠီၤဃၢၣ်န့ၣ် ဖးပံဖးကျၢၤညါဘၣ်တဂၤန့ၣ်ဒုး, လဲၤစးထီၣ်မ့ၢ်လၢအလဲၤဟ့ၣ်ဆဲးဝဲဒၣ်ကသံၣ်တခိၣ်လၢ အပနၢ်ဟ့ၣ်လီၤဝဲဒၣ်အပနၢ်ဖးခံဒုန့ၣ်န့ၣ် တဲဝဲလဲၤလၢသရၣ်န့ၣ်အိၣ်ဘျီန့ၣ်တဲဝဲ စးထီၣ်ဟဲက့ၤဘျီန့ၣ် ဃ့ဘူၣ်ပှၤသဝီဒီသဝီန့ၣ် ပှၤသဝီဖိတဘူၣ်အီၤနီတဒူၣ်လၢၤဘၣ်နၤ, စးထီၣ်ဖဲဘျီန့ၣ် တၢ်ဟဲတၢလီၤလံ တၢ်နံၤညါဒုး, ပှၤ ဖးကၠီၤဃၢၣ်န့ၣ် ဒဲးလီၤစု ဒဲးလီၤခီၣ် ဒဲးလီၤခိၣ် ဒဲးလီၤအနၢ် ဒဲးလီၤမဲာ်သၣ် ဒဲးလီၤစုခီၣ်လၢ်ကလၢ်ဖးတဘျီညါန့ၣ်ဒုး, တၢ်သိၣ်တၢ်သီဒုးတအိၣ်ဘၣ်လၢထိမ့ၢ်နၢၤထိတုၤသံန့ၣ်တဲဝဲ ကန့ၣ်ဃီဧါနၤ, ပှၤဖးကၠီၤဃၢၣ်ဒုးထိဒုးတန့ၢ်ဘၣ် ပှၤထိဒုးတသ့ဧါဘၣ် နာ်က့ဒုးအိၣ်လီၤလၢကသံၣ်ပံကသံၣ်ကျၢၤလီၤနၤ, မ့မ့ၢ်လၢသၣ်လီၤတဲာ်ဒုး အဖုသိၣ်လီၤဘၣ်ဃးလၢတၢ်ထိသ့ၣ်, တၢ်ကျီသ့ၣ် မတၤသ့ၣ်ဒုးန့ၣ် ပှၤန့ၢ်ခဲလၢာ်လီၤ မ့မ့ၢ်လၢသၣ်လီၤတဲာ်ဒုးထိဂ့ၤမး, မ့မ့ၢ်လၢ ဝဲဖးကၠီၤဃၢၣ်တဂၤန့ၣ်ဒုး ထိတကျၢၤသံဘၣ် နာ်က့ဒုး တၢ်နထိဒုးတူၢ်ဝဲပ့ၤဖဲကြၢးယဲနၤ, နဒုးနခးဒီးကျိတခါလီၤတနုာ်ဘၣ်နၤ မ့မ့ၢ်နထိအခါန့ၣ်ဒုး ယုၢ်ယုၢ်ဒုးမၤတပ့ၢ်ဘၣ်နၤ မ့မ့ၢ်ဖဲန့ၣ်ဘျီန့ၣ် စးထီၣ်လီၤနၤ တၢ်ပြၢစးထီၣ်လံတဲဝဲ, ပှၤသဝီသးပှၢ်ခံဂၤန့ၣ်ဒုးကဲဒဲးလူၤကံယဲ, ဖးကၠီၤဃၢၣ်သဝီသးပှၢ်ဒီး သၣ်လီၤတဲာ်သဝီသးပှၢ်ခံဂၤန့ၣ် ကဲဒဲးလူၤကံနၤ, စးထီၣ်ဟီနၤ တဘျီညါဒုးစးထီၣ်သ့လံ, ပှၤ မ့မ့ၢ်လၢအဲၣ်မံၤဟူဒုးကိးဝဲဒၣ်သရၣ်လၢ သၣ်လီၤတဲာ်န့ၣ်ဒီး သရၣ်သၣ်လီၤတဲာ်ဧၢတဲဝဲ, ပှၤမၤမူနီၤ မၤမူနီၤတဲဝဲ ဒီး မုၣ်ကနီၤ 30 ဖိသၣ်ခွါ 30 အကျါန့ၣ် နာ်က့ဒုးကိးပသူကလၢ်ဖးန့ၣ် ထိဝဲဒၣ် တဘျီညါန့ၣ် ထိနၤ, ထိ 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 ထိတဲဝဲ မ့မ့ၢ်လၢဖးကၠီၤဃၢၣ်တဂၤန့ၣ်ဒီး ထိနၢ်ကံၣ်ထိနၢ်ကိၤလီၤဘၣ်တဂၤန့ၣ် ထိတကျၢၤဘၣ်နၤ, မ့မ့ၢ်လၢသၣ်လီၤတဲာ်တဂၤန့ၣ်န့ၣ် ကျၢၤတဲဝဲ, တချုးလၢဖုကနၢသံတဘၣ်န့ၣ် ဖုကနၢသိၣ်လိဃာ်ဝဲဒၣ်သၣ်လီၤတဲာ်ဘၣ်ဃးလၢတၢ်ထိသ့ၣ်တဖၣ်န့ၣ်န့ၣ်, ပှၤစံးလိာ်သးထံဆးလၢပှဲၤလီၤဘၣ်န့ၣ်ဒုး, ဒီးတၢ်တနံၤညါဒုးတိၢ်ကီၢ်ဒီးဖးကၠီၤဃၢၣ်န့ၣ်တဲဝဲ, သၣ်လီၤတဲာ်န့ၣ် ခီၣ်ထံးန့ၣ် ပှၤ ဖးကၠီၤဃၢၣ်န့ၣ် ထိညါဖီဖးဖီဖးဖီဖးန့ၣ်, ပှၤသၣ်လီၤတဲာ်ကွၢ်ဃဲလဲၣ် တၢ်အံၤဒုး ယမ့ၢ်ပျၢ်လီၤဒုး နၤဒ့ခံဒုး ဖီဝဲဒၣ်အံၤဒုး ယံာ်ထီၣ်ယံာ်ထီၣ်လီၤန့ၣ် တဲဝဲသၣ်လီၤတဲာ်န့ၣ်, ပှၤသၣ်လီၤတဲာ်ဆှီလဲၤလဲၤလီၤနၤ ပှၤထိတဘၣ်ယံၤဘၣ်နၤ သၣ်လီၤတဲာ်တၢ်န့ၣ်, ဖးကၠီၤဃၢၣ်ဒုးလိာ်ထိတၢ်တပျၢ်လီၤလီၤဘှံးယဲနၤ, လၢလီၤဘှံးလီၤန့ၣ် တဲဝဲ တၢ်ဟဲလူၤတငီၢ်ဃီၤဝဲဒၣ်သၣ်လီၤတဲာ်န့ၣ် တဲဝဲ, ဖးကၠီၤဃၢၣ်ဟဲတငီၢ်ဃီၤသၣ်လီၤတဲာ်ဘၣ်ဘၣ်န့ၣ် သၣ်လီၤတဲာ်ပျၢ်ဝဲဒၣ်မဲာ်သၣ်မ့ၢ်န့ၣ် တထံၣ်ပၢပၢဒၢန့ၣ်, တဲဝဲဒၣ်ဖးကၠီၤဃၢၣ်န့ၣ် လီၤဃံဆ့ၣ်နီၤထံးခံထၢနၤ ပှၤလၢလီၤဃံဆ့ၣ်နီၤထံးခံထၢဘျီန့ၣ် တဲဝဲတၢ်ကၠီၣ်ထံထီၣ်သးယဲနၤ, တၢ်ကွၢ်ထီၣ်သၣ်လီၤတဲာ်မဲာ်သၣ်တဘျီ အါ မ့ၢ်ယအုၣ်ဘျီညါန့ၣ်ဒုး တၢ်ဖီၣ်လၢဒီတဘ့ၣ်နၤ ဘျီညါန့ၣ်ဒုး, တၢ်ဖီၣ်ထီၣ်ဒီတဘ့ၣ်, ပှၤ ဖးကၠီၤဃၢၣ်တုၤမ့ၢ်လၢဖးကၠီၤဃၢၣ်ဖီၣ်ထီၣ်ဒီတဘ့ၣ်လီၤန့ၣ် သၣ်လီၤတဲာ်နၤအံၤထုးထီၣ်ဒီတဘ့ၣ်ဃီ ဝဲဒၣ်လၢအဖုဟ့ၣ်တ့ၢ်အီၤလၢ အယီၢ်ဒ့လိၤတဘ့ၣ်န့ၣ်န့ၣ်, ထုးထီၣ်ညါဒီလၢအယီၢ်ဒ့လိၤလၢဒီကြီပူၤန့ၣ် ခရ့ကနၤယံလီၤ ဘျီညါန့ၣ်ဒုး, ပှၤဖးကၠီၤဃၢၣ်န့ၣ် ကျီလိာ်သးဒီး အဝဲသၣ်လီၤတဲာ်န့ၣ်, ကျီလၢဒီလံနၤ, ကျီ ကျီဘၣ်လိာ်သးနာ်က့တနုာ်နီတဂၤဘၣ်နၤ, ဖဲန့ၣ်ဘျီန့ၣ် သၣ်လီၤတဲာ်ဒုးဒွးဒုး တလိၣ်ဘၣ်ယၤကထိ ကျီထိကၠီနၤ, ဖဲန့ၣ်ဒုး ဖးကၠီၤဃၢၣ်ဟဲဃီၤဘူးထီၣ်ဘူးထီၣ်န့ၣ် သၣ်လီၤတဲာ်ပျၢ်မဲာ်သၣ်ဖးကဒီး, ပှၤမဲာ်သၣ်ဒုး တဲဝဲဒၣ်မ့ၢ်ဘၣ်ဃးလၢဖးကၠီၤဃၢၣ်တၢ်ဒုး မဲာ်သၣ်နာ်က့ဆံၣ်လါမးမးအထံၣ်အထံၣ်အထံၣ်ဘျီန့ၣ်, တဲဝဲဖးကၠီၤဃၢၣ်တၢ်န့ၣ် ခိၣ်သၣ်ဃ့မူၤထီၣ်ယံနၤဧၢ, ခိၣ်သၣ်ဃ့မူၤတဘျီညါန့ၣ်ဒုး တိၢ်ကီၢ်ဒီးသၣ်လီၤတဲာ်န့ၣ် ခိၣ်သၣ်ဃ့မူၤထီၣ်ဘျီန့ၣ် တဲဝဲသၣ်လီၤတဲာ်ပျၢ် ညါပၢပၢဒၢန့ၣ် ထး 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 ထးမးထး ထးမးထး ခိၣ်သၣ်ဃ့န့ၣ် ဒီးစုခိၣ်လၢာ်န့ၣ်, ပှၤဖးကၠီၤဃၢၣ်န့ၣ်ဒုး ခိၣ်သၣ်ဃ့မူၤထီၣ် မူၤထီၣ် မူၤထီၣ် မူၤထီၣ်လၢန့ၣ်, ဖးကၠီၤဃၢၣ်န့ၣ်ရ့းလီၤဖၢနၤ, ဖးလီၤကၠီၤဃၢၣ်ရ့းလီၤဖၢဘျီန့ၣ် တဲဝဲဒၣ် ဖးကၠီၤဃၢၣ်အသဝီဖိဒူၣ်န့ၣ်ဒုး ပှၤကိးပသူညါလၢဂဲၤထၢၣ် ဂဲၤထၢၣ် ဂဲၤထၢၣ်တဲဝဲ, မ့မ့ၢ်လၢသၣ်လီၤတဲာ်တဖၢန့ၣ်ဒုး တသီၣ်တသဲနီတမံၤတဘၣ် ဘှ့ၣ်ယုၢ်ကလါလီၤတဲဝဲ, တကၠိဖိလီၤန့ၣ် ဖးကၠီၤဃၢၣ်န့ၣ် ဒဲလီၤညါသးနါပှၢ်န့ၣ် သၢထံၣ်တကပၤ သၢထံၣ်တကပၤ သၢထံၣ်ဘှံးန့ၣ်တဲဝဲ, တၢ်ဒဲလီၤညါမဲာ်သၣ်ဘျီန့ၣ် တၢ်ဖီၣ်ဒီးဒီတမ့ၢ် တၢ်ကိးလီၤညါစုန့ၣ် ပြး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 န့ၣ် တနုာ်နီတစဲးဘၣ်ဘျီန့ၣ် တဲဝဲ, ပှၤ ဖဲန့ၣ်ဒုး ဖးကၠီၤဃၢၣ်ဒီးမဲာ်သၣ်န့ၣ် အိၣ်ညါဂီၤယၢၤနၤန့ၣ် မ့မ့ၢ်လၢသးလီၤတဲဒုးအိၣ်လီၤခုၣ်ခုၣ်ဖိမုၢ်မုၢ်ဖိဒံးလီၤနၤ. သးလီၤတဲဒွးဒုးပှၤတဂၤဒုး ယမ့ၢ်မၤသံအီၤဒုး ကဘၣ်မၤသံယါလဲၣ်တကွဲးလဲၣ်နၤ. အီ ဘၣ်ဆိကမိၣ်စါဝဲတကွဲးနၤ. အါ ဖဲလီၤန့ၣ် ဖးကၠီၤဃၢၣ်ဒီးသးလီၤတဲန့ၣ်ဒုး သးလီၤတဲနာ်က့မၤတနၢၤဘၣ်, ဒီးဖးကၠီၤဃၢၣ်န့ၣ်မၤတနၢၤဘၣ်နၤ. တၢ်ဝဲဒုးနာ်က့ဒုး မ့မ့ၢ်ဖးကၠီၤဃၢၣ်ဒုးဘၣ်ဒိဆါဒိတစဲး, ယံာ်ထီၣ်ယံာ်ထီၣ်ယါဖဲန့ၣ် တၢ်မုၢ်ထူၣ်ကအိၣ်ညါဘျီန့ၣ်န့ၣ် တဲဝဲသဝီသးပှၢ် ခံခီသဝီသးပှၢ်ကဒဲကဒဲန့ၣ် တဲဝဲ အါ ပကပျဲအိၣ်ဘှံးဝဲဒၣ် ပှၤထိခံဂၤတဘဲသု တဲဝဲ, ဒုးထိညါဒီနံၤမုၢ်ဒုးတုၤလၢမုၢ်ဟါဒုးမၤပ့ၢ်ဘၣ်လဲၣ်နၤ ပျဲအိၣ်ဘှံးတခီ, ပပျဲအိၣ်ဘှံးနၤ ပှၤခံဂၤဒုးထီၣ်ထူနၤအဃိန့ၣ်ဒုး ပပျဲအိၣ်ဘှံး တဲဝဲ. စးထီၣ်ဖဲန့ၣ် သးလီၤတဲန့ၣ် တဲဝဲဒၣ် ပတထိလၢၤဘၣ် တဲဝဲ ပမၤယါတဂ့ၤဘၣ်, ဒ်သိး ယထိတနၢၤအံၤဘၣ် မၤယါတနၢၤအံၤဘၣ်, ယမၤအီၤတနၢၤအံၤဘၣ် မၤယါတနၢၤအံၤဘၣ်အဃိန့ၣ်န့ၣ် တလိၣ်ပမၤလိာ်သးလၢၤဘၣ်နၤ. အါ ဖးကၠီၤဃၢၣ်ဒီး ကွၢ်လိာ်သးမ့ၢ်ဒီးသးလီၤတဲခံဂၤန့ၣ်ဒုး မ့ၢ်ဘၣ်ဘၣ်ဃးဖးကၠီၤဃၢၣ်န့ၣ်ဒုး ဆိကမိၣ်ဝဲနၤ, အါ ဆိကမိၣ်လၢသးအံၤနၤ, ပှၤတဂၤဒုးမၤတနၢၤအံၤဘၣ်နၤ, ထိလိာ်သးဒုးတနၢၤနီတဂၤဘၣ်အဃိန့ၣ်ဒုး ပကဘၣ်ကူၣ်လီၤကျဲလၢတဂၤလၢမံၤ တဂၤလၢတၢ်ကူၣ်သ့လီၤနၤဘျီညါဒုး ဖးကၠီၤဃၢၣ်န့ၣ် ဆိကမိၣ်ဝဲနၤ အါ ဘၣ်ယါဒံးဘဲ ကယါဝဲဒံးဘဲ. ဖဲန့ၣ်ဆၢကတီၢ်န့ၣ်န့ၣ် တဲဝဲဒၣ်မ့ၢ်ဘၣ်ဃးလၢသးလီၤတဲန့ၣ်လၢ အဝဲက့ၤအီထံခါန့ၣ် တဲဝဲ ဖးကၠီၤဃၢၣ်အပျဲၢ်ဖိဖဲန့ၣ်ခံဂၤ တဲဝဲ တၢ်လဲၤခီလဲန့ၢ်ဝဲဒၣ်ထံလၢ ထံတၢၢ်ဖဲန့ၣ်တခံတၢၢ်န့ၣ် လၢဝဲဒၣ်လၢသးလီၤတဲအသဝီဖိဒၢဃာ်ထံဖဲတၢ်ကပၤခံတၢၢ်န့ၣ်န့ၣ် လၢပှၤထိကလီၤဘှံးဂီၢ်ကအီဝဲဂီၢ်န့ၣ်န့ၣ် တဲဝဲ ပှၤ ဖးကၠီၤဃၢၣ်အပျဲၢ်ဖိခံဂၤန့ၣ် လဲၤခီလဲဝဲဒၣ်လီၤန့ၣ် လဲၤပၢနုာ်ဝဲဒၣ်လၢ ကသံၣ်မူၤနၤ တဲဝဲ. ကသံၣ်တခါန့ၣ်ဒုး နမ့ၢ်အီဘၣ်န့ၣ်န့ၣ် နမူၤလီၤန့ၣ် နမၤတပ့ၢ်လၢၤဘၣ်နၤ. ဖဲမ့ၢ်န့ၣ် တဲဝဲဒၣ်ဖးကၠီၤဃၢၣ်န့ၣ်န့ၣ် အပျဲၢ်ဖိခံဂၤန့ၣ် အသဝီဖိခံဂၤန့ၣ် တၢ်လဲၤခီလဲဝဲဒၣ်ထံဖဲန့ၣ်ဘျီန့ၣ် တဲဝဲ အါ တုၤမ့ၢ်လၢသးလီၤတဲက့ၤဆ့ၣ်နီၤအိၣ်ဘှံးဘျီန့ၣ် သဝီသးပှၢ်မ့ၢ်ဂ့ၤ တၢ်ဒုးအီဝဲဒၣ်ထံတခါဃီ ဝဲဒၣ်လၢသးလီၤ အဝဲ ဖးကၠီၤဃၢၣ်အပျဲၢ်ဖိသဝီဖိဒူၣ်န့ၣ် လဲၤခီလဲဝဲဒၣ်ထံတၢၢ်န့ၣ်န့ၣ် ဖဲန့ၣ်ဆၢကတီၢ်န့ၣ် သးလီၤတဲန့ၣ် အီဘၣ်ထံခါန့ၣ်လီၤနၤ. တုၤမ့ၢ်လၢသးလီၤတဲအီဘၣ်ထံတခါဘျီန့ၣ် ခိၣ်သၣ်ဃံမူယူၤနၢ်မူယူၤ ကွၢ်တၢ်န့ၣ် မဲာ်ခံးသူနၢ်ခံးသူနၤ. တဘျီဒုး တဲဝဲဒၣ်သးလီၤတဲန့ၣ် မၤတပ့ၢ်လၢၤဘၣ်နၤ. သူၣ်ကနီၤသးကနီၤလီၤန့ၣ် တၢ်တဝါထီၣ်ကပၢၤထီၣ်နံၤထီၣ်မၤတပ့ၢ်လၢၤဘၣ် တဘျီညါန့ၣ်ဒုး မ့မ့ၢ်လၢ ဖးကၠီၤဃၢၣ်အပျဲၢ်ဖိသဝီဖိဒူၣ်န့ၣ်ဒုး တၢ်က့ၤတဲဖှိၣ်လိာ်သးပြီၤပြီၤ တဲဝဲဒၣ် ဘျးလံ တဘျီညါန့ၣ်ဒုး သးလီၤတဲန့ၣ်ဒုးဘျးလံ ပဒုးအီဝဲဒၣ်ဒီး ထံခံတၢၢ်န့ၣ်ဒုး ပလဲၤကၠုလီၤန့ၢ်ဒီး လၢကသံၣ်မူၤကသံၣ်ဘှီးလံနၤ. အဃိန့ၣ် ပလဲၤကၠုလီၤန့ၢ်အီၤလံ အဝဲသ့ၣ်န့ၣ်ဒုးအီလံနၤ. အဃိန့ၣ်ဒုး တဘျီညါဒုး ဖးကၠီၤဃၢၣ်နၢၤတၢ်ဟီ တဘျီညါဒုး အါ စးထီၣ်ဖဲန့ၣ်ဘျီန့ၣ် တဲဝဲသးလီၤတဲဒွးလိာ်သးဒုးတညီလၢၤဘၣ် အီဘၣ်ထံတခါဒုးတပ့ၢ်ဘၣ်နၤ. သးလီၤတဲကွၢ်ထီၣ်သဝီသးပှၢ်မဲာ်တဲဝဲ သဝီသးပှၢ် နထံခါထံဂ့ၤထံဝါဝဲလဲၣ်နၤ ထံတခါအီလီၤထံကီးမၤတပ့ၢ်လၢၤလဲၣ်နၤ. သဝီသးပှၢ်ကွၢ်လီၤဝဲဒၣ်ထံ အ့ မ့ၢ်ဒီးထံတခါ ထံခါတဆံနီၤကဲးဒီး ထံခါအိၣ်ညါလါယုၢ်လၢ်ဒီး အ့ သဝီသးပှၢ်စးထီၣ်ဘျီန့ၣ် သဝီသးပှၢ်န့ၣ် တဲဘၣ်ဝဲဒၣ် ပှၤဒူဖိသဝီဖိန့ၣ် တဲဝဲပတပျဲထိပှၤညီလၢၤဘၣ်လံ သးလီၤတဲဒုး အီဘၣ်ပှၤမၤကသံၣ်ဘုၣ်လံနၤ အဃိန့ၣ်ဒုး တပ့ၢ်လၢၤဘၣ် အဃိန့ၣ်ဒုး ပကတပျဲထိလၢၤဘၣ် ပှၤခံဂၤန့ၣ် တမ့ၢ်လၢလီၢ်ခံမ့ၢ်ဝဲဂၤမး ပကပျဲထိကဒါက့ၤနၤ. အါ တဘျီညါဒုး ဖးကၠီၤဃၢၣ်န့ၣ်ဒုး ကိးပသူထီၣ်လံနၤ သ့ဝဲလဲၣ်နၤ သ့ဝဲလဲၣ်နၤ ဘၣ်မၤဝဲသ့ ဘၣ်ထိဝဲသ့ အါ တသ့ဘၣ်တၢ်နံၤညါဒုး ပှဲၤကံပှဲၤဂီၤလီၤ လီၢ်ခံလီၢ်လၢ်ဒုး ထိတမုာ်လၢၤဘၣ်နၤ ကထိတၢ်တဝီညါလီၤနၤ. ဖးကၠီၤဃၢၣ်အသဝီဖိ ဖးကၠီၤဃၢၣ်အသဝီသးပှၢ်နာ်က့ဒုး ပှၤကပျဲယါဝဲလီၤနၤ တဘျီညါန့ၣ်ဒုး စးထီၣ်ဖဲန့ၣ်ဘျီန့ၣ် တဲဝဲဒၣ်ဖးကၠီၤဃၢၣ်အဖှဲးဖှဲးန့ၣ်ဒုး တဲဝဲဒၣ်လၢကထိပျဲယါဝဲဒၣ်သးလီၤတဲလီၤနၤ. သးလီၤတဲဒုး ဆိကမိၣ်လိာ်သးဒုး မၤတပ့ၢ်လၢၤဘၣ်နၤ. သးလီၤတဲကွၢ်ထီၣ်ဝဲဒၣ်သဝီသးပှၢ်မဲာ် ဒီးကွၢ်ထီၣ်ဝဲဒၣ်မုၣ်ကနီၤ 30 ဖိသၣ်ခွါ 30 အခိၣ်ရၢၢ်န့ၣ်မဲာ်ဒီး ကွၢ်လီၤဝဲဒၣ်အပျဲၢ်ဖိအဲၣ်မံၤဟူမဲာ်န့ၣ် တဲဝဲ ယမၤတပ့ၢ်လၢၤဘၣ် တဝီညါဒုး ယထိတပ့ၢ်လၢၤဘၣ်. ဘၣ်မနုၤဃိလဲၣ် ယအီဘၣ်ထံတခါန့ၣ် ကဲဝဲဒၣ် ထံခါတမ့ၢ်ထံဂ့ၤထံဝါဘၣ် ထံတခါဒုးထံ ပှၤကူၣ်ယၤကၠီတီလီၤအဃိန့ၣ်ဒုး ပှၤတပ့ၢ်လၢၤဘၣ်. ယတမၤလၢၤဘၣ်. ယမ့ၢ်ဘၣ်တူၢ်ဆိသးန့ၣ် ယကကဲဝဲဒၣ်ဝဲအဝဲသ့ၣ်ကုၢ်တဂၤလီၤနၤ. သုတဘၣ်ကဲပှၤကုၢ်နီတဂၤတဂ့ၤ တဲဝဲ. စးထီၣ်ဝဲလီၤန့ၣ် ဖးကၠီၤဃၢၣ်န့ၣ် ပှၤလဲၤစံၣ်တွံၢ်လီၤဝဲဒၣ်သးလီၤတဲန့ၣ် ဘျီညါသးလီၤတဲမူၤဝဲဒၣ် သးလီၤတဲအီဘၣ်ကသံၣ်ဘုၣ်တခါန့ၣ်အဃိန့ၣ်န့ၣ် တဲဝဲဒၣ်ခိၣ်မူၤနၢ်မူၤမၤတပ့ၢ်လၢၤဘၣ်. ကွၢ်နမးတဖျါလၢၤဘၣ်ဒီး ဘံၣ်မဲာ်မးဘံၣ်မဲာ်တဘူၣ်လၢၤဘၣ် တဲဝဲ ခိၣ်သၣ်ဃံတဖၣ်ညါန့ၣ် ရ့ညါဒ်သိးမီကဲန့ၣ် တဲဝဲ. အါ ဖဲလီၤန့ၣ် သးလီၤတဲ အဝဲဒၣ် တဲဝဲဒၣ်ဝံသးစူၤလီၤတၢ်တဝီညါဒုး ယဟ့ၣ်ဆိနၤလံနၤ. နာ်က့ဒုးလီၢ်ခံတဝီဒုး ကတိၤကီၢ်ဒံးနၤ. ပှၤဖဲန့ၣ်ဖးကၠီၤဃၢန့ၣ် အလၤတံၢ်လီၤညါဒၣ် သၣ်လီၤတဲာ်န့ၣ် ဖီဖး ဖီဖး ဖီဖး, ဖးကၠီၤဃၢန့ၣ် ထိမးထိန့ၣ် ထိဝဲဒၣ်သၣ်လီၤတဲာ်တၢ်န့ၣ် ဖဲန့ၣ်ထိမးထိတဝဲ, ထိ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 ဝဲဒၣ်ဝဲ ဖးကၠီၤဃၢထိဝဲဒၣ်သၣ်လီၤတဲာ်တုၤလၢ သၣ်လီၤတဲာ်န့ၣ် မဲာ်ဖျိးန့ၣ် လွံၢ်ဘ့ၣ်တဘျီဃီန့ၣ်, ပှၤသၣ်လီၤတဲာ်တဘျီညါန့ၣ်ဒုး နးဒ့ခံကၢ်တဝဲဒၣ် ခးန့ၣ်ဝ့ၢ်တဝဲ ပှၤမၤတပ့ၢ်လၢၤဘၣ်ဘျီန့ၣ် ဖးကၠီၤဃၢန့ၣ်ဒီး တၢ်ကၢထီၣ်ခံဒီးပျဲၢ်ဖိပျဲၢ်လံၤန့ၣ်ဒုးက့ၤလီၤနၤ, က့ၤလၢတၢ်သူၣ်ခုသးခုပူၤန့ၣ် တဝဲမ့ၢ်ဘၣ်ဃးလၢဖးကၠီၤဃၢ အသဝီဖိဒူၣ်န့ၣ်ဒုး ဘ့ၣ်လီၤဖျီၣ်ခံ ဘ့ၣ်လီၤဆ့ကၤ ပျးလီၤအလံၣ်ဧါ ပျးလီၤအခံဧါ ပျးလီၤအထံၣ်ဧါ တဝဲတၢ်ဒဲးလီၤအခံကလၢ်န့ၣ်, သဝီဖိကျါန့ၣ်ဒုး က့ၤကိးပသူညါနၢၤလံ, နၢၤလံန့ၣ် ပြးပြးဘျီန့ၣ်တဝဲ သၣ်လီၤတဲာ်ဒုး တၢ်နံၤညါန့ၣ်ဒုး မဲာ် တုၤလၢမဲာ်နံၤလီၤမၢ်လွံၢ်ဘ့ၣ်ထံဃီန့ၣ် ပှၤတူၢ်ဘၣ်တမုာ်လၢၤဘၣ်နၤ သၣ်လီၤတဲာ်တဘျီညါန့ၣ်ဒုး ပှၤဒိၣ်ပိာ်ခွါဒုးဒွးလိာ်သးဒုးတဂ့ၤတဝါလၢၤဘၣ် တဘျီညါဒုး ဟးလၢပှၤသိးပှၤကျါဒုးနံၤထီၣ်ဒုး ပှၤမဲာ်လီၤမၢ်လွံၢ်ဘ့ၣ်ကဒုး ဟးနံၤဘူၣ်လၢၤဝဲလဲၣ်နၤ သၣ်လီၤတဲာ်ထၢထီၣ်က့ၤအမဲာ်ထီၣ်န့ၣ် ပြးပြးဘျီန့ၣ်တဝဲ သၣ်လီၤတဲာ်ကွၢ်ဝဲဒၣ်လၢ အဲၣ်မံၤဟူအပၢ်န့ၣ်, အဲၣ်မံၤဟူအပၢ်န့ၣ် တဝဲဒၣ်ဘၣ်ဃးလၢအဲၣ်မံၤဟူအပၢ်တၢ်န့ၣ်န့ၣ် သ့လီၤပှၤတၢ်န့ၣ် တပံလၢၤဘၣ်နာ်က့ ခိၣ်နူာ်တပံအါဘၣ်နာ်က့န့ၣ် သ့လီၤပှၤတၢ်န့ၣ်, တၢ်ဟဲဃီၤဝဲဒၣ်ဆူ သၣ်လီၤတဲာ်န့ၣ်တဝဲ, ဖိဒိၣ်ခွါ အ့ၣ်ထီၣ်က့ၤနမဲာ်န့ၣ် ဖါတံၢ်ကထီထီၣ်န့ၢ်နမဲာ်တဝဲ, ဖဲလီၤန့ၣ် အဲၣ်မံၤဟူအပၢ်တၢ်န့ၣ် ထီထီၣ်န့ၢ်ဝဲဒၣ်သၣ်လီၤတဲာ်အမဲာ်န့ၣ် လွံၢ်ဘ့ၣ်န့ၣ်လၢလီၤတဲာ်န့ၣ်, ထဲထဲထဲလီၤန့ၣ် တၢ်ကျၢၤလီၤနၤ, တၢ်ဒဲးတံၢ်လီၤဝဲဒၣ်အဲၣ်မံၤဟူမဲာ်သၣ်တထံၣ်န့ၣ် ဖး ဖါတံၢ်တၢ်န့ၣ်, တၢ်ဒဲးတံၢ်လီၤဝဲ ဖး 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 သၢထံၣ်တၢ်ထိးပှဲၤလီၤဝဲဖံးဖံးဘျီန့ၣ်တဝဲ, အမဲာ်သၢဘ့ၣ်လွံၢ်ဘ့ၣ်န့ၣ်န့ၣ် က့ၤကျၢၤထီၣ်က့ၤတွးဒ်သိးလီၢ်လီၢ်လီၤနၤ စးထီၣ်ဖဲလီၤန့ၣ် အဲၣ်မံၤဟူကွၢ်လီၤအပၢ်န့ၣ် အဲၣ်မံၤဟူဖုးဘၣ်သးအံၤလီၤနၤ, ပှၤအပၢ်တဂၤဒုးဖးကျၢၤညါနၤ, စးထီၣ်ဘျီန့ၣ် တဲဝဲဒၣ်ဖဲန့ၣ်န့ၣ် ပှၤ ဘၣ်ဃးလၢဖးကၠီၤဃၢၣ်တဂၤန့ၣ်န့ၣ် တဲဝဲဒၣ် မ့ၢ်ဘၣ်ဃးလၢဖးကၠီၤဃၢၣ်န့ၣ် သထ့ဝဲဒၣ်လၢ အဝဲ ပှၤမူၤကျီၢ်မူၤပနၢ် ပှၤမၤမီၤခိၣ် ပှၤဆါအီၣ်ကသံၣ် ပှၤကဆါအီၣ်ကဆီတဖုဒုး ပီထီၣ်ဝဲဒၣ်လၢ ဖးကၠီၤဃၢၣ်အခံတဖုန့ၣ် အခံန့ၣ်သွါ ကနၤလဲၣ် ပီဝဲဒၣ်ဖးကၠီၤဃၢၣ်အခံန့ၣ်, မ့မ့ၢ်လၢသထ့လၢဝ့ၢ်ပူၤတဖုန့ၣ်လၢ အစဲးဝဲဒၣ်လၢအဲၣ်မံၤဟူဒီးသးလီၤတဲာ်ဖီတၢ်တဖုန့ၣ်ဒုးတဝဲ, တၢ်တဖုန့ၣ်ဒုးအိၣ်တ့ၢ်ဝဲဒၣ်ဖဲ အဝဲသးလီၤတဲာ်သဝီပူၤလီၤနၤ စးထီၣ်ဘျီန့ၣ် တဲဝဲဒၣ်လၢမ့မ့ၢ်လၢသထ့န့ၣ်ဒုး တၢ်အဲၣ်ဒိးက့ၤကွဲဝဲဒၣ်အဲၣ်မံၤဟူန့ၣ် တဲဝဲ, တၢ်အဲၣ်ဒိးက့ၤကွဲဝဲဒၣ်အဲၣ်မံၤဟူဆူဝ့ၢ်ပူၤန့ၣ်, သထ့တဖုန့ၣ် တၢ်အဲၣ်ဒိးက့ၤကွဲဝဲဒၣ်အဲၣ်မံၤဟူဘၣ်မနုၤဃိလဲၣ် တၢ်ကက့ၤမၢဒၣ် တၢ်က့ၤဖီန့ၢ်အီၤတၢ်, ဒီးတၢ်ကဟ့ၣ်ဝဲကျိၣ် တၢ်ကဟ့ၣ်ဝဲစ့ဂ့ၤဂ့ၤလီၤနၤ. စးထီၣ်ဖဲနာ်က့အဲၣ်မံၤဟူန့ၣ် တုၤမ့ၢ်လၢသထ့တဂၤန့ၣ် ဟဲကိးဝဲဘျီန့ၣ် တဲဝဲ, အဝဲန့ၣ်တဆိကမိၣ်ဝဲဒၣ်လၢအသရၣ်သးလီၤတဲာ်အဂ့ၢ်အကျိၤနီတမံၤလၢၤဘၣ်, တဆိကမိၣ်ဝဲဒၣ်နီတမံၤလၢၤဘၣ်. ဖဲလီၤန့ၣ် အဲၣ်မံၤဟူန့ၣ် တၢ်တဟါန့ၣ်ဒ် တၢ်ပိာ်ထီၣ်ဝဲဒၣ်သထ့တဂၤန့ၣ်ခံန့ၣ်, ပှၤအဲၣ်မံၤဟူန့ၣ် ဖီတၢ်မံၤဒိၣ်မးတဲဝဲ, ဒီးဖီတၢ်န့ၣ်ဝံၣ်ဒိၣ်မး စးထီၣ်ဖဲန့ၣ် အဲၣ်မံၤဟူန့ၣ် လဲၤပိာ်ဝဲဒၣ်သထ့တဂၤန့ၣ်အခံလီၤနၤ. သထ့ဖးဒိၣ်တဂၤန့ၣ် တၢ်က့ၤကွဲအီၤဆူဝ့ၢ်ပူၤလီၤန့ၣ် အဲၣ်မံၤဟူန့ၣ် လဲၤပိာ်ဝဲအခံလီၤ. မ့မ့ၢ်လၢ ဖးကၠီၤဃၢၣ်န့ၣ်ဒုး က့ၤပိာ်လိာ်သးခံဒီးသထ့လၢ တဲဝဲဒၣ်လၢ မီၤခိၣ်သထ့တဂၤန့ၣ်န့ၣ် တၢ်လဲၤပိာ်အခံလံနၤ. မ့မ့ၢ်လၢသးလီၤတဲာ် ဒီးသဝီဖိဒူၣ်န့ၣ်ဒုး အိၣ်တ့ၢ်လၢလီၢ်ခံန့ၣ်ဒုး သူၣ်ကိၢ်သးဂီၤ, ဖဲန့ၣ်ဒုး ဘၣ်ယိၣ်န့ၣ်ထံၣ် ဖးကၠီၤဃၢၣ်အသဝီဒူၣ်ဖိတဒူၣ်န့ၣ်န့ၣ် အဝဲသ့ၣ်ကဟဲမၤဆိးမၤဆါဒီးအဝဲသ့ၣ်လီၤနၤ. ဘၣ်ဆၣ် မ့မ့ၢ်လၢသးလီၤတဲာ်ဒုးကွၢ်ထီၣ်ဝဲဒၣ်သဝီသးပှၢ်မဲာ်န့ၣ် တဲဝဲဒၣ်ဒ်အံၤနၤ, သဝီသးပှၢ်ဧၢ, တဘၣ်လိၣ်နကိၢ်နသူၣ်ကိၢ်သးဂီၤတဂ့ၤ တဲဝဲ. ယမ့ၢ်တသံတဘၣ် ယမ့ၢ်အိၣ်ဒံးဖဲသဝီတဖျၢၣ်အပူၤန့ၣ်န့ၣ် တဲဝဲနၤ, သုတဘၣ်ကိၢ်တဂ့ၤ တဲဝဲ. ဒီးသးလီၤတဲာ်နၤ တုၤမ့ၢ်လၢတဲထီၣ်သဝီသးပှၢ်ဒီး အဝဲမုၣ်ကနီၤ 30 ဖိသၣ်ခွါ 30 အခိၣ်ကျါဘျီန့ၣ် တဲဝဲ, သးလီၤတဲာ်တဲယၤဘျီန့ၣ် တဲဝဲ ပှၤဒူၣ်နာ်က့ဒုးသူၣ် အဝဲဒ်သိးသူၣ်ဟဲဆူၣ်ထီၣ်သးဟဲဆူၣ်ထီၣ် ဒ်သိးတၢ်ကိၢ်တၢ်ဂီၤန့ၣ် ဒ်သိးဘၣ်ပျံၤဘၣ်ဖုးတၢ်ယါန့ၣ် တအိၣ်လၢၤဘၣ်နၤ. စးထီၣ်ဘျီန့ၣ် တဲဝဲ မ့မ့ၢ်လၢအဲၣ်မံၤဟူဒုးတတဲဘၣ်ဝဲဒၣ်အသရၣ်လၢအသရၣ်သးလီၤတဲာ်တၢ်နီတမံၤဘၣ်နၤ. တၢ်ကၢထီၣ်ခံကစုဒုဒီးတၢ်လဲၤပိာ်ဝဲဒၣ်သထ့ခံလီၤန့ၣ် တဲဝဲ. ပှၤ သးလီၤတဲာ်ဒုးသူၣ်တမုာ်သးတမုာ်ယဘၣ်နၤ. ပှၤပျဲၢ်ဖိတဂၤဒီး ပှၤနၤ ပိာ်လီၤညါသးခံတယၤဒီးဖးယံာ်ဖိဂီၢ်လံဒီး အဝဲလဲၤပိာ်ညီပှၤခံဒီးတဲကျၢၤတၢ်နီတမံၤဘၣ်ခါဒီး ပှၤအသူၣ်ဖးလီၤအသးဖးလီၤညါနၤ. ဘျီန့ၣ် မ့မ့ၢ်လၢသးလီၤတဲာ်ဒီး ဒွးလိၣ်ဘၣ် လဲၤပိာ်ဒၣ်ဝဲနၤ, ယၤဒုးယကအိၣ်တ့ၢ်ဝဲကစၢၢ်ခိၣ်ဖဲလီၤနၤ. ဒီးဖဲလီၤန့ၣ် မ့မ့ၢ်လၢအဲၣ်မံၤဟူန့ၣ်ဒုး ပိာ်ထီၣ်ဝဲဒၣ်သထ့ခံန့ၣ်လဲၤဝဲဒၣ်န့ၣ်, လဲၤပိာ်သထ့ခံလီၤန့ၣ် လဲၤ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  ဒိးထီၣ်ဒီးလ့ၣ် ဒိးထီၣ်ဒီးလ့ၣ်လံ ဘျီန့ၣ်ဒုး ပှၤတဲဝဲဒၣ်လၢအဲၣ်မံၤဟူန့ၣ် တဒိးဘၣ်လ့ၣ်နီတဘျီနၤ. စးထီၣ်မးလၢနဒိးထီၣ်ဘၣ်လ့ၣ် ဒိးထီၣ်လ့ၣ် ဒိးထီၣ်လ့ၣ် ဒိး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 လီၤန့ၣ် ဒိးထီၣ်ကသ့ၣ်, ဒိးထီၣ်ကသ့ၣ်လီၤန့ၣ် ဒိးထီၣ်ကဆီနၤ. ဒိးထီၣ်ကဆီလီၤန့ၣ် လဲၤတုၤဝဲဒၣ်လၢသထ့ဖးဒိၣ်တဂၤန့ၣ်ဟံၣ်လီၤ တဲဝဲ. တုၤလၢဝ့ၢ်ပူၤ သထ့ဖးဒိၣ်ဝ့ၢ်ပူၤန့ၣ် အဟံၣ်ပူၤန့ၣ် ပှၤအိၣ်ဒီးပျဲၢ်အိၣ်ဒီးဘီၣ်အိၣ်ဒီးခ့အိၣ်ဒီးပှၤအိၣ်ဒီးဖိမုၣ်အိၣ်ဒီးဖိမၢၤ, ပှၤအိၣ်ကလါနၤ, ဝဲန့ၣ်န့ၣ် တဲဝဲစးထီၣ်ဖဲန့ၣ်ဘျီန့ၣ် ပှၤသထ့တၢ်န့ၣ်ဒုးတၢ်မၢဝဲဒၣ်အဲၣ်မ့ၢ်ဟူဖီတၢ်ကိးမုၢ်နံၤဒဲးလီၤနၤ, အဲၣ်မ့ၢ်ဟူန့ၣ် ပှၤဟ့ၣ်လီၤဝဲဒၣ်တၢ်ဖံးတၢ်ညၣ်န့ၣ်ဒုး ကွၢ်လၢအဲၣ်ဒိးဖီတၢ်ဖံးတၢ်ညၣ်န့ၣ် တၢ်ဖံးတၢ်ညၣ်အိၣ်ဆိၣ်ဖးလီၤဘၣ်ဃးလၢသထ့တၢ်န့ၣ်ဟံၣ်ဒုး ဒီးသထ့တၢ်န့ၣ် တုၤမ့ၢ်လၢအဝဲ အဲၣ်မ့ၢ်ဟူဖီဝဲဒၣ်ကိးမုၢ်နံၤကိးမုၢ်နံၤဘျီန့ၣ် တဲဝဲ သထ့အပျဲၢ်ဖိမုၣ်ဂ့ၤ သထ့အဖိမုၣ်မုၣ်ဂ့ၤ သထ့အမါမုၣ်ဂ့ၤဒုး အဲၣ်ဝဲဒၣ် အဲၣ်မ့ၢ်ဟူတၢ်န့ၣ်ဒုး တဆံးဘၣ်နၤတဲဝဲ, တၢ်ပာ်ညီဝဲဒ်သိးဖိဒီးလံၤ တၢ်အဲၣ်ညီဝဲဒၣ်န့ၣ် ကွၢ်ကွၢ်န့ၣ် မ့မ့ၢ်လၢသထ့အမါတဒူၣ်နာ်က့ဒုး ကွၢ်ဝဲဒၣ်ဂ့ၤ ကွၢ်ဝဲဒၣ်အဲၣ်မ့ၢ်ဟူန့ၣ် ဂ့ၤထီၣ်ဒူၣ်ဒူၣ်လီၤန့ၣ် တဲဝဲ, တနံၤဘၣ်တနံၤ လဲၤဖှူလဲၤဖှူသူဝဲဒၣ်အဲၣ်မ့ၢ်ဟူတၢ်န့ၣ်လီၤနၤ. သထ့အမါတဒူၣ်န့ၣ်န့ၣ် သထ့န့ၣ် အမါအိၣ်တဂၤတကးဘၣ် အမါအိၣ်ဂၤလၢအဆံညါတဲဝဲ, အဃိန့ၣ် လဲၤဖှူဟဲလဲၤဖှူသူဝဲဒၣ်အဲၣ်မ့ၢ်ဟူတၢ်န့ၣ် ကိးမုၢ်နံၤ ကိးမုၢ်နံၤ သထ့အမါတၢ်န့ၣ်န့ၣ် သထ့အကစၢ်ဒၣ်လဲာ်န့ၣ် အဲၣ်ဒိးဖျီဝဲဒၣ်ဒီးအဖိမုၣ်ဒၣ်နၤ အဲၣ်မ့ၢ်ဟူန့ၣ်ဒုး, အဲၣ်မ့ၢ်ဟူန့ၣ်ဒုး တုၤမ့ၢ်လၢလဲၤအိၣ်လၢယံာ်ထီၣ်ယံာ်ထီၣ်ဘျီန့ၣ် ပှၤသထ့ငါအီၤလၢကျိၣ်လၢစ့ စ့အါထီၣ်ဂီၢ်ထီၣ်ယံာ်နၤ, ယံာ်ထီၣ်ယံာ်ထီၣ်ဘျီန့ၣ် တဲဝဲဒၣ်ဒုး အဝဲန့ၣ်ဒုး သးပ့ၤနီၣ်ဝဲဒၣ်ဟံၣ်ဖိဃီဖိဒီး သးပ့ၤနီၣ်ဝဲဒၣ်သရၣ်သၣ်လီၤတဲာ်လၢာ်န့ၣ်လၢာ်လံ တဲဝဲ, သးပ့ၤနီၣ်ဝဲဒၣ်အမိၢ်ဒီး အသးပ့ၤနီၣ်ဝဲဒၣ်အပၢ်လံ ဘျီန့ၣ် အဲၣ်မ့ၢ်ဟူန့ၣ် တဘျီန့ၣ် အဲၣ်မ့ၢ်ဟူနာ်က့န့ၣ် သထ့ဖးဒိၣ်တကိး သထ့ဖးဒိၣ်န့ၣ် ကပြၢဝဲဒၣ်ဘၣ်ဃးလၢ ပှၤဖီတ့ၢ်အီၣ်ဒၣ်လီၤနၤ, မတၤဖီဒၣ်ဝံၣ်လဲၣ် မတၤဖီဒၣ်ဝံၣ်လဲၣ်, လၢနပျဲၢ်ဖိလၢဖီဒၣ်မ့ၢ်ဝံၣ်ကတၢၢ်တၢ်န့ၣ်ဒီး ပှၤဃုထၢထီၣ်တၢ်ဖီတ့ၢ်အီၣ် ပှၤဖီတၢ်ခိၣ်လီၤနၤ ဘျီညါန့ၣ်ဒုး ဝဲဒၣ်သထ့ဖးဒိၣ်လၢ အဝဲအဲၣ်မ့ၢ်ဟူအသထ့န့ၣ် ဒုးအိၣ်ထီၣ်တၢ်ပြၢတခါနၤ စးထီၣ်ဖဲလီၤန့ၣ်န့ၣ် ပှၤသထ့မ့ၢ်ဂ့ၤတဲဝဲ ပှၤလၢ မုၢ်နၢၤတဖှဲးန့ၣ်ဒုး ကျိၣ်လၢစ့ မ့မ့ၢ်လၢကျိၣ်လၢစ့ဒုး ပှၤကဘၣ်ဟဲတီလၢလံာ်ပူၤလီၤ. ပှၤဟဲဝံလၢပှၤကညီဒုး ပှၤဝံတန့ၢ်လၢၤဘၣ် တဲဝဲတၢ်တဝီနၤညါန့ၣ်ဒုး အဲၣ်မ့ၢ်ဟူနာ်က့နၤလီၤအီၣ်သးလံ ဘျီညါဒုး ဘၣ်ဃးလၢဖီတ့ၢ်အီၣ်ဒၣ်ဒုး နၤလီၤအီၣ်သးယံနၤ, ဒီးအသထ့နာ်က့နၤအီၣ်တဲာ်တဲဝဲ, ဖဲဘျီန့ၣ် တဲဝဲသထ့ဘၣ်သထ့တဖၣ်ညါန့ၣ်န့ၣ် ဟဲဖှိၣ်ညါဒီဒူၣ်ဝဲဒၣ်လၢ အဝဲအဲၣ်မ့ၢ်ဟူအသထ့တဖှဲးန့ၣ်န့ၣ် ကစးထီၣ်တၢ်ပြၢန့ၣ်န့ၣ်, သထ့လၢအဂုၤအဂၤန့ၣ် ဟဲကိးဒၣ်ပျဲၢ်ဖိပျဲၢ်လံၤလၢ ပှၤဖီတၢ်သ့ ပှၤဖီတၢ်ဘၣ် ပှၤဖီတၢ်ဝံၣ် ပှၤဖီတၢ်ဆၢ, ပှၤဖီတၢ်လၢပာ်လီၤသးလၢသ့ကတၢၢ်ထီၣ်န့ၣ်န့ၣ် တဲဝဲ, အဃိန့ၣ်န့ၣ် စးထီၣ်တၢ်ပြၢလီၤန့ၣ် တဲဝဲ ကစးထီၣ်တၢ်ပြၢလီၤတဲဝဲ ဒီးဖဲန့ၣ်န့ၣ် တဲဝဲဒၣ်သထ့ဖးဒိၣ်တဂၤန့ၣ် ကဲဝဲဒၣ်ပတီၢ်ဖုၣ်န့ၣ်လီၤ ကစီၤပၤတစဲးလီၤ သထ့တဂၤန့ၣ်ဒုး, သထ့ဒိၣ်ကတၢၢ်လၢဝဲဒၣ်လၢဝ့ၢ်ဖးဒိၣ် သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်အပူၤန့ၣ် တဲဝဲ, ပှၤတၢ်ဟဲဃုယဲနၤ, ဟဲဘျီန့ၣ် တဲဝဲဒၣ်စးထီၣ်မ့ၢ်လၢပှၤစးထီၣ်တၢ်ပြၢန့ၣ် ပှၤကဘၣ်ဖီပြၢဝဲဒၣ်နွံဘျီတဲဝဲ, မ့မ့ၢ်ဖီပြၢဝဲဒၣ်တဘျီခံဘျီန့ၣ် တအါယၤဘၣ် ကဘၣ်ဖီပြၢနွံဘျီ, ပှၤလၢမုၢ်နၢၤနွံဘျီဒဲးတဂၤန့ၣ်န့ၣ် တဲဝဲဒၣ် ပှၤကဟ့ၣ်အီၤကျိၣ် ပှၤကဟ့ၣ်အီၤစ့လီၤ. ဒီးသထ့မ့ၢ်ဂ့ၤဒီး အပှၤမ့ၢ်ဂ့ၤန့ၣ်န့ၣ် ပှၤကဟ့ၣ်လီၤကျိၣ် ပှၤကဟ့ၣ်လီၤစ့လီၤနၤ. တဲဝဲဒၣ်စ့တဖၣ်န့ၣ်ညါန့ၣ်ဒုး သထ့တဖၣ်ညါန့ၣ် ဟဲတီညါလၢလ့ၣ်န့ၣ် တခိၣ် တခိၣ် တခိၣ်န့ၣ်, တဲဝါတဖၣ်ညါန့ၣ်ဒုး တဖျၢၣ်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 န့ၣ် တဲဝါကျါန့ၣ်ဒုး အိၣ်ညါဖျၢၣ်လၢကယၤန့ၣ် စ့လဲၤလဲၤဝဲန့ၣ်ဒုး, စးလီၤန့ၣ် ပှၤကစးထီၣ်တၢ်ပြၢလီၤနၤ, ပှၤပာ်လီၤတၢ်ဖံးတၢ်ညၣ် မတၤဒုညၣ် မတၤဒုညၣ် ဒီးတၢ်နၢမူနၢဆှီန့ၣ် ပြးပြးန့ၣ်, တဘျီညါဒုး စးထီၣ်တၢ်ပြၢလံ, စးထီၣ်လံနၤ ပှၤဖီတတၢတဘျီ အဲၣ်မ့ၢ်ဟူဒုး ဖီဝဲဒၣ် ကွၢ်လီၤသရၣ်မဲာ်တဲဝဲ သရၣ်သထ့ဧၢတဲဝဲ, ကွၢ်လီၤသထ့မဲာ်န့ၣ် ဘၣ်ဖီဒၣ်ရဲလၢမံၤဒိၣ်ဒၣ်ရဲလၢ် ဘၣ်ဖီဒၣ်ရဲလၢဘၣ်ဂီၢ်လၢ်, သထ့တဲအီၤ, ဖီဟီနၤ, ဖီလၢဘၣ်ဂီၢ်ကိးဘျီဒဲးလၢန့ၢ်နွံဘျီဒဲး, န့ၢ်တၢနွံဘျီဒဲးလီၤ. ပှၤဖီဒၣ်န့ၣ် တဲဝဲ ဘၢၣ်စၢၤတတၢ်လီၢ်တတီၤတတီၤတတီၤန့ၣ် ဘၢၣ်တၢ်လီၢ်ပှၤဖီဒၣ်န့ၣ် ပှၤဟဲညါ 12 ဖှဲး 15 ဖှဲး 16 ဖှဲးညါ, ပှၤဟဲန့ၣ် သထ့အဖှဲးန့ၣ်, ပှၤမၤန့ၢ်ဝဲဒၣ်လီၤဆီန့ၣ်လၢအဒၢးလီၤနၤ, တဒၢးတဖျၢၣ် ဒၢးတဖျၢၣ် ဒၢးတဖျၢၣ်, စးထီၣ်ဝဲန့ၣ်န့ၣ် ပှၤအဲၣ်မ့ၢ်ဟူန့ၣ် ယါလီၤလံနၤ, ဖီထီၣ်ဒၣ်လီၤန့ၣ် တဲဝဲဒၣ်ပှၤဟဲသထ့ပှဲၤဖှဲးလဲၣ်န့ၣ်, စးထီၣ်ညီမ့ၢ်လၢအဲၣ်မ့ၢ်ဟူတၢ်န့ၣ် တၢ်သ့တၢ်ဘၣ်အိၣ်လီၤဆီညီကလဲၣ်န့ၣ်, ဘၣ်သ့ၣ်သ့ၣ်ဒီးတၢ်ဟ့ၣ်သါအီၤလီၤပှၤတၢ်န့ၣ်ဒုး အဖီတၢ်န့ၣ်ဒုး, နၢမူလီၤဆီဘၣ်တဲဝဲ, ဘၣ်မ့ၢ်ပှၤတၢ်န့ၣ်န့ၣ် ကမ့ၢ်ဝဲဒၣ်လၢတၢ်ဟ့ၣ်သါအီၤလီၤလၢ အိၣ်ဖျဲၣ်လီၤန့ၢ်ဃုာ်တၢ်ဟ့ၣ်သါလၢ မိၢ်ပၢ်ဖံဖုတၢ်ဂ့ၤတၢ်ဝါ လၢတၢ်ဟ့ၣ်သါအီၤလီၤမ့ၢ်န့ၣ်ခါဒုး, တဲဝဲဒၣ်ဖီထီၣ်တၢ်ဒၣ်ရဲၣ်န့ၣ် တဲဝဲ နၢမူထီၣ်တထံၣ်ဃီန့ၣ် အိးထီၣ်ကပၢၤခိၣ်ဒီးနၢမူထီၣ်တထံၣ်ဃီန့ၣ် တဲဝဲ, မ့ၢ်ဘၣ်ဃးလီၤလၢသထ့ဟဲကိးဖှဲးဒဲးန့ၣ်န့ၣ်, တၢ်အံၤ ဟဲနၢတဝံၤလီၤဝဲဒၣ်လၢအဲၣ်မ့ၢ်ဟူအဖီတၢ်တကပၤန့ၣ် ကိးဂၤဒဲးလီၤနၤ. စးထီၣ်မ့ၢ်လၢသထ့ဖးဒိၣ်ဒိၣ်ကတၢၢ်ဒီးတုၤလၢသထ့ဆံးကတၢၢ်တကျါန့ၣ်န့ၣ် တၢ်ဟဲဖှိၣ်ဝဲဒၣ်ဖဲ အဲၣ်မ့ၢ်ဟူဖီတၢ်တတီၤန့ၣ်န့ၣ်လီၤ. မ့မ့ၢ်ပှၤဖီတၢ်လၢအဂုၤအဂၤရၢန့ၣ်ဒုး ပှၤတလဲၤနၢဃုနီတဂၤဘၣ်နၤ. ပှၤတၢ်နၢမူဒီးနၢဝံၣ်ဒီးလီၤအီၣ်လီၤအီဒိၣ်ကတၢၢ်န့ၣ် ဝဲဒၣ်ဖဲအဲၣ်မံၤဟူဖီတၢ်တတီၤန့ၣ်လီၤ. ပှၤစးတၢ်ပြၢလီၤန့ၣ် တုၤလၢပှၤဖီတၢ်ဝံၤလီၤန့ၣ် တဲဝဲ ပှၤအီၣ်စါကွၢ်နၤ သထ့ရၢၢ်န့ၣ်ဒုးတဟးအီၣ်ဝဲဒၣ်လၢပှၤဂုၤပှၤဂၤနီတဂၤဘၣ်. တၢ်လဲၤအီၣ်ဆိဝဲဒၣ်ဆူ တၢ်လဲၤအီၣ်ဆိဝဲဒၣ်ဖဲအဲၣ်မံၤဟူဖီတၢ်တကပၤန့ၣ်လီၤနၤ. ပှၤအဲၣ်မံၤဟူဘျၢၣ်လီၤန့ၢ်ဝဲဒၣ်တဂၤတခွး တဂၤတခွး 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 တဂၤတခွးလီၤန့ၣ် အဲၣ်မံၤဟူမၤလီၤန့ၢ်ပသ့ဒီးမ့ၤခွးန့ၣ် မ့ၤတခွးဒုး တဲဝဲအါယၤသံန့ၣ် တဂၤတခွး တဂၤတခွးဖးဒိၣ် တဂၤတခွးဖးဒိၣ်န့ၣ် သထ့ဘၣ်အီၣ်ဆိမီၤတဲဝဲန့ၣ် သထ့ရၢၢ်န့ၣ် တုၤမ့ၢ်လၢအီၣ်ဘၣ်ဝဲဒၣ်အဲၣ်မံၤဟူအမ့ၤတခွးန့ၣ်ဝံၤလီၤန့ၣ် တဲဝဲ ပှၤ ကသူၣ်တလၢာ်ဒံးဘၣ်နာ်က့ မ့ၤလၢာ်ကၠီတဲဝဲ သထ့ဒူၣ်န့ၣ် အီၣ်မ့ၤတလၢာ်လၢအတၢ်အိၣ်မူတစိၤန့ၣ် တဲဝဲ သထ့တဒူၣ်န့ၣ်န့ၣ် မ့ၢ်ဘၣ်ဃးလၢအတၢ်အိၣ်မူတစိၤလၢကအီၣ်မ့ၤကလၢာ်န့ၣ်န့ၣ် တအိၣ်နီတဘျီဘၣ်. ဒီးတၢ်အီၣ်ယိယိဖိထါမဒါဒ်သိး ကၠါဃးသံဃးအၢၣ်ဒ်သိးတၢ်ဖီတ့ၤအီၣ်ယၤန့ၣ်ခါ တဟးအီၣ်ဘၣ်ဝဲဝံၣ်လီၤဆီန့ၣ်နီတဘျီဘၣ်နၤ. သထ့ဒူၣ်န့ၣ်ဒုးတဲသကိးလၢညီသးတၢ်ပြး ပြးတဲဝဲမၤအါထီၣ်မ့ၤ ကဟံးအါထီၣ်မ့ၤကိးဂၤဒဲးနၤ ဟုးဖၢဒုးတူၢ်လါတကဲလၢၤဘၣ်နၤ. တုၤမ့ၢ်လၢသထ့အီၣ်ဝံၤကိးဂၤဒဲးဘျီန့ၣ် သထ့တဒူၣ်န့ၣ်န့ၣ် ဟးတကဲနီတဂၤလၢၤဘၣ်နၤ ဆ့ၣ်နီၤဝံၤတီတီဝဲဒၣ်ဖဲလၢအဲၣ်မံၤဟူအဖီတၢ်မဲာ်ညါန့ၣ်တဲဝဲ ပှၤဆ့ၣ်နီၤဝံၤသုမၤပျဲၢ်ဖိပျဲၢ်လံၤ ဟဲဝံသုညါပြး ပြးဖဲန့ၣ်န့ၣ် စးထီၣ်ဖဲန့ၣ်န့ၣ် အဲၣ်မံၤဟူန့ၣ်န့ၣ် အဝဲန့ၣ်တဘျီလံနၤ. ပှၤစးထီၣ်ဖီထီၣ်ခံဘျီတဘျီ သၢဘျီတဘျီ လွံၢ်ဘျီတဘျီ ယဲၢ်ဘျီတဘျီ ဃုဘျီတဘျီ နွံဘျီတဘျီနာ်က့န့ၣ် တဲဝဲ အဲၣ်မံၤဟူတဂၤန့ၣ်န့ၣ် ပှၤဟဲအီၣ်ဖှိၣ်လီၤတၢ်အီၣ်ကိးဘျီဒဲးလီၤနၤ နွံနံၤန့ၣ် နွံသီနွံနံၤနွံနၤန့ၣ် ပှၤဟဲအီၣ်ဖှိၣ်လီၤဝဲဒၣ် အဲၣ်မံၤဟူအကသူလီၤနၤ. စးထီၣ်ဖဲန့ၣ်ဘျီဒီး မ့မ့ၢ်လၢအဲၣ်မံၤဟူန့ၣ် မံၤဒိၣ်ထီၣ်ညါလၢ ကီၢ်ဒီကီၢ်ဝ့ၢ်ဒီဝ့ၢ်ကီၢ်ဒီကီၢ်န့ၣ် ပှၤဟူထီၣ်တုၤလၢသထ့နၢ်လၢကစီၤပၤနၢ်ပူၤလံ တဘျီညါန့ၣ်ဒုး ကစီၤပၤနၢ်အဲၣ်ဒိးဝဲဒၣ်လၢ အဲၣ်မံၤဟူန့ၣ် ကဟဲဖီန့ၢ်ဒၣ်အံၤလီၤနၤ. ပှၤမ့မ့ၢ်လၢအဲၣ်မံၤဟူအသထ့ဝဲဒၣ်လၢတၢ်လဲၤကိးန့ၢ်အီၤတဂၤန့ၣ်ဒုး ပှၤ စ့ဝဲန့ၣ်ဒုး တၢ်ပာ်လၢဒၢးတဖျၢၣ်န့ၣ် ဘိကပှဲၤညါဒၢးတဖျၢၣ်ဃီတဲဝဲ အါလိၣ်ဂ့ၤတကဲလီၤနၤ. ဟူထီၣ်ဒီးလၢ ကစီၤပၤနၢ်ပူၤတဘျီညါဒုး ပှၤတဲဘၣ်စၢၤဝဲဒၣ်ကစီၤပၤန့ၣ် တဲဝဲ ပှၤအိၣ်တဂၤနၤ ဖိဒိၣ်ခွါအိၣ်တဂၤ ပှၤတဂၤန့ၣ်ဒုးဖီတၢ်ဝံၣ်မး အဃိန့ၣ်န့ၣ် သထ့ကိးဂၤဒဲးလဲၤအီၣ်ဖှိၣ်တၢ်န့ၣ် ပှၤသထ့ကျါန့ၣ် အီၣ်မ့ၤတပှၢ်တၢၢ်န့ၣ်တဲဝဲ ပှၤဟုးဖၢတူၢ်လါတုၤလၢဟးတကဲနီတဂၤလၢၤဘၣ်န့ၣ် တဲဝဲအီၣ်ဝဲဝံၣ်တပှၢ်တၢၢ်န့ၣ် တုၤမ့ၢ်လၢကစီၤပၤတနၢ်ဟူယါဘျီန့ၣ် ကစီၤပၤန့ၣ် မၢလီၤလီၤဝဲဒၣ်ဆူ အဝဲ အဲၣ်မံၤဟူဒီးသထ့ဖဲ အဝဲ အသရၣ်သထ့တဂၤန့ၣ်အိၣ်န့ၣ် ဟဲကွဲန့ၢ်သးနပျဲၢ်ဖိတဂၤန့ၣ် တဲဝဲသထ့ဧၢ ဟဲကွဲဆူယအိၣ်န့ၣ် ဟဲဒီးနဟံၣ်ဖိဃီဖိ ဟဲဒီးနပျဲၢ်ဖိပျဲၢ်လံၤလၢအဖီတၢ်ဝံၣ်ဝံၣ်တဂၤန့ၣ် ဟဲတဲဝဲ သထ့န့ၣ်ကွဲထီၣ်ဝဲဒၣ်အဲၣ်မံၤဟူဒီးအဖိဒီးအမါန့ၣ် ဒီးအဖိဒီးလံၤသထ့န့ၣ် ဒီးအဖိလံၤဖိမါဒူၣ်န့ၣ် ကွဲထီၣ်လိာ်သးပြးကနၤ လဲၤဝဲဒၣ်ဆူ ကစီၤပၤဟံၣ်လီၤနၤ. လဲၤတုၤလၢကစီၤပၤတၢ်လီၢ်တၢ်ကျဲဘျီန့ၣ်န့ၣ် တဲဝဲဒၣ်ကစီၤပၤတဂၤန့ၣ်န့ၣ် တၢ်တဲဝဲဒၣ်အၢ ဟဲထီၣ်တဲဝဲ ပတူၢ်လိာ်မုာ်သုလၢ ပနူၢ်ပူၤစီၤပူၤ ပတၢ်လီၢ်ပတၢ်ကျဲလီၤနၤ. စးထီၣ်ဖဲလီၤန့ၣ် အဲၣ်မံၤဟူန့ၣ် လဲၤတုၤပှၢ်မုၢ်ခ့လီၤညီကယီကယီနၤ. ဘၣ်လၢလုၢ်ထံလုၢ်နိဆၢကတီၢ်ဘိးကဘၣ်လီၤန့ၣ် အဲၣ်မံၤဟူန့ၣ် တဲဝဲဒၣ်ကဖီတၢ်ဝံၤ မၤကလုၢ်ထံလုၢ်နိနၤ. သထ့ဒုးနါအီၤလံ တဘျီညါန့ၣ်ဒုး ကစီၤပၤနာ်က့န့ၣ် အဲၣ်ဒိးကမၢကမၣ်နၤ, ကစီၤပၤန့ၣ်အဲၣ်ဒိးလၢ ကအဲၣ်ဒိးထံၣ်ဝဲလံနၤ. စးထီၣ်ဖဲန့ၣ် အဲၣ်မံၤဟူန့ၣ် ဖီဆိတၢ်နၤ လဲၤတုၤအိၣ်တကၠိၢ်ဖိန့ၣ် ကပၢၤခုၣ်လီၤ ကနံၤခုၣ်လီၤဘျီန့ၣ် တဲဝဲ ဖီထီၣ်တၢ်လီၤ. ဒီးဖီထီၣ်တၢ် ဖီထီၣ်တၢ်ဘျီန့ၣ် ပှၤတဲဝဲဒၣ်တုၤလၢ ကသူနၢမူထီၣ်ဘျီန့ၣ်န့ၣ် ပှၤကစီၤပၤန့ၣ်ဒုးကၠီၣ်ထံဘၣ်သးလံ. ကစီၤပၤတၢ်ပှၢ်တဲဝဲ အၢ ဖီမ့ၢ်ချ့တဲဝဲ ပှၤဟုးဖၢဒုးလီၤဘဲလံ တဘျီညါဒုး အီၣ်မ့ၤဝံၤတကၠိၢ်ဖိဒံးလီၤ နာ်က့ဒုးအဲၣ်ဒိးအီၣ်လံနၤ, မၤမ့ၢ်ချ့တဲဝဲ. ပှၤအဲၣ်မံၤဟူန့ၣ် မၤယါကယီကယီ ဖီညါတၢ်ဆံးပၠးထီၣ်ညါလၢဝံၣ်ဝံၣ်ဆၢဆၢဆိကမိၣ်ဘၣ်သးန့ၣ်, ပှၤဖဲန့ၣ်ဘျီန့ၣ် ကစီၤပၤမ့ၢ်ဂ့ၤ ကစီၤပၤဖိမုၣ်မ့ၢ်ဂ့ၤ ကစီၤပၤမါမ့ၢ်ဂ့ၤ ကစီၤပၤပျဲၢ်ခိၣ်ဆၢၣ်မ့ၢ်ဂ့ၤ, ကစီၤပၤအိၣ်လၢအပျဲၢ်ဖိပျဲၢ်လံၤ အိၣ်လၢနူၢ်ပူၤစီၤပူၤရၢန့ၣ်ဒုး နၢမူထီၣ်ဘၣ်ဝဲဒၣ်လၢအဲၣ်မံၤဟူဖီတၢ်န့ၣ်ဒုး ပှၤကၠီၣ်ထံသးပြးပြးဝဲန့ၣ်, ပှၤသၣ်ဝံၤသၣ်စံးပသးလၢမ့ၤ ပှၤသၣ်ဝံၤသၣ်စံးသးလၢတၢ်အီၣ်တၢ်အီန့ၣ် ပှၤယူၢ်လီၤညါပှၤထးပျဲထံန့ၣ် ပြးပြးဘျီန့ၣ်န့ၣ်နီၤ, ပှၤကစီၤပၤန့ၣ် တုၤမ့ၢ်လၢအဲၣ်မံၤဟူဖီတၢ်ဝံၤဘျီန့ၣ် ကစီၤပၤန့ၣ် လဲၤအီၣ်ဝဲလံနၤ အီၣ်တစဲးလ့ၣ်စုလ့ၣ်ခီၣ်န့ၣ် တၢ်လၢကစီၤပၤ တုၤမ့ၢ်လၢကစီၤပၤလ့ၣ်စုလ့ၣ်ခီၣ်တဘီတမီၢ်န့ၣ်ဘျီဒုး ကဖးဝံၤနၤ, ဒီးတၢ်အီၣ်တၢ်အီတဖၣ်န့ၣ်ဒုး တဲဝဲကစီၤပၤဖိမုၣ်ဧါ ကစီၤပၤမါ ကစီၤပၤဖိအလံၤဧါ ကစီၤပၤပျဲၢ်ခိၣ်ဆၢၣ်အကျါန့ၣ် အီၣ်ဘၣ်ဝဲဒၣ်လၢ အဲၣ်မံၤဟူဖီတၢ်န့ၣ် တဲဝဲ ကစီၤပၤတဲဝဲဒၣ် ပှၢ်ပှၤဂၤဒုးဘၣ်ပျဲက့ၤလီၤဘၣ် ဘၣ်အိၣ်တ့ၢ်ဒီးယၤလီၤနၤ သထ့ဝဲဒၣ်လၢအဲၣ်မံၤဟူ သထ့ဖးဒိၣ်တဂၤန့ၣ်ဒုး အဲၣ်မံၤဟူ သထ့တဂၤဃီတၢ်က့ၤကွဲအီၤတဂၤန့ၣ်ဒုး တဲဝဲဒၣ် ကစၢ်စီၤပၤဧၢ, ဘၣ်ပျဲအိၣ်တ့ၢ်န့ၢ်နၤဒုးပ့ၢ်ဘၣ်လဲၣ်နၤ, ဘၣ်ကွဲးက့ၤလၢယဒၢးယလီၢ်ဟ့ၣ်လီၤနၤ, အဃိန့ၣ်ဒီး နတတဲလၢနကမၢအိၣ်တ့ၢ်ဒီးနၤဒီး ယဲယပျဲၢ်ဖိဟ့ၣ်လီၤမး ပှၤတဂၤအံၤ, ကစီၤပၤတဲဝဲဒၣ် အၢ သထ့ဧၢ ဝဲတဘၣ်နီတမံၤဘၣ်, နဒၢးနလီၢ်န့ၣ် တၢ်လီၢ်တၢ်ကျဲန့ၣ် နလိၣ်နကိၢ်ဘၣ်, မ့ၢ်ပျဲပာ်တ့ၢ်န့ၢ်ယၤဝဲဒၣ် နပျဲၢ်ဖိဝဲဒၣ် အဲၣ်မံၤဟူတၢ်ဖဲဝံၤလီၤ, ဒီးနလီၢ်ကီၢ်ကျိၣ် နကျီကီၢ်စ့ဆါလဲၣ် ယကဟ့ၣ်လီၤညါနၤပြးပြးတဘျီဃီနၤခဲအံၤန့ၣ် စးထီၣ်ဖဲလီၤန့ၣ် သထ့တဂၤနာ်က့ဒုးသမၢဝဲဒၣ်ကစီၤပၤအံၤနၤ, တဲကစၢ်စီၤပၤဧၢ ဝံသးစူၤလီၤနၤ, ဒီးယံာ်ထီၣ်ယံာ်ထီၣ်ဒီး ပှၤကစၢ်စီၤပၤနာ်ဃ့ယံာ်ထီၣ်ဃ့ဝဲဒၣ်အဲၣ်မံၤဟူန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်, ပှၤ တဘျီန့ၣ် အဲၣ်မံၤဟူနာ်က့ဒွးလိာ်သးဒုး တဘျီညါဒုး ပှၤမၤလၢကစီၤပၤလီၢ်ဒုး ဆူၣ်တစဲးသုဘၣ်က့ၤဆူ သထ့အိၣ်လီၤသုနၤ တဘျီညါဒုး, သထ့န့ၣ် ဟ့ၣ်ဆါလီၤဝဲဒၣ်အဲၣ်မံၤဟူဆူ ကစီၤပၤအိၣ်လံ တဘျီညါန့ၣ်ဒုး သထ့တဂၤန့ၣ် ဆါလီၤဝဲဒၣ်အဲၣ်မံၤဟူဆူကစီၤပၤအိၣ်ဘျီန့ၣ်, ကစီၤပၤန့ၣ် မၢဒၣ်ပှၤဒီးဆှၢန့ၢ်ဝဲဒၣ်သထ့န့ၣ် လၢကျိၣ်လၢစ့န့ၣ်တဝဲ, ဒီးတုၤမ့ၢ်လၢ အဝဲကစီၤပၤမၢဒၣ်ပျဲၢ်ဖိတဖၣ်လံၤလဲၤဆှၢန့ၢ်ဒၣ်သထ့လၢကျိၣ်န့ၣ် သထ့လၢကျိၣ်လၢစ့ဘျီန့ၣ်, ပှၤကစီၤပၤပျဲၢ်ဖိဒူၣ်န့ၣ် လဲၤဆှၢန့ၢ်ဝဲဒၣ်သထ့လၢကျိၣ်လၢစ့န့ၣ် ဒီးဒူၣ်ပြးပြးဘျီန့ၣ်န့ၣ်, ပှၤအဲၣ်မံၤဟူဒုးအိၣ်တ့ၢ်လၢကစီၤပၤနီတပလံ ဘျီညါန့ၣ်ဒုး ကစီၤပၤပျဲၢ်ဖိပျဲၢ်လံၤန့ၣ် ပှၤတုၤမ့ၢ်လၢထံၣ်ထီၣ်ဝဲဒၣ်အဲၣ်မံၤဟူဖီတၢ်ဘျီန့ၣ်တဝဲ, ပှၤသဝီဖိဒူၣ်န့ၣ်ဒုး ကၠီၣ်ထံသးပြးပြးန့ၣ်, ဒီးတဘျီညါန့ၣ်ဒုး ပှၤအဲၣ်မံၤဟူန့ၣ်မံၤဒိၣ်ထီၣ်နာ်က့ဒုး တလိၣ်နတဲလၢၤဘၣ် ကျိၣ်စ့တဖၣ်ညါန့ၣ်ဒုး အဲၣ်မံၤဟူန့ၣ်စ့အိၣ်ဒီဒူၣ်လီၤ တဘျီညါန့ၣ်ဒုး, တၢ်အိၣ်မူတစိၤဒုးအီၣ်တလၢာ်လၢၤဘၣ် အပတီၢ်န့ၣ်န့ၣ် ဒီးမ့မ့ၢ်လၢသၣ်လီၤတဲာ်န့ၣ်န့ၣ်, အဝဲဒၣ်န့ၣ်ဒုးအိၣ်လၢကစၢၢ်ခံကလိကျါလီၤန့ၣ် ပှၤတနံၤဘၣ်တသီ တသီဘၣ်တသီန့ၣ် ပှၤအဝဲဒၣ်န့ၣ်ဒုး ဒ်အမ့ၢ်ဝဲဒၣ်ပှၤကစၢၢ်ခိၣ်ဖိတဂၤအသိးန့ၣ်ဒုး အိၣ်လၢကစၢၢ်ခိၣ်လီၤနၤ. ဒီးတဲဝဲဒၣ်စးထီၣ်ဖဲန့ၣ်ဘျီန့ၣ် ဖးကၠီၤဃၢၣ်တုၤမ့ၢ်လၢ ဖးကၠီၤဃၢၣ်နၢၤဝဲဒၣ်သၣ်လီၤတဲာ်သဝီဘျီန့ၣ် တဲဝဲ, ဖးကၠီၤဃၢၣ်ဒီးသဝီဖိဒူၣ်န့ၣ်ဒုး ဆီၣ်ဘၢမၤနၢၤမၤဃၣ်ဝဲဒၣ်သၣ်လီၤတဲာ်ပှၤသဝီဖိဒူၣ်န့ၣ် ပြးပြးန့ၣ်, စးထီၣ်ဖဲလီၤန့ၣ် သၣ်လီၤတဲာ်နာ်က့ဒွးလိာ်သးဒုးတဘျီညါဒုး ယကလဲၤလီၤဝဲဒၣ်ဆူ ဖးကၠီၤဃၢၣ်သဝီတဘျီယဲနၤ တဘျီညါဒုး ယကလဲၤယါလၢပျးယဲနၤ ဖးကၠီၤဃၢၣ်ဒုးနၤလီၤသးတံၢ်တဘျီညါန့ၣ်န့ၣ်, သၣ်လီၤတဲာ်န့ၣ် ဒွးတၢ်အိၣ်မူဒုး ကဘၣ်ဖျိးထီၣ်က့ၤလီၤနၤ, ကလဲၤဟံးဝဲဒၣ်ယဖုကွဲၤတတိၢ်ဝဲနၤ. ဖဲန့ၣ်န့ၣ် သၣ်လီၤတဲာ်န့ၣ် တၢ်တနံၤညါန့ၣ် တၢ်ကွၢ်လီၤဝဲဒၣ်ပှၤသဝီဖိမဲာ်န့ၣ် တဲဝဲ, ပှၤ ယကဟးလိာ်ကွဲယလီၤနီၤ တဘျီညါအံၤဒုး, ဒီးတချုးလၢယဟးလိာ်ကွဲတဘၣ်ဒုး ယကလဲၤကျဲၤဝဲဒၣ်အဝဲ ဖးကၠီၤဃၢၣ်ဒီးန့ၣ်ဆိတဲဝဲ, ယကလဲၤကျဲၤဝဲဖးကၠီၤဃၢၣ်မ့ၢ်ဝံၤလီၤန့ၣ် ယကဟးယလီၤနၤ. ပှၤသဝီဖိဒူၣ်နာ်က့ဒုး တဘျီညါန့ၣ်ဒုး သူၣ်တမုာ်သးတမုာ်လၢၤဝဲဒၣ်လၢ အဝဲသၣ်လီၤတဲာ်ကဟးယဘၣ်နၤ, တူၢ်ဘၣ်ဝဲတမုာ်ယဘၣ် သၣ်လီၤတဲာ်တဂၤန့ၣ်ဒုး သၣ်လီၤတဲာ်တဂၤန့ၣ် မ့ၢ်ဟးလီၤန့ၣ် တဲဝဲဒၣ်ပှၤသဝီဖိ ဖးကၠီၤဃၢၣ်သဝီဖိလၢ အသဝီဖိဒူၣ်နာ်က့ဒုး ကဟဲမၤနၢၤမၤဃၣ်ဝဲသ့ၣ်လီၤနၤ. အဃိန့ၣ်ဒီး ပှၤတနီၤနီၤန့ၣ် ကဲလီၤမဲာ်တနီၤနီၤန့ၣ် ဟီၣ်တနီၤနီၤဒုး တဲတၢ်တမုာ်လၢၤဘၣ်နၤ. စးထီၣ်န့ၣ် တဲဝဲဒၣ်လၢသၣ်လီၤတဲာ်န့ၣ် တၢ်တနံၤညါန့ၣ် တၢ်ကၠီဒီးဖုကျိတခိၣ်န့ၣ် တၢ်လဲၤထီၣ်ဆူပှၢ်ပူၤန့ၣ် လဲၤထီၣ်ဆူပှၢ်ဘျီန့ၣ် တၢ်လဲၤဟံးက့ၤဝဲဒၣ်ဖုကွဲၤတဖျၢၣ်န့ၣ် ဃဲကနၤလီၤန့ၣ် တၢ်ဆှံနုာ်လၢဖုထၢၣ်ဝါဘီပူၤန့ၣ် ကၢထီၣ်ခံလီၤန့ၣ် တၢ်ဝၢ်လီၤဝဲဒၣ်ဆူ ဖးကၠီၤဃၢၣ်သဝီန့ၣ်တဲဝဲ လဲၤတဂၤလီၤတဘျီညါန့ၣ်ဒုး တၢ်လဲၤလီၤတုၤလၢ ဖးကၠီၤဃၢၣ်သဝီကပၤလီၤန့ၣ် တဲဝဲဒၣ်သၣ်လီၤတဲာ်န့ၣ် တၢ်အူထီၣ်ကွဲၤန့ၣ် သၢထံၣ်နၤဖဲန့ၣ် ကူၣ်လံလူ ကူၣ်လံလူဖဲန့ၣ် သၢထံၣ်ဘျီန့ၣ် တဲဝဲဒၣ် ပှၤဖးကၠီၤဃၢၣ်အဒူဖိသဝီဖိဒူၣ်န့ၣ်ဒုး အိၣ်တသ့အိၣ်တဘၣ်လၢၤဘၣ်နၤ တၢ်သယုၢ်သညိဘၣ်ဝဲဒၣ်ဆူ သၣ်လီၤတဲာ်အကွဲၤတတိၢ်န့ၣ်အိၣ်န့ၣ် ပှၤတနီၤနီၤအီၣ်မ့ၤန့ၣ် သးပနီၣ်လိာ်သးတဲဝဲ, ဒီးတနီၤနီၤန့ၣ်ဒုး ကၠီထီၣ်ဖိလၢ ကၠီထီၣ်အဝဲအဖိလၢအလိၤန့ၣ်တဲဝဲ, တုၤဒၣ်လဲာ်န့ၣ် အဖိလီၤတဲာ်န့ၣ် တသ့ၣ်ညါဘၣ်သးဘၣ်တဲဝဲ, တုၤမ့ၢ်လၢသၣ်လီၤတဲာ်အူထီၣ်ကွဲၤယါန့ၣ်န့ၣ်, တုၤဖဲဘျီန့ၣ် တဲဝဲဒၣ်ဖးကၠီၤဃၢၣ်န့ၣ်ဒုး ကၠီၣ်ထံလီၤသးလံနၤ တဘျီညါန့ၣ်ဒုး ပှၤဟဲလံ ပှၤတဂၤဒုးဟဲလံအသုနၤ, သၣ်လီၤတဲာ်ဒုးဟဲဆူယအိၣ်လီၤအသု, တကၠိၢ်ဖိန့ၣ် သၣ်လီၤတဲာ်လဲၤထီၣ်ဝဲဒၣ်ဆူဖးကၠီၤဃၢၣ်သဝီပူၤလီၤနၤ. တုၤမ့ၢ်လၢသၣ်လီၤတဲာ်လဲၤထီၣ်တုၤလၢဖးကၠီၤဃၢၣ်တဂၤန့ၣ်သဝီဘျီန့ၣ်တဲဝဲ, သထ့ဝဲဒၣ်လၢ မီၤခိၣ်သထ့မ့ၢ်ဂ့ၤတဲဝဲ, ပှၤသထ့လၢမီၤခိၣ်သထ့လၢဟးဆါကျီ ဟးဆါပနၢ် ဟးပှ့ၤကသ့ၣ် ဟးပှ့ၤကဆီ သထ့တဖၣ်န့ၣ်န့ၣ် တဲဝဲဒၣ်ဒီးဖးကၠီၤဃၢၣ်န့ၣ်ဒုး အီမူၤအီဘီသးဖဲန့ၣ်န့ၣ်, ပှၤနကွၢ်န့ၣ်ကဒီး ပှၤပိာ်မုၣ်ပိာ်မၢၤဒီးပှၤဖိမုၣ်ဖိမၢၤန့ၣ် သၣ်လီၤတဲာ်ကွၢ်ထီၣ်တဘျီလီၤန့ၣ် သၣ်လီၤတဲာ်လဲၤထီၣ်ဝဲဒၣ်ဆူဖးကၠီၤဃၢၣ်န့ၣ်တဲဝဲ, တၢ်တနံၤညါဒုး ပှဲၤကတၢၢ်လၢနဂီၢ်အံၤလီၤမး ယကဟဲမၤသံနၤတဲဝဲ, နမ့ၢ်အဲၣ်ဒိးသံဒုး ယကမၤသံနၤခဲလီၤတဲဝဲ. အဃိန့ၣ်ဒီးဖးကၠီၤဃၢၣ်တဂၤန့ၣ်ဒုး ဘၣ်လၢမူၤဆါတလၢဘျီန့ၣ် တဲပ့ၤပိာ်မၤပ့ၤပိာ်တၢ် ဃးပ့ၤပိာ်တၢ်ကလၢ်နာ်က့ဒီး အိၣ်ဒီးကသံၣ်ကသီနာ်က့န့ၣ် တဘျီညါန့ၣ်ဒုး ဒီးပှၤပိာ်မုၣ်ပိာ်မၢၤန့ၣ်ဒုး ပှၤကလၢ်လၢကပိာ်ကပၤန့ၣ် ဖးကၠီၤဃၢၣ်န့ၣ်ဒုးကိးဃးရၢလၢနၤ ပျဲတဝဲ ကယၤထံၣ်နၤ သးလီၤတဲတဂၤ ဟဲလီၤလံဧါ ဆံးမၢလဲၣ်န့ၣ်. ဒီးဖဲန့ၣ်ဘျီန့ၣ် သးလီၤတဲန့ၣ် အူထီၣ်ဝဲဒၣ်အဝဲကွဲၤလၢ တၢ်ကွဲၤမဲတဖျၢၣ်န့ၣ်န့ၣ် အူထီၣ်ဝဲဒၣ်တီတီဖဲသဝီဘျီန့ၣ် တဲဝဲဒၣ် ပှၤသဝီဖိတဒူၣ်န့ၣ်ဒုး ကၠီၣ်ထံအသးပြးပြးန့ၣ်, ဒီးတနီၤနီၤန့ၣ်ဒုး လီၤဂာ်ညီလၢ ပှၤသးပ့ၤနီၣ်ဘၣ်သးန့ၣ် တဲဝဲ အါ အိၣ်တသ့အိၣ်တဘၣ်လၢၤဘၣ်နၤ တဘျီညါန့ၣ်ဒုး ပှၤကွဲၤသီၣ်လီၤန့ၣ် ကယဲၢ်မ့ၢ်ပှၤသဝီပူၤန့ၣ် အိၣ်ပှၤလဲၤလၢသံၣ် ပှၤလဲၤလၢဃုာ် ပှၤအိၣ်ဖဲလဲၣ်ဖဲလဲၣ်န့ၣ် ပှၤနၢ်ဟူခဲလၢာ်လီၤ. တဲဝဲကွဲၤတတိၢ်န့ၣ် မ့ၢ်သီၣ်ထီၣ်တဘျီတဘျီန့ၣ်န့ၣ် ပှၤကၠီၣ်ထံသးဖဲလဲၣ်ဖဲလဲၣ် ပှၤအိၣ်ဖဲလဲၣ်ဖဲလဲၣ်န့ၣ် ပှၤကၠီၣ်ထံသးပြးပြးလီၤနၤ. ဒီးတၢ်တဘျီညါန့ၣ်န့ၣ် တဲဝဲဖးကၠီၤဃၢၣ်န့ၣ်န့ၣ် တုၤမ့ၢ်လၢတၢ်ထံၣ်ဝဲဒၣ်လၢသးလီၤတဲအူထီၣ်ကွဲၤဘျီန့ၣ် တဲဝဲ ဖးကၠီၤဃၢၣ်န့ၣ် အတၢ်သူၣ်ဒိၣ်သးဖျိးမ့ၢ် တၢ်သူၣ်ဖျိးသးဖျိးသ့ၣ်တဖၣ်န့ၣ် လီၤကၢ်ဝံၤလၢာ် တဲဝဲ. ဒီးဟဲဃီၤဝဲဒၣ်ဆူ အဝဲဒၣ်သးလီၤတဲဧၢန့ၣ် ဖးကၠီၤဃၢၣ်န့ၣ် တဲဝဲဒၣ်ဒ်အံၤ တဲဝဲ သးလီၤတဲဧၢ တဲဝဲ, ယတအဲၣ်ဒိးမၤသံနၤဘၣ် တဲဝဲ, ယမ့ၢ်အဲၣ်ဒိးမၤသံနၤန့ၣ် နသံလံ တဲဝဲ. အဃိန့ၣ်ဒီး ယတအဲၣ်ဒိးမၤသံနၤဘၣ်. ဒီးတၢ်တဝီညါအံၤဒီး စးထီၣ်တၢ်တနံၤညါဒီးဆူမဲာ်ညါန့ၣ် နကျဲမိၣ်န့ၣ် နလဲၤဝဲန့ၣ်, ယဲယကျဲမိၣ်န့ၣ် ယကလဲၤဝဲလီၤနၤ. အဃိန့ၣ် ပတမၤတ့ၢ်တၢ်လိာ်သးဘၣ်, ပတထီဒုၣ်ထီဒါလိာ်သးဘၣ်နၤ. ဖဲန့ၣ်ဝံၤန့ၣ် ဖးကၠီၤဃၢၣ်ဟဲတဲဝဲဒၣ်သးလီၤတဲလီၤန့ၣ် သးလီၤတဲနာ်က့ဒုးဒွးဒီး တၢ်ဝီညါလၢကဟဲလၢကမၤသံနၤဂီၢ်အံၤလဲၣ်. ဒီးစးထီၣ်ဖဲန့ၣ်လီၤန့ၣ် သးလီၤတဲန့ၣ် တဲဝဲဒၣ်ဒ်နၤ, ကွၢ်ဝဲဒၣ်ဖးကၠီၤဃၢၣ်တဂၤန့ၣ် မ့ၢ်တဲဝဲဒၣ်ဒ်အံၤ, နသဝီဖိန့ၣ် တဘၣ်လဲၤမၤစိာ်ဝဲဒၣ်လၢယသဝီနီတဘျီနီတဂၤလၢၤဘၣ်. ဒီးတဘၣ်လဲၤဃုဒၣ်အ့ၣ်လိာ်ဆိးက့ တဘၣ်လဲၤသူၣ်ဂဲၤဖးခူလၢယသဝီနီတဂၤဘၣ်နၤ. အဃိန့ၣ်န့ၣ် တဲဘၣ်က့ၤနပျဲၢ်ဖိပျဲၢ်လံၤရၢအံၤ တဲဝဲ, နမ့ၢ်တတဲဘၣ်ဟီန့ၣ် တဲဝဲ နမ့ၢ်ထံဖိကီၢ်ဖိ နကမျၢၢ်ဖိ နသဝီဖိ မ့ၢ်လဲၤသူၣ်ဂဲၤဖးခူ မ့ၢ်လဲၤဘှံးဘှးလၢယသဝီဒံးဒီး ယကဟဲလူၤဃုဒၣ်နၤဒီး ယကဟဲမၤသံနၤလီၤနၤ. အါ ဖးကၠီၤဃၢၣ်တၢ်နံၤညါန့ၣ်ဒုး ဘၣ်လၢအမူၤဆါ မၤတပ့ၢ်ဘၣ်အဃိန့ၣ်ဒုး မၤဝဲဒၣ်သးလီၤတဲတနၢၤဘၣ် တၢ်နံၤညါန့ၣ်ဒုးဒီး တုၤမ့ၢ်လၢသးလီၤတဲနာ်က့အူထီၣ်ကွဲၤလီၤန့ၣ် ဖးကၠီၤဃၢၣ်န့ၣ် ဒ်သိးအသူၣ်ဒိၣ်သးဖျိးရၢန့ၣ် တၢ်သူၣ်ဒိၣ်သးဖျိးရၢန့ၣ်တအိၣ်လၢၤဘၣ်. လီၤဂာ်က့ၤလၢဒ်သိးတၢ်မုာ်တၢ်ခုၣ်ဘၣ်အီၤ အသူၣ်လီၤကၢ်သးလီၤဘဲဒ်သိးလၢ ဒ်သိးတူၢ်လိာ်ဝဲဒၣ်သးလီၤတဲတၢ်ကတိၤန့ၣ် န့ၢ်ခဲလၢာ်ပြးကနၤဘျီန့ၣ် တဲဝဲ, ကၠီၤဃၢၣ်တဂၤန့ၣ် ဖးကၠီၤဃၢၣ်န့ၣ် အၢၣ်လီၤအီၤလီၤနၤ. စးထီၣ်ဘျီန့ၣ် သးလီၤတဲန့ၣ် ကၢထီၣ်ခံဖျိးတုၤလဲၤတလၢပှၤသဝီလီၤန့ၣ် တဲဝဲ, ပှၤဖးကၠီၤဃၢၣ်န့ၣ်ဒုး ဆိကမိၣ်ထံနၤ, ပှၤတဂၤဟဲလီၤထံကီၢ်ဟဲတဲဒၣ်ယၤထံၣ်, အ့ၣ်သံဝဲလဲၣ်နၤ ဘၣ်လူၤမၤသံက့ၤဝဲဒၣ်သု တဲဝဲဘျီညါဒုး, တုၤမ့ၢ်လၢသးလီၤတဲဝံထီၣ်အကွဲၤတဖျၢၣ်န့ၣ် ဖျိးလၢသဝီချၢလီၤန့ၣ် ပှၤလူၤတချုးလၢၤဘၣ်နၤ. ဖးကၠီၤဃၢၣ်န့ၣ် ဒီးစးထီၣ်ဖဲန့ၣ် ဖးကၠီၤဃၢၣ်န့ၣ် ပိာ်ထီၣ်လီၤဝဲဒၣ်သထ့တဂၤန့ၣ်ခံလီၤ တဲဝဲ. သထ့တဂၤဃီဝဲဒၣ်လၢမ့ၢ်ဘၣ်ဃးလၢ ဟးမူၤဆါအီၣ်ကျီၢ်, ဟးမူၤဆါပနၢ်, ဟးမူၤဆါကသ့ၣ်, ဟးမူၤဆါကဆီ, ဟးပှ့ၤကဆီမ့ၢ်ဂ့ၤ တၢ်သထ့တဂၤန့ၣ်ဒုး, ပှၤဒီးပျဲၢ်ဖိပျဲၢ်လံၤန့ၣ် ဒီဒူၣ်ဒီထၢတဝဲ မ့ၢ်သထ့တဂၤန့ၣ်ဒုးဒီး ဟးသဝီတဖျၢၣ်န့ၣ် ကိးဝဲဒၣ်ဒီးပှၤဖိမုၣ်တဂၤခံဂၤ, ဟးသဝီတဖျၢၣ်န့ၣ် ကိးဒီးပှၤဖိမုၣ်တဂၤခံဂၤလီၤနၤ. ဖဲန့ၣ်ဒုးပှၤအပျဲၢ်မုၣ်တကျးန့ၣ်ဒုး ဒီဒူၣ်အံၤလီၤနၤ. ဖးကၠီၤဃၢၣ်ဘၣ်ဖဲ ဖးကၠီၤဃၢၣ်အသးလီၤန့ၣ် သထ့တဂၤန့ၣ်ကွဲအီၤလီၤ တဘျီညါန့ၣ်န့ၣ် သထ့တဂၤန့ၣ်ကွဲလီၤန့ၣ် သထ့တဂၤန့ၣ်ဆှၢလီၤဆူ သထ့တဂၤန့ၣ်က့ၤဆူအသဝီတၢ်လီၢ်တၢ်ကျဲလၢခူပူၤဝ့ၢ်ဝံၤလီၤ တဘျီညါန့ၣ်န့ၣ် ဖးကၠီၤဃၢၣ်န့ၣ်လီၤလံ တဘျီညါန့ၣ်ဒုး အိၣ်တ့ၢ်ဝဲဒၣ်လၢသးလီၤတဲတဂၤန့ၣ်ဒုး ပိာ်ထီၣ်ကျဲလွဲၢ်လီၤနၤ တဘျီညါန့ၣ် လွဲၢ်ကလွဲၢ်ဖျိဖဲလဲၣ် ကလွဲၢ်ဖျိဖျီၣ်ဒုးသ့ၣ်ညါယံၤဘၣ်နၤ. သးလီၤတဲန့ၣ်ဖျဲၣ်လီၤနၤ ပိာ်ထီၣ်ကျဲန့ၣ် ကွၢ်လီၤလၢပီၢ်ကျဲန့ၣ်လဲၤလီၤနၤ. လဲၤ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 တုၤသဝီတဖျၢၣ်လီၤန့ၣ် သးလီၤတဲန့ၣ်လဲၤမံလၢကျဲန့ၣ် လဲၤမံလၢပှၤသဝီတဖျၢၣ်န့ၣ် တၢ်လဲၤမံလၢပှၤသဝီတဖျၢၣ်လီၤန့ၣ် တၢ်တဲဝဲဒၣ် မုၢ်ဂၤဖါတံၢ်သ့ၣ်ဧၢ ခူပူၤဝ့ၢ်ပူၤမးဘၣ်ဒံးဆံးယံာ်လဲၣ်နၤ, ကဘၣ်လဲၤဒံးပှဲၤသီကျဲ ကဘၣ်လဲၤဒံးပှဲၤနံၣ်ကျဲ ကဘၣ်လဲၤဒံးပှဲၤလါကျဲလဲၣ်နၤ. အါ ပှၤတဲအီၤ တၢ်ဖိဒိၣ်ဧၢ, မ့မ့ၢ်လၢနကလဲၤလီၤညါလၢဝ့ၢ်ပူၤဒီး နကဘၣ်လဲၤဒံးသၢလါလွံၢ်လါကျဲညါနၤ, နဘၣ်လဲၤဖးယံာ်ဒံး. အ့ဟ့ သၢလါလွံၢ်လါနာ်က့လဲၤနၤ, တၢ်အိၣ်မူတစိၤအံၤဒီး ကဘၣ်သးလဲၤစးဝဲလၢဝ့ၢ်ပူၤတဘျီယဲနၤ. ဖဲဘျီန့ၣ် တဲဝဲဒၣ်သးလီၤတဲာ်န့ၣ်လဲၤလီၤနၤ တဘျီညါန့ၣ်ဒုး, သးလီၤတဲာ်န့ၣ်လဲၤလီၤဆူဝ့ၢ်ပူၤယဲ, လဲၤလီၤလဲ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 ၤ တနံၤတသီ တနံၤတသီ တနံၤတသီဒီး တၢ်ပှဲၤဒီးလဲၤမံလၢကျဲ ပှဲၤထီၣ်တလါခံလါဘျီန့ၣ် တဲဝဲတၢ်လဲၤတုၤဝဲဒၣ်လၢဝ့ၢ်ကပၤထံးလံ. တၢ်လဲၤတုၤလၢဝ့ၢ်ကပၤထံးန့ၣ် သးလီၤတဲာ်န့ၣ် တဲဝဲတၢ်လဲၤဃီၤဝဲဒၣ်လၢ ပှၤသဝီလၢဝ့ၢ်ကပၤသဝီအိၣ်ဖဲန့ၣ်တဖျၢၣ်နၤ. သဝီတဖျၢၣ်န့ၣ်ဒုးတမ့ၢ်သဝီဖးဒိၣ်အံၤဘၣ်, သဝီဖိအံၤလီၤနၤ. တၢ်လဲၤဃီၤဘျီန့ၣ် တၢ်လဲၤကွၢ်ထီၣ်တၢ်ထံၣ်လၢဖုသးပှၢ်တဂၤနၤ. တၢ်ထံၣ်ဖုသးပှၢ်တဂၤန့ၣ်ဘျီန့ၣ် တဲဝဲဒၣ်လၢသးလီၤတဲာ်န့ၣ် တၢ်ကွၢ်ထီၣ်ဖုသးပှၢ်န့ၣ် မ့ၢ်တဲဝဲဒၣ်ဖုဧၢ တၢ်တနံၤညါဒုး မုၢ်ခံးမုၢ်ဟါညီနၤ, အဃိန့ၣ်ဒုး ယကထီၣ်မံအိၣ်ကိးနၤဖဲန့ၣ်ဟံၣ်ပူၤန့ၣ် နအဲၣ်ဧါနၤ. ပှၤဖုသးပှၢ်တဂၤန့ၣ်ဒုး တမ့ၢ်လၢပှၤသူၣ်က့သးပှၢ်ယိယိဖိလၢၤနၤ. ပှၤသးပှၢ်တကဲလၢၤယံၤဘၣ်လၢ မ့ၢ်ဖုသးပှၢ်န့ၣ်ဒုး ကအိၣ်လၢနံၣ် 80 ဘျဲၣ် 90 လံနၤ. ဒီးတၢ်ကွၢ်လီၤဝဲဒၣ်အဝဲသၣ်လီၤတဲာ်မဲာ်န့ၣ် တဲဝဲတၢ်လံၤခွါဧၢဒီး ဟဲထီၣ်လၢဟံၣ်ပူၤန့ၣ် တဲဝဲ, ဒီးနကလဲၤဖျိညါဆံးလဲၣ်နၤတၢ်အံၤဒုး ဒီးနဆိကမိၣ်ဒုး နကလဲၤဖျိဖးယံၤနၤတၢ်လံၤဖိ ဒီးနဝံဒီး ဒီးနထၢၣ်ဝါဘီတဖျၢၣ်လီၤနၤ. ဒီးဖုဧၢ ကါအံၤလီၤ. အဃိန့ၣ်ဒီး ဆိကမိၣ်လၢကလဲၤဟးပၠီၣ်ဒီးဝဲလၢဝ့ၢ်ဝဲနၤ ဝ့ၢ်ပူၤဒီး တနၢ်ဟူဘၣ်နီတဘျီဘၣ်နာ်က့ဒီး နၢ်ဟူဘၣ်နာ်က့ဒီး တဟဲတုၤဘၣ်နီတဘျီဘၣ်. အဃိန့ၣ်ဒုး အဲၣ်ဒိးလဲၤစးကွၢ်ယဲနၤ. ဒီးဖုသးပှၢ်န့ၣ်တၢ်တဲအီၤ တၢ်လံၤဖိမုၢ်ဟါလံ လဲၤလီၤတဂ့ၤ. ဝ့ၢ်ပူၤန့ၣ်တယံၤလၢၤဘၣ် နကလဲၤဘၣ်က့ၤလၢတမုၢ်ထူၣ်ကျဲန့ၣ် လဲၤတုၤလီၤအဃိန့ၣ်န့ၣ် အိၣ်တ့ၢ်အိၣ်ဖဲအံၤတဲဝဲ, မံၤအိၣ်ကိးဖုဖဲ. ဘျီန့ၣ် သၣ်လီၤတဲာ်ထီၣ်လၢ ဖုဒီးန့ၣ်ဟံၣ်လီၤန့ၣ် ဖုဒီးန့ၣ် တၢ်တဲအီၤတၢ်လံၤဖိဧၢ, နဲနအိၣ်ကိးဖျဲၣ်ပာ်လဲၣ်နၤ. အါ, တၢ်လံၤခွါဒုးအိၣ်လၢ မုၢ်ထီၣ်ကစၢၢ်ခိၣ်တကပၤန့ၣ်န့ၣ်တဲဝဲ. ဒီးအဃိန့ၣ်ဒီး ပှၤတၢ်လံၤဖိဘၣ်ဟဲလီၤညါလၢအလါကျဲညါနၤ တဘိးဝဲနၤ ဖးယံၤညါ. အဃိန့ၣ်ဒီး မ့ၢ်တၢ်လံၤဖိဒုးအိၣ်လၢကစၢၢ်ခံကလိကျါလၢသဝီဝဲန့ၣ်ဝဲန့ၣ်လီၤနၤ. ဒီးဖုသးပှၢ်န့ၣ် နၢ်ဟူဘၣ်လၢ သၣ်လီၤတဲာ်တဲာ်ထီၣ်ယီၤသဝီဝဲန့ၣ် ဝဲန့ၣ်လီၤန့ၣ် တဲဝဲ, ဖုသးပှၢ်တၢ်န့ၣ် တၢ်သံကွၢ်အီၤနၤတဲဝဲ, နသ့ၣ်ညါဝဲဒၣ်အဝဲ ဘၣ်ဃးလၢဖုကနၢယၤနၤ. အါ, ဖုသးပှၢ်တၢ်န့ၣ် သံကွၢ်ထီၣ်လၢဖုကနၢဘျီန့ၣ် တဲဝဲဒၣ်န့ၣ်, စးထီၣ်ဖဲလီၤန့ၣ် သၣ်လီၤတဲာ်န့ၣ် ကွၢ်လီၤဝဲဒၣ်ဖုသးပှၢ်န့ၣ် မ့ၢ်တဲဝဲ ဖုဧၢ, တၢ်လၢဖုကနၢန့ၣ် ဖဲလဲၣ်ဖုကနၢလဲၣ်, ဖုကနၢလၢသဝီတဖျၢၣ်န့ၣ် ဖုကနၢတဂၤန့ၣ်ဧါနၤ. ဒီးဖုသးပှၢ်တၢ်ကွၢ်လီၤဝဲဒၣ်သၣ်လီၤတဲာ်မဲာ်ဒီး တၢ်လံၤဖိန့ၣ်တဲန့ၣ် ဟဲဖဲသဝီတဖျၢၣ်န့ၣ်မ့ၢ်ယၤနၤ. သဝီတဖျၢၣ်န့ၣ်အပူၤန့ၣ် ပှၤမံၤလၢဖုကနၢန့ၣ် အိၣ်တဂၤလီၤ. ဒီးသဝီဖဲန့ၣ်တကျးန့ၣ် ပှၤမံၤလၢဖုကနၢန့ၣ် ဖုကနၢ ဖုကနၢန့ၣ် အိၣ်ဒီးအကွဲၤတဖျၢၣ်မးတဲဝဲ. ဖုကနၢန့ၣ်မံၤဒိၣ်မး လၢညါကၢန့ၣ် ကဲဒၣ်ယသကိးဖိလီၤ ပှၤတဂၤန့ၣ်န့ၣ်. ဖုကနၢန့ၣ် ပှၤသးယါဘၣ်ဒီးလၢညါတဘျီယဲနၤ. ဖုကနၢန့ၣ် သးယါဘၣ်လၢညါတဘျီန့ၣ် သးယါတနၢၤဒီး ပှၤတဂၤန့ၣ်ဒုး ပှၤပံပှၤကျၢၤနီၢ်ကီၢ်နၤ. စးလီၤန့ၣ် ဖုသးပှၢ်န့ၣ် တၢ်တဲက့ၤဝဲဒၣ်သၣ်လီၤတဲာ်ဂ့ၢ်ကျိၤန့ၣ် သၣ်လီၤတဲာ်န့ၣ် ကတဲက့ၤဝဲဒၣ်လၢဖုကနၢန့ၣ် လၢသးဖုန့ၣ် တတဲက့ၤဝဲဘၣ်. ဘၣ်ယိၣ်ဝဲဒၣ်လၢဖုသးပှၢ်တဂၤန့ၣ်လၢ ကကူၣ်အီၤ ကမၤသံအီၤအဃိန့ၣ်န့ၣ် အဝဲတဲက့ၤဝဲဒၣ်ဖုသးပှၢ်န့ၣ်တဘူၣ်ဘၣ်နၤ. စးထီၣ်ဝဲန့ၣ်န့ၣ် သၣ်လီၤတဲာ်တဲဝဲဒၣ် ဒီး ဖုသးပှၢ်တဂၤန့ၣ်ဒုး ယနၢ်ဟူဘၣ်မၤမံၤမးနၤဧၢနၤ. ဘၣ်ဃးလၢဖုကနၢ, ဖုကနၢတဂၤန့ၣ် ယနၢ်ဟူဘၣ်မံၤနာ်က့ဒီး အဝဲဒၣ်န့ၣ်ဒုး ဒီးယတရ့ဘူးဘၣ်ဒီးနီတဘျီယံၤဘၣ် နာ်က့ဒုးယထံၣ်အီၤဒၣ်ဟီ. အဝဲန့ၣ်ဒုးတအိၣ်လၢၤဘၣ် ခဲဒုးသံလံနၤ. အိ ကန့ၣ်ဟီနၤ ဖုသးပှၢ်န့ၣ် တၢ်ကွၢ်လီၤသၣ်လီၤတဲာ်မဲာ်တဲဝဲဒီး ဒီးသးပှၢ်ဂီၢ်ယံာ်လံ. ဒီးအိၣ်လၢသးမဲာ်ညါန့ၣ်ဒီး အဝဲသ့ၣ်တၢ်ညါပှၢ်ဒိၣ်န့ၣ် ကီၢ်ဒ်သးအဃိန့ၣ်ဒုးဒီးကသံကဲဃဲၤအသးနၤ. သၣ်လီၤတဲာ်တဲဝဲ ဖုတဂၤန့ၣ်ဒုးသံဖးယံာ်လံနၤ. ဘၣ်ဆၣ်န့ၣ် သၣ်လီၤတဲာ်မ့ၢ်ဒၣ်သၣ်လီၤတဲာ်အဖုလီၤ ဖုကနၢန့ၣ်န့ၣ်. ဘျီန့ၣ် မုၢ်ဟါလီၤခီလီၤန့ၣ် တဲဝဲဒၣ် သၣ်လီၤတဲာ်ဖုသးပှၢ် တၢ်လဲၤတုၤလၢဖုသးပှၢ်န့ၣ်ဟံၣ်တဂၤန့ၣ်န့ၣ်, ဖုသးပှၢ်ဖီထီၣ်ကၠီတၢ်သူတၢ်ဘီၣ်အံၤ တဲဝဲဒၣ် တၢ်ဖီဒီးညၣ်ဖိ, ညၣ်ဖိဝါ ညၣ်မတၤဒုလဲၣ်ဒုးသ့ၣ်ညါဘၣ် တၢ်ဖီထီၣ်ကၠီန့ၣ်, ဒီးပှၤသၣ်လီၤတဲာ်နၤအီၤယံၤနၤ. ဒီးတဲဝဲဒၣ်ဖုသးပှၢ်န့ၣ် သဝီတဖျၢၣ်ပူၤန့ၣ် ပှၤအိၣ်တအါယံၤဘၣ် ပှၤကအိၣ်ဟံၣ်ခိၣ်န့ၣ် ကအိၣ်ဝဲဒၣ် 40 50 ယၤန့ၣ်န့ၣ်. ဒီးအဃိန့ၣ်ဒီး အါတက့ၢ်လၢပှၤတၢ်ပၢၤခိၣ်လီၤန့ၣ် ပှၤဟးလၢလ့ၣ် ပှၤဟးလၢကျီၢ်န့ၣ်, ကျီၢ်လဲၤတဆိတဆိ ပှၤတွံၢ်လၢပနၢ်တဆိတဆိ ပှၤတွံၢ်လၢကျီၢ်တဆိတဆိယၤန့ၣ်, ဒီးလ့ၣ်တဖၣ်ညါန့ၣ်န့ၣ်, ပှၤစးထီၣ်မ့ၢ်န့ၣ် သၣ်လီၤတဲာ်န့ၣ် ကွၢ်ထီၣ်ဖုသးပှၢ်န့ၣ် မ့ၢ်တဲဝဲဖုဧၢ, မုၢ်ဆ့ၣ်ထီၣ်ဒီးဘၣ်လဲၤကဒါဒီး ဘၣ်လဲၤကဒါလၢလ့ၣ်ယၤသ့နၤ အဲၣ်ဒိးဒိးဘၣ်လ့ၣ်ယဲနၤ. ဒီးတၢ်လံၤခွါ ခဲမုၢ်ဆ့ၣ်န့ၣ် ဖုကလဲၤဆှၢဒၣ်ဝဲနၤ နအဲၣ်ဒိးလဲၤဆူဝ့ၢ်ဖျဲၣ်တတီၤဖျဲၣ်တတီၤဒီးလိၣ်နကိၢ်ဘၣ်နၤ. စးထီၣ်ဖဲလီၤန့ၣ် ပှၤဖုသးပှၢ်တၢ်န့ၣ်န့ၣ် တၢ်ကွၢ်ဝဲဒၣ်သၣ်လီၤတဲာ်န့ၣ် လီၤဆီနၤ. တၢ်တနၤန့ၣ်တမံလၢၤဘၣ် ဖုသးပှၢ်န့ၣ်, ဆိကမိၣ်ဝဲတၢ်လံၤဖိတဂၤဒုးလီၤဆီနၤ ပှၤတဂၤအံၤဒီး တဝံၤလီၢ်ဝံၤကျဲအါဘၣ် ဝံၤလီၤဒီးထၢၣ်ဝါဘီဃးဖိတဖျၢၣ်, ဒီး ယီၢ်ဒ့လိၤအိၣ်လီၤဒီးဒီဖိတဘ့ၣ် အီ ပှၤတဂၤဒုးပှၤဖီၣ်သံယၤဂီၤယလီၤသုနၤ ဘၣ်သံကွၢ်မ့ၢ်ကျိၣ်စ့အိၣ်ယၤနၤ တၢ်ကလဲၤလၢဝ့ၢ်ပူၤဒီး ကလဲၤညါလၢဝ့ၢ်ပူၤဒီး မ့ၢ်ကျိၣ်စ့ဂိၤ ကဘၣ်ဘၣ်ယၤနၤတၢ်အံၤဒုး စးထီၣ်န့ၣ် ဖုသးပှၢ်န့ၣ် တၢ်ဟဲဃီၤဝဲဒၣ်ဆူ သၣ်လီၤတဲာ်အိၣ်န့ၣ်, သၣ်လီၤတဲာ်ဒွးဒုးကမံလီၤနၤ, မုၢ်ဟါမုၢ်ခံးယီၤထီၣ်က့လံဒီး ဖုသးပှၢ်ဟဲဃီၤဆူအအိၣ်လီၤန့ၣ် ဖုသးပှၢ်တဲအီၤတၢ်လံၤဖိဧၢ, ဒီးနကလဲၤလီၤဆူခူပူၤဝ့ၢ်ပူၤဒီး နကျိၣ်နစ့အိၣ်ကီးဘၣ်ဘၣ်ယၤနၤ. ဖုဧၢ, ယၤဒုးယကျိၣ်တအိၣ်စ့တအိၣ်ဘၣ်, ယၤန့ၣ် ယကဲဝဲဒၣ်ဖိၣ်ဃဲဆၢခိၣ်လီၤဖု, ယမိၢ်တအိၣ် ယပၢ်တအိၣ်ဘၣ်လၢ ယနီၢ်ဆံးခါလံ. ယဲဒၣ်န့ၣ် ယဒိၣ်ထီၣ်ဒၣ်ဝဲဒၣ်လၢပှၤသိးပှၤကျါလီၤ. အဃိန့ၣ်န့ၣ် ယတၢ်တအိၣ်တၢ်တယၢၤဒီးယတၢ်နီတမံၤဘၣ်. အီ ကန့ၣ်ဟီ ဖုသးပှၢ်န့ၣ် တၢ်က့ၤထုးထီၣ်စ့လွံၢ်ပီၢ်န့ၣ်ဝဲ, တၢ်ဟ့ၣ်လီၤဝဲဒၣ်ဆူသၣ်လီၤတဲာ်အိၣ်န့ၣ်, သၣ်လီၤတဲာ်န့ၣ် ပှၤတုၤမ့ၢ်လၢန့ၢ်ဘၣ် ဖုသးပှၢ်ဟ့ၣ်လီၤစ့လွံၢ်ပီၢ်လီၤန့ၣ်, သၣ်လီၤတဲာ်ကွၢ်ထီၣ်ဖုသးပှၢ်န့ၣ်မဲာ်တဘျီ တဲဝဲဖုဧၢ နဟ့ၣ်ယၤစ့လွံၢ်ပီၢ်အံၤန့ၣ် ယကဟ့ၣ် ယကဟဲက့ၤဟ့ၣ်ကၣ်ကဒါနၤလီၤ. ယကဟဲက့ၤဟ့ၣ်က့ၤနၤတဲဝဲ, နဘၣ်ကိၢ်ဘၣ်ဖု, နလိၣ်သူၣ်ကိၢ်သးဂီၤဘၣ် ယကဟဲက့ၤဟ့ၣ်ကၣ်က့ၤနၤတဲဝဲ. အါ ဖုသးပှၢ်န့ၣ်တဲဝဲဒၣ်လံၤဖိဧၢ, တမ့ၢ်လၢဖုဟ့ၣ်လိၣ်နၤတမ့ၢ်ဘၣ်, ဖုဟ့ၣ်နၤကန့ၣ်လီၤ. ဖု ဖုသူၣ်အိၣ်သးအိၣ်နၤဒီး ဖုကွၢ်န့ၣ်နလီၤဆီအဃိန့ၣ် ဖုဟ့ၣ်လီၤနၤယဲလီၤနၤ, တမ့ၢ်လၢ နဒ့ၣ်ကမါတမ့ၢ်ဘၣ် ဟဲဟ့ၣ်က့ၤဖုန့ၣ်လၢတဂ့ၤတဝဲ. စးထီၣ်မ့ၢ်န့ၣ် သၣ်လီၤတဲာ်န့ၣ် မုၢ်ဆ့ၣ်ထီၣ်လီၤန့ၣ် ဖုသးပှၢ်န့ၣ် လဲၤဆှၢလၢဝ့ၢ်ပူၤလီၤနၤ. တုၤမ့ၢ်လၢလဲၤဆှၢဝဲဒၣ်သၣ်လီၤတဲာ်ဆူဝ့ၢ်ပူၤလီၤန့ၣ် သၣ်လီၤတဲာ်န့ၣ် လဲၤလၢဝ့ၢ်ပူၤလီၤန့ၣ် နၢ်ဟူဝဲဒၣ်ပှၤမံၤဝဲဒၣ်လၢ အဲၣ်မံၤဟူ, အဲၣ်မံၤဟူဖီဒၣ်မံၤဒိၣ်မး. ပှၤတၢ်န့ၣ်ဘျီန့ၣ်န့ၣ် ပှၤပာ်လီၤညါအဲၣ်မံၤဟူန့ၣ် အဂီၤလၢဝဲဒၣ်လၢ ကျဲကပၤန့ၣ် အါ တၢ်တဂၤဒုးသၣ်လီၤတဲာ်တဝဲသ့ၣ်ညါဝဲသု တၢ်တဂၤယပျဲၢ်ဖိလီၤဒီး ယသကိးဖိလီၤဒီး ပှၤတဂၤအံၤတၢ် စးထီၣ်ဖဲန့ၣ် အဲၣ်မံၤဟူန့ၣ် ပှၤကျးလီၤအဂီၤလၢကျဲကပီၤ ကျဲကပၤ ပှၤဖီဒၣ်မံၤဒိၣ်သၣ်သွါ. ခဲခဲန့ၣ် သထ့သ့ၣ်တဖၣ်န့ၣ် လဲၤဆါလီၤဝဲဒၣ်ဆူ ကစီၤပၤစုပူၤလံ. ပှၤမံၤဟူသၣ်သွါထီၣ်ရုၢ်ရုၢ်ဘျီန့ၣ် သၣ်လီၤတဲာ်ဒုး ပှၤလူၤပီကၠိဝဲဒၣ်ပျဲၢ်ဖိ အဲၣ်မံၤဟူတဂၤလီၤနၤ. လဲၤတကုာ်သံကွၢ်ပှၤညီတဂၤ, လဲၤတကုာ်သံကွၢ်ပှၤညီတဂၤ, လဲၤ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 သံကွၢ်ပှၤညီဘျီန့ၣ် တဲဝဲဒၣ် အဲၣ်မံၤဟူန့ၣ် ပှၤ အဝဲဒၣ်န့ၣ်ဒုးဖီဒၣ်ဒုး ပှၤသ့ၣ်ညါလၢထံကီၢ်ဒီတဘ့ၣ်ညါတဘျီညါန့ၣ်ဒုး သၣ်လီၤတဲာ်န့ၣ်လဲၤလီၤနၤ. လဲၤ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 တုၤဝဲဒၣ်လၢ လဲၤတိကိၢ်ဝဲဒၣ်လၢ သထ့တဂၤဃီဝဲဒၣ်လၢတၢ်ဟဲက့ၤကွဲဝဲဒၣ်အဲၣ်မံၤဟူတဂၤန့ၣ်န့ၣ် တဲဝဲ သၣ်လီၤတဲာ်လဲၤတုၤလၢသထ့န့ၣ်ဟံၣ်ဘျီန့ၣ် တဲဝဲ, သထ့တဂၤန့ၣ်ထံၣ်ထီၣ်ဝဲဒၣ်သၣ်လီၤတဲာ်တဘျီန့ၣ်န့ၣ် တဲဝဲတၢ်ကမၢကမၣ်ဘၣ်အီၤနၤ, တၢ်ကိးထီၣ်ဝဲဒၣ်ဆူဟံၣ်ပူၤ တဲဝဲ ဖိဒိၣ်ခွါဧၢ ဟဲထီၣ်ဒံးတဲ, သၣ်လီၤတဲာ်ဧၢ ဟဲထီၣ်လၢတံၤဟံၣ်ပူၤ တဲဝဲ. ပှၤသထ့တဂၤန့ၣ်ကိးဝဲဒၣ်သၣ်လီၤတဲာ်န့ၣ်မံၤဘၣ်ချၢချၢနၤ. သထ့တဂၤနာ်က့ၤတဲဝဲဒၣ် ဖိဒိၣ်ခွါဟဲအိၣ်ဒီးတံၤဖဲအံၤမၢ်နၤ, နအိၣ်လၢကစၢၢ်ခံကလိကျါန့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤတၢ်နးတၢ်ဖှီၣ်ဒိၣ်မး, အဃိန့ၣ်န့ၣ် တံၤတဟဲအိၣ်ဒီးတံၤသထ့ဖဲအံၤန့ၣ် တဲဝဲ. သၣ်လီၤတဲာ်ကွၢ်ထီၣ်သထ့န့ၣ်မ့ၢ်တဲဝဲဒၣ် ဒီးသထ့ဒီး ဖါတံၢ်သထ့ဧၢ နမ့ၢ်ပျဲအိၣ်ယၤလၢနဟံၣ်တနွံခံနွံဒီး ယအဲၣ်ဒိးအိၣ်ပျီၣ်ဒီးဖဲနဟံၣ်တနွံခံနွံနၤ. သထ့န့ၣ်တဲအီၤ တလိၣ်ဘၣ်နၤ, နအိၣ်ဒီးယၤဖဲတကၠိၢ်ဖိတလီၢ်ဖိန့ၣ်သ့လီၤ တဘၣ်နီတမံၤဘၣ်, ဒီးနအိၣ်ဒီးနအီၣ်တလိၣ်ဘၣ်, ဒီးမၤစၢၤဖါတံၢ်တၢ်တစဲးတမှဲၤဘၣ်လီၤ, နမ့ၢ်လီၢ်ကီၢ်ကျိၣ်လီၢ်ကီၢ်စ့န့ၣ် တလိၣ်ဘၣ်စ့အိၣ်ဒီဒူၣ်ဒီထၢညါ, အဃိန့ၣ်န့ၣ် နတၢ်နဟဲတုၤလံန့ၣ် နတၢ်ပာ်သူၣ်ပာ်သးလၢ နတၢ်ပညိၣ်လၢနကလဲၤဖဲလဲၣ်, ဒီးနတၢ်ပညိၣ်ညါတုၤအပတီၢ်ထဲလဲၣ်နၤ, တဲဘၣ်ဖါတံၢ်နၤ, တဲဘၣ်ဖါတံၢ်သထ့, ဖါတံၢ်သထ့ကဆီၣ်ထီၣ်ညီနၤထံၣ်နၤ. စးထီၣ်ဖဲလီၤန့ၣ် တဲဝဲသၣ်လီၤတဲာ်န့ၣ် ကွၢ်ထီၣ်ဝဲဒၣ်သထ့ဒီးန့ၣ်မ့ၢ်တဲဝဲဒၣ်, ပှၤတၢ်ပတီၢ်တၢ်မုၢ်လၢ်ဒုးဖးဒိၣ်ဖးထီညါနၤ, နာ်က့ဒုးပှၤတန့ၢ်ဘၣ်, မ့မ့ၢ်ယၤဒုးကျိၣ်တအိၣ်စ့တအိၣ်ဘၣ်ယၤဒုးတကဲထီၣ်ဘၣ်နၤ. ဖဲန့ၣ်ဒုးသထ့ဆိကမိၣ်ထီၣ်နၤ, နၤအံၤသၣ်လီၤတဲာ်, သၣ်လီၤတဲာ်နၤအံၤဒုးနကျၢၤယဲလီၤ, မ့ၢ်ဘၣ်ဃးနၤအံၤဒုးနဖးဖျဲးနၤ, နတၢ်တီတၢ်မုၢ်လၢ်မ့ၢ်ဖးဒိၣ်အံၤဒုးတလိၣ်ဘၣ်နၤ, ဖါတံၢ်သထ့ကကွၢ်ထွဲယနၤထံၣ်, ဖါတံၢ်သထ့ကဆီၣ်ထီၣ်နခံထံၣ်လိၣ်နကိၢ်ဘၣ်, နတၢ်တီတၢ်မုၢ်လၢ်ယၤလဲၣ်တမံၤလဲၣ်နၤ. သၣ်လီၤတဲာ်ကွၢ်ထီၣ်ဝဲဒၣ်သထ့န့ၣ်မ့ၢ်တဲဝဲ ယအဲၣ်ဒိးကီလီၢ်ကီလၢယထိတၢ်ယမံၤဒိၣ်နၤ, ယအဲၣ်ဒိးလၢယမံၤဒိၣ် ယအဲၣ်ဒိးလီၢ်ကီလၢဘၣ်ဃးလၢတၢ်ထိလၢမံၤဒိၣ်နၤဧၢ. အဃိန့ၣ်န့ၣ် တဲဝဲသထ့န့ၣ် တဲဝဲဒၣ် တလိၣ်ဘၣ်, နမ့ၢ်အဲၣ်ဒိးမံၤဒိၣ်လၢနထိတၢ်န့ၣ်တလိၣ်ဘၣ်နၤ, ယကမျီးထီၣ်နၤဒံး ယကဆီၣ်ထီၣ်နခံတဲဝဲ, ကျိၣ်စ့လၢနလိၣ်ဘၣ်ထဲလဲၣ်ထဲလဲၣ်န့ၣ် စ့န့ၣ်အိၣ်ဃာ်လၢပှဲၤလံနလိၣ်နကိၢ်ဘၣ်. တဘျီညါဒုးစးထီၣ်ဖဲန့ၣ်မ့ၢ်လၢသၣ်လီၤတဲာ်ဒီးသထ့ခံဂၤန့ၣ် ကွၢ်လိာ်သးမဲာ်န့ၣ် ပှၤ သထ့ဆိကမိၣ်လီၤလၢအသးဒီး ပှၤကဲလံဝဲဒုး, ယကပျဲထိဝဲဒၣ်နၤထံၣ်နၤ, နထိဆ့ကျၢၤညါလဲၣ်တလိၣ်ဘၣ်, ယကပျဲထိနၤထံၣ်နၤ. စးထီၣ်ဘျီန့ၣ် သထ့ဝဲန့ၣ်န့ၣ် တၢ်ပာ်ဖျါထီၣ်ဝဲဒီးလံနၤ, ကၠီညါလီၤဒီး ပှၤဘိးဘၣ်သ့ၣ်ညါလီၤဝဲလံနၤ, မတၤလၢအဲၣ်ဒိးထိဝဲဒၣ်လဲၣ်, ပှၤလၢထိမ့ၢ်နၢၤတၢ်ဒုး ကျိၣ်စ့မ့ၢ်အိၣ်လၢ စ့မ့ၢ်တအိၣ်လၢတကလီၢ်ခံကလီၢ်ဘၣ်ဒုး ဟဲထိတန့ၢ်ဘၣ်နၤ. ကယဲၢ်မ့ၢ်ပှၤလၢအထိသ့န့ၣ်ဒုး ဟဲဖီၣ်ထိဒီးယပျဲၢ်ဖိတဂၤအံၤတဲဝဲ, ပှၤစးထီၣ်ဖဲန့ၣ်န့ၣ် တဲဝဲဒၣ်, ပှၤသထ့ဝဲန့ၣ်ပာ်လီၤတၢ်ကစီၣ်ဝံၤလီၢ်ခံန့ၣ် ပှၤသထ့လၢအဂုၤအဂၤမ့ၢ်ဂ့ၤဒုး, ပှၤပျဲၢ်ဖိပျဲၢ်လံၤလၢပှၤထိသ့ထိဘၣ် ပှၤထိကျၢၤပှၤထိခီဒၣ်န့ၣ်ဒုး ဟဲပြးပြးဟဲတီဒီးကျိၣ် ဟဲတီဒီးစ့ဒီးလံနၤ ဒီဖှဲန့ၣ်, ဖဲန့ၣ်န့ၣ် တဲဝဲဒၣ်ဟူထီၣ်ဝဲဒၣ်ဆူ အဲၣ်မံၤဟူနၢ်ပူၤက့ၤ တဲဝဲ, အဲၣ်မံၤဟူန့ၣ် ဃ့ခွဲးဝဲဒၣ်ဆူကစီၤပၤန့ၣ်တဲဝဲ, ပှၤကစၢ်စီၤပၤဧၢ, ယအဲၣ်ဒိးလဲၤကွၢ်ဝဲဒၣ်ပှၤထိယဲနၤ အဃိန့ၣ်ဒုး ဟ့ၣ်ယၤတၢ်ခွဲးတၢ်ယာ် ထဲခံသီလီၤနီၤ ယကလဲၤဆူပှၤထိတၢ်လီၢ်တဘျီနၤ. အဃိန့ၣ်ဒီးကစၢ်စီၤပၤတုၤမ့ၢ်လၢ အဲၣ်မံၤဟူဃ့ခွဲးဝဲလၢအအိၣ်လီၤန့ၣ် ကစၢ်စီၤပၤနာ်က့တဲဝဲဒၣ်, ပျဲၢ်ဖိဧၢ တဲဝဲ ဖိဒိၣ်ခွါဧၢ နမ့ၢ်လဲၤဒုးယကလဲၤပီနခံနၤ. ပှဲၤတပှဲၤဒုးကစီၤပၤ ကစၢ်စီၤပၤကဟဲယဲနၤ အဃိန့ၣ်ဒုး ပှၤတဲဝဲဒၣ်ကျိၣ်စ့ဘၣ်ညါန့ၣ်ဒုး သထ့တကိး သထ့ သထ့ဖဲလဲၣ်သထ့န့ၣ် ကျိၣ်စ့ဒူၣ်န့ၣ်ဒုးပာ်ဖှိၣ်ညါဒီးပူၤတပူၤန့ၣ်တဲဝဲ, စးထီၣ်လၢနထိနပျဲၢ်ထိယၤ ယပျဲၢ်ကထိန့ၣ် တဂၤလၢပျဲၢ်တဂၤလၢသထ့န့ၣ်, တ တၢ်လၢကျိၣ်လၢစ့ဟဲကၠီလီၤနၤ ဘျီညါန့ၣ်ဒုး ကစီၤပၤနာ်က့ဒီးပျဲၢ်ဖိပျဲၢ်လံၤန့ၣ် ဟဲဒီဒူၣ်တဝဲ, ဒီးဟဲဝဲဒၣ်ဒီးအဲၣ်မံၤဟူန့ၣ် ဟဲဃုာ်ဝဲဒၣ်ဒီးသထ့လီၤ ဘျီညါန့ၣ် ဟဲဃုာ်ဒီးကစီၤပၤခဲလၢာ်ခဲဆ့ဒီး ကစီၤပၤပျဲၢ်ဖိပျဲၢ်လံၤ ကစီၤပၤဖိမုၣ် ကစီၤပၤအမါ မတၤဟဲစိာ်ပြး, တဘျီန့ၣ်န့ၣ် ပှၤကစီၤပၤဟ့ၣ်လီၤတၢ်ကလုၢ်လၢတဝဲ, ကမၤဝဲဒၣ်တၢ်တပှဲၤန့ၣ် ကမၤဘူၣ်မၤပှဲၤဘၣ်ဃးလၢတၢ်ထိတခါန့ၣ် နွံနံၤနွံနၤတဝဲ, စးထီၣ်ဖဲန့ၣ်ဘျီန့ၣ်န့ၣ် တဝဲဒၣ်သထ့မနုၤက့န့ၣ် ထုးထီၣ်ကျိၣ်ထုးထီၣ်စ့, ကစီၤပၤန့ၣ်ထုးထီၣ်ကျိၣ်ထုးထီၣ်စ့ဘျီန့ၣ်န့ၣ် မၤဘူၣ်မၤပှဲၤဖးဒိၣ်န့ၣ်, ပှၤမၤတီသူၣ်ဝံသးဆၢ ပှၤမၤတၢ်ဂဲၤကလံၣ်ပၢ်ကဝံၤ ပှၤမၤတၢ်ဒုးမျိုးမျိုးန့ၣ်, ဒီးဖဲန့ၣ်န့ၣ် တဝဲဒၣ် ပှၤအဲၣ်မံၤဟူနာ်က့န့ၣ် ကွၢ်လီၤပှၤမံၤတဂၤတဂၤ, ပၣ်ဃုာ်ဝဲဒၣ်ဒီးသးလီၤတဲာ်နၤ အဲၣ်မံၤဟူဒီးဆိကမိၣ်လၢသးပူၤ ပှၤထိတၢ်ခဲမုၢ်ဆ့ၣ်ခဲတဆ့ၣ်တခီန့ၣ် ဘၣ်ဒီးလၢသးလီၤတဲာ်ဒုး, မ့ၢ်နာ်က့ယသရၣ်မိၤဆိသးလီၤတဲာ်တဂၤန့ၣ်မ့ၢ်နၤ, မ့မ့ၢ်ပှၤဖးန့ၣ်ဒုး ယစဲးဒီးလံ ယကလဲၤဟ့ၣ်ဂံၢ်ဟ့ၣ်ဘါအီၤ, ယကလဲၤမၤစၢၤအီၤကျိၣ်မၤစၢၤအီၤစ့ဒီဒူၣ်ထံၣ်နၤ တဘျီညါဒုး ယကျိၣ်စ့အိၣ်ဒီဒူၣ်လံ ယဖီဒၣ်ယမံၤဒိၣ်အဃိန့ၣ်ဒုး, ယကလဲၤမၤစၢၤဝဲဒၣ်ယသရၣ်တဂၤအံၤလီၤနၤ စးထီၣ်ဘျီန့ၣ် တဝဲဒၣ်ပှၤမၤဘူၣ်မၤပှဲၤ ပှၤသူၣ်ဝံသးဆၢတၢ်တနံၤဘၣ်တနံၤ တနံၤဘၣ်တနံၤဘျီန့ၣ် ပှၤစးထီၣ်တၢ်ထိတၢ်ဖီလံနၤ, ဖဲန့ၣ်သထ့တကိးသထ့အပျဲၢ်န့ၣ် တိကီၢ်လိာ်သးတတၢတပှဲၤန့ၣ်တဝဲ, ပှၤထိတၢ်န့ၣ်ဒုး ထိညါတဲဝဲဒၣ်ထိန့ၣ်န့ၣ်, ပှၤထိသ့တံၢ်နၤ, တပှဲၤ, ခံပှဲၤ, သၢပှဲၤတပှဲၤလီၤန့ၣ် တဝဲပှၤ တတုၤဝဲဒၣ်လၢသးလီၤတဲာ်တဝၢ်ဒံးဘၣ်နၤ, သၢပှဲၤတပှဲၤန့ၣ်ဒုး ကးတံၢ်ထိတပှၢ်တၢၢ်န့ၣ် တဝဲဒၣ် သထ့လၢအိၣ်တဂၤန့ၣ် အပျဲၢ်ဖိန့ၣ် တၢ်ထိဝဲဒၣ်ပှၤကညီန့ၣ် တထံၣ်ဃီန့ၣ်တဝဲ, ပှၤသံလီၤနၤ, ဝ့ၢ်, ဖဲန့ၣ်န့ၣ် သးလီၤတဲာ်ကွၢ်ထံကီၢ် ပှၤတဂၤဒုး စုဆူၣ်ရၤလံ, စုဆူၣ်ရၤလံနၤ, ပှၤတဂၤဒုးတဘၢဘၢန့ၣ်ဒုး ပထိဘၣ်ဘူၣ်လၢကီၢ်နၤ သးလီၤတဲာ်ဆိကမိၣ်လီၤနၤ, ပှၤနၤဒုးထိနၢၤတၢ်ထိပှၤကညီတထံၣ်ဃီသံဘျီန့ၣ်တဝဲ, ဃ့ဘူၣ်ဝဲဒၣ်ဖီၣ် ဃ့ဖီၣ်ထီၣ်ဝဲဒၣ်ကျိၣ်စ့လၢဆူမဲာ်ညါလၢ မတၤကထိဒီးအီၤတဂၤလဲၣ်န့ၣ်တဝဲ, ပှၤလၢမ့ၢ်ထိဒီးအီၤတဂၤန့ၣ် ကဟ့ၣ်အါထီၣ်စ့, ကဟ့ၣ်အါထီၣ်ကျိၣ် ကဟ့ၣ်အါထီၣ်စ့လီၤ အသကစၢ်သထ့မ့ၢ်ဂ့ၤ, ကစီၤပၤမ့ၢ်ဂ့ၤန့ၣ် ကဖၢနုာ်လီၤအါထီၣ်ကျိၣ် ကဖၢနုာ်လီၤအါထီၣ်စ့လီၤနၤ သးလီၤတဲာ်ဒွးဒုးတလိၣ်ဘၣ်, ပှၤတဂၤဒုးမ့ၢ်တိၢ်ကီၢ်ဒီးယၤဒုး ယကဘၣ်ထိတမျိုးနၤ, အဃိန့ၣ်ဒုး ပှၤယၤနာ်က့ ယလီၤကီကျိၣ် ယလီၤကီစ့ကီးလီၤနၤ, အဃိန့ၣ်ဒုးဒီး ယၤဒုးယဖီၣ်သံယၤဂီၤ ယတၢ်အိၣ်မူတစိၤဒုး ကျိၣ်စ့ဒ်သိးလၢ သထ့ဟဲတီညါလၢလ့ၣ်တလ့ၣ်တခိၣ်တခိၣ်တခိၣ်ညါဒီး အခိၣ်နကွၢ်ညါ အခိၣ်လၢကယၤယၤဒုးပှၤ စ့ယၤဒုးထံၣ်ဘၣ်နီတဘျီယံၤဘၣ်နၤ, အဃိန့ၣ်ဒုး ယကဘၣ်ဖီၣ်ထိဒီးပှၤတဂၤလီၤသုနၤ, ဖဲမ့ၢ်န့ၣ် သးလီၤတဲာ်န့ၣ် လဲၤဃီၤဝဲဒၣ်ဆူ အကစၢ်သထ့တဂၤန့ၣ်အိၣ်န့ၣ်တဝဲ, ဖါတံၢ်သထ့ဧၢ တဝဲ, ပှၤတဂၤန့ၣ်ဒုး ပှၤ အဃိန့ၣ်န့ၣ် အထိပှၤကညီတထံၣ်ဃီပှၤသံအဃိန့ၣ်ဒုး ယအဲၣ်ဒိးထိဒီးအီၤနၤ, ယမ့ၢ်ထိဘၣ်ဒီး ဒုးကမၤသးဒ်လဲၣ် အဃိန့ၣ်ဒုး ယကအဲၣ်ဒိးယါဒီးအီၤနၤ, စးထီၣ်လီၤန့ၣ် သထ့မ့ၢ်ဘၣ်ဃးလၢသးလီၤတဲာ် အသထ့တဂၤန့ၣ်ဒုး တၢ်လဲၤထီၣ်လၢ အဝဲစ့ဖီခိၣ်န့ၣ် တၢ်လဲၤကိးလီၤလံနၤ, ခဲမုၢ်ဆ့ၣ်ဒုး တဝဲသးလီၤတဲာ်ကတိၤကီၢ်ဒီး ပှၤတဂၤန့ၣ်မ့ၢ်ဝံၤဘျီန့ၣ် သးလီၤတဲာ်ကတိၤကီၢ်ဝဲဒၣ်လၢ သထ့လၢတဂၤဃီလၢအပျဲၢ်ဖိလၢ ပာ်လီၤအါထီၣ်ကျိၣ် ပာ်လီၤအါထီၣ်စ့လၢအထိပှၤကညီတထံၣ်ဃီန့ၣ် သံတဂၤန့ၣ်တဝဲ, စးထီၣ်ဖဲန့ၣ်ဘျီန့ၣ် တဝဲဒၣ် လၢမုၢ်ဆ့ၣ်ထီၣ်ဟါလီၤခီဘျီန့ၣ် သးလီၤတဲာ်န့ၣ် ကဘၣ်တိၤကီၢ်ဆိဝဲဒၣ်ဒီး တချုးတုၤလၢကဘၣ်ထိဒံးဝဲဒၣ်လၢပှၤဂံၢ်ဆူၣ်တဂၤန့ၣ်ဘၣ်န့ၣ် သးလီၤတဲာ်ဘၣ်တိၤဆိတပှဲၤယံၤနၤ တၢ်ကဘၣ်ထိဆိဒီးသထ့အပျဲၢ်ဆိတပှဲၤယံၤဘျီန့ၣ်န့ၣ် ပှၤတၢ်တဟါန့ၣ်ဒုး သးလီၤတဲာ်လဲၤထီၣ်ထိလံနၤ, ပှၤလၤညါသးလီၤတဲာ်ဖီဖးဖီဖးန့ၣ် တဘၣ်ဘၣ်စဲနၤ, ပှၤလၤသးလီၤတဲာ်တဘၣ်လီၤန့ၣ် သးလီၤတဲာ်န့ၣ် ဆှီညါလဲၤလိာ်ဆွံဆွါဆွံဆွါ ပှၤထူအီၤတဘၣ် ပှၤထူအီၤတဘၣ်ဘၣ်, ပှၤမၤတဘၣ်နီတမံၤလီၤန့ၣ် သးလီၤတဲာ်ပျၢ်ပှၤကညီတထံၣ်ယံၤလီၤတဝဲ, ထိဝဲတထံၣ်န့ၣ် လၢအဝဲဒၣ်န့ၣ် မံဘၣ်သးလီၤနၤ ရ့ဖၢဖဲန့ၣ်ဂဲၤဆၢထၢၣ်တန့ၢ်လၢၤဘၣ်. ပှၤဖဲန့ၣ်နာ်က့န့ၣ် တဲဝဲဒၣ် အဲၣ်မံၤဟူန့ၣ်ထံၣ်ဝဲဒၣ်သးလီၤတဲာ်လံတဘျီညါန့ၣ်ဒုး, အဲၣ်မံၤဟူထံၣ်ဝဲဒၣ်သးလီၤတဲာ်ဘျီန့ၣ် အဲၣ်မံၤဟူန့ၣ်ကိးထီၣ်လံနၤ, ဝ့ၢ်, ဝ့ၢ်သရၣ်, ဝ့ၢ်သရၣ်သးလီၤတဲာ်, ဝ့ၢ်သရၣ်သရၣ်. အဲၣ်မံၤဟူလဲၤကိးထီၣ်ယါဘျီန့ၣ် တဝဲပှၤကွၢ်ထံဝဲဒၣ်သးလီၤတဲာ်န့ၣ် ပြးပြးန့ၣ်, ဘၣ်မနုၤဃိလဲၣ်, ဘၣ်မနုၤဃိလဲၣ်န့ၣ် အဲၣ်မံၤဟူန့ၣ်မံၤဒိၣ်ဝဲဒၣ်လၢဖီတံၤအီၣ်တၢ်လံန့ၣ်, ပှၤကိးလၢသရၣ်လဲၤလဲၤလံ. တုၤမ့ၢ်လၢသထ့ကစီၤပၤမးကိးလၢအခီၣ်ထံး, ဒီးလဲၤကိးဒံးဝဲဒၣ်လၢ ပှၤတဂၤ လဲၤကိးဒံးသးလီၤတဲာ်လၢသရၣ်တထံၣ်ဃီဒီး ပှၤကၠီထံသးယဲနၤ, ဒီးအဃိန့ၣ်ဒုး ပှၤ အဲၣ်မံၤဟူနာ်က့ဒုး လဲၤဖီၣ်ဟုထီၣ်ဝဲဒၣ်သရၣ်သးလီၤတဲာ်န့ၣ် တဝဲ, နဟဲတုၤကးကးလီၤဟီနၤ, လဲၤသံကွၢ်သံဒိးလိာ်သး, ဒီးမုၢ်ဆ့ၣ်ထီၣ်သီတနံၤဒုး သးလီၤတဲာ်န့ၣ် ကဘၣ်တိကီၢ်ဝဲဒၣ်ဒီး ပှၤတဂၤဃီဝဲဒၣ်လၢဘၣ်ထိတဝဲတဂၤန့ၣ်န့ၣ်တဝဲ, တဂၤဃီဝဲဒၣ်လၢတၢ်ထိပှၤကညီတထံၣ်ဃီသံတဂၤန့ၣ်န့ၣ်တဝဲ, အဃိန့ၣ်ဒုးကဘၣ်တိဒီးသၣ်လီၤတဲနၤ, အဃိန့ၣ်ဒီးအဲၣ်မံၤဟူန့ၣ်က့ၤဃီၤဝဲဒၣ်ဆူသထ့ အဝဲကစၢ်စီၤပၤတဂၤန့ၣ် အခီၣ်ထံးလီၤနၤ. မ့မ့ၢ်လၢသၣ်လီၤတဲဒုးက့ၤဃီၤဝဲဒၣ်ဆူအကစၢ်သထ့ခီၣ်ထံးန့ၣ်, စးထီၣ်ဖဲန့ၣ်ဘျီန့ၣ် တၢ်တနၤန့ၣ်ဒုးနၤလီၤဖးယၤလီၤဖးဒ်လီၤနၤ, တတိၢ်ကီၢ်လိာ်သးလၢကမံတပူၤဃီဒံးဘၣ် သၣ်လီၤတဲဒီးအဲၣ်မံၤဟူန့ၣ်, အိၣ်ဂၤပူၤဂၤဖိဒ်လီၤနၤ. မုၢ်ဆ့ၣ်ထီၣ်အသီတနံၤန့ၣ်မး ပှဲၤကံပှဲၤကီးဝဲဒၣ်လၢသၣ်လီၤတဲကထိဝဲဒၣ်ဒီးပှၤလၢထိပှၤကညီတထံၣ်ဃီသံတၢ်န့ၣ်န့ၣ်, ပှၤပာ်လီၤကျိၣ်ပှၤပာ်လီၤစ့ဒီဒူၣ်ဒီထၢတၢ်န့ၣ် ကထိဝဲဒၣ်လီၤ. ဒီးဝဲဒၣ်လၢ သၣ်လီၤတဲန့ၣ်နီၤ, ပှၤအဝဲဒၣ်န့ၣ်ဒုး မုၢ်ဆ့ၣ်ထီၣ်သီန့ၣ်ဒုး ကဘၣ်ထိဝဲဒၣ်ဒီးပှၤတဂၤလၢ သထ့အပျဲၢ်အသီတဂၤလၢ ပှၤလၢအစုဆူၣ်ကတၢၢ်လၢပှၤထိတၢ်သ့ၣ်တဖၣ်န့ၣ် အကျါတဂၤန့ၣ်န့ၣ် တဝဲ. အဃိန့ၣ်ဒုး ပှၤဖီၣ်ထိဝဲဒၣ်သၣ်လီၤတဲန့ၣ်အိၣ်ပှၤတဂၤန့ၣ်တဂၤလီၤနၤ. အဃိန့ၣ်ဒုး သၣ်လီၤတဲန့ၣ် ကထီၣ်ထိဒီးလီၤ. မုၢ်ဆ့ၣ်ထီၣ်သီန့ၣ်ဘျီန့ၣ် ပှၤ မ့မ့ၢ်လၢအဲၣ်မံၤဟူဒုးက့ၤမံဝဲဒၣ်လၢ ကစီၤပၤတၢ်လီၢ်တၢ်ကျဲ ကစီၤပၤဟဲမံအလီၢ်အကျဲန့ၣ်န့ၣ်တဝဲ. တၢ်ဒီသကိးခံဂၤန့ၣ် တတိၢ်ကီၢ်လိာ်သးဒံးဘၣ်နၤ, တိၢ်ကီၢ်လိာ် မုၢ်ဆ့ၣ်ထီၣ်မး ဒွးဒုးကတိၢ်ကီၢ်လိာ်က့ၤသးနီၤ. မုၢ်ဆ့ၣ်ထီၣ်ဘျီန့ၣ် တဝဲဒၣ်သၣ်လီၤတဲအသထ့ဖးဒိၣ်တဂၤဃီ ဝဲဒၣ်လၢတၢ် ဟ့ၣ်လီၤန့ၢ်အီၤစ့ တၢ်လီၤန့ၢ်အီၤစ့လၢတၢ်ဒုးအိၣ်ထီၣ်တၢ်ထိဘၣ်ဃးလၢတၢ်ပှဲၤဖးဒိၣ်တပှဲၤန့ၣ်န့ၣ်, ပှၤပှဲၤဖးဒိၣ်တပှဲၤဒုးတမ့ၢ်ပှဲၤဖိသၣ်ဘၣ်နၤ. အဃိန့ၣ်ဒီးတုၤလၢမုၢ်ဆ့ၣ်ထီၣ်တဘျီန့ၣ်န့ၣ် တဝဲဒၣ်သထ့န့ၣ် တၢ်ဟဲလီၤဝဲဒၣ်ဆူသၣ်လီၤတဲအအိၣ်န့ၣ် တဝဲ, သၣ်လီၤတဲဧၢ, နကတဲကတီၤထီၣ်သးလၢနကလဲၤထိလံဧါနၤ. တၢ်ဒုးညါဒုးနမၢစိနာ်က့န့ၣ် နဘၣ်သးဆံးလီၤနသးဘၣ်. အဃိန့ၣ်န့ၣ် နထိတၢ်ဆိကတၢၢ်ဝဲဒၣ်လၢ ပှၤဒီဒူၣ်ဒီထၢမဲာ်ညါတတၢခဲခဲတဘျီအဃိန့ၣ်န့ၣ် တဝဲ, နမ့ၢ်စိနမ့ၢ်ဃၣ်နာ်က့န့ၣ် တဝဲတဘၣ်နီတမံၤဘၣ်. ယစ့န့ၣ်အိၣ်ဒီဒူၣ်ဒီထၢန့ၣ် နတဘၣ်ကိၢ်ဘၣ်ဂီၤဘၣ်. အဃိန့ၣ်န့ၣ် တၢ်တဝီညါနမ့ၢ်စိနာ်က့ နမ့ၢ်တနၢၤဘၣ်နာ်က့ တဘၣ်နီတမံၤဘၣ်နၤ. သၣ်လီၤတဲဆိကမိၣ်လၢသးပူၤနၤ စ့ဝဲဒုးန့ၣ် တထံၣ်ဘၣ်ကါအံၤနီတဘျီဘၣ်အဃိန့ၣ်ဒုး စိဒုး တတူၢ်စိသးနီတစဲးဘၣ်နၤ ကယၤထံၣ်နၤ. အဃိန့ၣ်ဒီးတဲဝဲဒၣ်ပှၤမုၢ်ထူၣ်ထီၣ် မုၢ်ထူၣ်ထီၣ်ကယီကယီလံနၤ. တမ့ၢ်လၢမုၢ်ထူၣ်ဒံးဘၣ်နၤ မုၢ်ဟဲထီၣ်ကယီကယီဘျီန့ၣ် တဝဲ, ပှၤမ့ၢ်ဘၣ်ဃးလၢတၢ်ပျီဘၣ်ဃးလၢပှၤထိတၢ်လီၢ်တတီၤန့ၣ်ဒုး ပှၤအဲၣ်ဒိးထံၣ်ဝဲဒၣ်သၣ်လီၤတဲဒီး ပှၤလၢအစုဆူၣ်ဆူၣ်ထိပှၤကညီတထံၣ်ဃီပှၤသံတဂၤန့ၣ်တဂၤန့ၣ်လီၤနၤ. ပှၤမ့မ့ၢ်လၢပှၤထိတၢ်တထံၣ်ဃီပှၤသံတဂၤန့ၣ်ဒုး အသထ့တဖၣ်ညါန့ၣ်ဒုးန့ၣ်, ဒီးသထ့မ့ၢ်ဂ့ၤ ကစီၤပၤမ့ၢ်ဂ့ၤဒုးန့ၣ် ဟဲလီၤလံနၤ. အဲၣ်မံၤဟူနာ်က့ဒုး ဟဲဆ့ၣ်နီၤလၢ အသထ့ဖးဒိၣ်လၢအကစၢ်စီၤပၤဖးဒိၣ်ခီၣ်ထံးန့ၣ်, ပှၤဘၣ်ဃးမ့မ့ၢ်လၢအဲၣ်မံၤဟူဒုးန့ၣ်, ပှၤကစီၤပၤပျဲၢ်ဖိဂၤမူနီၢ်အံၤလီၤနၤ အိၣ်ဒီး body bodyguard ပျဲၢ်ဖိပျဲၢ်လံၤဒီဒူၣ်ဒီထၢန့ၣ် ဆိၣ်ဖးမ့မ့ၢ်လၢကစၢ်စီၤပၤတဖုန့ၣ်ဒုး ဒီးမ့မ့ၢ်လၢ အဝဲဒၣ်ပှၤထိတၢ်တထံၣ်အစုဆူၣ်တဂၤန့ၣ်ဒုး အပှၤနာ်က့ဒုး ပှၤနကွၢ်ဘူၣ်ဝဲလဲၣ်နၤ. ပှၤနကွၢ်လီၤဒုးန့ၣ်န့ၣ် သထ့လဲၤလဲၣ်န့ၣ် ပှၤအိၣ်အါဝဲဒၣ်လၢ ပှၤစုဆူၣ်တကပၤလီၤ. မ့မ့ၢ်လၢသၣ်လီၤတဲအိၣ်တကပၤန့ၣ်ဒုး ပှၤအဝဲဒၣ်န့ၣ်ဒုး ပှၤတအိၣ်လၢအအိၣ်တကပၤန့ၣ်န့ၣ် တအိၣ်အါအါဘၣ်. ပှၤအိၣ်လီၤဝဲဒၣ်သထ့တဒူၣ်န့ၣ်ဒီး ကစၢ်ဟံၣ်ဖိဃီဖိတဒူၣ်န့ၣ်လီၤနၤ. ဘျီန့ၣ် ပှၤဟ့ၣ်ဂံၢ်ဟ့ၣ်ဘါ ပှၤအါပ့ၤန့ၣ်ထ့လၢပှၤစုဆူၣ်တဂၤန့ၣ်လီၤနၤ. ဒီးပှၤလၢအစုဆူၣ်တဂၤန့ၣ်န့ၣ် ပှၤစုဒ့ဒုးန့ၣ် ဆူၣ်တံၢ်ဒီးဘလးတီၤပျံၤနၤ, ဒိၣ်တၢ်ဖးဒိၣ်ဖးထီယၤဝဲန့ၣ်ဒုး ကယါဝဲဒၣ်သၣ်လီၤတဲာ်လီၤ. တၢ်တဘျီညါဒုးန့ၣ် တပၢမ့ၢ်ဂ့ၤ မတၤဒုမ့ၢ်ဂ့ၤဒုးန့ၣ် ကၢမုၢ်ကၢစံးယၤ မ့ၢ်ဒဲးမုၢ်ဒဲးဘီဧါ, သ့ၣ်တိကျိၤအဝဲမ့ၢ်သ့ၣ်တိကျိၤဧါ မ့ၢ်မတၤဒုအတၢ်ကပီၤကပၤန့ၣ် သီၣ်တိကျိၤတၢ်ကျါဆ့ဆ့ဆါဆါ ပံၤပံၤပာ်ပာ်ပူၤပူၤဖးဖး, ပှၤကညီကလုၢ်သၣ်ညါန့ၣ် ပှၤကလုၢ်သ့ၣ်တဖၣ်ညါန့ၣ် သီၣ်ညါပဲာ်ပဲာ်ပာ်ပာ် ပူၤပူၤပာ်ပာ် ဝ့ၤဝ့ၤဝါဝါန့ၣ် ဝါ နနၢ်ဟူတၢ်နီတမံၤလီၤနၤ ပှၤကညီအါနၤ. တုၤလၢကစၢ်စီၤပၤမးဟဲဒံးဒုး နလိၣ်နဆိကမိၣ်ဝဲလဲၣ်နၤ ပှၤကညီဒုးန့ၣ် လိၣ်တဲလၢၤဘၣ်တဘျီညါန့ၣ်ဒုး ပှၤဒီဒူၣ်ဒီထၢန့ၣ်န့ၣ် ဒီးဖဲန့ၣ်ဘျီန့ၣ် ပှၤဘၣ်ဃးလၢပှၤကဲဒဲးလူၤကၠံတရၢန့ၣ်ဒုး ပှၤထိဒၣ်ဝဲ ပှၤပြဲးတၢ်ဖိတရၢန့ၣ်ဒုး ပှၤနၤ ပှၤထိဒၣ်မ့ၢ်ဂ့ၤ ပှၤပြဲးတၢ်ဖိနာ်က့ အိၣ်တၢ်ကပီၤကပၤဒီဒူၣ်ဒီထၢန့ၣ် ဒီးဝဲဒၣ်ဒဲးလူၤကၠံနာ်က့ဒုး ပှၤခံဂၤန့ၣ် တဂၤတအါဘၣ်ဘၣ် ပှၤပျဲလီၤပျၢ်ခံဂၤန့ၣ် ပှၤကထိလီၤတၢ်နံၤညါဒုး ပှၤကထိလၢပှၤမၤဝဲဒၣ် တၢ်ဘူၣ်ပှဲၤဖးဒိၣ်ဝဲန့ၣ်ဒုး အကတၢၢ်တနံၤလၢ ပှၤကထိကတၢၢ်တနံၤလီၤနၤ. စးထီၣ်ဖဲန့ၣ်လၢသၣ်လီၤတဲဒုး ပှၤကိးထီၣ်မံၤလံနၤ သၣ်လီၤတဲတဝဲ ပှၤသထ့ဝဲန့ၣ်အပျဲၢ် ဒီးလၢအဝဲဒၣ်န့ၣ် ပှၤဖးတီၤပှၤဖးဆူတဝဲ ပှၤကိးထီၣ်မံၤန့ၣ် ဟဲထီၣ်လံတဝဲ. ပှၤခံဂၤန့ၣ်ဒုးကွၢ်လိာ်သးမဲာ်န့ၣ်ဒုး ပှၤနၤ မ့မ့ၢ်သၣ်လီၤတဲန့ၣ် ဖဲန့ၣ်ဆၢကတီၢ်န့ၣ်န့ၣ် ပှၤ အဝဲစးထီၣ်မ့ၢ်လၢပှၤဒုးအိၣ်ထီၣ်တၢ်ထိဘျီန့ၣ် သၣ်လီၤတဲတၢ်န့ၣ် အကွဲးတဖျၢၣ်လၢ အဖုဟ့ၣ်လီၤတ့ၢ်အီၤန့ၣ် တပာ်ဝဲမူနီၢ်ဘၣ်. ပာ်ဝဲဒၣ်လၢသထ့အဟံၣ်န့ၣ်ဘျးလီၤဝဲလၢတၢ်ကပၤန့ၣ်လီၤတဝဲ. ကွဲၤတဖျၢၣ်န့ၣ်ဒီး အဖုဟ့ၣ်အီၤဒီတဘ့ၣ်န့ၣ်ဒီး ကွဲၤတဖျၢၣ်န့ၣ် ပာ်ဘျးလီၤလီၤလၢဟံၣ်ပူၤယိယိဖိန့ၣ်လီၤနၤ. တပာ်ခိၣ်သူၣ်ပာ်ခိၣ်လ့ဝဲ ပာ်ဝဲနီတမံၤဘၣ် ပာ်ဝဲဒၣ်ဖဲသထ့ဟံၣ်ပူၤယိယိဖိန့ၣ်လီၤ. ဒီးမ့မ့ၢ်လၢသၣ်လီၤတဲာ်န့ၣ် ကထိလီၤနၤ တၢ်တဘျီညါဒီး စးထီၣ်ကထိဘျီန့ၣ် ဆိကမိၣ်နၤ အါ ယကွဲၤတဖျၢၣ်ယလဲၤပာ်ဘၣ်ဂ့ၤဖဲလဲၣ်, အါ လွဲၤလံဧါသု ယပာ်တ့ၢ်ဃာ်လၢသထ့ဟံၣ်ဧါနၤ. အါ နာ်က့ဒီးအဝဲဒၣ်န့ၣ်ဒီး ထိကထိတၢ်တဝီညါဒီး တၢ်ဆိကမိၣ်ဆိကမးအိၣ်ဖးဆါနၤ. ဒီးဖဲန့ၣ်န့ၣ် တဝဲ သၣ်လီၤတဲာ်န့ၣ် တၢ်ကွၢ်လီၤအသထ့မဲာ်တဝဲဒၣ် သထ့ဧၢ တဝဲ, ယထၢၣ်အိၣ်တ့ၢ်လၢနဟံၣ် မ့ၢ်ပှၤကိးဟုၣ်ဘၣ်ဖုးယထၢၣ်ဧါ တဝဲ. ဒီးသထ့တဲအီၤဒီး နဘၣ်နီတမံၤဝဲ ထၢၣ်ဖိတဖျၢၣ်လီၤဒီး နမ့ၢ်လီၤမၢ်နာ်က့ၤသ့ၣ်ဒီးလိၣ်ဝဲလဲၣ်နၤ ပဃုပှ့ၤန့ၢ်က့ၤနၤလၢသီတဖျၢၣ်န့ၣ်လီၤဒီး အါ သၣ်လီၤတဲာ်ဆိကမိၣ်တၢ်တခါဒုးတညီဘၣ်နၤ. ဒီးဖဲန့ၣ်ဘျီန့ၣ် သၣ်လီၤတဲာ်နာ်က့ၤ ပှၤသံကွၢ်လီၤလံနၤ ဒဲးလူၤကံသံကွၢ်လီၤလံနၤ န ready လံဧါ လၢနကထိဂီၢ်န့ၣ်. အါ သၣ်လီၤတဲာ်နာ်တဲ ready လံနၤ. ပှၤဖဲန့ၣ်လၢပှၤလၢအဂံၢ်ဆူၣ်ဖးတီၤလၢအထိပှၤကညီတထံၣ်ဃီပှၤသံတဂၤန့ၣ်န့ၣ် တဝဲ ပှၤ ယိၤထီၣ်အစုတထံၣ်ဃီန့ၣ် ပှၤရဘၣ်ဃးလၢပရံသးပှၤကမျၢၢ်ဖိသ့ၣ်တဖၣ်န့ၣ် ကစီၤပၤမ့ၢ်ဂ့ၤ အဲၣ်မ့ၢ်ဟူတဘူၣ်န့ၣ်ဒုး ကိးပသူညါဝဲ ဝ့ၢ်ဝ့ၢ်ဝ့ၢ်ဟါန့ၣ်. မ့မ့ၢ်လၢပှၤလဲၤယိၤထီၣ်က့ၤလၢသၣ်လီၤတဲာ်စုထံၣ်န့ၣ် ပှၤဘှ့ၣ်လၢကၠီ ပှၤတသီၣ်လၢၤဘၣ်နၤ. ဖဲန့ၣ်ဘျီန့ၣ် သၣ်လီၤတဲာ်ဆိကမိၣ်လီၤသး သၣ်လီၤတဲာ်ကွၢ်လီၤဝဲဒၣ်အသထ့မဲာ်န့ၣ် တဝဲ သထ့ဧၢ တဘၣ်ကိၢ်တဂ့ၤအီၤတဝဲ ဒီးယထိတၢ်တဝီမ့ၢ်တနၢၤဘၣ်နာ်က့ နတဲယၤဒ်သိးနတဲယၤအသိးန့ၣ်လဲၣ်. ဒီးလီၢ်ခံတဝီန့ၣ် ကထိဒံးနၤ. အါ ပယါလံ ဒီးဖဲန့ၣ်မ့ၢ်ဘၣ်ဃးလၢပှၤဂံၢ်ဆူၣ်အနီၣ်ဂံၢ် အနီၣ်ဆူၣ်ဂံၢ်ဆူၣ်ဒီး စုဒ့တီၤခီၣ်ဒ့တီၤဖးဒိၣ်တဂၤန့ၣ်ဒုး ဟဲဃီၤလံနၤ. ဟဲစံၣ်ဃီၤညါ တူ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 လၤလီၤညါ သၣ်လီၤတဲာ်န့ၣ် ဖးနၤ သၣ်လီၤတဲာ်လီၤတဲာ်ဝဲဒၣ်လၢ အဝဲ ပှၤထိတၢ်လီၢ်ရှ့ခီၣ်ထံးန့ၣ် ဖူလၢတၢ်ခီၣ်ထံးန့ၣ် ဖၢကနၤ. ဝဲသၣ်လီၤတဲာ်ဆိကမိၣ်တၢ်ထံၣ်ပှၤတဂၤဆူၣ်တၢ်လီၤနၤ. ဒီးမဲာ်ဆံၣ်လါ ခိၣ်ဆံၣ်လါ ခီၣ်ဆံၣ်လါ ခီၣ်ဆါစုဆါ လိၤဆါညီဒီဂၤဒီး တၢ်တခါပှၤတဂၤထိတၢ်ထံၣ်ကလးလီၤနၤ. သၣ်လီၤတဲာ်န့ၣ် ပှၤကိးလံနၤ တၢ ခံ သၢ လွံၢ် ယဲၢ် နဒၣ်တထံၣ်န့ၣ် သၣ်လီၤတဲာ်ကဲတခွ့ထီၣ်ဒီးကၠိယ့ၢ်လီၤ. ပှၤလၤဒီးသၣ်လီၤတဲာ်န့ၣ် ဖီဖး ဖီဖး သၣ်လီၤတဲာ် ဆီၣ်လဲၤလိနၤ. ဆီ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 လီၤန့ၣ် တဲဝဲဒၣ်လၢပှၤဂံၢ်ဆူၣ်တဂၤန့ၣ် အလၤတအံၣ်လီၤဒီးသၣ်လီၤတဲာ်စုဒ့န့ၣ် ဖးနၤဘၣ်လၢစုဒ့အီၤနၤ. ပှၤသၣ်လီၤတဲာ်စုဒ့ဆါတခီနၤ တဘျီညါန့ၣ်ဒုး ပှၤလၢသးပူၤဒုး သၣ်လီၤတဲာ်ဆိကမိၣ်ဒီး ပှၤဘၣ်တဂၤဒုးထိနၢၤလၢၤဘၣ်လဲၣ်နၤ. ဘၣ်ဆၣ်တဲဝဲဒၣ် အဘၣ်ဃးလၢအပျဲၢ်ဖိအဲၣ်မံၤဟူလၢ ကစၢ်စီၤပၤခီၣ်ထံးလၢ ကစၢ်စီၤပၤပျဲၢ်ဖိဘၣ်ဃးလၢပှၤဖီန့ၢ်ကစၢ်စီၤပၤတၢ်တဂၤန့ၣ်ဒုး စးထီၣ်ပထံၣ်ထီၣ်အသရၣ်ပှၤထိအဘၣ်အါထံၣ်အါထံၣ်ဘျီန့ၣ် အဲၣ်မံၤဟူန့ၣ်ကိးထီၣ်လံနၤ. အါ သၣ်လီၤတဲာ် ယသရၣ်သၣ်လီၤတဲာ်တဝဲ ကိးပသူထီၣ်တဂၤလီၤနၤ. ဟိဝဲတကၠိဖိန့ၣ် အဲၣ်မံၤဟူကိးထီၣ်လံ ယသရၣ်သၣ်လီၤတဲာ် ယသရၣ်သၣ်လီၤတဲာ်တကၠိဖိန့ၣ် ကစၢ်စီၤပၤကိးထီၣ်ပဝဲဒၣ်သၣ်လီၤ အဝဲ အဲၣ်မံၤဟူခံလံနၤ. သၣ်လီၤတဲာ် သၣ်လီၤတဲာ် ကစီၤပၤကိးလံနၤ. တကၠိဖိတုၤလၢကစီၤပၤကိးထီၣ်သၣ်လီၤတဲာ်ထံၣ်ဂီၢ်န့ၣ် တဝဲဒၣ် ပရံသးဒူၣ်နာ်က့ ကၠီၣ်ထံသးလၢကၠီန့ၣ် လၢတၢ်ကပၤန့ၣ် ကိးသီၣ်ဝဲဒၣ်သၣ်လီၤတဲာ်အသထ့တဂၤ ဘျီန့ၣ် သထ့ သၣ်လီၤတဲာ်အသထ့အဖိအမါ ဒီးအဖိဖိသၣ်အိၣ်ခံဂၤတဝဲ အဖိမုၣ်ဖိသၣ်ဖိတဂၤ အဖိမုၣ် အဖိသၣ်တဂၤ ဒီးအဖိမုၣ်မုၣ်ကနီၤဖိတဂၤ ဒီးဝဲဒၣ်ဒီး မ့မ့ၢ်လၢအဲၣ်မံၤဟူတဂၤ ဒီးအဝဲကစၢ်စီၤပၤန့ၣ် ကိးသီၣ်ဒီးဖှဲးလံတဘျီညါန့ၣ်ဒုး တအါဂၤဘၣ်နာ်က့သီၣ်ဒ်သိး ပှၤကလုၢ်သီၣ်ဂၤလၢအဆံလံနၤ. ဒီးဖဲန့ၣ်ဘျီန့ၣ် သၣ်လီၤတဲာ်ကွၢ်ကၠူၣ်ထီၣ်လၢတၢ်ဖီခိၣ်န့ၣ် ထံၣ်ဒၣ်လဲာ်လၢ အပျဲၢ်ဖိအဲၣ်မံၤဟူကိးထီၣ်အမံၤထံဂီၢ်န့ၣ်တဝဲ သၣ်လီၤတဲာ်ဒုး သ့ၣ်နီၣ်ဝဲဒၣ်လၢ အဖုဖုကနၢပျးဝဲကွဲးလီၤတဘျီညါန့ၣ်ဒုး ဖုကနၢတဲအီၤ နမ့ၢ်တိဒီးပှၤဆူၣ်န့ၣ် နကဘၣ်ထိယဲလဲၣ် နကဘၣ်စီၣ်ယဲလဲၣ် နကဘၣ်မၤယဲလဲၣ် ပှၤတဘျီညါန့ၣ်ဒုး သၣ်လီၤတဲာ်န့ၣ် ဆိလီၤခိၣ်ဆီညါ ဆွံဆွး ဆွံဆွးတဝဲ ပှၤဖးတီၤဒ်န့ၣ် ထိတဘၣ်လၢၤဘၣ်နၤ တဘျီညါန့ၣ်ဒုး တပျၢ်ဖိန့ၣ် သၣ်လီၤတဲာ်လါဝဲဒၣ်တထံၣ်ဃီန့ၣ် တဝဲဒၣ် တၢ်ဖးဒိၣ်အဖးတီၤတဂၤန့ၣ် ဘၣ်တီတီ အခၣ်ကၠီၤခံန့ၣ်တဝဲ တၢ်ဖးဒိၣ်တဂၤန့ၣ် လီၤဃံၣ်ပြၢၤန့ၣ်တဝဲ မံပယိၤဘၣ်သးလီၤတဝဲ တုၤလၢမံပယိၤဘၣ်သးဘျီန့ၣ် ပှၤ နပှၤဂံၢ်နာ်က့အထံၣ်တကယၤနာ်က့ထၢၣ်တန့ၢ်လၢၤဘၣ်နၤ. အါ မ့ၢ်တုၤမ့ၢ်စးထီၣ်ဖဲန့ၣ်ဘျီဒုး တဝဲပရံသးဒူၣ်ဒုးန့ၣ် အိၣ်ညါဘှ့ၣ်ယုၢ် နတသီၣ်တသဲနီတဂၤလၢၤဘၣ်နၤ. လၢတၢ်ကပၤဒုး အဲၣ်မံၤဟူကိးထီၣ်လံနၤ သရၣ်သၣ်လီၤတဲာ် ယသရၣ်မိၤဆိသၣ်လီၤတဲာ်တဝဲ တကၠိဖိကစၢ်စီၤပၤကိးထီၣ်ဒီးထံဂီၢ်န့ၣ် ပှၤ သၣ်လီၤတဲာ်အသထ့လီၤန့ၣ် ကိးပသူထီၣ်ဒီဖှဲးဘျီန့ၣ် နကနၣ်ဘူၣ်ဝဲလဲၣ်နၤ. ပှၤဒီးဟူဒီးဝ့ၢ်န့ၣ်န့ၣ် ကိးပသူထီၣ်ညါပြး ပြး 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 ဖဲန့ၣ်န့ၣ် ပြး ပြး ဘျီန့ၣ်တဝဲ ဝ့ၢ်တပုၢ်သီၣ်မတၤသီၣ်တၢ်ကလုၢ်သီၣ်ဖးညါန့ၣ်န့ၣ် ဝ့ၤဝ့ၤဝါဝါ ပိပိပၢ်ပၢ်လံလံလါလါန့ၣ် ဝ့ၢ်နကနၣ်ဟီထံဂီၢ်ဒုး နကကၠီၣ်ထံသးအံၤလီၤ နသူၣ်ခုသးခု နမ့ၢ်နၢၤဒၣ်ရဲၣ်တဝီယါန့ၣ်ဒုး ပှၤတၢ်အိၣ်မူတစိၤနီၣ်စ့တလၢာ်လၢၤဘၣ်တဝဲ. အဃိန့ၣ်ဒီးသၣ်လီၤတဲာ်န့ၣ် ထိနၢၤတဘျီန့ၣ် ပှၤ ပှၤသ့ၣ်ညါဒီးဝ့ၢ်လီၤ သးလီၤတဲန့ၣ် ထိတၢ်ဂ့ၤတဝဲ. ဖဲန့ၣ်န့ၣ် တဲဝဲဒၣ် အဲၣ်မံၤဃူန့ၣ် တၢ်က့ၤကွဲဝဲဒၣ်အဝဲအကစၢ်စီၤပၤန့ၣ် တဝဲ ကစၢ်စီၤပၤဧၢ, တၢ်ဝဲဒၣ်ပှၤထိတၢ်နၢၤဝဲဒၣ်န့ၣ်န့ၣ် ကဲဝဲဒၣ်လၢပဟ့ၣ်ဂံၢ်ဟ့ၣ်ဘါအီၤတဂၤန့ၣ်န့ၣ် မ့ၢ်ဒၣ်ယသရၣ်လီၤ. အဝဲဒၣ်န့ၣ်န့ၣ် ဘၣ်ဃးလၢ အခးအီၣ်တၢ်မ့ၢ်ဂ့ၤ, ဒ်သိးတမံၤဂ့ၤတမံၤဂ့ၤန့ၣ် မ့ၢ်ယဒၣ်ယသရၣ်လီၤ. အဝဲဒၣ်န့ၣ်န့ၣ် ယပိာ်အခံလၢညါ ဒီးယသးပ့ၤနီၣ်တန့ၢ်ဘၣ်. အဝဲဒၣ်န့ၣ်ဒုးကဲဖိၣ်ဃဲလီၤ မိၢ်တအိၣ်ပၢ်တအိၣ်ဘၣ်နၤ. စးထီၣ်ဖဲလီၤန့ၣ် ကစီၤပၤန့ၣ် ပိာ်ထီၣ်ဝဲဒၣ်အဲၣ်မံၤဟူခံန့ၣ် ပြးလဲၤဟးဝဲဒၣ်ဆူသးလီၤတဲအိၣ်န့ၣ် ဒီးတုၤမ့ၢ်ဝဲဒၣ်လၢ ကစၢ်စီၤပၤလဲၤပိာ်ဝဲဒၣ်အဲၣ်မံၤဟူခံဘျီန့ၣ် တဝဲလဲၤတုၤဝဲဒၣ်ဆူသးလီၤတဲအိၣ်ဘျီန့ၣ်, ပှၤသထ့တဂၤန့ၣ် လဲၤနူဆဲးဝဲဒၣ်ကစၢ်စီၤပၤမ့ၢ်ဂ့ၤ, ပှၤကစီၤပၤန့ၣ်ဟဲကွၢ်လီၤဒုးပှၤ, ပှၤတဂၤဒုးထံဆးထိထံဆးလီၤမၢနၤ. ပှၤစးထီၣ်န့ၣ် သထ့တဂၤန့ၣ် တၢ်ကွၢ်လီၤဝဲဒၣ်သးလီၤတဲမဲာ်န့ၣ် တဝဲပှၤ, သးလီၤတဲဧၢ, တၢ်တဝီညါဒုးနထိဒုးတဂ့ၤအါဒံးဘၣ်, နာ်က့ဒုးနနၢၤယါဒုးတစိဘၣ်, ပှၤဖးဂ့ၤနၤ. ဘၣ်ဆၣ် မ့မ့ၢ်လၢသးလီၤတဲကွၢ်လီၤဝဲဒၣ်သထ့မဲာ်န့ၣ်ဒုး သူၣ်တမုာ်သးတမုာ်လၢၤဘၣ်နၤ. ဘၣ်မနုၤဃိလၢသးလီၤတဲအသူၣ်တမုာ်သးတမုာ်လၢၤဘၣ်လဲၣ်န့ၣ် တဝဲ, သးလီၤတဲန့ၣ် ဟဲက့ၤကွၢ်ဝဲဒၣ်ထၢၣ်တဖျၢၣ်ဃီလၢ အဖုဟ့ၣ်လီၤဝဲဒၣ်ကွဲၤတဖျၢၣ်န့ၣ်န့ၣ် တဝဲ, အကွဲၤတဖျၢၣ်န့ၣ်တအိၣ်လၢၤဘၣ်နၤ. ပှၤသးလီၤတဲဟဲက့ၤကွၢ်ထၢၣ်တဖျၢၣ်န့ၣ်လီၤမၢ်, အထၢၣ်ပူၤန့ၣ် ပာ်ဝဲဒၣ် ကွဲၤတဖျၢၣ်ဒီးဒီတဘ့ၣ် ဒီးလၢၢ်ဂီၤတဖျၢၣ်တဝဲ. စးထီၣ်ဖဲန့ၣ်ဘျီန့ၣ် သးလီၤတဲန့ၣ်ဒုး တၢ်သံကွၢ်လီၤနၤသထ့လီၤနၤ. သထ့ဧၢ တဝဲ နဖိနလံၤအိၣ်လၢ နဟံၣ်နဃီပူၤဖဲန့ၣ် အိၣ်တ့ၢ်ဒံးမတၤသ့ၣ်လဲၣ်နၤ. ဝံသးစူၤ ကးန့ၢ်က့ၤယၤယထၢၣ်တဖျၢၣ်န့ၣ် တဝဲ ယထၢၣ်တဖျၢၣ်န့ၣ်အပူၤန့ၣ် ယပာ်တၢ်အိၣ်, အဃိန့ၣ်န့ၣ် မ့ၢ်မတၤဟံးဝဲလဲၣ်နၤ. စးထီၣ်ဖဲလီၤန့ၣ် သထ့နာ်က့ဒုးန့ၣ် ကွၢ်ဝဲဒၣ်သးလီၤတဲတဂၤဒုး ဆ့ၣ်နီၤဟီၣ်ဝဲဒၣ်န့ၣ် သးလီၤတဲန့ၣ် တုၤမ့ၢ်လၢဆ့ၣ်နီၤဟီၣ်ဘျီန့ၣ် တူၢ်ဘၣ်တမုာ်လၢၤဘၣ်. သထ့သ့ၣ်တူၢ်တမုာ်လၢၤဘၣ်, ကစၢ်စီၤပၤနာ်က့တူၢ်တမုာ်လၢၤဘၣ်. အဲၣ်မံၤဟူန့ၣ်ထံၣ်ထီၣ်ဝဲဒၣ်သးလီၤတဲဟီၣ်ဘျီန့ၣ်, အဲၣ်မံၤဟူန့ၣ် သ့ၣ်ညါဝဲတဘျီဃီလၢ ပှၤအီၣ်ဟုၣ်အီၤတၢ်လံ, ကွဲၤမ့ၢ်ဂ့ၤ လၢၢ်ဂီၤတဖျၢၣ်န့ၣ်မ့ၢ်ဂ့ၤဒုး ဘၣ်သ့ၣ်သ့ၣ်ဒုးလွဲၤဖျိဖးယံာ်လံ တဘျီညါဒုး အဲၣ်မံၤဟူနာ်က့ဒုး ဆ့ၣ်နီၤဒုးဆိကမိၣ်တၢ်တမုာ်လၢၤဘၣ်, တဘျီညါဒုးတဲတၢ်တသီၣ်လၢၤဘၣ်. ဆ့ၣ်နီၤန့ၣ် ကတဲတၢ်ဒၣ်လဲာ်န့ၣ် တဲတၢ်တထီၣ်ဖျဲးလၢၤဘၣ်, ကွၢ်ထီၣ်ဝဲဒၣ်သရၣ်သးလီၤတဲဟီၣ်ဘျီန့ၣ် သထ့ဖဲန့ၣ်ဒုး သထ့ဟ့ၣ်လီၤတၢ်ကလုၢ်လံတဝဲ, မတၤအိၣ်လၢဟံၣ်ပူၤလဲၣ် ယပျဲၢ်ဖိတဝဲ, သုအိၣ်လၢဟံၣ်ပူၤန့ၣ် မတၤဟဲလၢဟံၣ်ပူၤလဲၣ်တဝဲ, သုခိးန့ၢ်ယၤဟံၣ်ခိးန့ၢ်ယၤဃီ ယဟ့ၣ်သုဒီးကျိၣ်ဒီးစ့ ယသံကွၢ်တၢ်သုမ့ၢ်တကျၢၤသံဘၣ်ဒုးန့ၣ် ယကလဲၤသုပျိၢ်ကိးဒံနီၢ်ဂၤဒဲးလီၤနၤ. စးထီၣ်ဖဲန့ၣ်န့ၣ် တဲဝဲဒၣ်သထ့န့ၣ်က့ၤကွၢ်လီၤဆူ အဟံၣ်လီၢ်ခံတကပၤန့ၣ် တဲဝဲဒၣ်ပှၤကဲတံၢ်ဝဲဒၣ်ပျဲၢ်ဖိဝဲန့ၣ် အိၣ်ဝဲဒၣ်အဂၤ 10 ဘျီန့ၣ် ပှၤသံကွၢ်ပျဲၢ်ဖိဒၣ်န့ၣ် တဝဲ မတၤလဲၣ် မတၤလၢဟဲဟံးထၢၣ် အဝဲသးလီၤတဲထၢၣ်လဲၣ်နၤ. ဖဲန့ၣ်ဒုး တဲဝဲဒၣ်ပှၤတဒူၣ်န့ၣ် တဲဝဲဒၣ် ဘၣ်ဃးလၢသထ့အိၣ်တဂၤက့နၤ ဘၣ်ဃးဝဲဒၣ်န့ၣ်ဒုး တၢ်ဟးဘၣ်ဃးလၢ ကဟးမၤအီၣ်မီခိ ဟးမၤကသံၣ်ကဆီ ဟးမၤအီၣ်ကျီၢ်ပနၢ် သထ့တဂၤန့ၣ် တၢ်ဟဲဝဲဒီးပှၤတဂၤနၤ မၢယုၢ်တဝဲပှၤတဂၤန့ၣ်ဒုး ပှၤအိၣ်ညါလါရူလါ မၢယုၢ်လါန့ၣ် ဒီးတၢ်ကိးလီၤမံၤဝဲဒၣ်လၢဖးကၠီၤဃၢၤတဝဲသထ့ဧၢ, ပှၤဝဲဒၣ်ဒုးပမၤတနၢၤနီတဂၤဘၣ်နၤ. တုၤမ့ၢ်ညီလၢ ဖးကၠီၤဃၢၤတဂၤန့ၣ်ဒီးသထ့တဒူၣ်န့ၣ် ဒီးပျဲၢ်ဖိပျဲၢ်လံၤတဒူၣ်န့ၣ် ဟဲတုၤဝဲဒၣ်ဖဲဟံၣ်ပူၤလီၤန့ၣ် ဟဲထီၣ်ဝဲလီၤန့ၣ် တၢ်ပာ်လံာ်ပာ်ကဲထီၣ်နၤ ဟဲထိဝဲဒၣ်ပှၤန့ၣ် ပှၤဘၣ်ယါယံနၤ ပယါတနၢၤဘၣ်နၤ ပှၤ ပှၤမံၤဝဲဒၣ်လၢ ဖးကၠီၤဃၢၤတဂၤန့ၣ်ဒုး မၢယုၢ်တဝဲတဘျီညါန့ၣ်ဒုး တၢ်ဟဲထီၣ်န့ၣ် ပှၤခးဒီးကျိဒီးတဘၣ်နီတမံၤ တနၢၤတပိၢ် ပှၤတၢ်ဟဲထီၣ်ဘျီန့ၣ် တၢ်ဟဲဟံးထီၣ်ဝဲဒၣ်အဝဲ သးလီၤတဲာ်အထၢၣ်တဖျၢၣ်ဘျီန့ၣ် တၢ်ဝံထီၣ်ဝဲလီၤန့ၣ် တၢ်ကဲတံၢ်ဝဲဒၣ်ပှၤတဒူၣ်အံၤန့ၣ် တၢ်မၢပဆ့ၣ်နီၤဒီး ပမ့ၢ်တဆ့ၣ်နီၤဝဲဒီး မၤသံကမၤသံဝံၤပှၤဒီး အဃိန့ၣ်ဒုး ပှၤပပျံၤဝဲန့ၣ်တဝဲ ဒီးပမၤတနၢၤဒီး စးထီၣ်ဖဲလီၤန့ၣ် မ့မ့ၢ်လၢသးလီၤတဲာ်ဒုး ဆ့ၣ်နီၤဟီၣ် ဆ့ၣ်နီၤအိၣ်ဃိဒိကနၣ်ဝဲဃဲကနၤ ဒီးဘျီန့ၣ် အဲၣ်မံၤဟူဒီးကစၢ်စီၤပၤန့ၣ် တဝဲဒီးကစၢ်စီၤပၤပျဲၢ်ဖိပျဲၢ်လံၤတဂီၢ်နာ်က့ဒီး နၢ်ဟူဝဲဒၣ်လၢ အဝဲဘၣ်ဃးလၢသးလီၤတဲာ်အထၢၣ်တဖျၢၣ်န့ၣ်ဂ့ၢ်ကျိၤဒုး ကစီၤပၤန့ၣ်ဒုးတပာ်သူၣ်ပာ်သးနီတမံၤဘၣ်နၤ ဒွးလီၤလၢထၢၣ်ယိယိဖိလီၤနၤ. ဒီးအဃိန့ၣ်ဒုး ကမ့ၢ်လီၤလၢထၢၣ်ယိယိဖိယါဒီးတဘၣ်နီတမံၤဘၣ်နၤ ဒီးလီၤမၢ်ဒၣ်ဝဲမး ဘၣ်ဆၣ်ထၢၣ်တဖျၢၣ်န့ၣ် တမ့ၢ်ထၢၣ်ယိယိဖိဘၣ်နၤ အပူၤန့ၣ် အိၣ်ဝဲဒၣ်ဒီးတၢၢ်ကွဲၤမဲ တၢၢ်ကွဲၤမဲလၢပှၤတ့ဝဲဒၣ်ကွဲၤတဖျၢၣ် ဒီးဝဲဒၣ်လၢၢ်ဂီၤတဖျၢၣ် ဒီးသးလီၤတဲာ်အဖုဟ့ၣ်တ့ၢ်အီၤဒီတဘ့ၣ်တဝဲ. အဃိန့ၣ်ဒီးသးလီၤတဲာ်အဖုဟ့ၣ်တ့ၢ်အီၤတၢ်တခါန့ၣ်န့ၣ် တဲဝဲဒၣ်ဖးကၠီၤဃၢၤန့ၣ်ဟံးဝဲဒၣ်လံ တဘျီညါန့ၣ်ဒုး သးလီၤတဲာ်ဒုးသးဆံးလီၤသးက့ၤ တဘျီညါန့ၣ်ဒုး ဘၣ်မနုၤဃိလဲၣ် တၢ်တဒူၣ်န့ၣ်ဒုးမ့ၢ်တအိၣ်လၢၤဒီးအီၤဘၣ်ဒုးန့ၣ် အဝဲဒၣ်န့ၣ်ဒုးကဘၣ်ကီကဘၣ်ခဲ ကဘၣ်ကိၢ်ကဘၣ်ဂီၤ ဒီးမ့ၢ်ဘၣ်တိၢ်ကီၢ်ဒီးတၢ်ကိၢ်တၢ်ဂီၤတၢ်ဆူၣ်တၢ်ကိၤနာ်က့သ့ၣ်ဒုး ပှၤ မၤတန့ၢ်လၢၤဘၣ်. အဃိန့ၣ်ဒုး သးဆံးသူၣ်ဆံးသးဆံးလိာ်သးလံနီၤ, အိၣ်လၢသထ့ဟံၣ်ခီၣ်ထံးန့ၣ် ဒီးဖဲလီၤန့ၣ် သထ့န့ၣ် ဒွးလိာ်သးလၢ သးလီၤတဲတၢ်ထၢၣ်လီၤမၢ်ဒီး အဝဲသထ့ကလဲၤဃုပှ့ၤန့ၢ်ဝဲလၢသီတဖျၢၣ်န့ၣ်, ဒီးသးလီၤတဲဒီးသထ့ဒီးလဲၤဃုပှ့ၤဝဲန့ၣ် သးလီၤသထ့န့ၣ် တသ့ၣ်ညါထွဲဝဲဒၣ်ဘၣ်ဃးလၢသးလီၤတဲအတၢ်ကွဲၤမ့ၢ်ဂ့ၤ, အလၢၢ်တဖျၢၣ်န့ၣ်မ့ၢ်ဂ့ၤဒီး ဒီတဘ့ၣ်န့ၣ်မ့ၢ်ဂ့ၤဘၣ်နီၤ. အဃိန့ၣ်ဒီးကစီၤပၤသ့ၣ်ညါန့ၣ်လီၤ. ဘၣ်ဃးမ့မ့ၢ်လၢ အဲၣ်မံၤဟူဒုးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢသးလီၤတဲအတၢ်ဖိတၢ်လံၤန့ၣ် အဲၣ်မံၤဟူသ့ၣ်ညါဝဲခဲလၢာ်လီၤ. ဒီးအဲၣ်မံၤဟူန့ၣ် တၢ်ကွၢ်လီၤဝဲဒၣ်သးလီၤတဲမဲာ်တဲဝဲဒၣ်ဒ်အံၤနီၤ, တလိၣ်ဘၣ်သရၣ်ဧၢ တဲဝဲ, ဒီးယကလူၤဃုစၢၤကဒါဝဲနၤကယီကယီတၢ်ဝဲန့ၣ်န့ၣ် ယကလူၤဃုသ့ၣ်ညါစၢၤကနၤကယီကယီဒီး မ့ၢ်ဘၣ်ဂီၢ်လီၤန့ၣ် ပကပာ်ဖှိၣ်လိာ်သးဒီး ပကမၤဖှိၣ်သကိးလီၤနီၤ, ပကယါသကိးတဲဝဲ. အဃိန့ၣ်ဒုးယၤနာ်က့ဒီး ကစၢ်စီၤပၤအဲၣ်ယၤဒိၣ်မး ဒီးကစၢ်စီၤပၤကိးယၤလၢ အဟံၣ်အဃီအတၢ်လီၢ်တၢ်ကျဲလၢအနူၢ်ပူၤစီၤပူၤညါအဃိန့ၣ်ဒုး ယဆိကမိၣ်သးဒုး မ့ၢ်ဘၣ်မုၢ်တနံၤလၢယမ့ၢ်လိၣ်ဘၣ်တၢ်မၤစၢၤယဲဒုး အဝဲဒၣ်န့ၣ်ကမၤစၢၤယဲလီၤနီၤ. တဘၣ်သးဆံးတဂ့ၤ သးလီၤတဲဧၢ, ယသရၣ်သးလီၤတဲဧၢ တဘၣ်သးဆံးတဂ့ၤနီၤ. သးလီၤတဲနာ်က့ဒုး ဖဲန့ၣ်ဒုးပိာ်ခွါလီၤပာ်လီၤဂ့ၤသး ပိာ်ခွါလီၤနၤတဟီၣ်လၢၤဘၣ် ဆ့ၣ်နီၤအိၣ်ဃိဒိၣ်ဃဲ, အိၣ်ဃဲဘျီန့ၣ် ပှၤသထ့န့ၣ် တၢ်ဟ့ၣ်လီၤကျိၣ်ဟ့ၣ်လီၤစ့ဆူဝဲဒၣ်သးလီၤတဲအိၣ်န့ၣ် ဒီပုၢ်ဒီပစၢၢ်န့ၣ်, အါ သးလီၤတဲတဲဝဲဒၣ်သထ့ဧၢ, စ့တရၢၣ်ဒုး ယမၤ ယပာ်လီၢ်တဘၣ်ဘၣ် အဃိန့ၣ်န့ၣ် ပာ်န့ၢ်စၢၤယၤတဲဝဲ, ယတမ့ၢ်လၢအဝဲယကလီၢ်ကီညါခဲလၢာ် ယကဟံးညါခဲလၢာ်ဒုး ယသူဝဲတလၢာ်ဘၣ်နီၤ. အဃိန့ၣ် ပာ်န့ၢ်စၢၤယၤ တဲဝဲ နပာ်မ့ၢ်သ့အလီၢ်န့ၣ် မ့ၢ်ဘၣ်ဃးလၢနမ့ၢ်လိၣ်မ့ၢ်လဲၤမ့ၢ်ဂ့ၤ, တၢ်လိၣ်တၢ်လဲၤမ့ၢ်ဂ့ၤ နမ့ၢ်အဲၣ်ဒိးသူန့ၣ်သူဃီ တဲဝဲ တၢ်သးလီၤတဲကွၢ်ထီၣ်သထ့မဲာ်န့ၣ် ဒီးဖဲန့ၣ်န့ၣ် တဲဝဲအဲၣ်မံၤဟူဖီစၢၤဝဲဒၣ်ကသူဖဲန့ၣ်တပၢၤနၤ ဖဲအဝဲဒၣ်သထ့ဟံၣ်ဒီးသးလီၤတဲတိၢ်ကီၢ်လိာ်သးန့ၣ်, အဝဲဒၣ်အဲၣ်မံၤဟူဖီမ့ၤဖဲန့ၣ်တပၢၤလီၤန့ၣ် ဖီတၢ်သူတၢ်ဘီၣ်ဝဲလီၤန့ၣ် သထ့ဒီးအဲၣ်မံၤဟူန့ၣ် ပီလီၤက့ၤသးခံခံဂၤန့ၣ်က့ၤ, သထ့ဒီးပျဲၢ်ဖိပျဲၢ်လံၤတဒူၣ်န့ၣ်ဒီး အဲၣ်မံၤဟူန့ၣ် ပီလီၤက့ၤသးခံကျါန့ၣ်က့ၤလီၤ. တချုးလၢ အဝဲကက့ၤတဘၣ်န့ၣ် သးလီၤတဲတဲထွဲဒၣ်အဲၣ်မံၤဟူခံဒံးတဲဝဲ, ဒီးဝံသးစူၤခွါဧၢတဲဝဲ, နၤဒီးယၤဒီး ဒီပျဲၢ်ဒီသရၣ်တဘျီခါဒီး ပကဲဒီပျဲၢ်ဒီသရၣ်နၤ, တဘျီညါဒီးယကိးကၢ်အံၤနၤလၢသရၣ်နၤဧၢနၤ, သရၣ်ဧၢ ဝဲဒၣ်မုၢ်တနံၤယဲဒီး ယမ့ၢ်လိၣ်ဘၣ်တၢ်ကီတၢ်ခဲ ယမ့ၢ်လိၣ်ဘၣ်တၢ်မၤစၢၤလၢနအိၣ်ဒီးဝံသးစူၤ, နမၤစၢၤယၤမ့ၢ်သ့အလီၢ်န့ၣ် မၤစၢၤယၤက့ၤတဲဝဲ. ပှၤအဲၣ်မံၤဟူတၢ်ကွၢ်လီၤသးလီၤတဲမဲာ်တဲဝဲဒၣ်တဘၣ်နီတမံၤဘၣ်နၤ, အါ ယသရၣ်ဧၢ တဘၣ်ကိၢ်ဘၣ်ဂီၤတဂ့ၤတဲဝဲ မုၢ်တနံၤန့ၣ် ယကမၤစၢၤကဒါဝဲနၤ. သးလီၤတဲန့ၣ် အိၣ်ဝဲဒၣ်ဖဲသထ့တန့ၣ်ဟံၣ်န့ၣ်, ကဲန့ၢ်ဝဲဒၣ်သထ့ပျဲၢ်ခိၣ်ဆၢတဘျီညါန့ၣ်ဒုး သထ့မၢဒၣ် ဘၣ်ဃးလၢသးလီၤတဲန့ၣ် ဘၣ်မၤဒ်လဲၣ် ဘၣ်မၤဒ်လဲၣ်နာ်က့န့ၣ် ပှၤအဝဲဒၣ်န့ၣ်ဒုး သထ့န့ၣ် မၢမၢထီၣ်တမံၤဂ့ၤတမံၤဂ့ၤန့ၣ် မၤန့ၢ်သထ့တၢ်ခဲလၢာ်န့ၣ် ပြးပြး မၤတသးဖျဲၣ်ဖျဲၣ်ဆှါဆှါပ့ပ့ချ့ချ့လီၤ. သးလီၤတဲန့ၣ် တမ့ၢ်ပှၤယိယိဖိဘၣ်နၤ, ဖျဲၣ်ချ့ဆှါလီၤဘၣ်န့ၣ်ဒုး, ဘျီန့ၣ်တဲဝဲဒၣ် သးလီၤတဲန့ၣ် တၢ်အိၣ်ဝဲဒၣ်ဖဲသထ့တၢ်န့ၣ်ဟံၣ်ဘျီန့ၣ်, သထ့နာ်က့အဖိခွါ အဖိခွါဆံးဆံးဖိတဂၤ, ဒီးအဖိမုၣ်ကနီၤဖိန့ၣ်အိၣ်တဂၤက့နၤ, အဖိမုၣ်ကနီၤတဂၤန့ၣ် တမ့ၢ်ဝဲဒၣ်မုၣ်ကနီၤဆံးဆံးဖိလၢ မုၣ်ကနီၤခရုထီၣ်လံတဲဝဲ. အဃိန့ၣ်ဒီး တဲဝဲဒၣ်သးလီၤတဲန့ၣ် တၢ်တွဲဝဲဒၣ်ဒီးသထ့အဖိခွါဖိဆံးဆံးဖိတဂၤန့ၣ် ကဘၣ်ဝဲဒၣ် ပှၤ 9 နံၣ်နံၣ် 10, 11 နံၣ်ယါန့ၣ် ပိၢ်စၢ်န့ၣ်, ကိးမုၢ်နံၤ ကိးမုၢ်နံၤန့ၣ် ပှၤသထ့အဖိခွါတဂၤန့ၣ် တၢ်မၢဝဲဒၣ်သးလီၤတဲန့ၣ် တၢ်လဲၤဆှၢဆူကၠိလီၤနၤ. အါ ဘၣ်ဃးဝဲဒၣ်လၢသးလီၤတဲန့ၣ် အဝဲသထ့ဖိခွါတဂၤန့ၣ် စဲးအီၤယဲလီၤနၤ. သထ့ဖိခွါအနီၢ်ဆံးဆံးဖိတဂၤန့ၣ် တၢ်စဲးဝဲဒၣ်သးလီၤတဲန့ၣ် တဲဝဲဒၣ်ပှၤ နၤဒုးန့ၣ် ပှၤနထိဒ်ယစဲးတံၢ်နၤတဲဝဲ. အဃိန့ၣ်ဒုး နကဘၣ်သိၣ်လိယၤလၢတၢ်ထိယ့တဲဝဲ, ဖါတံၢ်ဧၢတဲဝဲ နဘၣ်ထိလိယၤယ့တဲဝဲ. ကိးမုၢ်နံၤ ကိးမုၢ်နံၤန့ၣ် သးလီၤတဲန့ၣ် သိၣ်လိဘၣ်ဃးဝဲဒၣ်လၢသထ့တဂၤန့ၣ် အဖိခွါလၢတၢ်ထိလီၤနၤ. ဒီးဘၣ်ဃးလၢသထ့အဖိခွါဒီးဖိသၣ်တဂၤန့ၣ် တၢ်လဲၤထီၣ်ကၠိလီၢ်နာ်က့န့ၣ် အါတက့ၢ်လၢသထ့သ့ၣ်တဖၣ်လဲၤလဲၤလီၤ. တမ့ၢ်ပှၤကလီကလါယံဘၣ်နၤ, ပှၤတၢ်ရၢၢ်န့ၣ်ဒုး ကၠိရၢၢ်န့ၣ်ဒုး အါတက့ၢ်လၢသထ့ကၠိလီၤ, သထ့အဖိလံၤကၠိလီၤနၤ. မ့တမ့ၢ်လၢသထ့အဖိလံၤဘၣ်ဒုး လဲၤထီၣ်ဝဲဒၣ်ကၠိရၢၢ်န့ၣ်တန့ၢ်ဘၣ်နၤ. အါ စးထီၣ်ဖဲလီၤန့ၣ် သးလီၤတဲန့ၣ် သိၣ်လိစၢၤဝဲဒၣ်သထ့တဂၤန့ၣ် အဖိခွါနီၢ်ဆံးဆံးဖိတဂၤန့ၣ် ထိတၢ်န့ၣ်, နကဘၣ်ထိတၢ်ဒ်လဲၣ် နကဘၣ်မၤဒ်လဲၣ်န့ၣ် တၢ်သိၣ်လိစၢၤဝဲထံဆါနၤ. အါ တၢ်ဖိသထ့အဖိခွါတဂၤန့ၣ် သ့ၣ်ထိပ့ၢ်လီၤဘၣ်န့ၣ် တၢ်ဖိသၣ်နာ်က့ စးထီၣ်မ့ၢ်လဲၤထီၣ်ကၠိဘၣ်တနံၤ တုၤမ့ၢ်လၢတၢ်လဲၤပိာ်အသရၣ်ဝဲဒၣ်သးလီၤတဲလဲၤဆှၢလၢကၠိမးမးလီၤန့ၣ်တဲဝဲ. တၢ်အဲၣ်ဘၣ်ဝဲဒၣ်သရၣ်သးလီၤတဲလီၤနၤ တဘျီညါန့ၣ်ဒုး, ပှၤ အဝဲဒွးဒုးတဘျီညါဒုး ယထိလိတၢ်ဒုး ယနၢ်လီၤယသးကယီကယီယ့ၢ်လံ. သထ့ဖိခွါတဂၤန့ၣ် လၢဖိခွါဆံးဆံးဖိတဂၤန့ၣ်န့ၣ်, ဒီးဘၣ်တနံၤန့ၣ် အဝဲဒၣ်န့ၣ် တၢ်လဲၤထီၣ်ကၠိမး, အဝဲသထ့ဖိခွါန့ၣ် လဲၤထီၣ်ကၠိဘျီန့ၣ် ပှၤလဲၤတိကီၢ်ဒီးပှၤညီလၢကၠိန့ၣ် ပှၤအါတက့ၢ်လၢပှၤမၤနၢၤအီၤမးမးလီၤနၤ. ဒီးဘၣ်တနံၤန့ၣ်ဒုး အဝဲဒုးပှၤကထိအီၤလီၤ. အဝဲလဲၤနုာ်လီၤလၢချါန့ၣ် အါတက့ၢ်လၢ လဲၤနုာ်ထီၣ်ကၠိန့ၣ် ပှၤမၤနၢၤအီၤမးမးလီၤနၤ. အိၣ်တနံၤန့ၣ်ဒုး တုၤမ့ၢ်လၢအဝဲလဲၤထီၣ်ကၠိဘျီန့ၣ် ပှၤမၤနၢၤအီၤလီၤန့ၣ် ပှၤဟဲဃီၤခံဂၤသၢဂၤလွံၢ်ဂၤယဲၢ်ဂၤန့ၣ် တဘျီညါန့ၣ်န့ၣ် ပှၤလၤဖှိၣ်အီၤဘျီန့ၣ် အဝဲတဆ့ၣ်နီၤဟီၣ်လၢၤဘၣ် တၢ်နံၤညါန့ၣ်ဒုး လၢပှၤလၤဖှိၣ်အီၤဒီး အဝဲလၤဖှိၣ်က့ၤပှၤညီလီၤနၤ. စးထီၣ်ဖဲန့ၣ်လီၤန့ၣ် တဲဝဲဒၣ်လၢသးလီၤတဲာ်အပျဲၢ်ဖိတၢ်န့ၣ် သထ့ဖိခွါန့ၣ်န့ၣ် ထိကဒါပှၤညီန့ၣ် တဝဲပှၤဖိပှၤလံၤထီၣ်န့ၣ် မဲာ်ညီခါညီခိၣ်ညီခါညီမဲဖျိးတၢ်ဖျိး မဲာ်သၣ်ချံဖျိးထီၣ်လၢနီၢ်လၢအခိန့ၣ် အိၣ်တနီၤတဝဲ စးထီၣ်ဖဲလီၤန့ၣ် ပှၤသရၣ်မုၣ်ဧါ သရၣ်သ့ၣ်တဖၣ်န့ၣ်ဒုးန့ၣ် ပှၤ ပှံထီၣ်ဝဲဒၣ်အဝဲသထ့လၢသးလီၤတဲာ်အပျဲၢ်ဖိ သထ့ဖိခွါတၢ်န့ၣ်လံနၤ. စးထီၣ်ဘျီန့ၣ် သရၣ်သ့ၣ်တဖၣ်န့ၣ် ဆှၢထီၣ်လံ ဆှၢထီၣ်လဲၣ် ကွဲးလီၤလံဆူ ဝဲဒၣ်လၢအဝဲသထ့အိၣ်န့ၣ် လၢသးလီၤတဲာ်အသထ့အိၣ်န့ၣ် တဲဝဲဒၣ်နၤနဖိခွါန့ၣ်ဒုး ကန့ၣ်ကန့ၣ် မၤနၢၤသမူသကိး ဟဲထိသမူသကိးယါန့ၣ်ဒုး နၤန့ၣ်ဒုး ပှၤကဘၣ်အီၣ်လီၤနၤဒီဖှဲးလီၤ. စးထီၣ်န့ၣ် သထ့လၢအဂုၤအဂၤထီၣ်န့ၣ်န့ၣ်နီၤ ပှၤ တုၤမ့ၢ်လၢအဖိအလံၤထီၣ်န့ၣ် က့ၤခိၣ်ညီတၢ်ညီမဲဖျိးတၢ်ဖျိး မဲာ်သၣ်ချံဖျိးလၢခိတနီၤဘျီန့ၣ် တဲဝဲသထ့ဒိၣ်န့ၣ်ဒုး ကိၢ်လိာ်ထီၣ်ပှံထီၣ်လံနၤ. စးထီၣ်ဘျီန့ၣ် တဲဝဲဒၣ်လၢသးလီၤတဲာ်န့ၣ် ဟဲက့ၤဆှၢ ဟါလီၤခီဘျီန့ၣ် ဟဲက့ၤဆှၢဝဲဒၣ်အဝဲ အသထ့တၢ်န့ၣ် အဖိခွါဆူအဟံၣ်ဘျီန့ၣ် စးထီၣ်ဘျီန့ၣ် သးလီၤတဲာ်န့ၣ် ဟဲက့ၤတဲဝဲဒၣ်ဝဲဒၣ်အသထ့ဒ်အံၤနၤ, ပှၤတၢ်နံၤညါဒုး နဖိခွါဒုး တဲယၤသးထိသးသကိးတၢ်န့ၣ်ဒုး ဘၣ်ဒိကိးဂၤဒဲးအဃိန့ၣ်ဒုး မ့ၢ်နကနီၣ်စံၣ်လီၤဝဲယၤလၢဟံၣ်ပူၤဧါနၤ သထ့ဧၢ. စးထီၣ်န့ၣ် သထ့နာ်က့ဘၣ်ကိၢ်ဘၣ်ဂီၤထီၣ်တၢ်လီၤနၤ, ဘၣ်မနုၤအဃိလၢသထ့န့ၣ် ဘၣ်ကိၢ်ဘၣ်ဂီၤထီၣ်တၢ်လဲၣ်န့ၣ်, အဝဲဒၣ်န့ၣ် ဘၣ်ပျံၤဝဲဒၣ်လၢသထ့လၢအဂုၤအဂၤအံၤနၤ, လၢပှၤကဟဲမၤဆၢက့ၤအီၤ, ဒီးပှၤကဟဲမၤကၣ်က့ၤအီၤ, ပှၤကဟဲမၤခးသံဘၣ်ဖုးဘၣ်, မ့ၢ်ပှၤကဟဲမၤအီၤအိၣ်ကလုာ်ကလုာ်မး. သးလီၤတဲာ်ဒုး ဆိကမိၣ်ဆံးလီၤသးအံၤနၤ တဘျီညါန့ၣ်ဒုး, ပှၤတၢ်အံၤဒုးကမၣ်လံ, သိၣ်လိပှၤဖိသၣ်တၢ်ဒုးကမၣ်လံနၤ. သထ့နာ်က့တဘျီညါန့ၣ်ဒုး ကွၢ်လီၤဝဲဒၣ်သးလီၤတဲာ်မဲာ် တဲဝဲဒၣ်နၤအံၤဒုး ယဆိကမိၣ်သးဒုး နအိၣ်ဒီးယၤဒုးတညီလၢၤဘၣ်လဲၣ်, နကဘၣ်ဟးလီၤဝံၤလီၤသုနၤ, ပှၤဒီးနကျိၣ်နစ့ထီၣ်န့ၣ်န့ၣ် က့ၤကၠီက့ၤတဝဲ. စးထီၣ်ဖဲလီၤန့ၣ် သးလီၤတဲာ်န့ၣ် ဆိကမိၣ်လီၤသးနၤ, ပှၤတၢ်အံၤဒုးကဘၣ်ဖျိးဒီးကဘၣ်လဲၤလီၤသုနၤ, တလိၣ်ဘၣ်နီတမံၤဘၣ်. ဒီးယတၢ်လဲၤတၢ်က့ၤလၢအဂုၤအဂၤဒီး ယဆိကမိၣ်သးဒုး နမ့ၢ်အဲၣ်ဒိးနီၣ်စံၣ်လီၤက့ၤယၤဒီးသထ့ဧၢ, ယကလဲၤလီၤဒၣ်ဝဲလီၤနၤ, ယကလဲၤလီၤနၤ. ဒီးသးလီၤတဲာ်န့ၣ် ကွၢ်ထီၣ်သထ့မဲာ်န့ၣ် တဲဝဲသထ့ဧၢ, နမ့ၢ်လိၣ်ဘၣ်တၢ်မၤစၢၤဒ်မ့ၢ်ဂ့ၤ, တၢ်ဒိၣ်မုၢ်မုၢ်လၢတၢ်ဂုၤဂၤမ့ၢ်အိၣ်န့ၣ်န့ၣ် နမ့ၢ်လိၣ်ဘၣ်တၢ်မၤစၢၤန့ၣ် ယကမၤစၢၤန့ၢ်နၤတဝဲ. ဒီးဖဲန့ၣ်လီၤန့ၣ် တယံာ်တမီၢ်န့ၣ် တဲဝဲဒၣ်လၢသထ့လၢအဂုၤအဂၤတဒူၣ်န့ၣ် ဒုးဆှၢလီၤလံ ဆှၢလီၤလဲၣ် ကွဲးလီၤလံဝဲဒၣ်ဆူ သးလီၤတဲာ်အသထ့တၢ်န့ၣ်အိၣ်န့ၣ် တဲဝဲဒၣ် နကဘၣ်ဟ့ၣ်လီၤစ့ထဲန့ၣ်ထဲန့ၣ် ဒီးနဖိန့ၣ် နဖိနလံၤန့ၣ် နဖိန့ၣ်န့ၣ် မၤယဖိန့ၣ် မဲာ်သၣ်ချံဖျိးထီၣ် ယဖိန့ၣ်မဲာ်ပီၢ်တနီၤနီၤန့ၣ် ကွဲးလီၤလံ ကွဲးလီၤလဲၣ်ဆူဝဲဒၣ်သးလီၤတဲာ်အသထ့အိၣ်န့ၣ် ပှၢ်ဝဲန့ၣ်ဒုး သးလီၤတဲာ်အသထ့န့ၣ် သူၣ်ပှံၢ်ထီၣ်သးပှံၢ်ထီၣ်လံ တဘျီညါန့ၣ်ဒုးန့ၣ် တၢ်ကွၢ်လီၤဝဲဒၣ်သးလီၤတဲာ်မဲာ်တဲဝဲဒၣ် စံၣ်လီၤဝဲတဝဲတဘျီညါဒုး စးထီၣ်လၢနဟဲအိၣ်ဒီးယၤလၢဟံၣ်ပူၤဒုး ယဖိတဂၤဒုး ပှၢ်မၤထီၣ်အစီၤစ့တကွဲးဒုးတဂ့ၤနီတစဲးဘၣ်နၤ ဟးထိပှၤဖိပှၤလံၤ ပှၤဖိပှၤလံၤမဲာ်ပီၢ် ပှၤခိၣ်သၣ်ဃံညီတၢ်ညီ ပှၤမဲာ်သၣ်တ့ၢ်တၢၤ မဲာ်သၣ်ချံဖျိးလၢခိတဝဲတနီၤနီၤ မဲာ်သၣ်ချံဘျီၣ်ဘၣ် အဃိန့ၣ်ဒုး သးလီၤတဲာ်ဧၢ တဝဲစံၣ်လီၤဝဲ ဟံးထီၣ်ဝဲဒီးနကျိၣ်နစ့ထီၣ်န့ၣ် က့ၤလီၤဝဲတဝဲ စံၣ်လီၤဝဲလၢဟံၣ်ပူၤတနံၤညါတဘျီဃီလီၤနၤ စးထီၣ်ဝဲလီၤန့ၣ် သးလီၤတဲာ်န့ၣ် ပှၢ် ဆ့ၣ်နီၤဟီၣ်ညီတစဲးဖိနၤ တၢ်ဃ့ဝံသးစူၤဝဲဒၣ် အဝဲသထ့မဲာ် တဲဝဲသထ့န့ၣ် ဝံသးစူၤလီၤ သထ့ဧၢ, ခီဖျိလၢယဃိန့ၣ်ဒီး နဖိခွါန့ၣ် ဒ်သိးကန့ၣ်ကန့ၣ်နာ်က့န့ၣ် နကဘၣ်ကိၢ်ဘၣ်ဂီၤထီၣ်, နဲန့ၣ်နဘၣ်ကိၢ်ဘၣ်ဂီၤ အဃိန့ၣ်န့ၣ် ပှၢ်ယသူၣ်တမုာ်သးတမုာ်ယနၤနီတစဲးဘၣ်နၤ. စးထီၣ်ဝဲလီၤန့ၣ် တဲဝဲဒၣ်သထ့နီၣ်ဟးလီၤဝဲသးလီၤတဲာ်လီၤန့ၣ် ပှၢ်သထ့ဖိခွါန့ၣ် ဟဲစံၣ်ဃီၤဝဲဒၣ်ဆူသးလီၤတဲာ်အိၣ်န့ၣ်တဝဲ ဖါတံၢ်ဧၢ ဖါတံၢ်ဧၢ တဝဲ နကလဲၤဖျဲၣ်, ဒီးနဝံထီၣ်တၢ်ဘိၣ်တၢ်စိၤတၢ်လံနၤ, သးလီၤတဲာ်တဲဝဲဒၣ် နပၢ်နီၣ်စံၣ်လီၤဝဲယၤလၢဟံၣ်ပူၤလံ တဘျီညါဒုး, နပၢ်တဲယၤခီဖျိလၢ ယဟဲအိၣ်အဃိန့ၣ် နထိပှၤဖိပှၤလံၤမဲာ်သၣ်ချံဖျိးထီၣ်, ပှၤမဲာ်ပီၢ်နၢ်ပီၢ်, ပှၤခိၣ်သၣ်ဃံသဲၣ်မုၢ်သဲၣ်ဖးကလၢ်အဃိန့ၣ်ဒုး ပှၢ် ယအိၣ်ဒီးနပၢ်တအဲၣ်လၢၤဘၣ်အဃိန့ၣ် နပၢ်မၢယနီၣ်စံၣ်လီၤဝဲယၤလံ အဃိန့ၣ်ဒုး ယကလဲၤလီၤနၤ. တဲဝဲဒၣ်သထ့ဖိခွါန့ၣ် တၢ်ကွၢ်ထီၣ်ဝဲဒၣ်သးလီၤတဲာ်မဲာ်တဲဝဲဒၣ် တံၢ်ဧၢ တဝဲ, ယၤအံၤဒုးယတသးပ့ၤနီၣ်နၤဘၣ် ယကလူၤဃုနၤဒံးအဘၣ်လီၤ. ဆူမဲာ်ညါဒုး ယအဲၣ်ဒိးကဲထီၣ်ပှၤထိဒ်သိးနၤလီၤနၤ, ယအဲၣ်ဒိးလီၢ်ကီဒ်သိး ယထိယမံၤဒိၣ်ဒ်သိးနၤ ယထိသ့ဒ်သိးနၤလီၤ. ယကလူၤဃုကဒါဝဲနၤ တဝဲ. စးထီၣ်န့ၣ် သးလီၤတဲာ်န့ၣ် စံးဘျုးစံးဖှိၣ်ဝဲဒၣ်သထ့ထီၣ်န့ၣ် အမါ ဒီးအကစၢ်မုၣ်အပျဲၢ်ဖိပျဲၢ်လံၤခဲလၢာ်ခဲဆ့ဘျီန့ၣ် တဲဝဲဒၣ် ပှၢ်သထ့ဖိမုၣ်တဂၤန့ၣ်ဒုး ကွၢ်စူၣ်လီၤသးလီၤတဲာ်တဘျီဘျီန့ၣ် တဲဝဲ, သထ့ဖိမုၣ်တဂၤန့ၣ် ဆ့ၣ်နီၤဟီၣ်ကိးပသူနၤ, တကၠိဖိလီၤန့ၣ် သထ့တဂၤန့ၣ် တၢ်ကွၢ်လီၤဖိမုၣ်မဲာ်တၢ်ပှံထီၣ်ဒီးတၢ်လံနၤ. ဖဲန့ၣ်လီၤန့ၣ် သးလီၤတဲာ်န့ၣ် ဝံထီၣ်ဒီးစ့ ပၢပၢဒၢဒီးဝံလၢအချၢဃံန့ၣ် ဖျိးလီၤ. က့ၤဝဲဒၣ်ဆူ သဝီချၢဃံလၢသဝီတဖျၢၣ်ဃီဝဲဒၣ်လၢ တၢ်ဟဲမံလၢဖုသးပှၢ်ဟံၣ်တဖျၢၣ်န့ၣ် အအိၣ်တဂၤန့ၣ်န့ၣ်, တုၤမ့ၢ်လၢ အဝဲဒၣ်န့ၣ် က့ၤဘျီန့ၣ် ပှၤက့ၤဆှၢလၢလ့ၣ်လၢမူနီၢ်လီၤနၤ, အဝဲက့ၤတုၤလၢဖုသးပှၢ်တဂၤန့ၣ်ဟံၣ်ဘျီန့ၣ်, ဖုသးပှၢ်လၢအဟဲမံလၢဟံၣ်တဂၤန့ၣ်ဘျီန့ၣ် ပှၤ သးလီၤတဲက့ၤထီၣ်တုၤဝဲဒၣ်ဖဲဖုသးပှၢ်န့ၣ်ဟံၣ်ပူၤလီၤန့ၣ် တဲဝဲဒၣ်ဖုဧၢ, အံၤစ့တကျးဒုးဒီဒူၣ်ဒီထၢ တဲဝဲ ခီဖျိလၢညါကၢန့ၣ်န့ၣ် ဟ့ၣ်သးစ့ဃိးလွံၢ်ပီၢ်ယဲၢ်ပီၢ်အဃိန့ၣ်န့ၣ် တၢ်တဘျီညါဒုး ဖုဧၢ တဲဝဲ, ကွၢ်လၢအီၣ်ပ့ၤကျိၣ်စ့ဒုးဒီဒူၣ်ဒီထၢ, နအဲၣ်ဒိးအီၣ်တၢ်နုၢ်ထံအံၤသၣ်ဆၢဒုး ကွၢ်လၢပှ့ၤအီၣ်ပ့ၤန့ၣ် တဲဝဲ, သးလီၤတဲန့ၣ် ဟ့ၣ်လီၤဝဲဒၣ်ဖုတဂၤန့ၣ် စ့ဖဲန့ၣ်ဒီးပူၣ်န့ၣ်သးပှၢ်တပူၣ်ယါ တဲဝဲ ဒီးဖျီန့ၣ် သးလီၤတဲန့ၣ် တဲဝဲဒၣ်ဖုဂၤန့ၣ် ဖုဧၢ, တၢ်နံၤညါဒုး တၢ်လံၤခွါကမံအိၣ်ကိးနၤလီၤနၤ, ဒီးတၢ်လံၤခွါကမံအိၣ်ကိးနၤ, အဃိန့ၣ်ဒီးဖုဧၢ နအဲၣ်ဧါနၤ, ဖုတဂၤန့ၣ် တဲဝဲဒၣ်တၢ်ကွၢ်လီၤသးလီၤတဲမ့ၢ်န့ၣ် တဲဝဲတၢ်လံၤခွါဧၢ တဲဝဲဒၣ်, မံအိၣ်ကိးဖုဖဲန့ၣ် တဲဝဲ ဘၣ်မနုၤဃိလဲၣ် နတဲနဟဲသံကွၢ်လၢဖုတအဲၣ်ဘၣ်ဘၣ်ဒီးကလဲၣ်နၤ, မံကွၢ်လၢမံပ့ၣ်လဲၣ်, အိၣ်တ့ၢ်လိာ်ဒီးဖုဖဲန့ၣ် လိၣ်က့ၤလၢာ်လၢ တၢ်လီၢ်တၢ်ကျဲလၢအဂုၤအဂၤလၢၤဘၣ်န့ၣ် အိၣ်တ့ၢ်လိာ်ဒီးဖုဖဲအံၤနၤ စးထီၣ်ဖဲလီၤန့ၣ် သးလီၤတဲကွၢ်ထီၣ်ဖုတဂၤန့ၣ်မဲာ်န့ၣ် တၢ်နံၤထီၣ်မိၢ်လ့မိၢ်လ့လီၤန့ၣ် ဖုတဂၤန့ၣ် တဲတၢ်လံၤဖိ တလိၣ်ဘၣ်, ဖုကလဲၤဃုပှ့ၤဝဲနၤ ဆီတဘ့ၣ်ခံဘ့ၣ်မးဒီး ဖုကလဲၤဃုအီၣ်ဝဲနၤ, ဖုထီၣ်တဒုခံဒုဝဲနၤ, ပအီၣ်ညီကးကးဒ်ဒီး စ့ဘူၣ်ဒုဒီဒူၣ်ဒီထၢနၤ အဃိန့ၣ်ဒုး တၢ်အိၣ်မူတစိၤဒုး ပအီၣ်ကလၢာ်ဧါနၤ, သးလီၤတဲတဝဲဖုဧၢ ကွၢ်လၢနအီၣ်ဝံၣ်ကွၢ်လၢနအဲၣ်ဒိးအီၣ်မတၤလဲၣ် လဲၤပှ့ၤအီၣ်ခဲလၢာ်, ပှ့ၤတ့ၢ်တ့ၢ်နၤ အဃိန့ၣ်န့ၣ် စးထီၣ်ဖဲလီၤန့ၣ် ဖုသးပှၢ်တဂၤနာ်က့န့ၣ် တၢ်ကွၢ်လီၤသးလီၤတဲမဲာ်န့ၣ် တၢ်နံၤထီၣ်ညီမိၢ်လ့မိၢ်လ့နၤ, ဒီးဖဲလီၤန့ၣ် သးလီၤတဲကွၢ်ထီၣ်ဖုတဂၤန့ၣ်မဲာ် တဲဝဲဖုဧၢ တဘၣ်နီတမံၤဘၣ်နၤ လဲၤဟီ, ဖုသးပှၢ်န့ၣ် ဝးလီၤလၢဟံၣ်ခီၣ်ထံးလီၤန့ၣ် တၢ်လဲၤခးသံအီၣ်ပှၤထီၣ်တဒုနၤ, လဲၤခးသံအီၣ်ပှၤထီၣ်တဒုဘျီန့ၣ် တဲဝဲတၢ်လဲၤဟ့ၣ်လီၤဝဲတၢ်စ့ဖဲန့ၣ် သၢပီၢ်ဒၣ်န့ၣ်, ပှၤထီၣ်တဒုသၢပီၢ်ဒု ပှၤအဲၣ်ဒိးခး ပှၤအဲၣ်ဒိးဆါလီၤပှၤထီၣ်ကိးဂၤဒဲးတၢ်နံၤညါန့ၣ်ဒုး စးထီၣ်ဝဲန့ၣ် သးလီၤတဲန့ၣ် ပှၤ တုၤမ့ၢ်လၢအဖုတဂၤန့ၣ် လဲၤခးလီၤထီၣ်တဒုလီၤန့ၣ် ဟဲက့ၤအီၣ်ကိးဒီဒူၣ်ဒီထၢ လဲၤနီၤလီၤဒီးပှၤသဝီဖိဖဲန့ၣ်န့ၣ် ဟံၣ်အိၣ်ဖျၢၣ် 40 50 န့ၣ် တဲဝဲ နီၤလီၤဝဲဂၤလိၣ်ဂၤလိၣ် ဖုသးပှၢ်န့ၣ် နီၤလီၤကၠီၤပှၤဒူဖိသဝီဖိထီၣ်ညၣ်ဂၤလိၣ်ဂၤလိၣ်န့ၣ် ပြါကနၤ, ဒီးအဃိန့ၣ်ဒီး တဲဝဲဒၣ် ဖဲမုၢ်ဟါလီၤဆၢကတီၢ်အီၣ်မ့ၤအီထံဝံၤဘျီန့ၣ် သးလီၤတဲန့ၣ် ကွၢ်ထီၣ်တၢ်ဆူ ဖုသးပှၢ်န့ၣ် တဲဝဲဖုဧၢ, တၢ်လံၤခွါဒုးလိၣ်ဘၣ်နတၢ်မၤစၢၤတမံၤနၤ, မ့ၢ်နမၤစၢၤတၢ်လံၤခွါကသ့ဒံးဧါနၤ, ပှၤတၢ်လံၤခွါဒုးအဲၣ်ဒိးဃ့သကွံၢ်ကညးတၢ်ဆူနအိၣ်လီၤနၤ, နတၢ်သ့တၢ်ဘၣ်လၢအိၣ်ဒီးနၤခဲလၢာ်န့ၣ် ဟ့ၣ်လီၤက့ၤဆူတၢ်လံၤခွါမ့ၢ်သ့န့ၣ် ဟ့ၣ်လီၤက့ၤညီတကဲးတဲဝဲ, တအါဘၣ် ဖဲတၢ်သ့အိၣ်ဒီးနၤန့ၣ်တဲဝဲ စးထီၣ်ဘျီန့ၣ် တဲဝဲဒၣ်ဖုသးပှၢ်န့ၣ် တၢ်ကွၢ်လီၤဝဲဒၣ်သးလီၤတဲမဲာ်န့ၣ် လီၤသးကညီၤနၤ, တုၤမ့ၢ်လၢသးလီၤတဲတဲတၢ် တဲကွၢ်ထီၣ်ဝဲဒၣ်ဖုသးပှၢ်မဲာ်တဲတၢ်ဘျီန့ၣ် သးလီၤတဲန့ၣ် လီၤဂာ်လၢတူၢ်ဘၣ်တၢ်ဖးဒိၣ်, တူၢ်ဘၣ်တၢ်တမုာ်နီတစဲးဘျီ လီၤဂာ်ညါလၢကဟီၣ်ညီန့ၣ်, ပှၤဖုသးပှၢ်တဂၤန့ၣ် တၢ်ကွၢ်လီၤကဒါဝဲဒၣ် အဝဲသးလီၤတဲမဲာ်တဲဝဲ တၢ်လံၤခွါဧၢ, နတၢ်ကိၢ်တၢ်ဂီၤအိၣ်မနုၤလဲၣ်, နတၢ်လိၣ်, တၢ်လၢတၢ်လိၣ်ဒီးနၤအိၣ်န့ၣ်မတၤလဲၣ်. သးလီၤတဲန့ၣ် ကွၢ်ထီၣ်ဖုသးပှၢ်န့ၣ်မဲာ်တဲဝဲ ဖုဧၢ, ယထၢၣ်တဖျၢၣ်န့ၣ် ယအဲၣ်ဒိးလီၤကီက့ၤ, ယထၢၣ်တဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးကွဲၤတဖျၢၣ်လၢ အဝဲဒၣ်တၢၢ်ကွဲၤအမဲ လၢယဖုဖုကနၢအဟ့ၣ်လီၤတ့ၢ်ယၤတဲဝဲ. စးထီၣ်ဖဲမီန့ၣ် ဖုသးပှၢ်တဂၤန့ၣ် တဲဝဲဒၣ် တၢ်ကွၢ်လီၤဝဲဒၣ်သးလီၤတဲမဲာ်န့ၣ် တဲဝဲဒၣ် တၢ်လံၤခွါဧၢ, နဖုလၢဖုကနၢလီၤဧါနၤ. သးလီၤတဲတဲဝဲဖု, ယဖုဧၢန့ၣ် ယဖုန့ၣ် သးအဝဲယဖုလၢဖုကနၢလီၤနၤ. အဃိန့ၣ်ဒီး ပှၤစးထီၣ်န့ၣ် ဖုသးပှၢ်န့ၣ်ဒုး တၢ်ဟဲဖီၣ်ဟုဃီၤဝဲဒၣ်သးလီၤတဲန့ၣ်တဲဝဲ, တၢ်ဖီၣ်ဟုဃီၤညီဝဲတပျၢ်န့ၣ်န့ၣ် တမီၢ်ဘၣ်နၤ. ပှၤတၢ်လံၤခွါဧၢ, ကိးညါလၢထံၣ်ဘၣ်ဒံးနဖု, ထံၣ်ဘၣ်ဒံးလၢနဖုအစၢၤအသွဲၣ်လၢနၤတဂၤဒံးနၤ. ဒီးအဃိန့ၣ်ဒီး တဲဝဲဒၣ်စးထီၣ်ဖဲန့ၣ်ဘျီန့ၣ် ဖုသးပှၢ်န့ၣ် တၢ်ကွၢ်လီၤဝဲဒၣ်သးလီၤတဲမဲာ်တဲဝဲဒၣ် တၢ်လံၤဖိဧၢ, တဘၣ်ကိၢ်ဘၣ်ဂီၤတဂ့ၤ, တဘၣ်နီတမံၤဘၣ်, ဖုကလူၤဃုစၢၤကဒါဝဲနၤတဲဝဲ. ဒီးဖဲန့ၣ်ဘျီန့ၣ် တဲဝဲဒၣ်သးလီၤတဲန့ၣ် တၢ်တဟါန့ၣ် ဖုသးပှၢ်တဂၤဃီ ဖဲတၢ်အိၣ်ဒီးအီၤတဂၤ အလဲၤက့ၤမံဒီးဝဲဒၣ်တဂၤန့ၣ်န့ၣ်, ဖုသးပှၢ်တၢ်တဲအီၤ တၢ်လံၤဖိဧၢ, မံစၢ်ခီမုၢ်မုၢ်ဃီနၤ, မံမုၢ်မုၢ်ဃီ တဘၣ်ကိၢ်ဘၣ်ဂီၤတဂ့ၤ, မံမုၢ်အီၣ်ဝံၣ်ဃီနၤ, ဖုကလူၤဃုစၢၤဒၣ်ဝဲနၤ. ဖုမ့ၢ်တဲနၤလၢဖုကလူၤဃုစၢၤက့ၤဝဲဒၣ်နၤန့ၣ် ဖုကလူၤဃုစၢၤက့ၤဝဲဒၣ်နၤလီၤနၤ. စးထီၣ်လၢန့ၣ် သးလီၤတဲန့ၣ်မံလီၤ တၢ်နၤန့ၣ်, သးလီၤတဲမံဘှၢဘှၢတပာ်သူၣ်ပာ်သးနီတမံၤလၢၤဘၣ်နၤ, မံမုၢ်မုၢ်ခုၣ်ခုၣ်အံၤလီၤတၢ်ဘျီညါန့ၣ်ဒုး သးလီၤတဲမံပၢၢ်ထီၣ်ဘျီန့ၣ် မုၢ်ဂီၤခီန့ၣ် တဲဝဲဒၣ်, ပှၤတၢ်ကိးပသူသီၣ်လၢသဝီနၤ, တဲဝဲ စံၣ်မ့ၢ်ချ့ စံၣ်မ့ၢ်ချ့ စံၣ်ဖိလံၤသ့ၣ်ဧၢ စံၣ်နၤဒီး ပှၤသးလီၤတဲဆိကမိၣ်ဒီး ပှၤတဲဒၣ်လၢစံၣ်မ့ၢ်ချ့ စံၣ်မ့ၢ်ချ့ဒီးမတၤလဲၣ်နၤ, ကွၢ်လီၤဒီး ကသ့ၣ်ကဆီတဲဝဲ, ပှၤကျီပနၢ်ကျါန့ၣ်ဒီး စံၣ်ညါဒီပြူ စံၣ်ဝ့ၤဝီၤ စံၣ်ဘၣ်လီၤတဲဝဲ, ပှၤဟီၣ်ခိၣ်ခုၣ်လံလူန့ၣ်, ပှၤဖဲလီၤန့ၣ် သးလီၤတဲကွၢ်ထီၣ်ဖုတမဲာ်န့ၣ် တဲဝဲဒၣ် ဖုဧၢ, မ့ၢ်မတၤဒုးက့ၤတကျးလံနၤ, တၢ်သီၣ်ထီၣ်တခါဒုး ကံ ဖိဧၢလံၤဧၢ ကံ မ့ၢ်မတၤဂ့ၤလံနၤ. စးထီၣ်ဝဲလီၤန့ၣ် သၣ်လီၤတဲာ်န့ၣ် ကွၢ်ထီၣ်ဖုရၤန့ၣ်မဲာ်လီၤန့ၣ် ဖုရၤန့ၣ် ကွၢ်လီၤဒၣ်လၢ တၢ်ကဆိးလၢ ဖုဒါကဆိးန့ၣ်တဝဲ. ဖုသးပှၢ်တဲဝဲ အၢ တၢ်လံၤဖိဧၢ တၢ်တခါဒုးမ့ၢ်တမျိးတမျာ်ဟဲလီၤက့ၤလၢသဝီတဖျၢၣ်အပူၤဃီနၤ မ့ၢ်မတၤဂ့ၤလံတဝဲ. အါ သၣ်လီၤတဲာ်ဆိကမိၣ်ထီၣ်တၢ်တခါဒုးတညီဘၣ်လဲၣ်. တမျိးတမျာ်တခါဒုးဖုဧၢ တညီဘၣ်လဲၣ် မ့ၢ်နကါဝဲဒၣ်လၢဖးကၠီၤဃၢၣ်ဧါဒီး မ့ၢ်နကါဖးကၠီၤဃၢၣ်ဒီး တမျာ်တဖှဲးဝဲဒၣ်ဖးကၠီၤဃၢၣ်ဖှဲးဒီးသထ့တဒူၣ်န့ၣ်ဟီဧါနၤ. စးထီၣ်ဝဲဘျီန့ၣ် တဲဝဲဒၣ် သၣ်လီၤတဲာ်န့ၣ် ကံလီၤလၢဒၢးခီၣ်ထံးန့ၣ် ကၠီထီၣ်ဒီးဖုသးပှၢ်ဃဲၤတဘ့ၣ်န့ၣ် ဃဲၤကနၤ ကံလီၤခူသူၣ်လၢအဝဲဒၣ်ပှၤတ့ထီၣ်ဝဲဒၣ်ဆီကပိၤအလီၢ်ခံန့ၣ် သၣ်လီၤတဲာ်လဲၤဆ့ၣ်နီၤခိဃဲၤ ကွၢ်စူၣ်ကယီကယီနၤ အၢ တၢ်မ့ၢ်ဝဲလဲၣ်နၤ တၢ်တဖှဲးတၢ်တဖှဲးဃီဝဲဒၣ် ဖးကၠီၤဃၢၣ်ဒီးသထ့ ဟးမူၤဆါကျီပနၢ် ဟးဆါကသ့ၣ် ဟးဆါကဆီ ဟးဆါကျီပနၢ်တဖှဲးန့ၣ်ဒီး အါ ဖဲန့ၣ်ဘျီဒုန့ၣ် မ့ၢ်ဘၣ်ဃးလၢသၣ်လီၤတဲာ်ဒုန့ၣ် ကွၢ်စူၣ်တၢ်ဃဲၤဃဲၤန့ၣ်လၢဖးကၠီၤဃၢၣ်အလိၤန့ၣ် တၢ်ဝံဒီးထၢၣ်ဝါဃးတဖျၢၣ်တဖျၢၣ်ဃီဝဲဒၣ်လၢ သၣ်လီၤတဲာ်အထၢၣ်တဖျၢၣ်န့ၣ်လီၤနၤ. စးထီၣ်ဝဲဘျီန့ၣ် သၣ်လီၤတဲာ်ဒု ဆိကမိၣ်ဒၣ်ဘၣ်မၤယဲလဲၣ် ပှၤတဂၤဒု ယမၤတနၢၤလၢၤဘၣ် တဘျီညါဒု မ့ၢ်ဘၣ်ဃးတၢ်တဝီညါဒု ယယါတနၢၤလၢၤဘၣ်. သၣ်လီၤတဲာ်န့ၣ် တၢ်က့ၤထီၣ်လၢဟံၣ်ပူၤန့ၣ် တၢ်တဲဝဲဒၣ်ဖုဧၢတဝဲ ယထံၣ်ဂ့ၤယထၢၣ်တဖျၢၣ်န့ၣ်လံ. အဃိန့ၣ် မ့ၢ်နကမၤစၢၤယၤကသ့တမံၤမံၤယါနၤ ဖုဧၢဒီး ယထၢၣ်တဖျၢၣ်န့ၣ် အိၣ်ဝဲဒၣ်လၢပှၤတဂၤန့ၣ်အလိၤန့ၣ်တဝဲ. ပှၤတဂၤန့ၣ်ဒု အမံၤလၢဖးကၠီၤဃၢၣ်နၤ, ဖးကၠီၤဃၢၣ်တဂၤန့ၣ် နမၤကလံကလံနမၤတန့ၢ်ဘၣ်. ပှၤတဂၤန့ၣ်ဒု မ့ၢ်ဘၣ်ဃးလၢ သ့မ့ၢ်ဂ့ၤ ပံမ့ၢ်ဂ့ၤ ကျၢၤမ့ၢ်ဂ့ၤဒု ပှၤန့ၣ်ဒုထံဆးလီၤနၤ. စးထီၣ်န့ၣ် ဖုသးပှၢ်န့ၣ် တဲဝဲဒၣ်လံၤဖိ တဘၣ်ကိၢ်တဂ့ၤ, ပှၤပံပှၤကျၢၤမ့ၢ်ဂ့ၤ ပှၤကသံၣ်အိၣ်ကသီန့ၣ် ဖုတပျံၤနီတဂၤဘၣ်နၤ. ဖုကလဲၤနၤဘ့ၣ်ဆ့လဲၣ်တဝဲ တဘၣ်ပျံၤနီတစဲးဘၣ် ဖုတကိၢ်ဘၣ်နၤ. စးထီၣ်ဖဲန့ၣ်န့ၣ် တဲဝဲဒၣ်သၣ်လီၤတဲာ်က့ၤမံအိၣ်ကိးဝဲဒၣ်ဖုတဂၤန့ၣ် ဖုသးပှၢ်တဂၤန့ၣ် ဖုလီၤလီၤနၤ. ဖုတဂၤန့ၣ် အမံၤဝဲဒၣ်လၢဖုကဒု, ဖုကဒု, ဖုကဒုတဂၤန့ၣ်ဒု မ့ၢ်ဘၣ်ဃးဝဲဒၣ်သဝီတဖျၢၣ်န့ၣ်အပူၤနာ်က့ဒု ပှၤတဂၤန့ၣ်ဒု သဝီဖိကျါန့ၣ်ဒု သ့ၣ်ညါဝဲဒၣ်ဖုကဒုအဂ့ၢ်ကိးဂၤဒဲးပြးအံၤလီၤ. ဒီးဖုကဒုဖုလီၤဘျီန့ၣ် တဲဝဲဒၣ်ပှၤသဝီဖိထီၣ်န့ၣ်ဒု က့ၤစံၣ်ထီၣ်ဝံၤလၢဟံၣ်ပူၤဃီပူၤလၢကၠီနၤ. အါ ဖုကဒုဒုလၢလီၢ်ခံန့ၣ်ဒု တဲဝဲဒၣ်သၣ်လီၤတဲာ်လဲၤပီဝဲဒၣ်ဖုကဒုခံနၤ. ဖုကဒုကူထီၣ်လီၤဝဲဒၣ်ထဲကူတဘ့ၣ်န့ၣ် တဲဝဲဒၣ်ဖျီ အဝဲဂၤဒုဃဲတပၣ်မတၤဒု ဆ့ကၤတပၣ်ဘၣ်နၤ. နာ်က့ဒု ဖုကဒုကံၣ်ဒုၣ်ပူၤလီၢ်ဒု တဲဝဲဒၣ်ဖုကဒုကံၣ်ဒုၣ်န့ၣ်ဒု ပှၤထိးကွ့ပှဲၤပှဲၤန့ၣ်တဝဲ ဒီးချၢဃံန့ၣ်အ့ၣ်ကွဲးပှဲၤပှဲၤလီၤ မ့ၢ်ဘၣ်ဃးလၢဖုကဒုတဂၤန့ၣ်ဒု ဘ့ၣ်လီၤဆ့ကၤန့ၣ် ဝၢ်လီၤလီၤနၤ. လဲၤလီၤလံ, လဲၤလီၤလၢသထ့လၢဟဲကိးပသူ ဟဲကိးပတီၤ ဟဲသူၣ်ဂဲၤဖးခူ ဟဲလူၤတမျာ် ဟဲတမျိးတမျာ်ပှၤသဝီဖိတဒူၣ်န့ၣ်ဒုတဝဲ ပှၤ ဒီးဖးကၠီၤဃၢၣ်တဂၤန့ၣ်အိၣ်န့ၣ်. အါ ဖဲဘျီန့ၣ် ဖုကဒုလဲၤလီၤတုၤဘျီန့ၣ် တဲဝဲဒၣ် သၣ်လီၤတဲာ်လၢဖုကဒုလီၢ်ခံန့ၣ် သၣ်လီၤကတဲနာ်က့ဒု ပှၤကၠီဒီးဃဲတဘ့ၣ်မူနီၤလီၤနၤ. ဖုကဒုန့ၣ် လဲၤကိးပသူထီၣ်လံ မတၤဖိမတၤလံၤ မတၤလံၤမတၤလိၤမတၤတဒူၣ်လဲၣ်တဝဲ ဟဲဘှ့းဘှးတၢ်လံလၢသဝီပူၤ ကိးပသူသီၣ်ကါတၢ်လံနၤ. အါ ဖးကၠီၤဃၢၣ်ဖုလီၤလၢဟံၣ်ပူၤလံနၤ ဘျီညါန့ၣ်ဒု ဖးကၠီၤဃၢၣ်စုလိၤန့ၣ် ကၠီဒီးသ့တကိးတဝဲ. အါ ဖးကၠီၤဃၢၣ်ဒုနံၤထီၣ်လံနၤ အဝဲန့ၣ်ဒုနံၤထီၣ်ဆါသးလီၤနၤ. နံၤမးနံၤ နံၤမးနံၤန့ၣ် တၢ်ကွၢ်လီၤဝဲဒၣ်သၣ်လီၤတဲာ်မဲာ်တဲဝဲဒၣ် တဘျီညါအံၤဒုသၣ်လီၤတဲာ်တဝဲ တဘျီညါဒုနၤဒုနကသံလၢစုပူၤလဲၣ်. ယကကိးနကီၢ်ဒီး ယကအီနသွံၣ်ဃဲဃဲန့ၣ် ယကအီဒီးသ့နၤတဝဲ. အါ သၣ်လီၤတဲာ်ဒုတဘျီညါဒု ကၠီထံလီၤသးယ့ အလၢဂီၤတဖျၢၣ်န့ၣ် အိၣ်တ့ၢ်ဖဲန့ၣ်နၤ အဒီတဘ့ၣ်လၢအဖုဟ့ၣ်အီၤတဘ့ၣ်နၤ အိၣ်တ့ၢ်ဖဲန့ၣ်လီၤ. ဒီးဝဲဒၣ်ဒီး အတၢၢ်ကွဲၤမဲတဖျၢၣ်လၢ တၢၢ်ကွဲၤမဲလၢကွဲၤတဖျၢၣ်န့ၣ်န့ၣ် တဝဲအိၣ်တ့ၢ်ဝဲဒၣ်လၢ အိၣ်ဝဲဒၣ်လၢ ဖးကၠီၤဃၢၣ်အလိၤအံၤလီၤနၤ. စးထီၣ်ဖဲလီၤန့ၣ် တဲဝဲဒၣ် ဖးကၠီၤဃၢၣ်တဂၤန့ၣ်ဒု ပှၤ ဝံၤထီၣ်သ့ၣ်တကိးန့ၣ် လၢတၢ်ဖီခိၣ်န့ၣ် လၢတၢ်ဖးဖီန့ၣ် သ့ၣ်ကိးန့ၣ်လီၤတဲာ်ပြးပြးန့ၣ် တဲဝဲဒၣ် ဖးကၠီၤဃၢၣ်န့ၣ် ထံၣ်ဝဲဒၣ်အခိၣ်သၣ်ဒီးအခိၣ်သၣ်ဃံန့ၣ် တဲဝဲ သ့ၣ်တကိးန့ၣ် တဘှံးညါပြိးန့ၣ် တဲဝဲ သ့ၣ်တကိးန့ၣ် အကမူၣ်သ့ၣ်တဖၣ်န့ၣ် တဲဝဲနဃုမးတဘၣ်လၢၤဘၣ်နၤ ကမူၣ်ကဲထီၣ်ညါလၢတၢ်ကမူၣ်ကဖ့လၢာ်န့ၣ် တဲဝဲ ဆူၣ်တမီၢ်န့ၣ်ညါနၤ. အါ ဖုကဒုတဲဝဲတၢ်လံၤဖိဧၢ နၤဒုကၢ်ဒံးတဲဝဲ အါ ဖုကဒုကွၢ်လီၤဝဲဒၣ် အဝဲဖးကၠီၤဃၢၣ်မဲာ်န့ၣ် တဲဝဲ တၢ်လံၤဖိဧၢ နၤဒုကၢ်ဒံးတဲဝဲ နဟဲမၤဘၣ်လၢဖုဒု နဒွးဘၣ်နၤ. စးထီၣ်ဖဲန့ၣ်န့ၣ် တဲဝဲဒၣ် ဖုကဒုန့ၣ် လဲၤဃီၤညါကယီကယီတုၤလၢဖးကၠီၤဃၢၣ်န့ၣ် ဖးကၠီၤဃၢၣ်ဒီးနံၤညါကၠါတံၢ် နံၤဝဲဒၣ်ကွၢ်ထီၣ်ဖုကဒုမဲာ်န့ၣ် တၢ်နံၤညါဆါသူၣ် နံၤညါဆါသးတၢ်အီၣ်လီၤန့ၢ်ဝဲဒၣ် ဖုကဒုတဂၤန့ၣ် လၢအခံန့ၣ်တဲဝဲ သၣ်ဖးကၠီၤဃၢၣ်တဂၤန့ၣ်ဒု တပာ်လံာ်ပာ်ကဲတၢ်နီတစဲးဘၣ်နၤ. စးထီၣ်ဖဲန့ၣ်န့ၣ် တဲဝဲဒၣ် ဖုကဒုန့ၣ် တဲဝဲဒၣ် လဲၤစံၣ်ဃီၤညါတူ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 န့ၣ် ဘျၢၣ်ညါဝဲဒၣ်ဃီၤအိၣ်ဖဲန့ၣ်တထူၣ်န့ၣ်တဲဝဲ ဃိးတထူၣ်န့ၣ်ဒုးတပြဲဘၣ် နဖီၣ်ဟုတဂၤမးတဝးဘၣ် နဘၣ်ဖီၣ်ဟုခံဂၤ မ့ၢ်ဃိးထူၣ်တထူၣ်န့ၣ်ဒုးတပြဲထူၣ်ဘၣ်နၤ. ဖုကဒုန့ၣ် ထံၣ်ညါဝဲဒၣ်ဃိးတထူၣ်န့ၣ် တဝဲဒၣ် ဃိးတထူၣ်န့ၣ် အသၣ်လီၤတဲာ်န့ၣ် တဝဲဒၣ် ဘၣ်ဃးအသၣ်ဃ့မ့ၢ်ဂ့ၤ အသၣ်ဘီၣ်မ့ၢ်ဂ့ၤ အသၣ်ဖီထီၣ်သ့ၣ်တဖၣ်န့ၣ်ဒုး လီၤတဲာ်ညါဖူဖူဖးဖး ဖူဖူဖးဖး ဖဲန့ၣ် ကလါပာ်န့ၣ် တဝဲ ဃိးသၣ်တကျးန့ၣ် လီၤတဲာ်ဘၣ်ဝဲဒၣ်သထ့လၢ မီၤခိၣ်သထ့တကျးန့ၣ် အပျဲၢ်ဖိပျဲၢ်လံၤန့ၣ် ခိၣ်သၣ်ဃံသဲၣ်ဖးစုဒ့ကါခီၣ်ဒ့ကါဖဲန့ၣ်ကလါနၤ. ဖဲမီန့ၣ် ဘၣ်ဃးလၢဖးကၠီၤဃၢၣ်တဂၤန့ၣ်ဒုး ပှၤ ကၠီထံထီၣ်ဝဲဒၣ်ဖုကဒုယ့ၣ် တဘျီညါန့ၣ်ဒုး ဖးကၠီၤဃၢၣ်န့ၣ်ဒုး ကပျးလီၤကွဲးလီၤနၤ. တဘျီညါန့ၣ်ဒုး ဖးကၠီၤဃၢၣ်န့ၣ်န့ၣ် ဖီၣ်ထီၣ်ဃဲတဘ့ၣ်န့ၣ် တၢ်ကိးလီၤညါစုသွးသွးသွး ကိးလီၤညါကိာ်ဘိ ကိးလီၤညါပျ့ၤ ဆဲးလီၤညါလိၤန့ၣ် တနုာ်နီတစဲးဘၣ်နၤ. ဖုကဒုနံၤထီၣ်ယ့ၣ်လီၤ တဘျီန့ၣ် ဖုကဒုန့ၣ် နံၤထီၣ်ညါဟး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 တပျၢ်န့ၣ် တဝဲဒၣ် ဖုကဒုကွၢ်ဝဲဒၣ်ဆူ ဖးကၠီၤဃၢၣ်န့ၣ် တၢ်လံၤဖိဆူၣ်တမီၢ်န့ၣ်လၢ တဝဲ နမ့ၢ်ပာ်လီၤသးလၢနဆူၣ်န့ၣ် လဲၤဘျၢၣ်ဃီၤဖဲန့ၣ်တထူၣ်န့ၣ် တဝဲ နဃီၤတထူၣ် နဘျၢၣ်ဃီၤတထူၣ်န့ၣ် တဝဲ အသၣ်မ့ၢ်လီၤတဲာ်ဒ်သိးဖုဘျၢၣ်န့ၣ် တဝဲ ဖုကဘါလီၤနၤဒီး ဖုကမၢနမၤသံဖုလီၤနၤ. ဖးကၠီၤဃၢၣ်န့ၣ်ဒုးကွၢ်ထီၣ်ဖုကဒုမဲာ်န့ၣ်ဒုး ပှၤ ဘျၢၣ်ပ့ၢ်ဝဲလဲၣ် ဃီၤန့ၣ်န့ၣ်တထူၣ်ဒုး နဘျၢၣ်ဟိးထီၣ်ဝဲလဲၣ်နၤ. စးထီၣ်ဖဲလီၤန့ၣ် ဖးကၠီၤဃၢၣ်န့ၣ်ဒုး ပှၤ ဒွးဒုး ဃီၤန့ၣ်န့ၣ်တထူၣ်ဒုးဘျၢၣ်တလီၤဘၣ်ဒုးတပ့ၢ်ဧါနၤ. တၢ်ကွၢ်ထီၣ်ဖုသးပှၢ်န့ၣ်ဝဲ တဝဲ တၢ်သးပှၢ်ဧၢ တဝဲ ပှၤ နဆ့မၢညါလဲၣ်နၤ နမ့ၢ်မၢဒုး တဝဲ ကျီပြၢလၢဒီသုနၤ ဆဲးပြၢကျီပြၢခးပြၢလိာ်သးဒုး တဝဲ ဖုဒုး တဝဲတၢ်လံၤဖိဧၢ နတၢ်ကျါန့ၣ်ဒုး ဖုမး စုဒ့တခီလဲၣ် တဝဲ မ့ၢ်ဘၣ်တိဒီးဖုဒုး နလိၣ်နစါဘၣ် ဖုဒုး ဖုကတတဲနၤလၢစါဒီးဖုယံၤဘၣ်မး နာ်က့ဒုး နဟဲစါမးဒီးဖုဒုး တဝဲ တၢ်ဒုးန့ၣ်ဒုး ဖုကယါနၤလၢဖုစုဒ့တခီလဲၣ်နၤ. ဖးကၠီၤဃၢၣ်န့ၣ် ပိာ်အံၤဒုးဒၣ် ဖးကၠီၤဃၢၣ်နာ်က့ဒုး တဘျီညါန့ၣ်ဒုး တၢ်ဆူၣ်ဒီးအိၣ်တမံၤခံမံၤယ့ၣ် ဘၣ်ဃးလၢသၣ်လီၤတဲာ်အလၢၢ်ဂီၤတဖျၢၣ်န့ၣ် အိၣ်ဝဲဒၣ်ဖဲဖးကၠီၤဃၢၣ်အထၢၣ်လိၤအံၤလီၤနၤ. ဖးကၠီၤဃၢၣ်န့ၣ် ဟဲဃီၤလီၤန့ၣ် ဖးကၠီၤဃၢၣ်န့ၣ် ပှၤဖီၣ်ထီၣ်ဒီမ့ၢ်န့ၣ် ကျီညါဝဲဒၣ်ဖုကဒုန့ၣ် ဖုကဒုဒုး တဖီၣ်ထီၣ်ဃဲ တဖီၣ်ထီၣ်ဒီနီတမံၤဧါနၤ. ဖးကၠီၤဃၢၣ်န့ၣ် ကျီညါဒၣ်ဖုကဒုတဂၤန့ၣ် ဖူဖးဖူဖး ဖုကဒုန့ၣ် ဒြီညါထူထါထူထါဘျီန့ၣ် တဝဲ ဖးကၠီၤဃၢၣ်န့ၣ် အဃဲတဘ့ၣ်န့ၣ် ကနၣ်ပီလၢာ်တဝဲ ကျီဝဲဒၣ်ဖုကဒုစုဒ့န့ၣ် စးထီၣ်မ့ၢ်လၢ အဝဲဒၣ်ဖးကၠီၤဃၢၣ်ကွၢ်လီၤဝဲဒၣ်ဖုကဒုတဂၤဒီး ယဃဲတဘ့ၣ်ဒီး အကနၣ်ပီလၢာ်ဘျီန့ၣ် ဖးကၠီၤဃၢၣ်ဆိကမိၣ်ဒုးတဘျီညါဒုး ပှၤ ဖုတဂၤဒုးမၤတနၢၤဘၣ် ဘၣ်ဃးလၢကျီမး ဃဲပီ အကနၣ်ပီလၢာ်ကနၣ်ဝါဆှံဒီး ကတုၤလၢဃဲကနၣ်ပီလၢာ်တဘျီညါဒုး တညီလၢၤဘၣ်နၤ ဖုတဂၤဒုး တပ့ၢ်လၢၤဘၣ်နၤ. ဖးကၠီၤဃၢၣ်န့ၣ် တဝဲဒၣ်တၢ်မၢဒၣ်ပျဲၢ်ဖိပျဲၢ်လံၤဒူၣ်န့ၣ် တဝဲပျဲၢ်ဖိပျဲၢ်လံၤဧၢ ဒွဲၣ်ထီၣ်ဝံၤပှၤဟံၣ်ပှၤဃီဖဲအံၤတဝဲ ဒွဲၣ်ထီၣ်မ့ၢ်ဝံၤလီၤန့ၣ် ပကဖျိးလီၤ. စးထီၣ်န့ၣ် ဖုဒုန့ၣ် လဲၤဃီၤညါရူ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 တုၤဃီလၢဖးကၠီၤဃၢၣ်အအိၣ်န့ၣ်တဝဲ ဖုဒုန့ၣ် ဖီၣ်ထီၣ်ဝဲဒၣ်ဖးကၠီၤဃၢၣ်အစုဒ့တခီန့ၣ်တဝဲ ဖးကၠီၤဃၢၣ်န့ၣ် ဟိးတန့ၢ်နီတစဲးလၢၤဘၣ်တဘျီညါန့ၣ်ဒုး ဖုဒုန့ၣ် ဖီၣ်ထီၣ်ဝဲဒၣ် ဖးကၠီၤဃၢၣ်အစုဒ့တခီလီၤန့ၣ် ဖုဒုဖီၣ်ထီၣ်ဝဲဒၣ်ထၢၣ်တဖျၢၣ်န့ၣ်လၢ ဖးကၠီၤဃၢၣ်အလိၤတဝဲ ဟံးထီၣ်က့ၤထၢၣ်တဖျၢၣ်လီၤန့ၣ် တဲဝဲဒၣ် ဖုဒုန့ၣ် ကွၢ်လီၤလၢထၢၣ်တဖျၢၣ်န့ၣ်ပူၤ ကွဲၤတဖျၢၣ်န့ၣ်အိၣ် ဒီးတဲဝဲဒၣ်ဒီးလၢၢ်ဂီၤတဖျၢၣ်န့ၣ်အိၣ်ဒီးဒီတဘ့ၣ်န့ၣ်အိၣ်ဒံးလီၤနၤ. အဃိန့ၣ်ဒီး ဖုဒုန့ၣ် ကွၢ်လီၤဝဲဒၣ်ဖးကၠီၤဃၢၣ်မဲာ်ဒီးဝဲတၢ်လံၤဖိ ဖုကတဲနၤဒ်အံၤလီၤ. လီၢ်ခံန့ၣ် တဘၣ်ဆဲးကွၢ်နသးယါတဂ့ၤ. နမ့ၢ်ဆဲးကွၢ်လီၤနသးကါတဘျီဒီး ဖုကထူထီၣ်နၤခဲတထံၣ်န့ၣ် ကဖျိးလၢဃီခံဒီး နကလီၤတဲာ်သံလီၤနၤအံၤဒုး ဖးကၠီၤဃၢၣ်တဂၤန့ၣ် တုၤမ့ၢ်လၢတဲဝဲဒၣ်ဖုကဒုလဲၤဖီၣ်ထီၣ်စုဒ့ဒီး ဟိးဝဲတန့ၢ်ဂဲၤဝဲတန့ၢ်လၢၤဘၣ်ဘျီန့ၣ်တဲဝဲ ပှၤဖးကၠီၤဃၢၣ်တဂၤဒုး ကနီၤကရဲၣ်ဆံၣ်ဆါဘၣ်အသးလံတဘျီညါန့ၣ်ဒုး တုၤလၢဆံၣ်ဆါဘၣ်အသးဘျီန့ၣ်ဒုး ဖးဆူၣ်ညါယံၤနၤ. ဖုကဒုန့ၣ် ထုးထီၣ်ဝဲဒၣ်ထၢၣ်တဖျၢၣ်န့ၣ် ဃဲကနၤလီၤန့ၣ် ဖုကဒုဒဲဝဲဒၣ်ဖးကၠီၤဃၢၣ်တဂၤန့ၣ် မဲာ်သၣ်ပၢပၢဒုးတထံၣ်န့ၣ် ဖးကနၤ ဖးကၠီၤဃၢၣ်တဂၤန့ၣ် ရံးအီၤဆီခိၣ်ဆ့ၣ်နီၤဖဲန့ၣ် တဝီခံဝီသၢဝီဖျိးဘၣ်ထံးဒီးလၢပှၤဆီကပိာ်ကပၤန့ၣ် သီၣ်ညါဖူ ဆီကပိာ်တဖျၢၣ်န့ၣ် လီၤပှီၤဖူန့ၣ်ဝဲန့ၣ် ဖုကဒုန့ၣ် ဆူၣ်တဆူၣ်န့ၣ်တမီၢ်န့ၣ်ညါနၤ ဟဲက့ၤဟ့ၣ်လီၤဝဲဒၣ်အဝဲသၣ်လီၤတဲာ်ထၢၣ်ဘျီန့ၣ် သၣ်လီၤတဲာ်န့ၣ် ဆ့ၣ်နီၤဝဲဒၣ်လၢ ဖုကဒုတဂၤန့ၣ် အခီၣ်ထံးလီၤန့ၣ် ဆ့ၣ်နီၤဘါလီၤဝဲဒၣ်ဖုတဂၤန့ၣ်လီၤနၤ. စးထီၣ်လၢန့ၣ် ဖုကဒုန့ၣ် တၢ်ကွၢ်လီၤဝဲဒၣ် ဖးကၠီၤဃၢၣ်ဒီးသထ့လၢအဝဲဂုၤဂၤထီၣ်န့ၣ် အမဲာ်န့ၣ်တဝဲ တိၢ်နီၣ်ယၤမ့ၢ်ဘၣ်န့ၣ် တိၢ်နီၣ်နီၤတဝဲ သုတိၢ်နီၣ်ယၤမ့ၢ်တဘၣ်ဘၣ်န့ၣ် လီၢ်ခံန့ၣ် သုကတိၢ်ကီၢ်ဒီးယၤတဝဲ. ဖဲဘျီဒီး မ့ၢ်ဖးကၠီၤဃၢၣ်တဂၤန့ၣ် ကနီၤကရဲၣ်ပျံၤဝဲဒၣ်ဖုကဒုတဲနၤ မ့မ့ၢ်လၢသၣ်လီၤတဲာ်ဒီးနံၤဆၢက့ၤလီၤ တဘျီညါန့ၣ် နံၤကၣ်ဝဲဒၣ်ဖးကၠီၤဃၢၣ်န့ၣ် ပှၤဖးကၠီၤဃၢၣ်ကိးထီၣ်ညါလၢကလုၢ်န့ၣ် တဝဲဒၣ်သၣ်လီၤတဲာ်န့ၣ် မ့မ့ၢ်လၢသၣ်လီၤတဲာ်န့ၣ် ယကယါဝဲတခီတဂၤဒၣ်ရဲၣ်လဲၣ်တဝဲခဲခဲန့ၣ် တဘၣ်ဃးတဘၣ်ဝဲဒၣ်ဒီးဖုကဒုဘၣ်တဝဲ တဘၣ်ဃးတဘၣ်ဝဲဒၣ်ဒီးဖုတဂၤန့ၣ်ဘၣ်ဒီး တဘၣ်ဃးဒီးဖုတဂၤန့ၣ်ဘၣ်တဝဲ ပ တၢ်ဂ့ၢ်ပတၢ်ကျိၤဒၣ်ဝဲန့ၣ် ဘၣ်ဃးဒီးဝဲဒၣ်လၢသးလီၤတဲာ်ဒီးယၤလီၤတဲဝဲ, မ့ၢ်ယါဒီးကယါခဲတဘျီဃီနၤ, သးလီၤတဲာ်ဒီးနံၤထီၣ်မိၢ်လံ, မိၢ်လံ သးလီၤတဲာ်နံၤဆါသးကၢ်ဝဲဒၣ်ဖးကၠီၤဃၢၣ်န့ၣ်တဲဝဲ, ဘျီန့ၣ်ဖုဒုတဲဝဲတၢ်လံၤဖိဧၢ, တၢ်လံၤခွါသးလီၤတဲာ်ဟဲက့ၤလၢဖုဟံၣ်န့ၣ် ဟဲက့ၤအိၣ်ဘှံးအိၣ်သါလၢဖုဟံၣ်န့ၣ် တဘၣ်ကိၢ်တဂ့ၤတဲနၤ မ့ၢ်ဘၣ်ဃးလၢဖုအဂ့ၢ်အကျိၤန့ၣ်န့ၣ် ပှၤသဝီဖိန့ၣ် သ့ၣ်ညါဖုဂ့ၢ်လၢာ်လံတဲဝဲ, အဃိန့ၣ်န့ၣ် ဖုတဲနၤ, ဖုသကိးန့ၣ် လၢနဖုလၢညါန့ၣ် ဖုဒီသကိးလီၤ, နဖုန့ၣ်မးန့ၣ် ဖုသရၣ်ဒံးတဲဝဲ, အဃိန့ၣ်န့ၣ် ဟဲက့ၤအိၣ်ဒီးဖု, တဘၣ်ကိၢ်နီတမံၤလၢၤရ့နၤ, ဖဲန့ၣ်န့ၣ် ဖုဒုဒီး အဝဲသးလီၤတဲာ်န့ၣ် က့ၤပီၢ်လိာ်သးခံလီၤန့ၣ် က့ၤဝဲဒၣ်လၢအဟံၣ်လီၤနၤ, မ့မ့ၢ်လၢဖးကၠီၤဃၢၣ်န့ၣ်ဒုဒီး သထ့မ့ၢ်ဂ့ၤဒီး အပျဲၢ်ဖိပျဲၢ်လၢနၤ ကၢထီၣ်ခံန့ၣ် က့ၤလီၤဝဲလၢဆူ က့ၤလီၤဆူဝ့ၢ်ပူၤလၢကၠီနၤ ဘျီညါန့ၣ်ဒု က့ၤလီၤဆူဝ့ၢ်ဘျီန့ၣ် တဲဝဲဒၣ်ပှၤသထ့လၢအဂုၤအဂၤနာ်က့ဒု ကူၣ်ထီၣ်ဖးလီၤဝဲဒၣ်လၢ ကလဲၤကူၣ်မၤသံကွံာ်ဝဲဒၣ်သးလီၤတဲာ်သထ့တဂၤဃီလၢသးလီၤတဲာ် လဲၤအိၣ်ဒီးဝဲလၢညါကၢၢ်လၢတၢ်လဲၤသိၣ်လိဝဲဒၣ်အဖိခွါတဂၤန့ၣ်န့ၣ် တဂၤန့ၣ်န့ၣ် သထ့လၢအဂုၤအဂၤရၢၢ်န့ၣ်ဒု ကူၣ်ထီၣ်ဖးလီၤဝဲဒၣ်လၢကလဲၤမၤသံဝဲဒၣ်သထ့တဂၤန့ၣ်လီၤနၤ, ဒီးကမၤသံဝဲဒၣ်ဟံၣ်ဖိဃီဖိဒီဒၢးလီၤ. အဃိန့ၣ်ဒုဒီး ပှၤတၢ်တဘျီညါန့ၣ်ဒု ဃူထီၣ်ဝဲညါဝဲဒၣ်တုၤလၢ အဝဲဒၣ်ဖးကၠီၤဃၢၣ်အသထ့တဂၤန့ၣ်အနၢ်ပူၤနၤ, အဃိန့ၣ်န့ၣ် တဲဝဲဒၣ်ပှၤလဲၤမၤသံဝဲဒၣ် အဝဲသထ့တဂၤန့ၣ်ဒီးအဖိအလံၤမ့ၢ်န့ၢ်တဂၤန့ၣ်န့ၣ်တဲဝဲ, ပှၤလၢမ့ၢ်အဲၣ်ဒိးလဲၤမၤသံဝဲမ့ၢ်ဘူၣ်တဂၤန့ၣ်န့ၣ်တဲဝဲ, ကွၢ်လၢအဲၣ်ဒိးလီၤကီကျိၣ်အဲၣ်လီၤကီစ့န့ၣ် ကဟ့ၣ်လီၤဝဲလီၤနၤ, စးထီၣ်ဝဲဒၣ်န့ၣ် ဃူထီၣ်ဝဲဒၣ်လၢ အဝဲဖးကၠီၤဃၢၣ်အသထ့နၢ်ပူၤဘျီန့ၣ်တဲဝဲ, ပှၤဖးကၠီၤဃၢၣ်အသထ့န့ၣ် တၢ်တဲဝဲဒၣ်ဖးကၠီၤဃၢၣ်န့ၣ်တဲဝဲ, နလဲၤမၤသံဝဲဒၣ်သထ့တဂၤဃီလၢတၢ်လဲၤလၢညါလၢသးလီၤတဲာ်အသဝီတဂၤန့ၣ်န့ၣ်, မ့ၢ်န့ၢ်န့ၣ်တဲဝဲ, တၢ်လၢနအဲၣ်ဒိးလီၤကီစ့ခဲလၢာ်န့ၣ် နန့ၢ်ဘၣ်ခဲလၢာ်လီၤ. တဘျီန့ၣ်တုၤမ့ၢ်လၢ နမ့ၢ်န့ၢ်ဘၣ်စ့န့ၣ်ဒု နတလိၣ်ဟးပီၢ်အခံလၢၤဘၣ်, နကဲထီၣ်သထ့လီၤနၤ တဘျီညါန့ၣ်ဒု ဖးကၠီၤဃၢၣ်ကနၣ်လီၤတၢ်တခါဒု သထ့ဧၢတဲဝဲ လွဲၢ်လီၤညါန့ၣ်န့ၣ်, စးထီၣ်ဝဲလီၤန့ၣ် တၢ်က့ၤလီၤလၢခိလၢဝ့ၢ်ဘျီန့ၣ် တၢ်လဲၤလူၤဃုဝဲဒၣ်လၢ အဝဲဒၣ်သထ့တဂၤဃီလၢသးလီၤတဲာ်အသထ့လၢ တၢ်နီၣ်စံၣ်လီၤလၢဟံၣ်ပူၤတဂၤန့ၣ်န့ၣ် အဝဲန့ၣ်န့ၣ်, ပှၤ ဖဲန့ၣ်ဘျီန့ၣ် တဲဝဲဒၣ်လၢဖးကၠီၤဃၢၣ်န့ၣ် လဲၤလီၤဝဲဒၣ်ဆူသထ့လၢအဂုၤအဂၤအိၣ်န့ၣ်, အဝဲတဲဝဲ သုမ့ၢ်ဟ့ၣ်လီၤတၢ်ကလုၢ်လၢပှၤမ့ၢ်မၢသုမ့ၢ်အဲၣ်ဒိးမၢယလဲၤမၤသံန့ၣ်, ယကလဲၤမၤသံန့ၢ်သုဒီဒၢးလီၤနၤ တလိၣ်ကိၢ်လိၣ်ဂီၤဘၣ်နၤ. ပှၤဖးကၠီၤဃၢၣ်န့ၣ်ဒု ကိးလီၤပျၢ်ယၤသထ့ထီၣ်န့ၣ် အစုဒ့အခီၣ်ဒ့အကိာ်ဘိအဆဲးလီၤယၤလိၤယီၢ်န့ၣ် တနုာ်လီၤစဲးဘၣ်နၤ ပှၤခးဒီးကျိသ့ၣ်တပိၢ်ဘၣ်ဘျီန့ၣ် ဖဲန့ၣ်ဘျီန့ၣ် တဲဝဲဒၣ်, ပှၤသထ့လၢအဂုၤအဂၤတဒူၣ်န့ၣ်ဒု ပှၤဟ့ၣ်လီၤတၢ်ကလုၢ်လံနၤ တဲဝဲ, နမံၤယါလဲၣ် တဲဝဲ နအိၣ်နဆိးတၢ်လီၢ်ဖဲလဲၣ် နအဲၣ်ဒိးလဲၤမၤသံသထ့လၢအဝဲ သးလီၤတဲာ်အသထ့တၢ်န့ၣ်န့ၣ် မ့ၢ်ဘူၣ်န့ၣ် တဲဝဲ နလဲၤမၤသံဒီးဟံၣ်ဖိဃီဖိဒီဒၢးမ့ၢ်သံန့ၣ် ဒီဒၢးန့ၣ် တဲဝဲ, တၢ်လၢနလီၤကီကျိၣ်လီၤကီစ့န့ၣ်ဒု တလိၣ်နကိၢ်ဘၣ် ဟဲက့ၤ ယကဟ့ၣ်လီၤနၤခဲဆ့ဆ့လီၤနၤ. အဃိန့ၣ်န့ၣ် တဲဝဲ စးထီၣ်ဖဲဘျီန့ၣ် ဖးကၠီၤဃၢၣ်န့ၣ် ကူၣ်ထီၣ်ဖးလီၤလၢကလဲၤမၤသံဝဲဒၣ်လၢသးလီၤတဲာ်လဲၤအိၣ်ဒီးဝဲသထ့တဂၤန့ၣ်လီၤနၤ. ပှၤ ယံာ်ထီၣ်ယံာ်ထီၣ်လီၤန့ၣ် တဲဝဲဒၣ်ဘၣ်တနၤန့ၣ်န့ၣ် လၢသးလီၤတဲာ်အသထ့တဂၤန့ၣ် အပျဲၢ်ဖိပျဲၢ်လံၤနာ်က့အိၣ်ဒံးနၤ. အဃိန့ၣ်န့ၣ် ဖဲန့ၣ်ဘျီန့ၣ် မ့မ့ၢ်လၢသးလီၤတဲာ်လဲၤအိၣ်ဒီးဝဲသထ့တဂၤန့ၣ် အတၢ်တနၤန့ၣ်န့ၣ် တၢ်မၢအပျဲၢ်ဖိပျဲၢ်လံၤအိၣ်တ့ၢ်ဝဲဒၣ်လၢအဟံၣ်လီၤနၤ. ဒီးမ့ၢ်ဘၣ်ဃးလၢအဝဲသထ့တဂၤန့ၣ်ဒီး အဖိဖိခွါဖိတဂၤန့ၣ်ဒီးအမါဒီးအဖိမုၣ်ကျါန့ၣ်ဒု အဖိမုၣ်ကနီၤတဂၤန့ၣ်ဒု ကွဲထီၣ်ဝဲဒီး စံၣ်လီၤနၤ စံၣ်လၢမုၢ်နၤခီလီၤနၤ. ပှၤစံၣ်ဘျီန့ၣ် တဲဝဲဒၣ် ဟဲစံၣ်ဝဲဒၣ်ဆူ ဟဲစံၣ်စံၣ်စံၣ်တုၤဝဲဒၣ်ဆူ ဝဲဒၣ်သးလီၤတဲာ်အိၣ်ဝဲလီၤနၤ. ဟဲစံၣ်တုၤဝဲဒၣ်လၢ ဖုကဒုအိၣ်အသဝီတဖျၢၣ်န့ၣ်န့ၣ်လၢ မုၢ်နၤခီန့ၣ်န့ၣ် ဟဲတုၤဘျီန့ၣ် ဟဲထီၣ်မံလၢပှၤဟံၣ်ဘျီန့ၣ် တဲဝဲ သထ့န့ၣ်တၢ်လူၤစးဝဲဒၣ်န့ၣ် ပှၤ သုနၢ်ဟူဝဲဒၣ်သးလီၤတဲာ်ဧါနၤ သးလီၤတဲာ်သထ့တဂၤန့ၣ် ဟဲစးလၢမုၢ်နၤခီလီၤန့ၣ် ပှၤတဲအီၤ သးလီၤတဲာ်အိၣ်ဖဲလီၤ အိၣ်ဝဲဒၣ်လၢဖုတဂၤန့ၣ်ဟံၣ်န့ၣ် တဲဝဲ. ဒီးတဲဝဲဒၣ်သထ့န့ၣ် တၢ်ဟဲလီၤဝဲဒၣ်ဆူ အဝဲဒၣ်သးလီၤတဲာ်အိၣ်န့ၣ် တဲဝဲဒၣ် သးလီၤတဲာ်ဧၢ တဲဝဲဒၣ် ပှၤကူၣ်ထီၣ်ဝဲလၢပှၤကမၤသံဟံၣ်ဖိဃီဖိဒီဒၢးလီၤ. အဃိန့ၣ်န့ၣ် နဲဒၣ်အံၤန့ၣ် နကွၢ်ထွဲန့ၢ်ညီဝဲဒၣ်ဒီးယမါဒီးယဖိမုၣ်ဒီး ယဖိခွါဒံးမးနၤ. ယၤဒုးယကဘၣ်က့ၤဆူယဟံၣ်ဒံး. ယမ့ၢ်တက့ၤဆူယဟံၣ်ဘၣ်န့ၣ် တပ့ၢ်ဘၣ်နၤ. ခဲခဲဒုးတၢ်ကိၢ်တၢ်ဂီၤတၢ်ကီတၢ်ခဲလၢယပျဲၢ်ဖိပျဲၢ်လံၤအိၣ်တ့ၢ်ဂ့ၤတဖှဲးန့ၣ်ဒုးတညီဘၣ်. ဘၣ်မနုၤဃိလဲၣ် ယကျိၣ်ယစ့တၢ်ထူးတၢ်တီၤန့ၣ် အိၣ်ဒီဒူၣ်ဒီထၢဒံးလၢယဟံၣ်ပူၤန့ၣ် ဒီးနစ့နာ်က့အိၣ်တ့ၢ်ဖဲန့ၣ်ဒီဒူၣ်ဒံး မ့ၢ်နကမၤဂ့ၤဒ်လဲၣ်နၤ. သးလီၤတဲာ်တဲဝဲဒၣ် တၢ်ကွၢ်ထီၣ်သထ့တမံၤ တဲဝဲသထ့ဧၢ, နဖိခွါမ့ၢ်ဂ့ၤ နဖိမုၣ်ဂ့ၤ နမါမ့ၢ်ဂ့ၤန့ၣ် ယကွၢ်ထွဲနၤသ့လၢနကစၢ်ဟီ, ယအဲၣ်ဒိးလဲၤဒီသဒၢနၤက့ၤ. စးထီၣ်ဘျီန့ၣ် ဖုကဒုတဲဝဲဒၣ် တၢ်ကွၢ်လီၤဝဲဒၣ်သထ့တဂၤန့ၣ်ဒီးအဖိမုၣ် ဒီးအမါ ဒီးအဖိခွါမ့ၢ်န့ၣ် တဲဝဲ, တၢ်လံၤမုၣ်တၢ်လံၤခွါသ့ၣ်ဧၢ, သုအိၣ်ဒီးဖုဖဲသ့လီၤ. တဘၣ်ပျံၤနီတမံၤတဂ့ၤ, တဘၣ်ကိၢ်နီတမံၤတဂ့ၤ. စးထီၣ်ဝဲန့ၣ် သးလီၤတဲာ်န့ၣ် တဲဝဲဖုဧၢ, မ့မ့ၢ်နၤဒုးယနါနၤလီၤတံၢ်လီၤနၤ, အိၣ်ဒီးဖုဖဲအံၤ. သးလီၤတဲာ်န့ၣ် ကွၢ်လီၤဝဲဒၣ်သထ့အမါ ဒီးသထ့အဖိမုၣ်တဂၤန့ၣ်ဒီး သထ့အဖိခွါလၢ သ သၣ်လီၤတဲာ်သိၣ်လိဝဲလၢတၢ်ထိတၢ်န့ၣ်မဲာ်န့ၣ် တဲဝဲ အိၣ်ဖဲယီၤ အိၣ်ဖဲ အိၣ်ဒီးဖုဖဲန့ၣ် ဘၣ်နီတမံၤဘၣ်. မ့ၢ်ဘၣ်ဃးလၢဖုရၤဒုန့ၣ် သုအိၣ်ဒီးအီၤဒုန့ၣ် သုတဘၣ်ကိၢ်ဘၣ်ဂီၤနီတမံၤဘၣ်. ပှၤမ့ၢ်ဟဲနၤသ့ၣ်န့ၣ် တလိၣ်ဘၣ်ကိၢ်တဂ့ၤ တဲဝဲ အိၣ်ဖဲအံၤန့ၣ် ဟးနီၣ်လိၣ်တဂ့ၤအီၤ. စးလီၤန့ၣ် သၣ်လီၤတဲာ်န့ၣ် တၢ်ကွၢ်လီၤသထ့မဲာ် တဲဝဲ သထ့ဧၢ, နမ့ၢ်က့ၤတၢ်နၤဒု ကပီနခံလီၤနၤ. အၢဒီးသထ့ကွၢ်လီၤဝဲဒၣ်သၣ်လီၤတဲာ်တၢ်မဲာ်ဒီး အၢဒီးနထၢၣ်ဖျၢၣ်နထံၣ်က့ၤလံအီၤနၤ. အၢဒီးသၣ်လီၤတဲာ်တဲဝဲ ဖုဂၤန့ၣ် လဲၤဟံးန့ၢ်စၢၤကဒါက့ၤယၤဒ်န့ၣ်လံ. အဃိန့ၣ်န့ၣ် တဲဝဲဒၣ် တဘျီညါဒု သထ့ဧၢ, တၢ်လၢနလိၣ်ဘၣ်နလီၢ်ကီန့ၣ်ဒု ဘၣ်ဃးလၢပှၤကအဲၣ်ဒိးဟဲယါနၤဒု ယကလဲၤရှ့ယနၤ ယကလဲၤယါယနၤနၤ. ဖဲလီၤန့ၣ် တဲဝဲဒၣ်သၣ်လီၤတဲာ်န့ၣ် လၢအထၢၣ်ပူၤန့ၣ် ထုးထီၣ်ဝဲဒၣ်ဒီတဘ့ၣ်လၢ အဖုဟ့ၣ်တ့ၢ်အီၤဒီတဘ့ၣ်န့ၣ်ဒု အ့ၣ်ပြ့နၤ ဒီတဘ့ၣ်န့ၣ်ဒု ပှၤကနၣ်အိၣ်ညါသူယုၢ်နၤန့ၣ် အကနၣ်တဝါနီတစဲးဘၣ် နကျ့ဖဲကျ့ကျ့နၤန့ၣ် အကနၣ်တဝါဘၣ်နၤ. စးထီၣ်ဖဲန့ၣ်ဘျီန့ၣ် တဲဝဲဒၣ်သၣ်လီၤတဲာ်န့ၣ် ဆီၣ်ထီၣ်ဝဲဒၣ်ဒီတဘ့ၣ်န့ၣ်လၢဒီကြီဘျီန့ၣ် ပာ်ထီၣ်ဝဲဒၣ်လၢယီၢ်ဒ့လိၤန့ၣ် လဲၤပိာ်ဝဲဒၣ်သထ့ခံလီၤ. ဘျီန့ၣ် ဒိးထီၣ်ဝဲလ့ၣ်တခိၣ်န့ၣ် လဲၤဝဲတီၤကျီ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 န့ၣ် လဲၤဝဲဒၣ်တုၤလၢ သထ့ဒီးန့ၣ် ဟံၣ်ခီၣ်ထံးဘျီန့ၣ် ပှၤတၢ်နၤယါန့ၣ်ဒု မုၢ်ကဝါထီၣ်လီၤ. မုၢ်ကဝါထီၣ်ဘျီန့ၣ် တဲဝဲဒၣ် ပှၤသထ့န့ၣ် တၢ်မၢအပျဲၢ်ဖိကျါန့ၣ် တဲဝဲမုၢ်ဝါထီၣ်လံ. အဃိန့ၣ်ဒီးသုကွၢ်တၢ်ဒီတနၤညါအဃိန့ၣ်ဒီး သုမံအိၣ်ဘှံးအိၣ်သါက့ၤနၤ ဝဲဒၣ်မုၢ်ဆါခီအံၤဒု ပတပျံၤတၢ်လၢၤယဲၢ်ဘၣ်နၤ. ဖဲလီၤန့ၣ် သၣ်လီၤတဲာ်အိၣ်လၢတၢ်ကပၤန့ၣ် သၣ်လီၤတဲာ်မံဃိဒိကနၤ တသီၣ်တသဲဘၣ် တပျၢ်ဖိမုၢ်ထူၣ်ထီၣ် မုၢ်ထူၣ်ထီၣ် မုၢ်ထူၣ်ထီၣ်ကဘၣ်လၢ မုၢ်ထူၣ်ထီၣ် 12 နၣ်ရံၣ်ဆၢကတီၢ်ဘျီန့ၣ် တဲဝဲဒၣ် ပှၤဟဲသီၣ်လၢတၢ်ခီၣ်ထံးန့ၣ် ဟဲထီၣ်သီၣ်ဒီးခံဂၤသၢဂၤဟဲကိးသူထီၣ်နၤ. သထ့တဲဝဲ ဟဲလီၤ ဟဲလီၤ နဟံၣ်ဖိဃီဖိဒီးနကစၢ်န့ၣ် ဟဲလီၤလၢဟံၣ်ခီၣ်ထံးတဲဝဲ. ပှၤ သုဒၣ်အံၤဒု သုတဟဲလီၤဘၣ်ဒု ယမ့ၢ်လဲၤထီၣ်ဒု သုကသံဒီဒၢးတဲဝဲ. ဖဲန့ၣ်ဒု သထ့နၤကွၢ်စူၣ်လီၤလၢတၢ်ကဆိးလံနၤ အၢဒီးပှၤတဂၤအိၣ်ညါသူယုၢ်နၤ တီၤပျံၤနၤ ဒီးအၢဒီး မၤရၤလံနၤပှၤတဂၤ သၣ်လီၤတဲာ်ကွၢ်လီၤထံဃီ တၢ်တဂၤဒု ဖးကၠီၤဃၢၣ်လီၤမးလဲၣ်နၤ. တကၠိဖိတဲဝဲလၢလီၢ်ခံန့ၣ်န့ၣ် ပှၤဟဲဒီးကသံၣ် ပှၤဟဲဒီးကဆီ ပှၤဟဲဒီးလံာ် ပှၤဟဲဒီး မတၤဒုကလၢ်န့ၣ် သထ့ဖှဲးလဲၤလဲၤန့ၣ် တဘျီညါန့ၣ်ဒု ပှၤ ဖဲန့ၣ်ဘျီန့ၣ် တဲဝဲဒၣ်သၣ်လီၤတဲာ်န့ၣ်န့ၣ် တၢ်ကွၢ်ထီၣ်ဝဲဒၣ်သထ့မဲာ်တဲဝဲ သထ့ဧၢတဲဝဲ ပှၤဟဲကိးဃါတၢ်သီၣ်တဂၤန့ၣ်ဒု ပှၤန့ၣ်ဒု ယသ့ၣ်ညါအဂ့ၢ်လီၤ တဘၣ်ကိၢ်ဘၣ်. နာ်က့ဒု ပှၤလၢလီၢ်ခံတဖုန့ၣ်ဒု နကွၢ်ဘၣ်န့ၣ် မ့ၢ်မတၤဂ့ၤလဲၣ်တဲဝဲ. သထ့ကွၢ်လီၤဒ်အီၤ ပှၤဒူၣ်န့ၣ်ဒီး သထ့လဲၤလဲၤလီၤမလဲၣ်နၤ. စးထီၣ်ဖဲလီၤန့ၣ် သၣ်လီၤတဲာ်ကွၢ်လီၤဝဲဒၣ်အဝဲ အကစၢ်သထ့ဒီးန့ၣ်မ့ၢ်တဲဝဲဒၣ် သထ့ဧၢ ယကလဲၤလီၤလၢနခၢၣ်စးလၢနဟံၣ်ဖိဃီဖိခၢၣ်စးန့ၣ် ယကလဲၤလီၤဒၣ်ဝဲတဲဝဲ. ဖဲဒီး အဝဲသၣ်လီၤတဲာ် အအိၣ်ဟံၣ်သထ့ဖျၢၣ်နာ်က့ သထ့ဒီးနာ်က့ အပျဲၢ်ဖိပျဲၢ်လံၤနာ်က့ ရဲၣ်လီၤသးဒီဒူၣ်ယဲၢ်နၤ. သထ့ညါဒုပျဲၢ်ဖိဝဲဒၣ်နၤ 20 30 လီၤဒုအိၣ်ဝဲသ့နၤ. ဖဲန့ၣ်လၢသၣ်လီၤတဲာ်လီၢ်ခံန့ၣ် သထ့ပျဲၢ်ဖိပျဲၢ်လံၤနၤ ဝဲလီၤ ဖဲန့ၣ်အိၣ်တဖှဲးအံၤနၤ. မ့မ့ၢ်လၢအဂုၤအဂၤ သထ့လၢအဂုၤအဂၤဒၣ်န့ၣ်ဒု ဟဲပီညါဝဲဒၣ်ဖးကၠီၤဃၢၣ်ခံန့ၣ်ဒီဖှဲးန့ၣ် ပှၤဝဲလီၤဝးကဝီၤကျီဖဲန့ၣ်န့ၣ် ဖဲလီၤန့ၣ် ဖးကၠီၤဃၢၣ်ဒီးသၣ်လီၤတဲာ်န့ၣ်ကယၤလီၤနၤ. စးထီၣ်လၢသၣ်လီၤတဲာ်ဒီး ဖးကၠီၤဃၢၣ်ကယၤဘျီန့ၣ် တဲဝဲဒၣ်သထ့လၢအဂုၤအဂၤဒၣ်န့ၣ်ဒု ပှၤကိးပသူကလၢ်န့ၣ် မၤသံတဲဝဲ မၤသံဝဲဒၣ်တၢ်န့ၣ်တဲဝဲ. စးထီၣ်ဖဲန့ၣ် သၣ်လီၤတဲာ်တဲဝဲဒၣ်ဒ်နၤ တချုးလၢသၣ်လီၤတဲာ်ကယၤဝဲဒၣ်ဒီးဖးကၠီၤဃၢၣ်န့ၣ်ဘၣ်န့ၣ်တဲဝဲ လၢအဝဲဒၣ်ယသထ့အခၢၣ်စးန့ၣ် လၢယသထ့အဟံၣ်ဖိဃီဖိအခၢၣ်စးန့ၣ် သၣ်လီၤတဲာ်တဲဝဲဒၣ်ဒ်အံၤ, ယကကဲထီၣ်ဝဲဒၣ်ခၢၣ်စးလၢဟံၣ်ဖိဃီဖိတဒူၣ်အဂီၢ်နၤ. ယမ့ၢ်ဆိန့ၣ် မၤသံကွံာ်ယၤ. ပှၤဖဲန့ၣ်ဘျီန့ၣ် တဲဝဲဒၣ်တုၤမ့ၢ်လၢသၣ်လီၤတဲာ်တဲဝဲလၢသးမ့ၢ်ဆိ မၤသံကွံာ်သးဘျီန့ၣ် ဝ့ၢ် သထ့လၢအဂုၤအဂၤဒၣ်န့ၣ်ဒု နံၤဝဲပျီကဒီးဒဲစုဒဲးခီၣ် နံၤဝဲပျီကဒီးသူၣ်ဝံၣ်သးဆၢတၢ်ကလၢ်နၤ ကိးပသူကၠါညါဝ့ၢ်ဝ့ၢ်ဝ့ၢ်မၤသံတဲဝဲ. ပှၤဘၣ်ကိးညါဖးကၠီၤဃၢၣ် ဖးကၠီၤဃၢၣ် ဖးကၠီၤဃၢၣ် ဖးကၠီၤဃၢၣ်န့ၣ် ပှၤမ့မ့ၢ်လၢဖးကၠီၤဃၢၣ်တဂၤန့ၣ်ဒု ပှၤနာ်လီၤသးတံၢ်ဧဲ မ့ၢ်န့ၣ်ဂၤနာ်က့ဒုဒၣ် ဖီၣ်ထီၣ်ညါဒီန့ၣ် ဆဲးလီၤညါလိၤစူးစးစူးစး ဖဲးလီၤညါသးနါပှၢ်မ့ၢ်ဂ့ၤ ဆဲးလီၤညါကိာ်ပူၤမ့ၢ်ဂ့ၤ ဆဲးလီၤညါခိၣ်ဂၤနၢ်မ့ၢ်ဂ့ၤန့ၣ် တဘၣ်နီတမံၤဘၣ်နၤ. စးထီၣ်ဖဲလီၤန့ၣ် ပှၤသထ့လၢအဂုၤအဂၤဒၣ်န့ၣ် အိၣ်ဃူဒၣ်ဖးကၠီၤဃၢၣ်လဲၤလဲၤလီၤနၤ. မ့မ့ၢ်လၢသၣ်လီၤတဲာ်ဒုအသထ့တဂၤန့ၣ် အိၣ်လၢဟံၣ်ပူၤန့ၣ် တုၤမ့ၢ်လၢနၢ်ဟူထီၣ်လၢသၣ်လီၤတဲာ်တဲဝဲဒၣ်သးမ့ၢ်ဆိန့ၣ်တဲဝဲ သးဟဲလၢဟံၣ်ဖိဃီဖိခၢၣ်စးလီၤ လၢသးသထ့ဟံၣ်ဖိဃီဖိခၢၣ်စးလီၤ. သးမ့ၢ်ဆိန့ၣ်တဲဝဲ မၤသံဝံသးဘျီန့ၣ်တဲဝဲ စးထီၣ်ဖဲသၣ်လီၤတဲာ်အသထ့တဂၤနၢ်ဟူလီၤန့ၣ် သၣ်လီၤတဲာ်အသထ့န့ၣ် ဖုလီၤညါလၢ ဟံၣ်ခိၣ်န့ၣ် ဖုလီၤညါလၢဒၢးခီၣ်ထံးန့ၣ် ကၠိယဲလီၤနၤ. ဘျီညါန့ၣ် လဲၤဃီၤလၢသၣ်လီၤတဲာ်လီၢ်ခံန့ၣ်တဲဝဲ ကိးပသူထီၣ်လံနၤ သၣ်လီၤတဲာ် သၣ်လီၤတဲာ်နၤ. ပှၤယပျဲၢ်ဖိလၢယစဲးအီၤဒိၣ်ကတၢၢ်ဒီး ကဘၣ်မ့ၢ်သၣ်လီၤတဲာ်လီၤနၤ. ဘျီညါန့ၣ်ဒု သၣ်လီၤတဲာ်တဲဝဲဒၣ်ဒီးဖးကၠီၤဃၢၣ်န့ၣ် ယါနၤဖဲန့ၣ် ပှၤကိးပသူပှၤယါတပျၢ်တဲဝဲဒၣ် ဖးကၠီၤဃၢၣ်တဂၤန့ၣ်န့ၣ် ထိတသ့ဘၣ်နၤ. သၣ်လီၤတဲာ်လါညါ ဖီဖး ဖီဖး ဖီဖးတဲဝဲ, သၣ်လီၤတဲာ်လါညါဒီး ကဲဝဲဒၣ်ပှၤထိဝဲဒၣ်မတၤဒုလဲၣ်မးနၤ, ပှၢ် ဖးကၠီၤဃၢၣ်ဒီး မဲာ်သၣ်ဆံၣ်လါ နၢ်ဆံၣ်လါ ခိၣ်ဝ့ၤခါဝ့ၤကလါန့ၣ်, ဖးကၠီၤဃၢၣ်န့ၣ် ထိဝဲဒၣ်သၣ်လီၤတဲာ်တဘၣ်နီတထံၣ်ဘၣ်နၤ. စးလီၤန့ၣ် ဖးကၠီၤဃၢၣ်န့ၣ် အက့ၤကိၢ်လိာ်ထီၣ်လံ ဖးကၠီၤဃၢၣ်ဂဲၤပျုၢ်ထီၣ်မ့ၢ်န့ၣ် ထံၣ်ဃီန့ၣ် တဲဝဲဒၣ်, ပှၢ် သၣ်လီၤတဲာ်ဖျိးညီလၢလီၢ်ခံတကုာ်နၤ, ဝ့ၢ် သၣ်လီၤတဲာ်ကွၢ်ထံကီၢ် ပှၤတဂၤဒီး ဝ့ၢ်ဆူၣ်တၢ်လံနၤ တၢ်တဘီညါဒီး ဂဲၤပျုၢ်ထီၣ်တထံၣ်ဒီး ယဖျိးညီတကုာ်ဒ် အဲၣ်ယခိၣ်မူၤတၢ်လံနၤ. အါ ဖးကၠီၤဃၢၣ်န့ၣ်နံၤထီၣ်ညါ ဟါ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 န့ၣ်, တဲဝဲဒၣ် အါ နၢၤယၤန့ၢ်တဘၣ် တဲဝဲ, အါ ညါဘီၣ်ဒံး ပုၢ်ဒ့ ညါဘီၣ်ဒံး သၣ်လီၤတဲာ်, အါ ယမ့ၢ်မၤသံနၤခဲနသံလီၤ တဲဝဲ, သၣ်လီၤတဲာ်ဂဲၤဆၢထၢၣ်ယလီၤ တဲဝဲ. သၣ်လီၤတဲာ်န့ၣ် တပျုၢ်လီၤဆ့ကၤ ဖိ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  ဟီၣ်ခိၣ်ကမူၣ်မတၤကမူၣ်န့ၣ် ခုၣ်ဖး, သၣ်လီၤတဲာ်တဲဝဲဟဲဃီၤလိာ်ကိးဘၣ်နၤ, ပှၢ်ဖးကၠီၤဃၢၣ်န့ၣ် ယါဝဲဒၣ်သၣ်လီၤတဲာ်န့ၣ် ဘၣ်တထံၣ်တထံၣ်ယနၤ, ဒီးဖးကၠီၤဃၢၣ်န့ၣ် တဲဝဲ ယါဘၣ်ဒၣ်သၣ်လီၤတဲာ်တထံၣ်တထံၣ်န့ၣ် တဲဝဲဒၣ်လီၤဂာ်ညါလၢပှၤထိ ပှၤထိ ပှၤဂံၢ်ခံဂၤဂံၢ်ခံဂၤဂံၢ်န့ၣ်, ပှၢ်သၣ်လီၤတဲာ်နၤအံၤ ပှၢ်ဘၣ်ဒိအံၤနၤ လၢကျီလၢကျါန့ၣ်ဒုးတူၢ်ဘၣ်ဖးဆါနၤ, အဃိန့ၣ်ဒုးသၣ်လီၤတဲာ်ဒွးပှၢ်ဖးကၠီၤဃၢၣ်တဂၤဒုး ပှၤအံၤဒုးဂံၢ်ခံဂၤဂံၢ်ညါ အဃိန့ၣ်ဒုး ပှၢ်ကၠီၣ်ထံအီၤယီယီအံၤနၤ, နာ်က့န့ၣ် တဲဝဲဒၣ်သၣ်လီၤတဲာ်န့ၣ်ဒုး ကၠီၣ်ထံနာ်က့သ့ၣ်သၣ်လီၤတဲာ်တခဲလၢာ်ဘၣ်နၤ, တကၠိဖိလဲၣ် တဲဝဲဖးကၠီၤဃၢၣ်န့ၣ် ဟဲဃီၤညါရူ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 န့ၣ်, လီၤဂာ်ညီလၢသၣ်လီၤတဲာ်န့ၣ် တနီၣ်သူၣ်နီၣ်သးဘၣ်န့ၣ် အဝဲဖးကၠီၤဃၢၣ်လၤဃီၤညီသၣ်လီၤတဲာ်တဲဝဲဒၣ် ခိၣ်သၣ်ဃံတထံၣ်န့ၣ်တဲဝဲ, ပှၢ်သၣ်လီၤတဲာ်ဖျိးညါန့ၣ် တဲဝဲရူရူရူဘၣ်ထံးဝဲဒၣ်ဒီးတၢ်ကပီၤတၢ်ကပၤန့ၣ် တဲဝဲတၢ်ကပီၤတၢ်ကပၤန့ၣ် လီၤပှီၢ်ကလၢ်တဲဝဲ, ပှၢ်ဖဲန့ၣ်န့ၣ် သၣ်လီၤတဲာ်ဂဲၤဆၢထၢၣ်တန့ၢ်လၢၤဘၣ်နၤ တဘျီညါန့ၣ်ဒုး ပှၢ်တဲဝဲဒၣ်မ့မ့ၢ်ဘၣ်ဃးလၢဖးကၠီၤဃၢၣ်ဒီးအဖှဲးတဒူၣ်န့ၣ်ဒုး ကိးပသူညါဝ့ဝ့ ဝ့ဝ့န့ၣ် တဲဝဲ ထုးထီၣ်ဒီးသထ့လၢအကွၢ်ဝဲဒၣ်သၣ်လီၤတဲာ်အသထ့တန့ၢ်ဘၣ်ဒူၣ်န့ၣ်ဒုး တဲဝဲထုးထီၣ်ဒီး လဲၤဆဲးသံဝဲဒီးသထ့ လဲၤကိးသံဝဲဒၣ်ဒီး သၣ်လီၤတဲာ်တၢ်န့ၣ် တဲဝဲကိးကိးဘိန့ၣ်တဲဝဲ အါ စးထီၣ်ဖဲန့ၣ်ဒုး မ့ၢ်ဘၣ်ဃးလၢသၣ်လီၤတဲာ်ဒုး ဖျိးလၢတၢ်ကပၤန့ၣ်န့ၣ် ပှၢ် သးပနီၣ်ဘၣ်ညီသးတကၠိဖိနၤ တဘျီညါန့ၣ်ဒုး ပှၢ် သၣ်လီၤတဲာ်သထ့န့ၣ်ဒုး လဲၤဃီၤစံၣ်ဖီၣ်ထီၣ်ဝဲဒၣ်သၣ်လီၤတဲာ်န့ၣ် တဲဝဲဒၣ် မၤယါလဲၣ်တဲဝဲ နနီၣ်သးဒံးဧါနၤ, နမနီၣ်သးလၢၤဘၣ်ဒုး ပှၤကမၤသံပဝဲဒီဒၢးဒီဒူၣ်ဒီထၢဖဲလီၤနၤ, အဃိန့ၣ်ဒုး မၤကန့ၣ်တဂ့ၤသုနၤ, ဒီးဖဲဘျီန့ၣ်လၢသၣ်လီၤတဲာ်န့ၣ် လၢအဒ်သိးအသးပနီၣ်သးလၢအကလၤန့ၣ် ပှၢ်နီၣ်ဘၣ်လၢအဖုနၤ, တၢ်ဒုးထံၣ်ဝဲဒၣ်ထံၣ်ဝဲဒၣ်လၢအဖုန့ၣ်, အဖုန့ၣ် တၢ်သိၣ်လိအီၤဒ်အံၤ တဲဝဲ ပှၤမ့ၢ်ဆူၣ်န့ၣ် ပှၤမ့ၢ်ထိန့ၣ် နကဘၣ်ဆှီၣ်ယၤန့ၣ်, ပှၤမ့ၢ်ထိန့ၣ် နကဘၣ်ဆှီၣ်ယၤန့ၣ် နကဘၣ်မၤယဲန့ၣ်ကန့ၣ် တဲဝဲ, အဃိန့ၣ်န့ၣ် ဖုကတဲနၤတဲဝဲ မၤ ဂဲၤဆၢထၢၣ်ဝဲဒၣ်က့ၤ ထိကၣ်ကဒါက့ၤ ထိတထံၣ်ဃီလၢဘၣ်ဂီၢ်န့ၣ် တဲဝဲ ထိ ဖုကဟ့ၣ်ဒံးနၤတၢ်ကူၣ်သ့လၢအဂ့ၤကတၢၢ်လၢဖုကဟ့ၣ်နၤတၢ်စိတၢ်ကမီၤ, ဖုကထိဃုဒၣ်ဒီးနၤတဲဝဲ, ဖဲန့ၣ်ဘျီဒုး မ့ၢ်ဘၣ်ဃးဝဲဒၣ်လၢသထ့လၢသၣ်လီၤတဲာ်အသထ့န့ၣ်ဒုး သူၣ်ကိၢ်သးဂီၤဆ့ၣ်နီၤဟီၣ်လံဒီး မ့ၢ်ဘၣ်ဃးလၢဖးကၠီၤဃၢၣ်တဖှဲးန့ၣ်ဒုး ကိးပသူထီၣ်ညါဝ့ၤဝါ ဝ့ၤဝါန့ၣ်, န့ၣ်တကျးဒုး ကိးပသူထီၣ်နလိၣ်နတဲလၢၤဘၣ်နၤ သူၣ်ခုသးခုနံၤဝဲၢ်ပျီကဒီန့ၣ် အိးလီၤအခံနီၤ အိးလီၤအခံ ဒဲလီၤအခံနီၤ ဒဲလီၤအခံနၤ, ပှၢ်ကိးပသူကလၢ်နၤ, ဖဲဘျီန့ၣ် တဲဝဲဒၣ် ဖဲန့ၣ်န့ၣ် ပှၢ်မ့မ့ၢ်လၢသၣ်လီၤတဲာ်သထ့န့ၣ်ဒုး ဆ့ၣ်နီၤဟီၣ်ဒီးပျဲၢ်ဖိပျဲၢ်လံၤထီၣ်န့ၣ် ဆ့ၣ်နီၤဟီၣ်ပြးပြး မ့မ့ၢ်လၢဖးကၠီၤဃၢၣ်ဒီးသထ့ဒီဒူၣ်ဒီထၢတဒူၣ်န့ၣ်ဒုး ထုးထီၣ်ဒီထုးထီၣ်နၤလံနၤ, လၢကဟဲဃီၤကျီဝဲဒၣ်သထ့လၢသၣ်လီၤတဲာ်အသထ့ဒီးသၣ်လီၤတဲာ်ကိးဘိဒီး အဝဲသထ့သၣ်လီၤတဲာ်အဖှဲးတဖှဲးန့ၣ် ကိးဘိလီၤနၤ, ပှၤကကျီလီၤလီၤ ဘျီညါန့ၣ် ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢသၣ်လီၤတဲာ်မံမီၢ်အဖုတဲအီၤလၢဖုကအိၣ်ထိဃုဒၣ်ဒီးနၤ ဘျီန့ၣ် သၣ်လီၤတဲာ်န့ၣ်နီၣ်ထီၣ်သးခွါနၤ, ဝ့ၢ် သၣ်လီၤတဲာ်နီၣ်ထီၣ်သးဘျီန့ၣ် သၣ်လီၤတဲာ်ကွၢ်ဒီးဝ့ၢ်ပှၤဒူၣ်ဟဲဃီၤဒီးဃဲဒီးဒီတၢ်လံနၤ, ဖဲဘျီန့ၣ် တဲဝဲဒၣ် သၣ်လီၤတဲာ်အသထ့နာ်က့ဒုး ဆ့ၣ်နီၤကဒါကထၢဘျီန့ၣ် နံၤထီၣ်ယလီၤနၤ ဘျီညါန့ၣ်ဒုး သၣ်လီၤတဲာ်တဲဝဲ သံန့ၢ်ညီညီစိညီညီဝဲလဲၣ်နၤ, ဖဲဘျီန့ၣ် တဲဝဲဒၣ်ဘၣ်ဃးဝဲဒၣ်လၢဖးကၠီၤဃၢၣ်တဂၤန့ၣ်ဒုး တၢ်ကွၢ်လီၤဝဲဒၣ်သၣ်လီၤတဲာ်မဲာ်တဲဝဲ, နဟဲဃီၤဒီးသီတဘီဒုး ဆိကမိၣ်သးဒုး နခိၣ်သၣ်ဃံဖျိးထီၣ်လၢမူခိၣ်ဒၣ်ဟီ နမိၢ်ပှၢ်ဒုးကအိၣ်တ့ၢ်လၢဟီၣ်ခိၣ်လိၤတဲဝဲ, ဒီးနခိၣ်သၣ်ဃံတဖျၢၣ်န့ၣ်ဒုးကဖျိးလီၤမၢ်ကွံာ်နၤ, ဖးကၠီၤဃၢၣ်ဖျဲလီၤယါန့ၣ် တထံၣ်ဃီန့ၣ် တဲဝဲဒၣ် မ့မ့ၢ်လၢသၣ်လီၤတဲာ်နာ်က့ကွၢ်ဃီၤဝဲဒၣ်ဖးကၠီၤဃၢၣ်မဲာ်န့ၣ် သၣ်လီၤတဲာ်နံၤထီၣ်ယလီၤနၤ တဘျီညါန့ၣ်ဒုး သၣ်လီၤတဲာ်နံၤဆါသးထီၣ်ယလီၤနၤ, တလိၣ်ဘၣ်ယဲနၤ, မ့ၢ်သံနာ်က့န့ၣ် သံဒၣ်ဝဲလိၣ်ကိၢ်ဘၣ်နၤ, ခိၣ်သၣ်ဃံမ့ၢ်ဖျိးလၢမူခိၣ်န့ၣ်ဂ့ၤဒၣ်ဟီ, လၢနၤန့ၣ် နခိၣ်သၣ်ဃံကဖျိးထီၣ်ဟီ ခိးကွၢ်, ပှၢ်ဖဲန့ၣ်ဘျီန့ၣ် တဲဝဲဒၣ်မ့မ့ၢ်လၢဖးကၠီၤဃၢၣ်အသထ့တဒူၣ်န့ၣ်ဒုး ပှၢ်ကိးပသူနံၤဝဲၢ်ပျီကဒီညါဝ့ၤဝါ ဝ့ၤဝါကိးပသူကလၢ်န့ၣ်, ပှၢ်ဟဲဃီၤလံ သၣ်လီၤတဲာ်ဒုး ဖးကၠီၤဃၢၣ်နၤဟဲဃီၤလံ တဘျီညါန့ၣ်ဒုး ကယါလီၤနၤ, ယါယါထိဖးကၠီၤဃၢၣ်န့ၣ် ပှၤ ဖးကၠီၤဃၢၣ်နၤက့ၤဒုး သၣ်လီၤတဲထိပျီၣ်ဒီးစါဝဲတစဲးန့ၣ်တဝဲ, ဘၣ်လီၤအစုဒ့တစဲးန့ၣ်တဝဲ, ဖးကၠီၤဃၢၣ်ဒီးအစုဒ့ခီန့ၣ် ဟးထီၣ်တန့ၢ်လၢၤဒီး, အါ စါဝဲတစဲးလီၤမးန့ၣ်, ဝ့ၢ် ဖဲန့ၣ်ဘျီန့ၣ် သၣ်လီၤတဲသ့ၣ်ညါလံ အဖုအိၣ်ဃုာ်ဒီးလီၤတံၢ်လံဝဲဒုး, ဖဲန့ၣ်န့ၣ် ဖးကၠီၤဃၢၣ်န့ၣ် ထိဒၣ်သၣ်လီၤတဲန့ၣ် တဝဲဒၣ်သၣ်လီၤတဲန့ၣ် ဒိးလီၤညါသးန့ၣ် ဖီဖီဖီ ဖးကၠီၤဃၢၣ်ညါလါလါ, ဖးကၠီၤဃၢၣ်ထိညါန့ၣ် ထူထါ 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 ဘူၣ်ဘၣ် ဘူၣ်ဘၣ်န့ၣ်, ပှၤသၣ်လီၤတဲနံၤပသ့န့ၣ် တဘျီညါန့ၣ်ဒုး လီၤဂာ်လၢဘၣ်သၣ်လီၤတဲတဆါဘၣ်ဃီလဲၣ်နၤ ပှၤဖးကၠီၤဃၢၣ်စုဆါခီၣ်ဆါလၢ ဖးကၠီၤဃၢၣ်န့ၣ် ထိပသ့ဝဲဒၣ်သၣ်လီၤတဲမဲာ်သၣ်တဘ့ၣ်န့ၣ်န့ၣ်, ပှၤဖးကၠီၤဃၢၣ်စုဆါခီၣ်ဆါလၢကၠီတဘျီညါန့ၣ်ဒုး, ဖဲန့ၣ်န့ၣ် သၣ်လီၤတဲကွၢ်ထီၣ်ဝဲလၢတဘျီညါဒုး လၢအိၣ်ဂ့ၤလၢယကလဲၤလီၤနၤ တဘျီညါဒုး, သၣ်လီၤတဲန့ၣ် တဝဲထိထီၣ်ညါဝဲဒၣ်ဖးကၠီၤဃၢၣ်တၢ်န့ၣ် အခိၣ်သၣ်အခါကၠီ အခါဒီလါတထံၣ်န့ၣ် ဖၢကနၤန့ၣ် ဖးကၠီၤဃၢၣ်န့ၣ် ဖျိးထီၣ်တထံၣ်ဃီလၢဃီၤကၠီၤခံန့ၣ်တဝဲ ကဲဘူးထီဝဲလၢဃီၤခံန့ၣ်, လၢဃီၤသၣ်လိၤန့ၣ်တဝဲ, အခိၣ်သၣ်ဃံတဖျၢၣ်လီၤတဲလၢတၢ်ခီၣ်ထံးဖီလာ်န့ၣ် ထွံၣ်လိအီၣ်ဝဲဒၣ်လီၤန့ၣ် တဘျီညါန့ၣ်ဒုး ထွံၣ်လိအီၣ်ဝဲဒၣ်အခိၣ်သၣ်, ဖးကၠီၤဃၢၣ်အခိၣ်သၣ်ဃံတဖျၢၣ်လီၤနၤ, မ့ၢ်ဘၣ်ဃးလၢဖးကၠီၤဃၢၣ်အမိၢ်ပှၢ်ဒုး အိၣ်ကဲဘူးထီလၢဃီၤခံန့ၣ် အါ စးထီၣ်ညီဖဲန့ၣ်ဘျီန့ၣ် တဝဲဒၣ်မ့မ့ၢ်သထ့လၢ ဖးကၠီၤဃၢၣ်တဒူၣ်န့ၣ်ဒုးန့ၣ်, ဝ့ၢ်ဒိးထီၣ်က့ၤ ကသ့ၣ်ဒိးထီၣ်က့ၤ အလ့ၣ်ဒိးထီၣ်က့ၤ အကဆီဒိးထီၣ်က့ၤ အပနၢ်ဒိးထီၣ်က့ၤ အကျီဒိးထီၣ်က့ၤ မတၤဒုးန့ၣ်, က့ၤစံၣ်န့ၣ်န့ၣ် တဲဒၣ်တသီၣ်တသဲနီတဘျီနၤ သီၣ်က့ၤကွၢ်လီၤလံန့ၣ် ပှၤန့ၣ် ဟီၣ်ခိၣ်ကမူၣ်ခုၣ်ဖးန့ၣ် က့ၤစံၣ်ညီသီၣ်ညီ ပြူၤပြူၤပြးပြး ပြူၤပြူၤပြးပြး အိၣ်ကစၢ်ဧၢ တဝဲ ပှၤတဂၤဒုးဆူၣ်တၢ်လံနၤ ပှၤကၢထီၣ်ပှၤခံ ပှၤက့ၤစံၣ်လၢကၠီ စးထီၣ်ဖဲန့ၣ်လီၤ တဲဝဲဒၣ် သးလီၤတဲအသထ့တဂၤန့ၣ်န့ၣ်, ပှၤဟဲဖီဟုဃီၤညါဝဲဒၣ်သးလီၤတဲန့ၣ် တဲဝဲဒၣ် သးလီၤတဲဧၢ တဲဝဲ ဝံသးစူၤလီၤလၢယနီၣ်က့ၤဘၣ်နၤလၢ ယနီၣ်စံၣ်လီၤဘၣ်နၤလၢယဟံၣ်ပူၤလီၤနၤ အါ ဖဲန့ၣ်သးလီၤတဲတမ့ၢ်တၢ်ကိၢ်တၢ်ဂီၤဘၣ် တၢ်ဝဲန့ၣ်န့ၣ် ဘၣ်လၢပသူၣ်ဒိၣ်သးဖျိးတၢ်ဆၢကတီၢ်န့ၣ် တဘၣ်ကိၢ်ဘၣ်ဂီၤဘၣ်, နၤန့ၣ်နသူၣ်ဂ့ၤသးဝါလီၤသထ့ဧၢ ယသ့ၣ်ညါတၢ်ဟီ, လၢညါကီၢ်န့ၣ် ယဟဲအိၣ်ဒီးနၤန့ၣ် နမ့ၢ်ပှၤလၢမၤစၢၤယၤလီၤ ယတဲနၤလံ, အကတီၢ်မ့ၢ်ဘၣ်လၢယမ့ၢ်အဲၣ်ဒိးဘၣ်မၤစၢၤက့ၤနၤဆၢကတီၢ်န့ၣ် ယကမၤစၢၤကဒါက့ၤနၤ နထံၣ်လံဧါ တၢ်နံၤညါအံၤ ယမၤစၢၤကကးက့ၤနၤလံနၤ စးထီၣ်ဖဲလီၤန့ၣ် တဲဝဲဒၣ်ဖးကၠီၤဃၢၣ်န့ၣ်သံဝဲဒၣ်န့ၣ် အမိၢ်ပှၢ်စုဒ့ခီၣ်ဒ့န့ၣ် အိၣ်တ့ၢ်လၢဃီၤကၠီၤခံန့ၣ်, အခိၣ်သၣ်ဃံတဖျၢၣ်ဒီးထွံၣ်အီၣ်ဝံၤလၢာ်လံ. ဖဲဘျီန့ၣ် တဲဝဲသးလီၤတဲဒီးအပျဲၢ်ဖိပျဲၢ်လံၤ ဘၣ်ဃးလၢသထ့အပျဲၢ်ဖိပျဲၢ်လံၤဒူၣ်န့ၣ်ဒုး ပှၤဆ့ၣ်နီၤဘါလီၤဝဲဒၣ်သးလီၤတဲန့ၣ် ပြးပြးကိးဂၤဒဲးန့ၣ်, သထ့ဒၣ်လဲာ်န့ၣ် ဆ့ၣ်နီၤဘါလီၤသးလီၤတဲတဲဝဲ, သးလီၤတဲကွၢ်လီၤဝဲရဲၣ်န့ၣ်မဲာ်တဲဝဲဒၣ်ဒ်အံၤတဲဝဲ သုတဘၣ်ဘါလီၤယနီတဂၤဘၣ်. တမ့ၢ်လၢယကသံၣ်ကသီတအိၣ်ဘၣ်ယၤအံၤန့ၣ် ယတၢ်သ့တၢ်ဘၣ်န့ၣ်တအိၣ်ဘၣ် တဲဝဲ တၢ်ဟ့ၣ်သါယလီၤတၢ်တခါအံၤဒုး, အဃိန့ၣ်ဒီးပှၤ တလိၣ်ဘၣ်နၤ, စးထီၣ်ဝဲန့ၣ်သးလီၤတဲန့ၣ် ကွၢ်ထီၣ်ဝဲဒၣ်သထ့မဲာ်တဲဝဲဒၣ်ဒ်အံၤ နဖိနလံၤရဲၣ်န့ၣ်န့ၣ် နကိးအိၣ်က့ၤန့ၢ်လံ, နလဲၤကိးက့ၤသ့လံ. ဒီးဖုသးပှၢ်လၢအိၣ်ဝဲဒၣ်ဖဲန့ၣ် အကွၢ်ထွဲန့ၢ်နဖိနလံၤ ဖုသးပှၢ်တဂၤနာ်က့ မ့ၢ်အဲၣ်ဒိးဟဲအိၣ်ဒီးနၤန့ၣ် မ့ၢ်အဲၣ်ဒိးဟဲအိၣ်ဒီးနၤတပှၢ်တၢၢ်န့ၣ် နကိးအိၣ်အီၤသ့လီၤ. စးထီၣ်ဝဲန့ၣ် မ့ၢ်ဘၣ်ဃးလၢသးလီၤတဲအသထ့န့ၣ်ဒုး ကၢထီၣ်ခံ ကွဲထီၣ်ဒီးပျဲၢ်ဖိပျဲၢ်လံၤန့ၣ် ဒိးထီၣ်ကသ့ၣ်ဒိးထီၣ်ကဆီန့ၣ် တၢ်လဲၤဃီၤလီၤဝဲဒၣ်ဆူ အဝဲဒၣ်အဖိအမါအိၣ်န့ၣ် ဆူသဝီတဖျၢၣ်န့ၣ် နလဲၤဘၣ်တမုၢ်ထူၣ်ကျဲတဖျၢၣ်န့ၣ်န့ၣ် တၢ်လဲၤကိးက့ၤအဖိအမါလီၤဟဲက့ၤလီၤနၤ. စးထီၣ်ဝဲလီၤန့ၣ် တဲဝဲဒၣ် မ့ၢ်ဘၣ်ဃးလၢသးလီၤတဲဒုးန့ၣ် ပှၤသထ့ဒုးကၠီၣ်ထံအီၤတဲာ်, သထ့တဲအီၤ နၤဒုးနကဘၣ်အိၣ်ဒီးယၤဖဲလီၤနၤ. သထ့ကွၢ်လီၤဝဲဒၣ်သးလီၤတဲမဲာ်န့ၣ်, သးလီၤတဲတဲဝဲဒၣ်သထ့ဧၢ, ဝံသးစူၤလီၤ ယအိၣ်ဒီးနၤဒုးသ့ဧါတသ့ဧါဒုးတသ့ၣ်ညါဘၣ်. ဘၣ်ဆၣ်သနာ်က့ တၢ်လိၣ်တၢ်လဲၤမ့ၢ်အိၣ်ဒီးနၤလၢလီၢ်ခံတမံၤမံၤဒ်န့ၣ် နတဲကျၢၤယၤန့ၣ် ယလူၤမၤစၢၤကနၤသ့လီၤနၤ. ဖဲန့ၣ်န့ၣ် သးလီၤတဲနာ်က့ တုၤမ့ၢ်လၢသထ့အမါမ့ၢ်ဂ့ၤ သထ့အဖိမုၣ်မုၣ်ကနီၤတဂၤန့ၣ်မ့ၢ်ဂ့ၤ, ဒီးအဖိခွါဖိတဂၤဃီလၢ တၢ်စဲးဝဲဒၣ်သးလီၤတဲထိဂ့ၤတဂၤန့ၣ်န့ၣ်, ဟဲက့ၤဒၣ်ဒဲးန့ၣ် ပှၤထံၣ်ထီၣ်သးလီၤတဲထံၣ်ဃီန့ၣ် တဲဝဲဒၣ်, ပှၤဟဲစံၣ်ဖုထီၣ်လၢသးလီၤတဲလိၤလီၤ မ့ၢ်ဘၣ်ဃးလၢသးလီၤတဲ သထ့အဖိခွါတဂၤန့ၣ်ဒုး, သထ့အဖိခွါဆံးဆံးဖိတဂၤန့ၣ်ဒုး, ဟဲစံၣ်ထီၣ်လၢသးလီၤတဲလိၤလီၤန့ၣ် တဲဝဲဒၣ်ပှၤ ယအဲၣ်ဒိးထိသ့ဒ်သိးနၤလီၤတဲဝဲ ခါဆူညါဒုး နဟးလီၤဖးဒီးယၤတန့ၢ်လၢၤဘၣ်, ယအဲၣ်ဒိးပိာ်နခံလီၤတဘျီညါဒုး. ဖဲလီၤန့ၣ် သထ့န့ၣ် တၢ်ကွၢ်လီၤဒၣ်ဖိခွါမဲာ်တဲဝဲဒၣ် ဖိခွါဧၢ, နမ့ၢ်အဲၣ်ဒိးလီၢ်ကီထိတၢ်န့ၣ် နပိာ်ဝဲဒၣ်နသရၣ်သးလီၤတဲတဂၤန့ၣ်အခံန့ၣ် ပာ်အဲၣ်လီၤ. ပှၤတဂၤန့ၣ် မ့ၢ်ပှၤလၢသူၣ်ဂ့ၤသးဝါကဒုလီၤတံၢ်လီၤတဲဝဲ အဃိန့ၣ်န့ၣ် နမ့ၢ်အဲၣ်ဒိးပိာ်အခံန့ၣ် နပိာ်အခံသ့လီၤနၤ. စးထီၣ်ဖဲန့ၣ် သထ့အဖိခွါန့ၣ်ဒုး ပှၤသူၣ်ခုသးခုဝဲဒၣ်လၢ အပၢ်ဟ့ၣ်အီၤခွဲးလၢကဟးပိာ်ဝဲဒၣ် သးလီၤတဲခံလီၤနၤ. ဖဲဘျီန့ၣ် သးလီၤတဲန့ၣ်ကွၢ်ဃီၤတဘျီညါဒုး မဲာ်သၣ်ချံကျ့ၣ်လိာ်လၢသထ့ဖိမုၣ်လိၤလံနၤ. ပှၤကွၢ်သထ့ဖိမုၣ်တဂၤန့ၣ် သထ့ဖိမုၣ်တဂၤန့ၣ်နံၤထီၣ်မိၢ်လံၤ မိၢ်လံၤ သထ့ဖိမုၣ်တဂၤန့ၣ် ဒိၣ်ပိာ်မုၣ်ဒုး တမ့ၢ်ဒိၣ်ပိာ်မုၣ်လၢအၢဘၣ်နၤ, ဒိၣ်ပိာ်မုၣ်ဖးဂ့ၤနၤ. အဝဲဒၣ်သၣ်လီၤတဲာ်ကွၢ်ဟီနံၤထီၣ်မိၢ်လံ မိၢ်လံလီၤ တၢ်ကွၢ်ဟီသၣ်လီၤတဲာ်မဲာ်နၤသၣ်နၤတၢ်နံၤထီၣ်မိၢ်လံ မိၢ်လံလီၤန့ၣ် သၣ်လီၤတဲာ်န့ၣ် ကွဲထီၣ်ဝဲဒၣ်ဒီးအဝဲ သထ့အဖိခွါဖိတဂၤန့ၣ် အဖိခွါဖိတဂၤ သထ့အဖိခွါဖိတဂၤန့ၣ် မံၤဒၣ်လၢဖးကုနၤ ဖးကုန့ၣ်ဒုးပိာ်ထီၣ်ဝဲဒၣ်သၣ်လီၤတဲာ်ခံလီၤန့ၣ် ဝဲလဲၤလီၤနၤ လဲၤဝဲဒၣ်ဆူဖုလၢဖုကဒုအဟံၣ်လီၤတဝဲ သၣ်လီၤတဲာ်န့ၣ် တဝဲဒၣ်တၢ်က့ၤတုၤဝဲဒၣ်လၢဖုကဒုဟံၣ်ဘျီန့ၣ် တၢ်ကွၢ်ထီၣ်ဖုကဒုမဲာ်တဝဲဖုဧၢ ပှၢ် ယလဲၤထိဝဲဒၣ်ဒီးဖးကၠီၤဃၢၣ်တဂၤဃီလၢနလဲၤဖီၣ်တံၢ်အီၤဒီး အကနီၤကရဲဆံၣ်ဆါဘၣ်ကၠီၣ်အသးတဂၤန့ၣ်န့ၣ် ယထိထံၣ်ဃီဒီး အခိၣ်သၣ်ဃံတဖျၢၣ်ဖျိးထီၣ်လၢ အဝဲ နကွၢ်တဖျါဒီး ခိၣ်သၣ်ဃံတဖျၢၣ်ဖျိးတဘိဒီး အမိၢ်ပှၢ်တဂၤဖျိးထီၣ်လၢဃီၤကၠီၤခံန့ၣ်တဝဲ အမိၢ်ပှၢ်တကုးအိၣ်တ့ၢ်လၢဃီၤကၠီၤခံဒီး အခိၣ်သၣ်ဃံတဖျၢၣ်လီၤတဲာ်လၢဟီၣ်ခိၣ်လိၤဖူလီၤန့ၣ် ထွံၣ်အီၣ်ဝဲလၢကၠီနၤ ပှၢ်ဖုကဒုဆိကမိၣ်ထီၣ်ထံၣ်ဃီနၤ ဝ့ၢ်တၢ်လံၤဖိနၢ်အံၤ ဆူၣ်တၢ်လံ ဆူၣ်ဒိးန့ၢ်ဖုဒံးလံနၢ်အံၤဒုး ဖုကဒုန့ၣ် ဆိကမိၣ်န့ၣ်နၤ ပှၤတၢ်လံၤဖိဒုး ပှၤအံၤဒုး ကဘၣ်သံကွၢ်တၢ်တမံၤနၤ ဖဲလီၤန့ၣ် ဖုကဒုကွၢ်လီၤဝဲဒၣ်သၣ်လီၤတဲာ်မဲာ်န့ၣ် တဝဲတၢ်လံၤဖိ နဆူၣ်ထီၣ်လၢတၢ်ဂ့ၢ်မနုၤလဲၣ် နဆူၣ် နထိတၢ်တခါန့ၣ် လၢလီၢ်ခံကတၢၢ်လၢနထိလၢခိၣ်သၣ်ဃံဖျိးန့ၣ် နတဲယၤဖုဒံးနၤ သၣ်လီၤတဲာ်တဲဝဲဒၣ်ဒ်နၤ ဖုဧၢ ယထိပှၤထိယၤန့ၣ် တုၤလၢယလီၤရံးအီထီၣ်ခိၣ်လၢယတနီၣ်အသးလၢၤဘၣ်န့ၣ် လၢယကလၤန့ၣ် ယထံၣ်ဒီးယဖုနၤတဝဲ ယထံၣ်ဒီးဖုကနၢ ယထံၣ်ဒီးယဖုဖုကနၢဘျီန့ၣ် ဖုကနၢတၢ်တဲသးလၢတၢ်လံၤဖိဧၢ ယကအိၣ်ဒီးနၤတဝဲ သးကထိဒီးတၢ်ဒီးနၤတဝဲ သးကအိၣ်ဒီးနၤထိတဝဲ သးကမၤစၢၤယၤ စးထီၣ်ဖဲန့ၣ်ဝံၤဒီး သးနီၣ်ထီၣ်က့ၤသးသးလီၤဒီး သးကွၢ်လၢတၢ်ကပၤဒီး ပှၢ်ပှၤတဂၤန့ၣ်ဒီး ဆဲးမၢသးလဲၤလိခိၣ်န့ၣ်ဒီး တုၤမ့ၢ်လၢသးဖုတဲသးဖုကနၢတဲဒၣ်ဒီးသးန့ၣ်ဝံၤလီၢ်ခံဒီး သးစါဝဲတစဲးဒီး ပှၢ်နီၢ်ကီၢ်နၤ သးထိပသ့လၢပပၢတထံၣ်ဒီး ပှၤတဂၤခိၣ်သၣ်ဃံဖျိးလီၤမၢ်ပဲာ် လီၤတဲာ်ဒီး မိၢ်ပှၢ်တကုး အမိၢ်ပှၢ်တဂၤဖျိးလၢဃီၤခံန့ၣ် ဖဲန့ၣ် ဖုကဒုကွၢ်လီၤသးလီၤတဲာ်မဲာ်တဲဝဲဒၣ် တၢ်လံၤဖိဧၢ, နဖုလၢညါကၢၢ်န့ၣ် နဖုသရၣ်ဒံးတဝဲ, ဖုကနၢ ဖုကနၢလၢညါကၢၢ်န့ၣ် မံၤဒိၣ်မး, အဃိန့ၣ်ဒုး ပှၢ်တဲဝဲဒၣ်လၢစးထီၣ်ဖဲလီၤန့ၣ် ဖုကဒုန့ၣ် ကွၢ်လီၤဝဲဒၣ်သးလီၤတဲာ်မဲာ်တဲဝဲဒၣ်ဒ်တၢ်လံၤဖိဧၢ, ဆ့ၣ်နီၤအီၣ်မ့ၤအီထံဒီး ဒီးတၢ်လံၤဖိလၢ ဒီးဖါကုတဂၤန့ၣ် ဟဲဒီးလံနၤ, ဒီးနက့ၤဒီးနမိၢ်နပၢ်ဖဲမုၢ်ကၢၢ်မ့ၢ်ယၤ နက့ၤဒီးနဟဲဒီးလံဧါ. ဖဲလီၤန့ၣ် မ့မ့ၢ်လၢဖါကုလၢသထ့အဖိခွါဖါကုတဂၤန့ၣ်ဒုး ကွၢ်ထီၣ်ဝဲဒၣ်ဖုကဒုမဲာ်တဲဝဲဖုဧၢ, ယအဲၣ်ဒိးထိသ့ဒ်သိးယသရၣ်သးလီၤတဲာ်န့ၣ်တဝဲ, အဃိန့ၣ်ဒုးဖုဧၢ သိၣ်လိယၤက့ၤ, ယအဲၣ်ဒိးမၤလိသ့ယသးယ့နၤ အဃိန့ၣ်ဒုး ပှၢ်မၤလိစၢၤယၤယ့. စးထီၣ်န့ၣ် မ့ၢ်ဖါကုတဂၤန့ၣ်ဒုး ပိာ်ဝဲဒၣ်သရၣ်သးလီၤတဲာ်ခံန့ၣ်ဒုး ဘၢကးဘၢတဝဲ, သးလီၤတဲာ်လဲၤအ့ၣ်ဆါလဲၤပိာ်ဝဲခံ သးလီၤတဲာ်လဲၤဆံၣ်ဆါလဲၤပိာ်ဝဲခံ သးလီၤတဲာ်လဲၤလုၢ်ထံလဲၤပိာ်ဝဲခံခဲလၢာ်နၤ. ဖါကုတဂၤန့ၣ်ဒုး ပှၢ် ကွၢ်တဘျီညါဒုး ကွၢ်ထီၣ်ဖုကဒုမဲာ်န့ၣ် တဝဲဖုဧၢ သိၣ်လိယၤဒီးသုတၢ်ကူၣ်ဘၣ်ကူၣ်သ့အိၣ်ယ့နၤ, သုကသးပှၢ်လီၤနၤ, ဖုကဒုနာ်က့တၢ်သးပှၢ်တကဲလၢာ်လီၤလံဘျီညါန့ၣ်ဒုး, ဖါကုန့ၣ် ကွၢ်ထီၣ်ဖုကဒုမဲာ်န့ၣ် ဖုဧၢ, နတၢ်သ့တၢ်ဘၣ်မ့ၢ်အိၣ်ဒီး ဟ့ၣ်လီၤ ဟ့ၣ်နီၤလီၤက့ၤငီညီဆူ နလံၤခွါဖါကုအိၣ်မးနၤ. ဖဲမ့ၢ်ဒီးဖုကဒုန့ၣ်ကွၢ်လီၤအါ, ဖါကုဒုးဘၣ်ဟ့ၣ်တစဲး, ဒီးသးလီၤတဲာ်နာ်က့ဒုး ကဘၣ်ဟ့ၣ်လီၤတစဲး, တၢ်လံၤဖိခံဂၤဒုး ကဘၣ်ဟ့ၣ်တဂၤတစဲးနၤ. ဖဲဘျီန့ၣ် တဲဝဲဒၣ်ဘၣ်တနံၤန့ၣ် ဘၣ်ဝဲဒၣ်လၢ လါပှဲၤမုၢ်န့ၣ်, လါပှဲၤမုၢ်ဆၢကတီၢ်ဘျီန့ၣ် တဲဝဲဒၣ်ဖုကဒုန့ၣ် တၢ်ကိးဝဲဒၣ်သးလီၤတဲာ်န့ၣ် တဲဝဲ တၢ်လံၤခွါဧၢ, ဟဲဃီၤလၢဖုအိၣ်, ဟဲဃီၤဆိတဝဲ. မ့မ့ၢ်လၢလံၤခွါဖိဖါကုဂၤန့ၣ်ဒုး အိၣ်ခိးလၢလီၢ်ခံတစဲးဖိ ဟဲဃီၤန့ၣ်လၢခဲကၢၢ်တစဲးတဝဲ. ဘျီန့ၣ်သးလီၤတဲာ်န့ၣ် လဲၤဃီၤဝဲဒၣ်ဆူဖုကဒုအိၣ်န့ၣ် ဘၣ်တၢ်နးဒီးလါပှဲၤမုၢ်န့ၣ်တဝဲ. ဘျီန့ၣ် ဖုကဒုန့ၣ် မၤကဲၤထီၣ်ဆိလၢဟံၣ်ပူၤန့ၣ် မ့ၣ်အူကဲၤဖးဒိၣ်ယၤဝဲန့ၣ်ဒုး ဖဲန့ၣ်န့ၣ် ဖုကဒုန့ၣ် ကွၢ်လီၤဝဲဒၣ်သးလီၤတဲာ်မဲာ်ဒီးတၢ်လံၤဖိဧၢ, ကွၢ်ထီၣ်ဆူဖုအိၣ်န့ၣ်, ကွၢ်ထီၣ်ဆူဖုမဲာ်သၣ်လိၤလိၤတဝဲ. ဒီးဖဲန့ၣ်ဘျီန့ၣ် ပှၢ်သးလီၤတဲာ်ဆ့ၣ်နီၤချံးလီၤခီၣ်လီၤန့ၣ် ကွၢ်ထီၣ်တၢ်ဆူဖုကဒုအိၣ်န့ၣ်တဝဲ. မီၤထီၣ်ခိၣ်ဘျီန့ၣ်တဝဲ ဖုကဒုတၢ်ဒုး ဖီၣ်ထီၣ်ပသ့ဆိတဆိန့ၣ်န့ၣ် မ့ၣ်အ့ၣ်ဖး မ့ၣ်အ့ၣ်ဖးအ့ၣ်ဂ့ၤဂ့ၤန့ၣ် မ့ၣ်အူကဲၤဂီၤဂီၤ ကဲၤဂ့ၤဂ့ၤန့ၣ် ဆိလီၤညီဝဲဒၣ်သးလီၤတဲာ်မဲာ်သၣ်ဖဲန့ၣ်န့ၣ် ဆိဆွါ ဆိဆွါ ဆိတဆိန့ၣ်တဝဲလီၤပ့ၤဆွ့နၤ. ဘျီန့ၣ် ဖုကဒုန့ၣ် ဖီၣ်ထီၣ်လီၤလၢသီတဆိလီၤနၤ. ဆိဃီၤညီဝဲဒၣ်ဝဲ သးလီၤတဲာ်ဟုးဖၢန့ၣ်ဒီး အဆိန့ၣ် မ့ၣ်အူကဲၤဂီၤဂီၤန့ၣ် မ့ၣ်အ့ၣ်ဖးဆါန့ၣ် ပှဲၤပှဲၤဝဲဒၣ်ဝဲသးလီၤတဲာ်လိၤန့ၣ် ပှၢ်ခံဆိ သၢဆိ လွံၢ်ဆိ ယဲၢ်ဆိ မၤယဲနၤ တုၤလၢပှဲၤထီၣ်နွံဆိန့ၣ်, ဆိနွံဆိန့ၣ် ယါလီၤဝဲဒၣ်သးလီၤတဲာ်ယါန့ၣ်ဝံၤလီၤန့ၣ်, ပှၢ်သးလီၤတဲာ်ဒုး ပှၢ်ပလၢၢ်ဘၣ်ညါဒီးတူၢ်ဘၣ်တကီၢ်အံၤနၤ. တကၠိဘျီန့ၣ် တဲဝဲဒၣ်ဖုဒုးကွၢ်လီၤဝဲဒၣ်သးလီၤတဲာ်န့ၣ် တဲဝဲဒၣ်လံၤဖိဧၢ, တဲဝဲဒၣ် နလဲၤပျၢ်ဝံၤနမဲာ် လဲၤပျၢ်ဝံၤနနါန့ၢ်လံ တဘျီညါန့ၣ်န့ၣ်, ဒီးသးလီၤတဲာ်နာ်က့ လဲၤဃီၤပျၢ်မဲာ်ပျၢ်နါလီၤန့ၣ် ကွၢ်လီၤလိၤယီၢ်ကျါဒီး ဖဲမုၢ်ကၢၢ်ဒီး မ့ၣ်အ့ၣ်ဖးဆါဒီး ပှၢ်ကိၢ်ဂူာ်ကိၢ်ကဲၤတၢ်လဲၣ်နၤ. တုၤလၢပျၢ်လီၤဘၣ်ဒီးထံဝံၤလီၤန့ၣ် တဲဝဲဒၣ် အလိၤယီၢ်လၢန့ၣ် တလီၤဂာ်ညီလၢ တၢ်တဘၣ်နီတမံၤလၢၤဘၣ်နၤ. ဖဲန့ၣ်န့ၣ် တဲဝဲဒၣ်လၢအိၣ်တ့ၢ်လၢဖါကုတၢ်နၤ, တဂၤဃီသထ့ဖိခွါဖါကုတၢ်ဖိသၣ်တၢ်န့ၣ်, ဖုဒုးကိးအံၤလီၤနၤ, ဟဲဃီၤတၢ်လံၤဖိနဲဒၣ်န့ၣ်ဒုးဟဲဃီၤ ဖါကုအီၤန့ၣ် လဲၤဃီၤကယီကယီလဲၣ်န့ၣ် တဲဝဲဒၣ်လၢဖုကဒုန့ၣ် ဖီၣ်ထီၣ်ထးဆဲးတဘိနၤ တဲဝဲ, ဖီၣ်ထီၣ်ထးဆဲးတဘိန့ၣ် ဆဲးလီၤန့ၣ် အဝဲဒၣ် ဖါကုအချၢဃံန့ၣ် ထုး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 တဲဝဲ, တၢ်ဆဲးန့ၢ်ဝဲဒၣ်ဖါကုဝဲဒၣ်ကဲထီၣ်ဝဲဒၣ်လၢသၣ်မံညီၤတဒုတဲဝဲ, သၣ်မံညီၤတဒုန့ၣ်ဒုး အခိၣ်သၣ်ဃံတကုာ်န့ၣ်ဒုးသၣ်မံညီၤနၤ, အမဲာ်တကုာ်န့ၣ်ဒုး ကဲဝဲဒၣ်လၢညၣ်နၤဧၢတဲဝဲ, ပှၢ် အခိၣ်သၣ်ဃံတကုာ်န့ၣ် သၣ်မံညီၤဆံးဆံးလီၤနၤ, အမ့မ့ၢ်အခံတကုာ်ဒုး ညၣ်ဒီးညၣ်ဒီးညၣ်အိၣ်ဒီးအခီၣ်ဒ့နၤတဲဝဲ, အခံန့ၣ်အမဲာ်လၢ အခံန့ၣ်အမဲာ်လၢညၣ်လီၤ, ဘၣ်ဆၣ်တဲဝဲအခီၣ်ဒ့န့ၣ် ကဲလၢပှၤကညီခီၣ်ဒ့နၤ အိၣ်ဒီးအခီၣ်ဒ့ခံခီနၤ ပှၢ်စးထီၣ်န့ၣ် မ့ၢ်ဘၣ်ဃးလၢဖါကုတဂၤန့ၣ် နာ်က့ဒုး တုၤမ့ၢ်လၢဖုကဒုဆဲးန့ၢ်အီၤဝံၤဘျီန့ၣ် တဲဝဲဒၣ်, ဖုကဒုကွၢ်လီၤန့ၣ် ဖုကဒုဒဲလီၤန့ၣ်အချၢဃံန့ၣ် သၢထံၣ်ဖိဖိဖိလီၤန့ၣ်, ပှၢ် ကၠီၤဖါကုဂၤန့ၣ် နာ်က့ဒုးကွၢ်ထီၣ်ဖုကဒုန့ၣ် ဆ့ၣ်နီၤစံးဘျုးစံးဖှိၣ်ဝဲဒၣ်ဖုကဒုလီၤနၤ, တဲဝဲဒၣ် စးထီၣ်ညီဝဲလၢဖုကဒုဆဲးန့ၢ်ဝဲဒၣ် ကၠီၤဖါကုဒီးအဝဲဒၣ် အမၤန့ၢ်ဒီးသၣ်လီၤတဲဒၣ်ယဲန့ၣ်ဝံၤလီၢ်ခံန့ၣ် ဖုသးပှၢ်လၢဖုကဒုန့ၣ် မဲာ်သၣ်ချံတထံၣ်တၢ်လၢၤဘၣ် တဘျီညါန့ၣ်န့ၣ်, မုၢ်ဆ့ၣ်ထီၣ်ဘျီန့ၣ် ဖုကဒုန့ၣ် မဲာ်သၣ်ချံတထံၣ်တၢ်လၢၤဘၣ်လီၤန့ၣ် သးပှၢ်အိၣ်ဂ့ၤနထံအဃံတဘ့ၣ်လီၤနၤ တဘျီညါန့ၣ်ဒုး, အမိၢ်ပှၢ်က့ၢ်ဂီၤန့ၣ် ဆီလဲညီသးတနၤဃီန့ၣ် ပြးကနၤန့ၣ်တဲဝဲ, အိၣ်လီၤဃံဒီးဘ့ၣ်လီၤန့ၣ်, ဖုကဒုန့ၣ်ဒုးကသံလီၤနၤ တၢ်ကွၢ်လီၤသၣ်လီၤတဲမဲာ်တဲဝဲဒၣ်ဒ်အံၤ, တၢ်လံၤဖိဧၢတဲဝဲ ဖုမ့ၢ်သံန့ၣ် မၤဘူၣ်ထီၣ်ဖုနွံနံၤနွံနၤတဲဝဲ, တၢ်လၢနကျိၣ်နစ့အိၣ်တဒူၣ်အံၤန့ၣ် တဲဝဲဒၣ် ဟ့ၣ်လီၤဝဲဒၣ်ဒီးပှၤသဝီဖိမ့ၢ်ဂ့ၤ မၤဘူၣ်မၤဘါလီၤလၢခဲလၢာ်ခဲဆ့, နစ့ထီၣ်န့ၣ် ပာ်တ့ၢ်နီတဆိ ပာ်တ့ၢ်နီတဘှဲတဂ့ၤ, စးထီၣ်ဝဲန့ၣ် သၣ်လီၤတဲန့ၣ် ကွၢ်ထီၣ်ဖု ဖုဒုမဲာ်လီၤဒီး ဒီးဖုဒုဒီးသံညီနီၢ်ကီၢ်နၤ ရ့လီၤဖူဒီးသံလီၤ, ပှၢ်စးထီၣ်န့ၣ် သၣ်လီၤတဲန့ၣ်န့ၣ် လဲၤလီၤလၢသဝီဘျီန့ၣ် တဲဟ့ၣ်လီၤပှၤသဝီဖိန့ၣ် ကျိၣ်စ့တဂၤ တဂၤတဘိၣ် တဂၤတဘိၣ် တဂၤတဘိၣ်ပြးလီၤန့ၣ် တဲဝဲဒၣ်, တၢ်သဝီဖိဧၢ, ဖုဒုဒုတအိၣ်လၢၤဘၣ်နၤ, သၣ်လီၤတဲဖျဲးလီၤနီၤန့ၣ် တဲဝဲဒၣ်, ပှၤသဝီဖိကျါန့ၣ် ထုးထီၣ်ကျိၣ်ထုးထီၣ် အထီထုးထီၣ်အဆီထုးထီၣ်မဲာ်တဲးလဲးထုးထီၣ်မနၢ်ထုးထီၣ်ဂီၤဖံးထုးထီၣ်မတၤကလၢ်န့ၣ်, ဟဲမၤဘူၣ်ဝဲဒၣ်ဖုဒုန့ၣ် နွံနွံနွံနၤပျၢ်န့ၣ် တဲဝဲဒၣ်, ဘၣ်ဃးလၢသၣ်လီၤတဲအသထ့နာ်က့ဟဲအံၤလီၤတဘျီညါန့ၣ်ဒုး, ဟဲမၤဘူၣ်လီၤဖးညါန့ၣ် တဲဝဲဒၣ်ကျီဖးညါန့ၣ်ဒုး ပှၤမၤသံလီၤကျီ ပှၤမၤသံလီၤထီ ပှၤမၤသံလီၤထီဖးညါန့ၣ်ဒုး နကွၢ်ဘူၣ်ဧါတဲဝဲ ပှၤအီၣ်ညါနွံနံၤနွံနၤတကးဘၣ်န့ၣ် 17 နံၤ 17 နၤန့ၣ်တဲဝဲ, ပှၢ်ဖဲန့ၣ်န့ၣ် ပှၤအီၣ်ညါဒီဒူၣ်ဒီထၢဖဲလီၤန့ၣ်ဒုး ပှၤအီၣ်ကးကး, တုၤလၢဖုကဒုပှၤမၤဘူၣ်မၤလီၤ မၤဘူၣ်မၤဘါဝဲဝံၤဘျီန့ၣ် တဲဝဲဒၣ်သၣ်လီၤတဲဒီးကၠီၤဖါကုခံဂၤန့ၣ်ဒုး က့ၤကဒါဆူ အဝဲဒၣ်သထ့အိၣ်လီၤနၤ, ကၠီၤဖါကုန့ၣ်က့ၤဆူအပၢ်အိၣ်အပၢ်ဒၢးလီၤနၤ တုၤမ့ၢ်လၢက့ၤတုၤလၢအပၢ်ဒၢးလီၤန့ၣ် တၢ်ကွၢ်ထီၣ်ပၢ်မဲာ်တဲဝဲ ပၢ်ဧၢ, ပှၢ်ယနီၢ်ဆံးနာ်က့တဘျီညါဒုး ယလိၤကံၣ်ကွ့နၤ, ပှၢ်ကွၢ်ထီၣ်ပၢ်မဲာ်တဲဝဲ, ဝ့ၢ်သထ့နာ်က့ကွၢ်လီၤအဖိခွါမဲာ်န့ၣ် ဖါတံၢ်သထ့န့ၣ် ကွၢ်လီၤဝဲဒၣ်အဖိခွါဖါကုမဲာ်န့ၣ်တဲဝဲ, ဖိခွါဒီး ဒီးနမိၢ်ပှၢ်ဒီးနီၢ်ဆံးလီၤဒီး နဆဲးနလိၤနကိးပ့ၣ်တၢ်ဟီလဲၣ်နၤ, ဖုဖးဒိၣ်ဆဲးန့ၢ်ပှၤတဲဝဲ, စးထီၣ်လီၤန့ၣ် သထ့နာ်က့ဒုး သူၣ်ခုသးခုထီၣ်လၢအဖိခွါန့ၢ်ဘၣ်တကွဲးအံၤအါသု ဆိကမိၣ်လၢအသးပူၤန့ၣ်ဒုး မ့မ့ၢ်သၣ်လီၤတဲန့ၣ် ကွၢ်လီၤဝဲဒၣ်ဖုအဝဲဒၣ် အသထ့မဲာ်န့ၣ် တဲဝဲဒၣ်သထ့ဧၢတဲဝဲ, နဖိခွါန့ၣ်ဒုးမ့ၢ်အဲၣ်ဒိးပီၢ်အံၤခံဒုး နဘၣ်ပျဲၤပီၢ်လီၤ, အဝဲအိၣ်တဂၤဒုးတပ့ၢ်ဘၣ်နၤ အဃိန့ၣ်ဒုး အဝဲအိၣ်နဟံၣ်ပူၤဒုး တပ့ၢ်ဘၣ် မ့ၢ်အဲၣ်ဒိးပီၢ်အံၤခံပီၢ်ဒၣ်ဝဲ ယကလဲၤဃုဝဲဒၣ်ယသကိးဝဲဒၣ် လၢအဲၣ်မံၤဟူထံၣ်နၤ, မ့ၢ်အဲၣ်မံၤဟူဒီးလီၤမၢ်ညီပ့ၤတဘျီညါမ့ၢ်လဲၤလၢကစီၤပၤအိၣ်ဒီးလီၤမၢ်ညီပ့ၤဒီး တလူၤဃုလူၤကးလိာ်သးလၢလီၤလဲၣ်နၤ တဘျီညါ, နာ်က့တလိၣ်ဘၣ်, ယပျဲၢ်ဖိဝဲန့ၣ်ဒုး အဲၣ်မံၤဟူန့ၣ်ဒုး ယကလဲၤလူၤဃုက့ၤအီၤထံၣ်နၤ, စးထီၣ်ဘျီန့ၣ် သၣ်လီၤတဲန့ၣ် သထ့ဟ့ၣ်လီၤတၢ်ခွဲးတၢ်ယာ်ဆူအဖိခွါလံနၤ, တဲဝဲဒၣ် အဝဲသၣ်လီၤတဲဧၢ, ကွၢ်န့ၣ်ကွၢ်ထွဲအီၤဒီးနဖိဒိၣ်မူနီၤတဲဝဲ, နပုၢ်ဂၤမူနီၤတဲဝဲ, ကွၢ်ထွဲဒီးနပုၢ်ဂၤနဖိဒိၣ်ဂၤမူနီၤတဲဝဲ, မၢကၠီၤဖါကုန့ၣ် မၢပီၢ်နခံန့ၣ် ကွၢ်ထွဲမူနီၤတဲဝဲ, ဒိးဖဲမးန့ၣ် ဒိးထီၣ်အဝဲဒၣ်လ့ၣ်န့ၣ်, လ့ၣ်ကျီလ့ၣ်ယၤန့ၣ်ဘျီန့ၣ် ပီၢ်လီၤလၢအခံဒီး ကၠီၤဖါကုဒီးအဝဲသၣ်လီၤတဲခံဂၤန့ၣ် လွဲလီၤနၤ, ကလဲၤဃု ကလဲၤအဲၣ်ဒိးလဲၤဟးဝဲဒၣ်ဆူ အဝဲဒၣ်အပျဲၢ်ဖိ အဲၣ်မံၤဟူအိၣ်လီၤနၤ, တဘျီန့ၣ်လွဲ ပီၢ်လီၤသးခံဒီးကၠီၤဖါကုခံဂၤန့ၣ် လွဲလီၤနၤ, ဒီးအပၢ်အဝဲကၠီၤဖါကုအပၢ် အကျီတဆိဒီးအဝဲလ့ၣ်တခိၣ်န့ၣ် လွဲလီၤနၤ, လဲၤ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 လူၤဃုဝဲဒၣ်အဲၣ်မံၤဟူတၢ်န့ၣ်ဒုး တဘၣ်လၢၤဘၣ်နၤ, လဲၤကးဝဲဒၣ်ဆူ လဲၤဝဲဒၣ်တုၤလၢကစီၤပၤနီၣ်ပူၤလီၤန့ၣ် ကစီၤပၤနီၣ်ခီၣ်ထံးဘျီန့ၣ် ပှၤလူၤကးအဲၣ်မံၤဟူတဘၣ်လၢၤဘၣ်နၤ, ပှၢ်တဲဝဲဒၣ်အဲၣ်မံၤဟူ တဲဝဲဒၣ်လၢညါလၢအဝဲယဟဲဟးအိၣ်ကိးဒီးသထ့န့ၣ်တဲဝဲ, လၢအဲၣ်မံၤဟူ အဲၣ်မံၤဟူန့ၣ် ပှၢ် စးထီၣ်ဖဲလီၤန့ၣ် သၣ်လီၤတဲန့ၣ် လဲၤကးသံကွၢ်အဲၣ်မံၤဟူန့ၣ်, ပှၤဃုအဲၣ်မံၤဟူတဘၣ်လၢၤဘၣ်, ပှၤတသ့ၣ်ညါအဲၣ်မံၤဟူလၢၤဘၣ်နၤ, တမ့ၢ်ဘၣ် တဂၤဃီဝဲဒၣ်လၢညါကၢအဂီၤလီၤမတၤအဂီၤ, တဂၤဃီလၢအဖီဒၣ်မံၤဒိၣ်ဒိၣ်တဂၤဃီလၢညါတဂၤန့ၣ်မ့ၢ် ပီဝဲဒၣ်ဒီးကစီၤပၤခံတဂၤန့ၣ်မ့ၢ် ကစီၤပၤပျဲၢ်ဖိလၢ ကစီၤပၤမၢဖီန့ၢ်အီၤတၢ်တဂၤန့ၣ်မ့ၢ် ပှၤတဲတၢ်တဂၤန့ၣ်ဒုးလီၤမၢ်ဖးယံာ်လံ ပှၤတထံၣ်လၢၤဘၣ် မ့ၢ်လဲၤအိၣ်က့ၤဖဲလဲၣ် လဲၤအိၣ်က့ၤဖဲလဲၣ်ဒီး ပှၤတသ့ၣ်ညါလၢၤဘၣ်နၤ စးထီၣ်ဖဲန့ၣ်လၢသၣ်လီၤတဲာ်ဒီးကွၢ်လီၤဝဲဒၣ်ဖးကုမဲာ်န့ၣ် တဲဝဲဒၣ် ဒ့ဖိဧၢ ဖိဒိၣ်ခွါဧၢ တဲဝဲ, နပီၢ်နတံၤခံဒုး နဘၣ်မၤသးမ့ၢ်ဖျဲၣ်မ့ၢ်ဆှါလီၤ, ပီၢ်နတံၤခံဒုး နပီၢ်နကၠီခံဒုး နတဖျဲၣ်နတဆှါဘၣ်ဒုး နၤအံၤဒုး တယံာ်ဘၣ်ဒုး ပှၤကဖီၣ်ချုးနၤဒီး ပှၤသွဲၣ်နကီၢ်ပှၤကမၤသံနၤ ပီၢ်နကၠီခံမ့ၢ်ကဘီတဲဝဲ, ပှၤဖးကုဒုး ကနၣ်ဝဲဒၣ်သရၣ်သၣ်လီၤတဲာ်ကလုၢ်တဲာ်တဲာ်လီၤဝဲန့ၣ်ဒုး ပှၤလဲၤလီၤလၢကစီၤပၤနီတဘျီန့ၣ် တဲဝဲဒၣ်, တၢ်လဲၤလီၤဃုကွၢ်တၢ်ဃဲ ဃဲသၣ်လီၤတဲာ်န့ၣ် လဲၤဃုလူၤဃုက့ၤဝဲဒၣ်အဝဲ အပျဲၢ်ဖိဝဲဒၣ်အဲၣ်မံၤဟူလၢအဖီဒၣ်ဝံၣ်ဝံၣ်ဒီးန့ၣ်လံနၤ ဒီးတုၤမ့ၢ်လၢသၣ်လီၤတဲာ်ဒီးကၠီၤဖးကုန့ၣ် ကလဲၤလူၤဃုဝဲဒၣ်မံၤဟူလီၤနၤ, လဲၤဘျီန့ၣ်တဲဝဲ, လဲၤသံကွၢ်ဒၣ်လၢကစၢ်စီၤပၤနီပူၤန့ၣ် တဲဝဲဒၣ်, သံကွၢ်ဒၣ်ကစၢ်စီၤပၤပျဲၢ်ဖိလၢ ပှၤခိးဝဲဒၣ်လၢနူၢ်ပူၤစီပူၤ, တြဲၤခိၣ်ထီၣ်ဒၣ်န့ၣ် အဝဲသၣ်လီၤတဲာ်န့ၣ် သံကွၢ်ဝဲဒၣ်ဒ်အံၤနၤ တဲဝဲ ပှၤအဲၣ်မံၤဟူတဂၤအံၤမ့ၢ် သုတနၢ်ဟူဘၣ်မံၤလၢၤယါနၤ, လဲၤဖျိဂ့ၤဖဲလဲၣ် လဲၤဖျိဂ့ၤဖဲလဲၣ်မ့ၢ်အပရၢအပစၢၢ်ဒီးတနၢ်ဟူနီတမံၤလၢၤဘၣ် တမ့ၢ်အလီၢ်ဘၣ်နၤ, ပှၤသၣ်လီၤတဲာ်သံကွၢ်ဒၣ်ပှၤတဒူၣ်န့ၣ်, ပှၤတဒူၣ်န့ၣ်န့ၣ် ဘၣ်ဃးလၢ ကစီၤပၤပျဲၢ်ဖိထီၣ်န့ၣ် တဲဝဲဒၣ်တၢ်လီၤမၢ်ဖးယံာ်လံ, ပှၤတဂၤန့ၣ်န့ၣ်, ပှၤတဂၤလၢအဖီဒၣ်မံၤဟူတဂၤန့ၣ်န့ၣ် လီၤမၢ်ဖးယံာ်လံတဲဝဲ ဖဲဘျီန့ၣ် သၣ်လီၤတဲာ်ဒီးအဝဲကၠီၤဖးကု ဒီပျဲၢ်ဒီသရၣ်ခံဂၤန့ၣ်ဒုး ပှၤ ဒွးဒုးတညီလၢၤဘၣ်နၤ, သၣ်လီၤတဲာ်န့ၣ် ကွၢ်လီၤဝဲဒၣ်ကၠီၤဖးကုမဲာ်ဒံးဝံၤတဲဝဲ, အဝဲပျဲၢ်ဖိဧၢ တဲဝဲ ကၠီၤဖးကုဧၢ, နၤဒုးနနီၢ်ဆံးယါဒုး နဘၣ်ပီၢ်နသရၣ်ခံမၢဘိးလီၤ, ပီၢ်ကၠီခံမၢဘိးတဲဝဲ, နပီၢ်နကၠီခံမၢတဘိးဘၣ်ဒုး နမ့ၢ်လီၤမၢ်ဒုးနၤအံၤဒုး ပှၤကသွဲၣ်နကီၢ်ဒီး နကီၢ်ဒီးဖံးဒုး ပှၤကသွဲၣ်အသၢကဒါအဃိန့ၣ်ဒုး ပီၢ်နကၠီခံတဲဝဲ, ကၠီၤဖးကုမ့ၢ်တုၤမ့ၢ်လၢအသရၣ်သၣ်လီၤတဲာ်တဲအီၤလၢပီၢ်ယခံမၢဘိး, နပီၢ်ယခံမၢတဘိးဘၣ် နကီၢ်တဖံးပှၤကသွဲၣ်သၢကဒါထံၣ်ဃီဒုးဝဲနၤ, ကၠီၤဖးကုဒုးပီၢ်ဝဲဒၣ်သရၣ်သၣ်လီၤတဲာ်ခံဘၢဘၢန့ၣ် လွဲၤလံနၤ သၣ်လီၤတဲာ်န့ၣ်လဲၤနုာ်လီၤဝဲဒၣ်ဆူကစီၤပၤဝ့ၢ်ပူၤလံ တဘျီညါန့ၣ်န့ၣ်, လဲၤလီၤဘျီန့ၣ် တဲဝဲဒၣ် သၣ်လီၤတဲာ်န့ၣ် ကွၢ်လီၤကၠီၤဖးကုမဲာ်တဲဝဲဒၣ် ကၠီၤဖးကုဧၢ တဲဝဲ, တၢ်ဒ့ခွါဧၢ, နပီၢ်ကၠီခံန့ၣ် ကၠီမၢမၢနၤတၢ်န့ၣ်မၤအီၤ, နမၢတမၤဘၣ်ဒီးကၠီကထူတံၢ်နခံတဲဝဲ, ကၠီၤဖးကုတဲဝဲဒၣ် ကၠီနမၢမၢဝဲလၢပမၤသ့လီၢ်ဒီး ပမၤသ့ဝဲသ့နၤ, ပမၤဝဲသ့နၤ, ပမၤမ့ၢ်တသ့အလီၢ်ဘၣ်ဒီး နမၢဝဲဒီး ပမၤပ့ၢ်ဝဲလဲၣ်နၤ, သၣ်လီၤတဲာ်ကွၢ်လီၤကၠီၤဖးကုမဲာ်တဲဝဲဒၣ် ယမၢမၢနၤလၢနမၤသ့အလီၢ် နမၤတသ့အလီၢ်န့ၣ်န့ၣ် ယမၢမၢနၤန့ၣ် မၤခဲလၢာ်, နမၢတမၤဘၣ်ဒီး နကဘၣ်တဲဝဲ, ကၠီၤဖးကုနၤကွၢ်ထီၣ်သရၣ်မဲာ်တဲဝဲ လီၤတံၢ် စံးဆါလီၤတဲဝဲ, ကွၢ်လၢနကမၢန့ၣ်တဲဝဲ မ့ၢ်ကါအံၤဒုဒီး သၣ်လီၤတဲာ်လဲၤလီၤတုၤလၢကစီၤပၤနီၣ်ပူၤလီၤန့ၣ် တဲဝဲဒၣ်, ပှၤတၢ်သီၣ်ပ့လံသီၣ်ပၢလၢ် တၢ်သီၣ်ဝံၤသီၣ်ဝါနၤ, ပှၤတၢ်လီၤတဲာ်ဒွးဝံၤဒီး တၢ်သီၣ်တခါကၢ်တၢ်လံနၤ မ့ၢ်မတၤလၢက့ၤလဲၣ်နၤ, ကၠီၤဖးကုဒီးသၣ်လီၤတဲာ်ခံဂၤန့ၣ် ကွဲးထီၣ်လိာ်သးခံဂၤန့ၣ် ဝါလီၤလီၤနၤ, လဲၤနုာ်လီၤဆူကစီၤပၤဝ့ၢ်ပူၤလၢတၢ်သီၣ်ကထူၣ်သီၣ်ကထီအလီၢ်န့ၣ် လဲၤလီၤဃဲ ဃဲလဲၤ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 ကွၢ်စူၣ်ဝဲဒၣ်လၢပှၤတဒူၣ်ဒူၣ်ဝ့ၢ်နၤ, သီၣ်ပ့သီၣ်ပၢသီၣ်ဝံၤသီၣ်ဝါတၢ်လံနၤ, ဘျီန့ၣ် လဲၤကွၢ်စူၣ်လီၤဝဲတဲဝဲ လဲၤကွၢ်စူၣ်လီၤဝဲန့ၣ် ပှၤ ဖဲန့ၣ်ဆၢကတီၢ်န့ၣ် ကစီၤပၤမ့ၢ်ဂ့ၤ ကစီၤပၤပျဲၢ်ခိၣ်ဆၢၣ်မ့ၢ်ဂ့ၤ ကစီၤပၤပျဲၢ်ဖိပျဲၢ်လံၤမ့ၢ်ဂ့ၤန့ၣ် တဲဝဲဒၣ် ပျဲလီၤဝဲဒၣ်ဘီၣ်သိၣ်သ့ၣ်တဖၣ်န့ၣ် လၢသၣ်ဝံၤလီၤဒိလၢတအီၣ်ဘၣ်အီဘၣ်တဆၣ်ဘၣ်ယံာ်ခံသီသၢသီတီၢ်ပူၤတကျါန့ၣ် ပျဲလီၤဝဲလီၤန့ၣ် တဲဝဲ, တၢ်ပျဲလီၤဝဲဒၣ်ပှၤကညီလၢမၤတၢ်ကမၣ်ဒ်သိးလၢ မၤကမၣ်မုၣ် မၤကမၣ်ခွါ မၤသံတၢ်မ့ၢ်ပှၤလၢအမၤကမၣ်တၢ်ဒိၣ်ထီၣ်န့ၣ်န့ၣ် တဲဝဲဒၣ် ပျဲလီၤဝဲဒၣ်ဒီးဘီၣ်သိၣ်န့ၣ် ဘီၣ်သိၣ်လူၤအီၣ်ဝဲဒၣ်ပှၤရၢၢ်န့ၣ်လီၤနၤ တုၤမ့ၢ်လၢသၣ်လီၤတဲာ်ဒီးကၠီၤဖးကုခံဂၤန့ၣ် ထံၣ်ထီၣ်ဝဲဒၣ်လၢ ပှၤပျဲလီၤဝဲဒၣ်ဘီၣ်သိၣ်တရၢၢ်န့ၣ် လၢသၣ်ဝံၤလီၤ သၣ်ဝံၤသးတၢ်အီၣ်န့ၣ် ဒီးပျဲလီၤ ပှၤပျဲလီၤဒီးပှၤကညီရၢၢ်န့ၣ်န့ၣ် တဲဝဲ, ပှၤကညီရၢၢ်န့ၣ် နာ်က့တတပှၤဂၢၤတံၢ်ခံဒီး ပှၤပျဲလီၤဒီးဘီၣ်သိၣ်ယါန့ၣ်ဒုး ဘီၣ်သိၣ်လူၤပှီၤတထံၣ်ခံထံၣ်ဒီး ဘီၣ်သိၣ်အီၣ်ဝဲဒၣ်ပှၤကညီရၢၢ်န့ၣ်န့ၣ် တဲဝဲ သၣ်လီၤတဲာ်ကွၢ်လီၤယံာ်ထီၣ်ယံာ်ထီၣ်ဒုး တူၢ်ဝဲတန့ၢ်ဘၣ်နၤ, ကၠီၤဖးကုန့ၣ်ကွၢ်လီၤဒုး ခွဲးထီၣ်အသရၣ်ထဲထဲ တဲဝဲဒၣ်, သရၣ်, နမၤတၢ်တခါအံၤဒုး လဲၤမၤဘူၣ်ဘၣ်ယဲ, နတၢ်တခါအံၤဒုးညီဝဲလဲၣ်နၤ ဘီၣ်သိၣ်တရၢၢ်တတဘၣ်လၢသၣ်ဝံၤသးတၢ်ဒီး, ပှၤပျဲလီၤပှၤကညီန့ၣ် နစံၣ်ပိာ်ဝဲလၢပှၤကညီရၢတၢ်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 , တမ့ၢ်လၢနတြဲၤလၢအိၣ်လၢနကစံၣ်ဖျိးလၢတၢ်ချၢန့ၣ်န့ၣ်ဒီး နကဘၣ်အိၣ်လၢကရၢၢ်ပူၤယါန့ၣ်ဒီး ပှၤပျဲလီၤဒီးဘီၣ်သိၣ်နစံၣ်ပိာ်ဝဲလဲၣ်နၤ, သံဘၣ်သၢ, ရၣ်နမၤတၢ်တကွဲးဒုး မၤပီနခံဘူၣ်ဝါ ယလဲၤဘၣ်ယဲနမၢမၢယၤဒုး ဖဲလီၤန့ၣ် သၣ်လီၤတဲကွၢ်လီၤစီၤပၤကုမဲတဲဝဲဒၣ်, ယတမၢနၤဘၣ်ယၢ, အဃိန့ၣ်န့ၣ် ကွၢ်စူၣ်ဘၣ်စၢၤတၢ်အိၣ်သးခဲလၢာ်, ပီၢ်ယခံမၢဘုးအီၤ, ပှၤကညီဒီဒူၣ်ဒီထၢကျါအံၤဒုး နပီၢ်ယခံမၢတဘိးဘၣ်ဒုး, နမၢလီၤမၢ်ဒုးယတသီၣ်ဘၣ်ယဲ. ဖဲန့ၣ်ဘျီန့ၣ်, မ့မ့ၢ်လၢစီၤဖါကုဒုးဖီၣ်အံၣ်ထီၣ်အသရၣ်ဆ့ကၤန့ၣ် လဲၤပီၢ်သရၣ်ခံလီၤနၤ, အသရၣ်ကွံာ်ဃီလၢန့ၣ်တကပၤဒီး ကွံာ်ဃီယဲလီၤ, အသရၣ်ဆ့ၣ်နီၤဒီးစီၤဖါကုဆ့ၣ်နီၤယဲလီၤနၤ ဘျီညါန့ၣ်ဒုး ဖဲန့ၣ်တပျၢ်ဘျီန့ၣ် သၣ်လီၤတဲန့ၣ် ကွၢ်စူၣ်ထီၣ်လၢတၢ်ဖီခိၣ်န့ၣ် အါ, ဖဲန့ၣ်ဆၢကတီၢ်န့ၣ် ဖျါထီၣ်ဝဲဒၣ်လၢ အဝဲအဲၣ်မံၤဟူနာ်က့တယံာ်ဘၣ် ယဲၢ်ဆူမဲာ်ညါယဲၢ်ဂၤတဂၤ ဃုဂၤတဂၤဖဲန့ၣ်ဘျီန့ၣ် ပှၤကပျဲလီၤဝဲဒၣ်အဲၣ်မံၤဟူဆူဘီၣ်သိၣ်အကျါအံၤလီၤနၤ. ပှၢ်ဖဲန့ၣ်ဆၢကတီၢ်ဒီး ပှၢ်သၣ်လီၤတဲကွၢ်ထီၣ်ပှၤတဂၤဒုး အဲၣ်မံၤဟူနၤ ယပျဲၢ်ဖိအဲၣ်မံၤဟူလီၤတံၢ်တၢ်ဟီ ပှၤတဂၤဒုး အိၣ်က့ၤဃိၣ်သံဃဲသံဒီး အ့ ကၢ်ဂ့ၤလံနၤ, ပှၢ်ဖဲန့ၣ်န့ၣ် တဲဝဲ အဲၣ်မံၤဟူန့ၣ် ကွၢ်စူၣ်လီၤဒၣ်ဆူ ပှၤကမျၢၢ်ကျါလၢပှၤဒဲစုပှၤကိးပသူသီၣ်အကျါန့ၣ်န့ၣ် တဲဝဲ အဲၣ်မံၤဟူန့ၣ် ကွၢ်စူၣ်လီၤဒၣ်ကယီကယီဖဲန့ၣ်န့ၣ် သၣ်လီၤတဲန့ၣ်ကွၢ်ထီၣ်ဝဲဒၣ်ဆူ အဲၣ်မံၤဟူအိၣ်န့ၣ် တဲဝဲ ထံၣ်လိာ်သးလံတဘျီညါန့ၣ်န့ၣ် အါ တဆိကမိၣ်သးဒုးတပျၢ်ဖိဒုး သၣ်လီၤတဲဒုးဒွးဝဲဒုး ပှၤအံၤဒုးကတုၤဝဲဒၣ်ဖဲ ဘီၣ်သိၣ်တဒူၣ်အံၤ အဆါအီၣ်လီၤ အဃိန့ၣ်ဒုးပှၢ်နၤ တပ့ၢ်ဘၣ်နၤတၢ်ဝဲဒုး ဒီးဖဲန့ၣ်န့ၣ် သၣ်လီၤတဲန့ၣ် ကွၢ်စူၣ်ထီၣ်ဃဲဃဲနၤ, ကွၢ်ဒီးကတၢ်ကပီၤကပၤလံဝါလံဝါန့ၣ်, ပှၢ်ဘၣ်မၤကယၤလဲၣ် တၢ်ဝဲဒုး ယပျဲၢ်ဖိတဂၤဒုး ဘီၣ်သိၣ်ကအီၣ်ဝဲနၤ, ဘၣ်ဆၣ်မ့မ့ၢ်ဝဲဒၣ်လၢတဲဝဲဒၣ်ဖဲန့ၣ်န့ၣ် ကစီၤပၤန့ၣ် ဆ့ၣ်နီၤလၢတၢ်ကပၤမ့ၢ်ဂ့ၤ, ကစီၤပၤဖိမုၣ်မ့ၢ်ဂ့ၤ, ကစီၤပၤမါမ့ၢ်ဂ့ၤ, ကစီၤပၤသံၣ်ဖိသံၣ်မါမ့ၢ်ဂ့ၤ, ကစီၤပၤဖိအလံၤရၢန့ၣ်န့ၣ် အိၣ်ညါလၢတၢ်ကပီၤကပၤန့ၣ် ဒီဒူၣ်န့ၣ်, နံၤကဝဲၢ်ပျီကဒီးသူၣ်ဝံၣ်သးဆၢကိးပသူနၤ ပှီၢ်တပုၢ်ပှီၢ်တပၢ်ဒ့ဒၣ်သူၣ်ဝံၣ်သးဆၢဒၣ်နီၤကိးပသူနီၤ ပှၢ်နံၤကဝဲၢ်ပျီကဒီးကလၢ်လၢ ဘီၣ်သိၣ်လူၤအီၣ်ဝဲဒၣ်ပှၤကညီန့ၣ် တဲဝဲ ပှၤစံၣ်ဝ့ၢ်ဝီၤလၢ ပှၤပျံၤတၢ်ဖုးတၢ် ပှၤစံၣ်ဝ့ၢ်ဝီၤဆၢကတီၢ်ဒီး အဝဲသ့ၣ်တဖၣ်န့ၣ် ထံၣ်ဝဲဒၣ်လၢဘီၣ်သိၣ်လူၤပှၤကညီ လူၤအီၣ်ပှၤကညီဒီး ပှၢ်နံၤဝဲၢ်ပျီကဒီးနံၤဘၣ်ဝဲဒၣ်ပှၤဒူၣ်န့ၣ်လီၤ တဲဝဲ. မ့မ့ၢ်လၢ ဘီၣ်သိၣ်လူၤအ့ၣ်ပှၤကညီတရၢန့ၣ်ဒုး စံၣ်လၢတၢ်သူၣ်ပျံၤသးဖုးပူၤဒီး ဘီၣ်သိၣ်လူၤအီၣ်တဂၤတဂၤအဃိန့ၣ်န့ၣ် တဲဝဲ, အဝဲသ့ၣ်တဖၣ်န့ၣ် နာ်က့န့ၣ် ပျံၤတၢ်လီၤ တဲဝဲ. မ့မ့ၢ်လၢ ဘီၣ်သိၣ်တအီၣ်ဒံးအီၤတဒူၣ်ဘၣ်န့ၣ်ဒုး အီၣ်ဒံးအီၤဘၣ်တဒူၣ်န့ၣ်ဒုး အိၣ်ဒံးတဂၤတဂၤရဲၣ်လီၤသးလၢ ပှၤကလဲၤဆွံနုာ်ဝဲဒၣ်လၢဘီၣ်သိၣ်အီၣ်ပှၤကညီအလီၢ်ကျါန့ၣ်ဒုး ပှၤတဒူၣ်န့ၣ်ဒုး ပျံၤတၢ်ကနီၤကရဲၣ်, ပှၤတနီၤနီၤဒုး ဆံၣ်အ့ၣ်ဆါဘၣ်သး ဆံၣ်ဆါဘၣ်သးလီၤ ပျံၤတၢ်န့ၣ်. ဒီးမ့မ့ၢ်လၢသၣ်လီၤတဲကွၢ်ထီၣ်ဝဲဒၣ်အသရၣ်အပျဲၢ်ဖိအဲၣ်မံၤဟူဒုး ပှၤတဂၤဒုး ဘၣ်မနုၤဃိလၢ ပှၤဟဲဆွံနုာ်အီၤဆူတၢ် ပှၤကဟဲဆွံနုာ်အီၤဖဲလဲၣ်နၤ, ဘၣ်မနုၤဃိလဲၣ်န့ၣ် တၢ်တဲဝဲဒၣ်လၢ အဲၣ်မံၤဟူန့ၣ်န့ၣ် မုၢ်တနံၤဝဲဒၣ်လၢကစီၤပၤတၢ်မၢအီၤလၢတၢ်ဖီကၠီၤတၢ်န့ၣ်န့ၣ် တဲဝဲ, ကစီၤပၤမၢအီၤယံာ်ထီၣ်ယံာ်ထီၣ်အနံၣ်ယံာ်ထီၣ်အလါယံာ်ထီၣ်ဘျီန့ၣ် တဲဝဲဒၣ် အဲၣ်မံၤဟူန့ၣ် အဲၣ်ဒိးဟဲက့ၤဝဲဒၣ်ဆူ အကစၢ်ဟံၣ် အကစၢ်ဃီ အကစၢ်တၢ်လီၢ် အကစၢ်ကျဲယဲလီၤနၤ. ဒီးအိၣ်စ့ၢ်ကီးဒီးအပၢ်သးပှၢ်တဂၤ တဲဝဲ အဲၣ်မံၤဟူန့ၣ် အဲၣ်ဒိးက့ၤထံၣ်ဘၣ်အပၢ်သးပှၢ်တဂၤစ့ၢ်ကီးလီၤ. ဘၣ်မနုၤဃိလဲၣ်န့ၣ် ဘၣ်ဂ့ၤဘၣ်နၤဂ့ၤယၤဂ့ၤစ့ၢ်ကီးလီၤ. ပမ့ၢ်လီၤဖးယံၤဒီးပမိၢ်ပပၢ်ယံာ်ထီၣ်ယံာ်ထီၣ်ဘျီန့ၣ် ပအဲၣ်ဒိးထံၣ်ဘၣ်ပမိၢ်ပပၢ်စ့ၢ်ကီးလီၤ. အဃိန့ၣ်ဒီးအဲၣ်မံၤဟူနာ်က့သ့ၣ်န့ၣ် အဲၣ်ဒိးထံၣ်ဘၣ်အမိၢ်အပၢ်လီၤ. အဲၣ်ဒိးထံၣ်ဘၣ်အပၢ်စ့ၢ်ကီးလီၤ တဲဝဲ. အပၢ်အိၣ်ဂ့ၤတဂၤလၢကစၢၢ်ခိၣ်န့ၣ် တုၤမ့ၢ်လၢအဲၣ်မံၤဟူန့ၣ် ဃ့ဝဲဒၣ်ခွဲးဆူကစၢ်စီၤပၤအိၣ်လၢတဲဝဲ, ကစၢ်စီၤပၤဧၢ, ယအဲၣ်ဒိးက့ၤဆူယပၢ်အိၣ်နၤ, ယကက့ၤဟးတကၠိဖိတလီၢ်ဖိလီၤ. ယကက့ၤအိၣ်ဝဲဒၣ် 2 နွံ, မ့ၢ်ဝံၤဒီး ယကဟဲက့ၤကဒါဆူနအိၣ်တၢ်လီၢ်တၢ်ကျဲလီၤနၤ. စးထီၣ်ဖဲဘျီန့ၣ် ကစၢ်စီၤပၤန့ၣ် တအဲၣ်ဝဲဒၣ်က့ၤဘၣ်တဲဝဲ, တအဲၣ်ဝဲဒၣ်အဲၣ်မံၤဟူတဂၤန့ၣ် က့ၤဆူကစၢၢ်ခိၣ်ဆူအပၢ်အိၣ်ဘၣ်နၤ. တကးဒံးဘၣ်န့ၣ် အဲၣ်မံၤဟူန့ၣ် တဲကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်ဒ် နမၢယဖီန့ၢ်စၢၤနၤတၢ်နံၣ်ပှဲၤအလါပှဲၤန့ၣ် နတဟ့ၣ်သူယၤကျိၣ် နတဟ့ၣ်သူယၤစ့နီတဘးဘၣ်. ယဃ့နစ့တစဲးတမှဲၤလၢ ယကအဲၣ်ဒိးမၤစၢၤဝဲဒၣ်ယမိၢ်ယပၢ်, ယအဲၣ်ဒိးမၤစၢၤဝဲဒၣ်ယပၢ်န့ၣ်တဲဝဲ, နတဟ့ၣ်လီၤယၤနီတဘျီဘၣ်. အဃိန့ၣ် ယမၤန့ၢ်နတၢ်မၤတမုာ်လၢၤဘၣ်, ယဖီန့ၢ်စၢၤနၤတၢ်တမုာ်လၢၤဘၣ်နၤ. ဒီးတုၤမ့ၢ်လၢအဝဲ အဲၣ်မံၤဟူန့ၣ် တဖီန့ၢ်ကစၢ်စီၤပၤတၢ်လၢၤဘၣ်. ကစၢ်စီၤပၤန့ၣ်သူၣ်ပှံထီၣ်သးပှံထီၣ်လံနၤ တဘျီညါန့ၣ်ဒုး ဖဲဘျီန့ၣ် ကစၢ်စီၤပၤန့ၣ်ကွၢ်လီၤဝဲဒၣ် အဲၣ်မံၤဟူမဲာ်န့ၣ် တဲဝဲဒၣ် နမ့ၢ်တဖီန့ၢ်ယတၢ်ဘၣ်န့ၣ် နကဘၣ်အိၣ်လၢထီၣ်ပူၤတဲဝဲ, သးကဆွံနုာ်နၤလၢထီၣ်ပူၤဘျီန့ၣ်တဲဝဲ, သးကဆွံနုာ်နၤလၢတၢ်ဒုးဃာ်အလီၢ်ဘျီန့ၣ် သးကဒုးကဲထီၣ်နၤလၢဘီၣ်သိၣ်အဆၣ်လီၤ. ဖဲဘျီန့ၣ် အဲၣ်မံၤဟူန့ၣ်ဒွးဒီးမ့ၢ်သံဒီးသံဒၣ်ဝဲ မ့ၢ်ကဲထီၣ်ဘီၣ်သိၣ်အဆၣ်ဒီးကကဲထီၣ်ဒၣ်ဝဲတဘျီညါဒုးဒီးတလိၣ်လၢၤဘၣ်နၤ. ဖဲန့ၣ်ဆၢကတီၢ်ဘျီန့ၣ် ကစၢ်စီၤပၤနာ်က့ဒီး တၢ်မၢဝဲဒၣ်ပျဲၢ်ဖိပျဲၢ်လံန့ၣ် ဖီတံၢ်ဝဲဒၣ်အဲၣ်မံၤဟူန့ၣ်. ဖဲဘျီဒီးအဲၣ်မံၤဟူန့ၣ် တုၤမ့ၢ်လၢကစၢ်စီၤပၤဖဲန့ၣ်ဘျီဒီး တၢ်ဆွံနုာ်ဝဲဒၣ်လၢအဝဲ တၢ်ဒုးဃာ်အလီၢ်လၢထီၣ်ပူၤန့ၣ်, ဖဲဘျီဒီးမ့မ့ၢ်လၢ အဲၣ်မံၤဟူန့ၣ် တယံာ်တမီၢ်ဒီးကတုၤဝဲဒၣ်လၢအဲၣ်မံၤဟူခဲလၢာ်လီၤနၤ, ခဲခဲဒုး တယံာ်လၢၤဘၣ်န့ၣ် ကတုၤလၢအဲၣ်မံၤဟူလီၤ. ဒီးဘီၣ်သိၣ်တရၢၢ်န့ၣ်နာ်က့ မ့မ့ၢ်လၢအီၣ်ပှၤကညီတဒုတဂၤတဒုတဂၤရၢၢ်န့ၣ်န့ၣ်, လၢဘီၣ်သိၣ်တရၢၢ်န့ၣ်န့ၣ် ပှၤပျဲက့ၤဝဲကွ့ၢ်ကွ့ၢ်လီၤ အီၣ်ပှၤကညီမ့ၢ်ဝံၤတရၢၢ်န့ၣ်ဒုး ပှၢ်နၤကတုၤလီၤ တၢ်တဘျီညါဒုးကတုၤလၢ အဲၣ်မံၤဟူအတီၤလၢ ကကဲထီၣ်ဘီၣ်သိၣ်ဆၣ်ဒီးဘီၣ်သိၣ်ကအီၣ်က့ၤအီၤလီၤ အဆၢကတီၢ်န့ၣ်န့ၣ် တဲဝဲဒၣ်. မ့မ့ၢ်လၢသးလီၤတဲာ်ကွၢ်လီၤဒုး ပှၤပျဲလီၤဝဲဒၣ်ဘီၣ်သိၣ်လံနၤဧၢ, တၢ်တဘျီညါဒုး ဘီၣ်သိၣ်တဒုန့ၣ်ဒုး မ့ၢ်ဒိၣ်ဧါတဒိၣ်ဧါဒုး တဲဝဲဒၣ်အိၣ်ညါနွံပျၢ်န့ၣ် ပှၤတပြဲဒုးဘၣ် ဘီၣ်သိၣ်တဒုဒုး တမ့ၢ်ဘီၣ်သိၣ်ဖိဘီၣ်သိၣ်ကဲဘၣ် ဘီၣ်သိၣ်ဒိၣ်ကတၢၢ်လီၤ တဲဝဲဘီၣ်သိၣ်ခဲလၢာ် ခဲလၢာ်အကျါဝဲဒၣ်ဖဲဟဲအီၣ်ပှၤကညီကျါန့ၣ်အကျါန့ၣ် ဘီၣ်သိၣ်တဒုဒုးဒိၣ်ကတၢၢ်လီၤ တဲဝဲ. ဖဲမီၢ်န့ၣ် တဲဝဲဒၣ်ဒုးသးလီၤတဲာ်ကွၢ်လီၤထံဃီန့ၣ် တဲဝဲဒၣ် ပှၤဃဲၣ်လီၤဝဲဒၣ်အဲၣ်မံၤဟူလံ တဘျီညါန့ၣ်န့ၣ် ပှၤဃဲၣ်လီၤအဲၣ်မံၤဟူဘျီန့ၣ် ပှၤကပျဲလီၤအဲၣ်မံၤဟူဆူ ဘီၣ်သိၣ်တဒုန့ၣ်အအိၣ်န့ၣ် တဲဝဲ. ဖဲန့ၣ်န့ၣ် သးလီၤတဲာ်ခွဲးလီၤဝဲဒၣ်စီၤဖါကုန့ၣ် တဲဝဲ. ဖီၣ်ဃာ်တံၢ်န့ၢ်ကၠီထၢၣ်တဖျၢၣ်အံၤ တဲဝဲ. ဖီၣ်ဃာ်တံၢ်န့ၢ်ကၠီထၢၣ်တဖျၢၣ်မ့ၢ်ဝံၤလီၤန့ၣ် ကၠီကလဲၤလီၤမၤစၢၤဝဲဒၣ်ကၠီပျဲၢ်ဖိလီၤ. ပှၢ် ဖဲန့ၣ်စီၤဖါကုကွၢ်ထီၣ်ဝဲဒၣ်သရၣ်သးလီၤတဲာ်မဲာ်န့ၣ် တဲဝဲဒၣ်ဒ်အံၤနၤ, ကၠီဧၢ, နတၢ်အံၤဒုးနလဲၤမၤစၢၤတညီဘၣ်နၤ. ပှၤကညီဒီဒူၣ်ဒီထၢအကျါန့ၣ် နလဲၤစံၣ်လီၤလၢပှၤဒီဒူၣ်ဒီထၢအမဲာ်ညါယါတညီဘၣ်. ခဲကနမ့ၢ်လဲၤလီၤန့ၣ် တၢ်ကီတၢ်ခဲကဘၣ်နၤ, အါ သီၣ်တဂ့ၤ သီၣ်တဂ့ၤ, တၢ်ဆၢကတီၢ်တအိၣ်လၢၤဘၣ် လၢပဂီၢ်အံၤန့ၣ်, ပကဘၣ်လဲၤလီၤလီၤ. တၢ်ဝဲန့ၣ်န့ၣ် နသရၣ်ဒံး, တၢ်ဝဲန့ၣ်ယပျဲၢ်ခိၣ်ဆၢ, သးအဲၣ်မံၤဟူန့ၣ် နသ့ၣ်ညါဂ့ၢ်ဘၣ်ပှၤအံၤန့ၣ်ထံဆးလီၤနၤ. အဃိန့ၣ်န့ၣ် ယကလဲၤလီၤလူၤမၤစၢၤက့ၤအီၤထံၣ်ဧါနၤ, တၢ်အံၤဒုးတပ့ၢ်ဘၣ်နၤ, ကကဲထီၣ်ဘီၣ်သိၣ်တဒုအဆၣ်ဒုးတညီဘၣ်နၤ. ဖဲလီၤန့ၣ် တဲဝဲစီၤဖါကုန့ၣ် ဝံထီၣ်ဝဲဒၣ်သရၣ်သးလီၤတဲာ်ထၢၣ်တဖျၢၣ်လၢကွဲၤ တၢၢ်ကွဲၤအမဲာ်ကွဲၤထၢၣ်တဖျၢၣ်န့ၣ်ပူၤန့ၣ် ဝံထီၣ်ဝဲဃဲနၤ. ဘျီန့ၣ် သးလီၤတဲာ်ဖီၣ်ထီၣ်ဒီတဘ့ၣ်ဃီ ဝဲဒၣ်လၢအဖုပာ်တ့ၢ်နီၢ်လၢညါတဘ့ၣ်န့ၣ်န့ၣ် သးလီၤတဲာ်စံၣ်လီၤယဲလီၤနၤ. ဒီးလၢ ကစၢ်စီၤပၤအပျဲၢ်ဖိပျဲၢ်လံၤမ့ၢ်ဂ့ၤ, ကစၢ်စီၤပၤအဖိအမါမ့ၢ်ဂ့ၤ, ပှၤအပျဲၢ်ခိၣ်ဆၢၣ်တကျါန့ၣ် ဒဲစုပှီၢ်ခီၣ်ပှၢ်ကိးပသူကလၢ်န့ၣ် ဘီၣ်သိၣ်ကအီၣ်ဝဲဒၣ်စီၤဖါကုလီၤ. ကစၢ်စီၤပၤသူၣ်ခုသးခုဒဲစုပှီၢ်ခီၣ်ရၢ်, ကစၢ်စီၤပၤတဲဝဲဒၣ်ဒ်အံၤနၤ, ဘၣ်ပိာ်လီၤနထံၣ်ဘၣ်, ယမၢနဖီန့ၢ်တၢ်န့ၣ် နတဖီန့ၢ်တၢ်ဘၣ်အဃိန့ၣ်န့ၣ် တနံၤညါဒုးနကသံဝဲဒၣ်လၢဆူ ယဘီၣ်သိၣ်ဖးဒိၣ်တဒုယၤအိၣ်လီၤနၤ. တဲဝဲဒၣ်ဘီၣ်သိၣ်တဒုန့ၣ်န့ၣ် ကစီၤပၤဝ့ၢ်တဝ့ၢ်န့ၣ်အပူၤန့ၣ် ဘီၣ်သိၣ်လၢအဒိၣ်ကတၢၢ်တဒုဒီး ကစီၤပၤအဲၣ်ဝဲဒိၣ်ကတၢၢ်လီၤ ဘီၣ်သိၣ်တဒုန့ၣ်န့ၣ်, ပှၤနွံပျၢ်န့ၣ် တဲဝဲနကွၢ်ဒံးဂီၢ်ဒီးအမဲာ်န့ၣ် နွံပျၢ်န့ၣ် 12 ပျၢ်န့ၣ် တဲဝဲဘီၣ်သိၣ်တဒုန့ၣ် အမိၢ်ပှၢ်နွံပျၢ်ဒီးအမဲာ်န့ၣ် နွံပျၢ်အံၤလီၤ တဲဝဲ. ပှၤဖဲန့ၣ်ဘျီန့ၣ် မ့မ့ၢ်ဘၣ်ဃးလၢသးလီၤတဲာ်န့ၣ် စံၣ်လီၤညါ တဲဝဲ. ဒီးမ့မ့ၢ်လၢအဲၣ်မံၤဟူန့ၣ် ပှၤအိးထီၣ်တြဲၤလီၤန့ၣ် တဲဝဲဒၣ် အဲၣ်မံၤဟူန့ၣ် ပှၤထူလီၤတဲာ်အီၤဆူ ဘီၣ်သိၣ်တဒုန့ၣ် အခီၣ်ထံးလီၤနၤ. လၢအဲၣ်မံၤဟူလီၤတဲာ်ဝဲထုးဒီးဘီၣ်သိၣ်တဒုန့ၣ် ကဟဲစံၣ်ဃီၤဆၢကတီၢ်လၢကပီၤတအံၣ်လီၤဝဲဒၣ် အဲၣ်မံၤဟူန့ၣ် တဲဝဲ, သးလီၤတဲာ်နၤတခွ့လီၤတုၤဖြးဝဲဒၣ်လၢဘီၣ်သိၣ်တဒုန့ၣ်အကပၤန့ၣ် တဲဝဲ. ဖဲဘျီန့ၣ် သးလီၤတဲာ်န့ၣ် ဖီၣ်ထီၣ်ဝဲဒၣ်ဒီတဘ့ၣ်န့ၣ်ဒီး ဆဲးထီၣ်ဝဲဒၣ်ဘီၣ်သိၣ်တဒုန့ၣ်အကိာ်ဘိန့ၣ် တဲဝဲဒၣ်, ကအိၣ်ကနၤဖဲန့ၣ်, ဖဲန့ၣ်ဘျီန့ၣ် သးလီၤတဲာ်န့ၣ် ဖှဲးဝဲဒၣ်ဘီၣ်သိၣ်တဒုန့ၣ်အကိာ်ယူၢ်န့ၣ် ပြးကနၤဖဲန့ၣ် ဘီၣ်သိၣ်တဒုန့ၣ် အခိၣ်သၣ်ဃံလီၤတဲာ်ဖၢးလီၤနၤ. တုၤမ့ၢ်လၢဘီၣ်သိၣ်တဒုန့ၣ် အခိၣ်သၣ်ဃံလီၤတဲာ်ဝဲဒၣ်ဝဲလီၤန့ၣ် တဲဝဲ, ပရံသးမ့ၢ်ဂ့ၤ, ပှၤကညီဖိပှၤထံဖိကီၢ်ဖိကမျၢၢ်လၢအကိးပသူထီၣ်ညါ, ဝ့ၤဝ့ၤဝါဝါ ပှီၢ်တပုၢ်ဧါ မ့ၢ်ဒဲးမုၢ်ဒဲးဘီအသီၣ် ဖီဖီဖးဖး ကျိကျိကျါကျါ ကျ့ကျ့ကျိကျိကျါန့ၣ်န့ၣ် ပှၤကညီတဒူၣ်န့ၣ်ဒုးဘှ့ၣ်လၢကၠီနၤ, က စၢ်စီၤပၤနာ်က့ဒုး ဘှ့ၣ်ဆွံးတဘျီန့ၣ်ဒုး တသီၣ်တသဲပှၤတသီၣ်နီတဂၤလၢၤဘၣ်. တုၤမ့ၢ်လၢသၣ်လီၤတဲလဲၤကျီဝဲဒၣ်ဘီၣ်သိၣ်တဒုန့ၣ် ကိာ်ဘိထီၣ်တဲထုးလီၤန့ၣ်န့ၣ် တဲဝဲ ပှၤ မ့မ့ၢ်လၢအဲၣ်မံၤဟူဒုးကီၢ်ဃာ်လီၤဘၣ်ဘၣ်ဝဲန့ၣ် ဒွးဒုးဘီၣ်သိၣ်အီၣ်လံ တၢ်တဘျီညါဒုး ပှၤ အဲၣ်မံၤဟူန့ၣ်ကြၢးလီၤသးအိၣ်ဃိဒိၣ် ကနၣ်ကဘံၣ်လီၤအမဲာ်န့ၣ် တၢ်တသီၣ်တသဲနီတမံၤလၢၤဘၣ်ဘျီန့ၣ် တဲဝဲဒၣ် အဲၣ်မံၤဟူန့ၣ် ဆိကမိၣ်သးလၢဘီၣ်သိၣ်တဒုကအီၣ်ယၤဆံးလဲၣ် ကအီၣ်ယၤဆံးလဲၣ်. ဖဲလီၤန့ၣ် ပရံသးတသီၣ်နီတဂၤလၢၤဘၣ် ပှၤကလုၢ်တသီၣ်နီတဂၤလၢၤဘၣ်လီၤန့ၣ် အဲၣ်မံၤဟူကွၢ်စူၣ်ထီၣ်လၢ အမဲာ်သၣ်ချံကဆိးန့ၣ် ပှၤကွၢ်ထီၣ်ဝဲ ဘီၣ်သိၣ်တဒုရ့းလီၤတတဲာ်ခီၣ်ဒ့ထဲ ထဲအခိၣ်သၣ်ဃံတဖျၢၣ်လီၤမၢ်လံ. ဖဲမလီၤန့ၣ် အဲၣ်မံၤဟူန့ၣ် ပှၤကွၢ်စူၣ်ထီၣ်တၢ်ဃဲ ဝံၣ်ဒီးခိၣ်ကယီ ကယီကွၢ်တၢ်အ့ တၢ်ရၤအံၤသရၣ်သၣ်လီၤတဲာ်မၢ ဝံၣ်စးထီၣ်ဖဲလီၤန့ၣ် အဲၣ်မံၤဟူန့ၣ် ဂဲၤဆၢထီၣ်ညါချ့တကနၤ ကံၣ်ဃီဖီဟုဝဲဒၣ်သရၣ်လီၤတဲာ်န့ၣ် သၣ်လီၤတဲာ်န့ၣ်တဲဝဲ သရၣ်သၣ်လီၤတဲာ်ဧၢ ပှၤတၢ်ဘျုးတၢ်ဖှိၣ်ဃီလၢနဟဲမၤစၢၤယၤလီၤနၤ စးထီၣ်ဖဲန့ၣ်န့ၣ် တဲဝဲဒၣ် ပှၤ အဲၣ်မံၤဟူန့ၣ်ဒုးဆ့ၣ်နီၤဟီၣ်ဝဲဒၣ်ဆူ ဆ့ၣ်နီၤဟီၣ်ဝဲဒၣ်လၢ အသရၣ်သၣ်လီၤတဲာ်ခီၣ်ထံးလီၤနၤ. သရၣ်သၣ်လီၤတဲာ်တၢ်ကွၢ်လီၤဝဲဒၣ်အဲၣ်မံၤဟူန့ၣ်တဲဝဲ တၢ်ဆၢကတီၢ်တအိၣ်လၢနကဘၣ်ဆ့ၣ်နီၤလၢခီၣ်ထံးဒီးဟီၣ်ဘၣ် တၢ်ထီၣ်မ့ၢ်ချ့ကဲးစံၣ်ထီၣ်လၢကၢခိၣ်တကပၤန့ၣ်တဲဝဲ. ဖဲမလီၤန့ၣ် အဲၣ်မံၤဟူနာ်က့ဒီး ကစၢ်စီၤပၤတၢ်လီၢ်တၢ်ကျဲထီၣ်န့ၣ် အဲၣ်မံၤဟူဟးဘၣ်လၢာ်ဒီး အဲၣ်မံၤဟူက့ၤစံၣ်ထီၣ်ဆူပှၤကမျၢၢ်ကျါတကပၤဘျီန့ၣ် တဲဝဲဒၣ် ဘၣ်ဃးဖဲန့ၣ် သၣ်လီၤတဲာ်နၤစံၣ်ပီထီၣ်အဲၣ်မံၤဟူခံလီၤ. စံၣ်ထီၣ်ဘျီန့ၣ် တဲဝဲဒၣ်ကစၢ်စီၤပၤန့ၣ်ဟ့ၣ်လီၤတၢ်ကလုၢ်ဖဲန့ၣ်န့ၣ် တဲဝဲ ဖီၣ်မုၢ်ချုးမၤသံခံဂၤလၢ တဲဝဲ ပှၤခံဂၤန့ၣ် ဖီၣ်မုၢ်ချုးမၤသံတဲဝဲ. အဲၣ်မံၤဟူက့ၤစံၣ်ထီၣ်ဘျီန့ၣ် သၣ်လီၤတဲာ်စံၣ်ထီၣ်ပီခံဘိးဘိးဘျီန့ၣ် တဲဝဲဒၣ်က့ၤစံၣ်ထီၣ်တုၤလၢကၢခိၣ်ဘျီန့ၣ် ပှၤဟဲလီၤ တဲဝဲဒၣ်ကစၢ်စီၤပၤပျဲၢ်ဒူၣ်န့ၣ် ဟဲလီၤဝဲလီၤဝဲဒၣ်သၣ်လီၤတဲာ်ဒီးအဲၣ်မံၤဟူဖဲန့ၣ်န့ၣ် ဖဲန့ၣ်န့ၣ် သၣ်လီၤတဲာ်ကွၢ်ဝဲဒၣ်ကစၢ်စီၤပၤပျဲၢ်ဒူၣ်န့ၣ် အမဲာ်လီၤန့ၣ် တဲဝဲဒၣ်ဒ်အံၤနၤ, သုမ့ၢ်အဲၣ်ဒိးသံဒီးဟဲတဲဝဲ, သုမ့ၢ်တအဲၣ်ဒိးသံဘၣ်ဟီန့ၣ် မၤစိာ်မၤဘှံးဘှးပှၤတဂ့ၤ, ပျဲပကျဲန့ၣ် ပကစၢ်ကျဲ ပကစၢ်ပကလဲၤဒၣ်ဝဲလီၤ. ဖဲန့ၣ်ကစၢ်စီၤပၤပျဲၢ်တနီၤနီၤန့ၣ် ဒုးပျံၤဝဲဒၣ်သၣ်လီၤတဲာ်လီၤ. ဒီးတနီၤနီၤဒုး ဟဲလီၤဝဲဒၣ်န့ၣ် ဆူသၣ်လီၤတဲာ်အိၣ်ဒီးကကျီဝဲဒၣ်သၣ်လီၤတဲာ်ဒီးအဲၣ်မံၤဟူဖဲန့ၣ်န့ၣ်, သၣ်လီၤတဲာ်ကျီတထံၣ်န့ၣ် တဂၤန့ၣ် တဲဝဲတဲခံကုာ် ခံကုာ် ခံကုာ်ဒၣ်ရဲၣ်န့ၣ်, ဖဲန့ၣ်ဆၢကတီၢ်န့ၣ် ကစၢ်စီၤပၤပျဲၢ်တနီၤနီၤန့ၣ် ဒုးကွၢ်ဒၣ်ရဲၣ် ပှၤတဂၤဒုးမၤတဘူၣ်ဘၣ်နၤ, မၤတနၢၤလၢၤဘၣ်, ကျီတနၢၤလၢၤဘၣ်, မ့ၢ်ပှၤတဂၤဒုးလိၣ်မၤဘၣ်နၤ, ပှၤတမၤဘူး ပှၤအိးထီၣ်န့ၢ်ဝဲဒၣ်သၣ်လီၤတဲာ်တြဲၤန့ၣ် ကျဲန့ၣ်ဖြးဖြးလီၤနၤ. သၣ်လီၤတဲာ်န့ၣ်ဖျိးတုၤလၢ နူၢ်ပူၤစီၤပူၤ အကပၤတၢ်လီၢ်တတီၤဘျီန့ၣ် တဲဝဲ, မ့မ့ၢ်လၢစီၤဖါကုဒုး တုၤမ့ၢ်လၢအသရၣ်ဒီး အသရၣ်သၣ်လီၤတဲာ်ဖျိးလီၤန့ၣ် တၢ်ဝံထီၣ်ဝဲဒၣ်သရၣ်သၣ်လီၤတဲာ်ထၢၣ်တဖျၢၣ်န့ၣ် နာ်က့ဒုး ဒ်သိးသရၣ်မၢလီၤအသိးန့ၣ်ဒုး တဲဝဲ စီၤဖါကုန့ၣ်မၤဝဲထံဆးနီၤလီၤနၤ. စီၤဖါကုန့ၣ်ဖျိးပီသရၣ်ခံ လူၤပီကၠိသရၣ်အံၤလီၤနၤ. ကဲလူၤ အဝဲသၣ်လီၤတဲာ်နာ်က့ဒုး စံၣ်ဖဲန့ၣ်န့ၣ် စံၣ်အိၣ်ခူသူၣ်လံနၤ. စီၤဖါကုလူၤလံနၤ, စီၤဖါကုစံၣ် စံၣ် စံၣ် စံၣ်တုၤလၢ သရၣ်သၣ်လီၤတဲာ်စံၣ်လီၤမၢ်လီၤဘျီန့ၣ် စီၤဖါကုကိးပသူထီၣ်လံနၤ. ဝ့ၢ်ကၠီသရၣ်, ဝ့ၢ်သရၣ်တဲဝဲ, သုအိၣ်ဖဲလဲၣ်နၤ. စီၤဖါကုတဲဝဲ, တထံၣ်သုလၢၤဘၣ်ဒုး လဲၤစံၣ်ဘၣ်လၢၤဝဲလဲၣ်တဘျီညါဒုး. ဖဲန့ၣ်တဲဝဲဒၣ် သၣ်လီၤတဲာ်န့ၣ်ကိးထီၣ်လံ, လၢအံၤ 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 မၤမ့ၢ်ချ့နၤ. စီၤဖါကုတၢၢ်လံနၤ, တူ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  စီၤဖါကုနာ်က့ဒုး ပှၤချ့လီၤ ပှၤဖးန့ၣ်ဒုး, နီၢ်ဆံးနာ်က့သ့ၣ်ချ့တံၢ်နၤ, စံၣ်ဃီၤဝဲဒၣ်ဆူ အသရၣ်သၣ်လီၤတဲာ်အိၣ်ဝံၤဘျီန့ၣ် တဲဝဲဒၣ်, ဖဲန့ၣ်သၣ်လီၤတဲာ်န့ၣ် ကွၢ်လီၤဝဲဒၣ်အဲၣ်မံၤဟူမဲာ်တဲဝဲဒၣ်ဒ်အံၤ ဒီးမၤယါလီၤနၤအံၤ ပဘၣ်စံၣ်လီၤသု, ပမ့ၢ်တစံၣ်ဘၣ်ဒုးညီလၢၤဝဲနၤ. စီၤဖါကုကွၢ်ဃီၤလၢတၢ်ကပၤန့ၣ် အပၢ်လ့ၣ်တခိၣ်န့ၣ်န့ၣ်, ဒီးအကျီၢ်ပနၢ်အကျီၢ်ခံဆိန့ၣ်ဒုး အိၣ်ဖဲန့ၣ်တလီၤနၤ. ပှၤ သၣ်လီၤတဲာ်ဝၣ်ဃီၤဆူလ့ၣ်ခိၣ်လီၤန့ၣ် တဝဲကျီဧၢတၢၢ်, ဒိးထီၣ်ပီလီၤသးခံန့ၣ် စီၤဖါကုတဂၤဒီးအဲၣ်မံၤဟူတဂၤဒီးသၣ်လီၤတဲာ်သၢဂၤန့ၣ် ပီလီၤသးခံဒီပျဲၢ်ဒီသရၣ်ခံဂၤန့ၣ်ဒုးတၢၢ်လီၤနၤ. ဖဲမ့ၢ်န့ၣ် ကစၢ်စီၤပၤတဂၤန့ၣ်ဒုးကၠီၣ်ထံလီၤသးနၤ. ကစၢ်စီၤပၤတဂၤန့ၣ် သူၣ်ဘၣ်ဒိသးဘၣ်ဒိဝဲဒၣ်လၢ အဘီၣ်သိၣ်ဖးဒိၣ်ဝါတဒုန့ၣ်သံဝဲဒၣ်လီၤတဲဝဲ. ဘီၣ်သိၣ်ဖးဒိၣ်ဝါတဒုန့ၣ် အိၣ်ဝဲဒၣ်နွံပျၢ်န့ၣ် အမိၢ်ပှၢ်န့ၣ် ဒီးအမဲာ်န့ၣ်နွံပျၢ်အံၤလီၤတဲဝဲ. ကစၢ်စီၤပၤအဲၣ်ဝဲဒိၣ်ကတၢၢ်နၤ, စးထီၣ်ဝဲန့ၣ် ကစၢ်စီၤပၤတဂၤဒုးသူၣ်ဘၣ်ဒိသးဘၣ်ဒိတဲဝဲ. တၢ်ဟ့ၣ်လီၤတၢ်ကလုၢ်လၢအပျဲၢ်ဖိပျဲၢ်လံၤလၢအပျဲၢ်ခိၣ်ဆၢၣ်သ့ၣ်တဖၣ်န့ၣ် အိၣ်တဲဝဲဒၣ်လူၤတဲဝဲ, လူၤမၤသံန့ၢ်သးဝဲဒၣ်ပှၤလၢ အဟဲမၤသံဝဲဒၣ်သး ဘီၣ်သိၣ်ဖးဒိၣ်တဒုအံၤန့ၣ်တဲဝဲ. လူၤတဲဝဲ, ဒီးလူၤဝဲဒၣ်ဒီးအဲၣ်မံၤဟူတဂၤန့ၣ် မုၢ်ချုးန့ၣ်တဲဝဲ ပာ်မူနီတစဲးတဂ့ၤ. အကီတဖံးန့ၣ် ကိးန့ၢ်သးသၢကဒါလွံၢ်ကဒါတဲဝဲ. အဃိန့ၣ်ဒီး ပျဲမူနီတဂၤတဂ့ၤ တဲဝဲ စံၣ်လူၤန့ၢ်က့ၤသးလီၤနၤ. စးထီၣ်ဖဲဘျီန့ၣ် ကစၢ်စီၤပၤအပျဲၢ်ဖိ အပျဲၢ်ခိၣ်ဆၢၣ် အပျဲၢ်ဖိပျဲၢ်လံၤတရၢန့ၣ် ဒိးထီၣ်ကသ့ၣ် ဒိးထီၣ်ကဆီ ဒိးထီၣ်လ့ၣ် ဒိးထီၣ်ကျီ ဒိးထီၣ်ပနၢ်န့ၣ် လူၤဝဲဒၣ်သၣ်လီၤတဲဒီးအဲၣ်မံၤဟူဒီးစီၤဖါကုၢ်သၢဂၤန့ၣ်လီၤနၤ. လီၤဝဲလံ တဲဝဲဒၣ် မ့မ့ၢ်သၣ်လီၤတဲဒီးအဲၣ်မံၤဟူဒီးစီၤဖါကုၢ်န့ၣ်ဒုး ဒံတကုာ် စံၣ်တကုာ်ဘျီန့ၣ် တဲဝဲဒၣ် တၢ်ဘ့ၣ်လီၤဝံၤကျီ တၢ်ဘ့ၣ်လီၤဝံၤအကလံၣ် တၢ်ဘ့ၣ်ဘ့ၣ်လီၤဝံၤဒၣ်လ့ၣ်ရၢဘျီန့ၣ် တၢ်ကၢထီၣ်ခံန့ၣ် ဖျိးဝဲဒၣ်လၢခီၣ်သၢဂၤန့ၣ် လဲၤဝဲဒၣ်ဆူပှၤသဝီပူၤလီၤနၤ. လဲၤဆူပှၤသဝီဘျီန့ၣ် သၣ်လီၤတဲလဲၤဆူသဝီတဖျၢၣ်အပူၤဘျီန့ၣ် တဲဝဲဒၣ် တၢ်ကွၢ်လီၤပှၤသဝီဖိတကျါန့ၣ်မ့ၢ်တဲဝဲဒၣ်ဒ်အံၤ, မုၢ်ဂၢ်ဖါတံၢ်သ့ၣ်ဧၢ, ပှၤပကစံၣ်အိၣ်ခိးသူၣ်ဘၣ်စၢၤဖဲအံၤ, ဒီးကစၢ်စီၤပၤပျဲၢ်ဖိပျဲၢ်လံၤတကျါန့ၣ်န့ၣ် မ့ၢ်ဟဲတုၤဘၣ်ဖဲသဝီဖျၢၣ်အပူၤန့ၣ် ပှၤမ့ၢ်သံကွၢ်သုလၢ ပှၤထံၣ်ပှၤကညီသၢဂၤန့ၣ် တဘၣ်တဲလၢတထံၣ်နီတဂၤတဂ့ၤ တဲဝဲ. ဒီးပှၤသဝီဖိတကျါန့ၣ်နာ်က့ဒုး အၢၣ်လီၤဝဲဒၣ်ပြးပြးအံၤလီၤနၤ. တတဲယၤဘၣ် တတဲယၤဘၣ် ဖိဒိၣ်ခွါဧၢ ပတတဲယၤဘၣ်နၤ. စးထီၣ်ဖဲလီၤန့ၣ် သၣ်လီၤတဲဒီးအဲၣ်မံၤဟူဒီးစီၤဖါကုၢ်န့ၣ် ကၢထီၣ်ခံလဲၤထီၣ်ဝဲဒၣ်ဆူ တဲဝဲဒၣ်ပှၤဒၢးတဖျၢၣ်အပူၤတဲဝဲ. လဲၤထီၣ်အိၣ်ဃိဒိလီၤ ဖဲန့ၣ်ဆၢကတီၢ်န့ၣ်န့ၣ် စီၤဖါကုၢ်ဒုးအိၣ်ဃိဒိဃဲကနၤ ကွၢ်စူၣ်တၢ်ဃဲဃဲ, စီၤဖါကုၢ်ဒုး ဒွးဒုးတခဲဘၣ် လဲၤစံၣ်လီၤလၢတၢ်ခီၣ်ထံး လဲၤစံၣ်ဂဲၤလိာ်ကွဲလၢပှၤသီပှၤကျါသၣ်နၤ. စီၤဖါကုၢ်န့ၣ် တချုးလၢလဲၤစံၣ်ဂဲၤလိာ်ကွဲတဘၣ်န့ၣ် အသရၣ်သၣ်လီၤတဲတဲအီၤဒ်အံၤ, စီၤဖါကုၢ်ဧၢ, နလဲၤလီၤကွၢ်လၢပှၤသီပှၤကျါဒီး နမ့ၢ်ထံၣ်ပှၤလီၤတိၢ်လီၤဆီမိၢ်ဒီး ကစၢ်စီၤပၤပျဲၢ်မိၢ်န့ၣ်ဒီး နပလီၢ်သူၣ်ပလီၢ်သးတစဲးဖိယဲအီၤ ဒီးဟဲက့ၤတဲကျၢၤဘၣ်နသရၣ်က့ၤနၤ. ဖဲလီၤန့ၣ် စီၤဖါကုၢ်ဒုးမၤသးဒ်သိးပှၤကူၣ်ပှၤတကျၢၤပှၤတခီဘၣ်န့ၣ် လဲၤလီၤလၢပှၤကျါလီၤနၤ လၢပှၤသဝီဖိကျါန့ၣ် လဲၤလီၤလၢဘၣ်န့ၣ် တဲဝဲဒၣ် ဟးဂဲၤလိာ်ကွဲဒီးအဖိဒံဖိသၣ်န့ၣ်ဃဲဃဲနၤ. တကၠိဖိန့ၣ် ကစၢ်စီၤပၤပျဲၢ်တဒူၣ်န့ၣ် ဟဲနုာ်လီၤဆူသဝီပူၤန့ၣ် ဒီဖှဲးဘျီန့ၣ် တဲဝဲ ကိးလီၤဝဲပှၤဖိပှၤလံၤ ကိးလီၤဝဲဖိပှၤမါကယဲၢ် ပှၤအိၣ်လၢဟံၣ်ပူၤထီၣ်န့ၣ် ဘၣ်ဟဲလီၤကိးဂၤဒဲးလၢဒၢးခီၣ်ထံးန့ၣ် ပှၤလဲၤလီၤလီၤပြး ပြး ပြးဒူဖိသဝီဖိထီၣ်န့ၣ် လဲၤလီၤညီပြးန့ၣ် လဲၤလီၤဘျီန့ၣ် ပှၤတထံၣ်ဝဲဒၣ်အဲၣ်မံၤဟူဒီးသၣ်လီၤတဲဘၣ်နၤ. လၢအကျါန့ၣ်ဒုး စီၤဖါကုၢ်န့ၣ်အိၣ်ဖဲပှၤကျါလီၤနၤ တသီၣ်တသဲယဘၣ်. ဖဲန့ၣ်န့ၣ် တဲဝဲဒၣ် ကစၢ်စီၤပၤပျဲၢ်ခိၣ်ဆၢၣ်ရၤမၢယၢကနၤ အိၣ်ညါသူဆွ့ကနၤန့ၣ် ဟဲလီၤကွၢ်တၢ်လံၤဝါ လံၤဝါအီၣ် ကွၢ်တၢ်လီၤတိၢ်လီၤဆီဒိၣ်ဘၣ်လီၤန့ၣ် ကၢထီၣ်ခံန့ၣ် ဖျိးကဒါလီၤနၤ. ဘၣ်ဃးလၢကစၢ်စီၤပၤပျဲၢ်ခိၣ်ဆၢၣ်ရၤန့ၣ်ဒုး တၢ်ဒီးအဖိအလံၤတဒူၣ်န့ၣ် ပီၣ်လီၤလိာ်သးခံဒီးက့ၤကဒါအံၤလီၤ. စးထီၣ်ဘျီန့ၣ် အဲၣ်မံၤဟူဒီးသၣ်လီၤတဲန့ၣ် ကၢထီၣ်ခံဒီး စီၤဖါကုၢ်သၢဂၤန့ၣ် ပီၣ်လီၤသးခံလၢခီၣ်န့ၣ် လဲၤကဒါအံၤလီၤ တဲဝဲ. က့ၤတဲဝဲ က့ၤ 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 က့ၤလၢကျဲတကုာ်န့ၣ် တဲဝဲဒၣ် စီၤဖါကုၢ်န့ၣ် ကွၢ်ထီၣ်သရၣ်လီၤ သၣ်လီၤတဲမဲ တဲဝဲဒၣ် သရၣ်ဧၢ တဲဝဲ ပှၢ်တဘ့ၣ်အပူၤဒုးဘၣ်ဂီၤနၤ, ပကအိၣ်ဘှံးဖဲတပျၢ်သု တဲဝဲ. သၣ်လီၤတဲန့ၣ် အိၣ်ဘှံးဝဲယ့ၢ်လီၤနၤ, တုၤမ့ၢ်လၢစီၤဖါကုၢ်ကွၢ်ထီၣ်မဲာ်တဲဝဲအိၣ်ဘှံးလီၤန့ၣ်ဒီး အိၣ်ဘှံးဝဲန့ၣ် အဲၣ်မံၤဟူဆ့ၣ်နီၤလီၤန့ၣ် တဲဝဲဒၣ် တၢ်ကွၢ်ထီၣ်သရၣ်သၣ်လီၤတဲမဲ တဲဝဲဒၣ်ဒ်နၤ, ပှၢ် သရၣ်ဧၢ, ဆိကမိၣ်သးတၢ်အိၣ်မူတစိၤညါအံၤဒုးန့ၣ်သံလံ. တထံၣ်ဘၣ်မိၢ် တထံၣ်ဘၣ်ပၢ် တထံၣ်ဘၣ်ပုၢ် တထံၣ်ဘၣ်ဝဲၢ် တထံၣ်ဘၣ်သမူ တထံၣ်ဘၣ်သကိးလၢၤဘၣ်လဲၣ် တဘျီညါအံၤဒုး. နာ်က့န့ၣ် တဲဝဲဒၣ်လၢသၣ်လီၤတဲန့ၣ် ကွၢ်လီၤဝဲဒၣ်အဲၣ်မံၤဟူမဲာ်န့ၣ် တဲဝဲဒၣ်ဒ်အံၤ, တဘၣ်နီတမံၤတဂ့ၤ, တဘၣ်ဆိကမိၣ်ဆိကမိၣ်ဂီၤတၢ်နီတမံၤတဂ့ၤ, နသရၣ်ဟဲလူၤနၤတုၤလံ တဘျီညါအံၤဒုးန့ၣ် ဘၣ်ကိၢ်ဘၣ်ဂီၤလၢၤဘၣ်. တၢ်ဆိကမိၣ်ဒ်န့ၣ်ရၢန့ၣ် တဘၣ်ဆိကမိၣ်လၢၤတဂ့ၤ, ပီဂ့ၤနသရၣ်အခံန့ၣ် မးမးန့ၣ်ဝံၤလီၤနၤ. ဘၣ်ဆၣ်န့ၣ် တဲဝဲဒၣ် မ့မ့ၢ်ဝဲဒၣ်လၢအဲၣ်မံၤဟူန့ၣ် အဝဲလဲၤဖီန့ၢ်ဝဲဒၣ် ကစၢ်စီၤပၤတၢ်အီၣ်န့ၣ် တဲဝဲဒၣ် ကစၢ်စီၤပၤအဖိမ့ၢ်ဂ့ၤ, ကစၢ်စီၤပၤအမါမ့ၢ်ဂ့ၤန့ၣ် အဲၣ်ဘၣ်ဝဲဒၣ်အဲၣ်မံၤဟူန့ၣ်ကိးဂၤဒဲးလီၤ. ဘၣ်ဆၣ်န့ၣ် တဲဝဲဒၣ် မ့မ့ၢ်လၢ ကစၢ်စီၤပၤန့ၣ် ကွၢ်ဒၣ်အဲၣ်မံၤဟူတန့ၢ်ဘၣ်နၤ. ကွၢ်ဒၣ်အဲၣ်မံၤဟူတန့ၢ်ဘၣ် ဘၣ်မနုၤဃိလဲၣ်, တၢ်လၢအဲၣ်မံၤဟူန့ၣ် ဖီဒိၣ်ပိာ်ခွါဂ့ၤယဲဒီး ဖီတၢ်ဘျီန့ၣ် ကစၢ်စီၤပၤအမါမ့ၢ်ဂ့ၤ, ကစၢ်စီၤပၤအဖိမုၣ်မ့ၢ်ဂ့ၤန့ၣ် လဲၤဖီဘိးဝဲ လဲၤထီၣ်ဘိးဝဲဒၣ်ဒီးအဲၣ်မံၤဟူတၢ်န့ၣ် ယံာ်ထီၣ်ယံာ်ထီၣ်လီၤန့ၣ် ကစၢ်စီၤပၤတူၢ်ဝဲတန့ၢ်လၢၤယဘၣ်. ကစၢ်စီၤပၤနာ်က့န့ၣ် သူၣ်တမုာ်သးတမုာ်အဲၣ်မံၤဟူယဘၣ် တၢ်တဘျီညါန့ၣ်နာ်က့ဒီး ပှၤ ဖဲန့ၣ်ဆၢကတီၢ်န့ၣ်န့ၣ် ကစၢ်စီၤပၤကူၣ်ထီၣ်ဝဲဒၣ်လၢကမၤသံဒၣ်အဲၣ်မံၤဟူလီၤဒီး ပတုၤဝဲဒၣ်လၢအဲၣ်မံၤဟူန့ၣ် ကဘၣ်သံဆၢကတီၢ်ဘျီန့ၣ် သံတန့ၢ်လၢၤဘၣ်နၤ. ခီဖျိလၢအသရၣ်သၣ်လီၤတဲာ်လဲၤမၤစၢၤအီၤအဃိန့ၣ်န့ၣ်, ဒီးတဲဝဲတၢ်တဲဝဲဒၣ်လၢ ကစၢ်စီၤပၤအဖိမုၣ်အိၣ်တဂၤန့ၣ်န့ၣ် တဲဝဲဒၣ်တုၤမ့ၢ်လၢအဲၣ်မံၤဟူန့ၣ် စံၣ်ဖျိးထီၣ်ဝဲဒီးအသရၣ်သၣ်လီၤတဲာ်လီၤန့ၣ် ကစၢ်စီၤပၤအဖိမုၣ်အိၣ်တဂၤန့ၣ်န့ၣ် ကၢထီၣ်အခံလီၤန့ၣ် စံၣ်ယ့ၢ်လီၤတဲဝဲ, လဲၤစံၣ်ဖဲလဲၣ်စံၣ်ဖဲလဲၣ်ဒုးတသ့ၣ်ညါဘၣ် စံၣ်ခူသူၣ်ယ့ၢ်လီၤ, စံၣ်လူၤဃုဝဲဒၣ်အဲၣ်မံၤဟူလီၤနၤ. တဘျီညါဒုး ကစၢ်စီၤပၤဖိမုၣ်တဂၤန့ၣ်န့ၣ် ဒိးထီၣ်ဒီးကသ့ၣ်ဖးဝါတဒုန့ၣ် စံၣ်လီၤတဲဝဲ, ဒီးလၢကသ့ၣ်ဖးဝါလိၤန့ၣ် တဲဝဲဒၣ် ကစီၤပၤဖိမုၣ်န့ၣ် ကၠီဝဲဒၣ်ဒီးဒီခံဘ့ၣ်ယဲနၤ, စံၣ်လီၤတဲဝဲ ဒီဖုၣ်ဖုၣ်ဖိဘၣ်ဖဲတပျၢ်တၢ်န့ၣ်ခံဘ့ၣ်န့ၣ်, ပှၤစံၣ်ယဲလီၤနၤ ဟဲစံၣ်လူၤဃုဝဲဒၣ်အဲၣ်မံၤဟူယဲလီၤ. ဖဲန့ၣ်ဆၢကတီၢ်န့ၣ် သးလီၤတဲာ်ဒီးအဲၣ်မံၤဟူဒီး စီၤဖါကုန့ၣ် အိၣ်လၢပှၢ်ပူၤလီၤတၢ်နံၤန့ၣ်န့ၣ်, အိၣ်ဆ့ၣ်နီၤအိၣ်ဘှံးလၢပှၢ်ပူၤဆၢကတီၢ်န့ၣ်, ဖဲန့ၣ်န့ၣ် တၢ်ကွၢ်လၢတၢ်လီၢ်ခံန့ၣ် ကသ့ၣ်ဟဲသီၣ်တဒုနၤ, ကသ့ၣ်ဟဲကိးသီၣ်တဒု ကသ့ၣ်ဟဲကိးသီၣ်တဒုဘျီန့ၣ် ဖဲန့ၣ်ဆၢကတီၢ်န့ၣ် ပှၤအဲၣ်မံၤဟူကွၢ်စူၣ်လီၤလၢတၢ်ကဆိးဒီးသးလီၤတဲာ်ကွၢ်စူၣ်လီၤန့ၣ် တဲဝဲဒၣ်ထံၣ်လၢပှၤပိာ်မုၣ်တၢ်နၤ, ဟဲစံၣ်ဒိးထီၣ်ဒီးကသ့ၣ်တဒုနၤ ဟဲစံၣ်နၤတဲဝဲ, တၢ်ဟဲစံၣ်ညါကျိၤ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 ဘျီန့ၣ် သးလီၤတဲာ်န့ၣ် ကွၢ်လီၤ တၢ်ပိာ်မုၣ်ရၤဒီးဒိၣ်ပိာ်မုၣ် ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါရၤလဲၣ်နၤ ဖဲလီၤန့ၣ် အဲၣ်မံၤဟူကွၢ်လီၤန့ၣ် သ့ၣ်ညါဝဲဒၣ်တဲဝဲ, အဲၣ်မံၤဟူသ့ၣ်ညါဝဲဒၣ်လၢကစၢ်စီၤပၤဖိမုၣ်တဂၤဃီ လၢညါကၢၢ်န့ၣ် တၢ်မၢလီၤသးဒီးအဲၣ်မံၤဟူတဂၤန့ၣ်န့ၣ်, တဲသကိးဒၣ်အီၣ်သကိးမ့ၤ တဲသကိးနံၤသကိးအီၣ်သကိးအိၣ်သကိး, ဒ်သိးလဲၤသကိးတပူၤဃီဝဲဒၣ်လၢ ကစၢ်စီၤပၤနူၢ်ပူၤစီၤပူၤန့ၣ် ပှၤမ့ၢ်ဝဲဒၣ်ကစၢ်စီၤပၤဖိမုၣ်လီၤ. ဖဲလီၤန့ၣ် အဲၣ်မံၤဟူကိးလံနၤ, ဒ့မုၣ် ဒ့မုၣ် လ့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 နၤ, ဖဲန့ၣ်ဆၢကတီၢ်န့ၣ် ကစၢ်စီၤပၤဖိမုၣ်တဂၤန့ၣ်န့ၣ် ကွၢ်ထံထီၣ်ဝဲဒၣ် တၢ်ထံၣ်ဝဲဒၣ်လၢအဲၣ်မံၤဟူဘျီန့ၣ် ကစၢ်စီၤပၤဖိမုၣ်တဂၤန့ၣ် တခွ့လီၤလၢကသ့ၣ်ခိၣ်အံၤလီၤ တဘျီညါန့ၣ်န့ၣ် တခွ့လီၤလၢကသ့ၣ်ခိၣ်ဘျီန့ၣ် ဟဲစံၣ်ဖီၣ်ဟုဃီၤဝဲဒၣ်အဲၣ်မံၤဟူလီၤတဲဝဲ, ဟဲစံၣ်ဖီၣ်ဟုဃီၤဝဲဒၣ်အဲၣ်မံၤဟူဘျီန့ၣ် ပှၤသးလီၤတဲာ်ကွၢ်ဒီး တၢ်အံၤဒုးသုမ့ၢ်သ့ၣ်ညါသ့ၣ်ခိးလိာ်သးဒီး သုဖီၣ်ဟုလိာ်သးဒီး တဘၣ်နီတမံၤဘၣ်နၤ, မ့ၢ်တသ့ၣ်ညါသ့ၣ်ခိးလိာ်သးနီတဘျီဒီး သုဖီၣ်ဟုလိာ်သးယါခါဒီး ကွၢ်တဘူၣ်ဘၣ်ဝဲဒီး, ဖဲဘျီန့ၣ် အဲၣ်မံၤဟူန့ၣ် တၢ်ကွၢ်လီၤဝဲဒၣ်သးလီၤတဲာ်မဲာ်ဒီး တၢ်တဲဝဲဒၣ်ဒ်နၤ ကၠီသရၣ်ဧၢတဲဝဲ, သရၣ်သးလီၤတဲာ်ဧၢတဲဝဲ, တၢ်တဂၤန့ၣ် ကဲဝဲဒၣ်ကစၢ်စီၤပၤဖိမုၣ်လီၤနၤ. အဃိန့ၣ်ဒီး ပှၤအဝဲဒၣ်န့ၣ်ဒုး အဲၣ်ဘၣ်ယၤယ့ ယအဲၣ်ဘၣ်အီၤက့ဖးယ့လံ အဃိန့ၣ်ဒီး ပှၤ ပယၤတဘၣ်ဘၣ်နၤ တၢ်ကကဲထီၣ်သးကါအံၤဒီး ပကထံၣ်ဘၣ်လီၤက့ၤသးကါအဂီၢ်ဒီး မ့ၢ်တၢ်ကီတၢ်ခဲတၢ်ဆၢကတီၢ်လၢနးနးကျံၤကျံၤ တၢ်ကိၢ်တၢ်ဂီၤဆၢကတီၢ်အဃိန့ၣ်ဒုး ပှၤထံၣ်ဘၣ်လီၤသးကါဆၢမုၢ်ချုးယါတစဲးဒီး ဘၣ်ဖီၣ်ဟုတစဲးနၤ. အဲၣ်မံၤဟူဒီး တၢ်ကွၢ်လီၤဝဲဒၣ်သရၣ်တၢ်တဲဝဲဒၣ်ကါဘျီဒီး သးလီၤတဲာ်နၤကွၢ်ဃီဒီး န့ၣ်ဒီးဘၣ်နီတမံၤဝဲလဲၣ်နၤ ဝဲဒၣ်အံၤဒုးဒီး ပိာ်ခွါလီၤ လိာ်ကိၢ်ဝဲလဲၣ်နၤ ပိာ်ခွါဒီးမ့ၢ်ယၤ ဘၣ်နီတမံၤဝဲလဲၣ် သ့ဝဲသ့နၤ. ဖဲဘျီန့ၣ် မ့မ့ၢ်လၢကစၢ်စီၤပၤဖိမုၣ်ရၤနာ်က့ဒုး ကွၢ်လီၤဝဲဒၣ်သးလီၤတဲာ်မဲာ်တဲဝဲဒၣ်ဒီး ယကပိာ်နခံလီၤ တဲဝဲသရၣ်ဧၢ, ပှၤကစၢ်စီၤပၤဖိမုၣ်တဂၤနာ်က့ ကွၢ်ထီၣ်သးလီၤတဲာ်မဲာ်ကိးလၢသရၣ်အံၤလီၤနၤ တဘျီညါန့ၣ်ဒုး ကွၢ်သရၣ်ဧၢ တဲဝဲ ယကပိာ်နခံလီၤနၤ. ဖဲန့ၣ်ဘျီန့ၣ် အဲၣ်မံၤဟူဒီးကစၢ်စီၤပၤဖိမုၣ်ခံဂၤန့ၣ် ဒိးထီၣ်ကသ့ၣ်တဒု တဲဝဲဒၣ်, ဒိးဝဲခံဂၤန့ၣ် မ့မ့ၢ်လၢသးလီၤတဲာ်ဒီးစီၤဖါကုန့ၣ် လွဲၢ်လၢခီၣ်လီၤနၤ တဲဝဲ, လွဲၢ်လၢခီၣ်န့ၣ် ပှၤဒိးလၢကသ့ၣ်နၤ လွဲၢ်လၢခီၣ်လီၤ. မ့မ့ၢ်စီၤဖါကုဒီးသးလီၤတဲာ်ခံဂၤန့ၣ်ဒုး လဲၤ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 တုၤလီၤလၢသဝီသီတဖျၢၣ်တဲဝဲ. တၢ်လဲၤတုၤလၢသဝီသီတဖျၢၣ်ဘျီန့ၣ် သးလီၤတဲာ်န့ၣ် ကွၢ်ထီၣ်ဝဲဒၣ်အဲၣ်မံၤဟူမဲာ်တဲဝဲဒၣ်ဒ်အံၤနၤ လဲၤဖီတၢ်ဘီ, နဖီတၢ်ဝံၣ်ဖီတၢ်ဆၢယါန့ၣ် လဲၤဖီတၢ်, အါလ့သူၣ်ဝံၣ်သးစံးထီၣ်သးလၢမ့ၤလံနၤ အဲၣ်ဒိးအီၣ်မ့ၤလံနၤ လဲၤဖီတၢ်, အါ နဘၣ်ကၢၣ်ရ့ၣ်အီၤ ယလဲၤမၤပူၤမၤဖျဲးနၤလံ ဘျီညါဒုး တလိၣ်ကၢၣ်နီတစဲးဘၣ် နပီၢ်အခံဒုး နမၤကလံကလံယၤထူတံၢ်နခံတဲဝဲ. ပှၤအဲၣ်မံၤဟူနၤဒုး တၢ်ကွၢ်ထီၣ်သရၣ်သးလီၤတဲာ်မဲာ်တဲဝဲဒၣ်ဒ်အံၤ, မ့ၢ်သရၣ်, တၢ်လၢနလိၣ်ဘၣ်ခဲလၢာ်ဒုး ယကမၤလၢပှဲၤနၤ ပြးပြးပြးတဲဝဲ ပြးလီၤနၤ လိၣ်ကိၢ်ဘၣ်နၤ ပြးပြးလဲၣ် တဘျီဃီတဘျီဃီလီၤနၤ. ပှၤအဲၣ်မံၤဟူန့ၣ် ဖုလီၤလၢကသ့ၣ်ခိၣ်န့ၣ် လဲၤထီၣ်ဆူပှၤဟံၣ်ဘျီန့ၣ်, ပှၤသးလီၤတဲာ်တဲဝဲဒၣ် မုၢ်ဂၤဧၢ ပကဖီမ့ၤဖီထံဖဲလီၤနၤ, ဒီးပှၤကညီတဒူၣ်နာ်က့န့ၣ် ပှၤအဲၣ်တူၢ်တံၢ်တူၢ်တမှံၤနၤ, ပှၤကညီလၢညါတစိၤန့ၣ် အဲၣ်တူၢ်တံၢ်တူၢ်တမှံၤလီၤ. ပှၤမ့ၢ်အဲၣ်ဒိးလဲၤထီၣ်လၢပှၤဟံၣ်န့ၣ် ဖီမ့ၤဖီထံနၤသ့ၣ်န့ၣ် တအ့ကၠိအ့န့ၢ်နီတဂၤဘၣ်နၤ. ဖဲန့ၣ်န့ၣ် မုၢ်ဂၤအိၣ်တဂၤန့ၣ် တၢ်ကွၢ်လီၤဒီးသးလီၤတဲာ်မဲာ်ဒၣ် ဖိဒိၣ်ခွါ, နရၤတဂၤဃီဝဲဒၣ်လၢညါကၢ နထိလၢညါကၢဖဲ သထ့ပျဲၢ်ဖိ ပှၤထိတၢ်တဂၤန့ၣ်ဟီနၤ, ဝါ, ယကွၢ်လီၤဂာ်ညီနၤကဲနၤ, အါ, သးလီၤတဲာ်တဲဝဲ မုၢ်ဂၤတဂၤန့ၣ်ယၤလီၤ, ဖဲယထိနၢၤတဂၤန့ၣ်န့ၣ်, အါ, မုၢ်ဂၤတၢ်ကွၢ်လီၤသးလီၤတဲာ်မဲာ်ဒၣ် ဖိဒိၣ်ခွါဧၢ ကွၢ်လၢအီၣ်ပ့ၣ်အဝဲဒုးမုၢ်ဂၤတဲနၤ, အါ, မုၢ်ဂၤထံၣ်ဘၣ်နၤလၢ နဟဲဘၣ်လၢမုၢ်ဂၤဟံၣ်ပူၤ မုၢ်ဂၤသဝီယါဒုး ကွၢ်လၢနအီၣ်ပ့ၣ်လဲၣ်တဲဝဲ, ကွၢ်လၢအီၣ်ပ့ၣ်, ဖိဒိၣ်ခွါဧၢ, အံၤ အဲၣ်ဒိးအီၣ်ဆီညၣ်ထိးညၣ်ဃီ နအဲၣ်ဒိးအီၣ်မနုၤဒီးလဲၤကိးတဲနၤ သးလီၤတဲာ်န့ၣ် ကွၢ်လီၤအဲၣ်မံၤဟူမဲာ်ဒီး ပျဲၢ်ဖိ, အိၣ်လၢနစုပူၤလီၤ, မုၢ်ဂၤရၤဒုး ကဒုးအီၣ်ပှၤတၢ်အီၣ်တၢ်အီန့ၣ်ဒုး အိၣ်လၢနစုပူၤလီၤ, နဲဒၣ်ဒုးနကဖီနၤလဲၣ်နၤ ဖီဒီး, အဲၣ်မံၤဟူန့ၣ် ကွၢ်ထီၣ်မုၢ်ဂၤရၤန့ၣ်မဲာ်တဲဝဲ မုၢ်ဂၤဧၢ, ယကဖီနၤတၢ်သူလၢဝံၣ်ဝံၣ်လၢယကဖီနၤတၢ်သူတကပၤ, ဒီးပကအီၣ်သကိးမ့ၤပြးပြးဒီးဖါတံၢ်မး မုၢ်ဂၤန့ၣ် တၢ်ကွၢ်လီၤဝဲဒၣ်အဲၣ်မံၤဟူမဲာ်တဲဝဲ, ဖါတံၢ်န့ၣ်ဒုးလဲၤလၢဃုာ်ပူၤသံၣ်ပူၤနၤ, တၢ်လဲၤလီၤလၢဃုာ်ပူၤတၢ်နံၤညါဒီး တၢ်လဲၤကွၢ်မ့ၢ် တၢ်လဲၤလၢကျဲမ့ၢ်တၢ်တဲဝဲဒၣ်သးတၢ်ကလဲၤကွၢ်လိာ်ဒီး ထုတထုတယုၢ်န့ၣ်မ့ၢ်ဒၣ်မ့ၢ် တၢ်ကဘၣ်ကီတၢ်တမံၤမံၤဧါမ့ၢ် အဃိန့ၣ်ဒီးနဖါတံၢ်န့ၣ် တၢ်လဲၤလၢဃုာ်ပူၤန့ၣ် ဖဲလီၤန့ၣ် မုၢ်ဂၤတဂၤန့ၣ် ကွၢ်လီၤဝဲဒၣ် အဲၣ်မံၤဟူမဲာ်န့ၣ် တဲဝဲဒၣ် ဖိဒိၣ်ခွါဧၢ နဖီဒၣ်ဒီး နကဖီညါမ့ၤပှဲၤဘ့ၣ်လဲၣ်နၤ. အဲၣ်မံၤဟူကွၢ်ထီၣ်မုၢ်ဂၤတဂၤန့ၣ် တဲဝဲဒၣ်မုၢ်ဂၤဧၢ, ဆိကမိၣ်သးဒုး ပကဘၣ်ဖီညီ 12 ဘ့ၣ်ညါသုနၤ, 12 တိၢ်ညါအဃိန့ၣ်ဒုး မ့ၢ်တဖီ 12 တိၢ်ဘၣ်ဒီး ပအီၣ်ဂၤပှဲၤဒုးတယၢၤဘၣ်. အဃိန့ၣ်ဒီး တၢ်မုၢ်ဂၤတဂၤနာ်က့ဒုးညီအံၤလီၤနၤ, တၢ်ကွၢ်လီၤဖိဒိၣ်ခွါမဲာ်တဲဝဲဒၣ် ဖီထီၣ်ညီလၢထိးဆၣ်ကပၢၤဖျၢၣ်န့ၣ်န့ၣ်, ထိးဆၣ်ကပၢၤဖျၢၣ်န့ၣ် ဒိတကဲးနၤ, အဃိန့ၣ်ဒုး ဖီထီၣ်လၢထိးဆၣ်ကပၢၤဖျၢၣ်န့ၣ်န့ၣ် တဲဝဲ, အဲၣ်မံၤဟူနာ်က့ဒုး ဒ်သိးမုၢ်ဂၤတဂၤန့ၣ် တဲအီၤအသိးန့ၣ်ဒီး အဝဲတခိၣ်ဒိၣ်ခံဃၢအံၤဘၣ်နၤ လဲၤကွၢ်လီၤဝဲဒၣ်ထိးဆၣ်ကပၢၤတဖျၢၣ်ဖးဒိၣ်အဃိန့ၣ် တၢ်ဖီထီၣ်ညီမံၤလၢ ထိးဆၣ်တဖျၢၣ် ထိးဆၣ်ကပၢၤတဖျၢၣ်န့ၣ်အပူၤန့ၣ် ပှဲၤထးန့ၣ် 12 ဘ့ၣ်မးတကးဝဲ တဲဝဲတၢ်ဖီထီၣ်ညီမံၤန့ၣ် ဘုဘ့ၣ်န့ၣ် တၢ်ဖီထီၣ်ညီဘုသးန့ၣ် အဘ့ၣ် 20 န့ၣ် တဲဝဲ. ဖဲလီၤန့ၣ် အဲၣ်မံၤဟူဖီထီၣ်မံၤဝံၤလီၤန့ၣ် ပှၤ မုၢ်ဂၤန့ၣ် တဲဝဲဒီး ဖိဒိၣ်ခွါဒီးသုဖီထီၣ်သ့မံၤတဘၢဘၢန့ၣ်ဒုး အီၣ်လၢအီၣ်ကၠီဂ့ၤလၢယၤနၤတၢ်တဘျီညါအံၤဒုး ဒီးသုကဖီဂ့ၤမနုၤကသူလီၤနၤ. အဲၣ်ဒိးအီၣ်န့ၣ် လိၣ်ဘၣ်ကွၢ်လၢန့ၣ် ဆီသုးပူၤန့ၣ် ဖဲန့ၣ် မုၢ်ဂၤဒၢဃာ်ဒီးဆီဖးကီၢ်ဝဲန့ၣ် အိၣ်လွံၢ်ဘ့ၣ်ယဲၢ်ဘ့ၣ်ညါအဃိန့ၣ်ဒုး နမ့ၢ်အဲၣ်ဒိးဖီထီၣ်အီၣ်ဒီးဖီထီၣ်, နကဖီလၢထိးတဒုဝဲ ထိးယ့ၢ်တဲဝဲ. အဲၣ်မံၤဟူဒွးဒုးထိးတခါဒုး ပှၢ်ဘၣ်မၤနးက့နၤ, မၤလၢဆီညၣ်န့ၣ်သၣ်တဲဝဲ. ဖဲလီၤန့ၣ် အဲၣ်မံၤဟူန့ၣ် လဲၤဖီထီၣ်ဆီဖးကီၢ်ယဲၢ်ဘ့ၣ်န့ၣ် ဖီထီၣ်ဝဲဒၣ်လီၤတဲဝဲ. တုၤမ့ၢ်လၢအဲၣ်မံၤဟူဖီထီၣ်တၢ်ဘျီန့ၣ် သဝီဒီသဝီန့ၣ်ဒုးနၢထီၣ်ဒီးလံနၤ, အဲၣ်မံၤဟူစုလီၢ်ခီၣ်လီၢ်န့ၣ် နၢမူထီၣ်လံ ကယီကယီန့ၣ်. ပှၤသဝီဖိဒီသဝီန့ၣ်ဒုး ပှၤထးပျဲၤထံထီၣ်မတၤထီၣ်ယူၢ်လီၤ ထးပျဲၤထံခြီခြီ ဒီးတၢ်နၢမူနၢဆှီထီၣ်ဘၣ်န့ၣ် တဲဝဲဒၣ် ပှၤသဝီဖိတဒူၣ်န့ၣ်ဒုး ဟဲလီၤဝဲဒၣ်ဆူ မုၢ်ဂၤတဂၤန့ၣ်ဟံၣ်လီၤတဲဝဲ. ဟဲလီၤဝဲဒၣ်ဆူမုၢ်ဂၤတဂၤန့ၣ်ဟံၣ်ဘျီန့ၣ် တဲဝဲဒၣ်ဒ်အံၤနၤ, ဝဲဒိၣ်မုၣ်ပှၢ်ဒိၣ်ဖုပှၢ် တၢ်ဒိၣ်မုၣ်ဒိၣ်မုၣ်ပှၢ်ဧၢနၤ, ပှၤနဖီတၢ်နံၤအါတၢ်နၢမူလီၤဆီရၤလဲၣ်. အိၣ်အနံၣ်အလါသီပှဲၤန့ၣ် ပှၤဖီတၢ်နၢမူယါတနၢဘၣ်နီတဘျီဘၣ်, နါတနၢဘၣ်နီတဘျီဘၣ်, နါနၢဘၣ်လၢတနံၤညါထံၣ်ဃီဒီး ပှၤသးဝံၤသးလၢမ့ၤယဲလီၤ. အဃိန့ၣ်ဒုးဘၣ်ဟဲအီၣ်မ့ၤတနၤတဂၤသုနၤ. ဖဲလီၤန့ၣ် မုၢ်ဂၤတဂၤန့ၣ် တဲဝဲဒၣ် ဒီးဒိၣ်မုၣ်ပှၢ်ဒိၣ်ဖုပှၢ်ဧၢ တၢ်ဖိဒိၣ်တၢ်ဖိလံၤဧၢ ဖိဒိၣ်ကၢ်လံၤသ့ၣ် ဟဲအီၣ်မ့ၤန့ၢ်ကိးဂၤဒဲးလီၤ တဘၣ်နီတမံၤဘၣ်နၤ. ပကဖီထီၣ်လၢတၢ်အီၣ်လၢအဝဲ ဖိဒိၣ်ခွါတဂၤဖီတၢ်ဒုးတဲဝဲဒၣ်လၢပကီၢ်သကိးမံၤ ဝံၣ်ဝံၣ်ဆၢဆၢတဘဲ. အဃိဖဲန့ၣ်ဘျီန့ၣ် ပှၤသဝီဖိတကျါန့ၣ်ဒုး ဒွးဝဲပှၤတဂၤဒုး ဖီတၢ်နၢမူတမီၢ်အံၤဒုး ကဘၣ်ဖီထီၣ်မ့ၤတဂၤတပၤအံၤလီၤနၤ. စးထီၣ်ဖဲန့ၣ် ပှၤသဝီဖိတသဝီန့ၣ်ဒုး ဖီထီၣ်ညါမ့ၤတဂၤတကပၤပြးဘျီန့ၣ် ဟဲလီၤဝဲဒၣ်ဆူ မုၢ်ဂၤတဂၤဃီဝဲဒၣ်လၢသၣ်လီၤတဲာ်ဒီးကၠီၤဖးကုဒီး အဲၣ်မံၤဟူဒီးကစီၤပၤဖိမုၣ်အိၣ်ဒၢးတဖျၢၣ်န့ၣ်န့ၣ် ဟဲလီၤကၠီဒီးမ့ၤတဂၤတပၤ တဂၤတကပၤ တဂၤတကပၤဘျီန့ၣ် တဲဝဲဒၣ် ပှၤအဲၣ်မံၤဟူကွၢ်လီၤကသူတကပၤဒုးတယၢၤဘၣ်နၤ. အဃိန့ၣ် အဲၣ်မံၤဟူတဲဝဲဒၣ်ဒ်အံၤ, ဟဲဃီၤဟဲဃီၤသုသဝီဖိပှၤသဝီဖိလၢအဂုၤအဂၤရၢၢ်န့ၣ်န့ၣ် ဟံၣ်ဖိဃီဖိလၢအဂၤတဒူၣ်န့ၣ်ကျါန့ၣ် ဟဲဃီၤလံ. ယကဘျၢၣ်စးဝဲအဝဲဆီညၣ်လၢသုအိၣ်တဂၤတဘျၢၣ်ဖိတဂၤတဘျၢၣ်ဖိနီၤ. အဃိန့ၣ်န့ၣ် သုစးကွၢ်တဲဝဲ မ့ၢ်ဝံၣ်န့ၣ် က့ၤဖီၣ်လီၤသုဆီဖါကီၢ်တဂၤတဘ့ၣ် တဂၤတဘ့ၣ်တဲဝဲ မ့တမ့ၢ်န့ၣ် ဆီမိၢ်ကနီတဂၤတဘ့ၣ် တဂၤတဘ့ၣ်န့ၣ်တဲဝဲ ဟဲစးဝဲတဂၤတဘျၢၣ် တဂၤတဘျၢၣ်မ့ၢ်ဝံၤမးနၤ. ပှၤသဝီဖိကျါန့ၣ် ဟဲအီၣ်စးဝဲဒၣ်အဲၣ်မံၤဟူဖီတၢ်တဘျီညါန့ၣ်န့ၣ်တဲဝဲ ဟဲအီၣ်ဘၣ်ဝဲဒၣ်အဲၣ်မံၤဟူစုလီၢ်ခီၣ်လီၢ်စုဃံၣ်ခီၣ်မိာ်ဖဲန့ၣ်ဆၢကတီၢ်န့ၣ်န့ၣ်တဲဝဲ ပှၤသဝီဖိတဒူၣ်န့ၣ်ဒုး တၢ်က့ၤဖီၣ်ထီၣ်ညါဆီန့ၣ်တဲဝဲ တၢ်လ့ၣ်စုလ့ၣ်ခီၣ်တၢ်အီၣ်ဝဲဝံၣ်ဘျီန့ၣ် တၢ်က့ၤဖီၣ်ထီၣ်ဆီဖါကီၢ်န့ၣ်တဒၢးန့ၣ် ဘၣ်တဒၢးန့ၣ် တၢ်ဖီၣ်ထီၣ်ဆီဖါကီၢ်န့ၣ် ဘိၣ်ကလၢာ်ညါ. တနီၤတၢ်ဖီၣ်ထီၣ်ဆီမိၢ်ကနီဒၣ်န့ၣ် တၢ်လွံၢ်ဘ့ၣ်ယဲၢ်ဘ့ၣ် တၢ်ဟဲလီၤကၠီညါဒီပူၣ်န့ၣ် ဖဲလီၤန့ၣ် အဲၣ်မံၤဟူတဲဝဲဒၣ်ဒ်နၤ သုအီၣ်မ့ၢ်ဝံၣ်န့ၣ် ထဲးသုဆီဆူၣ်န့ၣ်တဲဝဲ ထဲးဆီဆူၣ်မ့ၢ်ဝံၤလီၤန့ၣ် ဒီၣ်လီၤမ့ၢ်ဝံၤလီၤန့ၣ် မ့ၢ်ဘၣ်ဃးလၢဖီတကပၤန့ၣ် ဖိဒိၣ်ခွါကဟံးမူဒါလီၤနၤ. ဖဲန့ၣ်ဘျီန့ၣ် တဲဝဲပှၤသဝီဖိဒူၣ်န့ၣ် တၢ်မၤဒ်သိးအဲၣ်မံၤဟူမၤန့ၣ် တၢ်တဂၤလၢဆီတဂၤလၢဝဲဂၤန့ၣ် ပာ်ဖှိၣ်လီၤဝဲတပူၣ်လီၤန့ၣ် ထဲးဝဲဆူၣ်ပြးပြးလီၤန့ၣ် ဒီၣ်လီၤဝဲပာ်ဖှိၣ်ဝဲတပူၣ်န့ၣ် ဖဲလီၤန့ၣ် အဲၣ်မံၤဟူန့ၣ် ဖီလၢဒဲဖးဒိၣ်ပူၤန့ၣ် တဲဝဲလၢကပၢၤဖးဒိၣ်လၢပှၤဖီတၢ်လၢဒဲဖးဒိၣ် ပှၤဖီလၢ ဒ်သိးပှၤမ့ၢ်ဖျီသးမ့ၢ်ဂ့ၤ ပှၤမ့ၢ်အီၣ်မူးအီၣ်ပှဲၤ ပှၤမ့ၢ်ကံၢ်စုကွဲကလၤ ပှၤမ့ၢ်ဖီတၢ်လၢကပၢၤဖးဒိၣ်ပူၤကျါန့ၣ်ပူၤန့ၣ်တဲဝဲ အဲၣ်မံၤဟူန့ၣ် ဖီထီၣ်လံနၤ အဝဲန့ၣ်ဒုး ဒီကပၢၤဖးဒိၣ်န့ၣ် ဝ့ၢ် တဘျီညါဒုး ပှၤသဝီဖိကျါန့ၣ် နာ်က့ဒုး ပှၤ တနီၤနီၤဒီးအဖိအဝၤလဲၤလၢဃုာ်လၢသံၣ် ဟဲက့ၤဟးလီၤခီန့ၣ် နၢမူထီၣ်ညါဒီသဝီန့ၣ်တဲဝဲ, ပှၤလဲၤလၢဃုာ်လၢသံၣ်ကျါန့ၣ် ဟဲက့ၤတုၤတၢ်ဒဲးန့ၣ် လုၢ်ထံလုၢ်နိမးတချုးဝဲ ဝၢ်လီၤလၢ ဖးကွၢ်ထံးအဲၣ်ဒိးအီၣ်မ့ၤကိးဂၤဒဲးလီၤနၤတဲဝဲ, လၢကပၢၤခီၣ်ထံးန့ၣ်, ဖဲဘျီန့ၣ် တဲဝဲအဲၣ်မ့ၤဟူန့ၣ် မံၤဒိၣ်ထီၣ်ကဒါဒီးလံ. တဘျီညါန့ၣ်ဒုး ဖီတၢ်တကပၤန့ၣ်ဒုး ပှၤသဝီဖိကျါန့ၣ် အီၣ်ညါ အဲၣ်မ့ၤဟူအစုလီၢ်ခီၣ်လီၤန့ၣ် တဲဝဲဒၣ် တၢ်တနီၤနီၤန့ၣ်ဒုး တဲဝဲဒၣ်ဒ်အံၤနၤ ဖိဒိၣ်ခွါဧၢ, အိၣ်တ့ၢ်ဒီးပှၤဖဲအံၤတဲဝဲ နကက့ၤဖဲလဲၣ် နကလဲၤက့ၤဖဲလဲၣ်နၤ, အိၣ်တ့ၢ်ဒီးပှၤ ပကလုၢ်အီၣ်သုနၤ, သုဖီတၢ်ဝံၣ်တမီၢ်ဒီး ပလုၢ်အီၣ်သုကဲလီၤ, သုအဲၣ်ဒိးအီၣ်မနုၤလဲၣ်ဒီး ပကလိၣ်ဘၣ် ပကမၤန့ၢ်တၢ်လၢသုဂီၢ်န့ၣ်, ပှၤစးထီၣ်ဖဲဘျီန့ၣ်, ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးသ့ၣ်ညါဝဲဒၣ်အဲၣ်မ့ၤဟူန့ၣ် ပြးပြးန့ၣ်, ပှၤတဲတၢ်ဖိဒိၣ်ခွါတဂၤန့ၣ်ဒုး ဖီတၢ်ဝံၣ်မးနၤ, ဒီးပှၤသံကွၢ်လၢတၢ်ကပီၤကပၤန့ၣ် ပှၤကွၢ်ဃီဒီးလံန့ၣ် ဒီးတၢ်ပိာ်မုၣ်တၢ် ဖိဒိၣ်မုၣ်တၢ် ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါတၢ်လီၤ အိၣ်ညါကဝါကပၢၤလုာ်ကဖီလီၤ အိၣ်ညါ နီၢ်ဖးထီဒီး ဒိၣ်ပိာ်မုၣ်ဂ့ၤတၢ်လီၤနၤ, မတၤဖိမတၤလံၤကလ့အံၤဂၤ, အဲၣ်မ့ၤဟူတတဲနီတမံၤဘၣ်ဒီး, တၢ်ကစီၤပၤဖိမုၣ်တနၤအံၤ တသီၣ်နီတမံၤဘၣ် တတဲတၢ်နီတမံၤဘၣ်နၤ, ဖဲန့ၣ်ဆၢကတီၢ်န့ၣ် အိၣ်တကိးဝဲဒၣ်ဖဲသဝီတဖျၢၣ်န့ၣ် ပူၤမုၢ်တနၤဝံၤဘျီန့ၣ်, သးလီၤတဲကွၢ်လီၤအဲၣ်မ့ၤဟူမဲာ်တဲဝဲဒၣ်ဒ်အံၤတဲဝဲ ပျဲၢ်ဖိသ့ၣ်ဧၢ, တဘျီညါဒုး ပကဘၣ်စးထီၣ်ဒီးတၢ်လဲၤတၢ်က့ၤ ပကဘၣ်ဖျိးထီၣ်ဒီးလီၤ. ဖဲန့ၣ်သးလီၤတဲဒီးအဲၣ်မ့ၤဟူဒီး ကစီၤဖါကုဒီးကစီၤပၤဖိမုၣ်န့ၣ် ပိာ်ထီၣ်ဒီးသးခံန့ၣ် ပြးလီၤန့ၣ် ဖျိးထီၣ်ဒီးလီၤနၤ. ဖဲန့ၣ်န့ၣ် ပှၤသဝီဖိဖဲန့ၣ်တသဝီန့ၣ် တဲဝဲဒၣ် ပှၤအိၣ်ဒီးကသ့ၣ်ခံဒုယဲနၤ. ကသ့ၣ်ခံဒုန့ၣ်ဒုး သးလီၤတဲတဲဝဲဒၣ်ဒ်အံၤနၤ, ကွၢ်လီၤသဝီဖိကျါန့ၣ်မ့ၢ်တဲဝဲဒၣ် မတၤကသ့ၣ်ခံဒုလဲၣ်နၤ, မ့ၢ်ပဃ့ဒိးကန့ၢ်ဧါ. သဝီဖိကျါန့ၣ် တဲဝဲဒၣ် သုဒိးန့ၢ်ဝဲသု, သုဒိးန့ၢ် ကသ့ၣ်ခံဒုန့ၣ် ကသ့ၣ်ခံဒုန့ၣ်နၢ်လိၤဒိၣ်မး, သုမ့ၢ်ဒိးန့ၢ်န့ၢ်လီၤ. အဃိန့ၣ်န့ၣ် သုမ့ၢ်ဒိးန့ၢ် သုဘၣ်ဟဲဆှၢက့ၤ. သးလီၤတဲဒွးဒိးမ့ၢ်ဝံၤဒီး ဘၣ်ဟဲဆှၢက့ၤဒီးတဘျီဒီး မၤတပ့ၢ်လၢၤဘၣ်နၤ, တဒိးဘၣ်နၤ. ကွၢ်ဝဲလီၤကစီၤဖါကုမ့ၢ်တဲဝဲ, ဖါကုနဟးကဲလီၤယၤ. ကစီၤဖါကုကွၢ်ထီၣ်ဝဲဒၣ်သးလီၤတဲမ့ၢ်ဒီး အသရၣ်ဟးတကဲဒီးယၤလဲၣ်နၤ, ပဖိသၣ်ခွါဖိထီၣ်ကီလံဒီး 12 နံၣ် 13 နံၣ်ကီလံဒီး ဟးကဲဝဲသုနၤ, နဟးမ့ၢ်ပ့ၢ်ပဟးပ့ၤလီၤလိၣ်ဝဲလဲၣ်နၤ. ကစီၤဖါကုနဟးပ့ၢ်လံတကံၢ်နၤ, မ့ၢ်ကဲနာ်က့သထ့ဖိခွါနာ်က့န့ၣ် ပှၤတဖၣ်န့ၣ်ဒုး ဘၣ်ဃးလၢဟးတပၤန့ၣ်ဒုးပ့ၢ်တံၢ်လီၤနၤ. ပှၤပိာ်ထီၣ်အသရၣ်သးလီၤတဲခံန့ၣ်န့ၣ် ပိာ်လိာ်သးခံလွံၢ်ဂၤန့ၣ်န့ၣ် ဖျိးလီၤတဲဝဲ. က့ၤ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 ထီၣ်ဖးယံၤတဲဝဲဒၣ်. တၢ်လဲၤကျဲတကပၤန့ၣ် တမ့ၢ်လၢကက့ၤဝဲဒၣ်ဆူ အဝဲသ့ၣ်သးလီၤတဲဒီးအဲၣ်မ့ၤဟူအကစၢ်သဝီတကပၤန့ၣ် တမ့ၢ်လၢၤဘၣ်နၤ. အဝဲဖျိးဝဲဒၣ်ဆူ မုၢ်နုာ်ဆူတၢ်လီၢ်လၢအဂၤတကပၤနၤ. ပိာ်လိာ်သးခံလွံၢ်ဂၤန့ၣ် လဲၤဝဲဒၣ်လီၤတဲဝဲ. လဲၤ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 ဖးယံၤ, လဲၤတုၤဒီးလၢသဝီအသီတဖျၢၣ်တဲဝဲ. လဲၤတုၤလၢသဝီအသီတဖျၢၣ်ဘျီန့ၣ် ပှၤဟါလီၤခီန့ၣ် တဲဝဲဒၣ်သးလီၤတဲန့ၣ် ကွၢ်လီၤဝဲဒၣ်ဖါကုမဲာ်န့ၣ် တဲဝဲ ဖါကုဧၢ တဲဝဲ ကစီၤဖါကုဧၢ, နဲဒၣ်အံၤဒီး ယမၢကမၢအီၣ်ကီၢ်နၤတဘျီဘျီနၤ လဲၤဝံထံတဲဝဲ. လဲၤဒၢအီထံန့ၣ် တဲဝဲဒၣ် ဖဲန့ၣ်သးလီၤတဲလဲၤထီၣ်လၢဖံသးပှၢ်တၢ်ဟံၣ်န့ၣ် တဲဝဲဒၣ် ဖံသးပှၢ်န့ၣ် တဲဒီးတၢ်လံၤဖိဧၢ, သုဟဲထီၣ်လၢဖံဟံၣ်ဒုး ဖံအါတိအါနၢ်သုဒိၣ်မး, ဖံဟံၣ်ဒုး လီၤပှဲၤလီၤပှီၤအိၣ်ဒီး ထိၣ်အ့ၣ်ဆီအ့ၣ်အဃိန့ၣ်ဒီး ပှၤ ဖံန့ၣ်လဲၤဝံအီထံဝံအီနိတန့ၢ်အါဘၣ်အဃိန့ၣ်ဒီး တၢ်လံၤဖိသ့ၣ်ဧၢ, တဲဝဲသုမ့ၢ်အဲၣ်ဒိးဟဲမံလၢဖံဟံၣ်န့ၣ် ဒ်လဲၣ်ကစၢ်လဲၤဒၢအီထံဒၢအီနိန့ၣ်တဲဝဲ. ဖဲန့ၣ်ဘျီန့ၣ် သးလီၤတဲမၢလီၤကစီၤဖါကုန့ၣ် ကစီၤဖါကုန့ၣ် ဝံထီၣ်ထံတၢၢ်န့ၣ် တဝဲယဲၢ်တၢၢ်န့ၣ် ထံတၢၢ်ယဲၢ်တၢၢ်န့ၣ် တၢ်ဝၢ်လီၤလၢထံဒၢအီန့ၣ် တၢ်လဲၤဒၢအီထံဃဲဃဲနၤ. လဲၤဒၢအီထံဘျီန့ၣ် တဲဝဲဒၣ်ကစီၤဖါကုန့ၣ် ကွၢ်ထီၣ်လၢထံဒၢအီဆၢခိၣ်တကပၤန့ၣ် ပှၤဟဲလီၤတဖှဲးတဲဝဲ. ပှၤဟဲလီၤတဖှဲးန့ၣ်ဒုး ကၠီဒီးချံၣ် ကၠီဒီးဒီ ကၠီဒီးဘီ ကၠီဒီးနးနၤဧၢတဲဝဲ. ပှၤ ကစီၤဖါကုဒုးဒွးဒုး ပှၤတဒူၣ်အံၤဒုးတညီဘၣ်နၤ. အဃိန့ၣ်ဒုး ဘၣ်က့ၤစံၣ်ထီၣ်ဆိလၢ ယသရၣ်သးလီၤတဲအိၣ်တစဲးဝဲဒုးတညီဘၣ်, ပှၤဟဲလီၤတဒူၣ်ဒုးတစှၤဘၣ်နၤ. တဒိးခီၣ်ဖံးခီၣ်ဖျီၣ်ဘၣ်, ပှၤတဒူၣ်ဒုး ပှၤလီၤဆီနၤ ပှၤလီၤပျံၤလီၤဖုးရၤလံနၤ. သးလီၤတဲဒုး ဖဲန့ၣ်ဆၢကတီၢ်န့ၣ် သးလီၤတဲန့ၣ် ကွၢ်ထီၣ်ဖံဂၤန့ၣ်ဒီး တဲဝဲဒၣ် အၢ ဒီးဖံဒၣ် နသ့ၣ်မုၣ်ဃိဝါတအိၣ်ဒီး ကလဲၤဒိးန့ၢ်ညီ နသ့ၣ်မုၣ်ဃိဝါတစဲးနၤ. သးလီၤတဲန့ၣ် လဲၤဒိးဝဲဒၣ်သ့ၣ်မုၣ်ဖဲဖံတၢ်န့ၣ် ဟံၣ်ဆၢခိၣ်တစဲးလီၤတဲဝဲ. ဒိးသ့ၣ်မုၣ်န့ၣ်သီၣ်ဟူလီၤနၤ. တကၠိဖိန့ၣ် ကစီၤဖါကုန့ၣ် ဟဲက့ၤစံၣ်ထီၣ်လံ တဝံထံတၢၢ်ဝံထံဖီလၢၤဘၣ်နၤ. ဟဲက့ၤစံၣ်ထီၣ်ညါ တူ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 တုၤဝဲဒၣ်လၢဖံသးပှၢ်န့ၣ်ဟံၣ်ဘျီန့ၣ် တဲဝဲဒၣ်တၢ်ကိးပသူထီၣ်နၤ. ဝ့ၢ်သရၣ်သးလီၤတဲ နအိၣ်ဖဲလဲၣ်. ပှၤထံၣ်ပှၤဟဲတဒူၣ်လီၤဆီဒိၣ်မးတဲဝဲ. အဃိန့ၣ်န့ၣ် မၤမ့ၢ်ချ့ မၤမ့ၢ်ချ့နၤ. သရၣ်သၣ်လီၤတဲဒုး ဒီၣ်ဝဲဒၣ်သ့ၣ်မုၣ်ဃဲဃဲ ကနၣ်ဒ်နၤ အပျဲၢ်ဖိကၠီၤဖါကုၢ်ရၣ်ကိးပသူထီၣ်တဘျီ ခံဘျီသၢဘျီဘျီန့ၣ် တဲဝဲ သၣ်လီၤတဲနာ်က့ ဟဲက့ၤစံၣ်လီၤလီၤတဲဝဲ, ဝံထီၣ်အဝဲသ့ၣ်မုၣ်ဃိဝါတချုးလၢၤဘၣ်နၤ, ဟဲက့ၤစံၣ်လီၤဆူ ကၠီၤဖါကုၢ်အိၣ်န့ၣ် ဟဲက့ၤစံၣ်လီၤလၢကၠီၤဖါကုၢ်အိၣ်ဆၢကတီၢ်န့ၣ် လၢသဝီပူၤန့ၣ် တဲဝဲဒၣ်ပှၤကိးပသူထီၣ်သီၣ်လံနၤ, ဝဲ ပှၤဟဲကိးပသူထီၣ်သီၣ်တဒူၣ်န့ၣ်ဒုး တဲဝဲပှၤဖိဒံဖိသၣ်ဟီၣ်သီၣ် ပှၤမုၣ်လံၤမုၣ်ပှၢ်ကိးပသူထီၣ် တဲဝဲ မၤစၢၤ မၤစၢၤနၤ, ဖဲန့ၣ်ဒုး ကၠီၤဖါကုၢ်န့ၣ် ကိးထီၣ်ဒီးသရၣ်သၣ်လီၤတဲလံဒီး နလဲၤသံက့ၤဖဲလံ သရၣ်ဧၢ နအံၤဒုး ဝဲပကသံယလီၤသု မၤမ့ၢ်ချ့တဲဝဲ, သၣ်လီၤတဲက့ၤစံၣ်လီၤတုၤဘျီန့ၣ် သၣ်လီၤတဲကွၢ်လီၤကၠီၤဖါကုၢ် မ့ၢ်နပျုၢ်ဧါ နကိးပသူဒီးယုၢ်ကလီၤ, နကွၢ်ဟီလံန့ၣ်မး သရၣ်, နပျုၢ်ယဲဒီးကလီၤ ကွၢ်ဟီလံန့ၣ်န့ၣ် ပှၤကၠီၤဖါကုၢ်ဒုးကွၢ်ထီၣ်သရၣ်မဲာ်ဘျီန့ၣ် တဲဝဲဒၣ် သၣ်လီၤတဲန့ၣ် ကွၢ်ဟီလံန့ၣ် ကပၤဒီး အ့ မ့ၢ်နီၢ်ကီၢ်နၤဧၢ တၢ်တဒူၣ်နီၣ်ဒိၣ်နီၣ်ထီ ပှၤဒိၣ်ဒိၣ်ထီရၤလံနၤ, ဟဲလီၤညါတဂၤမၢ တဂၤမၢလၢသဝီန့ၣ် ပှၤတၢ်ဖီၣ်ထီၣ်အဖိဒံဖိသၣ်န့ၣ် တၢ်ကွံာ်ထီၣ်ဝဲဆူမူခိၣ်န့ၣ် တၢ်ဆဲးသံဝဲဒၣ်ဒီးဘီန့ၣ်, ဝဲ ပှၤဒိၣ်အၢရၤလံနၤ, ကၠီၤဖါကုၢ်ဒုးကွၢ်ထီၣ်သရၣ်မဲာ်တဲဝဲဒၣ် သရၣ်ဝဲနာ်က့ ပလီၢ်ကီဒီတဘ့ၣ်ယဲၢ်သု, မၤဒီဘ့ၣ်ယဲၢ်သုနၤလံ, ပကလဲၤယါပျီၣ်ဒီးတဘဲယဲၢ်, ပှၤတဒူၣ်အံၤဒုး နမ့ၢ်ယါယကယါယဲၢ်နၤ, ဘၣ်ဆါဝါယဲၢ်နီၤတဲဝဲ သၣ်လီၤတဲန့ၣ် ဟ့ၣ်လီၤဝဲဒၣ်ကၠီၤဖါကုၢ်လၢအဒီတဘ့ၣ်န့ၣ်တဲဝဲ, ကၠီၤဖါကုၢ်ဧၢ တဲဝဲ မၤမူနီၣ်အီၤ, ယတဲနၤမၤမူနီၣ်အီၤ နဲနမၤကလံကလံ ပှၤကယါနၤအီၤ, အလါသရၣ် နမ့ၢ်လဲၤဝဲဒုးပယါဝဲသုနၤ ဘၣ်ပျံၤတၢ်လီၢ်ဝါနၤ, အါ သၣ်လီၤတဲဝၣ်ဃီၤလံတဲဝဲ, သၣ်လီၤတဲလဲၤဃီၤဆူ ပှၤတဒူၣ်န့ၣ်အအိၣ်န့ၣ်ဘျီန့ၣ် တဲဝဲဒၣ်, ပှၤတဒူၣ်န့ၣ်ဒုးတဟဲဃီၤဝဲဒၣ်ဆူသၣ်လီၤတဲဝဲနၤ တၢ်ဆၢထီၣ်ဝဲန့ၣ်ပြးကနၤ ကွၢ်ထံထီၣ်သၣ်လီၤတဲန့ၣ်ပြးအံၤလီၤ. ကၠီၤဖါကုၢ်န့ၣ် ကၠီဒီးအသရၣ်သၣ်လီၤတဲဒီတဘ့ၣ်န့ၣ်န့ၣ် ဝၣ်ဃီၤအံၤလီၤနၤ. သၣ်လီၤတဲဒုးကွၢ်ထီၣ်ဝဲဒၣ်ပှၤတဒူၣ်န့ၣ် မ့ၢ်တဲဝဲဒၣ် သုအိၣ်တၢ်လီၢ်တၢ်ကျဲဖဲလဲၣ် သုတဒူၣ်အံၤ, သုဟဲနုာ်လီၤလၢပှၤသဝီပူၤဒီး သုတပာ်လံာ်ပာ်ကဲတၢ် သုဟးမၤသံမၤဝီတၢ်တဘၢဘၢမ့ၢ် သုအိၣ်ဖဲလဲၣ်တဲဝဲ. အါ တၢ်တဒူၣ်န့ၣ်ဒုးနံၤထီၣ်လံနၤ ဟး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 ကလၢ်န့ၣ် နံၤဆဲးအဲးနံၤဆါသးဝဲဒၣ် သၣ်လီၤတဲန့ၣ်တဲဝဲ. ကၠီၤဖါကုၢ်ဒုးဖီၣ်ထီၣ်ဒီတဘ့ၣ်န့ၣ်ဒုး ဘျံးယိနီၣ်ယိပျးထီၣ်ဝဲဒၣ်စိကမီၤအံၤနၤ. ကၠီၤဖါကုၢ်ဒီးဘျံးယိနီၣ်ယိဖဲန့ၣ်တပျၢ်လီၤန့ၣ်တဲဝဲဒၣ်, ပှၤသဝီဖိနာ်က့ဒုးကွၢ်စူၣ်လီၤလၢဖုဒါကဆိးန့ၣ်ဒုး ဝ့ၢ်တၢ်ဖိသၣ်တၢ်ဘျံးယိန့ၢ်တၢ်လဲၣ်နၤ. ကၠီၤဖါကုၢ်ဒုးဖဲန့ၣ်ဆၢကတီၢ်န့ၣ် ဖီၣ်ထီၣ်ဒီတဘ့ၣ်န့ၣ် ပျးလီၤကွဲးအံၤလီၤနၤ. မ့မ့ၢ်လၢသၣ်လီၤတဲန့ၣ်ဒုး တပျးလီၤကွဲးနီတစဲးဘၣ်နာ်က့ အိၣ်မးယုၢ်နၤ ကွၢ်ထံထီၣ်လၢပှၤနံၤဘၣ်တဒူၣ်န့ၣ် အမဲာ်သၣ်န့ၣ်တဂၤ တဂၤတဂၤတဂၤ လၢအကျါတဂၤန့ၣ် တဲဝဲဒၣ် ပှၤဟဲဃီၤဆူသၣ်လီၤတဲအိၣ်န့ၣ် တဲဝဲဒၣ်ဒ်အံၤနၤ, နတဘၣ်ဟဲဘှံးဘှးလၢသဝီတဖျၢၣ်အပူၤတဂ့ၤ တဲဝဲဒၣ်. သဝီတဖျၢၣ်အပူၤန့ၣ် ပှၤလၢအမၢ ပှၤလၢအကထီဒါပှၤန့ၣ် တအိၣ်နီတဘျီဘၣ်နၤ ပဟဲလီၤန့ၣ် ပထံၣ်လၢသုဟဲထီဒါပှၤယါဒုးန့ၣ် ပကမၤသံပှၤသဝီဖိဒီသဝီလီၤနၤ. အါ သၣ်လီၤတဲတဲဝဲဒၣ်သ့ဝဲလဲၣ်နၤ, တချုးလၢသုကမၤသံပှၤသဝီဖိဘၣ်ဒီး သုကဘၣ်တိၢ်ကီၢ်ဒီးယၤဆိသုနၤ. ဖဲလီၤန့ၣ် ကၠီၤဖါကုၢ်န့ၣ် ဖီၣ်ထီၣ်ဒီတဘ့ၣ်န့ၣ် လူၤကျီပသ့ပှၤတဒူၣ်န့ၣ်န့ၣ်, ဖဲန့ၣ်သၣ်လီၤတဲန့ၣ် တၢ်တဒူၣ်န့ၣ် ဟဲလီၤကျီ ဟဲလီၤဆဲးဝဲဒၣ်သၣ်လီၤတဲန့ၣ်လီၤနၤ. ဖဲန့ၣ်ကၠီၤဖါကုၢ်န့ၣ် ပျၢ်လဲၤလၢ်တဲဝဲ ကၠီၤဖါကုၢ်ပျၢ်ဝဲကညီကျါန့ၣ်န့ၣ် တဲဝဲဒၣ် တလိၣ်လၢသရၣ်သၣ်လီၤတဲယါဘၣ်န့ၣ် တဲဝဲ ကၠီၤဖါကုၢ်ပျၢ်ဖဲန့ၣ်န့ၣ် တဲဝဲ ပှၤ ပြးပြးပြးန့ၣ်တဲဝဲ လၢန့ၣ်တကျးန့ၣ်ဒုး ခိၣ်သၣ်ဃံဖျိးထီၣ် မဲာ်သၣ်ချံဖျိးထီၣ်တဲဝဲ စုဒ့တိခီၣ်ဒ့တိကလၢ်နၤ. ကၠီၤဖါကုၢ်ကျီတဂၤဒံးလီၤ ဖဲန့ၣ်ဆၢကတီၢ်န့ၣ် တၢ်တဒူၣ်န့ၣ်ရ့းလီၤပြး နီၤနီၤနီၤဒုး စုဒ့တိခီၣ်ဒ့တိဒၣ်န့ၣ်ဒုး ဆ့ၣ်နီၤကိးဟီၣ်ကိးပသူကိးမိၢ်မိၢ်ပၢ်ပၢ်ပျံၤတၢ်ဆံၣ်လီၤလဲၤကလၢ်မ့ၢ်န့ၣ်ကျါဒုး ဖဲလီၤန့ၣ် ကၠီၤဖါကုၢ်ကွၢ်ထီၣ်ဝဲဒၣ်သရၣ်မဲာ်တဲဝဲ အါ တဲနၤလံ ဟ့ၣ်လီၤယၤဒီ ဖဲမုၢ်ကၢၢ်န့ၣ် တဲဝဲ ဒီမုၢ်ပၢ်န့ၣ် မ့ၢ်တပျဲဟဲထီၣ်ဝဲဒၣ်လၢဆူသဝီဘၣ် ပှၤဒူၣ်ယၤကီး ကျီလၢထံဒၢအလီၢ်ဖဲန့ၣ်ပြးပြးလဲၣ်. အါ သၣ်လီၤတဲကွၢ်လီၤကၠီၤဖါကုၢ်ဒီး အါ ပျဲၢ်ဖိနၢ်အံၤဆူၣ်ယံၤလဲၣ် နၢ်အံၤဆူၣ်ရၤလဲၣ်နၤ. အါ ကၠီၤဖါကုၢ်ကွၢ်ထီၣ်သရၣ်မဲာ်တဲဝဲဒၣ် ဆူၣ်ဝဲလဲၣ်သရၣ်, သရၣ်ဒုးသရၣ်လဲၣ် ပျဲၢ်ဖိဒုးပျဲၢ်ဖိလီၤနၤ. နာ်က့ဒုးပျဲၢ်ဖိနၢ်အံၤသ့ၣ်ဒုး နကွၢ်ဘၣ်ဃီထီၣ်တစဲးဧါနၤသရၣ်. သၣ်လီၤတဲကွၢ်လီၤကၠီၤဖါကုၢ်မဲာ်တဲဝဲဒၣ်ဒ်အံၤနၤ, အါ ပျဲၢ်ဖိနတၢ်အံၤဒုးဖးဆူၣ်ထီၣ်လံ, ဂ့ၤထီၣ်လံ, မၤဂ့ၤထီၣ်ဒံး မၤဂ့ၤထီၣ်ဒံးကၠီတဲ ဖဲန့ၣ်ကၠီၤဖါကုၢ်န့ၣ် ကွၢ်ထီၣ်ဝဲဒၣ်သၣ်လီၤတဲမဲာ်တဲဝဲဒၣ်ဒ်အံၤ, အါ လီၢ်ခံဒုးကဘၣ်မၤကၠါဒံး, မၤမၤလီၢ်ခံဒုးကမၤကၠါဒိၣ်န့ၢ်အလီၢ်ဒံးဝဲဒုး. ဖဲန့ၣ်သၣ်လီၤတဲလဲၤဖီၣ်ဟုလီၤဝဲဒၣ်အဝဲကၠီၤဖါကုၢ်န့ၣ် ဃဲနၤ, ဖူလဲၤလီၤဝဲဒၣ်အဝဲကၠီၤဖါကုၢ်ချၢဃံန့ၣ် ဃဲ ဃဲပှီၢ်လီၤဝဲဒၣ်ကၠီၤဖါကုၢ်ခိၣ်သၣ်ဃံတထံၣ်န့ၣ် ဖီၣ်ကနၤပှဲၤပှဲၤဒုးန့ၣ်, ကၠီၤဖါကုၢ်ကွၢ်ထီၣ်ဝဲဒၣ်သၣ်လီၤတဲမဲာ်သရၣ်, နပှီၢ်သ့ၣ်ခိၣ်သၣ်ဃံယါဘၢဘၢ ပကဆံၣ်ဆါဘၣ်သးမီၢ်နၤ, နပျုၢ်ဧါနၤ နမၤတၢ်ကါအံၤတဂ့ၤသုနၤ. မၤဖုးမၤပျီၢ်ဘၣ်ယဲဒီး ခဲကပကယီၢ်နီၢ်ကးဘၣ်ဖုးအီၤ, အသရၣ်နာ်က့ကွၢ်လီၤဒီး ပအဲၣ်ဘၣ်နၤဒီး ပဂဲၤလိာ်ကွဲနၤကလီၤနၤ, သ့ၣ်ညါနၤသရၣ် ဘၣ်နီတမံၤဘၣ်န့ၣ်, ပပီၢ်နခံ ပကဲနပျဲၢ်နသ့ၣ်ညါလီၤဒီး ဘၣ်နီတမံၤဘၣ် ဘၣ်နီတမံၤဘၣ်. ပိာ်လီၤက့ၤသးခံန့ၣ် ဟဲက့ၤဃီၤဝဲဒၣ်ဆူဖံသးပှၢ်ဟံၣ်န့ၣ်, ပှၤဖံသးပှၢ်န့ၣ် တဲကၠိဝဲဒၣ်သၣ်လီၤတဲဘၣ်ဃးလၢဝဲဒၣ် ဒီးအဲၣ်မံၤဟူဒီးစီၤဖါကုဒီးစီၤပၤဖိမုၣ်န့ၣ် သၢဂၤလွံၢ်ဂၤန့ၣ် ဘၣ်ဃးလၢ ဖံသးပှၢ်န့ၣ်အဂ့ၢ်အကျိၤန့ၣ် တဲဝဲဒၣ်တၢ်ကွၢ်လီၤသၣ်လီၤတဲမဲာ်တဲဝဲဒၣ်ဒ် တၢ်လံၤခွါဧၢ တဲဝဲဒၣ်, ပှၤ ဖံလၢညါန့ၣ် ပှၤဟဲမၤသံဝဲဒၣ်နဖုန့ၣ် တၢ်တဒူၣ်အံၤလီၤတဲဝဲ, ပှၤတဒူၣ်အံၤန့ၣ် တုၤမ့ၢ်လၢဟဲမနုၤလီၤလၢပှၤသဝီပူၤန့ၣ် တဲဝဲဒၣ်ထီၣ်ဃိပှၤဟံၣ်ထီၣ်ဃိပှၤဃီ, ဒီးထံၣ်ပှၤဖိဒံဖိသၣ်န့ၣ် ပှၤဖိဒံဖိသၣ်တနီၤနီၤဒီး ပှၤဖိသၣ်လံကျိဒီး ကွၢ်မုၢ်ကွၢ်မးန့ၣ် မၤသံဝဲဆဲးသံဝဲ မၤသံပှၤဖိဒံဖိသၣ်လီၤတဲဝဲ ပှၤတဒူၣ်အံၤန့ၣ် ဒီးသဝီပူၤနာ်က့ ပှၤပိာ်မုၣ်ပိာ်မၢၤမိၢ်န့ၣ် တဲဝဲဒၣ်ဖီၣ်ဆူၣ်မၤဆူၣ်ဖီၣ်တရီမၤတရီပာ်ဝဲဒၣ်ခဲလၢာ်လီၤတဲဝဲ, ပာ်ကွံာ်ဝဲနီတဂၤဘၣ်တဲဝဲ, ဖံသးပှၢ်ဖံဒၣ်လဲာ်န့ၣ် ဖံသးပှၢ်လံဒၣ်လဲာ်န့ၣ် ပှၤတဒူၣ်န့ၣ်မ့ၢ်ဟဲလီၤဘျီန့ၣ် ဖီၣ်ဆူၣ်ဖံဒၣ်နၤ, အဃိန့ၣ်ဒုးသၣ်လီၤတဲကွၢ်လီၤဖံသးပှၢ်န့ၣ်မ့ၢ်တဲဝဲဖံဧၢ, နဒုးလီၤသးကညီၤဒိၣ်လဲၣ်နၤ, စီၤဖါကုတဲဝဲဖံတလိၣ်ဘၣ်အံၤ, နကွၢ်လၢနဒၢးခီၣ်ထံးန့ၣ် နကွၢ်န့ၣ် ပှၤခိၣ်သၣ်ဃံအိၣ်တဖျၢၣ်တဖျၢၣ် နထံၣ်ဘၣ်အံၤ ဒီဒူၣ်ညါတဖျၢၣ်ညါ တၢ်လံၤဖိလဲၤကျီဖဲမ့ၢ်ကသံလၢကၠီလံ တၢ်တဒူၣ်အံၤဒုး မ့ၢ်လၢအဂုၤအဂၤမ့ၢ်ကအိၣ်ဒံးအဒုးတသ့ၣ်ညါဘၣ်နၤ. ဖဲန့ၣ် ဖံသးပှၢ်တဲဝဲဒၣ်သၣ်လီၤတဲဒီး စီၤဖါကုလၢအဲၣ်မံၤဟူန့ၣ်တဲဝဲ, တၢ်လံၤဖိဧၢ ပှၤတဒူၣ်န့ၣ်ဒုးအိၣ်ဒီဒူၣ်ဒီထၢညါ, အဝဲသ့ၣ်တဖၣ်န့ၣ် ကဲဝဲဒၣ်ကစီၤပၤပျဲအံၤလီၤတဲဝဲ, ကစီၤပၤလၢမုၢ်နုာ်တကပၤန့ၣ်န့ၣ်တဲဝဲ, ဘၣ်သ့ၣ်သ့ၣ်န့ၣ်ဒုးကစီၤပၤ လၢမုၢ်နုာ်တဖုန့ၣ်ဒုး ကအၢကသီဖးဒိၣ်ညါ, တုၤဒၣ်လဲာ်လၢပျဲၢ်ဖိပျဲၢ်လံၤဟဲထီၣ်တုၤညါလၢတၢ်လီၢ်တၢ်ကျဲဝဲဒုး ကအိၣ်ဖးယံၤနာ်က့သ့ၣ်, တုၤလၢဟဲတုၤလၢတၢ်လီၢ်တၢ်ကျဲကျါအံၤဒုး, ဘၣ်သ့ၣ်ဒုးပှၤပှၤတဒူၣ်အံၤဒုး ကဖးအၢဖးရၢ်ညါ, ကအိၣ်ဝဲဒီဒူၣ်ဒီထၢညါ. အဃိန့ၣ်ဒီးသၣ်လီၤတဲန့ၣ် ကွၢ်လီၤဝဲဒၣ်ဖံအံၤမဲာ်တဲဝဲဒၣ် ဖံဧၢ တဘၣ်နီတမံၤဘၣ်, တၢ်လံၤဖိဒုးကလဲၤဆူမုၢ်နုာ်တကပၤအံၤလီၤမး, မ့ၢ်နာ်က့ဒီးတၢ်လံၤဖိဒုးကလဲၤတုၤနာ်က့လၢမုၢ်နုာ်န့ၣ် တဲကစီၤပၤမုၢ်နုာ်တကပၤန့ၣ်အိၣ်ဒၣ်ဟီနၤ. အ့ဟ့ မ့ၢ်ဖဲန့ၣ်ဘျီဒုး စီၤဖါကုဒုးကွၢ်ထီၣ်ဝဲဒၣ်သရၣ်သၣ်လီၤတဲမဲာ်တဲဝဲ အါသရၣ်လဲၤဟီယၤ, လဲၤဟီယၤ, ပှၤအဲၣ်ဒိးလဲၤလံ အဝဲဒုးဘၣ်သးတိၢ်ကီၢ်ဝဲဒၣ်ဒီးပှၤဒူၣ်အံၤဒီးလံနၤ, ဘၣ်သးလဲၤကျီလံသရၣ် ကျီမုၢ်လံဘျီညါဒုးပျီၣ်လံ, အဲၣ်ဒိးယါဝဲဒၣ် ပှၤအဲၣ်ဒိးကျီဝဲဒၣ်လံနၤ. အါ ဖဲဘျီန့ၣ် စီၤဖါကုအဒုးဖိသၣ်ဧၢ ဒိၣ်ထီၣ်သီဖိသၣ်နာ်က့ဒ်သိး ပ့ၣ်လံၤက့ၤနာ်ကျီန့ၢ်လီၤဘၣ်န့ၣ်, ဒီးပှၤအဲၣ်ဒိးယါဝဲဒၣ် အဲၣ်ဒိးလဲၤကျီတၢ်တကဲလီၤဘၣ် မ့မ့ၢ်လၢစီၤဖါကုဂၤန့ၣ်ဒုး တၢ်ကွၢ်ထီၣ်သရၣ်သၣ်လီၤတဲမဲာ်တဲဝဲ သရၣ်ဧၢ တၢ်နၤဒုးမံတန့ၢ်လီၤဘၣ်နၤ. ပှၤဝဲဒုးဘၣ်သးလဲၤကျီလံ စုဒ့ကနီၤခီၣ်ဒ့ကနီၤ အဲၣ်ဒိးလဲၤယါဝဲဒၣ်လံ လဲၤဟီယၤ. အါ ဖဲန့ၣ်မုၢ်ဆ့ၣ်ထီၣ်န့ၣ် တဲဝဲဒၣ်ဖံသးပှၢ်န့ၣ် တၢ်ကွၢ်လီၤဝဲဒၣ်စီၤဖါကုမဲာ်တဲဝဲဒၣ် တၢ်လံၤခွါဧၢ, အံၤ နကျီတၢ်မုာ်မုာ်ယါန့ၣ်န့ၣ် ဟ့ၣ်လီၤက့ၤဝဲဒၣ် ဒီဘ့ၣ်န့ၣ်ဆူ နသရၣ်အိၣ်န့ၣ်တဲဝဲ, ဒီးစီၤဖါကုန့ၣ် ဟ့ၣ်လီၤဝဲဒီဘ့ၣ်န့ၣ်ဆူ သရၣ်သၣ်လီၤတဲလီၤနၤ, လၢအသရၣ်သၣ်လီၤတဲ ဟ့ၣ်ကျီဒီဘ့ၣ်န့ၣ်န့ၣ် စီၤဖါကုန့ၣ်ဟ့ၣ်လီၤဝဲဒၣ်သရၣ်သၣ်လီၤတဲဘျီန့ၣ် တဲဝဲဒၣ်ဖံသးပှၢ်န့ၣ် တၢ်ကိးဝဲဒၣ်စီၤဖါကုန့ၣ် တဲဝဲတၢ်လံၤဖိဧၢ တဲဝဲ, ဟဲဃီၤလၢဖံအိၣ်တစဲးနၤ နဲဒၣ်ဒုးနီၢ်ဆံးကတၢၢ်လီၤ ဟဲဃီၤဆူဖံအိၣ်တစဲး, တချုးလၢသုလီၤမုၢ်လီၤဖးဒီးဖံတဘၣ်န့ၣ် ဟဲဃီၤဆူဖံအိၣ်တစဲးတဲဝဲ. စီၤဖါကုန့ၣ်လဲၤဃီၤဝဲဒၣ်ဆူဖံသးပှၢ်န့ၣ်အိၣ်ဘျီန့ၣ် တဲဝဲဒၣ် ဖံသးပှၢ်န့ၣ် တၢ်ထုးထီၣ်ဒီတဘ့ၣ်နၤ, တၢ်ကွၢ်လီၤဝဲဒၣ်စီၤဖါကုန့ၣ် တဲဝဲဒၣ် တၢ်လံၤဖိဧၢ တဲဝဲဒၣ် ဒီတဘ့ၣ်န့ၣ် နဖုလၢညါကၢအဒီတဲဝဲ, ဒီတဘ့ၣ်ဒီးနဖုတၢ်တဲဘၣ်ဃးလၢဖု နဖုလၢ ဖံအဝၤန့ၣ်တဲဝဲ, နဖုတဂၤအံၤအဒီဘ့ၣ်န့ၣ်တဲဝဲ, တၢ်တဲလီၤဝဲဒၣ်ဘၣ်ဃးလၢညါကၢဒီးကျီတမျိးကျီတမျာ်ကိၤယ့တဲဝဲ, ဒီတဘ့ၣ်နာ်က့ဒီးဖုတဂၤန့ၣ် တၢ်အဲၣ်ဝဲဒိၣ်မး ဒီးစးထီၣ်ညီဖဲလၢ ကစၢ်စီၤပၤပျဲၢ်ဖိပျဲၢ်လံၤလၢမုၢ်နုာ်တကပၤပျဲၢ်ဖိပျဲၢ်လံၤ ဟဲနုာ်လီၤမၤသံနဖုန့ၣ်တဲဝဲ, ဘၣ်လၢနဖုလဲၤလုၢ်ထံလၢတၢ်လုၢ်တၢ်ထံဒၢၣ်အီပှၤလုၢ်ထံလီၢ်အဃိန့ၣ်န့ၣ် တဲဝဲဒၣ်ဒီး ပှၤမၤသံဝဲနဖုဝဲန့ၣ် တမ့ၢ်လၢအဟဲက့ၤလူၤဟံးအဒီချုးတဒးဘၣ်အဃိန့ၣ်ဒီး ပှၤမၤသံဝဲနဖုဝဲဘျီန့ၣ် နဖုအဒီဘ့ၣ်အိၣ်တ့ၢ်လီၤန့ၣ် အိၣ်ပၢၢ်တုၤခဲလီၤ. တၢ်လံၤဖိဧၢ, နမ့ၢ်လီၤကီဒီးနဟံးသ့လီၤ, နမ့ၢ်တလီၤကီဘၣ်န့ၣ် ဟံးတဂ့ၤ. ဒီးနမ့ၢ်ဟံးန့ၣ် တဲဝဲဒၣ်နတဘၣ်ဟးဟ့ၣ်လီၤဆူပှၤဂုၤပှၤဂၤနီတဂၤတဂ့ၤ. နမ့ၢ်ဟံးန့ၣ်ဒီးနကဘၣ်ပာ်လုၢ်ပာ်ပှ့ၤအီၤလီၤနၤ. အဃိန့ၣ်န့ၣ် နမ့ၢ်လီၤကီဒီးဟံးတၢ်လံၤခွါ, နမ့ၢ်တလီၤကီဘၣ်န့ၣ် ဟံးတဂ့ၤ. ပှၢ်ဖဲလီၤဒီးစီၤဖါကုကွၢ်ထီၣ်ဝဲဒၣ်သရၣ်သၣ်လီၤတဲမဲာ်တဲဝဲဒၣ် သရၣ်, နကတဲယၤလီၤအံၤ, နကဒုးဟ့ၣ် နကဒုးပျဲဟံးယၤမ့ၢ်နဒုးပျဲဟံးယၤဘၣ်လဲၣ်. ပှၢ်သရၣ်သၣ်လီၤတဲကွၢ်လီၤစီၤဖါကုမဲာ်တဲဝဲဒၣ်, ဒီး တၢ်ဒ့ခွါဧၢ တဲဝဲ, တၢ်ဟ့ၣ်သါလၢနကီၢ်အံၤလီၤ တၢ်ခါဒီး တၢ်နဒိးန့ၢ်ဘၣ်တၢ်ကါန့ၣ် တမ့ၢ်တၢ်ညီညီဘၣ် တဲဝဲ, ဒီယါန့ၣ် နဃုတဘၣ်လၢၤဘၣ် ဒီရၢၢ်န့ၣ်. အဃိန့ၣ်န့ၣ် ဖံတဂၤမ့ၢ်ဟ့ၣ်လီၤနၤန့ၣ် တဲဝဲဒၣ် ဟံးဟီတဲဝဲ. ဒီးကၠီၤဖါကုၢ်ဒုန့ၣ် ပှၤသူၣ်ခုသးခုတၢ်ဖးညါန့ၣ်ဒု တဲဝဲဒၣ် တၢ်တုၤမ့ၢ်လၢဖံသးပှၢ်န့ၣ် တၢ်ဟ့ၣ်လီၤဘျီန့ၣ် တဲဝဲဒၣ် ကၠီၤဖါကုၢ်န့ၣ် ဆ့ၣ်နီၤဘါလီၤဝဲဒၣ်ဖံသးပှၢ်န့ၣ်လီၤ တဲဝဲ. တုၤဖဲလီၤန့ၣ် ဖံသးပှၢ်န့ၣ် ဆၢဂ့ၤဆၢဝါဝဲဒၣ်ကၠီၤဖါကုၢ်န့ၣ် တဲဒၣ်လံၤဖိဧၢ, တုၤမ့ၢ်လၢနဖီၣ်ထီၣ်ဝဲဒၣ်ဖုဒီတဘ့ၣ်ဘျီဒီး မ့ၢ်မ်နကပူၤဖျဲးဒီးတၢ်ကိၢ်တၢ်ဂီၤတၢ်ကီတၢ်ခဲလီၤနၤ. ဒီးနမ့ၢ်တိၢ်ကီၢ်ဒီးဒုၣ်ဒါန့ၣ် မ်နကျီန့ၣ် နကနၢၤတဲဝဲ, နတဃၣ်နီတဘျီဘၣ်, နကနၢၤမးမးလီၤ. ဒီးနကျီဘၣ်ညီန့ၣ် ကသံဒၣ်ဝဲဒီဒူၣ်ဒီထၢန့ၣ်တဲဝဲ. အါ သၣ်လီၤတဲဒုးနံၤမိၢ်လံၤ, မိၢ်လံၤကွၢ်လီၤဝဲဒၣ် ကၠီၤဖါကုၢ်လၢဖံသးပှၢ်ဆိၣ်ဂ့ၤဆိၣ်ဝါန့ၣ်, ဒီးအဲၣ်မံၤဟူနၤနံၤမိၢ်လံၤ, မိၢ်လံၤကစီၤပၤဖိမုၣ်တဒါ ကစီၤပၤဖိမုၣ်နာ်က့ဒုးနံၤမိၢ်လံၤ, မိၢ်လံၤနၤ. ဖဲလီၤန့ၣ် သၣ်လီၤတဲဒီးကၠီၤဖါကုၢ်ဒီးအဲၣ်မံၤဟူဒီးကစီၤပၤဖိမုၣ်န့ၣ် ကွၢ်လီၤသးမ့ၢ်သၢဂၤလွံၢ်ဂၤလီၤန့ၣ် စံးဘျုးစံးဖှိၣ်ဝဲဒၣ်ဖံသးပှၢ်န့ၣ်လီၤ. ဖဲလီၤန့ၣ် ဖံသးပှၢ်နာ်က့ဆၢဂ့ၤဆၢဝါဝဲဒၣ်ကိးဒံနီၢ်ဂၤဒဲးလၢလံၤဖိကျါ, လံၤဖိပှီၤဖိကျါန့ၣ် ကိးဂၤဒဲးလီၤနၤ. သုမ့ၢ်လဲၤန့ၣ် မ်သုကနၢၤတဲဝဲ, သုမ့ၢ်ဟးလိၣ်ဂ့ၤလိၣ်ဂ့ၤန့ၣ် ပှၤပူၤဖျဲးဒီးဒုၣ်ဒါတၢ်ကူၣ်အၢမၤသီခဲလၢာ်တဲဝဲ. ဖံသးပှၢ်န့ၣ် ဆိၣ်ဂ့ၤဆိၣ်ဝါလီၤဝံၤလီၤန့ၣ် တဲဝဲဒၣ် သၣ်လီၤတဲဒီးကၠီၤဖါကုၢ်ဒီးအဲၣ်မံၤဟူဒီးကစီၤပၤဖိမုၣ်န့ၣ် ပီလီၤလီၤသးခံဒီးလံနၤ လွဲၤဒီးလီၤတဲဝဲ. လဲၤတဘျီညါန့ၣ်ဒုး လွဲၤလၢမုၢ်နုာ်တကပၤလီၤနၤ, ဒွးဒုးကလဲၤတိၢ်ကီၢ်ဝဲဒၣ်ဒီး ပှၤအၢပှၤသီဖဲလဲၣ်ဖဲလဲၣ်ကတိၢ်ကီၢ်ဒီးကယါလီၤနၤ. ဖဲဘျီန့ၣ် တဲဝဲဒၣ်သၣ်လီၤတဲန့ၣ် မ့ၢ်ကၠီၤဖါကုၢ်တဂၤန့ၣ်န့ၣ် ဖီၣ်ထီၣ်တုၤမ့ၢ်လၢ ဖံသးပှၢ်န့ၣ် တၢ်ဟ့ၣ်လီၤဝဲဒၣ်ဒီတဘ့ၣ်လီၤန့ၣ် တဲဝဲ, ကၠီၤဖါကုၢ်ဒုးန့ၣ် ထုးထီၣ်လီၤဒီတဘ့ၣ်န့ၣ် ခရံခရံမးမး, တနံၤန့ၣ် တၢ်ထုးထီၣ်အိၣ်အဘျီတကယၤန့ၣ် တၢ်ထုးထီၣ်လၢတၢ်ပျးလီၤကွဲးတၢ်ဂဲၤကလံၣ်အီၤ တၢ်ပျးလီၤတၢ်ကျီကွဲးယၤန့ၣ် ပျးလီၤလီၤဒီနံၤန့ၣ်, သၣ်လီၤတဲကွၢ်လီၤကၠီၤဖါကုၢ်တဂၤဒုး ပှၤသၣ်လီၤတဲလီၤဘှံးလၢာ်တဲဝဲ, သၣ်လီၤတဲတဲဝဲ တၢ်ကွၢ်လီၤကၠီၤဖါကုၢ်န့ၣ်တဲဝဲ ကၠီၤဖါကုၢ် နပျုၢ်နတရီးသံထီၣ်တဂ့ၤတဲဝဲ, ဒီးနဖီၣ်ဒီးဒီတဘ့ၣ်ဒီးဖးဃၢဒီး နကစၢ်တဂၤဒီးလဲၤနီၢ်က့ၤဘၣ်ဒီတဘ့ၣ်ဒီးတုၤသိးနကစၢ်န့ၣ်ဒီး နကၠီနဂဲၤဒီးဒီတဘ့ၣ်ဒီနံၤထံၣ် ပှၢ်ယကွၢ်ယသးလီၤဘှံးလၢာ်မ့ၢ်နၤတဂၤဒုး ကၠီၤဖါကုၢ်န့ၣ် ကွၢ်ထီၣ်သၣ်လီၤတဲမဲာ်တဲဝဲဒၣ် အါသရၣ်, မၤစံးလိသးယံမီၢ်နၤ, အါ, ဒီးယၤတထံၣ်ဘၣ်နီတဘျီယံၤဒီး ထံၣ်ဘၣ်ကၢတဘျီတတး အါ, ဘၣ်မံဖီၣ်ဟုလီၤနၤဧၢ တဲဝဲ, ဘျီန့ၣ် ပီလီၤသးခံန့ၣ် လွဲၤလီၤတဘျီညါန့ၣ်ဒုး, တၢ်လဲၤနီၢ်ကီလံတဘျီညါ လဲၤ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 တုၤလၢ သဝီမုၢ်နုာ်သဝီတဖျၢၣ်အပူၤန့ၣ် တဲဝဲဒၣ်, တၢ်လဲၤကွၢ်လီၤသဝီတဖျၢၣ်န့ၣ်အပူၤန့ၣ် ပှၤ ထိးဖိ ဆီဖိတကိးနီတဒုဘၣ် တၢ်အိၣ်ညါဘှ့ၣ်ယုၢ်န့ၣ်, ဟ့ၣ် သၣ်လီၤတဲဒွးဒီးသဝီတဖျၢၣ် သဝီတဖျၢၣ်လးလဲၤနၤ, သၣ်လီၤတဲလဲၤလီၤကွၢ်လီၤန့ၣ် တဲဝဲဒၣ်ပှၤအိၣ်လၢဒၢးပူၤတကျါန့ၣ်ဒုး တသီၣ်တသဲနီတဂၤဘၣ် ပှၤအိၣ်ညါလၢဒၢးပူၤန့ၣ် ပြးပြးန့ၣ် ပှၤပ့ၤတံၢ်ဘၣ်ခံန့ၣ် ပှၤတသီၣ်တသဲနီတဂၤဘၣ်န့ၣ် ပှၤအိၣ်ညါလၢဒၢးပူၤဒီဖှဲးဒီဖှဲးန့ၣ် ပှၤတတဲတၢ်နီတဂၤဘၣ် ပှၤအိၣ်ဃိဒိပြးန့ၣ်, ကၢ်လဲၣ်ခီလဲၣ် သၣ်လီၤတဲဆိကမိၣ်လၢသးပူၤ, ဒီးသဝီတဖျၢၣ်သဝီပျုၢ်ဝဲ, ဒီး ဆၣ်ဖိကီၢ်ဖိတအိၣ် ဆီမးတအိၣ်နီတဘ့ၣ် ထွံၣ်မးတအိၣ်နီတဒုဒီး ထိးမးတအိၣ်နီတဒုဘၣ်ဘျီဒုး, သဝီတဖျၢၣ်သဝီဝံသဝီနါဟီမ့ၢ် တၢ်တသီၣ်တသဲဒီးပှၤတဒူၣ်ဒီးအိၣ်တဂၤတဂၤတပိၢ်တၢ်တဲတၢ်ဘၣ်န့ၣ်, သၣ်လီၤတဲကိးပှၤသူထီၣ်လၢကလုၢ်ဖးဒိၣ်တထံးတဲဝဲ, ပှၤသဝီဖိတအိၣ်နီတဂၤယၤ သဝီတဖျၢၣ်ပူၤအံၤ, ပှၤ ပှၤသဝီဖိကျါန့ၣ်ဒုး ပှၢ်ခိၣ်ကဖီထီၣ်နၤဟုဟုန့ၣ်, ပှၤသဝီဖိကျါန့ၣ်ဒုးပျံၤတၢ်လၢကၠီသီၣ်ထီၣ်တဘူၣ်နီတဂၤလၢၤဘၣ်နၤ, သၣ်လီၤတဲကိးပသူထီၣ်ဒီးလံနၤ သီတထံၣ်နၤ, သုသဝီတဖျၢၣ်ပူၤန့ၣ် ပှၤတအိၣ်နီတဂၤယၤနၤ, ပှၤသံလၢကၠီလံဟီနၤ ထိၣ်တအိၣ် ဆီတအိၣ် ထွံၣ်တအိၣ် နၤတအိၣ် မတၤတအိၣ်နီတမံၤဒီး တၢ်ဘှ့ၣ်တၢ်ဘှီၣ်တၢ်လဲၣ်နၤ, အါ တကၠိဖိန့ၣ် တဲဝဲတၢ်ကလုၢ်သီၣ်ထီၣ်လၢ သဝီခံလီၤတခါတဲဝဲ, တၢ်ကိးသီၣ်ဖဲန့ၣ်တခါဒုး ပှၤသီၣ်ထီၣ်ဖးဒိၣ်န့ၣ်တဲဝဲ, တၢ်ကိးသီၣ်ထီၣ်တခါန့ၣ်ဒုး ပှၤ လီၤပျံၤလီၤဖုးန့ၣ်, သၣ်လီၤတဲဒီးအဲၣ်မံၤဟူဒီး ဖါကၠီၤဖါကုၢ်ဒီးကစီၤပၤဖိမုၣ်န့ၣ်ဒုး ကၠီၣ်ထံထီၣ်သးလံ မတၤသီၣ်တခါလံ မတၤကလုၢ်သီၣ်ထီၣ်တခါလီၤနၤ, တကၠိဖိန့ၣ် တဲဝဲဒၣ်တၢ်ဟဲပၢၢ်ထီၣ်ဖးဒိၣ်ဟဲပၢၢ်ထီၣ်တဒုနၤ, တၢ်ဖးဒိၣ်ဟဲပၢၢ်ထီၣ်တဒုန့ၣ်ဒုး ပှၤ တဲဝဲဒၣ်တၢ်ကွၢ်လီၤတၢ်န့ၣ် အိၣ်ညါမၢယိနၤန့ၣ်, ပှၤတၢ်ဖးဒိၣ်တဒုန့ၣ်န့ၣ် တဲဝဲဒၣ် အပျ့ၤဖးထီတဲဝဲ, အမဲာ်ဖးထီ အခိၣ်ဖးထီ ပျ့ၤဖးထီတဲဝဲ, ဟဲထီၣ်ညါရူထူ ရူထူန့ၣ် ဝ့ၢ် သၣ်လီၤတဲကွၢ်ဒံးဂီၤတၢ်တဒုမ့ၢ်မတၤတဒုလဲၣ်နၤ, အါ ခိၣ်ဖးထီ ပျ့ၤဖးထီ နၢ်ဖးထီ အမဲာ်ဖးထီယါခါတထံၣ်ဘၣ်နီတဘျီလဲၣ်နၤ, တၢ်ဟဲထီၣ်ညါရီ ရီ ရီလီၤနၤ တၢ်လ့ၣ်ကၠိထီၣ်ပျ့ၤတဘိန့ၣ် တဖုၣ်ဘၣ်တဲဝဲ, ပှၤ ကၠီၤဖါကုၢ်မ့ၢ်ဂ့ၤ အဲၣ်မံၤဟူမ့ၢ်ဂ့ၤ သၣ်လီၤတဲမ့ၢ်ဂ့ၤဒုး ပှၤကၠီၣ်ထံထီၣ်သးလံတဘျီညါန့ၣ်ဒုး, ကၠီၤဖါကုၢ်ဒုး တၢ်ကွၢ်ထီၣ်သရၣ်မဲာ်တဲဝဲ သရၣ်, ယကလဲၤယါထံၣ်နၤ တၢ်တဒုအံၤ တလိၣ်ဘၣ်နၤ ယကလဲၤလီၤဒ်နၤ, တၢ်လီၤတဲာ်ကွၢ်လီၤစီၤဖါကုမဲာ်တဝဲ မၤယီယီနီၤ စီၤဖါကုနီၤ ယတမၢနလဲၤလီၤဒံးဘၣ်, မၤဆိနသးရ့ နသရၣ်မးတတဲတၢ်နီတမံၤဒံးဘၣ်န့ၣ် နလိၣ်လဲၤဆဲးလဲၣ်နသးဘၣ်တဲဝဲ, ခဲကၢန့ၣ် တၢ်ကဆှံနုာ်နၤလၢပှၤဟုးဖၢဒီးတၢ်ကအီၣ်နၤတမီတဲဝဲ, ဖဲန့ၣ် စီၤဖါကုန့ၣ်ထုးထီၣ်ဒီအံၤလီၤ, သၣ်လီၤတဲာ်န့ၣ်ထုးထီၣ်ဒီအံၤလီၤနၤ, ဖဲန့ၣ်န့ၣ် တဲဝဲဒၣ် သၣ်လီၤတဲာ်န့ၣ် တချုးလၢကယါဝဲဒၣ်ဒီးတၢ်တဒုန့ၣ်ဘၣ်န့ၣ် သၣ်လီၤတဲာ်ဆိကမိၣ်ထီၣ်နၤ ဘၣ်အူပျီၣ်ဒီးကွၢ်လၢကွဲၤတထံၣ်အါသၢတၢ်အံၤဒု ဖဲလီၤန့ၣ် သၣ်လီၤတဲာ်န့ၣ်အူထီၣ်ကွဲၤလီၤတဲဝဲ, သၣ်လီၤတဲာ်န့ၣ်အူထီၣ်ဝဲဒၣ်အဖုဖုကနၢဟ့ၣ်အီၤကွဲၤတဖျၢၣ်န့ၣ်န့ၣ်တဲဝဲ, သၣ်လီၤတဲာ်အူထီၣ်တထံၣ်ဃီန့ၣ် တၢ်တဒုန့ၣ်န့ၣ် ရ့းလီၤဖိကနၤန့ၣ် မံဘၣ်လိာ်အသးဖဲန့ၣ်လီၤတဲဝဲ, တုၤလၢမံဘၣ်အသးဖဲန့ၣ်လီၤန့ၣ် သၣ်လီၤတဲာ်န့ၣ်လဲၤလီၤကွၢ်ထံဝဲဒၣ်တၢ်တဒုန့ၣ်ဃဲ ဃဲအါ တၢ်တဒုဒု မတၤဒုလဲၣ်နၤ, ကိးဝဲဒၣ်မံၤတဘၣ်လၢနီတဂၤလၢၤဘၣ်နၤ, ပှၤသဝီဖိတကျါန့ၣ်ဒု ဝ့ၢ်တဘျီန့ၣ် ကွၢ်စူၣ်လီၤလၢသၣ်လီၤတဲာ်လဲၤထီၣ်ဝဲဒၣ်လၢတၢ်တဒုန့ၣ်အခိၣ်ဘျီန့ၣ် တဲဝဲဒၣ်, ဝ့ၢ်ပှၤသဝီဖိတဒူၣ်နာ်က့ဒု ပှၢ်ကၠီၣ်ထံဘၣ်သးပြၤပြၤနၤ သၣ်လီၤတဲာ်ကွၢ်တၢ်တဒုဒီး အခိၣ်သၣ်ဃံဖးထီဒီး အမဲာ်ဖးထီဒီး ကိာ်ဘိဖးထီမ့ၢ် တၢ်ခါမ့ၢ်မတၤလဲၣ်နၤ, မတၤကလုၢ်လဲၣ် တၢ်တဒုဒုတထံၣ်ဘၣ်နီတဘျီဘၣ်, မ့ၢ်မၤသံမ့ၢ်ဂ့ၤ မ့ၢ်တမၤသံဘၣ်ဂ့ၤဘၣ်လဲၣ်ဟီလဲၣ်နၤ, မ့ၢ်မၤသံမ့ၢ်ဂ့ၤ မ့ၢ်တမၤသံဘၣ်ဟီလဲၣ်နၤ, စးထီၣ်ဖဲန့ၣ်န့ၣ် သဝီသးပှၢ်တၢ်တၢ်ဟဲလီၤဆူ သၣ်လီၤတဲာ်အိၣ်န့ၣ် တဲဝဲ ဖိဒိၣ်ခွါဧၢ မၤသံကွံာ်တၢ်တဒုဒု ဟဲအီၣ်ဝ့ၢ်ပထိး ဟဲအီၣ်ဝ့ၢ်ပဆီ ဟဲအီၣ်ဝ့ၢ်ပကျီၢ် ဟဲအီၣ်ဝ့ၢ်ပနၢ်လၢာ်လံတဲဝဲ, ဒီးအပျံၤဖးထီတဘိန့ၣ်ဒု ဖီၣ်ထီၣ်ကျီၢ်တဒုန့ၣ် လ့ၣ်ဝဲတထံၣ်ဃီန့ၣ်သံလီၤတဲဝဲ, တၢ်အီၣ်ဆှံနုာ်ဝဲဒၣ်ကျီၢ်တဒုန့ၣ်လၢဟုးဖၢန့ၣ် တဒုတမီလီၤနၤ မၤသံဝံၤ မၤသံမ့ၢ်န့ၢ်န့ၣ်တဲဝဲ, ဖဲန့ၣ်န့ၣ် သၣ်လီၤတဲာ်ဒွးတၢ်တဒုဒု မၤသံဘၣ်နၤ အိၣ်ဒၣ်ဝဲ, ဖဲလီၤန့ၣ် တပျၢ်ဖိလီၤန့ၣ် တၢ်ဖးဒိၣ်တဒုန့ၣ်န့ၣ် ကၢထီၣ်ဂဲၤနီၣ်ထီၣ်က့ၤအသးလၢတၢ်ဂဲၤဆၢထၢၣ်ဘျီန့ၣ် တဲဝဲဒၣ်, သၣ်လီၤတဲာ်န့ၣ် တၢ်အူထီၣ်ဒီးကွဲၤတထံၣ်ဘျီန့ၣ် တဲဝဲဒၣ်, တၢ်ဖးဒိၣ်ဒုန့ၣ် ကၢထီၣ်ခံန့ၣ် တၢ်က့ၤလီၤဝဲဒၣ်ဆူထံထၣ်တကပၤန့ၣ်လီၤတဲဝဲ, ဖဲလီၤန့ၣ် သၣ်လီၤတဲာ်အူထီၣ်ကွဲၤဖဲန့ၣ်ဆၢကတီၢ်န့ၣ် ပှၤသဝီဖိဒီသဝီန့ၣ်န့ၣ် တဲဝဲဒၣ်, ပှၤမုၣ်လံၤမုၣ်ပှၢ်မ့ၢ်ဂ့ၤ ပှၤဖုလံၤဖုပှၢ်မ့ၢ်ဂ့ၤ ပှၤမုၣ်ကနီၤဖိသၣ်ခွါမ့ၢ်ဂ့ၤ ပှၤဖိဒံဖိသၣ်တကျါန့ၣ်န့ၣ် တဲဝဲဒၣ်, ကနၣ်ထီၣ်ဝဲဒၣ်ဖဲသၣ်လီၤတဲာ်အကွဲၤတဖျၢၣ်န့ၣ် ကလုၢ်သီၣ်ထီၣ်န့ၣ် တဲဝဲဒၣ်, ပှၤသူၣ်မုာ်သးမုာ် ပှၤသူၣ်မံသးမံ ပှၤတၢ်သယုၢ်သညိဘၣ်ညီပှၤညီန့ၣ် ပြၤပြၤကိးဂၤဒဲးန့ၣ် တဲဝဲ စးထီၣ်ဖဲန့ၣ်န့ၣ် ပှၤသဝီဖိကျါန့ၣ် တုၤမ့ၢ်လၢတၢ်ဖးဒိၣ်ဒုန့ၣ်က့ၤဘျီန့ၣ် တဲဝဲ တၢ်ဖးဒိၣ်တဒုန့ၣ်န့ၣ် အပျံၤဝဲဒၣ်သၣ်လီၤတဲာ်အကွဲၤတဲဝဲ, တုၤမ့ၢ်လၢသၣ်လီၤတဲာ်ကအူထီၣ်ကွဲၤတစဲးဖိန့ၣ် တၢ်ဖးဒိၣ်ဒုန့ၣ် က့ၤစံၣ်လီၤမၢ်ပ့ၤလီၤတဲဝဲ, က့ၤစံၣ်လီၤဆူထံထၣ်တပၤန့ၣ် တဲဝဲဒၣ် ကွၢ်လီၤန့ၣ် တၢ်ခိၣ်သၣ်ဃံတဖျၢၣ်န့ၣ် ဖျါညီလၢဃီသူဃီဂီၤကၠီၤန့ၣ် ဖျီလီၤဝဲဒၣ်တဆီတဆီဆူထံထၣ်မ့ၢ်လီၤမၢ်လီၤတဲဝဲန့ၣ်ဘျီန့ၣ်, ဖဲဘျီန့ၣ် ပှၤသဝီဖိတကျါန့ၣ်ဒီး ဟဲလီၤဝဲဒၣ်ဆူသၣ်လီၤတဲာ်အိၣ်န့ၣ် ပြၤပြၤ စီၤဖါကုဒု ဆဲးကွၢ်သးအံၤလီၤတဲဝဲ, ပှၤသရၣ်နမ့ၢ်တအူနကွဲၤတအိၣ်န့ၣ်ဘၣ်ဒီး ယကကျီညီလၢခိၣ်ထီၣ်တဲာ်ခါထီၣ်တဲာ်တဲဝဲ သၣ်လီၤတဲာ်ကွၢ်လီၤစီၤဖါကုမဲာ်န့ၣ် နံၤမိၢ်လံ မိၢ်လံ, ပျဲၢ်ဖိ, ပျဲၢ်ဖိန့ၣ်အိၣ်လၢပျဲၢ်ဖိလီၤတဲဝဲ, ဘၣ်ဆဲးကွၢ်သးဒိၣ်ဒိၣ်မုၢ်မုၢ်ရ့ၣ် ခဲကီၢ်န့ၣ် နနၢ်ကထံးကသီတဲဝဲ, စီၤဖါကုကွၢ်ထီၣ်သရၣ်မဲာ်တဲဝဲ သရၣ်ဒီး နစါဝဲမးတဲဝဲ နၢ်ကထံးမ့ၢ်သီၣ်ဒီးနစါဝဲသၢတဲဝဲ, သၣ်လီၤတဲာ်တဲဝဲ စီၤဖါကုနဘၣ်စါနသရၣ်တဂ့ၤတဲဝဲ, ခဲကီၢ်န့ၣ် နဒံၣ်ချံကလီၤမၢ်ခံတိၢ်ဒဲးတဲဝဲ, ဖဲန့ၣ်မီၢ်န့ၣ် သၣ်လီၤတဲာ်န့ၣ်ဒုးတသီၣ်လၢၤဘၣ်နၤ ဒီးစီၤဖါကုန့ၣ်ဒုး တသီၣ်တသဲလၢၤဘၣ် ဖဲန့ၣ်ဆၢကတီၢ်န့ၣ် သဝီသးပှၢ်မ့ၢ်ဂ့ၤ ပှၤမုၣ်ကနီၤ 30 ဖိသၣ်ခွါ 30 အခိၣ်မ့ၢ်ဂ့ၤ, ပှၤသဝီဖိကျါန့ၣ်ဒုး ဟဲလီၤညါပြၤပြၤဆူသၣ်လီၤတဲာ်အိၣ်န့ၣ်တဲဝဲ, ပှၤဟဲကိးထီၣ်လံနၤ သရၣ်ဧၢတဲဝဲ နကွဲၤတတိၢ်အံၤဒုး သီၣ်လီၤမၢ်ဖးယံာ်လံ သီၣ်ထီၣ်က့ၤလၢတနံၤညါထံၣ်ဒုး လီၤဂာ်လၢပထံပကီၢ်န့ၣ်လံတဲဝဲ နကွဲၤတတိၢ်အံၤဒုး ပှၤနၤ ပနၢ်ဟူဘၣ်လီၤလၢညါညါန့ၣ် လီၤမၢ်ညါဃုနံၣ်နွံနံၣ်တီၢ်ပူၤန့ၣ် ကွဲၤတတိၢ်တသီၣ်လၢၤဘၣ်တဲဝဲ, ဒီးတၢ်နံၤညါဒုး ပနၢ်ဟူဘၣ်ဒီးလၢအသီၣ်ခဲတဘျီဒုးမ့ၢ် ပကနၢ်ဟူဘၣ်ဒီးအသီၣ်ဒီးဆံးယံာ်မးတဘျီလဲၣ်နၤ, ပှၤသဝီဖိသ့ၣ်တဖၣ်န့ၣ်ဒုး ပှၤကၠီၣ်ထံဝဲဒၣ်သၣ်လီၤတဲာ်အကွဲၤတဖျၢၣ်န့ၣ် ပြၤပြၤန့ၣ် ပှၤဟဲစံးထီၣ်ပတြၢၤဝဲဒၣ်သၣ်လီၤတဲာ်အကွဲၤတဖျၢၣ်န့ၣ်လီၤတဲဝဲ တၢ်သူၣ်မုာ်သးမုာ်အိၣ်ကဒါဒီးသဝီဖိလံ တဘျီညါန့ၣ်ဒုး ပှၤစးထီၣ်ဖဲန့ၣ်သဝီတဖျၢၣ်န့ၣ်ဒုး ပှၤနၤ ထီၣ်ဆီတအိၣ်ဘၣ်နာ်က့ဒုး မ့ၢ်ဘၣ်ဃးလီၤလၢ မ့မ့ၢ်လၢသံးသ့ၣ်ဒုး ဒိထီၣ်သံးဒိထီၣ်မ့ၤဒိထီၣ်နၤဒုးကလၢ်နၤ ဖဲန့ၣ်န့ၣ် တဲဝဲဒၣ် ပှၤသဝီဖိတသဝီနာ်က့ဒုး တၢ်လဲၤဃုဝဲဒၣ်ဆၣ်ဖိကီၢ်ဖိလၢသဝီအဂၤအံၤနၤ, ဒီးတၢ်တနၤန့ၣ်န့ၣ် တဲဝဲဒၣ်သၣ်လီၤတဲာ်န့ၣ် တဲဝဲဒၣ် ပှၤ သုသဝီပှၤန့ၣ် သုကျိတအိၣ်နီတဂၤယါနၤ, အဲၣ်ဒိးလဲၤဟးပၠီၣ်ဒီးလၢပှၢ်ပူၤတဘဲအံၤနၤ, မတၤသဝီဖိလၢဟးလၢပှၢ်ပူၤမုၢ်လဲၣ်နၤ, ကလဲၤဟးပၠီၣ်ဒီးဒီးတဘဲ. ဘၣ်မနုၤဃိလဲၣ် သးလီၤတဲနာ်က့ အဝဲဒၣ်န့ၣ်န့ၣ် ကဲဝဲဒၣ်မိၤဆိယ့ၣ်လီၤ. အဃိန့ၣ်န့ၣ် တၢ်တနၤန့ၣ်န့ၣ် တၢ်တဟါန့ၣ်ဒုး ပှၤသးလီၤတဲန့ၣ် တုၤမ့ၢ်လၢပှၤသဝီဖိကျါန့ၣ် တဲအီၤ မ့ၢ်အဲၣ်ဒိးလဲၤလၢ အဲၣ်ဒိးလဲၤလၢပှၢ်န့ၣ် လဲၤဟးသ့လီၤမၢ်နၤ. အံၤကျိဒုးအိၣ်ဒီဒူၣ်ဝဲ လဲၤအီၤ. ဖဲန့ၣ် သးလီၤတဲလဲၤလီၤနၤ တၢ်နၤညါန့ၣ် သးလီၤတဲလဲၤနာ်က့ တၢ်နၤညါန့ၣ်ဒုး ပှၤဘၣ်လၢမုၢ်ခံမုၢ်နၤဒိၣ်တလၢအဃိန့ၣ်န့ၣ် သးလီၤတဲမံတ့ၢ်လၢပှၢ်ပူၤလီၤတဝဲ. သးလီၤတဲမံတ့ၢ်လၢပှၢ်ပူၤန့ၣ် သးလီၤတဲဒွးဒီး ပှၤတၢ်နံၤညါဒုး ကဘၣ်ဃုအီၣ်ဆၣ်ဖိကီၢ်ဖိတဒုဧါနၤ. ဃုအီၣ်ဝဲဒၣ်မ့ၢ်ဘၣ်န့ၢ်ဝဲလၢတၢ်ဃီၤဖးတံၢ်တဒုဒုး ယကမၢဒၣ်ယပျဲၢ်ဖိအဲၣ်မံၤဟူဖီလၢဝံၣ်ဝံၣ်ဆၢဆၢတဘဲနၤ. ဒီးဆိကမိၣ်ထီၣ်နကၢ်န့ၣ်ဝံၤဒီး တဲဝဲတၢ်ဃီၤဒုးဟဲစံၣ်ဃီၤညီလၢတၢ်ပာ်သီၣ်ညါခီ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 အံၤနၤ. တုၤလၢတၢ်ဃီၤဒုးဟဲစံၣ်ဃီၤသီၣ်ဘျီန့ၣ် တဲဝဲဒၣ်သးလီၤတဲနၤဒီး ဖီၣ်ထီၣ်ဝဲဒၣ်ပှၤကျိတခိၣ်န့ၣ်န့ၣ် ပျဲလီၤယ့ၣ်လီၤနၤ ဖဲန့ၣ်န့ၣ် ပျဲလီၤထံဃီန့ၣ် တဲဝဲဒၣ်တၢ်ဃီၤဒုးန့ၣ် ပှၤသးလီၤတဲခးတီတီဝဲဒၣ်တၢ်ဃီၤဒုးန့ၣ်အသးန့ၣ်, တၢ်ဃီၤဒုးန့ၣ်နာ်က့ဘၣ်တီတီအသးန့ၣ် ဖီကနၤန့ၣ် တဲဝဲဒၣ်လီၤဃံၣ်ပြၢၤတဘျီဃီလဲၣ်, တကိးတသီၣ်တသဲနီတစဲးလၢၤဘၣ် တတဲခီၣ်ဒ့ထဲထဲဒီးသံလီၤနၤ. ဖဲန့ၣ် ပှၤသဝီဖိကျါန့ၣ်ဒုးကၠီၣ်ထံဝဲဒၣ်သးလီၤတဲန့ၣ် ပြးပြး နၤအံၤမိၤဆိမၢနၤအံၤဒုး နခးတၢ်တထံၣ်ဃီဒီးတထံၣ်ဃီလီၤမးနၤအံၤ, ပဝဲဒၣ်တၢ်မိၤဆိလီၢ်လံၤဧါ မုၢ်ဖါတံၢ်သ့ၣ်ဧၢ, ဝံထီၣ် ဝံထီၣ် က့ၤဟီၣ် က့ၤဟီၣ်. ဖဲန့ၣ် ဝံထီၣ်တၢ်ဃီၤဒုန့ၣ်န့ၣ် တဲဝဲဖျိးလံတဲဝဲ, က့ၤလီၤဆူသဝီလီၤန့ၣ် တၢ်သးလီၤတဲန့ၣ် ကွၢ်လီၤအဲၣ်မံၤဟူမဲာ်န့ၣ် တဲဝဲဒၣ်ဒ်အံၤ, ပျဲၢ်ဖိဧၢ, ဝဲဒုးအိၣ်က့ၤလၢနခဲလၢာ်လီၤနီၤ, နမူဒါမ့ၢ်ယၤ ယမူဒါဒုးဝံၤလံ နၤဒုးအိၣ်က့ၤလၢနမူဒါလီၤနၤ. ဒီးပှၤသဝီဖိလၢအဂုၤအဂၤတနီၤန့ၣ် တၢ်လဲၤဃီၤဆူပှၤသဝီလၢအဂုၤအဂၤန့ၣ် တၢ်လဲၤဃုအီၣ်ထီၣ် တၢ်လဲၤဃုအီၣ်ဆီကလၢ်နၤ, တၢ်လဲၤဃုအါဒီးဆီမုၣ်ဆီဖိ ထီၣ်မုၣ်ထီၣ်ဖိန့ၣ် တၢ်ဟဲက့ၤဘုၣ်အါထီၣ်ဝဲပြးပြး ဟဲက့ၤဘုၣ်ဝဲနၤ. ဖဲမ့ၢ်တၢ်နံၤညါန့ၣ်ဒုး သးလီၤတဲလဲၤခးဝဲဒၣ် တၢ်ဃီၤဖးတံၢ်ဒုဘျီန့ၣ် ဟဲက့ၤဖီဝဲဒၣ်လၢအဟံၣ် အဖဲဒၣ်ဖဲသဝီပူၤဘျီန့ၣ်, ပှၤမ့ၢ်အဲၣ်မံၤဟူဒုးမူဒါအံၤလီၤ တဘျီညါန့ၣ်ဒုး မူဒါဖိဘၣ်စးထီၣ်ဒၣ်ဖံးတၢ်မၤလီၤနၤ. အဲၣ်မံၤဟူဒီးဖးကၠီၤဖးကုန့ၣ် ဝးလၢထံဒၢအီၤဒီးပှၤသဝီဖိန့ၣ် ဒီးလီၤဝဲဒၣ် တၢ်ဃီၤဒုန့ၣ်ဒီဒုန့ၣ်တဝဲ, ဖီထီၣ်ဒီဒုလၢသဝီဖိဂီၢ်လီၤနၤတဝဲ. သးလီၤတဲတဲဝဲဒၣ်သဝီဖိန့ၣ်တဝဲ တလိၣ်က့ၤကၠီလၢသုဟံၣ်နီတဂၤတဂ့ၤ, ပကအီၣ်သကိးပြးပြးဒီဒု ပကဖီတၢ်ဃီၤဒုန့ၣ် ပကဖီဒီဒုလီၤအဃိန့ၣ်န့ၣ် ပကအီၣ်ကိးဂၤဒဲးလီၤ. စးထီၣ်ဖဲဘျီန့ၣ် ပှၤသဝီဖိနာ်က့ဘၣ်သူၣ်ဘၣ်သးမုၣ်ကနီၤ 30 ဖိသၣ်ခွါ 30 အခိၣ်နာ်က့န့ၣ် ဟဲလီၤပြးပြးဒီးလီၤစၢၤတၢ်ဃီၤဒုန့ၣ်တဝဲ, တၢ်ဃီၤဖးဒိၣ်တဒုန့ၣ် န့ၢ်သိးပနၢ်ဖးတံၢ်လၢကီထီၣ်သၢဖျၢၣ်လွံၢ်ဖျၢၣ်တၢ်ဒုနာ်က့န့ၣ် ပှၤဒီးလီၤလၢ တပျၢ်ဖိန့ၣ်ဝံၤပြးလီၤနၤ. ဖဲဘျီန့ၣ် ပှၤဖီထီၣ်တၢ်ဖိစီၤအဲၣ်မံၤဟူဒုန့ၣ် ပှၤ ရဲၣ်ကျဲၤထီၣ်ဒၣ်လံနၤ, တၢ်နၢမူနၢဆှီမတၤဒုမတၤဒုဒု ကစၢ်လူၤဃုဝဲတဂၤလီၤနၤ. အဲၣ်မံၤဟူဖီထီၣ်ဒီးဝဲတထံၣ်ဃီန့ၣ်န့ၣ် ပှၤသဝီဖိဒီသဝီန့ၣ်န့ၣ်ဒုး ကၠီထံထီၣ်ဒီးသးလံနၤ. ဝ့ၢ်ဒီးပှၤတဂၤဖီတၢ်ဒီးနၢမူနၢဆှီညါလံ. ပှၤသဝီဖိတဖျၢၣ်န့ၣ်ဒုး မုၣ်ကနီၤ 30 ဖိသၣ်ခွါ 30 ကျါန့ၣ်ဒုး ဟဲလီၤဆူ အဲၣ်မံၤဟူန့ၣ်, ဟဲပတြၢၤဒၣ်လံ ထးခိၣ်ယူၢ်လီၤထးပျဲၢ်ထံန့ၣ် ခီ ခီတနီၤနီၤန့ၣ် ထ့ယူၢ်လီၤထးပျဲၢ်ထံန့ၣ် တဲဝဲဒၣ်, ပှၤ ဟၢဖၢဘိၣ်ပှဲၤလံနၤ. ဒီးဖဲဘျီန့ၣ် တုၤလၢအဲၣ်မံၤဟူဖီတၢ်ဝံၤဘျီန့ၣ် တဲဝဲပှၤသဝီဖိတဖၣ်ညါန့ၣ်ဒုး ဟ့ၣ်အ့ၣ်ဖီထီၣ်မ့ၤတဂၤဒီးကပၢၤန့ၣ် ပြးဟဲလီၤအီၣ်ဖှိၣ်ညါလၢ တၢ်အီၣ်လီၢ်န့ၣ်တဲဝဲ, ပှၤဖဲန့ၣ်န့ၣ် သဝီသးပှၢ်မ့ၢ်ဂ့ၤ သဝီသးပှၢ်ဖိအလံၤမ့ၢ်ဂ့ၤ မုၣ်ကနီၤ 30 အခိၣ်မ့ၢ်ဂ့ၤ မုၣ်ကနီၤ 30 မ့ၢ်ဂ့ၤ ဖိသၣ်ခွါ 30 မ့ၢ်ဂ့ၤ, ပှၤသဝီဖိကျါန့ၣ်န့ၣ် ဟဲအီၣ်ဒီးညါတကိးညါမ့ၤန့ၣ် ပှၤအီၣ်ညါမ့ၤန့ၣ် ပှၤတတဲတၢ်နီတဂၤဘၣ်တဲဝဲ, ပှၤဘှ့ၣ်ညီပြးတဲဝဲ, ပှၤ တနၣ်ရံၣ်ထီၣ်ပူၤန့ၣ် ပှၤတတဲတၢ်နီတဂၤဘၣ်န့ၣ် ပှၤအီၣ်ဒၣ်ဝံၣ်တပှၢ်တၢၢ်န့ၣ် ပှၤဟၢဖၢတူၢ်လါကိးဂၤဒဲးပြးဘျီန့ၣ် တဲဝဲဒၣ်, ကၠီၤဖးကုကိးထီၣ်လံ, ဒီးသုဒၣ်အံၤဒီးသုအီၣ်မ့ၤကျါ သုတတဲတၢ်နီတဂၤလၢၤဘၣ် ကလဲၤဟီနၤ, ဖဲန့ၣ်ဘျီန့ၣ် ပှၤသဝီဖိလၢအဂုၤအဂၤထီၣ်န့ၣ်တဲနၤ, ပှၤ ဝ့ၢ်ဝံၣ်ရၤလ့ၣ်ပှၤတဂၤဖီတၢ်ထံဃီဒုး တၢ်ဖိဒိၣ်တဂၤဒုး ဖီတၢ်ထံဃီဒုး လီၤလးလီၤဘီလီၤမုၢ်နီၤလံ တဲဝဲ. စးထီၣ်ဖဲန့ၣ်ဘျီန့ၣ်န့ၣ် ပှၤသဝီဖိတဖၣ်ညါန့ၣ်ဒုး ပတြၢၤဝဲဒၣ်အဲၣ်မံၤဟူန့ၣ် ပြးပြးန့ၣ်, ဖဲလီၤန့ၣ် သးလီၤတဲတဲဝဲဒၣ် သုပတြၢၤန့ၣ်ထံပှၤဖီတၢ်ဖိတဂၤသ့ဝဲလဲၣ်, ပှၤလဲၤခးတၢ်ဖိမိၤဆိမး သုတပတြၢၤအါ, သုကျါအံၤဒုးညီဝဲလဲၣ် သုဒၣ်အံၤဒုး, ဖဲန့ၣ်ဘျီန့ၣ် ပှၤသဝီဖိတဲနၤ ပတြၢၤကိးဂၤဒဲးလီၤ, သုသၢဂၤလွံၢ်ဂၤန့ၣ် ပတြၢၤကိးဂၤဒဲးလီၤ, ဒီးလၢဖိဒိၣ်မုၣ်ဂၤနာ်က့ ပပတြၢၤအီၤလီၤနၤ မၤစၢၤတၢ်လဲၤလိာ်ယဲနၤ ကစီၤပၤဖိမုၣ်နာ်က့ဒုး ဒီးအဲၣ်မံၤဟူန့ၣ် တၢ်ဒီတၢ်အဲၣ်တီမးတဘျီညါန့ၣ် ပှၤအဲၣ်တီခံဂၤန့ၣ်န့ၣ် ပှၤ ဖီၣ်ဟုဖီၣ်လဲၤလိာ်သးယ့ၣ်လီၤ တဘျီညါ ပီၢ်လိာ်သးခံဘျီန့ၣ်ဒုး, စးထီၣ်ဖဲဘျီန့ၣ် တဲဝဲဒၣ် သးလီၤတဲန့ၣ် တၢ်လဲၤမံဖဲန့ၣ် သဝီဖဲန့ၣ်တနၤဘျီန့ၣ်, ပှၤသဝီဖိလၢအသဝီလၢအဂၤဖးယံၤ ပှၤဟဲခံဂၤသၢဂၤနၤတဲဝဲ တၢ်ဟဲခံဂၤသၢဂၤ တၢ်ဟဲတုၤဝဲဒၣ်ဖဲ သဝီတဖျၢၣ်ဃီလၢသၣ်လီၤတဲာ်ဒီး အဲၣ်မံၤဟူဒီးစီၤဖါကုဒီး ကစီၤပၤဖိမုၣ်အိၣ်သၢဂၤလွံၢ်ဂၤလီၢ်သဝီဖဲ ပှၤအီၣ်မ့ၤသဝီတဖျၢၣ်အံၤန့ၣ် တဲဝဲ တၤဃီၤပှၤအီၣ်မ့ၤဒီးတၤဃီၤညၣ်သဝီတဖျၢၣ်အံၤပူၤန့ၣ် တဲဝဲ ပှၤသၢဂၤလွံၢ်ဂၤဟဲတုၤဘျီန့ၣ် တဲဝဲဒၣ် ပှၤတၢ်နၢမူဘၣ်ဝဲဒၣ်လၢတၢ်ပှၤဖီသူယ့ၣ်ဒီး တၢ်ဟဲအီၣ်မ့ၤဝံၤလီၤန့ၣ် တၢ်တဲဝဲဒၣ်ဒ်နၤ ပှၤကစီၤပၤလၢမုၢ်နုာ်တဖှဲးန့ၣ်ဒုး အိၣ်ဒီးအပျဲၢ်မုၣ်တဂၤနၤဧၢ ဝံနါသုတဲဝဲတၢ်ရၤန့ၣ်ဒုး ပှၤတၢ်တဲဝဲဒၣ် ပှၤအိၣ်သၢဂၤလွံၢ်ဂၤလၢတၢ်မၤသံဝဲဒၣ်ကစီၤပၤပျဲၢ်ဖိပျဲၢ်လံၤန့ၣ် တဲဝဲဒၣ် တယံာ်တမီၢ်န့ၣ် ကစီၤပၤမ့ၢ်ဂ့ၤ ကစီၤပၤပျဲၢ်ဖိပျဲၢ်လံၤန့ၣ် ကဟဲလူၤဃုဝဲလီၤတဲဝဲ ကဟဲလူၤမၤသံဝဲတဲဝဲဒၣ် ပှၤအိၣ်ဒံးတဂၤန့ၣ် တၢ်အိၣ်ဒီးကွဲၤတဖျၢၣ်တဲဝဲ ပှၤတဂၤန့ၣ် အအိၣ်ဒီးကွဲၤတဖျၢၣ်တဂၤန့ၣ်န့ၣ် တဲဝဲဒၣ် တၢ်နါမုၣ်မ့ၢ်ဂ့ၤ တဲဝဲဒၣ် ကစီၤပၤပျဲၢ်မုၣ်လၢမုၢ်နုာ်ကစီၤပၤပျဲၢ်မုၣ်တဂၤန့ၣ်န့ၣ် တဲဝဲ တၢ်သ့ၣ်ညါဝဲဒၣ်အမံၤတဲဝဲ အတၢ်မံၤဝဲဒၣ်လၢသၣ်လီၤတဲာ်တဲဝဲ အတၢ်အိၣ်ဒီးကွဲၤတဖျၢၣ် အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် ကဟဲလူၤဃုဒီး ကဟဲမၤသံဒီး ကဟဲဟံးန့ၢ်ကွဲၤတဖျၢၣ်န့ၣ် တကးဒံးဘၣ်န့ၣ် တဲဝဲဒၣ် သၣ်လီၤတဲာ်န့ၣ် တၢ်မၤသံကွံာ်ဝဲဒၣ်ဒီး အဝဲအပျဲၢ်ဖိပျဲၢ်လံၤအိၣ်တဘျုးဂၤညါအဃိန့ၣ်န့ၣ် ပှၢ်တဲဝဲဒၣ်ကစီၤပၤပျဲၢ်မုၣ်တဂၤန့ၣ်န့ၣ် တဲဝဲဒၣ်ဒွးတၢ်သ့ ထံၣ်တၢ်သ့ မၤတၢ်သ့ခဲလၢာ်လီၤတဲဝဲ ဖဲန့ၣ်ပှၤသဝီဖိ ပှၤခံဂၤသၢဂၤန့ၣ်န့ၣ် တၢ်တဲဒၣ်အံၤန့ၣ်ဝံၤလီၤန့ၣ် သၣ်လီၤတဲာ်ဒုးတသီၣ်လၢၤဘၣ်နၤ ပှၤသဝီဖိလၢအဂုၤအဂၤထီၣ်န့ၣ် ပှၤကၠီၣ်ထံထီၣ်သး တဘျီညါန့ၣ်ဒုးကၠီၣ်ထံထီၣ်သးတဲဝဲ ဒီးပှၤတဂၤအိၣ်ဖဲလီၤမးလဲၣ် ပှၤတသီၣ်တသဲနီတဂၤလီၤန့ၣ်တဲဝဲ ပှၤသၢဂၤလွံၢ်ဂၤန့ၣ် တၢ်အီၣ်မ့ၤဝံၤန့ၣ် တၢ်ကၢထီၣ်ခံတဲဝဲ ဘၣ်စံၣ်လီၤတဲဝဲ တဘျီညါဒုး ကစီၤပၤမ့ၢ်ဂ့ၤ မတၤသ့ၣ်ဒီးပျဲၢ်ဖိပျဲၢ်လံၤဒီး တၢ်ပိာ်မုၣ်တဂၤဃီလၢအဒွးတၢ်သ့ အအၢသံလိၣ်သံလၢ အသ့ၣ်ညါတၢ်ဆိတဂၤန့ၣ်န့ၣ် တဲဝဲဒၣ်တၢ်ဟဲလံတဲဝဲ အဃိန့ၣ်န့ၣ် တၢ်ကဟဲဃုဝဲဒၣ်ပှၤဒီသကိးသၢဂၤလွံၢ်ဂၤတဲဝဲ အဃိန့ၣ်န့ၣ် တဲဝဲဒၣ်အိၣ်ဖဲလဲၣ်ဖျီၣ်ဒုး ပတသ့ၣ်ညါဘၣ် အဃိန့ၣ်န့ၣ် ပှၤ ဖဲန့ၣ်န့ၣ် ပှၤသဝီဖိလၢအဂုၤအဂၤလၢမုၢ်နုာ်တကပၤန့ၣ် တၢ်အီၣ်ဟဲသၢဂၤလွံၢ်ဂၤန့ၣ် တၢ်အီၣ်မ့ၤဝံၤတၢ်ဖျိးလီၤနၤ ဖဲဘျီန့ၣ် စီၤဖါကုလၢ ပှၤကွၢ်တၢ်သရၣ်သၣ်လီၤတဲာ်မဲာ်သရၣ်ဧၢ ကဲမဲလီၤဝဲဒုး မ့ၢ်ဟဲဒုးပကယါမူနီၢ်တဘဲနၤ အဃိန့ၣ်ဒုး ပှၤအဲၣ်ဒိးကျီတၢ်တကဲလၢၤဘၣ်လံ ယဒီတဘ့ၣ်ယဲတကျီဘၣ်တၢ်နီတထံၣ်ဒံးဘၣ် အဃိန့ၣ်ဒုး မ့ၢ်ဟဲဒုးယါဝဲသ့နၤ အဲၣ်မံၤဟူနၤ ဆိကမိၣ်လၢသးဒုး ပှၤနဖိသၣ်တဂၤဒီး နအဲၣ်ဒိးကျီန့ၢ်တၢ်တဘၢဘၢန့ၣ်ဒုး ပှၤယဲဒုးယပျံၤတၢ်ကယီယီယဲနၤ မ့မ့ၢ်အဲၣ်မံၤဟူဒုးကျီတၢ်တကျၢၤဘၣ် အဲၣ်မံၤဟူဒုးဘၣ်ဃးလီၤလၢမံၤဒိၣ်လီၤတခီလၢဖီတၢ်တကပၤလီၤနၤ ဒီးကစီၤပၤဖိမုၣ်တဂၤန့ၣ် နာ်က့ဒုး တစဲးတမှဲးဒုးကျီတၢ်န့ၣ်လီၤနၤ ဒီးသၣ်လီၤတဲာ်တဲဝဲဒၣ်ဒ်အံၤနၤ တလိၣ်ဘၣ်ဖိလံၤသ့ၣ် သုမ့ၢ်ပိာ်သုသရၣ်ခံန့ၣ် တဘၣ်ကိၢ်ဘၣ်ဂီၤနီတမံၤတဂ့ၤ ဟဲဒၣ်ဝဲသ့ မ့ၢ်ဟဲဒီးပကတိၢ်ကီၢ်ဒၣ်ဝဲလီၤနၤ မ့မ့ၢ်စီၤဖါကုဒုးတဲဝဲသရၣ် မံန့ၢ်လီၤဘၣ် တဘျီညါဒုး အဲၣ်ဒိးယါတဝဲဒၣ်ဒီးပှၤတဒူၣ်အံၤလံ အဲၣ်ဒိးယါတကဲလၢၤဘၣ်လံသရၣ်ဧၢ မံတန့ၢ်လၢၤဘၣ်နၤ ဖဲလီၤန့ၣ် သၣ်လီၤတဲာ်ဒီး အဲၣ်မံၤဟူဒီး စီၤဖါကုဒီး အဝဲကစီၤပၤဖိမုၣ်န့ၣ် ပိာ်လိာ်သးခံဘျီန့ၣ် တချုးလၢလွဲၤတလၢသဝီတသဝီဒံးဘၣ်န့ၣ် တဲဝဲ တၢ်ကွၢ်လီၤပှၤသဝီဖိမဲာ် တဲဝဲဒၣ်သဝီဖိဧၢ တဲဝဲ သုအိၣ်န့ၣ်တဘၣ်ကိၢ်ဘၣ်ဂီၤတဂ့ၤ ပကလဲၤတိၢ်ကီၢ်ဒၣ်ဝဲလီၤ သုတဘၣ်ကိၢ်ဘၣ်ဂီၤတဂ့ၤ စံၣ်လၢသဝီချၢနီတဂ့ၤ အိၣ်တ့ၢ်ဖဲန့ၣ် ပကလဲၤဒၣ်ဝဲ တဲဝဲ ဖဲဘျီန့ၣ် တဲဝဲဒၣ်သၣ်လီၤတဲာ်ဒီးစီၤဖါကုဒီး အဝဲအဲၣ်မံၤဟူန့ၣ် ပိာ်လိာ်သးခံသၢဂၤလွံၢ်ဂၤန့ၣ်န့ၣ် ကလဲၤတိၢ်ကီၢ်ဝဲဒၣ်ဒီး ကစီၤပၤလၢမုၢ်နုာ်တဖှဲးန့ၣ်ဒီး အပျဲၢ်မုၣ်ဒ်သိးတၢ်ဝံတၢ်နါမုၣ်တဂၤန့ၣ်လီၤ တဲဝဲ အဃိန့ၣ်ဒီးလဲၤဝဲဒၣ်လီၤ ဒီးတုၤမ့ၢ်လၢ တဲဝဲဒၣ် သၣ်လီၤတဲာ်ဒီးအဲၣ်မံၤဟူဒီးစီၤဖါကုဒီးကစီၤပၤဖိမုၣ်ပိာ်လိာ်သးခံဘျီန့ၣ် လဲၤဝဲဒၣ်ဆူမုၢ်နုာ်တကပၤန့ၣ်န့ၣ် ပှၤ အဝဲသ့ၣ်တဖၣ်န့ၣ်ဒုး ကဒွးဒုးကလဲၤခိးသဂၢၢ်လီၤဝဲဒၣ် တၢ်နါမုၣ်ဧါ ကစီၤပၤလၢမုၢ်နုာ်တကပၤ ပျဲၢ်ဖိပျဲၢ်လံၤတကျါန့ၣ်န့ၣ် တဲဝဲ ကလဲၤခိးသဂၢၢ်လီၤဝဲခိၣ်လီၤ အဝဲသ့ၣ်တဖၣ်န့ၣ်လဲၤလီၤနၤ ဘၣ်ဆၣ်မ့မ့ၢ်ဝဲဒၣ်လၢ ကစီၤပၤလၢမုၢ်ထီၣ်တကပၤလၢ သၣ်လီၤတဲာ်ဒီးအဲၣ်မံၤဟူ လၢညါကၢလၢအဝဲဒၣ်အဲၣ်မံၤဟူန့ၣ် လဲၤဖီန့ၢ်ဝဲဒၣ်ကစၢ်စီၤပၤတၢ်ဒီးလၢမုၢ်ထီၣ်တဂၤန့ၣ်န့ၣ် တဲဝဲ အိၣ်ပၣ်ဃုာ်ဒီး ကစီၤပၤဖိမုၣ်လၢဟးပိာ်လိာ်သးခံဒီးအဲၣ်မံၤဟူတဂၤန့ၣ်ဒုး တဲဝဲ ကစီၤပၤတဂၤန့ၣ်ဒုး ပှၤ သူၣ်ကိၢ်သးဂီၤထီၣ်တၢ် တဲဝဲဒၣ် လၢအဖိမုၣ်လီၤမၢ်န့ၣ်န့ၣ် မ့ၢ်အလဲၤစံၣ်ဖဲလဲၣ် လဲၤစံၣ်ဖျီၣ်န့ၣ် တဲဝဲဒၣ်တထံၣ်လၢၤဝဲဘၣ်နၤ စးထီၣ်ဘျီန့ၣ် ကစီၤပၤလၢမုၢ်ထီၣ်ကစီၤပၤတဂၤန့ၣ်န့ၣ် ပှၤ ဒီးပျဲၢ်ဖိဒီးပျဲၢ်လံၤန့ၣ် တဲဝဲဒၣ်ပာ်ဖှိၣ်ထီၣ်လိာ်သးန့ၣ် လူၤဃုညါဖိမုၣ်န့ၣ် ပြးပြးန့ၣ် လူသံကွၢ်ဝဲဒၣ်ဖိမုၣ်တဂၤ မ့ၢ်လဲၤတုၤက့ၤဖဲလဲၣ် လဲၤဘီက့ၤမုၢ်က့ၤဖဲလဲၣ် လဲၤသံက့ၤဖဲလဲၣ် လဲၤက့ၤဖဲလဲၣ် မ့ၢ်လဲၤစံၣ်ပိာ်လိာ်သးခံဒီးမတၤပိာ်ခွါ မ့ၢ်လဲၤစံၣ်ပိာ်လိာ်သးခံဒီးမတၤတကလုာ်လဲၣ်န့ၣ် စးထီၣ်မ့ၢ်လီၤန့ၣ် တဲဝဲ ကစီၤပၤန့ၣ် တၢ်လူၤဃုဝဲဒၣ်ဖိမုၣ်လီၤနၤ. ဖဲဘျီန့ၣ် တဲဝဲဒၣ် ပှၤဒူဖိသဝီဖိသ့ၣ်တဖၣ်နာ်က့န့ၣ် ပှၤတဲဘၣ်အီၤဒၣ်ဝဲ, ပှၤထံၣ်ဝဲဒၣ်လၢတၢ်ပိာ်မုၣ်ရၤနၤ ဒိပိာ်မုၣ်ဂ့ၤဒိၣ်မး, ညၣ်ဝါကျိကနၤ ဒိပိာ်မုၣ်ထီထီဖိတဲဝဲ ဃဲးဃဲးဖိထီထီဖိတဲဝဲ, လီၤအဲၣ်လီၤကွံဒိၣ်မးတဲဝဲ, တၢ်ဟးပိာ်လိာ်သးခံဒီး ပှၤဒီသကိးသၢဂၤနၤ တၢ်ပၣ်ဃုာ်ဒီးပှၤဖိသၣ်တဂၤတဲဝဲ, ဒီးအဝဲန့ၣ် ပှၤသ့ၣ်ညါဝဲဒၣ်လၢသးလီၤတဲာ်, ဒီးအဝဲဒၣ်န့ၣ် ပှၤဖီဒၣ်န့ၣ်ဒုး ပှၤဝံၣ်ဒိၣ်မး အဃိန့ၣ်ဒုး အမံၤဝဲဒၣ်လၢအဲၣ်မံၤဟူတဂၤန့ၣ်န့ၣ်, တၢ်ပိာ်လၢပှၤပိာ်မုၣ်ပိာ်ခံတဂၤတဲဝဲ, မ့ၢ်မတၤဖိမုၣ်မ့ၢ်မတၤမုၣ်ဒုး ပှၤတသ့ၣ်ညါဘၣ်. စးထီၣ်ဖဲလီၤန့ၣ် ကစီၤပၤမုၢ်ထီၣ်န့ၣ်ဒုးပှၤ သူၣ်ကိၢ်သးဂီၤဒၣ်လၢအဖိမုၣ်ဂီၢ်လီၤနၤ, အဝဲန့ၣ်ဒုးဒွးန့ၣ်န့ၣ် ကစီၤပၤမုၢ်ထီၣ်ဒုးဒွးဒုး လူၤဝဲဒၣ်မၢချုးအဲၣ်မံၤဟူမ့ၢ်ဂ့ၤ, သးလီၤတဲာ်မ့ၢ်ဂ့ၤ, ကစီၤဖါကုမ့ၢ်ဂ့ၤ, လူၤဝဲမၢချုးဒ်န့ၣ် ကမၤသံဝဲ ကကိးဝဲကီၢ်န့ၣ် ကီၢ်တဖံးန့ၣ် ကကိးဝဲဒၣ်သၢကဒါကိးဂၤဒဲးပြဲၣ်. ဖဲန့ၣ်ကစီၤပၤမုၢ်ထီၣ်န့ၣ်ဒုး လူၤဝဲဒၣ်ဒီး ကစၢ်လူၤလၢကစၢ်ဟံၣ်လီၤတဘျီညါန့ၣ်, ဒီးပျဲၢ်ဖိပျဲၢ်လံၤန့ၣ် လူၤဝဲဒၣ်အဖိမုၣ်န့ၣ် ပြးပြးလီၤနၤ. မ့မ့ၢ်လၢအဲၣ်မံၤဟူဒ်န့ၣ် ပှၤစးထီၣ်မ့ၢ်လၢလဲၤပိာ်လိာ်သးခံဒီး သရၣ်သးလီၤတဲာ်တုၤမ့ၢ်လၢ အသရၣ်သးလီၤတဲာ်လဲၤမၤပူၤဖျဲးက့ၤအီၤဘျီန့ၣ်န့ၣ် တဲဝဲ, အဲၣ်မံၤဟူန့ၣ် သးဆါဝဲဒၣ်ကစၢ်စီၤပၤတဂၤန့ၣ်ဒိၣ်မးလီၤတဲဝဲ. သးဆါဝဲဒၣ်ကစၢ်စီၤပၤတဂၤန့ၣ် ခီဖျိလၢ တဲဝဲဒၣ် အဲၣ်မံၤဟူန့ၣ် ဃ့ဝဲဒၣ်စ့လၢကက့ၤဟ့ၣ်ဝဲဒၣ်အမိၢ်အပၢ်အပၢ်န့ၣ် ဃ့ဝဲတန့ၢ်ဘၣ်. တကးဒံးဘၣ်န့ၣ် ကဃ့ဟးလိာ်ကွဲလၢကဃ့ဝဲဒၣ်ကျိၣ်စ့တစဲးတမှဲၤလၢကစၢ်စီၤပၤအိၣ်န့ၣ် ကစီၤပၤတဟ့ၣ်အီၤဘၣ်. ဒီးဖဲန့ၣ်န့ၣ် တဲဝဲဒၣ် ဒီးမုၢ်တနံၤညါလၢကစၢ်စီၤပၤလၢမုၢ်ထီၣ်ကစီၤပၤတဂၤန့ၣ် ပၢနုာ်အီၤဝဲဒၣ်လၢ ဒ်သိးဘီၣ်သိၣ်အလီၢ်, ဒ်သိးလၢဘီၣ်သိၣ်ကအီၣ်အလီၢ်ဘျီန့ၣ်န့ၣ် တဲဝဲ, စးထီၣ်ဖဲန့ၣ် အဲၣ်မံၤဟူန့ၣ် တဲဝဲဒၣ် သးဆါဝဲဒၣ် ကစီၤပၤတဂၤန့ၣ်ဒိၣ်မးလီၤနီၤ. ပှၤ မ့မ့ၢ်လၢအဲၣ်မံၤဟူဒုးကွၢ်လီၤဝဲဒၣ် ကစီၤပၤဖိမုၣ်လၢ အတၢ်အဲၣ်တီမုၣ်လၢ ကစီၤပၤဖိမုၣ်တဂၤန့ၣ်မ့ၢ်န့ၣ် ကွၢ်လီၤဝဲတဲဝဲဒၣ်ဒ်အံၤ, အဝဲဒၣ်န့ၣ် နဘၣ်ကိၢ်ဘၣ်ဂီၤယၤလၢနပၢ်ကဟဲလူၤက့ၤနၤအဂီၢ်န့ၣ်, တဲဝဲတဘၣ်ကိၢ်ဘၣ်ဂီၤဘၣ် တဲဝဲ ယပၢ်တမ့ၢ်လၢၤဘၣ် တမ့ၢ်ယပၢ်လၢၤဘၣ် တဲဝဲတဘျီညါဒုး, ပိာ်ယခံတဂ့ၤ တဲဝဲ ဟဲလူၤဃုယၤနာ်က့ဒုး ယတက့ၤလၢၤဘၣ် တဲဝဲ ယကပိာ်နခံလီၤ တဲဝဲ. ကွၢ်ထီၣ်အဲၣ်မံၤဟူမဲာ်လီၤန့ၣ် တဲဝဲဒၣ်ယါလီၤဒီး ဒီးပိာ်လိာ်သးခံကျါန့ၣ် လွဲၤလီၤနၤ. မ့မ့ၢ်လၢကစၢ်စီၤပၤဒိၣ်န့ၣ်ဒုး ဟဲလူၤဝဲဒၣ်လံ တဲဝဲတဘျီညါန့ၣ်ဒုး ဟဲလူၤဝဲဒၣ်, ဟဲလူၤဃုဝဲဒၣ်ဖိမုၣ်န့ၣ် မ့မ့ၢ်လၢတဲဝဲဒၣ်လၢသးလီၤတဲာ်ဒီးကစီၤဖါကုခံဂၤန့ၣ်ဒုး ပှၤဒွးဒုး ပှၤတၢ်ဒိးတၢ်အဲၣ်တီခံဂၤပိာ်လိာ်သးခံ တဲဒၣ်နံၣ်နူနံၣ်နူကဒုးကနၣ်မၤသးဒ်လဲၣ်နၤ ကစီၤဖါကုတဲဝဲ, ပှၤကၠီအဲၣ်မံၤဟူတဲဝဲ, နဲဒၣ်ဒီးနအိၣ်ဒီးတၢ်အဲၣ်တီမုၣ်တဂၤဒီး နဟးသုဟးဒီးသုတဲဒၣ်ဒီးယုၢ်ပှၤကနၣ်တပ့ၢ်ကနၣ်တပီလၢနၤ, အိၣ်ဘှံးဝဲတကၠိဖိယ့ၢ်သုနၤ ပှၤဟးတၢ်ဒီးလီၤဘှံးလီၤတီၤသုတဲဒၣ်ဒီးယုၢ်ကနၣ်တကဲကနၣ်တကီလၢလဲၣ်နၤ. အဲၣ်မံၤဟူကွၢ်လီၤဝဲဒၣ်ဖးကၠီၤကုမဲာ်တဲဝဲဒၣ်, ဒ့ဖိ နဲဒၣ်န့ၣ် နဖိဒံဖိသၣ်ဒံး တကျၢၤသံလၢပှၤပိာ်မုၣ်ပိာ်မၢၤဒံးဘၣ်အဃိန့ၣ်န့ၣ်, ပှၤတၢ်ကိၢ်တၢ်ဂီၤန့ၣ် နဘၣ်ပ့ၤပိာ်ရ့နၤ, သီၣ်ရ့တၢ်ကိၢ်တၢ်ကဲနာ်က့ ကနၣ်မ့တမံၤဘၣ်န့ၣ် ဆွံနုာ်နၢ်ပူၤန့ၣ်တဲဝဲ ဆွံနုာ်ဒီးသ့ၣ်ကွံာ်ဝၣ်ကွံာ်န့ၣ်, ဖဲန့ၣ်ကစီၤဖါကုကိၢ်လိာ်ထီၣ်ယဲၢ် ကစီၤဖါကုကွၢ်ထီၣ်အဲၣ်မံၤဟူတဲဝဲ, အမဲာ်တဲဝဲဒၣ်ဒ်နၤ, နမၤအီၤ နီၢ်ဒိၣ်နာ်က့ ဆိကမိၣ်ယပျံၤနၤန့ၣ် ပျံၤနၤဘၣ်အံၤ ဒီဖးထီဘ့ၣ်ဒီတဘ့ၣ်န့ၣ် တယွ့ပှၤညီနီၢ်ဒိၣ်နီၢ်ဆံးဘၣ်. အဲၣ်မံၤဟူကၠီၣ်ထံသးယဲၢ်, အဲၣ်မံၤဟူဒီး တမ့ၢ်လၢကျီသ့ကျီဘၣ်အံၤဒီး တမ့ၢ်လၢပံကျၢၤအိၣ်နီတမံၤဘၣ်နၤ, ကွၢ်လီၤကစီၤဖါကုရၤမဲာ်တဲဝဲဒၣ် ပှၤဒ့ဖိ ဒီးပတဲနၤယါနာ်က့ဒီး သူၣ်ဒိၣ်သးဖျိးတၢ်ရ့သုနၤ, နဒုးနီၢ်ဆံးန့ၢ်ယၤဒုး နဟဲဃီၤဒုးနဘျါ ကစီၤဖါကုကွၢ်ထီၣ်ဝဲဒၣ်အဲၣ်မံၤဟူမဲာ်တဲဝဲဒၣ် ကၠီ, နပုၢ်ဒ့ဝဲဒုး မ့ၢ်လဲၤဃီၤန့ၣ် နကီတဖံးန့ၣ် ကတဲယၢၢ်ကုာ်ဘၣ်ဖုးနၤ, အဃိန့ၣ်န့ၣ် ဘှံးဘှးလၢရ့ ဘှံးဘှးလၢရ့, နဟးပိာ်နၢ်တီမုၣ်ခံ နဟးပိာ်နမါခံန့ၣ် ဘှံးဘှးရ့, ကွၢ်ထွဲလၢနမါမ့ၢ်ဂ့ၤဃီနၤ. သးလီၤတဲာ်ကွၢ်လီၤဒီး ပှၤခံဂၤတဲပ့ၤပိာ်တၢ်ပျၢ်သးလီၤတဲာ်တဲဝဲဒၣ် ဘှ့ၣ်ဘှ့ၣ်ဘှ့ၣ် ဘၣ်လံဘၣ်လံဘၣ်လံ, သုကနၣ်လၢတၢ်ကီကပၤန့ၣ်န့ၣ် သုတနၢ်ဟူယၤတၢ်သီၣ်ပံၤပူၤဖးပူၤပူၤဖးဖးကလၢ် သုတနၢ်ဟူယၤ တကၠိဖိန့ၣ် တဲဝဲဒၣ် သးလီၤတဲာ်တုၤမ့ၢ်လၢတဲဒၣ်န့ၣ် ဘှ့ၣ်တထံၣ်ဃီန့ၣ်, အဲၣ်မံၤဟူဒီးဖးကၠီၤဖါကုန့ၣ် ဆ့ၣ်နီၤအိၣ်ဃိဒိၣ်ဃဲကနၣ်ထံတၢ်လံနၤ. ပှၤလၢတၢ်ကပၤန့ၣ် တၢ်သီၣ်ညါဃီဃီဃါဃါ ဃီဃီဃါဃါ တကၠိဖိန့ၣ် ကသ့ၣ်ကိးသီၣ်မတၤဒုးကိးသီၣ်ကလၢ်န့ၣ်, ကွၢ်ထံဒၣ်ဝ့ၢ် မတၤဂ့ၤလံ ကွၢ်တညါလၢကစၢၢ်ထီၣ်ဘးတၢ်ဒ့လီၤကျံၤကျီၤတတီၤန့ၣ်န့ၣ် ဝ့ၢ် သးလီၤတဲာ်ကွၢ်ထီၣ်န့ၣ် မတၤတဒူၣ်လုတစှၤဘၣ်နၤ, အိၣ်ဒီးကသ့ၣ် အိၣ်ဒီးကဆီ အိၣ်ဒီးကျီၢ် အိၣ်ဒီးပနၢ်န့ၣ် အိၣ်ညါဒီဒူၣ်ဒီထၢဒီးပှၤကညီကျါန့ၣ် နကွၢ်တညါသူဖးကဲလၢာ်န့ၣ် သးလီၤတဲာ်ကွၢ်လၢအဲၣ်မံၤဟူမဲာ်တဲဝဲဒၣ်, အဲၣ်မံၤဟူဧၢ တဲဝဲဒၣ် ပျဲၢ်ဖိဧၢ တဲဝဲ, ဒီးနတၢ်အဲၣ်တီမုၣ်န့ၣ်ဒုး အိၣ်သုဝဲန့ၣ် အိၣ်မကးအီၤတဲဝဲ, လဲၤစံၣ်ထီၣ်လၢတၢ်ကပၤလံန့ၣ်တပၤန့ၣ် အိၣ်ဃိဒိၣ်ဃါဖဲန့ၣ်ဃဲ, ယၤဒီးကၠီၤဖါကုဒုး ပကလဲၤထီၣ်ကွၢ်ကၠူၣ်ဝဲတၢ်တဘျီ, အဃိန့ၣ်န့ၣ် နအိၣ်ခိးဂၤဖဲအံၤအီၤ, နအိၣ်ခိးမ့ၢ်တဘူၣ်ဘၣ်န့ၣ် နပိာ်ပခံသ့က့လီၤနၤ. အဲၣ်မံၤဟူဒီးကစီၤပၤဖိမုၣ်ဒီးကွၢ်လိာ်သးမ့ၢ်ခံဂၤန့ၣ် နံၣ်နူနံၣ်နူတဲဝဲဒၣ်, ပှၤသရၣ်ဧၢ, ပၢ်ပိာ်နခံလီၤ, ဟးဒုးမ့ၢ်သံသံဒ်သိး မ့ၢ်မူမူဒ်သိးသုနၤ, အါနဟးပာ်တ့ၢ်ပှၤယါ, စံၣ်ဒၣ်ပှၤဒုးဝဲပနာ်ဝဲသုနၤ. အါ တကၠိဖိန့ၣ် စီၤဖါကုဒီးသၣ်လီၤတဲာ်ကွၢ်လိာ်သးမ့ၢ်ခံဂၤန့ၣ် တဲဝဲ, ဝ့ၢ်သရၣ် ထီၣ်လီၤနၤ, စီၤဖါကုဒုးအဲၣ်ဒိးကျီတၢ်တကဲလၢၤဘၣ်လံ. မ့ၢ်ဘၣ်ဃးစီၤဖါကုတဂၤန့ၣ်ဒုး မ့ၢ်ဘၣ်ဃးလၢကျီအဲၣ်ဒိးကျီတၢ်တခါန့ၣ်ဒုး မံတန့ၢ်အိၣ်ဝဲတအီၣ်ဝဲတဝံၣ်လၢၤဘၣ်ဖးယံာ်လံနၤ. အသရၣ်သၣ်လီၤတဲာ်န့ၣ် တဲဒီး အၢဒီး စီၤဖါကုဧၢ, မ့ၢ်ဘၢဘၢန့ၣ်ဒီး လဲၤထီၣ်ဃီနၤ, လဲၤထီၣ်စးကွၢ်မ့ၢ်ပှၤဒူၣ်မ့ၢ်ပှၤဂ့ၤမ့ၢ်ပှၤအၢလဲၣ်န့ၣ် ပကလဲၤထီၣ်ကွၢ်တဘျီနၤ. ဖဲန့ၣ်န့ၣ် သၣ်လီၤတဲာ်ဒီးစီၤဖါကုန့ၣ် လဲၤထီၣ်ကယီကယီ လဲၤထီၣ်ကွၢ်စူၣ်တၢ်ကွၢ်စူၣ်တၢ်ဃဲဃဲဘျီန့ၣ် တဲဝဲဒၣ်, အ့ အ့ ပှၤတဒူၣ်ဒုးပှၤတစှၤဘၣ်နၤ, ဆ့ၣ်နီၤတဲသကိးဝဲဒၣ်အီဒီးမီကျိန့ၣ် အီဒီးမီကျိ အီမီခွးဒီးတၢ်ဒူၣ်န့ၣ်ဒုး အီသံးတနီၤ အီသံးတဲတၢ်တနီၤတဲတၢ်တဲဝဲ, ဟးဖီၣ်ဒီးပှၤဖိပှၤလံၤ ဖီၣ်ဆူၣ်ဒီးပှၤကညီတနီၤ ဖီၣ်ဆူၣ်ဝဲတဲဝဲ, ဒီးမၤတရီတပါပှၤကညီတနီၤန့ၣ် မၤတရီတပါဝဲလီၤနၤ. ဒီးဟးကဲထီၣ်ဒီးပှၤကညီန့ၣ် ပှၤဒူဖိသဝီဖိကျါန့ၣ် ကဲဖှိၣ်ထီၣ်ညါဝဲပျံၤတဘိန့ၣ် တဝံၣ်ညါဝဲဒီတဝံၣ်ဒီပျံၤဖးထီန့ၣ်တဲဝဲ. ဝ့ၢ် ဖဲန့ၣ်ဒုး စီၤဖါကုကွၢ်လီၤသၣ်လီၤတဲာ်မ့ၢ်တဲဝဲ သရၣ်ဧၢ, တၢ်တခါဒုးတူၢ်တန့ၢ်လၢၤဘၣ်နၤ. ပှၤ နပျဲၢ်ဖိကလဲၤလီၤယါလီၤနီၤဝဲဒုး, သီၣ်ရံးသဲရံးလဲၤလီၤလီၤ နၤဒီးယၤခံဂၤဒုးပလဲၤလီၤလီၤနၤ. တကၠိဖိအဲၣ်မံဃူဒီးကစီၤပၤဖိမုၣ်နာ်က့ဒုး, မ့မ့ၢ်လၢကစီၤပၤဖိမုၣ်နာ်က့ဒုး ထုးထီၣ်အဒီဖိခံဘ့ၣ်န့ၣ်လၢ ကသ့ၣ်လိၤန့ၣ်ဃဲကနၤန့ၣ်တဲဝဲ, ဖုလီၤပီသၣ်လီၤတဲာ်ခံလီၤနၤ. ဒီးအဲၣ်မံဃူနာ်က့ဒုးလဲၤလီၤတဲဝဲ ပအီလိာ်သးခံလွံၢ်ဂၤန့ၣ်န့ၣ် ဝၢ်လီၤလံတဲဝဲ. လဲၤလီၤန့ၣ်တဲဝဲဒၣ် ဘၣ်လၢမုၢ်ထူၣ်မုၢ်ကဃ့ၢ်လီၤဝဲဒၣ်မုၢ်လီၤယဲၢ်ဘီဆၢကတီၢ်န့ၣ်န့ၣ်တဲဝဲ, စီၤဖါကုတဂၤန့ၣ်ဒုး ဝၢ်လီၤကျီညါဆွံဆွါဆွံဆွါန့ၣ် စီၤဖါကုတဂၤဒုးကျီန့ၢ်နီၢ်ကီၢ်နၤ. တမ့ၢ်လၢပှၤတဲအူတဲဖီဘၣ် မ့ၢ်ဘၣ်ဃးလၢစီၤဖါကုတဂၤန့ၣ်ဒုး ကျီတပှၢ်တၢၢ်န့ၣ်တဲဝဲဒၣ် အဒီတဘ့ၣ်န့ၣ်န့ၣ် ကျီတပှၢ်တၢၢ်ဒီတဘ့ၣ်န့ၣ်န့ၣ် တဲဝဲဒၣ်နကွၢ်မးတချုးလၢၤဘၣ်တဲဝဲ, သီၣ်လီၤဆွံကျ့ဆွံကျ့ကျ့ကျ့ကျါကျါတပျၢ်ဖိန့ၣ် ပှၤရံးလီၤညါတဒုတဒုတဒုန့ၣ် စီၤဖါကုတဂၤန့ၣ်ဒုး မ့ၢ်ဘၣ်ဃးလၢကျီတၢ်တကပၤဒုး ကျီဒုၣ်ဒါတကပၤန့ၣ်ဒုး ပှၤနၤ ပှၤကိးဂၤဒဲးန့ၣ် သၣ်လီၤတဲာ်မ့ၢ်ဂ့ၤန့ၣ် ကျီပြၢဝဲဒၣ်စီၤဖါကုတနၢၤဘၣ်တဲဝဲ, စီၤဖါကုမ့ၢ်ဘၣ်ဃးလၢကျီတၢ်တကပၤန့ၣ်ဒုး နီၢ်ဆံးဆံးဖိနာ်က့န့ၣ် ပှၤဖျဲၣ်တၢ်မှံန့ၣ်တဲဝဲ, တဲဝဲဒၣ်နကွၢ်ဝဲဒၣ်စီၤဖါကုတဂၤန့ၣ်န့ၣ် တဲဝဲဒၣ် နမ့ၢ်မ့ၢ်ဘံၣ်ဆံးလီၤကြံန့ၣ် တဲဝဲ နကိာ်ဘိထီၣ်တဲာ်သ့ၣ်န့ၣ် နတသ့ၣ်ညါဘၣ်တဲဝဲ, ဖျဲၣ်တပှၢ်တၢၢ်န့ၣ် စီၤဖါကုတဂၤန့ၣ်ဒုး ဖျဲၣ်တပှၢ်တၢၢ်တဲဝဲ. ဖဲန့ၣ်န့ၣ် တဲဝဲဒၣ် ပှၤခးတံၢ်ညါစီၤဖါကုဒီးချံၣ်န့ၣ် တဲဝဲ ကစီၤပၤမုၢ်နုာ်တဲဝဲဒၣ်အဖှဲးတဖှဲးန့ၣ်န့ၣ်, ဒီးပျဲၢ်ဖိပျဲၢ်လံၤဒိၣ်န့ၣ် ခးတံၢ်ညါဝဲဒၣ်စီၤဖါကုဒီးအဝဲချံၣ်န့ၣ် ထံထါထံထါဆွံဆွံဆွါဆွါန့ၣ် တဲဝဲဒၣ် စီၤဖါကုတဂၤန့ၣ် ပှၤခးဒီးချံၣ်န့ၣ်တနၢၤဘၣ်နၤဧၢ, ပှၤတဂၤနာ်က့ ပှၤဖးန့ၢ်လီၤနၤ. ပှၤဖဲလီၤန့ၣ် စီၤဖါကုန့ၣ် ကိးထီၣ်သရၣ်သၣ်လီၤတဲာ်တဲဝဲဒၣ် သရၣ်ဧၢ မၤဟဲလီၤယ့ၢ်သုနၤ လၢလီၤဘှံးထီၣ်ယ့ၢ်နၤ. ဖဲန့ၣ်သၣ်လီၤတဲာ်နၤကျီယ့ၢ်လဲၣ်တဲဝဲ, သၣ်လီၤတဲာ်ဝၢ်လီၤန့ၣ် ကျီတပှၢ်တၢၢ်ဖဲန့ၣ်တပျၢ်ဖိဘျီန့ၣ် တဲဝဲဒၣ် ကစီၤပၤလၢမုၢ်နုာ်ကစီၤပၤပျဲၢ်ဖိပျဲၢ်လံၤဟဲထီၣ်တုၤတၢ်ဒ့ကျံၤကျီၤတရၢၢ်န့ၣ်န့ၣ် တဲဝဲ က့ၤစံၣ်လီၤကဒါက့ၤလၢကၠီတဲဝဲ က့ၤစံၣ်လီၤကဒါက့ၤ ဒီးကသ့ၣ်ဒီးကဆီဒီးကျီဒီးပနၢ်န့ၣ် က့ၤတွံၢ်လီၤက့ၤအသး က့ၤစံၣ်လီၤ က့ၤစံၣ်တွံၢ်လီၤက့ၤအသးန့ၣ်, နကွၢ်န့ၣ် က့ၤစံၣ်လီၤသီၣ်ညါနီၤ ဖြိဖြးဖြိဖြးဖိဖူဖးဖး နကွၢ်လီၤန့ၣ် ဝ့ၢ်တဲဝဲ, သ့ၣ်ဖိဝၣ်ဖိကျါန့ၣ် ဟိးပရၢက့ၤကိးဖးတဲဝဲန့ၣ်, ပှၤ စီၤဖါကုဒုးကွၢ်ထီၣ်သရၣ်သၣ်လီၤတဲာ်မ့ၢ်တၢ်နံၤပာ်သ့ၣ်န့ၣ်တဲဝဲ, နံၤပာ်သ့ၣ်ဟ့ဟ့ဟးဟးန့ၣ်, ပှၤသၣ်လီၤတဲာ်ကွၢ်ထီၣ်စီၤဖါကုမ့ၢ်တဲဝဲဒၣ်, စီၤဖါကုဧၢ တဲဝဲဒၣ် ပျဲၢ်ဖိဧၢ, တမၢနနံၤဘၣ်တဲဝဲ, တၢ်တဘၣ်လီၢ်ဘၣ်စးန့ၣ် ကဘၣ်အိၣ်တမံၤမံၤနၤ, တၢ်လီၢ်တတီၤဒၣ်ရဲၣ်ယဟဲထီၣ်တုၤဖဲန့ၣ်, တၢ်ဘၣ်လီၤဂာ်လၢယခိၣ်ကဖီထီၣ်ဟုး ဟုး ဟုးဃီလဲၣ်နၤ ဒီးဂၤဘၣ်ယၤလၢယခိၣ်ကဖီထီၣ်ဘျီန့ၣ် တဲဝဲဒၣ် ယစုဒ့ၣ်ခီၣ်ဒ့ၣ်န့ၣ် လီၤဂာ်လၢယဆူၣ်ကံၣ်ဟဲထီၣ်ဃီလဲၣ်တဲဝဲ, လီၤဂာ်လၢယဆူၣ်ကံၣ်ထီၣ်ဒ်သိးလၢယကပျံၤတၢ်ဃီလဲၣ်နၤ. စီၤဖါကုကွၢ်ထီၣ်သရၣ်သၣ်လီၤတဲာ်မ့ၢ်တဲဝဲဒၣ် သရၣ်နဟးတဲပျုၢ်တၢ်ယဲတဂ့ၤနၤ, ဟးတဲတၢ်ညါန့ၣ်တဂ့ၤ, ပျံၤဒီးမနုၤလဲၣ်နၤ, မတၤဒုးမးတအိၣ်ဘၣ်တဲဝဲ, တကၠိဖိလီၤတဲဝဲဒၣ်, နကွၢ်ထီၣ်လၢတၢ်ခါလၢ်န့ၣ် တၢ်ပိာ်မုၣ်ဟဲထီၣ်တဂၤနၤ, ဝ့ၢ်တၢ်ပိာ်မုၣ်ရၤနၢၤထီၣ်နၤဧၢတဲဝဲ, တၢ်ပိာ်မုၣ်ရၤအိၣ်ညါသူယုၢ်, နဟဲထီၣ်ညါရံဝဲအုန့ၣ်, အမဲလီၤစဲးခီလီၤစဲးတဲဝဲဒၣ်, ဖဲန့ၣ်န့ၣ်စီၤဖါကုန့ၣ် က့ၤစံၣ်ဃီၤဆူ အသရၣ်သၣ်လီၤတဲာ်အိၣ်လီၤတဘျီညါန့ၣ်ဒုး, တကၠိဖိန့ၣ် တဲဝဲဒၣ် သ့ၣ်လၣ်အူဝၣ်လၣ်အူသ့ၣ်တဖၣ်န့ၣ်ဒုးန့ၣ် ဒ်ဝ့ၤဝီၤဒ်ဖျ့ဖျိဃီၤဝဲဒၣ်န့ၣ် လီၤဂာ်ညီလၢကလံၤမုၢ်လီၤန့ၣ်, နကွၢ်ဝဲဘၣ်ညါန့ၣ် တဲဝဲဒၣ် နတထံၣ်တၢ်လၢၤနၤ, ဟီၣ်ခိၣ်ကမူၣ်သ့ၣ်တဖၣ်န့ၣ် ခံခုၣ်ခံလံလူၢ်န့ၣ်တဲဝဲ, ခုၣ်ခံဖးန့ၣ်တဲဝဲ ဒီးသ့ၣ်ဖိဝၣ်ဖိန့ၣ်သိးစုမုၢ်ခီၣ်နၢကျါန့ၣ် တဲဝဲဒၣ်ဘျ့ၣ်ညီဆွါ ဆွါတပျၢ်ဖိန့ၣ်, တဲဝဲဒၣ်တၢ်ပိာ်မုၣ်ရၤန့ၣ် ဟဲထီၣ်တုၤလီၤနၤ, လၢကစီၤပၤမုၢ်နုာ်အတၢ်ပိာ်မုၣ်တဂၤန့ၣ် ဟဲထီၣ်တုၤလီၤ, အပျဲၢ်မုၣ်တဂၤန့ၣ် ဟဲထီၣ်တုၤလီၤနၤ, ဟဲထီၣ်တုၤလၢသၣ်လီၤတဲမဲာ်ညါလီၤန့ၣ် တၢ်ကွၢ်လီၤသၣ်လီၤတဲမဲာ်တဝဲဒၣ်ဒ်အံၤနၤ, ဟ့ၣ်လီၤယၤနထၢၣ်တဖျၢၣ်န့ၣ်တဝဲ, နမ့ၢ်တဟ့ၣ်လီၤယၤနထၢၣ်တဖျၢၣ်န့ၣ်ဘၣ်ဒုး နၤဒီး နပျဲၢ်ဖိသၢဂၤန့ၣ်ဒုး ကဘၣ်သံဖဲတနံၤဃီဖဲလီၤနၤ. သၣ်လီၤတဲဝဲ ဟ့ၣ်လီၤနၤထၢၣ်ဖိတဖျၢၣ်သ့ဝဲလဲၣ်, သၣ်လီၤတဲတဝဲ ဟ့ၣ်လီၤနၤသ့ဝဲလဲၣ်နၤ, သရၣ်မုၣ်ဧၢ ဟ့ၣ်လီၤနၤသ့ဝဲလဲၣ် နၤအံၤဒုး, တဟ့ၣ်လီၤဘၣ်တသ့ဘၣ်တဝဲ တကၠိၢ်ဖိလီၤ တၢ်နါမုၣ်တဂၤန့ၣ်န့ၣ် ကိးပသူထီၣ်ညါလၢအကလုၢ်ဖးဒိၣ်န့ၣ်တထံၣ်ဃီန့ၣ် တဝဲဒၣ်, ဝ့ၢ်နကွၢ်ဃီၤလၢတၢ်ကပၤန့ၣ် သ့ၣ်လၣ်အူဝၣ်လၣ်အူတဖၣ်ညါန့ၣ် ဟဲကဲဟဲကဲကိၢ်လိၣ်ထီၣ်ညါသးတကိၢ်လိၣ်တကိၢ်လိၣ်န့ၣ်, ဟဲဃီၤညါခံကိၢ်လိၣ်န့ၣ် တဝဲဟဲဃီၤလိၤလိၤညီလၢသၣ်လီၤတဲဝဲန့ၣ်တဝဲ, ဟဲဃီၤလိၤလိၤသၣ်လီၤတဲဝဲလီၤန့ၣ်, ဝ့ၢ် ကၠီၤဖၣ်ကုၢ်ဒုးကွၢ်ထံဝဲဒၣ်ဃဲလီၤန့ၣ် ကၠီၤဖၣ်ကုၢ်ကိးလံနၤ, သရၣ်ဧၢ ဆိလီၤနခိၣ်တဝဲ, လၢသရၣ်ဧၢ ဆိလီၤနခိၣ်န့ၣ် တဝဲဒၣ်သၣ်လီၤတဲတဂၤန့ၣ် တဝဲဒၣ်သ့ၣ်လၣ်အူဝၣ်လၣ်အူတကဒိၣ်န့ၣ်, ဒဲဖျ့ဃီၤညါဝဲဒၣ်သၣ်လီၤတဲခိၣ်သၣ်ဃံန့ၣ် ဖီကနၤ, သၣ်လီၤတဲရ့လီၤဖၢလီၤတဘျီညါန့ၣ်န့ၣ် ကၠီၤဖၣ်ကုၢ်တဲဝဲဒီးလံနၤ, သရၣ်ဧၢ ဂဲၤဆ့ၣ်နီၤမ့ၢ်ချ့တဝဲ, လၢဂဲၤဆ့ၣ်နီၤမ့ၢ်ချ့န့ၣ် တဝဲဒၣ်သ့ၣ်လၣ်အူဟဲတကိၢ်လိၣ်န့ၣ် ဟဲက့ၤစံၣ်ဘီအံၤဃီၤညါသးဖဲန့ၣ်န့ၣ်, ဝံၤန့ၣ် ဘၣ်ဒီးသၣ်လီၤတဲဖဲန့ၣ် ခိၣ်သၣ်ဃံန့ၣ် ဖီကနၤ, သၣ်လီၤတဲရ့လီၤဖူလီၤတဘျီညါန့ၣ်န့ၣ်, ဖဲလီၤန့ၣ် ကၠီၤဖၣ်ကုၢ်န့ၣ် ကွၢ်ထီၣ်သၣ်လီၤတဲမဲာ်တၢ် သရၣ်ဧၢ နတၢ်အံၤဒုးဘၣ်ညီလဲၣ်နၤ, ဟဲက့ၤစံၣ်ဃီၤလၢယအိၣ်မ့ၢ်ချ့တဝဲ, သၣ်လီၤတဲနာ်က့ဒုး က့ၤစံၣ်ဃီၤဆူကၠီၤဖၣ်ကုၢ်အိၣ်န့ၣ်တဝဲ, ဟဲက့ၤစံၣ်ဃီၤဆူကၠီၤဖၣ်ကုၢ်အိၣ်လီၤန့ၣ် ကၠီၤဖၣ်ကုၢ်ဒီးသၣ်လီၤတဲခံဂၤန့ၣ် ဆ့ၣ်ဆၢထီၣ်ညါဒီး ပတပူၤဃီန့ၣ် ပြးန့ၣ် တၢ်ဒီပျဲၢ်ဒီသရၣ်ခံဂၤန့ၣ်န့ၣ် တုၤမ့ၢ်လၢကၠီၤဖၣ်ကုၢ်ဒီးသၣ်လီၤတဲဆၢထီၣ်တပူၤဃီဘျီန့ၣ် တဝဲဒၣ်, ကၠီၤဖၣ်ကုၢ်န့ၣ် တဲဝဲဒၣ်ဒ်နၤ, သရၣ်ဧၢတဝဲ, အဝဲနၤဒုး နဆဲးကသံၣ်ဆိလၢယမဲာ်ညါဒံးဒုး နဲနကဘၣ်ဟးထီၣ်ဆိနီၤ, ယဲဒုးယကဲလၢနပျဲၢ်ဖိယဲဒုး ယကဟးထီၣ်လၢခံတကဲး နာ်က့န့ၣ် ပကဘၣ်တွဲလီၤနၤယၤဒုး ပမ့ၢ်တတွဲဘၣ်ဒုးန့ၣ် တၢ်နါမုၣ်တဂၤအံၤဒုး ကအီၣ်ပှၤပှၤလီၤ. ဖဲန့ၣ်န့ၣ် ကၠီၤဖၣ်ကုၢ်န့ၣ် တဲဝဲဒၣ် တၢ်ထီၣ်ဃီညါချၢဃံလိၤလိၤဝဲဒၣ်ဖဲသၣ်လီၤတဲချၢဃံန့ၣ်တဝဲ, တကၠိၢ်ဖိ, သၣ်လီၤတဲန့ၣ် တဲဝဲဒၣ် ကွၢ်လီၤအခီၣ်ဒ့န့ၣ် တဲဝဲဒၣ်ဝ့ၢ် အခီၣ်ဒ့နာ်က့ဒီး ကနူၤကနၤထီၣ်ဝဲဒၣ်ထူၣ်ကပျၢ်ထီၣ်နာ်က့ဒီး ကဖိထီၣ်မတၤကဖိထီၣ်ကလဲၣ်လီၤ သၣ်လီၤတဲဒုး, ကၠီၤဖၣ်ကုၢ်န့ၣ် တဲဝဲဒၣ်တကၠိၢ်ဖိလဲၣ် ဖုသးပှၢ်တဂၤဃီလၢတၢ်ဆဲးန့ၢ်အလိၤလၢအချၢဃံလၢတၢ်ဂီၤကဝဲဒၣ်လၢအခိၣ်သၣ်ဃံလၢ သၣ်မံညီၤတဝဲ အခိၣ်တကုာ်န့ၣ် သၣ်မံညီၤဒီးအခံမဲာ်တကုာ်န့ၣ်လၢညၣ်, ညၣ်မဲာ်ခံတကုာ်န့ၣ် အိၣ်ဒီးပှၤခီၣ်ဒ့ခံခီတဝဲ, စးထီၣ်ဝဲန့ၣ် ကၠီၤဖၣ်ကုၢ်အချၢဃံန့ၣ် လီၤဂာ်ညီလၢတၢ်ပနူၤထီၣ်ဖးဒိၣ်ဝဲန့ၣ်တခါန့ၣ်တဝဲ, ပှၢ်ဖဲလီၤန့ၣ် ကၠီၤဖၣ်ကုၢ်န့ၣ် ပာ်လီၤသးလီၤဂာ်ညီလၢ တဘျီညါဒုးလီၤဂာ်လၢတပျံၤတၢ်နီတမံၤလဲၣ်လဲၣ် ကၠီၤဖၣ်ကုၢ်ဖဲန့ၣ်ဒီး အဝဲဒၣ်သၣ်လီၤတဲခံဂၤန့ၣ်န့ၣ် ဝ့ၢ်တဘျီညါန့ၣ်ဒုး မ့ၢ်ကသံၣ်ကသီဂဲၤပျုၢ်ထီၣ်ဧါ သ့ၣ်ညါဘၣ်တဘျီညါန့ၣ်ဒုး တကၠိၢ်ဖိလဲၣ်တဝဲ ကၠီၤဖၣ်ကုၢ်န့ၣ် ဖီၣ်တၢ်ဒီတဘ့ၣ်န့ၣ် တဝဲဒၣ် ကလီဃီညီတီတီဝဲဒၣ်လၢသ့ၣ်လၣ်အူတပူၤလၢအထိၣ်ကဲထီၣ်သးလၢတၢ်တဟူးတဃၣ်ဖးဒိၣ်တပူၤန့ၣ်န့ၣ် ဟဲဃီၤဆူအအိၣ်န့ၣ် ကၠီၤဖၣ်ကုၢ်ကျီညါဆွံဆွါဆွံဆွါန့ၣ် တကၠိၢ်ဖိတဝဲဒၣ် သ့ၣ်လၣ်အူတပူၤန့ၣ် လီၤဘျဲးလီၤကဖူၣ်လီၤကယၤဝံၤလၢကၠီနၤ တကၠိၢ်ဖိသၣ်လီၤတဲနၤ ဟဲဃီၤဒီးလၢကပၤတခါန့ၣ် သၣ်လီၤတဲကျီတပျၢ်န့ၣ် တဝဲဒၣ် လီၤဘှံးလၢာ်လီၤနၤ တကၠိၢ်ဖိန့ၣ် တဲဝဲဒၣ် တၢ်ပိာ်မုၣ်လၢတၢ်နါမုၣ်လၢ ကစီၤပၤမုၢ်နုာ်အပျဲၢ်မုၣ်တဂၤန့ၣ် တၢ်နံၤထီၣ်ဘၣ်သ့ဖဲတၢ်ကပၤန့ၣ်တဲဝဲ, နံၤထီၣ်ဆါသူၣ်နံၤထီၣ်ဆါသးတဲဝဲ, အါ သုခံဂၤန့ၣ် သုဆ့မုာ်ညီလဲၣ်တဲဝဲဒၣ် တဘၢဘၢန့ၣ်ဧါတဲဝဲ, အံၤကွၢ်လံ ယနပျဲၢ်ဖိလၢခံဂၤန့ၣ် အိၣ်လၢယကီယူၢ်ခါလၢ်လံ, အိၣ်လၢယစုညါသးခါလၢ်လံ သုတထံၣ်ဘၣ်နၤ သၣ်လီၤတဲကွၢ်ထံကီၢ်ဒီး အဲၣ်မံၤဟူဒီး အဲၣ်မံၤဟူတၢ်တီမုၣ်ကစီၤပၤဖိမုၣ်တဂၤဒီး နီၢ်ကီၢ်နၤ, တၢ်နါမုၣ်တဂၤ ကဂီၤဝဲချုးလံမ့ၢ်လဲၣ်ပှၤခံဂၤ, တကၠိၢ်ဖိန့ၣ် ကၠီၤဖါကုစံၣ်လီၤလီၤတဲဝဲတဘျီညါန့ၣ်ဒုး စံၣ်လီၤလူၤဝဲဒၣ်ဝဲ အဲၣ်မံၤဟူလီၤနၤ, ကၠီၤဖါကုတခွ့လီၤညါတူတူတူလူၤဝဲန့ၣ်တဲဝဲဒၣ်, မ့မ့ၢ်လၢသၣ်လီၤတဲဒုးကွၢ်ဃီၤလၢတၢ်နါမုၣ်တကပၤန့ၣ်န့ၣ် တဲဝဲဒၣ်တၢ်နါမုၣ်တဂၤန့ၣ်န့ၣ် ဆူၣ်ဒိၣ်မးတဲဝဲ တၢ်အူဃီၤညါဝဲဒၣ်သၣ်လီၤတဲန့ၣ်တဲဝဲဒၣ်, ဝ့ၢ်တုၤမ့ၢ်လၢတၢ်ပိာ်မုၣ်တၢ်နါမုၣ်တဂၤန့ၣ် အူဃီၤညါသၣ်လီၤတဲလၢအကလံၤတထံၣ်ဃီန့ၣ် တဲဝဲဒၣ် သၣ်လီၤတဲတဂၤန့ၣ်န့ၣ် အိၣ်ဝဲဒၣ်တသ့အိၣ်တဘၣ်လၢၤဘၣ်နၤ, လီၤဂာ်လၢဟိးတန့ၢ်ဂဲၤတန့ၢ်လၢၤဘၣ် တဘျီညါန့ၣ်န့ၣ် တဲဝဲဒၣ်လၢ ဖဲန့ၣ်ဆၢကတီၢ်န့ၣ်န့ၣ် သၣ်လီၤတဲအမဲာ်သၣ်တဘ့ၣ်န့ၣ်န့ၣ် ကွၢ်ဒၣ်န့ၣ် ဖျါဆှံမုၢ်နီၤလီၤ. ဘၣ်ဆၣ်မ့မ့ၢ်လၢအမိၢ်ပှၢ်စုဒ့ခီၣ်ဒ့တကျါန့ၣ်ဒုး ဟိးဝဲတန့ၢ်လၢၤဘၣ်နၤ, တၢ်နါမုၣ်တဂၤဒုးဂဲၤတၢ်တကွဲးဒုးဖးဆူတဲဝဲ, ပှၢ်သၣ်လီၤတဲဒွးဒုးတၢ်ဝီညါဒုး ဘျးမ့ၢ်ဘျးဒုးကဘျးတၢ်တဝီဒ်အံၤနၤ, တၢ်ဝီညါဒုးမ့ၢ်ဘျးဒုးကဘျးဒီးတၢ်နါမုၣ်တဂၤလီၤနၤ. တကၠိဖိသၣ်လီၤတဲာ်ကိးပသူထီၣ်လၢကလုၢ်ဖးဒိၣ်န့ၣ် ကၠီဖးကုဟဲက့ၤထီၣ်လံဟီတဲဝဲ, ဟဲက့ၤထီၣ်လၢနသရၣ်အအိၣ်တဲဝဲ, ဟဲက့ၤထီၣ် ဟဲက့ၤထီၣ်. တုၤမ့ၢ်လၢ တဲဝဲဒၣ်သၣ်လီၤတဲာ်ကိးလီၤဝဲဒၣ်ကၠီဖးကုယါန့ၣ်ဘျီန့ၣ် တဲဝဲဒၣ်ကၠီဖးကုနာ်က့ဒုး ပှၤကညီလၢကနၣ်သရၣ်ကလုၢ်ယဲနၤ တၢ်ဝံခိၣ်ဒိၣ်ခံဃၢလီၤဘၣ် လဲၤစံၣ်လီၤကတုၤလၢကစၢၢ်ခီၣ်ထံးနာ်က့န့ၣ် ဟဲက့ၤစံၣ်ထီၣ်ကဒါလီၤတဲဝဲ. ကၠီဖးကုန့ၣ် ဟဲက့ၤစံၣ်ထီၣ်ညါ တူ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 တုၤလၢကစၢၢ်ထီၣ်ဘးဘိကတုၤလၢအသရၣ်သၣ်လီၤတဲာ်ဘျီန့ၣ် တဲဝဲဒၣ် တၢ်နါမုၣ်လၢအအိၣ်ညါသူယုၢ်လၢတဂၤန့ၣ်န့ၣ် ဃးတံၢ်လီၤဝဲဒၣ်ကၠီဖးကုန့ၣ်တဲဝဲ. ကၠီဖးကုဒုး တဲဝဲဒၣ်ခံပူၤမးတအူပံၤထီၣ်နီတစဲးဘၣ်နၤ ကၠီဖးကုဒၣ် ပှၤတၢ်နါမုၣ်ကိးဃါဖျဲၣ်ကိးဃါနာ်က့န့ၣ် တန့ၢ်ဘၣ်နၤ မ့ၢ်ဘၣ်ဃးကၠီဖးကုဒၣ်န့ၣ်ဒုး အတၢ်သ့တၢ်ဘၣ်နာ်က့ဖးဂ့ၤညါဘၣ်န့ၣ် ဟဲက့ၤထီၣ်န့ၣ် တဲဝဲဒၣ်ခိၣ်သၣ်ဃံတဖျၢၣ်န့ၣ် နကွၢ်လီၤဂာ်လၢသၣ်မံညီၤဘျီဘျီတဲဝဲ ကၠီဖးကုဒၣ်န့ၣ် တုၤမ့ၢ်လၢတၢ်ကဲထီၣ်သးယါန့ၣ်ဘျီန့ၣ် ကၠီဖးကုဒၣ်န့ၣ် အသရၣ်သၣ်လီၤတဲာ်ကွၢ်လီၤန့ၣ် လီၤဂာ်ခိၣ်သၣ်ဃံ လီၤဂာ်လၢပှၤကညီဘျီဘျီ လီၤဂာ်လၢကၠီဖးကုဘျီဘျီ လီၤဂာ်လၢသၣ်မံညီၤဘျီဘျီ တကၠိဖိတဲဝဲဒၣ် ကၠီဖးကုန့ၣ် ဟဲက့ၤထီၣ်တုၤလၢအသရၣ်သၣ်လီၤတဲာ်အိၣ်လီၤနၤ. ဟဲက့ၤထီၣ်တုၤလၢအသရၣ်သၣ်လီၤတဲာ်အိၣ်လီၤန့ၣ် တဲဝဲဒၣ် ပှၤတၢ်နါမုၣ်တၢ်န့ၣ်ဒုး ဂီၤဃီၤညါစုဒ့န့ၣ် ဖးထီတဲဝဲကတုၤဃီၤဆူသၣ်လီၤတဲာ်အထၢၣ်ပူၤလီၤန့ၣ် ဖဲန့ၣ်ဆၢကတီၢ်န့ၣ် သၣ်လီၤတဲာ်ကိးထီၣ်လၢအကလုၢ်ဖးဒိၣ်န့ၣ် တဲဝဲဒၣ် ကၠီဖးကုဧၢ ကျီထီၣ်နဒီတဘ့ၣ်န့ၣ်တဲဝဲ စးထီၣ်ဖဲန့ၣ် ကၠီဖးကုန့ၣ် ဂီၤထီၣ်ဒီတဘ့ၣ်န့ၣ် ကျီညါဝံၤန့ၣ် တဲဝဲဒၣ် ဘိးကဘၣ်ဒၣ်လၢတၢ်နါမုၣ်တၢ်န့ၣ် စုဒ့အီၤလိၣ်တစဲးလီၤနၤ. တၢ်နါမုၣ်တၢ်န့ၣ် ထုးအစုဒ့ချ့ချ့ဘျီန့ၣ် တဲဝဲဒၣ် ဘုးဝဲဒၣ်သၣ်လီၤတဲာ်အထၢၣ်ပူၤန့ၣ် တတုၤတဝါ တချုးတဝါဘၣ်နၤ. တၢ်ကဟံးဝဲဒၣ်လၢဂီၤတဖျၢၣ်န့ၣ် တၢၢ်ကွဲၤတဖျၢၣ်န့ၣ် တၢၢ်ကွဲၤလၢကွဲၤတဖျၢၣ်န့ၣ်န့ၣ် တဲဝဲ တၢၢ်ကွဲၤအမဲလၢကွဲၤတဖျၢၣ်န့ၣ်န့ၣ် ပှၤတၢ်နါမုၣ်ဟံးတန့ၢ်တဝါဘၣ်နၤ. နာ်က့မ့မ့ၢ်လၢသၣ်လီၤတဲာ်ဒုး ဟိးတန့ၢ်ဂဲၤတန့ၢ်လၢၤဘၣ်နၤ. ဖဲန့ၣ်ဆၢကတီၢ်ဒုး ပှၤဟိးန့ၢ်န့ၣ် အိၣ်လီၤကၠီဖးကုတဂၤလီၤနၤ. ဖဲန့ၣ်န့ၣ် ကၠီဖးကုကွၢ်ထီၣ်သရၣ်မဲာ်ဒီး သရၣ်ဒီးနမၤယါလီၤနၤအံၤ လီၤဂာ်လၢနစုဒ့ခီၣ်ဒ့ကျါ တၢ်ထုးဃံးဝဲလီၤဟီလဲၣ်နၤ. ပျဲၢ်ဖိဧၢ တဲဝဲ ကၠီဖးကုဧၢ နၤအံၤဒုးမၤဃဲးလီၤန့ၢ်သရၣ်ဒ်မ့ၢ်ဃဲးလီၤတသ့ယါနၤ. ပှၤသရၣ်ဒုး မ့ၢ်စုမ့ၢ်ထူၣ်ဖျဲးခီၣ်မ့ၢ်ထူၣ်ဖျဲးဒီးတၢ်နါမုၣ်တၢ်ဒုးကမၤသံအီၤထံနၤ. အါ ကၠီဖးကုတဲဝဲ သရၣ် ပသ့ဝဲလဲၣ် ပမၤဘၣ်ဝဲလဲၣ်နၤ. နဘၣ်မၤယါလီၤဟီ သၣ်လီၤတဲာ်န့ၣ် ကွၢ်ထီၣ်ကၠီဖးကုမဲာ်တဲဝဲဒၣ် လ့ကု ဟဲထီၣ်လၢကၠီအိၣ်တကဲးနၤ ဟဲထီၣ်လၢနသရၣ်အိၣ်န့ၣ် ဟဲထီၣ်နချၢဃံလိၤလိၤဒီးနသရၣ်ဖဲအံၤတဲဝဲ နၤတယၤန့ၣ် ဘၣ်ထီၣ်လိာ်သးချၢဃံတပျၢ်တပျၢ်နၤ. စးထီၣ်မ့ၢ်လီၤန့ၣ် တဲဝဲဒၣ် ကၠီဖးကုန့ၣ် အချၢဃံလဲၤထီၣ်ဃီၤဝဲဒၣ်ဆူသၣ်လီၤတဲာ်အအိၣ်လီၤန့ၣ် တဲဝဲဒၣ် တကၠိဖိန့ၣ် သၣ်လီၤတဲာ်အစုဒ့ခီၣ်ဒ့ကျါန့ၣ် လီၤဂာ်လၢပှၤပှၤကဲဒီးပျံၤတကျါန့ၣ်န့ၣ် လီၤညါလၢလီၤဃဲၣ်ညီဖြးဖြးဖြးဘျီန့ၣ် တဲဝဲဒၣ် သၣ်လီၤတဲာ်န့ၣ် ထုးဒီးစုန့ၣ် ထုးဒီးခီၣ်န့ၣ် ဟးထီၣ်န့ၢ်လီၤတဘျီညါန့ၣ် ပှၤတၢ်နါမုၣ်တၢ်ဒုး တုၤမ့ၢ်လၢတၢ်တိခိၣ်ဒီးကၠီဖးကုယါဘျီန့ၣ် တဲဝဲဒၣ် တၢ်နါမုၣ်တၢ်န့ၣ် ကိးဃါနီၢ်ညါလၢအကလုၢ်ဖးဒိၣ်န့ၣ် ပှၤဖဲန့ၣ်ဘျီဒုး တၢ်နါမုၣ်တၢ်န့ၣ် ကိးဃါဖျဲၣ်ကိးဃါနာ်က့န့ၣ် တဲဝဲဒၣ် ကၠီဖးကုန့ၣ်ဒုးတခဲဝဲလၢၤဘၣ်နၤ. ဒီးသၣ်လီၤတဲာ်နာ်က့ ပီထီၣ်လိာ်သးခံခံန့ၣ် ကၠီထီၣ်ဒီးဒီရၤတဘ့ၣ်လီၤန့ၣ် အလူၤလီၤဝဲဒၣ်တၢ်နါမုၣ်တၢ်န့ၣ်လီၤနၤ. လူၤလီၤတၢ်နါမုၣ်တၢ်န့ၣ်ဘျီန့ၣ် တဲဝဲဒၣ်တကၠိဖိန့ၣ် တဲဝဲဒၣ် တၢ်နါမုၣ်တၢ်န့ၣ် ပှၤဆူၣ်ဧါတဆူၣ်ဧါန့ၣ် တဲဝဲဒၣ် တၢ်ဆ့ၣ်နီၤညီလၢဘျၢၣ်တဖျၢၣ်န့ၣ်ချၢဃံန့ၣ် တဲဝဲ တၢ်ဆ့ၣ်နီၤလၢဘျၢၣ်တဖျၢၣ်န့ၣ်ချၢဃံဘျီန့ၣ် အိၣ်ခူသူၣ်ဝဲဒၣ်ကၠီဖးကုဒီးသၣ်လီၤတဲာ်ဖဲန့ၣ်ဘျီန့ၣ် တဲဝဲ တုၤမ့ၢ်လၢတၢ်ပိာ်မုၣ်တၢ်နါမုၣ်တၢ်န့ၣ် ဆ့ၣ်နီၤအိၣ်ခူသူၣ်ဝဲဘျၢၣ်တဖျၢၣ်န့ၣ်ချၢဃံဘျီန့ၣ် တၢ်ဂဲၤဆၢထၢၣ်ဖုးဖဲန့ၣ်တထံၣ်ဃီန့ၣ် တဲဝဲဒၣ် ကၠီဖးကုတၢ်န့ၣ်န့ၣ် ကဲထီၣ်ဒၣ်လၢထူၣ်ဖဲန့ၣ်တဖျၢၣ်လီၤနၤ. ကၠီဖးကုန့ၣ် ကဲထီၣ်ဝဲလၢထူၣ်လီၤတဘျီညါန့ၣ်န့ၣ် ဟိးတန့ၢ်ဂဲၤတန့ၢ်လၢၤဘၣ် ဟိးတသ့ဂဲၤတသ့လၢၤဘၣ် အိၣ်ညါဘျၢတုၤကနၤဘျီန့ၣ်န့ၣ် လီၤဂာ်လၢပှၤသံလီၤတဲဝဲ. ဝ့ၢ်သၣ်လီၤတဲာ်ကွၢ်လီၤတဘျီညါန့ၣ်ဒုး ပှၤကၠီဖးကုတၢ်ဒုးသံလီၤသု တဘျီညါဒုးကဲထီၣ်လၢၤဘၣ်လဲၣ် ပှၤတဂၤဒုးယပျဲၢ်ဖိတၢ်ဒုး ပှၤတဘျီညါဒုးဘၣ်စံးလီၤသုနၤ. ဒီးဖဲဘျီန့ၣ် တဲဝဲဒၣ်လၢသၣ်လီၤတဲာ်န့ၣ် ပှၤဒွးဒုးဘၣ်အူထီၣ်စးဝဲလၢကွဲၤတထံၣ်နၤ တၢ်တဘၢဘၢဟီနၤ. ဖဲန့ၣ်န့ၣ် တဲဝဲဒၣ်သၣ်လီၤတဲာ်န့ၣ် အူထီၣ်ဝဲဒၣ်ကွဲၤအဖုလၢ အဖုဟ့ၣ်တ့ၢ်အီၤကွဲၤလၢ တၢၢ်ကွဲၤအမဲ ကွဲၤသူကွဲၤပိၤ ကွဲၤတဖျၢၣ်န့ၣ်ဘျီန့ၣ် တဲဝဲဒၣ် သၣ်လီၤတဲာ်အူထီၣ်လီၤနၤ. တုၤမ့ၢ်လၢသၣ်လီၤတဲာ်အူထီၣ်ကွဲၤတဖျၢၣ်န့ၣ်ဝံၤဘျီန့ၣ် တဲဝဲဒၣ် ကၠီဖးကုန့ၣ်ရံးလီၤက့ၤဖူ ဖဲန့ၣ်န့ၣ် တကဲထီၣ်လၢထူၣ်လၢၤဘၣ်နၤ. ဒီးတဲဝဲလၢတၢ်နါမုၣ်တဂၤန့ၣ်န့ၣ် တဲဝဲတုၤမ့ၢ်လၢကနၣ်ဘၣ်ဒၣ် သၣ်လီၤတဲာ်အကွဲၤတဖျၢၣ်န့ၣ် ကလုၢ်သီၣ်ထီၣ်ဘျီန့ၣ် တဲဝဲဒၣ်ဖဲန့ၣ်န့ၣ် ပှၤ တဲဝဲဒၣ် တၢ်နါမုၣ်တၢ်န့ၣ် တၢ်က့ၤစံၣ်လီၤက့ၤကယီကယီ က့ၤစံၣ်လီၤန့ၣ် တၢ်က့ၤဃဲၣ်လီၤဝဲဒၣ်အဲၣ်မံၤဟူဒီး အဲၣ်မံၤဟူအတၢ်ဟဲတီမုၣ်ကစီၤပၤဖိမုၣ်တၢ်န့ၣ်လီၤနၤ. ဖဲဘျီန့ၣ် တဲဝဲဒၣ် အဲၣ်မံၤဟူဒီးကစီၤပၤဖိမုၣ်ခံဂၤန့ၣ် ဟဲက့ၤစံၣ်ထီၣ်ဝဲဒၣ်ဆူသၣ်လီၤတဲာ်ဝဲဒီးကစီၤဖးကုအိၣ်န့ၣ် ဘျီန့ၣ်န့ၣ် တဲဝဲဒၣ်ကစီၤပၤလၢမုၢ်နုာ်ကစီၤပၤတဒူၣ်န့ၣ်နၤ ပျဲၢ်ဖိပျဲၢ်လံၤနာ်က့သ့ၣ်န့ၣ် တဲဝဲဒၣ် အိၣ်ညါလီၤဂာ်ညီလၢ ပှၤအိၣ်သယုၢ်အိၣ်သညိ ပှၤသ့ၣ်နီၣ်ဘၣ်ပှၤဖိ ပှၤသ့ၣ်နီၣ်ဘၣ်ပှၤမါ လီၤဂာ်ညါလၢ အဲၣ်ဒိးက့ၤလၢအဟံၣ် အဲၣ်ဒိးက့ၤလၢအဃီန့ၣ် ကိးဂၤဒဲးပြးပြးန့ၣ်န့ၣ် သၣ်လီၤတဲာ်အူထီၣ်ကွဲးဖဲန့ၣ် ခံထံၣ်သၢထံၣ်လွံၢ်ထံၣ်ယဲၢ်ထံၣ်ဃုထံၣ်တုၤလၢအထံၣ် 10 ဘျီန့ၣ် တဲဝဲဒၣ် သၣ်လီၤတဲာ်န့ၣ် လဲၤလီၤဆူကစီၤပၤတကျါန့ၣ် အိၣ်လီၤန့ၣ် တၢ်ကျီသံဝဲဒၣ်ကစီၤပၤပျဲၢ်ဖိကျါန့ၣ် သံဒီဒူၣ်ဒီထၢညါ မ့မ့ၢ်လၢတၢ်နါမုၣ်တဂၤန့ၣ် ဒုးက့ၤစံၣ်တယူၤယူၤထီၣ်လၢတၢ်ဖးဖီန့ၣ် လီၤဂာ်ညီလၢလ့ၤန့ၣ် တဲဝဲ တၢ်က့ၤယူၤကဒၢပ့ၤလီၤတဘျီညါန့ၣ်န့ၣ် တၢ်ပျံၤဝဲဒၣ်ကွဲးတဖျၢၣ်န့ၣ်ဒိၣ်မး တဲဝဲ စးထီၣ်ဖဲန့ၣ် သၣ်လီၤတဲာ်ဒီးကၠီၤဖးကုန့ၣ် ကၢထီၣ်ခံဟဲက့ၤကဒါလီၤန့ၣ်ဘျီန့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢ အသဝီတဖျၢၣ်ဃီဝဲဒၣ်လၢ ကၠီၤဖးကုဒီးသၣ်လီၤတဲာ်လဲၤခးန့ၢ်ဝဲဒၣ်အဝဲ တၢ်သဝီတဖျၢၣ်န့ၣ်န့ၣ် လဲၤခးန့ၢ်ဝဲဒၣ်တၢ်ဃီၤသဝီတဖျၢၣ်ဘျီန့ၣ် ဟဲက့ၤတုၤဖဲလီၤန့ၣ် တဲဝဲဒၣ်တၢ်တိၢ်ကီၢ်ဝဲဒၣ်ဒီးကစီၤပၤမုၢ်ထီၣ်လီၤနၤ တၢ်ဟဲက့ၤတိၢ်ကီၢ်လၢကစီၤပၤမုၢ်ထီၣ်တဖှဲးလၢ အဲၣ်မံၤဟူဒီး အဝဲတၢ်အဲၣ်တီမုၣ်ကစီၤပၤအဖိမုၣ်တဂၤန့ၣ် အပၢ်ဟဲတုၤဖဲန့ၣ်န့ၣ် တိၢ်ကီၢ်ညါပြးဖဲလီၤန့ၣ် တဲဝဲဒၣ် ပှၤကစီၤပၤဝဲန့ၣ်ဒီး တၢ်ကွၢ်ထီၣ်အဲၣ်မံၤဟူမဲာ်န့ၣ် တဲဝဲဒၣ် ဖဲန့ၣ်န့ၣ် ဘၣ်ဒီးလၢအဲၣ်မံၤဟူန့ၣ် ဖီၣ်လိာ်သးစုဒီးကစီၤပၤဖိမုၣ်တဂၤန့ၣ်န့ၣ် ဒီးဒီတၢ်အဲၣ်တီဝဲ ပီၣ်လိာ်သးခံဖးယံာ်ဖးကၢလီၤဒီး အဲၣ်လိာ်သးလီၤနၤ ဖဲလီၤန့ၣ် တဲဝဲဒၣ်ကစီၤပၤန့ၣ်ဒုးကိၢ်လိာ်ထီၣ်ပှံၤထီၣ်လံနၤ တၢ်ကိးဃီၤအဲၣ်မံၤဟူန့ၣ် တဲဝဲ ဟဲဃီၤလံ တဲဝဲ နၤတဂၤဒုးထွံၣ်ဧၢ တဲဝဲ ဟဲဃီၤလံ ပှၤတၢ်ဆိၣ်ဝဲတၢ်ထုဝဲတၢ်ဃါပဒိးဝဲပ့ၤပိာ်ဖးပြိပာ်န့ၣ် ဟဲဃီၤတဲဝဲ နဟးကွဲယဖိမုၣ် ဖိမုၣ်ပီနခံဂၤဒုး နၤဒုးနဘျးတၢ်ဟီ ဒီးယၤဒုးနကဘၣ်သံဝဲဒၣ်နံၤညါဖဲလီၤနၤ ဖဲန့ၣ်န့ၣ် တဲဝဲဒၣ် သၣ်လီၤတဲာ်ကိးထီၣ်လၢကလုၢ်ဖးဒိၣ်တဲဝဲ လဲၤဃီၤနီၢ်ကဲးတဲဝဲ တဲဝဲ အဲၣ်မံၤဟူလဲၤဃီၤနီၢ်ကဲးတဲဝဲ နမ့ၢ်လဲၤဃီၤဒုး ယခးသံဝဲသုကိးဂၤဒဲးလီၤနၤ ယမၤသံသုကိးဂၤဒဲးတဲဝဲ ဖဲန့ၣ်န့ၣ် အဲၣ်မံၤဟူတၢ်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 ပှံၤထီၣ်ဃာ်ကစီၤပၤတဂၤန့ၣ်လၢပျၢၤလံဒီး ကစီၤပၤတဂၤန့ၣ်တၢ်ကူၣ်သံအီၤတဘျီခံဘျီလံအဃိန့ၣ်န့ၣ်ဒီး တၢ်တဘျီညါဒုးပှၢ် ဟဲကိးကစၢ်စီၤပၤတဂၤန့ၣ် ဟဲကိးထီၣ်ညါအဲၣ်မံၤဟူန့ၣ်တဲဝဲ ဟဲဃီၤလံတဲဝဲ ကိးဝဲလၢထွံၣ်ဖိထိးဖိလီၤဒီး မ့မ့ၢ်လၢအဲၣ်မံၤဟူဒီး ကစီၤပၤဖိမုၣ်နာ်က့ဒုး ပှၢ် တဲဝဲဒၣ် အဲၣ်မံၤဟူအတၢ်အဲၣ်တီမုၣ်လၢကစီၤပၤဖိမုၣ်တဂၤနာ်က့ဒုး တၢ်ကွၢ်ထီၣ်အပၢ်မဲာ်န့ၣ် တၢ်တဲဝဲဒၣ်ဒ်အံၤနၤ နတမ့ၢ်ယပၢ်ဘၣ်တဲဝဲ နၤန့ၣ်နသးန့ၣ် လီၤဂာ်လၢထွံၣ် လီၤဂာ်လၢထိး လီၤဂာ်လၢဆၣ်ဖိကီၢ်ဖိအသးလီၤအဃိန့ၣ်န့ၣ် နတကဲယပၢ်ဘၣ်တဲဝဲ နတမ့ၢ်ပှၤကညီလၢၤဘၣ် နကဲထီၣ်လၢဆၣ်ဖိကီၢ်ဖိလံအဃိန့ၣ် က့ၤလၢနအိၣ်လၢၤဘၣ် တပီၢ်နခံလၢၤဘၣ် နတမ့ၢ်ယပၢ်လၢၤဘၣ်နၤ စးထီၣ်ဖဲလီၤဒီး ကစၢ်စီၤပၤဒုးပှၢ်ပှံၤထီၣ်ကိၢ်လိာ်ထီၣ်ဘျီန့ၣ် တဲဝဲဒၣ် မၢလီၤဝဲဒၣ်အခ့အပှၤမ့ၢ်ဂ့ၤ ဒီးပျဲၢ်ခိၣ်ဆၢၣ်မ့ၢ်ဂ့ၤ ဒီးပျဲၢ်ဖိပျဲၢ်လံၤလၢအကျၢအခီလၢအကျီသ့အခးသ့ရၢၢ်န့ၣ်န့ၣ် မၢတၢ်လဲၤလီၤမၤသံဝဲဒၣ် သၣ်လီၤတဲာ် အဲၣ်မံၤဟူဒီးအဝဲ အဖိမုၣ်ဒီးကၠီၤဖါကုန့ၣ်လီၤနၤ. မ့မ့ၢ်ကၠီၤဖါကုဒုးဒဲနီၢ်ညါစုဖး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 ဂ့ၤလံ တဲဝဲ ကစၢ်စီၤပၤဂ့ၤလံတဘျီညါဒုး ပှၤဘၣ်သးကျီလၢကစၢ်အိၣ်တၢ်လီၢ်တၢ်ကျဲ ကစၢ်ကီၢ်ဒၣ်ဝဲကဒဲကဒဲဘၣ်သးကျီလိာ်သးတဘဲနၤ. အဃိန့ၣ်ဒုးဂ့ၤလံနၤ ကၠီၤဖါကုနံၤထီၣ်ညါ ဟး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 တပျၢ်ဖိလီၤန့ၣ် ကၠီၤဖါကုလဲၤဃီၤညါတူၤတူၤလၢကစၢ်စီၤပၤမဲာ်ညါန့ၣ်တဲဝဲ ကစၢ်စီၤပၤဧၢ တဲဝဲဒၣ် တၢ်ဘျုးတၢ်ဖှိၣ်ဃီလၢ ကျီဘၣ်ဝဲဒၣ်လၢနပျဲၢ်ဖိပျဲၢ်လံၤယၤလီၤနၤ. ဝ့ၢ်ကစၢ်စီၤပၤတဂၤကွၢ်ထံလီၤဝဲဒၣ်ကၠီၤဖါကုတဂၤဒီး နီၢ်ဆံးဆံးဖိဒီးတဲတၢ်တကတိၤတကျးဒီးဆူၣ်တၢ်လဲၣ်နၤ. ဝ့ၢ် နဆံးမိၢ်ညီလဲၣ်နၤ ကစၢ်စီၤပၤဟဲလီၤကျီဝဲဒၣ်ဒီး ကၠီၤဖါကုန့ၣ်တဲဝဲ ဟဲလီၤကျီညါကၠီၤဖါကုန့ၣ် ကၠီၤဖါကုကျီဒြီညါကျ့ကျါကျ့ကျါတပျၢ်ဖိန့ၣ် ကၠီၤဖါကုန့ၣ် ဖှဲးထီၣ်ဝဲဒၣ်ကစၢ်စီၤပၤတဂၤန့ၣ် အဆ့ကၤန့ၣ်ညၣ်ခွးတဲဝဲ. ဘျီန့ၣ် တဲဝဲဒၣ်ကစၢ်စီၤပၤန့ၣ် ကၠီၣ်ထံထီၣ်အသးလီၤန့ၣ် ကၠီၤဖါကုဖှဲးလီၤဝဲဒၣ်ဒီးကစၢ်စီၤပၤဘီဘံၣ်တဘ့ၣ်န့ၣ်န့ၣ် ညၣ်ခွးနၤ. တကၠိၢ်ဖိတဲဝဲဒၣ်ကစၢ်စီၤပၤတဂၤန့ၣ် အဘီဘံၣ်ဆ့ကၤတအိၣ်နီတစဲးလၢၤဘၣ်နၤ. ဒီးမ့ၢ်အမိၢ်ပှၢ်က့ၢ်ဂီၤဒၣ်န့ၣ် ဖျါထီၣ်ဝဲဒၣ်လီၢ်ခိဒီး အကျိဖုၣ်တကုာ်န့ၣ် ဖျါထီၣ်ဝဲလၢကၠီန့ၣ် ဖဲဘျီန့ၣ် တဲဝဲဒၣ်ကၠီၤဖါကုန့ၣ်ဒီးကျီညါဒီးကစၢ်စီၤပၤတဂၤန့ၣ် အပျဲၢ်ဖိကျါန့ၣ် ဆူဆွါဆူဆွါန့ၣ် ကၠီၤဖါကုဒုးကျီတၢ်ဒုးမ့ၢ်ဘၣ်ဃးလၢကျီတကပၤန့ၣ်ဒုးဖျဲးတမှံၤတဲဝဲ နီၢ်ဆံးဆံးဖိန့ၣ်ဒုးကျီဖျဲးတမှံၤလီၤနၤ. ကျီတပျၢ်ဖိဖဲဘျီန့ၣ် တဲဝဲဒၣ်ကစၢ်စီၤပၤန့ၣ်ဒုးကွၢ် အ့ၣ် ကွၢ်လီၤကိးအဘီဘံၣ်ဆ့ကၤတအိၣ်နီတဘ့ၣ်လၢၤဒီး ဘျီညါဒုးဟၢၣ်ဘၢလီၤအကျိဖုၣ်တကုာ်န့ၣ်လံနၤ. ဖဲလီၤန့ၣ် ကစၢ်စီၤပၤကိးပသူထီၣ်ညါလၢကလုၢ်ဖးဒိၣ်န့ၣ် တဲဝဲဘၣ်လံ ဘၣ်လံတဲဝဲ ဃုန့ၢ်ယၤဆ့ကူဆ့ကၤတဲဝဲ ပှ့ၤအပျဲၢ်ဖိပျဲၢ်လံၤတရၢန့ၣ်ဒုး ဃုန့ၢ်ဝဲဒၣ်ဆ့ကူဆ့ကၤန့ၣ် ဒီးကူဒီးကၤထီၣ်ဝဲဒၣ်ကစၢ်စီၤပၤန့ၣ် ဝ့ၢ်တကၠိၢ်ဖိဒီး ကစၢ်စီၤပၤပျဲၢ်ဖိဒူၣ်န့ၣ် ရံးလီၤညါတဒု တဒု တဒု တဒုန့ၣ် ဟီၣ်တနီၤဟီၣ်ကိးပသူတနီၤကိးပသူတဲဝဲ စုဒ့တိၢ်တနီၤ မဲာ်သၣ်ညါတနီၤ ခီၣ်ဒ့ညါတနီၤ တဲဝဲဒၣ်ချၢဃံလဲၤလီၤလဲၤတနီၤ ကီၢ်ဘိထီၣ်တဲတနီၤ ပှၤစးထီၣ်ဖဲလီၤန့ၣ် တဲဝဲဒၣ်လၢကစၢ်စီၤပၤမုၢ်ထီၣ်ကစၢ်စီၤပၤလၢ အဝဲဒၣ်အဖိမုၣ်ဟဲလူၤက့ၤအဖိမုၣ်တဂၤန့ၣ်န့ၣ်, ပှၢ်တဘျီညါဒုးကၠီၣ်ထံလီၤသးလံနၤ, တဘျီညါဒုးတဲဝဲဒၣ်, နမ့ၢ်ဟံးသးဖိမုၣ်န့ၣ် ဟံးအီၤတဲဝဲ, နာ်က့န့ၣ် နအဲၣ်ဒိးဟံးယဖိမုၣ်န့ၣ် တဲဝဲဒၣ်, နတဘၣ်က့ၤလၢယခူယဝ့ၢ်လၢယတၢ်လီၢ်တၢ်ကျဲနီတဘျီလၢၤတဂ့ၤတဲဝဲ, တၢ်ကွၢ်လီၤဖိမုၣ်မဲာ်န့ၣ်တဲဝဲ, နဘၣ်က့ၤလၢနပၢ်ခူနပၢ်ဝ့ၢ်နီတဘျီလၢၤတဂ့ၤတဲဝဲ. စးထီၣ်ဖဲန့ၣ် ကစီၤပၤဖိမုၣ်န့ၣ် ကွၢ်တၢ်ပၢ်မဲာ်တဲဝဲ, ထွံၣ်တဒုမး တအဲၣ်ဒိးက့ၤဘူးလၢနကစၢ်ခူလၢနခူနဝ့ၢ်လၢနတၢ်လီၢ်တၢ်ကျဲဘၣ်နၤ, နမ့ၢ်တလိၣ်ဘၣ်တၢ်မၤစၢၤဒိၣ်ဒိၣ်မုၢ်မုၢ်ဘၣ်ဒီး ယတက့ၤလၢနတၢ်လီၢ်တၢ်ကျဲလီၤဘၣ်နၤ. စးထီၣ်ဖဲလီၤန့ၣ် တဲဝဲဒၣ်သၣ်လီၤတဲာ်န့ၣ် ကွၢ်လီၤဝဲဒၣ်ကစၢ်စီၤပၤမဲာ်တဲဝဲဒၣ်ဒီး ကစၢ်စီၤပၤဧၢ တဲဝဲဒၣ်, နၤအံၤန့ၣ် နမၤဝဲဒၣ်ယပျဲၢ်ဖိတဂၤဖးနးညါနၤ နၤအံၤ, နမၢဝဲဒၣ် နမၢညါအီၤန့ၣ် ဖးဆူၣ်ညါ, နမၢန့ၣ် ဖီယနၤတၢ်ဒီနံၤဒီနၤ, ဖီယနၤတၢ်ကိးမုၢ်ဆ့ၣ်ကိးမုၢ်ဂီၤ ကိးမုၢ်နံၤကိးမုၢ်ဟါဒၣ်လဲာ်န့ၣ်, နတဟ့ၣ်အီၤကျိၣ် နတဟ့ၣ်အီၤစ့ဘၣ်, ဃ့နကျိၣ်ဃ့နစ့န့ၣ်, ဒီးတဘျီညါဒုးဒီး ကဲမဲလီၤနၤ, ဟံးဘၣ်လၢနဖိမုၣ်တဂၤန့ၣ် ပီလီၤ, ဟံးဝဲဒၣ်လၢနဖိမုၣ်တဂၤန့ၣ်ဝံၤလီၤ. ဒီးနဖိမုၣ်တဂၤန့ၣ် အဲၣ်အီၤအဃိန့ၣ်န့ၣ် အဲၣ်လီၤဒၣ်ဝဲသးခံဂၤန့ၣ် နတဘၣ်စိာ် နတဘၣ်သီၣ် နတဘၣ်သဲနီတမံၤလၢၤဒီး ကစၢ်စီၤပၤ, နသီၣ်ထီၣ်ဒီးထံၣ်ဒီးယလဲၤဃီၤလၢနအိၣ်ဒၣ်ရဲၣ်လဲၣ်. ပှၢ်စီၤဖါကုဒဲထီၣ်ဒီးအစုလံ ဖးဖးဖးတဲဝဲဒၣ် တၢ်ကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်, ကစၢ်စီၤပၤတဲဝဲ နပျဲၢ်ဖိပျဲၢ်လံၤဖဲအကျါဖဲန့ၣ် မ့ၢ်ပှၤလၢကျီတၢ်သ့ ပှၤလၢကျီတၢ်ဖျဲးန့ၣ် အိၣ်ဂၤယါနၤ, ယကမၢဟဲယါဒီးယၤထံၣ်, သၣ်လီၤတဲာ်ဒုးနံၤထီၣ်မိၢ်လံၤ မိၢ်လံၤ ကွၢ်လီၤဝဲဒၣ်စီၤဖါကုတဂၤဒုး, သၣ်လီၤတဲာ်န့ၣ် ဆိကမိၣ်လၢသးအါ ယပျဲၢ်ဖိတဂၤဒုး မ့ၢ်ဘၣ်ဃးလၢတၢ်ကျီတကညီတကပၤဒုး, ယလူၤအီၤစုမ့ၢ်တဘ့ၣ်မးပိာ်ချုးလီၤသုနၤ, ပှၤ ပှၤတဂၤဒုးကျီထံၣ်ဆါမ့ၢ်ယပျဲၢ်ဖိတဂၤဒုး, သၣ်လီၤတဲာ်ဒဲးထီၣ်အစုဖးဖးဖးလီၤန့ၣ် သၣ်လီၤတဲာ်တဲဝဲဒၣ်ကစၢ်စီၤပၤနၤတဲဝဲ, ဒီးနပျဲၢ်ဖိပျဲၢ်လံၤဘူၣ်ဒၣ် ဘူၣ်ဝဲဒၣ်ယပျဲၢ်ဖိဖိသၣ်တဂၤ ဘူၣ်အိၣ်ဂၤယါတဲဝဲ, အါ တကၠိဖိန့ၣ် လၢကစၢ်စီၤပၤတဂၤန့ၣ် အပျဲၢ်ဖိ အပျဲၢ်ခိၣ်ဆၢၣ်တဂၤန့ၣ် ဟဲစံၣ်လီၤညါတုၤတုၤတုၤမၢယုၢ်ကနၤန့ၣ်, ပှၢ်တဲဝဲဒၣ် တၢ်ဖိသၣ်န့ၣ် မၢဟဲကျီဒီးသးဒ်တဲဝဲ တဘၢဘၢညါ, ဆ့မၢညါလဲၣ်, ဖဲလီၤန့ၣ် သၣ်လီၤတဲာ်န့ၣ် ကွၢ်လီၤဝဲဒၣ်ပျဲၢ်ဖိစီၤဖါကုမဲာ်တဲဝဲဒၣ် ဒ့ဖိဧၢ ဝၢ်လီၤဟီကၠီတဲ, ကၠီကဒဲန့ၢ်နစုဒ်နၤ လိၣ်ကိၢ်ဘၣ်နၤ, ဝၢ်လီၤယါလံ, မ့ၢ်စီၤဖါကုဒုး ဝၢ်လီၤကျီညါဒီး ကစၢ်စီၤပၤပျဲၢ်ခိၣ်ဆၢၣ်တဂၤန့ၣ် ကျိကျ့ကျိကျ့ကျိကျါကျ့ကျါကျ့ကျါတပျၢ်န့ၣ်တဲဝဲ, ကစၢ်စီၤပၤပျဲၢ်ခိၣ်ဆၢၣ်တဂၤန့ၣ် ဒွးဒုး ပှၢ်ပှၤတဂၤဒုးကျီတနၢၤလၢၤဘၣ်နၤ, ဖါစီၤဖါကုတဲဝဲဒၣ် နကကျီဒံးဧါ, ဘူးဒံးဧါ, မ့ၢ်ကျီဒံးဒုးနသံလီၤတဘျီညါဒုး, ဝ့ၢ်ကစၢ်စီၤပၤပျဲၢ်ခိၣ်ဆၢၣ်န့ၣ်ဒုး ဒီဖျိးတၢ်ဖျိးလၢာ်တဘျီန့ၣ် တဲဝဲဒၣ်, တၢ်ဆ့ၣ်နီၤ ကစီၤထီၣ်အခီၣ်လီၤန့ၣ် တၢ်ဆ့ၣ်နီၤလၢစီၤဖါကုမဲာ်ညါန့ၣ် တၢ်ဃ့ဝံသးစူၤစီၤဖါကုလီၤတဘျီညါန့ၣ်န့ၣ်, စးထီၣ်ဖဲန့ၣ် ကစၢ်စီၤပၤန့ၣ်ဒုး ကၠီထံဝဲဒၣ်စီၤဖါကုနီၢ်ဆံးဆံးဖိတဂၤန့ၣ်, ကၠီထံဝဲဒၣ်လံနၤ ကစီၤပၤမုၢ်ထီၣ်န့ၣ်, တကၠိဖိန့ၣ် ကစီၤပၤမုၢ်ထီၣ်န့ၣ် တၢ်ဒိးထီၣ်ကသ့ၣ် ဒိးထီၣ်ကဆီ ဒိးထီၣ်က့ၤကျီ ဒိးထီၣ်က့ၤပနၢ်, ဒိးထီၣ်က့ၤဒီးအလ့ၣ် ဒိးထီၣ်က့ၤဒီးအဖီထီၣ်ဘျီန့ၣ် ကၢထီၣ်ဒီးပျဲၢ်ဖိပျဲၢ်လံၤန့ၣ် ကၢထီၣ်ခံလီၤန့ၣ် က့ၤက့ၤကဒါဆူ မုၢ်ထီၣ်တကပၤလီၤတဲဝဲ, မ့မ့ၢ်လၢသၣ်လီၤတဲာ်ဒုး ပှၤ တဘျီညါဒုး ကွၢ်လီၤအဲၣ်မံၤဟူမဲာ်တဲဝဲဒၣ်, ပျဲၢ်ဖိဧၢ, တဘျီညါဒုး နဲဒၣ်နာ်က့ဒီး ယဆိကမိၣ်သးဒုး နကအိၣ်ဒီး ဆူမဲာ်ညါဒုး နကဟံးနမါလီၤသုနီၤ, ခဲခဲဒုး နတဟံးတယၤ, ဆူမဲာ်ညါကဘၣ်ဒံးပှဲၤသီလဲၣ်နၤအံၤ အဲၣ်မံၤဟူန့ၣ် ကွၢ်ထီၣ်ဝဲဒၣ်သၣ်လီၤတဲာ်မဲာ်ဒီး သရၣ်ဧၢတဲဝဲ, မ့ၢ်က့ၤဟံး မ့ၢ်ဟံးဝဲဒၣ်ယမါဒီး ဘၣ်က့ၤက့ၤကွဲဒၣ်တုၤလၢကစၢ်သဝီမး, မ့ၢ်က့ၤတုၤလၢကစၢ်သဝီ ကစၢ်တၢ်လီၢ်တၢ်ကျဲလီၤဒီး မ့ၢ်ဘၣ်တ့သးဖျီသးမ့ၢ်ဂ့ၤဒီး ပကကူၣ်ထီၣ်က့ၤလၢသီတမျိုးသု ပဟးလၢကျဲတဲကပိာ်တီၤယါဒုး နဟးမၢဖျီသးလၢကျဲမုၢ်ပူၤယါမၤပ့ၢ်ဝဲလဲၣ်နၤသရၣ်. ဖဲလီၤန့ၣ် တဲဝဲဒၣ်သၣ်လီၤတဲာ်ဒီးစီၤဖါကုဒီးအဲၣ်မံၤဟူဒီးကစီၤပၤဖိမုၣ်ဒီး သၢဂၤလွံၢ်ဂၤန့ၣ် ပီလီၤလီၤကသးခံန့ၣ်, ပှၤမ့မ့ၢ်လၢကစီၤပၤဖိမုၣ်ဒီး မၤဒီးကသ့ၣ်ဖးဝါဒုးန့ၣ်ဒုးထံဆးအံၤလီၤ. တွဲဒၣ်ဒီးအဲၣ်မံၤဟူခံဂၤန့ၣ် ဒိးဝဲဒၣ်ကသ့ၣ်န့ၣ် က့ၤပီဝဲဒၣ်အဝဲအသရၣ်သၣ်လီၤတဲာ်ခံန့ၣ် က့ၤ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 တုၤဝဲဒၣ်ဆူ တဲဝဲဒၣ်အဲၣ်မံၤဟူအသဝီလၢသၣ်လီၤတဲာ်သဝီဖျၢၣ်န့ၣ်လီၤနၤ. က့ၤတုၤဖဲဘျီန့ၣ် တဲဝဲဒၣ် ပှၤသၣ်လီၤတဲာ်န့ၣ် လဲၤဃီၤလၢသဝီချၢန့ၣ် ဟဲက့ၤဘူးကတုၤလၢသဝီပူၤဘျီန့ၣ် တဲဝဲဒၣ် အူထီၣ်ညါအကွဲးဖျၢၣ်န့ၣ် အူထီၣ်အကွဲးဖျၢၣ်န့ၣ်ဝံၤဘျီန့ၣ် တဲဝဲဒၣ်သၣ်လီၤတဲာ်န့ၣ်နီၤ ပှၤတုၤမ့ၢ်လၢပှၤသဝီဖိမုၣ်ကနီၤ 30 ဖိသၣ်ခွါ 30 ပှၤသူၣ်က့သးပှၢ် ပှၤဆိးက့ဆါဘီ ပှၤမၤတပ့ၢ်မၤတပီဘၣ်ရၢၢ်န့ၣ်န့ၣ် တုၤမ့ၢ်နၢ်ဟူထီၣ်ဒၣ်သၣ်လီၤတဲာ်ကွဲးသီၣ်ထီၣ်ဘျီန့ၣ် တဲဝဲဒၣ် ဝ့ၢ်ဂဲၤဆၢထၢၣ်က့ၤညီပြၤပြၤ ဂဲၤဆၢထၢၣ်လုၢ်ထံလုၢ်နိ ဂဲၤဆၢထၢၣ်သူၣ်ဖှံသးညီက့ၤပြၤပြၤန့ၣ် ဟဲက့ၤလီၤန့ၣ် တုၤမ့ၢ်လၢအဝဲသ့ၣ်တနီၤနီၤန့ၣ် လဲၤလၢဃုာ်လၢသံၣ်ဟဲက့ၤတုၤဘျီန့ၣ် တဲဝဲ တၢ်ဟဲညါလၢသၣ်လီၤတဲာ်အိၣ်န့ၣ် တဘျီညါန့ၣ် သၣ်လီၤတဲာ်န့ၣ် က့ၤဝဲဒၣ်လၢသဝီသးပှၢ်တဂၤန့ၣ် ဟံၣ်ဒၣ်ရဲၣ်လီၤနၤ. ဖဲလီၤန့ၣ် သၣ်လီၤတဲာ်ကွၢ်ထီၣ်သဝီသးပှၢ်မဲာ်တဲဝဲဒၣ်ဒ်အံၤနၤ, သဝီသးပှၢ်ဧၢ နတိၢ်နီၣ်ယၤဘၣ်ဒံးဧါနၤ, တဘျီညါဒုးပှၢ်ထီၣ်ညီစဲးယဲနၤ. အၢဒီးအဲၣ်မံၤဟူရၤဆိကမိၣ်အၢဒီး ဟဲက့ၤတုၤလၢယသဝီလံဒီး က့ၤဃုကွၢ်ယပၢ်တဂၤနၤ မ့ၢ်အိၣ်ဒံးကွၢ် ယပၢ်တဂၤဒုးသူၣ်ပှၢ်သးပှၢ်ဂီၢ်လံ ဘျီညါဒုး တဲဝဲဒၣ်အဲၣ်မံၤဟူန့ၣ် တၢ်က့ၤဃုကွၢ်ပၢ်န့ၣ် နက့ၤထီၣ်ဒီးကွၢ်ထီၣ်ဒၢးတဖျၢၣ်ဒီးကဲဆီဃၣ်ခိၣ်အံၤနၤ, ပှၢ်ဒၢးတဖျၢၣ်ဒီးအပူၤဒီးအိၣ်ဒီးဆီမုၢ်ဆီအ့ၣ်ဃးသံဃးအၢၣ်, ဒၢးလၢ်ခိၣ်တကျးဒီးနကွၢ်ထီၣ်ဆၣ်ဖျါညီတဖျၢၣ် တဖျၢၣ်ဘျီဒီးနးရၤလဲၣ်နၤ. ဖဲလီၤန့ၣ် အဲၣ်မံၤဟူန့ၣ် က့ၤကိးဝဲဒၣ်ပၢ် က့ၤကိးဝဲဒၣ်ပၢ်န့ၣ် ပှၢ်ပှၤကအုသီၣ်တဂၤ ဟုဟုနၤ, တကၠိၢ်ဖိအဲၣ်မံၤဟူက့ၤထီၣ်ကွၢ်လၢအဟံၣ်ပူၤန့ၣ် အၢ ထံၣ်ဝဲဒၣ်ပၢ်တဂၤဒုးတၢ်တၢ် သူၣ်ပှၢ်သးပှၢ်တကဲလီၤဘၣ်လံဒီး ခိၣ်ဝါမဲာ်ပီထီၣ်လံဒီး ဘျီန့ၣ် အဲၣ်မံၤဟူန့ၣ် က့ၤတဲဝဲဒၣ်ပၢ်ဒ်နၤ ပၢ်ဧၢ ဝံသးစူၤလီၤ, ယလဲၤဒၣ်န့ၣ် တဲဝဲဒၣ် ယလဲၤဖျိဖးယံၤဖးစၢၢ်နာ်က့န့ၣ် ပှၢ်နၤ ဆိကမိၣ်သးလၢကဘၣ်ဂီၢ်ကဘၣ်ဒွါဒီးကျိၣ်စ့ဒီးကစၢ်စီၤပၤတဂၤတဟ့ၣ်ယၤဘၣ်နၤ, တဘျီညါဒီး တဟ့ၣ်ယၤကျိၣ်စ့ဘၣ်တကးဘၣ်န့ၣ် အဝဲ အကစီၤပၤဖိမုၣ်တဂၤ ဟဲက့ၤစံၣ်ပီၤဒီးလၢယခံလီၤန့ၣ် ဝံၤဝဲန့ၣ်တဘျီညါဒုး ဖဲန့ၣ်န့ၣ် တဲဝဲဒၣ် အဲၣ်မံၤဟူအပၢ်န့ၣ် ဂဲၤဆၢထၢၣ်ညီဖြးကနၤတဘျီညါန့ၣ်, တုၤမ့ၢ်လၢတၢ်နၢ်ဟူဝဲဒၣ်ဖိခွါကလုၢ်ဘျီန့ၣ် တဲဝဲဒၣ် တၢ်ဂဲၤဆၢထၢၣ်ညီဖြးန့ၣ် လီၤဂာ်ညီလၢပှၤဖုးဘၣ်ဝဲသးန့ၣ်, တုၤဘျီန့ၣ် တၢ်ထံၣ်ထီၣ်ဝဲဒၣ်ဖိခွါအဲၣ်မံၤဟူဘျီန့ၣ် တၢ်ဖီဟုဖီလဲၣ်လီၤဝဲလီၤ တဲဝဲ, တဲဝဲဒၣ်လၢအဲၣ်မံၤဟူအပၢ်န့ၣ် ဖီဟုဖီလဲၣ်လီၤဖိခွါအဲၣ်မံၤဟူန့ၣ်, ပှၢ်ဖီဟုလီၤဝဲမးဖီဟုဝဲ, ဖီဟုလီၤဝဲမးဖီဟုဝဲန့ၣ် တဲဒၣ်တထီၣ်တထီၣ်ဖျဲးတသီၣ်လၢၤဘၣ်လၢနီၤ ဟီၣ်မးန့ၣ် တဲဝဲ, တၢ်ဒီဖိပၢ်ခံဂၤန့ၣ် ဆ့ၣ်နီၤဟီၣ်မးခံဂၤန့ၣ် ဟုဟုလဲၤလိၤန့ၣ်, တပျၢ်လီၤန့ၣ် တဲဝဲဒၣ် အဲၣ်မံၤဟူန့ၣ် ကွၢ်ဝဲဒၣ်ပၢ်န့ၣ် တဲဝဲဒၣ်ဒ်အံၤ, အံၤ နဖိခွါဟဲက့ၤကွဲနၤဒီးနဒဲမုၣ်လၢတဂၤ တဲဝဲ, ဟဲက့ၤကွဲနၤ နဒဲမုၣ်တဂၤန့ၣ် ကဲဘျုးလၢကစီၤပၤဖိမုၣ် တဲဝဲ, အဃိန့ၣ်ဒီး ပှၢ် နကကွၢ်မၤသးဒ်လဲၣ် ပၢ်ဧၢ, အၢဒီးဖဲန့ၣ်ဘျီန့ၣ် တဲဝဲဒၣ်အဲၣ်မံၤဟူအပၢ်န့ၣ် တၢ်ကွၢ်ဃီၤဝဲဒၣ်အဝဲအဲၣ်မံၤဟူ အတၢ်အဲၣ်တီမုၣ်န့ၣ်, ဒီးဖိခွါဒီး နတၢ်အဲၣ်တီမုၣ်တဂၤ ဒိၣ်ပိာ်မုၣ်ဂ့ၤဒၣ်လဲၣ် တဲဝဲ, ညၣ်ဝါညၣ်ကဖီလီဖိ အ့အ့ဝါကပၢၢ်လၢကဘဲလဲဖိကဖီလီဖိယါဒီး ဂ့ၤဝဲသုနၤ ဖိခွါဧၢ, ပှၢ် ပှၤပိာ်မုၣ်ကါအံၤဒီး နဟးဃုဘၣ်ဝဲလဲၣ် ဆၢကတီၢ်ခဲခဲဘၣ်ဃးကစၢၢ်ခံကလိကျါဒီး နဃုယါဘၣ်နီတဂၤဘၣ်နၤ, အ့ စးထီၣ်ဖဲလီၤန့ၣ် တဲဝဲဒၣ်အဲၣ်မံၤဟူဒီးအပၢ်န့ၣ်, ပှၢ် အဲၣ်မံၤဟူအပၢ်န့ၣ်ဒုး သူၣ်ခုသးခုထီၣ် ဆိးက့နာ်က့ ဆိးက့ဆါဘီနာ်က့ ဆိးက့ဆါဘီဘျါလၢာ်ကၠီတဲဝဲ, တၢ်လဲၤထီၣ်လၢပှၤသဝီလီၤန့ၣ် တၢ်ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဲဝဲဒၣ်အဲၣ်မံၤဟူအပၢ်န့ၣ်, ကိးညါတဲဝဲဒၣ် အၢ ယဖိခွါဟဲက့ၤတုၤလံ ဟဲက့ၤကွဲန့ၣ်ဒီး ယဒဲမုၣ်တဂၤနၤ, အၢ ကိးပသူထီၣ်ညါတကလုၢ်ဖးဒိၣ်ဖးဒိၣ်လီၤန့ၣ် တဲဝဲဒၣ်, မ့ၢ်ဘၣ်ဃးလၢသဝီပူၤဒီး ပှၢ်သဝီသးပှၢ်မ့ၢ်ဂ့ၤဒီး ဒီးသၣ်လီၤတဲမ့ၢ်ဂ့ၤဒီး ဖးကၠီၤကု ကၠီၤဖးကုန့ၣ်ဒီး ပှၢ် ပီလီၤသးခံဒီး သဝီသးပှၢ်န့ၣ် ဟဲလီၤဝဲဒၣ်ဆူအဲၣ်မံၤဟူအဟံၣ်လံ, ဒီးအၢ ဒီးဟံၣ်တဖျၢၣ်ဒီးဃးပြဲးလၢာ်လဲၣ်နၤ သၣ်လီၤတဲကွၢ်လီၤ, အ့ သၣ်လီၤတဲကွၢ်လီၤအဲၣ်မံၤဟူန့ၣ် အပျဲၢ်ဖိဧၢ နၤအံၤဒုးတညီဘၣ်နၤ တ့ထီၣ်နဟံၣ်တ့ထီၣ်နဃီတဲဝဲ ခဲမုၢ်ဆ့ၣ်ခဲတဆ့ၣ်တၢ်နွံညါတီၢ်ပူၤဒီး တ့ထီၣ်န့ၢ်က့ၤနပၢ်ဟံၣ်လၢသီတဖျၢၣ်မူနီတဖျၢၣ်နၤ, စးထီၣ်ဘျီဘျီန့ၣ် တဲဝဲဒၣ် မုၢ်ဆ့ၣ်ထီၣ်အသီတနံၤခံနံၤဘျီန့ၣ် သၣ်လီၤတဲမ့ၢ်ဂ့ၤ ကၠီၤဖးကုမ့ၢ်ဂ့ၤ အဲၣ်မံၤဟူမ့ၢ်ဂ့ၤ ကစီၤပၤဖိမုၣ်တဂၤန့ၣ်မ့ၢ်ဂ့ၤ ဒီးပှၤဒူဖိသဝီဖိပှၤသူၣ်က့သးပှၢ်မုၣ်ကဒီး 30 ဖိသၣ်ခွါ 30 အခိၣ်တကျါန့ၣ်ဒီး ပှၤဖိဒံဖိသၣ်ပျဲၢ်ကျါန့ၣ်က့ဒုန့ၣ် ပှၤဝၢ်လီၤကျီ သ့ၣ်ကျီဝၢ်တ့ထီၣ်န့ၢ်ဝဲဒၣ်အဲၣ်မံၤဟူဟံၣ်တဖျၢၣ်န့ၣ်တဲဝဲ, တ့ထီၣ်န့ၢ်ဝဲဒၣ်အဲၣ်မံၤဟူအပၢ်ဟံၣ်လၢသီတဖျၢၣ်န့ၣ် ဖးဒိၣ်တဲဝဲ အါ အါယၤသံ, နမ့ၢ်ထူဘီလိလၢအပူၤန့ၣ်န့ၢ်ဒံးတဲဝဲ, ဖဲဘျီန့ၣ်တဲဝဲဒၣ် သၣ်လီၤတဲနၤမံဖဲဟံၣ်တဖျၢၣ်န့ၣ်ပူၤလီၤနၤ, ဒီးကၠီၤဖးကုန့ၣ်ဒီး အိၣ်ဆိးဘၣ်စၢၤဝဲဒၣ်ဖဲန့ၣ်လီၤတဲဝဲ, ဒီးဖဲဘျီန့ၣ် က့ၤအိၣ်ဝဲဒၣ်ဖဲတၢ်ဒီပျဲၢ်ဒီသရၣ်သၢဂၤလွံၢ်ဂၤန့ၣ် က့ၤအိၣ်ဝဲဒၣ်ဖဲသဝီတဖျၢၣ်န့ၣ် ပူၤယံာ်ထီၣ်ယံာ်ထီၣ်ဘျီန့ၣ် က့ၤအိၣ်ဝဲကအိၣ်ဝဲတနွံညါဘျီန့ၣ် တဲဝဲဒၣ် မ့မ့ၢ်လၢသၣ်လီၤတဲဒီး ကွၢ်ထီၣ်ကၠီၤဖးကုမဲာ်တဲဝဲ ပျဲၢ်ဖိတဲဝဲ, ယကကွဲနၤတဲဝဲ နၤန့ၣ် နကဘၣ်ပီယခံ, ယကလဲၤဟးလၢယဖုသွၣ်ခိၣ်တစဲးနၤ လဲၤပီဖု လဲၤပီသရၣ်ခံတဲဝဲ, အိၣ်အဲၣ်မံၤဟူတဲဝဲ, တၢ်ကွၢ်ထီၣ်သၣ်လီၤတဲမဲာ်တဲဝဲဒၣ် အၢ သရၣ်, နမ့ၢ်လဲၤဟးလၢန့ၣ်ဒီး ယကလဲၤဟးယဲၢ်သုနၤ, အၢ အၢ သၣ်လီၤတဲဝဲလဲၤန့ၢ်ဘၣ်န့ၣ်ဒၣ်န့ၣ်, နၤဒီးနတၢ်အဲၣ်တီမုၣ်န့ၣ် အိၣ်ဖဲဟံၣ်ပူၤဖဲန့ၣ်ဘၣ်လီၤ ဟးလၢရ့ ခဲကၢတယံာ်ဘၣ်န့ၣ် ခဲကၢန့ၣ် ပကတ့သုဖျီသုခဲကၢဒီး အဝဲဒၣ်ပကဖျီသုခဲကၢ, အဃိန့ၣ်န့ၣ် ဟးသုဝဲလၢတဂ့ၤ, ပကဟးဒီးယဒီပျဲၢ်ဒီသရၣ်ခံဂၤလီၤနၤ ဒီးယပျဲၢ်ဖိကၠီၤဖးကုခံဂၤလီၤနၤ, သၣ်လီၤတဲန့ၣ် တဲဝဲဒၣ်က့ၤတုၤဖဲသဝီလီၤန့ၣ် တၢ်လဲၤထီၣ်လၢသဝီသးပှၢ်ဟံၣ်န့ၣ် တဲဝဲဒၣ်သဝီသးပှၢ်ဧၢ တဲဝဲ ဖါတံၢ်ဧၢ, ဟ့ၣ်လီၤညါယၤနဝဲနတီၢ်ပျိတခိၣ်န့ၣ် တဲဝဲနခးညီနုၢ်လၢ ဘျၢဘျၢတခိၣ်န့ၣ်န့ၣ် ဒီးသဝီသးပှၢ်ဒီးကွၢ်လီၤသၣ်လီၤတဲမဲာ်ဒီး ဖိဒိၣ်ခွါဧၢ ဒီးတီၢ်ပျိလီၤဒီးတၢ်နမၤလၢာ်ဝဲလဲၣ်နၤ, ဖါတံၢ်ဟံၣ်ပူၤန့ၣ် အိၣ်ယဲၢ်ခိၣ်ဃုခိၣ်ညါကွၢ်လၢနခးမုၢ်တခိၣ်န့ၣ်, ကၠီၤဖးကုဒုးကွၢ်တၢ်လံၤဝါလံၤဝါန့ၣ်, ကွၢ်ထီၣ်လၢဖါတံၢ်သဝီသးပှၢ်ဟံၣ်ခိၣ်န့ၣ် တဲဝဲဒၣ် တၢ်ထံၣ်ဝဲဒၣ်လၢဂုၢ်ဖးဒိၣ်ခိၣ်သၣ်ဃံတဖျၢၣ်နၤ, ဂုၢ်ခိၣ်သၣ်ဃံ ဂုၢ်ဖးဒိၣ်ခိၣ် ကလီၤခိၣ်သၣ်ဃံတဖျၢၣ်တဲဝဲ, ပှၤဘျိဃ့ဝဲဃဲကနၤ ပှၤပာ်ဒၣ်လၢကျဲခိၣ်ထီးန့ၣ် တဲဝဲဒၣ်. ဖဲလီၤန့ၣ် ကၠီၤဖါကုၢ်န့ၣ် ကွၢ်ထီၣ်ဒၣ်ဂုၢ်တဘိန့ၣ်န့ၣ် အခိၣ်သၣ်ဃံန့ၣ် တဲဝဲဒၣ်, ကၠီၤဖါကုၢ်န့ၣ် ကွၢ်ဖျါလီၤဂာ်လၢ ဂုၢ်ခိၣ်သၣ်ဃံဃ့တဖျၢၣ်န့ၣ် လီၤဂာ်ဝဲဒၣ်လၢ အမဲာ်သၣ်ချံဘ့ၣ်ဆံးခြဲးခြဲးခြဲးနၤ. ဟ့ၣ်ဟ့ၣ် ကၠီၤဖါကုၢ်စံးဝဲဒၣ်ဖါတံၢ်သဝီသးပှၢ်တဲဝဲ, သဝီသးပှၢ်ဧၢ တဲဝဲ, တံၤသဝီသးပှၢ်ဧၢ, နဂုၢ်ခိၣ်သၣ်ဃံတဖျၢၣ် လီၤဂာ်လၢအမဲာ်သၣ်ချံဘ့ၣ်ဆံးဟီလဲၣ်နၤ, မဲာ်သၣ်ချံဘ့ၣ်ဖျးဟီလဲၣ်နၤ, ဒီးအဃ့လံမ့ၢ်ယၤနၤ ဂုၢ်ခိၣ်သၣ်ဃံတဖျၢၣ်န့ၣ်, ဒီးကၠိဖိကၠီၤဖါကုၢ်ကွၢ်ထီၣ်ဒီးသီတဝီဒီး လီၤဂာ်လၢမဲာ်သၣ်ချံအဝဲဖျးဆံးနၤ, ဒီးတၢ်ကိးဃီၤသရၣ်သၣ်လီၤတဲာ်န့ၣ်ဝဲဒၣ် သရၣ်န့ၣ်ဟဲကွၢ်ဘၣ်ဂုၢ်ခိၣ်သၣ်ဃံတဖျၢၣ်ယၤမၤသးဒ်လဲၣ်နၤ, တၢ်ကၠိဖိလီၤ တဲဝဲဒၣ်ဖဲန့ၣ်န့ၣ်, ဖါတံၢ်သဝီသးပှၢ်န့ၣ် ကွၢ်ထီၣ်အၢ မ့ၢ်ကဲဃဲဒီးတၢ်ဖိဒိၣ်ဧၢ နတၢ်န့ၣ်ဂုၢ်ဒီးခိၣ်သၣ်ဃံတဖျၢၣ်တကါနီတဘျီယၤလဲၣ်ဟီနၤ, ကၠီၤဖါကုၢ်ပလၢၢ်လီၤချၢဃံန့ၣ် ဃဲအ့ၣ်, ကၠီၤဖါကုၢ်ပလၢၢ်လီၤလၢအချၢဃံလၢဖုသးပှၢ်ဆဲးန့ၢ်အီၤတခါန့ၣ်န့ၣ် တဲဝဲပှၤနုာ်ထီၣ်ညါ, ကဖိလိထီၣ်ညါလၢအချၢဃံန့ၣ် မိၢ်လိၣ်ထီၣ်ညါတကိၢ်လိၣ်တကိၢ်လိၣ်တကိၢ်လိၣ်လၢန့ၣ်, ကၠီၤဖါကုၢ်ဒွးနၤ, ဝါ, တၢ်အံၤဒုးတညီဘၣ်နၤ, ယၤအံၤဒုးတညီဘၣ်, ယကဘၣ်ဖျိးလီၤလၢတၢ်ကပၤလီၤနၤ. စးလီၤန့ၣ် ကၠီၤဖါကုၢ်န့ၣ် တဲဝဲဒၣ်တၢ်ကွၢ်ထီၣ်အသရၣ်သၣ်လီၤတဲာ်မဲာ် တဲဝဲဒၣ်သရၣ်ဧၢ, ယၤဒုးဆိကမိၣ် ပှၤကဘၣ်မၤဝဲန့ၣ် ပှၤဟ့ၣ်ယၤဖိဆံၣ်သၣ်တယီဘီမ့ၢ်ဆိလီၤနၤ, ပှၤမ့ၢ်တမၤန့ၢ်ယၤဖိဆံၣ်သၣ်တယီဘီမ့ၢ်တဆိဘၣ်ဒီး ယၤဒုး ယကထွဲးမ့ၢ်နီၤဒီး ယတၢ်ဖိတၢ်လံၤကဟးဂီၤလီၤနၤ. စးထီၣ်ဖဲန့ၣ် သဝီသးပှၢ်တဂၤန့ၣ် အဖိမုၣ်န့ၣ် တဲဝဲဒၣ်, သဝီသးပှၢ်န့ၣ် တဲဘၣ်သဝီသးပှၢ်တဂၤန့ၣ် အဖိမုၣ်န့ၣ် တဲဝဲဒၣ် ဖိမုၣ်ဧၢ, ချီန့ၢ်ဝဲဒၣ် နကၠီဖိသၣ်ဂၤန့ၣ် အဝဲ ဖိဆံၣ်သၣ်တယီဘီတစဲးဖိနၤ ဝံသးစူၤလီၤ. အဃိန့ၣ်န့ၣ် နမ့ၢ်တချီဆိထီၣ်ဘၣ်ဒုးတပ့ၢ်ဘၣ်, ဘၣ်မနုၤဃိလဲၣ်န့ၣ် တဲဝဲဒၣ်, ပှၤတဂၤအံၤဒုး ကပတၢ်ကဘၣ်အိၣ်တမံၤမံၤနၤ. ဖဲန့ၣ်သဝီသးပှၢ်ဖိမုၣ်ဖိတဂၤနာ်က့ဒုး ချ့တဒဲးအံၤလီၤနၤ, တၢ်ဝၢ်လီၤခူၣ်ထီၣ်ညါတယီန့ၣ် ဖျိဖျါဖျိဖျါ တၢ်ကွၢ်လၢတၢ်ဖီခိၣ်န့ၣ်, ဖိဆံၣ်သၣ်တမုၢ်န့ၣ်န့ၣ် ပှၤသၣ်မံလီၤတဲာ်ညါ ပြီပြါပြီပြါန့ၣ်, တၢ်လဲၤထၢထီၣ်ဖိဆံၣ်သၣ်တယီဘီလီၤန့ၣ် တၢ်ချီန့ၢ်ဝဲတဲဝဲ, ဘျီန့ၣ်တၢ်ပှံၤလီၤန့ၢ်ကၠီၤဖါကုၢ်ခိၣ်လီၤန့ၣ် တဲဝဲဒၣ်ဖဲန့ၣ်န့ၣ်, ဂုၢ်ခိၣ်သၣ်ဃံတဖျၢၣ်န့ၣ် အမဲာ်ဘ့ၣ်ဆံးလီၤက့ၤက့ၤတတိၢ်န့ၣ်န့ၣ် တဲဝဲဒၣ်, အိၣ်လီၤဂာ်လၢအဃ့ထီဒ်သိးလၢညါကၢအသိးလီၤတဲဝဲ. ကၠီၤဖါကုၢ်ဖဲလီၤန့ၣ် တလဲၤထီၣ်လၢဟံၣ်ဖိတဖျၢၣ်န့ၣ် အပူၤနီတဘျီလၢၤဘၣ်နၤ. စးထီၣ်ဖဲန့ၣ် ကၠီၤဖါကုၢ်န့ၣ် သ့ၣ်ညါလီၤအသးလံ, အါ ယၤအံၤတန့ၢ်ဘၣ်. ဘၣ်ဃးလၢဂုၢ်ခိၣ်သၣ်ဃံအိၣ်လၢကျဲခိၣ်ထီယါန့ၣ်န့ၣ် ယလဲၤနုာ်လီၤတန့ၢ်ဘၣ်. ကၠီၤဖါကုၢ်န့ၣ် သ့ၣ်ညါလီၤအသးတဲတဘျီညါန့ၣ်ဒီး မ့ၢ်ဟးထီၣ်လၢပှၤဟံၣ်ပှၤဃီန့ၣ် ကွၢ်ထီၣ်ဆိလၢတၢ်တဒီကၠိလီၤနၤ, ကွၢ်ထီၣ်ဆိလၢကျဲခိၣ်ထီန့ၣ် တၢ်ခိၣ်သၣ်ဃံမ့ၢ်ဂ့ၤ တၢ်မ့ၢ်အိၣ်တမံၤမံၤမ့ၢ်ဂ့ၤန့ၣ် ကၠီၤဖါကုၢ်တလဲၤထီၣ်လၢပှၤဟံၣ်ပူၤနီတဂၤဘၣ်နၤ. စးထီၣ်ဖဲလီၤန့ၣ် မုၢ်ဆ့ၣ်ထီၣ်သီန့ၣ်န့ၣ် သၣ်လီၤတဲာ်န့ၣ် ပှၤဝံၤလီၤဒီးကျိတခိၣ်လီၤန့ၣ် လဲၤဝဲဒၣ်ဆူပှၢ်ပူၤလီၤနၤ. လဲၤဝဲဒၣ်ဆူ အအိၣ်တၢ်လီၢ်လၢညါကၢလၢပှၢ်ပူၤဒီးအဖုန့ၣ်, လၢအဖုဖုကနၢတၢ်လီၢ်တၢ်ကျဲန့ၣ်, ပှၤက့ၤပီလီၤသးခံဒီး ကၠီၤဖါကုၢ်ခံဂၤန့ၣ် လဲၤဝဲဒၣ်ဒီးပျဲၢ်ဒီသရၣ်ခံဂၤန့ၣ်လီၤတဲဝဲ. ပီထီၣ်လီၤက့ၤသးခံ လဲၤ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 က့ၤဝဲဒၣ်တုၤလၢ အဒဲဃးသံဒၢးဃးသံအလီၢ်လၢ ညါကၢလၢ ဖုကနၢသံလီၢ်တတီၤန့ၣ်ဘျီန့ၣ် တဲဝဲဒၣ်, သၣ်လီၤတဲာ်န့ၣ် က့ၤတုၤလၢအဖုကနၢအိၣ်တၢ်လီၢ်ဘျီန့ၣ် တဲဝဲဒၣ် ပှၤ ဖဲန့ၣ်န့ၣ် တၢ်နၢထီၣ်လီၤဂာ်လၢ ပှၤကၠိနၤ, လီၤဂာ်ဒ်သိးပှၤသူၣ်က့သးပှၢ်အီၣ်တဘျုးအီမီၤအကၠိန့ၣ် တၢ်နၢထီၣ်ကဖီလီၤကဖီလီၤနၤ. သၣ်လီၤတဲာ်ဒွးမ့ၢ်ယဖုဂၤမ့ၢ်အဲၣ်ဒိးထံၣ်ဘၣ်ယၤဒံးဟီဧါဒ်အံၤ, မ့ၢ်ကဲထီၣ်သးကလဲၣ်နၤ, မ့ၢ်ယဖုတဂၤမ့ၢ်အဲၣ်ဒိးထံၣ်ဘၣ်ယၤဒံးဟီဧါနၤ. သၣ်လီၤတဲာ်ကိးညီဖု, ဖုယဟဲက့ၤဟးတုၤလၢနအိၣ်တၢ်လီၢ်လံတဲဝဲ, မ့ၢ်နလဲၤတုၤလံဖဲလဲၣ် လဲၤတုၤလံဖဲလဲၣ် မ့ၢ်နသံနလီၤမၢ်လံဧါနၤ, မ့ၢ်နအိၣ်ဒံးဟီဧါယၤတဘၣ်လဲၣ်နၤ. လီၤဂာ်လၢပှၤကၠိနၢတခါလီၤဂာ်လၢနၤဟီလဲၣ်, လီၤဂာ်လၢနကၠိဟီလဲၣ်နၤ. ဒီးမ့ၢ်နသ့ၣ်နီၣ်ဘၣ်နလံၤဖိယဲၢ်ဟီဧါနၤ, အ့ လံၤခွါဟဲက့ၤတုၤဟးတုၤလၢနအိၣ်ဒီးလံနၤ. စးထီၣ်ဝဲလီၤန့ၣ် တဲဝဲဒၣ်တၢ်ကပီၤကပၤန့ၣ်န့ၣ် တၢ်သီၣ်ညီဖျိဖျိဖျါဖျါဃီဃီဃးဃးကလၢ်န့ၣ်, ပှၤ သၣ်လီၤတဲာ်ဒုးဒွးဒုး တမ့ၢ်ယဖုဘၣ် တၢ်ဝဲဒုး, ကမ့ၢ်ကလီတၢ်ကလူးတၢ်ကလၤ, တမ့ၢ်ကမ့ၢ်ကလီတၢ်ကစူၤတၢ်ကစၢ်တၢ်တဂ့ၤတၢ်တဝါဘၣ်လီၤ. တမ့ၢ်ယဖုလၢၤဘၣ်, တၢ်နီၢ်ကီၢ်ဒုးတမ့ၢ်ယဖုလၢၤဘၣ်, ယဖုဒုးလဲၤဖျိဖးယံာ်လံအသုနၤ. ဖဲလီၤန့ၣ် သၣ်လီၤတဲာ်ဆ့ၣ်နီၤအိၣ်ဖဲန့ၣ်န့ၣ်တဲဝဲ, ဆ့ၣ်နီၤအိၣ်ဒီးကၠီၤဖါကုၢ်ဖဲန့ၣ်န့ၣ်တဲဝဲ, ဒီးကၠီၤဖါကုၢ်အနာ်က့တဘျီညါန့ၣ် လီၤသ့လီၤဘၣ်ထီၣ်အသးအံၤနၤ, တၢ်အိးထီၣ်ဒီးမီကျိတဖျၢၣ်ဖၢထီၣ်ဝဲဖှါဖှါန့ၣ်, တကၠိဖိနၤ သၣ်လီၤတဲာ်ကနၣ်တၢ်ကပၤ, ပှၤခီၣ်ဖံးသီၣ်ဖဲးဖဲးဖဲးတခါနၤ, ကွၢ်ထံဝဲဃဲၤဃဲၤလီၤဂာ်လၢအဖုဟီလဲၣ်နၤ. သၣ်လီၤတဲတဝဲ တမ့ၢ်လၢဖုကနၢလၢၤဘၣ် တၢ်တဂၤဒုး ကမ့ၢ်လၢတၢ်အၢတၢ်သီ တၢ်ဂုၤတၢ်ဂၤလီၤသု တမ့ၢ်ဖုကနၢလၢၤဘၣ်လဲၣ်နၤ တၢ်တခါအံၤဒုး ဒီးကွၢ်ထံဝဲကယီကယီလၢအယံၤန့ၣ် ပှၤဟဲသီၣ်တဂၤန့ၣ် ခီၣ်ပ့ၤသီၣ်ဖဲဖဲန့ၣ် ကွၢ်ဒုးလီၤဂာ်ဖုကနၢကယီကယီနၤ. ဒီးသၣ်လီၤတဲာ်ဒီးကွၢ်လီၤဒီး ပှၤတဂၤလီၤဂာ်လၢဖုကနၢလီၤဒ်လဲၣ်, တၢ်အံၤဒုးတမ့ၢ်လၢဖုကနၢလၢၤဘၣ်လဲၣ်နၤ. တကၠိဖိပှၤဟဲထီၣ်သီၣ်ထွးထွးထွး ဟဲက့ၤထီၣ်တုၤဝဲဒၣ်ဖဲဖုကနၢအသွၣ်ခိၣ်ဖဲမလီၤန့ၣ် တဲဝဲဒၣ်, သၣ်လီၤတဲာ်ကွၢ်ဝဲဒၣ်ဖုတဂၤန့ၣ် ဟဲက့ၤထီၣ်တုၤဝဲဒၣ်ဖဲတၢ်ပှၤသွၣ်ခိၣ်ဖဲမလီၤ လီၤမၢ်ဝဲလီၤ. သၣ်လီၤတဲာ်ဒွးဒီးအဖုလီၤတံၢ်လံ မ့ၢ်တၢ်ဂဲၤတၢ်တခါဒုး, သၣ်လီၤတဲာ်ဒွးမ့ၢ်ဒီးအၢဒီးဖုတဂၤအံၤဒီး လီၣ်ဖျါထီၣ်သးလၢပမဲာ်ညါဒီးဟီဒီးကလဲၣ်နၤ တၢ်အံၤမ့ၢ်က့ၤလံဒီးက့ၤဝဲတမုာ်ဒံးဘၣ်ဟီ ဘၣ်မၤန့ၢ်အီၤက့ၤမနုၤလဲၣ် ဆိကမိၣ်တဘၣ်လဲၣ်နၤ. ပှၢ် မ့မ့ၢ်လၢကၠီၤဖါကုၢ်ဒုးပျံၤထီၣ်တၢ်ကယီကယီ ခိၣ်သၣ်ဃံဒုးကဖီထီၣ်ဟုး ဟုး ဟုးတဝဲ, ကၠီၤဖါကုၢ်န့ၣ် အဆူၣ်ကံၢ်ထီၣ်ရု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 တဝဲ တၢ်ကွၢ်ထီၣ်အသရၣ်သၣ်လီၤတဲာ်ဝဲ သရၣ်ဧၢ က့ၤဟီယါနၤ, နဟဲယၤပှၢ်ပူၤတတီၤနမၤယါလဲၣ်, ပှၢ်တတီၤပှၢ်ဆူၣ်တၢ်လံတဝဲသရၣ်, နတၢ်တတီၤဒုးညီဝဲလဲၣ်နၤရၣ်ဧၢ, က့ၤလီၤယါနၤ. ပှၢ်မ့ၢ်သၣ်လီၤတဲာ်နံၤထီၣ်မိၢ်လံ မိၢ်လံ တၢ်ကွၢ်လီၤကၠီၤဖါကုၢ်မဲာ်တဝဲဒၣ် ပျဲၢ်ဖိ နဘၣ်ပျံၤမတၤဒုလီၤဟီနၤ, တၢ်တအိၣ်တၢ်နီတမံၤဘၣ်နၤ, တမ့ၢ်တၢ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤနၤ. သၣ်လီၤတဲာ်ဆိကမိၣ်တၢ်တပျၢ်လီၤန့ၣ် တဲဝဲဒၣ်သၣ်လီၤတဲာ်န့ၣ် ကၢဝံၤထီၣ်ဒီးထၢၣ်တဖျၢၣ်န့ၣ် ကၢထီၣ်ခံလီၤန့ၣ် တၢ်ကွဲအီၤကၠီၤဖါကုၢ်တဝဲ ပီၢ်ခံတဝဲ, လဲၤဃီၤလၢတၢ်ကပၤအံၤ ယကလဲၤပျးနၤလၢညါကၢ ယအိၣ်တၢ်လီၢ်တၢ်ကျဲ ယတ့ထီၣ်ဘုဖီလီၤ ပကလဲၤကွၢ်ဝဲဘုဖီမ့ၢ်မၤသးဒ်လဲၣ်နၤ. ဘုဖီတဖျၢၣ်ဟးဂီၤလၢာ်လံဧါနၤ အိၣ်ညါ 4 နံၣ် 5 နံၣ် 6 နံၣ် 7 နံၣ် 8 နံၣ် နံၣ် 10 လံဒီး မ့ၢ်ဆၣ်ဖိကီၢ်ဖိအီၣ်လၢာ်လံဧါ တၢ်အံၤဒုး တဲဝဲဒၣ်ဖဲန့ၣ်န့ၣ် သၣ်လီၤတဲာ်လဲၤပျးဒၣ်ကၠီၤဖါကုၢ်လၢအတ့ထီၣ်ဘုဖီလၢညါလီၢ်န့ၣ်, ဝ့ၢ်ဘုဖီတဖျၢၣ်န့ၣ် တဲဝဲဒၣ် အိၣ်ညါဝဲဒၣ်ဃ့ထးဒ့လီၤနၤ, လီၤဂာ်လၢပှၤကတဲာ်ကတီၤဝဲဒၣ်ဘုဖီတဖျၢၣ်န့ၣ်န့ၣ် တဲဝဲဒၣ်, လီၤဂာ်ညီလၢပှၤကတဲာ်ကတီၤဝဲတဲဝဲ အခိၣ်သူနၢ်ကၠီၤတဲဝဲ, ဖဲန့ၣ်န့ၣ် သၣ်လီၤတဲာ်လဲၤအိးထီၣ်ဝဲဒၣ်ဘုဖီန့ၣ် တဲဝဲဒၣ်အၢ ယုၢ်အ့ၣ်တလိၣ်မးတအိၣ်ဘၣ်တဲဝဲ, တကးဒံးဘၣ်န့ၣ် တဲဝဲဒၣ်ဘုဘ့ၣ်တဖျၢၣ်န့ၣ်န့ၣ် အိၣ်ညါဘီရၢနၤန့ၣ်လီၤ လီၤဂာ်ညီလၢပှၤကတဲာ်ကတီၤပှၤကွၢ်ထွဲဝဲဂ့ၤဂ့ၤလီၤနၤ. အ့ၣ် သၣ်လီၤတဲာ်ဆိကမိၣ်တၢ်တခါတၢ်ကီနၤ, အါ ဘၣ်ဝံအီၣ်လၢာ်ဝံဘုခါလီၤ ဆိကမိၣ်သးဒုး, မ့ၢ်နကါယဖုရၤဒုး ခိးကွၢ်န့ၢ်နကါယဘုဖီတဖျၢၣ်လီၤအသုနၤ, လၢယထံၣ်အီၤ အဖဲမကွၢ်ကလၤဖဲမကွၢ်တထံၣ်ဒုး, ဆိကမိၣ်ဒုးပှၤဖးဒုးအက့ၤဝဲတမုာ်ဘၣ်ခီဖျိလၢ ခိးကွၢ်လၢန့ၢ်ယဘုဖီတဖျၢၣ်လီၤ. ဒီးတၢ်ကိးလဲၣ် ယတတဲကျၢၤတဲကျၢၤကီယဖုတၢ်နီတမံၤဘၣ်နၤ, ဒီးမ့ၢ်တဲအီၤဒီးမ့ၢ်သ့ၣ်ညါဒီးတဘၣ် မၢကအိၣ်ခိးကီယဘုဖီယဘၣ်နၤ. လီၢ်ခံဘျီန့ၣ် သၣ်လီၤတဲာ်န့ၣ် လဲၤပှ့ၤန့ၢ်က့ၤဖိဆံၣ်သၣ်တယီဘီ ဟဲမၤခုၣ်ဟဲမၤကဘၣ်က့ၤအဖုဘျီန့ၣ် တဲဝဲဒၣ်, သၣ်လီၤတဲာ်န့ၣ် လဲၤဝံအီၣ်က့ၤအဘုဘ့ၣ်တဖျၢၣ်န့ၣ် လၢကၠီဝံၤလီၢ်ခံဘျီန့ၣ် တဲဝဲဒၣ်, ပှၢ်တပှၢ်န့ၣ်န့ၣ် သၣ်လီၤတဲာ်လဲၤနာ်က့န့ၣ် တၢ်တသီၣ်တသဲနီတမံၤလၢၤဘၣ်နၤ. ဖဲန့ၣ်န့ၣ် သၣ်လီၤတဲာ်က့ၤဝံဘုသးလၢဘုဘ့ၣ်လၢသဝီဘျီန့ၣ် ပှၢ်ပှၤသဝီဖိတဖၣ်န့ၣ်ဒုးကၠီၣ်ထံဝဲဒၣ်သၣ်လီၤတဲာ်န့ၣ် ပြးပြးနၤ. ပှၤသဝီဖိသ့ၣ်တဖၣ်န့ၣ်ဒုးကမၢကမၣ်နၤဧၢ တဲဝဲ ကမၢကမၣ်ဒ်လဲၣ် တဲဝဲဒၣ်, ဒီးသုကျးဒီးသုဟးညါနံၣ်လၢအဆံလံဒီး သုဟဲက့ၤဒီးသုဘုဖီတဖျၢၣ်ဂ့ၤဒ်လီၤလဲၣ်, ဒီးနဘုသးနဘုဘ့ၣ်တကျးဒီးဂ့ၤထံဆးဒ်လီၤလဲၣ် အိၣ်ညါဘီရၢလၢဒ်လီၤလံနၤ. ပှၢ်သၣ်လီၤတဲာ်တတဲတၢ်နီတမံၤဘၣ်နၤ. ဖဲန့ၣ်ဆၢကတီၢ်န့ၣ် သၣ်လီၤတဲာ်တဲဝဲဒၣ်ဒ်အံၤနၤ, ပှၢ် ဆိကမိၣ်သးဒုး ယဘုဖီတဖျၢၣ်ဒုး ယမ့ၢ်ဖျီဒၣ်ယပျဲၢ်ဖိအဲၣ်မံၤဟူဒုးန့ၣ်ကန့ၢ်နၤ. အဃိန့ၣ်ဒုး ကဘၣ်မၤယါလဲၣ်နၤ ဖိသ့ၣ်လံၤသ့ၣ် အဝဲသဝီသူၣ်က့သးပှၢ်သ့ၣ်ဧၢ တဲဝဲ, ယီၢ်ဘုကျါန့ၣ် မုၣ်ကနီၤ 30 ဖိသၣ်ခွါ 30 အခိၣ်ကျါ ယီၢ်ဘုန့ၣ်, ပှၢ်ဒီးပှၤဆၢပှၤလိဃ့ထီၣ်ဘု ပှၤယီၢ်လီၤညါဂၤဆၢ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 န့ၣ်, တပျၢ်ဖိန့ၣ် တဲဝဲဒၣ်, ပှၢ်ဘုကျါန့ၣ် ဝါလၢကၠီန့ၣ်, ပှၤဃးဘုတနီၤဃး မ့မ့ၢ်လၢမုၣ်ကနီၤ 30 ကျါန့ၣ်ဒုး ဃးဘုတနီၤဃးတဲဝဲ, ပှၢ်နကွၢ်ဖးညါန့ၣ်န့ၣ် သီၣ်ညါဆဲးဆဲးဆးဆး ဖူဖူဖြါဖြါ ဖူဖူဖြါဖြါန့ၣ်, ဖဲမလီၤန့ၣ် ပှၢ် မ့ၢ်ဘၣ်ဃးလၢသၣ်လီၤတဲာ်ဒုးဒွးဒုး ပှၢ်ယကဘၣ်ဖျီယပျဲၢ်လီၤသုနၤ, တၢ်စံးဝဲဒၣ်သဝီသးပှၢ်န့ၣ် သဝီသးပှၢ်ဧၢ ကဘၣ်ဖျီဝဲဒၣ်ယပျဲၢ်ဖိဧါသုနၤ, ပှၢ်သဝီသးပှၢ်တဲဝဲ ဖျီနပျဲၢ်ဖိဒီးကလီၤ, ဒီးအဲၣ်မံၤဟူတၢ်နကဖျီ ဆိဆိလၢလၢယၤသ့ဝဲလဲၣ်ဒီး, အမါန့ၣ် အပၢ်လၢကစၢ်စီၤပၤမ့ၢ်ဧါသုတဲ, အါ အဲၣ်မံၤဟူဒွးယမ့ၢ်နၤ, ယမ့ၢ်သူၣ်ဟ့သးဟ့ဝဲဒၣ်ကစီၤပၤနာ်က့သ့ၣ်ဒီးတၢ်ဖိမုၣ်ညါ, ကစီၤပၤဖိမုၣ်ညါဒၣ်အံၤ, ကစီၤပၤနာ်က့ဒီးပၢ်အဲၣ်မ့ၢ်ဧါ, ကသးအဲၣ်ဘၣ်ဖိယ့ၣ် ကသ့နီၣ်ဘၣ်ဖိယ့ၣ် ကအဲၣ်ဒိးဖျီဘၣ်ဖိယ့ၣ် နကါယၤသုနၤ, အဲၣ်မံၤဟူဆိကမိၣ်တၢ်ကယီကယီလီၤန့ၣ် အဲၣ်မံၤဟူန့ၣ်သူၣ်ခုၣ်လီၤသးခုၣ်လီၤလီၤတဘျီညါန့ၣ်, စးလီၤန့ၣ်, အဲၣ်မံၤဟူန့ၣ် လဲၤကွၢ်လီၤဝဲဒၣ်လၢ အတၢ်အဲၣ်တီမုၣ်လၢအဝဲ ကစီၤပၤဖိမုၣ်ရၤန့ၣ် မဲာ်န့ၣ်တဲဝဲဒၣ်ဒ်အံၤ, ပမ့ၢ်သူၣ်ဒိၣ်သးဖျိးနာ်က့ နပၢ်န့ၣ် တဲဝဲ တၢ်န့ၣ်နပၢ်, နပၢ်လုၢ်ဒိၣ်ထီၣ်ညါနၤ တဲဝဲ ကွၢ်ထွဲနၤတုၤလၢနဒိၣ်ထီၣ်တဘၢဘၢညါအဃိန့ၣ်န့ၣ် နမ့ၢ်ဖျီသး ပမ့ၢ်ဖျီသးသပှၢ်ကတၢၢ်ဒီး ပအဲၣ်ဒိးကီးလၢ နမိၢ်နပၢ်နပုၢ်နဝဲၢ်နာ်က့ အဲၣ်ဒိးထံၣ်ဘၣ်ဝဲက့ၤ. ဒီးကစီၤပၤဖိမုၣ်တဂၤန့ၣ် ဆိကမိၣ်ကထံဝဲကယီကယီဘျီန့ၣ် သူၣ်လီၤသးလီၤဃုာ်တပူၤဃီတဲဝဲ. ဒီးဖဲန့ၣ်ဘျီန့ၣ် မ့မ့ၢ်ဝဲဒၣ်လၢသးလီၤတဲာ်ဒီး ပှၤတတဲအါတဲထီတၢ်လၢၤဘၣ်နၤ, စံးဝဲဒၣ်အ့ၣ်မ့ၢ်ဟူ နကဖျီဆိနသးမ့ၢ်နတဖျီဒံးဘၣ်လဲၣ်နၤ, နမ့ၢ်ဖျီဒီးဖျီ နမ့ၢ်တဖျီသးဘၣ်ဒီးဖျီဘၣ်ဝဲဒီး ပကကၢထီၣ်ပခံဒီး ကၠီၤဖါကုခံဂၤ ပကဖျီလီၤ. နဲဒၣ်ဒီး ပဟဲက့ၤဆှၢနၤတုၤလၢနပၢ်ဟံၣ်လံ နလၢသဝီဖဲလံ. အဃိန့ၣ်ဒီး ပဝဲခံဂၤဒီး ပကဖျီလီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် အဲၣ်မ့ၢ်ဟူန့ၣ် တၢ်ကွၢ်လီၤဝဲဒၣ်သးလီၤတဲာ်မဲာ် တဲဝဲဒၣ်, သရၣ်ဧၢ နကလဲၤဖျီဖဲလဲၣ်. ဒီးနဟးကလဲၣ် ပဟဲက့ၤတုၤဒ်ယံာ်ဒီး အိၣ်ဘှံးအိၣ်သါဃီယ့ၣ်သုနၤ, ပဟးဒီးယုၢ်ဒီးပျၢၤယါန့ၣ် ပမၤပ့ၢ်ဝဲလဲၣ်နၤ အိၣ်ဘှံးအိၣ်သါယ့ၣ်သု. အါ ဖဲန့ၣ်ဘျီန့ၣ် တဲဝဲဒၣ်သးလီၤတဲာ်တဲဝဲဒၣ်ဒ်နၤ, နဲနအိၣ်ဒီးနတၢ်အဲၣ်တီမုၣ်ယ့ၣ်ဒီး ဝဲနာ်က့ဒုး ပကဘၣ်လူၤဃုက့ၤပတၢ်အဲၣ်တီမုၣ်ယ့ၣ်ဝဲသု, ပကဘၣ်လူၤဃုပတၢ်အဲၣ်တီမုၣ်တဂၤယ့ၣ်ဝဲသုနၤ. နမၤန့ၣ်သ့ဝဲလဲၣ် နအိၣ်ဒီးနတၢ်အဲၣ်တီမုၣ်ဃဲဃဲလံဒီးနဲ နဖီၣ်ဟုဘၣ်တၢ်လံဒီး ဝဲတဖီၣ်ဟုဘၣ်တၢ်ဒံးဒီး ပမၤပ့ၢ်ဝဲလဲၣ်နၤ ဘၣ်လွဲၤဃုဝဲတဂၤယ့ၣ်ဝဲသုနၤ. ဘျီန့ၣ် တဲဝဲဒၣ်သးလီၤတဲာ်ကွၢ်လီၤအဲၣ်မ့ၢ်ဟူမဲာ် တဲဝဲဒၣ်ဒ်အံၤ, အဲၣ်မ့ၢ်ဟူဧၢ, ဟးနီၣ်လိၣ်တဂ့ၤအီၤ, အိၣ်ခိးယၤဖဲဒၣ်ဖဲသဝီပူၤအိၣ်ဒီးနပၢ်ဖဲအံၤန့ၣ် ဟးနီၣ်လိၣ်တဂ့ၤ. ယဟဲက့ၤမ့ၢ်တတုၤဘၣ်န့ၣ် နတဘၣ်ဟးနီတလိၣ်ဘၣ်, နတဘၣ်ဟးလၢတၢ်လီၢ်အဂၤနီတလိၣ်ဘၣ်န့ၣ်. ပှၤအဲၣ်မ့ၢ်ဟူနာ်က့ဒုးတုၤမ့ၢ်လၢသရၣ်သးလီၤတဲာ်တဲယါန့ၣ်ဘျီန့ၣ် တဲဝဲဒၣ်, တၢ်အၢၣ်လီၤသရၣ်သးလီၤတဲာ်ဖီလီၤနၤ. ဖဲဘျီန့ၣ် တၢ်လီၤတဲာ်မ့ၢ်ဂ့ၤဒုး တၢ်ကွၢ်လီၤသဝီသးပှၢ်မဲာ် တဲဝဲဒၣ်ဒ်အံၤ, သဝီသးပှၢ်ဧၢ, ကွၢ်ဟုၣ်စၢၤယၤဝဲဒၣ်အဲၣ်မ့ၢ်ဟူဒီး အတၢ်အဲၣ်တီမုၣ်ခံဂၤအံၤ တဲဝဲ, အဝဲသ့ၣ်တဖၣ်န့ၣ်ဒုး ပှၤဒိၣ်ထီၣ်လၢခူလၢဝ့ၢ်ပူၤယါန့ၣ်အဃိန့ၣ်ဒီး ပှၤဒီးကွၢ်ဟုၣ်စၢၤယ့ၣ် မ့ၢ်ကဟးဒီးယူၤနါစိၤဘၣ်ဖုးဒီး ပျဲဟးလၢပှၢ်ပူၤလၢတၢ်နါစံၣ်နါစိၤလီၤတဂ့ၤ တဲဝဲ, ခဲကီၢ်န့ၣ်ကလီၤမူၤကလီၤမၢ်ကွံာ်. ဖဲန့ၣ်သဝီသးပှၢ်မုၣ်ဂ့ၤ တဲဝဲ မုၣ်ကနီၤ 30 ဖိသၣ်ခွါ 30 အခိၣ်ဒီးန့ၣ်ဒုး စးထီၣ်မ့ၢ်လၢသးလီၤတဲာ်တဲဒၣ်အံၤဘျီန့ၣ် တဲဝဲ, ပှၤသဝီဖိကျါန့ၣ်ဒုး ကၠီၣ်ထံသးပြၤပြၤ ကွၢ်ဟုၣ်ဒၣ်အဲၣ်မ့ၢ်ဟူဒီး အဝဲကစီၤပၤဖိမုၣ်အတၢ်အဲၣ်တီမုၣ်တဂၤန့ၣ် ဃဲဃဲတကိးမးမးလီၤနၤ. ဖဲလီၤန့ၣ် သးလီၤတဲာ်ဒီးကွဲထီၣ်ဝဲဒၣ်ကၠီၤဖါကုန့ၣ် တဲဝဲဒၣ်, ပှၤဒ့ခွါဧၢ ပဖျီလီၤနီၤ တဲဝဲ, ပကဖျီလၢလၢတၢ်လီၢ်တၢ်ကျဲလၢ အဝဲနပၢ်တၢ်လီၢ်လၢန့ၣ်တကပၤနီၤ ပကက့ၤဟးအိၣ်ကိးနပၢ်တဘ့ၣ်. ပှၤပလီၤဖးဒီးနပၢ်သ့ၣ်ဖးယံာ်ယံာ်လံအဃိန့ၣ်ဒုးဒီး နဲဒၣ်ဒီးနဖိသၣ်ခွါဖိထီၣ်ကီးယံာ်လံတဘျီညါအံၤဒီး နဖးဒိၣ်ဖိထီၣ်ကီးလံအဃိန့ၣ် ဆိကမိၣ်သးနမိၢ်နပၢ်နာ်က့ဒီး အဲၣ်ကအဲၣ်ဒိးထံၣ်ဘၣ်နၤက့နၤ, ဒီးနနီၢ်နာ်က့ ကအဲၣ်ဒိးထံၣ်ဘၣ်နၤက့အဃိန့ၣ်ဒုး ပကက့ၤစးဝါတဘ့ၣ်နၤ. ကၠီၤဖါကုဒုးတၢ်နၤဒုးမံဝဲတန့ၢ်လၢၤဘၣ်နၤ. မုၢ်ဆ့ၣ်ထီၣ်န့ၣ် ကပီလီၤသးခံဒီး အသရၣ်သးလီၤတဲာ်လီၤန့ၣ် ကက့ၤဟးဆူအမိၢ်ပၢ်အိၣ်လီၤန့ၣ်, စးထီၣ်မ့ၢ်လၢသးလီၤတဲာ်တဲနီၣ်ထီၣ်ဘၣ်ဝဲဒၣ်ကၠီၤဖါကုယါလီၤန့ၣ် ကၠီၤဖါကုန့ၣ်မံတန့ၢ်လၢၤဘၣ်နၤ. တၢ်သ့ၣ်နီၣ်ဘၣ်အမိၢ် တၢ်သ့ၣ်နီၣ်ဘၣ်အနီၢ် တၢ်သ့ၣ်နီၣ်ဘၣ်အပၢ်နၤ. ပှၢ်တဘျီန့ၣ်ဒုး တဲဝဲဒၣ် ကၠီၤဖါကုန့ၣ် တၢ်ကွၢ်လီၤအသရၣ်သးလီၤတဲာ်မဲာ် တဲဝဲ သရၣ်ဧၢ က့ၤတၢ်နၤယါလီၤနၤ. မုၢ်ဆ့ၣ်ထီၣ်ခိးကဲလၢၤဘၣ် မုၢ်တဝါနီတဘျီလၢၤဒီး မၤပ့ၢ်လီၤဘၣ် က့ၤဟီယါ. ဖဲန့ၣ်န့ၣ် အဲၣ်မ့ၢ်ဟူန့ၣ် ဖီထီၣ်န့ၢ်ဝဲဒၣ်သးလီၤတဲာ်ဒီး ကၠီၤဖါကုတၢ်အီၣ်တၢ်အီန့ၣ် ပှၢ်နၢမူကဖုၣ်လိၤ တဲဝဲ. ဖဲလီၤန့ၣ် မ့မ့ၢ်ဘၣ်ဃးလၢအဲၣ်မ့ၢ်ဟူသဝီဖျၢၣ်န့ၣ်အပူၤဒုန့ၣ် ပှၤသဝီဖိဖဲလဲၣ်သဝီဖိ တဲဝဲဒၣ် ပှၤအိၣ်ဖဲလဲၣ်အိၣ်ဖဲလဲၣ်န့ၣ် သဝီဖျၢၣ်န့ၣ်အပူၤန့ၣ် ပှၤမၢလီၤဝဲဒၣ်လၢအဲၣ်မ့ၢ်ဟူဖီတၢ်ကိးမုၢ်နံၤဒဲးလီၤ. မ့ၢ်ဘၣ်ဃးလၢကသူတကပၤန့ၣ်ဒုး ပှၤဖီလီၤကသူတကပၤလၢကသူဖးဒိၣ်အပူၤန့ၣ် တဲဝဲ ကပၤဖးဒိၣ်ဒဲးဖးဒိၣ်တဖျၢၣ်အပူၤ ပှၤဒီသဝီအဂီၢ်န့ၣ် ပှၤမၢအဲၣ်မ့ၢ်ဟူဖီတၢ်ကိးမုၢ်နံၤဒဲး ဒီးကစီၤပၤဖိမုၣ်တဂၤန့ၣ်န့ၣ် ဖီတၢ်ခံဂၤလီၤနၤ. တနံၤန့ၣ် အိၣ်လီၤတနံၤဘၣ်တနံၤဖီတၢ်လီၤ. တလိၣ်လဲၤတၢ်လီၢ်လၢအဂၤနီတလိၣ်ဘၣ်နၤ. ပှၤသဝီဖိလၢဂုၤဂၤဒုး လဲၤဃုခးအီၣ်တၢ်မ့ၢ်ဂ့ၤ လဲၤဃုအီၣ်တၢ်အီၣ်မ့ၢ်ဂ့ၤ ဃုအီၣ်တၢ်ဒိးတၢ်လၣ်မ့ၢ်ဂ့ၤဒုး ပှၤမၢဝဲဒၣ်အဲၣ်မ့ၢ်ဟူဖီတၢ်ကိးမုၢ်နံၤလီၤနၤ. မ့မ့ၢ်လၢသးလီၤတဲာ်ဒီးကၠီၤဖါကုဒုး ပီထီၣ်လိာ်သးခံခံဂၤန့ၣ် က့ၤဝဲဒၣ်ဆူ တၢ်လၢပၢၤထံးလၢ တၢ်လီၢ်တၢ်ကျဲလၢသထ့တၢ်လီၢ်လီၤ တဘျီညါန့ၣ် ကၠီၤဖါကုန့ၣ် က့ၤပိာ်သရၣ်သးလီၤတဲာ်ခံနီၤန့ၣ် က့ၤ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 တုၤလီၤဝဲဒၣ်ဆူ အပၢ်ဟံၣ်အပၢ်ဃီလီၤန့ၣ် တဲဝဲဒၣ် ကၠီၤဖါကုန့ၣ် က့ၤလီၤတုၤလၢအပၢ်အိၣ်လီၤန့ၣ် တဲဝဲဒၣ် တၢ်က့ၤထီၣ်ဆူအဟံၣ်အပၢ်ဟံၣ်ပူၤန့ၣ် ပှၤကွၢ်နီတဘၣ်လၢၤဘၣ်န့ၣ် ကၠီၤဖါကုတဂၤန့ၣ် နီၢ်ဒိၣ်ထီၣ်ယဲတဘျီညါ တမ့ၢ်ပံကနံဖိလၢၤဘၣ် ဖးဒိၣ်ဖိသၣ်ခွါဖိထီၣ်လံ ပှၤ 16 နံၣ် 17 နံၣ်လံဒီး ဖိသၣ်ခွါဖိထီၣ်လံနၤ ပှၤခိၣ်သးဃ့ဆူၣ်ဖုရူနၢ်ဖုရူ ခိၣ်ဆူၣ်ဖးထီထီၣ်နၢ်ဖးထီထီၣ်ယဲနၤ တတ့ခိၣ်တ့နၢ်နီတဘျီဒီး ယတၢ် 5 နံၣ် 6 နံၣ်တီၢ်ပူၤန့ၣ် က့ၤထီၣ်လၢအပၢ်ဟံၣ်ပူၤန့ၣ် တဲဝဲ ပှၤ ကၠီၤဖါကုအပၢ်တရၢၢ်အပျဲၢ်တရၢၢ်န့ၣ်ဒုး တဂၤမၢယုၢ် တဂၤမၢယုၢ်န့ၣ် တဲဝဲ အိၣ်ညါတဂၤဟဲယုၢ် တဂၤဟဲယုၢ်န့ၣ် ထံၣ်ဒီးကၠီၤဖါကုန့ၣ် တဲဝဲ ပှၤကၠီၤဖါကုတဲနၤ ကၠီၤဖါကုစးဒၣ်ပၢ်မ့ၢ် တဲဝဲ သထ့အိၣ်ဖဲလဲၣ် တဲဝဲ ယအဲၣ်ဒိးထံၣ်ဘၣ်လၢသထ့နၤ တဲဝဲ ပှၤကွၢ်ဒီးကၠီၤဖါကုတဂၤဒုး ဃိၣ်သံဃာ်သံဘၣ်အၢဘၣ်သ့ ခိၣ်ဆူၣ်ဖုရူနၢ်ဖုရူယါဒီး ဟဲသံကွၢ်လၢသထ့ဒီးယါလဲၣ်နၤ သးလီၤတဲာ်နာ်က့ သးပှၢ်ထီၣ်တစဲးဖိယဲဒၣ် သးလီၤတဲာ်တဘျီညါန့ၣ် ဖိသၣ်ခွါပှၢ်ထီၣ်ကယီကယီယဲနၤ ကမၤလၢ 27, 28, 29, 30 လံ သးလီၤတဲာ်န့ၣ်နာ်က့ ပှၢ်တဘျီညါန့ၣ်ဒုး သးလီၤတဲာ်ဒီးကၠီၤဖါကုၢ်ခံဂၤန့ၣ် ပှၤကွၢ်နီတဘၣ်နီတဂၤလၢၤဘၣ်နၤ. စးထီၣ်ဖဲလီၤန့ၣ် တဲဝဲဒၣ်ကၠီၤဖါကုၢ်န့ၣ် က့ၤထီၣ်လၢဟံၣ်ပူၤန့ၣ် လဲၤထီၣ်လၢအဝဲအပၢ်ဟံၣ်ပူၤန့ၣ် က့ၤထီၣ်လၢအပၢ်ဟံၣ်ပူၤန့ၣ် လီၤဂာ်ဒ်သိးအကစၢ်ဟံၣ်အကစၢ်ဃီလီၤနၤ. မ့မ့ၢ်လၢအပၢ်ပျဲၢ်ဖိပျဲၢ်လံၤတဒူၣ်န့ၣ်ဒုး ပှၢ်အ့ကၠူၣ်အ့န့ၢ်နၤ တဲဝဲဒၣ် ဒီးသုတဒူၣ်ဒီး တထံၣ်ဘၣ်သုနီၢ်ခဲနီၢ်ခီဒီး သုဟဲထီၣ်လၢဟံၣ်ပူၤ သုမၤဒ်သိးလီၤဂာ်လၢသုကစၢ်ဟံၣ်ကစၢ်ဃီလဲၣ်နၤ သုဒၣ်အံၤ. အလါ ကၠီၤဖါကုၢ်ဘှဲးဘှးထီၣ်ဝဲန့ၣ် သီၣ်နီၣ်ဂၤရ့ၣ်တဲဝဲ ကၠီၤဖါကုၢ်တဲထီၣ်ဒ်အံၤန့ၣ် သီၣ်နီၣ်ဂၤရ့ၣ် မတၤလၢသီၣ်ထီၣ်ဘူၣ်ပ့ၤပိာ်ဖဲဒၣ်ချၢဃံသီၣ်ပဲာ်ပဲာ်ပာ်ပာ်တရၢန့ၣ်လဲၣ်. တဘၣ်သီၣ်နီၣ်ဂၤတဂ့ၤတဲဝဲ ဘှ့ၣ်တဲဝဲ. ဝ့ၢ်ပှၤသထ့အပျဲၢ်ဖိတရၢန့ၣ်ဒုးသီၣ်ဘူၣ်နီၣ်ဂၤလၢၤဘၣ်နၤ အိၣ်ဃိဒိဃဲ တသီၣ်နီၣ်နီၣ်ဂၤလၢၤဘၣ်နၤ. ဝ့ၢ်သထ့အပျဲၢ်ဖိပျဲၢ်လံၤဒူၣ်န့ၣ်ဒုး ပှၢ်တဲပဒိးဒၣ်ပဲာ်တဲာ်ပဲာ်တဲာ် ကၠီထီၣ်ဃဲကၠီထီၣ်ဒီလံ လၢဆိကမိၣ်လၢကဟဲကျီသံဝဲဒၣ်အဝဲကၠီၤဖါကုၢ်ဂၤဒီး တကၠိဖိလဲၣ် ကၠီၤဖါကုၢ်တဲဝဲဒၣ် သုမ့ၢ်အဲၣ်ဒိးသံန့ၣ် ဟဲထီၣ်တဲဝဲ သုမ့ၢ်တအဲၣ်ဒိးသံဘၣ်န့ၣ် အိၣ်ဃိဒိဖဲသုလီၢ်သုကျဲဖဲန့ၣ်ဘၣ်လံ. ဟဲထီၣ်စိာ်နီၣ်ဂၤတဂ့ၤနၤ. ကၠီၤဖါကုၢ်က့ၤဃီၤလၢတၢ်အီၣ်မ့ၤလီၢ် က့ၤကွၢ်လၢတၢ်လီၢ်ခံတကပၤန့ၣ်န့ၣ် ပှၤအပၢ်နာ်က့ခိၣ်ဆူၣ်ဝါထီၣ်လံ သထ့ခိၣ်ဆူၣ်ဝါထီၣ်ကယီကယီလံ ဘျီညါန့ၣ်န့ၣ် က့ၤကွၢ်ဃီၤအပၢ်လီၤန့ၣ် တဲဝဲဒၣ် ကၠီၤဖါကုၢ်န့ၣ် က့ၤဃီၤဆူအနီၢ်အိၣ်ဒီး ပှ့ၤအနီၢ်တဂၤဒုးမုၣ်ကနီၤခရုလံ ဘျီညါဒုး ဒီးအမိၢ်တဂၤနာ်က့ဒုးပှၢ်ပှၢ်ထီၣ်ကယီကယီထီၣ်ကီးယ့လံနၤ. တမ့ၢ်လၢညါပှၢ်လၢခိၣ်ဆူၣ်ဝါတၢ်ဝါဒံးဘၣ်နၤ မ့မ့ၢ်အမိၢ်န့ၣ်ဒုး ကၠီၤဖါကုၢ်က့ၤဃီၤကယီကယီန့ၣ် ကၠီၤဖါကုၢ်က့ၤဃီၤလၢအပၢ်ခီၣ်ထံးဘျီန့ၣ် ချံးလီၤခီၣ်ဆူအပၢ်ခီၣ်ထံးန့ၣ် ဘါထီၣ်အပၢ်ဝဲန့ၣ် ဃဲဃဲဃဲလီၤ ဘါထီၣ်ဒီးအမိၢ်ဝဲန့ၣ် ဘျီန့ၣ် ဘါထီၣ်ဒီးအနီၢ်ဝဲဘျီန့ၣ် တဲဝဲဒၣ် ပှၢ် တဲဝဲဒၣ် ကၠီၤဖါကုၢ်အပၢ်သထ့န့ၣ် တၢ်ကွၢ်လီၤဝဲဒၣ် ပှၢ်တၢ်ကွၢ်လီၤဝဲဒၣ်ဃဲဃဲ အီ ယဖိခွါလီၤမးလဲၣ် ကၠီၤဖါကုၢ်လီၤမးလဲၣ်နၤ. ဝ့ၢ်ဖဲန့ၣ်ဒုး သထ့န့ၣ် အဖီၣ်ဟုဒီးအဖိခွါန့ၣ် ပှၢ် ဒီးဖဲန့ၣ်န့ၣ် ကၠီၤဖါကုၢ်အနီၢ်မုၣ်ဂ့ၤ ကၠီၤဖါကုၢ်အမိၢ်မုၣ်ဂ့ၤန့ၣ် ပှၢ်ဖီၣ်ဟုဖီၣ်လဲၤထီၣ်ဝဲန့ၣ် အဖိခွါန့ၣ် ပြးပြးဘျီန့ၣ် ပှၢ်ကၠီၤဖါကုၢ်နာ်က့ စးထီၣ်ဖဲလီၤန့ၣ် သထ့အပျဲၢ်ဖိပျဲၢ်လံၤရၢန့ၣ်နာ်က့ ကၠီၣ်ထံဝဲဒၣ် ပှၤတဂၤဒီးဘၣ်လၢသထ့ဖိခွါအီၤမ့ၢ်လၢ မၤသးဃးအုၣ်ဃးပြၢၤဃးသံဃးအၢ ခိၣ်ဆူၣ်ဖုရူတၢ်ဖုရူယၤ ဆိကမိၣ်လၢ မ့ၢ်ပှၤဟဲဃ့ဝဲဒၣ်ဟီနၤ. ဒီးဘၣ်လၢသထ့ဖိခွါယၤဒုးဒုး ကၠီၣ်ထံသးဝဲသုနၤ ဖဲမုၢ်ကၢၢ်မ့ၢ်လဲၤထီၣ်ကျီဘၣ်ဒုး ကမၣ်လၢကၠီဒၣ်အံၤဒုး စးထီၣ်ဝဲန့ၣ် ကၠီၤဖါကုၢ်န့ၣ် ကွၢ်ထီၣ်ပၢ်မဲာ်တဲဝဲ ပၢ်ဧၢ တဘျီညါဒုးမ့ၢ်ဘၣ်ဃးလၢ နပျဲၢ်ဖိပျဲၢ်လံၤ မ့ၢ်ဘၣ်ဃးလၢပှၤဒီသဒၢနၤဒုး တလိၣ်အါအါလၢၤဘၣ်နၤ. ဖိခွါမ့ၢ်အိၣ်ဘၣ်လၢဟံၣ်ဒုး တလိၣ်လၢနပျဲၢ်ဖိနီတဂၤဘၣ်တဲဝဲ. နပျဲၢ်ဖိမ့ၢ်အိၣ်ဘၣ်ဖဲနဖိခွါတဂၤန့ၣ် ဘၣ်လီၤ တလိၣ်ကိၢ်လိၣ်ဂီၤတၢ်နီတမံၤဘၣ်. ဖဲန့ၣ်တဲဝဲဒၣ် သထ့န့ၣ် ကွၢ်လီၤဝဲဒၣ်ဖိခွါ ကၠီၤဖါကုၢ်မဲာ်န့ၣ်ဝဲ ဖိခွါဧၢ မ့ၢ်ဒၣ်ဟီ မ့ၢ်တဘျီညါဒုး ပၢ်နာ်အီၤနၤနီၢ်ကီၢ်ဒၣ်ဟီ, မ့ၢ်နပီဘၣ်ဒီးနသရၣ်သးလီၤတဲာ်ခံဂၤနံၣ်ပှဲၤအလါပှဲၤအသီပှဲၤဒုးန့ၣ် ပၢ်နာ်အီၤနၤလီၤတံၢ်ဒၣ်ဟီ မ့မ့ၢ်နၤဒုး ပှၢ်တဲဝဲဒၣ် ကၠီၤဖါကုၢ်ဘ့ၣ်လီၤချၢဃံန့ၣ် တဘျီညါန့ၣ်န့ၣ် ပှၢ်တဲဝဲဒၣ် ချၢဃံဖးညါန့ၣ်ဒုး အိၣ်ညါဒီး ပှၤဆဲးလီၤညါဝဲဒၣ်တၢ်ဂီၤတဘ့ၣ်န့ၣ်န့ၣ် ခိၣ်သၣ်ဃံတဖျၢၣ်န့ၣ်လၢ တဲဝဲဒၣ်သးမံညီၤတဲဝဲ, အမဲာ်ခံတကုာ်န့ၣ်လၢမဲာ်ဒီးပှၤ အမဲာ်တခုတကုာ်န့ၣ်လၢညၣ် အိၣ်ဒီးပှၤခီၣ်ဒ့ခံခီတဲဝဲ, ပှၤခီၣ်ဒ့ခံခီန့ၣ် ကဲဒၣ်ဒီးလီၤဂာ်လၢပှၤဆဲးထိးကွ့န့ၣ်တဲဝဲ, ပှၢ်တၢ်တကွဲးန့ၣ်ဒုးတဲဝဲဒၣ် အပၢ်ကွၢ်လီၤအပၢ်ဖုးဘၣ်သးနၤတဲဝဲ, ဖဲလီၤန့ၣ်တဲဝဲဒၣ် အဝဲသထ့န့ၣ် ကွၢ်ဒၣ်ဖိခွါ ကၠီၤဖါကုၢ်တဲဝဲဒၣ် ဖိခွါလၢညါ နၢ်ဖျါဆံးဆံးဒီး တဘျီညါနီၢ်ဒိၣ်ထီၣ်ဒီး တၢ်ဂီၤခါန့ၣ် ဒိၣ်ထီၣ်ရုၢ်ရုၢ်လၢ တဲဝဲဒိၣ်ထီၣ်သုပၢ်မ့ၢ်ဧါ, ပနီၢ်ဒိၣ်ထီၣ်ဒီး ပဘ့ၣ်ဆီတလဲထီၣ်သးယုၢ်သုမ့ၢ်ဧါ. ဖဲလီၤန့ၣ် တဲဝဲဒၣ်မ့ၢ်ဘၣ်ဃးလၢသးလီၤတဲာ်ဒုးန့ၣ် လဲၤတုၤဖဲလီၤန့ၣ် ကွၢ်ထီၣ်ဝဲဒၣ်အဝဲကၠီၤဖါကုၢ်အနီၢ်န့ၣ်ဒုးန့ၣ် တဘံၣ်ဆံးလီၤမဲာ်လၢၤဘၣ်နၤ. ဒီးကၠီၤဖါကုၢ်အနီၢ်နာ်က့န့ၣ် ကွၢ်ထီၣ်ဝဲဒၣ်သးလီၤတဲာ်တဂၤန့ၣ်ဒုး တဲဝဲဒၣ်တဘံၣ်ဆံးအမဲာ်လၢၤဘၣ်နၤ. လၢညါကၢခီဒၣ် တဲဝဲဒၣ် မ့ၢ်ဘၣ်ပ့ၢ်လိာ်သးဒ်တၢ်ခံဂၤန့ၣ် မ့ၢ်ဘၣ်ပ့ၢ်လိာ်သးဒီးသးလီၤတဲာ်န့ၣ် ဃဲဃဲလံကၠီၤဖါကုၢ်အနီၢ်န့ၣ်, ဒီးတၢ်သ့ၣ်နီၣ်ဘၣ်ဒီးသးလီၤတဲာ်ယဲဒၣ် သးလီၤတဲာ်နာ်က့ဒုး သ့ၣ်နီၣ်ဘၣ်ဝဲဒၣ်လၢကၠီၤဖါကုၢ်အနီၢ်ယဲနၤ. စးထီၣ်ဖဲလီၤန့ၣ် တဲဝဲဒၣ် စးထီၣ်မ့ၢ်တၢ်တဟါန့ၣ်ဘျီဒုး ပှၢ် သးလီၤတဲာ်ဒီးကၠီၤဖါကုၢ်အနီၢ်ဒီးခံဂၤန့ၣ်ဒုး အူကလံၤညါဒီနၤမုၢ်ဝါဆၣ်န့ၣ်, ပှၢ်ဖဲန့ၣ်ဘျီဒုး ကၠီၤဖါကုၢ်နာ်ကနၣ်တကဲလၢၤဘၣ်နၤ, ပှၤခံဂၤသီၣ်ပဲာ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 ်ဒီနၤဒ်ပှၢ် ဆီအိၣ်အိၣ်မုၢ်ကဝါလီၤဒီး ဟ့ၣ် ကၠီၤဖါကုၢ်န့ၣ်ကွၢ်ထီၣ်အဝဲသးလီၤတဲာ်မဲာ်တဝဲဒီး ကၠီနမံသုမံတန့ၢ်ဂဲၤတန့ၢ်လၢၤယၤ သုတၢ်ကျါအံၤ, မ့ၢ်သုတၢ်န့ၣ် ကဲထီၣ်သးဖးယံာ်လံဟီဧါ. ကၠီၤဖါကုၢ်က့ၤစံၣ်ဃီၤလၢအပၢ်ကပၤန့ၣ် က့ၤမံတွါ, က့ၤမံဃီၤလၢအမိၢ်အပၢ်ကပၤန့ၣ် က့ၤမံဃဲလီၤနၤတဘျီညါန့ၣ်ဒုး, မ့မ့ၢ်လၢသးလီၤတဲာ်ဒီးကၠီၤဖါကုၢ်အနီၢ်ဒီး အူကလံၤမုၢ်ဝါဆၣ်, တဘျီညါန့ၣ်ဒုး မုၢ်ဆ့ၣ်ထီၣ်န့ၣ် ပှၤလဲၤလၢတၢ်ဖံးတၢ်မၤ ပှၤလဲၤလၢတၢ်လဲၤတၢ်က့ၤ ပှၤလဲၤပှီၤပှီၤ, မ့မ့ၢ်လၢသၣ်လီၤတဲာ်ဒီးဝဲဒၣ်ကၠီၤဖါကုၢ်အနီၢ်ဒုးမံဘှဲဘှဲဒံးလီၤနၤ. ပှၤကၠီၤဖါကုၢ်ဒၣ်မံဃဲၤဃဲၤလီၤနၤ. တၢ်နံၤညါန့ၣ်ဒုး ကၠီၤဖါကုၢ်န့ၣ် ကွၢ်ထီၣ်အမိၢ်မဲာ်တဝဲဒၣ် မိၢ်ဧၢတဝဲ, မၢဒၣ်နဖိလံၤနပျဲၢ်ဘီၣ် နပျဲၢ်နဘီၣ်လၢဖီတၢ်ဝံၣ်ဖီတၢ်ဆၢဖီတၢ်ကျါန့ၣ် မၢဖီတၢ်ထံၣ်နၤ. ပှၤနဖိခွါဟးဟဲက့ၤယါဒုးလီၤဘှံးလီၤတီၤအံၤနၤ, ဒီးယကၠီသၣ်လီၤတဲာ်တၢ်နာ်က့မနၤဒီးအူလံဒီးနီၢ်မ့ၢ်မုၢ်ဝါညီနၤ ယၤတဘၣ်နၤပှၤခံဂၤ. ပှၤယက့ၤဃီမနၤကဒီးတၢ်ဆီအိၣ်ခံဝီတဝီလံဒီး, အဃိန့ၣ်ဒုးပှၤပှၤခံဂၤအူလံမုၢ်ဝါညီသု. အဃိန့ၣ် ကိးသီၣ်ကိးသဲနီၢ်ကဲးရ့ၣ် မံဒၣ်ဝဲတၢ်ခံဂၤန့ၣ် မံဒၣ်လၢကျီကျါန့ၣ် မၤစိာ်နီၢ်ကဲးရ့ၣ်နၤ. ပှၤစးထီၣ်ဖဲန့ၣ် ကၠီၤဖါကုၢ်တုၤမ့ၢ်လၢကွၢ်ထီၣ်အဝဲအသရၣ်သၣ်လီၤတဲာ်ဒုး, ပှၤကိးဝဲလၢကၠီတဘျီညါန့ၣ်ဒုးတဝဲ သထ့နာ်က့ဒုး သူၣ်ခုသးခုသထ့န့ၣ်ဒုး ဖါတံၢ်သထ့န့ၣ် နံၤခူသူၣ်လၢအသးပူၤဃဲဃဲအါအါ, ပှၤအံၤတၢ်တၢ်ကဲအသးသမူတဘျီလံဒီး ပှၤတဂၤအံၤဒုးကဲအသးသမူတဘျီအဃိန့ၣ်ဒုး ပှၤယကဖျီဒီးယဖိမုၣ်ဝဲသုနၤ. ယဖိမုၣ်နာ်က့တၢ်တၢ်မုၣ်ကနီၤစံးစံးလီၤဒီး ပှၤအဃိန့ၣ်ဒုး ယကဖျီဒီးယဖိမုၣ်လီၤနၤ. ဖါတံၢ်သထ့ဆိကမိၣ်လၢသးပူၤန့ၣ် နံၤကမှံထီၣ်ဃဲဃဲ, ဒီးတဲဝဲဒၣ်ဒီး မုၢ်ဂၤသထ့ သထ့မုၣ်ပှၢ်နာ်က့ဒုး နံၤလၢသးပူၤန့ၣ် နံၤကမူၣ်ထီၣ်ဃဲဃဲ, နံၤထီၣ်ဃဲဃဲနၤ. ဒီးကၠီၤဖါကုၢ်နာ်က့ဒုးလၢသးပူၤန့ၣ် ကွၢ်ထီၣ်မိၢ်အပၢ်မဲာ်န့ၣ် လီၤဂာ်လၢကတဲထီၣ်တၢ်တခါန့ၣ် တဲဝဲတဘူၣ်အံၤဘၣ်နၤ, လီၤဂာ်လၢအမဲာ်သးဆးလၢအမိၢ်အပၢ်အံၤနၤ. တဲဝဲဒၣ် သးကတဲထီၣ်ဝဲလၢ ပှၤ သးသရၣ်သၣ်လီၤတဲာ်ဒုး မ့ၢ်ဒုးအဲၣ်ဒီးသးနီဒုးကကဲနၤ, အဟၢဆိကမိၣ်ဝဲ ဆိကမိၣ်ဆိကမိၣ်ထးခိၣ်ထီဖျဲးလိာ်ညီနၤ. တၢ်ကွၢ်ထီၣ်အပၢ်မဲာ်န့ၣ် တဝဲပၢ်ဧၢ, ပှၤနၤ ယသရၣ်သၣ်လီၤတဲာ်ဒုး မ့ၢ်ဒုးအဲၣ်ဘၣ်ဒီးနီဒုးကဲမဲာ်နၤ, ပှၤတဂၤအံၤဒုးထံဆးလီၤယပီဘၣ်ခံ ဒီးက့ၣ်ဒီးလိၤန့ၣ်ဒုး ပှၤယသ့ထီၣ်တၢ်လၢအစုလိၤခီၣ်လိၤန့ၣ် ယသ့ထီၣ်တၢ်လၢအအိၣ်ခဲလၢာ်လီၤနၤ. အဃိန့ၣ်ဒုး ပှၤတဂၤဒုးအသူၣ်ဂ့ၤသးဝါနၤ. ပှၤမ့ၢ်တမၤတၢ်နီတမံၤဘၣ်ဒီး တမၤပှၤညီတၢ်နီတမံၤဘၣ်, ပှၤတဂၤအသူၣ်ဂ့ၤသးဝါဒိၣ်မး, ဒီးမ့ၢ်အဲၣ်ဘၣ်ဒီးနီဒုး ပှၤထံဆးနၤ. မ့ၢ်စးထီၣ်မ့ၢ်ဒီးကၠီၤဖါကုၢ်ပတြၢၤထီၣ်ဒီးကဝဲဒၣ်လၢသၣ်လီၤတဲာ်ဒီးဖဲန့ၣ်တဘျီဒုးန့ၣ်, မ့ၢ်ဘၣ်ဃးလၢဖါတံၢ်သထ့တဂၤန့ၣ်ဒုး အိၣ်တသ့အိၣ်တဘၣ်လၢၤ မံတန့ၢ်အီၣ်တဝံၣ်လၢၤဘၣ် တဘျီညါန့ၣ်ဒုး, ဒီးသထ့မုၣ်ပှၢ်နာ်က့န့ၣ် ပှၤပှၤပအီၣ်လီၤကျီၢ်ပအီၣ်လီၤပနၢ်နၤ ခံဒုသၢဒုတနံၤန့ၣ်, ပှၤပှၤအီၣ်ပျီၤဘှဲနၤ ဝဲန့ၣ်ဒုး ဖါတံၢ်သထ့ကတဲာ်ဝဲဒၣ် ဝဲဒၣ်သၣ်လီၤတဲာ်ဒီး ဖိမုၣ်န့ၣ် ကပျဲမံဃုာ်ဝဲနၤ, ကတဲာ်ဝဲဒၣ်သၣ်လီၤတဲာ်မ့ၢ်မူၤလီၤန့ၣ် ကဆွံနုာ်ဝဲဒၣ်ဒီး အဝဲအဖိမုၣ်န့ၣ် ဒွးဝဲ, အ့ၣ် သၣ်လီၤတဲာ်ဒုး တၢ်နံၤညါန့ၣ်ဒုး သၣ်လီၤတဲာ်နၤလဲၣ်ယဲနၤ, ဒွးဒုးပှၤ ပှၤဟံၣ်ဖိဃီဖိတဒူၣ်ဒုးဘၣ်သးလၢယၤလံနၤ, အဃိယၤဒုးယဘၣ်သးနာ်က့ဒုး ယတမၤသးကန့ၣ်ဘၣ်နၤ ယကဖျီသးလၢအ့ၣ်စ့စ့လီၤ. ယၤဒုးတအဲၣ်ဒိးမၤစိာ်, အဲၣ်ဒိးစုလီၤဘျၢၣ်ခီၣ်လီၤဘျၢၣ်နီတစဲးဘၣ်နၤ. အဃိန့ၣ်ဒုး ယအဲၣ်ဒိးအိၣ်မူရှဲရှဲကဖျီသးလၢရှဲရှဲလီၤနၤ. အဃိန့ၣ်န့ၣ် တဲဒၣ် သၣ်လီၤတဲာ်န့ၣ် ဟဲဃီၤဆူဝဲဒၣ်ကၠီၤဖါကုၢ်အိၣ်လီၤန့ၣ်, ကိးထီၣ်ကၠီၤဖါကုၢ်မဲာ် ကၠီၤဖါကုၢ်န့ၣ်, ဘျီဒီးကိးထီၣ်ဒီးကၠီၤဖါကုၢ်အနီၢ်, ဒီးအဝဲသထ့ ဖါတံၢ်သထ့ဒီးမုၢ်ဂၤသထ့မုၣ်ပှၢ်န့ၣ်, ဖဲန့ၣ် တဲသၣ်လီၤတဲာ်တဲဝဲဒၣ်ဒ်အံၤနၤ အဝဲန့ၣ်ဒုး သုမ့ၢ်ဘၣ်သူၣ်ဘၣ်သးလၢ သုမ့ၢ်ကဖျီယၤဒီးသုဖိမုၣ်န့ၣ်န့ၣ် တဲဝဲဒၣ်, အဝဲ သုမ့ၢ်ဘၣ်သူၣ်ဘၣ်သးဒီးသပှၢ်ကတၢၢ်န့ၣ်မး, အဃိန့ၣ်သ့လီၤ. ယအဲၣ်နဖိမုၣ်ကဲလီၤနီၤ ဖါတံၢ်သထ့နီၤ, ခီဖျိလၢ ညါကၢတဘျီန့ၣ်န့ၣ် ယကဲန့ၢ်နသးသမူအဃိန့ၣ် နဖိမုၣ်နာ်က့န့ၣ် ဘံၣ်ဆံးသး ဘံၣ်ဆံးယၤမဲာ်ကြဲးကြဲးလၢဖဲန့ၣ်လံ. အဃိဒီးနဖိမုၣ်န့ၣ် ယကွၢ်ဂ့ၤဖးယံာ်ယံာ်လံ အဃိန့ၣ်ဒီး အဝဲအဲၣ်ဘၣ်ယၤဖးယံာ်လံ. အဃိန့ၣ်ဒီး ယဲနာ်က့ ယတီဒီးအီၤလီၤမး အဃိန့ၣ်, နာ်အံၤဒီးအၢၣ်လီၤဘၣ်လၢ ယကအဲၣ်အီၤဒ်သိးကန့ၣ်တအိၣ်ဘၣ် နာ်က့ဒီး ယအဲၣ်ဘၣ်အီၤဒိၣ်မးတဲဝဲ. စးထီၣ်ဖဲလီၤန့ၣ် တဲဝဲဒၣ်, ဘၣ်ဃးလၢဖါတံၢ်သထ့န့ၣ်ဒုးဒီး တၢ်သူၣ်မုာ်သးမုာ်လီၤနၤ, မုၢ်ဂၤသထ့မုၣ်ပှၢ်နာ်က့ဒုး သူၣ်ခုသးခုယဲ, ကၠီၤဖါကုၢ်နာ်က့ဒုး နံၤဝဲပျီၢ်ဒီးဒဲထီၣ်ညါစုဖးဖးဖဲန့ၣ် ဖဲန့ၣ်, ဖဲလီၤန့ၣ် တၢ်ကွၢ်ထီၣ်ဒီးသၣ်လီၤတဲာ်မဲာ်တဲဝဲ ပှၢ်သရၣ်, ပှၢ်တဘျီညါဒုး ကိးနၤလၢသရၣ်မုၢ်လၢၤဝဲလဲၣ်, ကိးက့ၤနၤလၢကၠီဘၣ်လဲၣ်နီၤနၤ. အါ သၣ်လီၤတဲာ်တဲဝဲ နကိးလၢကၠီဒီးဘၣ်လဲၣ်ဒၣ် ပညါပၢ်န့ၣ် နဘၣ်ကိးဘၣ်လၢကၠီဝဲသုနၤ, လိၣ်ကိးလၢသရၣ်လၢၤဘၣ်နၤ, ကနၣ်မုာ်ဘၣ်နၤ သရၣ်တတိၢ်န့ၣ်. စးထီၣ်လီၤန့ၣ် တဲဝဲဒၣ်ဘၣ်ဃးလၢသၣ်လီၤတဲာ်ဒုး ပှၢ်အတၢ်ရဲၣ်တၢ်ကျဲၤန့ၣ်ဒုး ရှဲထီၣ်ကယီကယီယဲနၤ. ဒီးတယံာ်တမီၢ်ဘၣ်န့ၣ် တဲဝဲဒၣ်, ပှၢ်တဲဝဲဒၣ်န့ၣ် ဘၣ်ဃးလၢကစီၤပၤမုၢ်ထီၣ်ဘိးဝဲဒၣ်လၢသၣ်လီၤတဲာ် ဒီးကၠီၤဖါကုၢ်အိၣ်တၢ်လီၢ်ဖဲန့ၣ်န့ၣ် တဲဝဲ ကစီၤပၤတဝ့ၢ်န့ၣ်န့ၣ် တဲဝဲ နၢ်ဟူဝဲဘၣ်ဃးလၢ ကစီၤပၤလၢမုၢ်နုာ်တဖုန့ၣ်ဒီး အဝဲ တၢ်နါမုၣ်တဂၤဃီဝဲဒၣ်လၢသၣ်လီၤတဲာ်ဒီးကၠီၤဖါကုၢ်ယါဝဲတဂၤန့ၣ်န့ၣ် တဲဝဲ, အဝဲဒုးဒီးဝဲတဂၤန့ၣ်န့ၣ်, တၢ်တဖုန့ၣ် ဟဲဝဲဒၣ်ဆူ အဝဲဒၣ်ကစီၤပၤမုၢ်ထီၣ်တၢ်လီၢ်တၢ်ကျဲတဖုဃီဝဲဒၣ်လၢ အဲၣ်မံၤဟူ အဝဲအတၢ်အဲၣ်တီမုၣ်လၢကစီၤပၤဖိမုၣ်တဂၤန့ၣ် အမိၢ်အပၢ်တၢ်လီၢ်တၢ်ကျဲန့ၣ် တဲဝဲ မုၢ်နုာ်ကစီၤပၤဒူၣ်န့ၣ် သူၣ်အၢသးသီသူၣ်ခ့သးခ့ဒိၣ်မးတဲဝဲ, တၢ်ဟဲလီၤဝဲဒၣ်ဆူမုၢ်ထီၣ်တကပၤလီၤန့ၣ်, ပှၤတၢ်ဟဲဒုးဝဲဒၣ်ပှၤမုၢ်ထီၣ်ဖိတပၤန့ၣ် မုၢ်ထီၣ်ကစီၤပၤဒူၣ်န့ၣ်န့ၣ် တဲဝဲ ပှၤစးထီၣ်ဖဲန့ၣ်ဘျီန့ၣ်န့ၣ် တၢ်ကိၢ်တၢ်ဂီၤတၢ်ကီတၢ်ခဲကဲထီၣ်သးရုရု, ပှၤထံဖိကီၢ်ဖိကမျၢၢ်ထီၣ်န့ၣ်ဒုး စံၣ်ပြံစံၣ်ပြါတဲဝဲစးထီၣ်ဖဲန့ၣ်န့ၣ်နီၤ. ပှၤမ့မ့ၢ်လၢစီၤဖါကုဒီးသၣ်လီၤတဲာ်ကွၢ်လိာ်သးမဲာ်ခံဂၤန့ၣ်ဒုး တဲဝဲဒၣ် သၣ်လီၤတဲာ်ကွၢ်လီၤဝဲဒၣ်စီၤဖါကုမဲာ်တဲဝဲဒၣ်ဒ့ခွါ မၤယဲလဲၣ်နၤ တၢ်အိၣ်သးခါန့ၣ် ကနၣ်တၢ်ကစီၣ်ခါမၤသးယဲလဲၣ်နၤ, ပလဲၤရီညါတဘျီနၤ. ဝ့ၢ်စးထီၣ်ဖဲန့ၣ်န့ၣ် တဲဝဲဒၣ်စီၤဖါကုအနီၢ်န့ၣ်ဒုး ကွၢ်လီၤဝဲဒၣ်စီၤဖါကုမဲာ်တဲဝဲဒၣ်ဒ့ခွါဧၢ, လဲၤလၢတဂ့ၤမးနၤ သုဟးဖးယံာ်ဖးစၢၢ် သုဟးဖးယံာ် 5 နံၣ် 6 နံၣ် 7 နံၣ် 8 နံၣ် နံၣ် 10 တီၢ်ပူၤလံဒီး သုဟးတဘျဲဘၣ်ဒံးသုဧါနၤ, လဲၤလၢတဂ့ၤ အိၣ်တ့ၢ်ဝဲဖဲအီၤနၤ. တၢ်ဖီတံၢ်လီၤဝဲဒၣ်သၣ်လီၤတဲာ်ယီၢ်ဒ့န့ၣ် တၢ်ကျံၤကျိးတံၢ်ဝဲဒၣ်သၣ်လီၤတဲာ်ယီၢ်ဒ့န့ၣ်, အဝဲစီၤဖါကုအနီၢ်န့ၣ် တဲဝဲဒၣ်ကၠီဧၢ လဲၤလၢတဂ့ၤ နဟးဒၣ်ပှၤဖးယံာ်လံဒီး, ဖဲန့ၣ်န့ၣ် တဲဝဲဒၣ် သထ့ကစၢ်နာ်က့န့ၣ် တၢ်ကွၢ်လီၤဝဲဒၣ်သၣ်လီၤတဲာ်မဲာ်တဲဝဲဒၣ်, ဖိဒိၣ်ခွါဧၢ တဲဝဲ ဒီးမၤဘၣ်နၤ သုမ့ၢ်အဲၣ်ဒိးလဲၤ သုမ့ၢ်အဲၣ်ဒိးလဲၤစါကွၢ်ဒီးသုလဲၤကွၢ်န့ၣ်, နာ်က့န့ၣ် တဲဝဲဒၣ်လဲၤဒီးဟဲက့ၤအီၤ, လဲၤန့ၣ် ဟးလီၤမၢ်ဖးထီလၢရ့အီၤ. စးထီၣ်န့ၣ် စီၤဖါကုဒီးသၣ်လီၤတဲာ်န့ၣ်ဒုး တုၤမ့ၢ်လၢဝဲသထ့စီၤဖါကုအပၢ်ဟ့ၣ်လီၤတၢ်ကလုၢ်လၢ သုမ့ၢ်အဲၣ်ဒိးလဲၤဒီးသုလဲၤသ့န့ၣ်, လဲၤဒီးဟဲက့ၤအီၤန့ၣ် ဖဲမ့ၢ်န့ၣ် စီၤဖါကုသးခုတံၢ်, စီၤဖါကုဖီၣ်ထီၣ်ဒီဖးထီတဘ့ၣ်န့ၣ် ဂဲၤကလံၣ်ပၢ်ဝံၤတဂၤလီၤနၤ, ပျးလီၤကွဲးညါဆှ့ဆှ့ဆါဆါ ကျ့ကျ့ကျိကျိဝဲဒၣ်ဖဲအဝဲအပၢ် ဒီးဖးဒိၣ်ဖျၢၣ်န့ၣ်အမဲာ်ညါန့ၣ်တဲဝဲ, ပှၤမ့မ့ၢ်လၢ တဲဝဲဒၣ်ဖါတံၢ်သထ့အပျဲၢ်ဖိပျဲၢ်လံၤဒီး ကၠီထံဝဲဒၣ်စီၤဖါကုန့ၣ် ပြးပြးန့ၣ်, စီၤဖါကုန့ၣ် တဲဝဲဒၣ် ပှၤခးဒီးလ့ကွၢ်န့ၣ် ထွံနာ်က့န့ၣ် ကျီဒၣ်လ့ကွၢ်ချံန့ၣ် တဲဝဲဒၣ်ဒီးအဒီန့ၣ် ဘၣ်ကိးထံၣ်ဒဲးလီၤ ပှၤမ့ၢ်ခးလီၤအဂၤ 10 ဒီး အဝဲလ့ကွၢ်အဂၤ 10 န့ၣ်, စီၤဖါကုကျီတဲဝဲ ဘၣ်ကိးဖျၢၣ်ဒဲးပြးတဲဝဲ ပှၤမ့ၢ်ခးတဘျီဃီန့ၣ် စီၤဖါကုန့ၣ် ကျီဝဲဒၣ်လ့ကွၢ်ချံထီၣ်န့ၣ် ဘၣ်ကိးတိၢ်ဒဲးပြးန့ၣ်, ဖဲလီၤန့ၣ် ပှၤ ဖါတံၢ်သထ့န့ၣ် နာ်ဝဲဒၣ်ဖိခွါစီၤဖါကုဝဲ, တဘျီညါဒုးကပျဲလဲၤဝဲနၤ လွဲၢ်လံနၤ, သၣ်လီၤတဲာ်ဒီးစီၤဖါကုန့ၣ် ကလဲၤဝဲဒၣ်ဆူကစၢ်စီၤပၤလၢအဲၣ်မံၤဟူ, အဝဲအမံၤပှၢ်ကစီၤပၤတၢ်လီၢ်တၢ်ကျဲလီၤနၤ, လၢကစီၤပၤမုၢ်ထီၣ်တၢ်လီၢ်လီၤနၤ. ဖဲလီၤန့ၣ် စီၤဖါကုလွဲၢ်လီၤလံ သၣ်လီၤတဲာ်လဲၤလီၤနၤ. ဖဲတချုးလၢသၣ်လီၤတဲာ်လဲၤလီၤဒံးဘၣ်န့ၣ် သၣ်လီၤတဲာ်န့ၣ် အူထီၣ်ဝဲဒၣ်ကွဲၤတတိၢ်ဃီဝဲဒၣ်လၢ ကွဲၤတၢၢ်ကွဲၤအမဲ ကွဲၤတဖျၢၣ်န့ၣ်န့ၣ်တဲဝဲ, သၣ်လီၤတဲာ်အူထီၣ်ဝဲန့ၣ် သၢထံၣ်ဘျီန့ၣ် သၣ်လီၤတဲာ်လွဲၢ်လီၤနၤ. တုၤမ့ၢ်လၢကွဲၤတတိၢ်န့ၣ်သီၣ်ထီၣ်ဘျီန့ၣ် တဲဝဲဒၣ် ကစီၤပၤမုၢ်ထီၣ်မ့ၢ်ဂ့ၤဒီး ကစီၤပၤမုၢ်ထီၣ်ဘၣ်ဃးလၢ ကစီၤပၤမုၢ်နုာ်မ့ၢ်ဂ့ၤ ကစီၤပၤမုၢ်ထီၣ်မ့ၢ်ဂ့ၤ ဒီးဝဲဒၣ်ကစီၤပၤမုၢ်နုာ်ဒီး အဝဲအပျဲၢ်မုၣ်လၢတၢ်နါမုၣ်လၢအဒွးတၢ်ထံၣ်တၢ်သ့ဒွးတၢ်တီ အိၣ်ဒီးအစိအကမီၤရၤနာ်က့န့ၣ် နၢ်ဟူထီၣ်လၢ သၣ်လီၤတဲာ်ကွဲၤသီၣ်ထီၣ်ဘျီန့ၣ် တဲဝဲဒၣ် ပှၤဖဲန့ၣ်ဘျီဒုးမ့ၢ်ဘၣ်ဃးလၢညါကၢဒုးနၢ်ဟူဘၣ်ဝဲတဘျီလံနၤ. မ့မ့ၢ်လၢမုၢ်ထီၣ်မုၢ်နုာ်ကစီၤပၤမ့ၢ်ဂ့ၤ မုၢ်ထီၣ်ကစီၤပၤမ့ၢ်ဂ့ၤဒုး နၢ်ဟူဘၣ်ကွဲၤတဖျၢၣ်န့ၣ်ဘျီန့ၣ် တဲဝဲ ပှၤကၠီၣ်ထံသးပြးကိးဂၤဒဲးပြးလီၤ. ဒီးလၢမုၢ်နုာ်အဝဲ အပျဲၢ်မုၣ် မုၢ်နုာ်ကစီၤပၤအပျဲၢ်မုၣ်တဂၤဃီလၢတၢ်နါမုၣ်အိၣ်ဒီးအစိကမီၤဖးဆူၣ်ဖးကိၤရၤန့ၣ်န့ၣ် တဲဝဲဒၣ် နၢ်ဟူထီၣ်ဝဲဒၣ်လၢသၣ်လီၤတဲာ်အကွဲၤသီၣ်ထီၣ်ဘျီန့ၣ် တဲဝဲဒၣ် ပှၤတၢ်ကၠီၣ်ထီၣ်ထံထီၣ်သးပြးန့ၣ် တဲဝဲ အခိၣ်ဆူၣ်ဖးထီလီၤကၢ်လီၤဝဲဒၣ်လၢအလိၤနာ်က့န့ၣ် တဲဝဲဒၣ် တၢ်ခိၣ်ဆူၣ်န့ၣ် တဲဝဲဒၣ် ဆၢထၢၣ်ညါပြးပြး က့ၤဆၢထၢၣ်လၢမူခိၣ်ပၤန့ၣ်လၢကၠီန့ၣ် ပှၤစးထီၣ်ဖဲလီၤန့ၣ် တဲဝဲ သၣ်လီၤတဲာ်ဒီးစီၤဖါကုန့ၣ်ဖုလီၤလီၤနၤ. လဲၤလီၤတဲဝဲလၢကလဲၤဒုးစၢၤဝဲဒၣ်အဝဲကစီၤပၤမုၢ်ထီၣ်တၢ်လီၤနၤ. နၢ်ဟူဝဲဒၣ်လၢကစီၤပၤမုၢ်နုာ်ဒီးတၢ်နါမုၣ်တဂၤန့ၣ်န့ၣ် ဟဲမၤနၢၤမၤဃၣ်တၢ် ဟဲမၤသံမၤဝီပှၤထံဖိကီၢ်ဖိကမျၢၢ်ဒီး ပှၤထံဖိကီၢ်ဖိကမျၢၢ်တရၢၢ်န့ၣ်န့ၣ် စံၣ်ထီၣ်ဆူခူခိၣ်ကစၢၢ်ကျါ စံၣ်ထီၣ်တုၤလၢဝဲဒၣ်ဒီး စီၤဖါကုအပၢ်သထ့တၢ်လီၢ်တၢ်ကျဲလံအဃိန့ၣ်ဒီး စီၤဖါကုဒီးသၣ်လီၤတဲာ်န့ၣ် ပီလီၤသးခံလွဲၢ်လီၤနၤ. လဲၤလီၤဆူဝ့ၢ်ပူၤန့ၣ် လဲၤလီၤလဲၤလီၤလဲၤလီၤတုၤလၢ ကစီၤပၤတၢ်လီၢ်န့ၣ်ဝ့ၢ် သၣ်လီၤတဲာ်ကွၢ်လီၤဘၣ်ညါ ပှၤဒွဲၣ်အူထီၣ်ဝ့ၢ် ပှၤဒွဲၣ်အူထီၣ် တၢ်လီၢ်တၢ်ကျဲလၢ မ့ၣ်အူဖးဆါခုၣ်ထီၣ်ကလါပိပြိပာ်လံလဲၣ်နၤ. စီၤဖါကုဒီးသၣ်လီၤတဲာ်ခံဂၤန့ၣ်ဒုး စံၣ်လီၤလံ လဲၤစံၣ်လီၤလံတဘျီညါဒုး စံၣ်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 လဲၤတုၤလၢတၢ်လီၢ်တၢ်ကျဲဘျီန့ၣ် တဲဝဲဒၣ် ပှၤကစၢ်စီၤပၤမ့ၢ်ဂ့ၤ လၢမုၢ်ထီၣ်ကစၢ်စီၤပၤမ့ၢ်ဂ့ၤ မုၢ်အဖိမုၣ်ဖိခွါမ့ၢ်ဂ့ၤ ဒီးအပျဲၢ်ဖိပျဲၢ်လံၤရၢၢ်န့ၣ်န့ၣ် တဲဝဲဒၣ်လၢ မုၢ်နုာ်ကစီၤပၤဒီးအပျဲၢ်မုၣ်လၢတၢ်နါမုၣ်တဂၤန့ၣ်ဒုး တဲဝဲဒၣ် တၢ်ကဲတံၢ်ထီၣ်န့ၣ် တၢ်မူၤညီဝဲဒီဖှဲးတဲဝဲ တၢ်ပှၤက့ၤမူၤဝဲဒၣ်မုၢ်ထီၣ်ကစီၤပၤဒီးအပျဲၢ်ဖိပျဲၢ်လံၤဒိၣ်န့ၣ် ပြးပြးလံနၤ. ဖဲလီၤန့ၣ် စီၤဖါကုကွၢ်လီၤဝဲဒၣ်သၣ်လီၤတဲာ်မဲာ်တဲဝဲဒၣ် သရၣ် အဝဲကၠီဘၣ်မၤယဲလဲၣ်နၤ တဘျီညါဒုး ဘၣ်မၤစၢၤလီၤသု တမၤစၢၤဘၣ်တသ့လၢၤဘၣ်လဲၣ်နၤ. ဒီးမ့မ့ၢ်လၢအဲၣ်မံၤဟူနာ်က့ဒီးအဝဲ ဒီးအတၢ်အဲၣ်တီမုၣ်နာ်က့ဒီး အဲၣ်ဒိးကိးဝဲဒၣ်လၢအပၢ် ဒီးအအဲၣ်ဒိးကိးဝဲလၢကစီၤပၤ အပၢ်ကစီၤပၤန့ၣ် အဲၣ်ဒိးလဲၤ ကလဲၤဖျီအဂီၢ်န့ၣ်န့ၣ် အဝဲသ့ၣ်လီၤကီယါန့ၣ် က့အဃိန့ၣ်ဒီး ပကဘၣ်ကဲဝဲဒၣ်အဝဲ ဖါတံၢ်ကစီၤပၤမုၢ်ထီၣ်ရၤအသးသမူစဲးဖိယၢ်သုနၤ. ဖဲဘျီန့ၣ် သၣ်လီၤတဲာ်န့ၣ် ကွၢ်လီၤစီၤဖါကုမဲန့ၣ် တဲဝဲဒၣ်ဒ်အံၤနၤ ဒ့ဖိ, ပှၤ တဘၣ်ကိၢ်ရ့ ပမၤကရီတၢ်တသ့ဘၣ်, ပဘၣ်မၤကယီကယီတၢ်ဝဲန့ၣ်, ပဘၣ်မၤယီယီလီၤ, ပမၤ direction တသ့ဘၣ်. ဘၣ်မနုၤဃိလဲၣ်န့ၣ်, ပှၤဝဲနၤအၢ ပှၤအိၣ်ဒီးပှၤဖှဲး ပှၤအိၣ်ဒီးပှၤခ့ ပှၤပှၤ ပှၤအိၣ်ဒီးပှၤပျဲၢ်ပှၤဘီၣ်ဒီဒူၣ်နထံၣ်ဘၣ်န့ၣ်, လၢဃီန့ၣ် ပှၤအိၣ်လၢ ပှၤလၢတကျးအီၤန့ၣ် ပှၤကဲတံၢ်ဒီးပျံၤဒီးဆီၣ်ကလၢ်ဃိန့ၣ်န့ၣ်, ဝဲဒၣ်ပကမၤပူၤဖျဲးအဂီၢ်န့ၣ် မ့ၢ်တၢ်ကီတၢ်ခဲလၢပဂီၢ်ဖးဒိၣ်ညါနၤ. နကွၢ်လံန့ၣ် လၢကသ့ၣ်ဖးဝါဒုန့ၣ် အခိၣ်လိၤန့ၣ် တဝဲနထံၣ်ဘၣ်န့ၣ်, တၢ်ပိာ်မုၣ်တဂၤဃီဝဲတၢ်နါမုၣ်ပှၢ်လၢအိၣ်ဒီးအစိကမီၤဖးဆူၣ်တဂၤန့ၣ် နထံၣ်ဘၣ်န့ၣ်, ပှၤ စီၤဖါကုဒုကၠီၣ်ထံထီၣ်သးအံၤနၤ, တုၤမ့ၢ်လၢထံၣ်ထီၣ်ဝဲဒၣ်တၢ်ပိာ်မုၣ်သူယုၢ်လၢ်ဘျီန့ၣ်, ပှၤသၣ်လီၤတဲာ်နၤကၠီၣ်ထံထီၣ်သးယ့ၤ, တဘျီန့ၣ် မ့ၢ်ဘၣ်ဃးလၢစီၤဖါကုဒီးသၣ်လီၤတဲာ်ဒုအိၣ်ဘူးလိာ်သးခံဂၤန့ၣ် ပြဲးပြဲးန့ၣ် ဝးလီၤလၢပှၤသိးပှၤကျါလံနၤ. လဲၤလီၤလၢပှၤသိးပှၤကျါဘျီန့ၣ် တဲဝဲဒၣ်ကွၢ်ထံထီၣ်ဝဲဒၣ်ပှၤမုၢ်နုာ်မုၣ်တဂၤဒု, ပှၤမုၢ်နုာ်မုၣ်ဖိလၢ အဝဲအဝံနါတဂၤန့ၣ်ဒု ပှၤ ဒွးတၢ်သ့ထံၣ်တၢ်သ့နၤဧၢ တဲဝဲဒၣ်တဂၤန့ၣ်ဒု ကိးပသူထီၣ်လၢညါကလုၢ်ဖးဒိၣ်န့ၣ် တဝဲအိၣ်ပတုာ်တဝဲ, ပှၤဟဲလီၤခံဂၤလၢပသိးပကျါန့ၣ် ပဒုၣ်ပဒါဟဲလီၤခံဂၤတဝဲ ကိးပသူထီၣ်ယါဘျီန့ၣ် တဲဝဲဒၣ် ဘၣ်ဃးလၢဝဲဒၣ်လၢမုၢ်နုာ် ကစီၤပၤမုၢ်နုာ်အပျဲၢ်ဖိပျဲၢ်လံၤတကျးန့ၣ်ဒုဒီး ကစီၤပၤမုၢ်နုာ်ကစီၤပၤန့ၣ်ဒု ပှၤနၤ ကွၢ်ထံလီၤလိာ်သးပျဲၢ်ဖိပျဲၢ်လံၤတကျးန့ၣ်န့ၣ် မ့ၢ်အိၣ်ဘၣ်လၢသုကျိၤသုသိးသုကျါသုကပီၤသုကပၤန့ၣ် ကိးပသူထီၣ်တဘျီဃီနၤ. စးထီၣ်ဖဲန့ၣ် စီၤဖါကုဒု ဆဲးနဲၣ်ဃီညါဒီဘ့ၣ်န့ၣ် လီၤလိၤဝဲဒၣ်လၢ ပှၤမုၢ်နုာ်ကစီၤပၤပျဲၢ်ဖိတဂၤန့ၣ် ကပၤန့ၣ်ဒီးဒီဘ့ၣ်န့ၣ် လီၤလိၤဝဲပှၤသးန့ၣ် သီၣ်တဂ့ၤတဝဲ, နတဲထီၣ်မ့ၢ်ဘူၣ်ဒီး နကဟုးဖၢထူၣ်ဖျိတဘျီဃီဝဲနသံလဲၣ်တဝဲ. စးထီၣ်ဖဲန့ၣ် ပှၤသီၣ်တဘူၣ်နီတဂၤဘျီန့ၣ် တဝဲဒၣ် တၢ်နါမုၣ်တဂၤန့ၣ်န့ၣ် ဟဲလီၤရီတၢ်လၢအကစၢ်လံတဝဲ. ယိၤထီၣ်ညါန့ၣ် လီၤဂာ်ညါလၢလံာ်န့ၣ်တဝဲ. ယိၤညါဖိဖိတပျၢၤထီၣ်ညါဒံးဆ့ဖိဖိဖိန့ၣ် လၢကဟဲလီၤယၤဝဲဒၣ်စီၤဖါကုဒီးသၣ်လီၤတဲာ်လီၤတဘျီညါန့ၣ်ဒု ဒီးဖဲန့ၣ်ဘျီန့ၣ် တဝဲဒၣ်ဟဲယိၤဃီလံနၤ ဟဲစံၣ်ဃီလံနၤ, ဟဲစံၣ်ဃီဝဲဒၣ်ဆူစီၤဖါကုအိၣ်ဒီးသၣ်လီၤတဲာ်အိၣ်ဘျီန့ၣ် တဝဲဒၣ်မ့ၢ်သၣ်လီၤတဲာ်တဂၤဒုန့ၣ် ကွၢ်ထီၣ်ဝဲဒၣ်တၢ်နါမုၣ်တဂၤဒုန့ၣ် ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဝဲဒၣ် ဟဲလီၤယအိၣ်ဖဲလီၤ, ယအိၣ်ဖဲလီၤ ဟဲလီၤတဝဲ. ပှၤဖဲန့ၣ်ဘျီန့ၣ် တၢ်နါမုၣ်တဂၤန့ၣ် ဟဲယူၤလီၤညါလီၤလိၤဝဲဒၣ်လၢသၣ်လီၤတဲာ်အိၣ်န့ၣ် တဝဲ တဲလီၤညါသၣ်လီၤတဲာ်န့ၣ် သၣ်လီၤတဲာ်ဖျိးညါလၢတၢ်ကပၤန့ၣ် ရူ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  တဲညါလၢတၢ်ကပၤန့ၣ် ဖီနၤန့ၣ် ဝ့ၢ်သၣ်လီၤတဲာ်ဒွးဒံးတၢ်တခါဒု ကပၤထူၣ်ဖျိလံဧါသုနၤ, ဘၣ်ထံးဒီးဝၣ်ခိၣ်ဆၢၣ်သ့ၣ်ခိၣ်ဆၢၣ်ဝဲဒုသံလီၤဧါသုနၤ. တပျၢ်လီၤဆ့ကၤဖဲးဖဲးကွၢ်အၢတဘၣ်နီတမံၤဘၣ်နၤ, ဆ့ကၤတဘ့ၣ်ဒုညါညီခွါနၤ, ဆ့ကၤထါတဘ့ၣ်ဒု ဆ့ကၤပျိၢ်ထါတဘ့ၣ်ဒု ညါညီခွါနၤ. စီၤဖါကုကွၢ်လၢတၢ်ကပၤန့ၣ်ဃဲအီၤ, ယကဘၣ်လဲၤဃဲၣ်လီၤဝဲဒၣ်လၢ ဖါတံၢ်ကစၢ်စီၤပၤဒီးအဖိအလံၤဒူၣ်ဝဲနၤ. စီၤဖါကုလဲၤဃဲၣ်လီၤဃဲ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 ဖဲန့ၣ်တကျးန့ၣ် စုဒ့ခီၣ်ဒ့မတၤဒုကျးန့ၣ်ဒု ပျံၤဖိဆီၣ်ဖိလီၤဃဲၣ်လၢလံလီၤန့ၣ် စီၤဖါကုကျီလံနၤဖဲန့ၣ်တဝဲ. စီၤဖါကုကျီဝဲဒၣ်ဒီး ပှၤမုၢ်ထီၣ် ပှၤမုၢ်နုာ်ကစီၤပၤတဖုန့ၣ်န့ၣ် စီၤဖါကုယါတဂၤလီၤ. မ့မ့ၢ်လၢသၣ်လီၤတဲာ်ဒုးယါဝဲဒၣ်ဒီးတၢ်နါမုၣ်တဂၤန့ၣ်န့ၣ် တဝဲဒၣ်တဂၤလၢဖှဲးလီၤနၤ. ကျီဝဲန့ၣ်တပျၢ်န့ၣ် စီၤဖါကုလဲၤကျီသံဝဲဒၣ်လၢ မုၢ်နုာ်ကစီၤပၤဖဲန့ၣ်န့ၣ် လဲၤကျီသံဝဲဒၣ်မုၢ်နုာ်ကစီၤပၤတဂၤန့ၣ်လီၤတဝဲ. စီၤဖါကုတုၤမ့ၢ်လၢလဲၤကျီသံဝဲဒၣ်မုၢ်နုာ်ကစီၤပၤတဂၤန့ၣ်န့ၣ် တဝဲဒၣ် ဖဲန့ၣ်ကစီၤပၤ မုၢ်နုာ်ကစီၤပၤပျဲၢ်ဖိပျဲၢ်လံၤတဒူၣ်န့ၣ်ဒုး ဆ့ၣ်နီၤညါပြးပြးန့ၣ်တဝဲ. ဆ့ၣ်နီၤဝဲဒၣ်ပြးလီၤန့ၣ် တဝဲဒၣ်ဘၣ်ဃးလၢမုၢ်နုာ် တၢ်နါမုၣ်ဖးသူတဒုန့ၣ်ဒုးတဝဲ ဒ်ယိၤတဲလီၤညါဝဲဒၣ်စီၤဖါကုန့ၣ်တဝဲ ဖူဝဲန့ၣ် စီၤဖါကုန့ၣ် လီၤရံးဆ့ၣ်နီၤထံးက့ထီၣ်ဘျီန့ၣ်တဝဲ. စီၤဖါကုန့ၣ်တဝဲဒၣ် လီၤဂာ်ညီလၢ အဂံၢ်ဘါတအိၣ်လၢၤဘၣ်န့ၣ် တဘျီညါန့ၣ် စီၤဖါကုဂဲၤထၢၣ်တန့ၢ်လၢၤဘၣ်နၤ. သၣ်လီၤတဲာ်န့ၣ် ဂဲၤထၢၣ်တန့ၢ်လၢၤဘၣ်. စးထီၣ်ဖဲလီၤန့ၣ် တၢ်နါမုၣ်တဂၤန့ၣ်ဒုး ကိးပသူဒၣ်လၢကလုၢ်ဖးဒိၣ်န့ၣ် ပျဲၢ်ဖိသ့ၣ်ဧၢတဝဲ ဆ့ၣ်နီၤဘါလီၤနီတဂၤတဂ့ၤ ဂဲၤဆၢထၢၣ်ကျီဖှိၣ်တဝဲ. စးထီၣ်ဖဲန့ၣ်န့ၣ် တဝဲတၢ်နါမုၣ်ကိးပသူလီၤန့ၣ် စီၤဖါကုန့ၣ် ဂဲၤထၢၣ်ကယီကယီဘျီန့ၣ် စီၤဖါကုဖီၣ်ထီၣ်က့ၤအဒီတဘ့ၣ်န့ၣ်န့ၢ်ဘျီန့ၣ် တဝဲဂံၢ်ဆူၣ်ဟဲက့ၤထီၣ်ဝဲဒၣ်ဒီးလီၤနၤ. ဂံၢ်ဆူၣ်ထီၣ်တဘျီန့ၣ် တဝဲဒၣ် ပှၤဘၣ်ဘၣ်ဃးလၢတၢ်နါမုၣ်တဂၤန့ၣ်ဒီး ဟဲယူၤဝ့ၤဝီၤဝဲဒၣ်ဖဲဖီခိၣ်ဒီးအကပၤတဝီခံဝီန့ၣ် သၣ်လီၤတဲာ်ဒီး စီၤဖါကုန့ၣ် က့ၤထီၣ်ဖှိၣ်လိာ်သးဒီး အချၢဃံဒီးကိးချၢဃံန့ၣ် ထီၣ်ဖှိၣ်လိာ်သးပြဲး. တဘျီညါန့ၣ်ဒုး တဲဝဲတၢ်နါမုၣ်တဂၤန့ၣ်ဒုး စးထီၣ်ဖဲန့ၣ်န့ၣ် ဟဲယူၤကတဲာ်လီၤဝဲဒၣ်သၣ်လီၤတဲာ်ဖဲန့ၣ်န့ၣ် တဝဲဒၣ် စီၤဖါကုန့ၣ် အဂီၤတၢ်ဒီတဘ့ၣ်န့ၣ် ဆွ့ကနၤဘၣ်တီတီ တၢ်နါမုၣ်တဂၤန့ၣ် ခီၣ်ဒ့န့ၣ် တိၢ်တခီဒ့တဝဲ. လၢတၢ်နါမုၣ်တဂၤန့ၣ် ခီၣ်ဒ့တိၢ်တခီဘျီန့ၣ် သၣ်လီၤတဲာ်ဖီၣ်ထီၣ်ဝဲဒၣ်ဒီးအဒီတဘ့ၣ်န့ၣ် ထွးအံၤလီၤတဝဲ. တၢ်နါမုၣ်တဂၤန့ၣ် အဒံးဆ့တိၢ်တခီ ဒံးဆ့တိၢ်တခီဘျီန့ၣ် သၣ်လီၤတဲာ်န့ၣ် အူထီၣ်ဒီးကွဲၤဖဲန့ၣ် တထံၣ်ဃီဝဲဒၣ်လၢ အဝဲဒၣ်တၢၢ်ကွဲၤအမဲကွဲၤတဖျၢၣ်န့ၣ်န့ၣ် သၣ်လီၤတဲာ်အူထီၣ်ဖဲန့ၣ်ဝံၤဘျီန့ၣ် တဝဲဒၣ် ပှၤ ထံဖိကီၢ်ဖိကမျၢၢ်မ့ၢ်ဂ့ၤ နၢ်ဟူထီၣ်ဒီးကွဲးတဖျၢၣ်န့ၣ်သီၣ်လီၤန့ၣ်တဲဝဲ, တၢ်နါမုၣ်တဂၤန့ၣ် ဟဲဆ့ၣ်နီၤဘါလီၤဝဲဒၣ်သၣ်လီၤတဲလီၤတဘျီညါန့ၣ်, ဟဲဆ့ၣ်နီၤဘါလီၤသၣ်လီၤတဲဘျီန့ၣ် ကၠီဖးကုၢ်န့ၣ်ကိးပသူထီၣ်လံနၤတဘျီညါန့ၣ်ဒုး, သုခဲလၢာ်န့ၣ် သုကဘၣ်ကဲယပျဲၢ်လီၤနၤ. ဖဲန့ၣ်န့ၣ် တဲဝဲဒၣ် ကၠီဖးကုၢ်န့ၣ် လဲၤဝံၣ်ဆၢထၢၣ်ဝဲဒၣ်လၢကစၢ်စီၤပၤတဂၤဃီလၢ အလၢညါကကအဲၣ်ဒိးမၤသံဝဲဒၣ်အဝဲအဲၣ်မံၤဟူတဂၤန့ၣ်န့ၣ် ကၠီဖးကုၢ်တဲဝဲဒၣ်န့ၣ်ဒ်အံၤနၤ, ကစၢ်စီၤပၤ ဖါတံၢ်ကစၢ်စီၤပၤဧၢတဲဝဲ, နၤဒုးတယံာ်တမီၢ်န့ၣ် ပကဖျီဝဲဒၣ်နဖိမုၣ်လီၤ. အဃိန့ၣ်န့ၣ် နဲဒၣ်န့ၣ် ပဟဲလူၤပကဲက့ၤနသုသးသမူဒီး သုဟံၣ်ဖိဃီဖိသုသးသမူန့ၣ် ပကဲက့ၤသုသးသမူလီၤ. ဒီးမုၢ်နုာ်ကစီၤပၤမ့ၢ်ဂ့ၤ, ဒီးသုနာ်အံၤန့ၣ် သုကဘၣ်ပၢခဲလၢာ်လီၤ. နာ်က့န့ၣ် မတၤကဘၣ်ပၢက့ၤလဲၣ်န့ၣ် နဲဒၣ်နသးပှၢ်လံ နတလိၣ်နပၢလၢၤဘၣ်. နမ့ၢ်မၢယပၢန့ၣ် ယကပၢတဲဝဲ, နမ့ၢ်တမၢယပၢဘၣ်န့ၣ် နမ့ၢ်မၢဝဲဒၣ်လၢ နမၤအဲၣ်မံၤဟူပၢန့ၣ် ကပၢဒၣ်ဝဲ. အဃိန့ၣ်န့ၣ် သုနကဃုထၢထီၣ်ဖျဲၣ်တဂၤလဲၣ်နၤ. ကစၢ်စီၤပၤဖဲဘျီန့ၣ် ကစၢ်စီၤပၤကွၢ်ထီၣ်ဝဲဒၣ် ဖးကၠီဖးကုၢ်မဲာ်န့ၣ် ပှၤတဘျီညါန့ၣ်ဒုး သူၣ်ခုသးခုတၢ်နံၤပိာ်ဝဲၢ်ပျီၢ်ကဒီးတၢ်ဟီၣ်ပသ့န့ၣ် ကစၢ်စီၤပၤန့ၣ်ဒုးဟီၣ်လဲၤလိနၤ, သးခုတလၢအဃိန့ၣ် ဟီၣ်လီၤတဲဝဲ. စးလီၤန့ၣ် ကစၢ်စီၤပၤန့ၣ် ဖျဲလီၤတၢ်ကလုၢ်လီၤန့ၣ် အကယဲၢ်မ့ၢ်အခူအဝ့ၢ်မတၤဒုးန့ၣ် မၤဂ့ၤမၤဝါထီၣ်ဝဲတဲဝဲ, ကတဲာ်ကတီၤထီၣ်ဝဲ, ဘၣ်ဖဲန့ၣ် ယဲၢ်လါဃုလါတီၢ်ပူၤန့ၣ်တဲဝဲ, မုၢ်နုာ်ကစီၤပၤမ့ၢ်ဂ့ၤ, မုၢ်ထီၣ်ကစီၤပၤမ့ၢ်ဂ့ၤ တဘျီညါန့ၣ်ဒုး မုၢ်နုာ်ကစီၤပၤဒုးသံလံနၤ. မ့မ့ၢ်လၢမုၢ်နုာ်ကစီၤပၤပျဲၢ်ဖိပျဲၢ်လံၤတဒူၣ်န့ၣ်ဒုး ပှၤ သၣ်လီၤတဲဒွးဒုးကလဲၤပၢထံၣ်နၤ တဘၢဘၢနၤ. သၣ်လီၤတဲန့ၣ် ကွၢ်လီၤဝဲဒၣ်ကၠီဖးကုၢ်မဲာ်တဲဝဲဒၣ်, ဒ့ခွါဧၢတဲဝဲ, မ့ၢ်ဘၣ်ဃးလၢမုၢ်နုာ်တကပၤန့ၣ်ဒုး ပကလဲၤအိၣ်ကဒါက့ၤနၤ, နၤတယၤဒုးပကလဲၤအိၣ်တဲဝဲ. ဖဲန့ၣ်န့ၣ် ကၠီဖးကုၢ်တဲဝဲလဲၤဝဲသုနၤ. ဖဲလီၤန့ၣ် မုၢ်နုာ်ကစီၤပၤပျဲၢ်ဖိပျဲၢ်လံၤဒူၣ်န့ၣ် သၣ်လီၤတဲန့ၣ် မၢဝဲဒၣ်အတၢ်က့ၤပြးက့ၤလၢကၠီတဲဝဲ, သုမ့ၢ်က့ၤတုၤလၢသုတၢ်လီၢ်တၢ်ကျဲန့ၣ် သၣ်လီၤတဲမၢလီၤဝဲဒၣ်ဒ်နၤ, လၢမုၢ်နုာ်ကစီၤပၤပျဲၢ်ဖိပျဲၢ်လံၤဒူၣ်န့ၣ်န့ၣ် သၣ်လီၤတဲမၢလီၤဝဲဒ်နၤ. သုမ့ၢ်က့ၤတုၤလၢသုကစၢ်တၢ်လီၢ်သုကစၢ်တၢ်ကျဲန့ၣ် တဘၣ်မၢကစၢ်စီၤပၤထီၣ်လၢအသီနီတဂၤတဂ့ၤတဲဝဲ. တယံာ်ဘၣ်န့ၣ် ကစၢ်စီၤပၤကဟဲဝဲလီၤ ပကလဲၤဆူန့ၣ်တကပၤန့ၣ်. အဃိန့ၣ်န့ၣ် သုတၢ်လီၢ်တၢ်ကျဲန့ၣ် က့ၤကတဲာ်ကတီၤထီၣ်က့ၤမၤမူနီၣ်ထီၣ်က့ၤတဲဝဲ. ဒီးသုကစီၤပၤဖိအမါတကျါန့ၣ် ပတမၤသံဘၣ်, က့ၤကွဲက့ၤပတဖဲန့ၣ်န့ၣ် မၤသံလီၤဝဲဒၣ်ကစၢ်စီၤပၤလၢအသူၣ်အၢသးသီတဂၤအံၤလီၤနၤ. စးထီၣ်ဖဲလီၤန့ၣ်တဲဝဲ မုၢ်နုာ်ကစၢ်စီၤပၤဖိအမါတကျါန့ၣ်ဒီး အပျဲၢ်ဖိပျဲၢ်လံၤတဒူၣ်န့ၣ်ဒီး တၢ်နါမုၣ်လၢအပာ်လီၤသးလၢအဆူၣ်အကိၤလၢအဒံးဆ့ထီၣ်တဲတခီဒီး အခီၣ်ဒံးထီၣ်တဲတခီတဂၤန့ၣ်န့ၣ်တဲဝဲဒၣ်. ဖဲန့ၣ်န့ၣ် တၢ်ဆ့ၣ်နီၤတကၠိဖိဒီးတၢ်ဘါလီၤဝဲဒၣ်သၣ်လီၤတဲဒီး ကၠီၤဖးကုၢ်ဖဲန့ၣ်တပျၢ်ဖိလီၤန့ၣ် တၢ်သွံၣ်ယွၤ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 လီၤန့ၣ် အသံလီၤနၤတဲဝဲ. တုၤလၢတၢ်နါမုၣ်တဂၤန့ၣ်သံဘျီန့ၣ်တဲဝဲဒၣ်, ပှၤနကွၢ်န့ၣ် လီၤဂာ်ညါလၢတၢ်ကမူၣ်တၢ်ကဖ့န့ၣ် လီၤညါ လီၤကဖှံၣ်လီၤဖဲန့ၣ် တဘိၣ်တပူၣ်န့ၣ် တစှၤဘၣ်တဲဝဲ လီၤမၢ်ဖးထီဝဲလီၤတဲဝဲ. ဒီးဖဲန့ၣ်ဘျီန့ၣ်တဲဝဲဒၣ်, မ့ၢ်ဘၣ်ဃးလၢကၠီၤဖးကုၢ်ဒီးသၣ်လီၤတဲန့ၣ်ဒီး ကၢထီၣ်အခံန့ၣ် ကွၢ်ထီၣ်ဝဲဒၣ်ကစၢ်စီၤပၤတဂၤန့ၣ် မဲာ်တဲဝဲဒၣ်ဒ်အံၤတဲဝဲ, တယံာ်တမီၢ်န့ၣ် ပကဖျီဝဲဒၣ်နဖိ နမါ ပကဖျီဝဲဒၣ်နဖိမုၣ်ဒီးအဝဲအဲၣ်မံၤဟူလီၤ. အဃိန့ၣ် ကတဲာ်ကတီၤထီၣ်သုသးန့ၣ်, သုတၢ်ဖိတၢ်လံၤ သုတၢ်အီၣ်တၢ်အီမတၤဒ်လဲၣ် သုကစၢ်စီၤပၤညါဒီး သုကဖျီသုဖိသုလံၤမၤမူမူနီၢ်နၤ, သုက ပကလဲၤဖျီလၢကစၢၢ်ခိၣ်လီၤ ပတဖျီလၢခူဝ့ၢ်လၢနကစၢ်တၢ်လီၢ်တၢ်ကျဲလၢနူၢ်ပူၤစီၤပူၤဖဲတမ့ၢ်ဘၣ်. မၤသးမူမူနီၢ်ယ့ ကစၢ်စီၤပၤဧၢ မၤသးအီပီရၢ်တဂ့ၤတဲဝဲ. ပလဲၤပှၤကစၢၢ်ခိၣ်ဖိနာ်က့ နဆိကမိၣ်ကအီပီနၤကိးဘျီဒီး တအီပီလၢၤဘၣ် တဘျီညါဖျဲးဆှးထီၣ်လံနထံၣ်ဘၣ်အံၤ. စးလီၤန့ၣ် ကစၢ်စီၤပၤန့ၣ် တၢ်ဆ့ၣ်နီၤဟီၣ်ဘျီန့ၣ် တၢ်ကျၢၢ်ကျၢ်လီၤညီခိၣ်မဲာ် မဲာ်မဲာ်မဲာ် တၢ်တဲဝဲဒၣ်မ့ၢ် မ့ၢ် မ့ၢ် မ့ၢ်နၤ. ပှၤသၣ်လီၤတဲကွၢ်လီၤ မ့ၢ်မ့ၢ်မ့ၢ် နခိၣ်ကဒိကဒိယါယၤကျိးတံၢ်လီၤညီဖဲထံၣ်ဒီး မ့ၢ်မ့ၢ်နကဘှံးတၢ်ဟီၣ်, တမၢနအၢၣ်လီၤမ့ၢ်မ့ၢ်ယၤတမ့ၢ်ဘၣ် ကစၢ်စီၤပၤမၤသးမူမူနီၢ် မၤသးမၢထံမၢဆးယဲနၤ, သူၣ်ပှၢ်သးပှၢ်မၤသးအီပီအီရးယဲမၤတဂ့ၤအီၤ. ဖဲန့ၣ်ကစၢ်စီၤပၤနာ်က့ဒုးတဘျီညါန့ၣ် မၤထီၣ်သးဖျဲးဖျဲးဆါဆါ ကၢထီၣ်ခံဖျိးဖးဆူၣ်ဘၣ်န့ၣ်, ဘျီန့ၣ် ကၠီၤဖးကုၢ်ဒီးသၣ်လီၤတဲန့ၣ် ကၢထီၣ်ခံဟဲက့ၤဆူ အမိၢ်အပၢ်အိၣ်တၢ်လီၢ်လီၤနၤ. ဘျီန့ၣ် ကၠီၤဖးကုၢ်န့ၣ် ဟဲက့ၤတုၤလၢအပၢ်အိၣ်တၢ်လီၢ်ဘျီန့ၣ် တဲဝဲဒၣ်ပၢ်ဧၢ တနံၤညါဒီး လဲၤကျီဘၣ်တၢ်ဘီၣ်ဘီလဲၣ်, လဲၤကျီဘၣ်တပျၢ်ဖိဒီး ပှၤဒူၣ်ဒီးပျံၤပှၤလၢကၠီဒီး, ဒီးယလဲၤယါဒီးပှၤကစၢ်စီၤပၤ မုၢ်နုာ်ကစၢ်စီၤပၤန့ၣ် သံဝံၤတဘျီဃီန့ၣ်, ပှၤတဘျီညါဒီး မ့မ့ၢ်ယၤဒီးယကၠီသၣ်လီၤတဲဒီး ပအီၣ်လံ မ့ၢ်ပဝဲခံဂၤဒီး မံၤဒိၣ်ထီၣ်ရုၢ်ရုၢ်လံတဘျီညါဒီး, စးထီၣ်န့ၣ် ပှၤ ကၠီၤဖးကုၢ်အပၢ်သထ့န့ၣ်ဒုး သူၣ်ခုသးခုနံၤဝဲပျီကဒီညါပြးပြးန့ၣ်, ဒီးသၣ်လီၤတဲနၤဒုးဖဲန့ၣ်န့ၣ် တဲဝဲဒၣ် ကၠီၤဖးကုၢ်အနီၢ်နာ်က့ဟဲဃီၤဆူအအိၣ်လီၤန့ၣ် တဲဝဲဒၣ် သူၣ်ခုသးခုပြးလီၤတဘျီညါန့ၣ်န့ၣ် စးထီၣ်လီၤန့ၣ် တဲဝဲဒၣ် သၣ်လီၤတဲနၤကဖျီသး, ဒီးကၠီၤဖးကုၢ်ဒုးပှၤသူၣ်ခုသးခုလီၤတဘျီညါန့ၣ်န့ၣ်, ဒီးမ့ၢ်ဝဲဒၣ်အဲၣ်မံၤဟူနၤကဖျီသးလီၤတဲဝဲ. စးထီၣ်ဖဲဘျီန့ၣ် တဲဝဲဒၣ် သၣ်လီၤတဲန့ၣ် က့ၤဖျီဝဲဒၣ်သးဆူ အကစၢ်အိၣ်ဖျဲၣ် အကစၢ်အိၣ်တၢ်လီၢ်တၢ်ကျဲသဝီတဖျၢၣ်လၢ အဝဲအဲၣ်မံၤဟူသဝီတဖျၢၣ်န့ၣ်လီၤနၤ. အဝဲသ့ၣ်တၢ်ခံဂၤန့ၣ် အိၣ်သဝီတဖျၢၣ်ဃီလီၤအဃိန့ၣ်န့ၣ် က့ၤဖျီသးလၢအကစၢ်ဒၣ်ဝဲသဝီလီၤ. စးထီၣ်တဘျီန့ၣ် ပှၢ်မ့ၢ်လၢကၠီၤဖါကုဒုန့ၣ် တဲဒၣ်တဲထီၣ်အပၢ်န့ၣ် တဝဲပၢ်ဧၢ, ပလဲၤဖျီတၢ်လၢကစၢၢ်ခိၣ်ယါန့ၣ်ဒုး သုဘၣ်ရဲၣ်ဘၣ်ကျဲၤတၢ်မူနီၢ်အီၤ, နဲဒၣ်န့ၣ် လၢညါကလဲၤဘၣ်ယလီၤမ့ၢ်ဧါ သဝီတဖျၢၣ်န့ၣ်န့ၣ်, ပလဲၤဘၣ်တဘျီဝဲသု ပလဲၤအိၣ်လၢညါဖးယံာ်ညါ တဲဝဲဒၣ်ပှၢ်ဖါတံၢ်သထ့န့ၣ် ကၠီၤဖါကုအပၢ်တဲဝဲန့ၣ်, ပှၤတီထီၣ်ကျီၢ် ပှၤတီထီၣ်ပနၢ် ပှၤမူထီၣ်ကသ့ၣ် ပှၤမူထီၣ်ကဆီ ပှၤမူထီၣ်လံာ် ပှၤမူထီၣ်မတၤဒုန့ၣ်, ပှၤတီညါတၢ်ဖိတၢ်လံၤန့ၣ် ပြၤ ပြၤ ပှၤတီတနံၤဘၣ်တကးဘၣ် ပှၤတီနွံနံၤနွံနၤန့ၣ် ကစီၤပၤန့ၣ်ဒုးတီထီၣ်တၢ်ဖိတၢ်လံၤန့ၣ် လဲၤထီၣ်ညါပြၤပြၤတဘျီညါန့ၣ်န့ၣ် ဘၣ်ဘၣ်ဃးလၢသၣ်လီၤတဲာ်သဝီတဖျၢၣ်န့ၣ်ဒီး အဲၣ်မံၤဟူအိၣ်သဝီတဖျၢၣ်န့ၣ်ဒုး မံၤတိၣ်ထီၣ်ဟုးဟုးန့ၣ်, ပှၤကဖျီတၢ်ဒုး ပှၤကဖျီဒၣ်ဝဲ ကစီၤပၤဖိမုၣ်ကဖျီသးယဲဒီး သထ့ကဖျီဒၣ်သးယဲ, သထ့ဖိမုၣ်ကဖျီသးယဲန့ၣ်ဒုး ပှၤတဲဝဲဒၣ်, ပှၤဟဲတဖၣ်ညါန့ၣ်ဒုး မ့မ့ၢ်ဘၣ်ဃးလၢ မ့မ့ၢ်ဘၣ်ဃးလၢဖီဝါသ့ၣ်တဖၣ်န့ၣ်ဒုး နကွၢ်ဒုးန့ၣ် ပှၤနကွၢ်ကတၢၢ်မဲာ်ကတၢၢ်နးကဲလၢာ်န့ၣ်တဝဲ စးထီၣ်ဖဲဘျီန့ၣ် တဲဝဲဒၣ်လၢ သၣ်လီၤတဲာ်ဒီးအဲၣ်မံၤဟူန့ၣ်ဖျီသးလီၤနၤ. မ့ၢ်ဘၣ်ဃးလၢအဲၣ်မံၤဟူဖျီသးတဘျီညါန့ၣ် အဲၣ်မံၤဟူအကစၢ်ဒၣ်ဝဲဖီတၢ်လီၤတဝဲ. စးထီၣ်မ့ၢ်လၢအဲၣ်မံၤဟူဖီထီၣ်တၢ်န့ၣ် တဲဝဲဒၣ်, ပှၤ တဲဝဲဒၣ်ပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒုး ပှၤမုၢ်ထီၣ်မ့ၢ်ဂ့ၤ ပှၤမုၢ်နုာ်မ့ၢ်ဂ့ၤဒုး အီၣ်ဘၣ်ဝဲဒၣ်အဲၣ်မံၤဟူဖီတၢ်န့ၣ် တဲဝဲဒၣ်. ပှၤ အဲၣ်မံၤဟူစုလီၢ်ခီၣ်လီၢ်တခါန့ၣ်ဒုး ပှၤလ့ၣ်ပှၤစု ပှၤလ့ၣ်ပှၤဆိးအီၣ်ပှၤစု ပှၤစုဃံၣ်ခီၣ်မိၤန့ၣ် ပှၤဖီပှၤအီၣ်မ့ၤန့ၣ်လၢကၠီတဝဲ, ကသူပှၤဖီဒၣ်ကျီၢ်ဒု 200 300 နၤသ့ၣ်န့ၣ် ပှၤအီၣ်လၢကၠီနၤ. ပှၤ တၢ်ဖျီတဖျီန့ၣ်ဒုး မံၤဒိၣ်ကတၢၢ်လၢ ပှၤကညီဖိကျါလီၤ ဖဲန့ၣ်ကၠိဒုဖဲန့ၣ်ဒုး ကစီၤပၤမ့ၢ်ဂ့ၤ မုၢ်ထီၣ်မ့ၢ်ဂ့ၤ မုၢ်နုာ်ဝဲန့ၣ် ဟဲဖှိၣ်တဝဲဒၣ် ဖဲန့ၣ်ကၠိန့ၣ် ပှၤလၢအဖျီတၢ်ဒီး ပှၤအီၣ်တၢ်လၢအါကတၢၢ်ဒီး ပှၤဖီတၢ်ဒီး ဒ်သိးလၢပှၤမံၤဒိၣ်ကတၢၢ်န့ၣ် မ့ၢ်ဝဲဒၣ်ဖဲ အဝဲသၣ်လီၤတဲာ်ဒီးအဲၣ်မံၤဟူဖျီသးဖဲန့ၣ်လီၤတဝဲ. ဒီးတုၤမ့ၢ်ဖဲန့ၣ်ဘျီန့ၣ် တဲဝဲဒၣ်ကၠီၤဖါကုန့ၣ် ကွၢ်လီၤဝဲဒၣ် အဝဲ ယီၤဖးအကၠီသၣ်လီၤတဲာ်န့ၣ် တဲဝဲဒၣ်ဒ် ကၠီဧၢ တဲဝဲ, နဒၣ်အံၤဒုးတဘျီညါဒုးဒီး ဒ်သိးနတၢ်အၢၣ်လီၤအသိးန့ၣ်ဒုး နမ့ၢ်အဲၣ်ဒိးလဲၤအိၣ်ဂ့ၤလၢ မုၢ်နုာ်တကပၤန့ၣ် လဲၤအိၣ်, ယၤနာ်က့သ့ၣ် ယကလဲၤအိၣ်ပီနခံတဝဲ. မ့မ့ၢ်လၢ အဲၣ်မံၤဟူဒုးကွၢ်လီၤဝဲဒၣ် အမါမဲာ်န့ၣ် တဲဝဲဒၣ်, နမ့ၢ်အဲၣ်ဒိးက့ၤအိၣ်လၢဝ့ၢ်ပူၤန့ၣ် ယက့ၤအိၣ်ဂ့ၤဒီးနၤတဝဲ. စးထီၣ်ဖဲလီၤန့ၣ် အဲၣ်မံၤဟူန့ၣ် ဘၣ်ဃးလၢမုၢ်ထီၣ်တကပၤန့ၣ် အဲၣ်မံၤဟူထီၣ်ဂ့ၤကစၢ်စီၤပၤနၤ, က့ၤအိၣ်ဒီးအမါဃဲဃဲ က့ၤထီၣ်ဂ့ၤကစၢ်စီၤပၤလၢအမံၤပှၢ်လီၢ်န့ၣ်. မ့ၢ်ဘၣ်ဃးလၢကၠီၤဖါကုဒီးသၣ်လီၤတဲာ်န့ၣ်ဒုး ကၢထီၣ်ဒီးအခံဒီးအမိၢ်ဒီးအပၢ်ဒီးအပုၢ်ဝဲၢ်ဒူၣ်န့ၣ် လဲၤဖျိးဝဲဒၣ်ဆူ မုၢ်နုာ်တကပၤန့ၣ်. ဖဲန့ၣ်န့ၣ် တဲဝဲဒၣ် သၣ်လီၤတဲာ်န့ၣ် လဲၤကဲဝဲဒၣ်ကစၢ်စီၤပၤဖဲန့ၣ်လီၤနၤ. ပှၤဒုးထီၣ်ဝဲဒၣ်သၣ်လီၤတဲာ်လၢကစၢ်စီၤပၤန့ၣ်, ဒီးသၣ်လီၤတဲာ်န့ၣ် ကဲထီၣ်ဘၣ်ကစၢ်စီၤပၤဖဲန့ၣ်လီၤန့ၣ် တဲဝဲဒၣ်, ဒီးကၠီၤဖါကုန့ၣ်ဒုး အိၣ်ဃူအိၣ်ဖိးကဒါက့ၤ အဲၣ်မံၤဟူနာ်က့န့ၣ် အိၣ်ဃူအိၣ်ဖိးလီၤက့ၤသးပြးပြးဘျီန့ၣ် တဲဝဲဒၣ်, စးထီၣ်ဖဲလီၤန့ၣ် တၢ်လၢပျၢၤတယုၢ်ကတၢၢ်ဖဲလီၤနီၤ. ဒီးဒီပုၢ်ဝဲၢ်မိၢ်ပၢ်နီၢ်ကၠီဖံဖု မုၢ်အဖါတံၢ်ဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်နီၤ, အဝဲဒၣ်လၢသုမ့ၢ်တ subscribe ဘၣ်ဒံးယၤဘၣ်သ့ၣ်တဖၣ် ဝံသးစူၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢ subscribe, ဒီးအဝဲဒၣ်သုမုၢ်သုသကိးလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ် ဝံသးစူၤသုက share ဆူအဝဲသ့ၣ်အိၣ်လီၤန့ၣ် အဝဲသ့ၣ်တဖၣ်နာ်က့ ဒ်သိးကကနၣ်ဘၣ်အဝဲဒၣ်ယတၢ်လၢပျၢၤအဂီၢ်န့ၣ် ဝံသးစူၤ အဝဲဒၣ်ဒုးကနၣ်လိာ်သးယ့ၣ်နီၤ. အဃိန့ၣ်ဒုး ဆူမဲာ်ညါဒုး ယတၢ်လၢပျၢၤသ့ၣ်တဖၣ်ဒုး ကလီၤဝဲဒၣ်ဒီဒူၣ်ဒီထၢကလုာ်ကလုာ်လီၤနီၤ. တၢ်လၢပျၢၤတၢ်လီၤပျံၤဧါ မတၤဒုဧါ မူဆိဧါ မတၤဒုဆိဧါ ကသံၣ်ပံကသံၣ်ကျၢၤဧါဒုး ကဟဲလီၤဝဲဒၣ်ဒီဒူၣ်ဒီထၢဆူမဲာ်ညါရုၢ်ရုၢ်လီၤနီၤ. အဃိန့ၣ်ဒီး စံးဘျုးစံးဖှိၣ်ဘၣ်က့ၤနီၢ်ကၠီ မိၢ်ပၢ်ဖံဖုမုၢ်ဂၢ်ဖါတံၢ်ဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါမၤန့ၢ်အီၣ်ကဲနုာ်ဒုၣ်နုာ်ဒါတၢ်သုဝဲကိးဒံနီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.